သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤဟ့ၣ်ပှၤတၢ်မူအသး ဒီးပဖုပၢၢ်ထီၣ်, ဒီးပထံၣ်န့ၢ်ဒံးကစၢ်ယွၤအစုတၢ်ဘၣ်တ့ဃံလၤ, အဃိသတးဒီးပသးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် တချုးလၢပလဲၤဒံးဆူဂီၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်ဒီး, ယနီၢ်ကစၢ်ဒၣ်ဝဲသးအိၣ်ဒီးဆၢဂ့ၤဆၢဝါဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဂီၤလၢအဂ့ၤ, ဒီးနံၤလၢအဂ့ၤ, ဒီးနၤလၢအဂ့ၤ ကိးဂၤဒဲးန့ၣ်လီၤ. ဒီးတကးဒံးဘၣ် ယသးခုဒီးစံးဘျုးဘၣ်က့ၤ ယဝဲၢ်သရၣ်ဒိၣ်, အဝဲနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢတဂီၤညါအံၤ လၢပကမၤသကိးဘၣ်တၢ်, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပဝဲတနံၤညါအံၤဒုန့ၣ် ပတီၢ်ဘျီကၠိဒု ပပဲာ်ဃာ်န့ၢ်အီၤလီၤ. ဘၣ်မနုၤအဃိသတးလဲၣ်, ပအိၣ်ဒီးပတၢ်အိၣ်ဖှိၣ်ဒီးတလါတဘျီတၢ်ဒုၣ်တၢ်အီၣ်တၢ်ထုကဖၣ်အဃိသတးဒီး, ဒ်သိးပဝဲသ့ၣ်တဖၣ်စ့ၢ်ကီး ပကနုာ်လီၤ ဒီးဘူၣ်သကိးဘါသကိးတၢ်ကသ့ကန့ၢ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပပျၢ်န့ၢ်စ့ၢ်ကီး ပတီၢ်ဘျီကၠိန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤသကိးဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤအတၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်အဆိကတၢၢ်န့ၣ် ပကကွဲမုာ်ကစၢ်ယွၤခီဖျိလၢတၢ်ထုကဖၣ်ဖုၣ်ကိာ်န့ၣ်လီၤ. ဃ့ဘါထုကဖၣ် လၢပှၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, သးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤ စိၤဆၢခီဖျိပှၤ ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်အီၤ တၢ်အိၣ်ဒီးအလွဲၢ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤပာ်မူဒံးပှၤ လၢပကမူဒီးမၤလၤကပီၤဘၣ်ကစၢ်ယွၤ, ဒီးပကအုၣ်ဘၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်, ဒီးပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဘျုးအဖှိၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ဘူးတၢၢ်လီၤ မုၢ်နၤဒီတနၤညါကစၢ်ပူၤမံပှၤ, ဒီးဆၢကတီၢ်နၣ်ရံၣ်အံၤ ပဖုပၢၢ်ထီၣ် ဒီးပထံၣ်န့ၢ်ကစၢ်စုတၢ်ဘၣ်တ့ ဃံလၤလီၤအဲၣ်လီၤကွံ ဒီးတကးဒံးဘၣ် ပဒိးန့ၢ်ဘၣ်ဒံးတၢ်မူအသါ, ဒီးပတၢ်သးထီၣ်သးလီၤအံၤဒီတနံၤညါ ကမ့ၢ်ဝဲလၢယွၤအဂီၢ်, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ပကအိၣ်မူဒ်တၢ်ဘၣ်ကစၢ်ယွၤအသး, ဒီးပစုတၢ်မၤခီၣ်အတၢ်ထွဲ, မဲာ်ချံအတၢ်ထံၣ်နၢ်တၢ်နၢ်ဟူ, သးအတၢ်ဆိကမိၣ်တၢ်ခဲလၢာ်န့ၣ် ကမ့ၢ်တၢ်လၢအဘၣ်ကစၢ်ယွၤသ့အီၤန့ၣ် ဝံသးစူၤ သိၣ်လိနဲၣ်ယုာ်ဘၣ်ပှၤ, ဒီးပၢပၢဘၣ်ပှၤ, အဒိၣ်ကတၢၢ်ယွၤအသးမုၢ်စီဆှံကအိၣ်လၢပပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ ပျဲယွၤအသးမုၢ်စီဆှံ အိၣ်ဆိးလၢပပူၤကသ့အီၤန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးပၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပနၢ်ဟူဘၣ်ဒံးကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပသ့ၣ်ညါလၢကစၢ်ယွၤအိၣ်ဖှိၣ်မၤစၢၤပှၤ စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးတကးဒံးဘၣ်ဆၢကတီၢ်နၣ်ရံၣ်အံၤ တချုးလၢပစးထီၣ်ဒံး ပတၢ်ရ့လိာ်သးဒီးကစၢ်ယွၤ လၢပတၢ်ဒုၣ်တၢ်အီၣ် ဒီးတၢ်ထုကဖၣ်သကွံာ်ကညး ဒီးတၢ်ရဲၣ်တၢ်ကျဲၤ လၢဒီတနံၤညါအံၤ လၢပကဘၣ်တၢ်မၤအီၤသ့ၣ်တဖၣ် တဆၢကတီၢ်ဘၣ်တဆၢကတီၢ် ပဒိးအးလီၤဆိလၢကစၢ်ယွၤစုပူၤန့ၣ်လီၤ. ဒီးလီၤဆီဒၣ်တၢ်ဂီၤတကတီၢ်နၣ်ရံၣ်အံၤ ပကဟံးန့ၢ်က့ၤသးအတၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါ, ဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီအံၤန့ၣ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးယွၤအသးမုၢ်စီဆှံကဒုးနၢ်ပၢၢ်အါထီၣ်ဘၣ်ပှၤ, ဒီးယတၢ်စံးတၢ်ကတိၤအံၤန့ၣ် သုတမ့ၢ်လၢယနီၢ်ကစၢ်ဒၣ်ဝဲ ယတၢ်စံးတၢ်ကတိၤဖီခိၣ်တဂ့ၤ, မ့ၢ်တခီန့ၣ် ကမ့ၢ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးပဝဲ ယွၤအပှၤဂီၢ်မုၢ်သ့ၣ်တဖၣ်လိၤလိၤ, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးတၢ်မူထီၣ်ဂဲၤထီၣ်ကအိၣ်လၢပတၢ်မူခါဆူညါ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဟ့ၣ်ခီဟ့ၣ်နီၤဘၣ်က့ၤ ပှၤလၢတထံၣ်သ့ၣ်ညါဒံးကစၢ်သ့ၣ်တဖၣ်အဂီၢ်သ့န့ၣ် ဝံသးစူၤသိၣ်လိနဲၣ်ယုာ်ဘၣ်ပှၤန့ၣ်တက့ၢ်. ဒီးအဒိၣ်ကတၢၢ် ပဒိးအးလီၤစ့ၢ်ကီး ပတၢ်ရဲၣ်တၢ်ကျဲၤ ဒီးတၢ်လၢပကဘၣ်မၤအီၤတမံၤလၢ်လၢ်, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ, ဒီးတၢ်သိၣ်လိနဲၣ်ယုာ်ကစၢ်ယွၤကလုၢ်ကထါ လၢဒီတနံၤညါပတၢ်အိၣ်မူ ကစၢ်ယွၤကပၢပၢၢ်က့ၤပှၤ, ဒီးသိၣ်လိနဲၣ်ယုာ်ဘၣ်ပှၤဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဃ့သကွံာ်ညါထီၣ်တၢ်ဆူကစၢ်ခီၣ်ထံးမဲာ်ညါ ဝံသးစူၤပၢပၢၢ်က့ၤပှၤ, ဒီးနဲၣ်လိပှၤဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အမံၤအဃိ ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဒီးတချုးလၢပလဲၤဒံးဆူတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါဒံးဘၣ်န့ၣ်, ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ကစၢ်ယွၤ ခီဖျိထါသးဝံၣ်အသီ 308, ထါသးဝံၣ်အသီ 308, ယ့ၣ်ၡူးမ့ၢ်လၢာ်ဂၢၢ် အိၣ်ဝဲဒၣ်သၢဆၢ ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိး ကိးဆၢဒဲးန့ၣ်တက့ၢ်. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ ခီဖျိထါသးဝံၣ် လၢတၢ်သးတဖျၢၣ်ဃီ တဘျီဃီပစံးဘျုးစ့ၢ်ကီး ပသရၣ်လၢဆှၢပှၤလၢတၢ်ဒ့န့ၣ်လီၤ. ဒီးတဂီၤညါအံၤန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ လံာ်စီဆှံတတီၤ ဒ်ယဃုထၢထီၣ်ဝဲအသိးန့ၣ် ဖျါဖဲလံာ်ဝံယံးရမံယၤ အဆၢဒိၣ် 17 အဆၢဖိ 7, 8, ဝံယံးရမံယၤ အဆၢဒိၣ် 17 အဆၢဖိ 7, 8 လၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်လီၤ. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သ့ၣ်သူၣ်အသးလၢထံနံၤ, လၢအစဲးလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီး တထံၣ်ဘၣ်ဝဲဘၣ်. အလၣ်အိၣ်သံကစဲၣ်, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤနွံးဘၣ်ဝဲဘၣ်. ဒီးသၣ်ထီၣ်တၢ်သၣ်န့ၣ် တတူၢ်ဘၣ်ဝဲဘၣ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တဂီၤညါအံၤ လံာ်စီဆှံလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ပကထံၣ်ဘၣ်လၢတၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအဃိသတးဒီး ပဝဲသ့ၣ်တဖၣ်န့ၣ် ပတသးပ့ၤနီၣ်ဝဲဒၣ် ပသးလၢပမ့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤဘၣ်. မ့ၢ်ဂ့ၢ်ဒ်လဲၣ် တၢ်လၢပဝဲသ့ၣ်တဖၣ်ပအိၣ်မူလၢဟီၣ်ခိၣ်အမဲာ်ဖံးခိၣ်န့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤ. ဒီးခီဖျိလၢတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤအဃိသတးဒီး ပဝဲသ့ၣ်တဖၣ်န့ၣ် ပသ့ၣ်ညါလၢ ထီဘိဒီးထီဘိန့ၣ် ပယၢၤထီၣ်က့ၤဝဲဒၣ်ပတၢ်ကီတၢ်ခဲသ့ၣ်တဖၣ် ခီဖျိလၢ ပမ့ၢ်တဲတၢ်ကီတၢ်ခဲသ့ၣ်တဖၣ်န့ၣ် စိၤဆၢကတီၢ်ခဲအံၤပကထံၣ်ဘၣ်လီၤ ဘူးကတၢၢ်လီၤ. ပထံပကီၢ်တၢ်ကီတၢ်ခဲဘၣ်ကွၢ်ဆၢၣ်မဲာ်ဒီးအမ့ၢ်ဝဲဒၣ် တၢ်ဒုးတၢ်ယၤ ဒီးတၢ်ဃံးတၢ်စ့ ဒီးတၢ်ဖံးအီၣ်မၤအီၣ်သ့ၣ်တဖၣ်တဘၣ်လီၢ်ဘၣ်စး တၢ်ဟးထီၣ်က့ၤလီၤသ့ၣ်တဖၣ်တညီတဘှါ ဒီးတကးဒံးဘၣ် ပမ့ၢ်ကွၢ်က့ၤလၢအပူၤကွံာ်န့ၣ် ပကထံၣ်ဘၣ်လၢ တၢ်ဆူးတၢ်ဆါ မၤတံာ်တာ်ဝဲဒၣ်ပဝဲဟီၣ်ခိၣ်ဒီတဘ့ၣ်န့ၣ်လီၤ. အဃိသတးဒီး တၢ်ကီတၢ်ခဲသ့ၣ်တဖၣ်အံၤန့ၣ် ဒ်ပမ့ၢ်ပှၤဟီၣ်ခိၣ်ဖိန့ဆၢၣ်အဃိသတးဒီး ပဝဲသ့ၣ်တဖၣ်ဒုန့ၣ် ပကယၢၤထီၣ်ဝဲဒၣ် ဒီးတကးဒံးဘၣ် ပလဲၤခီဖျိဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါ သိၣ်လိက့ၤပှၤ ဒီးဒုးသ့ၣ်နီၣ်ထီၣ်က့ၤပဝဲဒၣ် လီၤဆီဒၣ်တၢ်လၢပဝဲသ့ၣ်တဖၣ်လၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိ ဒီးပစံးလီၤပသးလၢ ပှၤဟီၣ်ခိၣ်ဖိ ဘၣ်ဆၣ်သနာ်က့ဒီးတုၤမ့ၢ်လၢ ပစူၢ်က့ၤနာ်က့ၤကစၢ်ခရံာ် ဒီးပမ့ၢ်က့ၤလံကစၢ်ယွၤအဖိလံၤအဃိသတးဒီး ပဝဲသ့ၣ်တဖၣ်န့ၣ် ဒ်သိးပသုတအိၣ်က့ၤလီၤလၢဟီၣ်ခိၣ်အတၢ်ဝံတၢ်ယိးအဖီခိၣ်လၢတဂ့ၤ, မ့ၢ်တခီန့ၣ် ကစၢ်ယွၤန့ၣ် အဝဲသးလီဝဲဒၣ်လၢပဝဲဖိလံၤသ့ၣ်တဖၣ်ဒ်သိးပကအဲၣ်စ့ၢ်ကီး ကစၢ်ယွၤအါန့ၢ်ပတၢ်အဲၣ်ဟီၣ်ခိၣ်အဂီၢ်နီၤ. ဒီးပမ့ၢ်ကွၢ်က့ၤဖဲ 2020 ဖဲန့ၣ်ပဝဲပထံပကီၢ်ဒုန့ၣ် ပဘၣ်စးထီၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ် COVID အတၢ်ဆူးတၢ်ဆါ, ဒီးလၢတၢ်ဆူးတၢ်ဆါတခါအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်, ဒီးတနီၤနီၤတုၤဒၣ်လဲာ်လၢအဝဲသ့ၣ်တဖၣ်ဒုန့ၣ် ဘၣ်သ့ၣ်သ့ၣ် ကဘၣ်လဲၤခီဖျိဝဲဒၣ် မျက်မြင်ကိုယ်တွေ့ လၢပကတဲဒ်လဲၣ် အနီၢ်ကစၢ်ဒၣ်ဝဲဘၣ်ဒီး တနီၤနီၤန့ၣ်ဘၣ်အိၣ်လၢ တၢ်ဆူးတၢ်ဆါတခါအံၤအဖီခိၣ်ဒီးတုၤဒၣ်လဲာ်လၢအဝဲသ့ၣ်တဖၣ် အသးသမူန့ၣ် ဘၣ်ဒိအးလီၤအသးလၢကစၢ်ယွၤစုပူၤလီၤ. ဘၣ်မနုၤအဃိသတးလဲၣ် တၢ်လၢပမုၢ်နံၤမုၢ်သီသ့ၣ်တဖၣ်န့ၣ် တအိၣ်လၢပစုပူၤဘၣ်. အဃိသတးဒီး ပသ့ၣ်ညါလၢ တၢ်ဆူးတၢ်ဆါတခါအံၤ အဝဲဟ့ၣ်က့ၤပှၤတၢ်မၤလိ လၢတၢ်လဲၤခီဖျိတခါအံၤအဖီခိၣ်, ဒ်သိးလၢပဝဲသ့ၣ်တဖၣ်န့ၣ် ပကသ့ၣ်ညါက့ၤလၢတၢ်လၢ ဟီၣ်ခိၣ်န့ၣ် တဘၣ်ဃးဒီးပှၤဘၣ်. အဃိသတးဒီး ပဝဲသ့ၣ်တဖၣ်န့ၣ် လၢတၢ်ဆူးတၢ်ဆါတခါအဖီခိၣ်န့ၣ် ပမုၢ်နံၤမုၢ်သီသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်လၢ တၢ်ဒိအးလီၤသးလၢကစၢ်ယွၤအစုပူၤလီၤ. မ့ၢ်ဂ့ၤဒ်လဲၣ် ပတၢ်သးထီၣ်သးလီၤအံၤန့ၣ် အိၣ်ဒၣ်လၢကစၢ်ယွၤအစုပူၤဒီး ပသးသမူအံၤန့ၣ် ကဟးထီၣ် ဖဲလဲၣ်အဆၢကတီၢ်လဲၣ်န့ၣ် ပတသ့ၣ်ညါဘၣ်. အဃိသတးဒီး တၢ်မၤလိတခါအံၤ တၢ်ဆူးတၢ်ဆါတခါအံၤ အဝဲဟ့ၣ်က့ၤပှၤတၢ်မၤလိ တကးဒံးဘၣ် ကစၢ်ယွၤသိၣ်လိပှၤလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဒ်သိးပသုတမ့ၢ်ပှၤသ့ၣ်တဖၣ်လၢ ပသးအိၣ်ထဲဟီၣ်ခိၣ် အတၢ်ဖံးတၢ်မၤ ပသးအိၣ်ထဲဟီၣ်ခိၣ်အပူၤတဂ့ၤ. မ့ၢ်တခီန့ၣ် ဒ်သိးပသးကအိၣ်က့ၤလၢကစၢ်ယွၤအအိၣ်, ပတၢ်ဘၣ်ထွဲန့ၣ် ကအိၣ်က့ၤဒီးကစၢ်ယွၤ. အဃိသတးဒီး ပထံၣ်ဘၣ်လၢ ကစၢ်ယွၤဟ့ၣ်ပှၤတၢ်သိၣ်လိလၢပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ ပကဟံးန့ၢ်က့ၤတၢ်မၤလိလၢတၢ်လဲၤခီဖျိကွၢ်ဆၢၣ်မဲာ်အဖီခိၣ်န့ၣ်လီၤ. လံာ်ခံကရံၣ်သူးအဆၢဒိၣ် 4 အဆၢဖိ 16, 17 န့ၣ် လၢခံခါကျိာ်န့ၣ် အဝဲပာ်ဖျါဝဲဒၣ်ဒ်လဲၣ်. မၤသးဒ်န့ၣ်ဒီး ပတလီၤဘှံးဘၣ်. ပနီၣ်လၢခိအံၤ မ့ၢ်ဟးဂီၤဘၣ်ဆၣ်ဒီး ပနီၣ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီ လၢအအိၣ်တစိၢ်ဖိအံၤ မၤန့ၢ်ပှၤလၢတၢ်လၤတၢ်ကပီၤ အထူအယိာ်လၢအအါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. ဒီးခံတီၤတတီၤန့ၣ် ပာ်ဖျါန့ၢ်ပှၤဖဲ 1 ကရံၣ်သူးအဆၢဒိၣ် 15, 19 န့ၣ်, ပမ့ၢ်မုၢ်လၢ်တၢ်လၢခရံာ်အပူၤ ထဲတၢ်မူအအံၣ်တဃၣ်အပူၤဒီး ပဘၣ်တၢ်ဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. အဃိသတးဒီး ပထံၣ်ဘၣ်လၢကစၢ်ယွၤအကလုၢ်ကထါ သိၣ်လိပှၤလၢလၢပှဲၤပှဲၤလီၤ. ပသး မ့ၢ်အိၣ်လီၤလၢတၢ်ထုးဃၢလၢဟီၣ်ခိၣ်အတၢ်ထုးဃၢအဖီခိၣ်ဒုန့ၣ် ပမ့ၢ်ပှၤလၢအဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. အဃိသတးဒီးကစၢ်ယွၤ အဝဲလိၣ်ဘၣ်ဝဲဒၣ်လၢပဝဲဖိလံၤသ့ၣ်တဖၣ် ပသုတအိၣ်မူထဲလၢဟီၣ်ခိၣ်အတၢ်ထုးဃၢအဖီခိၣ်တဂ့ၤ, ပသုတအိၣ်မူထဲလီၤလၢဟီၣ်ခိၣ် အတၢ်ဝံတၢ်ယိးအဖီခိၣ်တဂ့ၤ, မ့ၢ်တခီန့ၣ် ပကဟဲက့ၤဆူအအိၣ် ဒီးပကမ့ၢ်ပှၤသ့ၣ်တဖၣ်လၢ ပကရ့လိာ်က့ၤပသးဒီးကစၢ်ယွၤဒ်ပမ့ၢ်ပှၤမူခိၣ်ဖိသ့ၣ်တဖၣ်အသိးန့ၣ်လီၤ. အဃိသတးဒီးစီၤပီလူးနီၢ်ကစၢ်ဒၣ်ဝဲ အဝဲဒုးသ့ၣ်နီၣ်ထီၣ်က့ၤပှၤ လၢလံာ်စီဆှံခံတီၤ ဒ်မုၢ်ကၢၢ်ယဖးဖျါထီၣ်ဝဲအသိးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ ပတအိၣ်ထဲလၢနီၢ်ခိ ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်ဘၣ်. မ့မ့ၢ်တခီန့ၣ် ပဝဲသ့ၣ်တဖၣ်ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ဒီးပမ့ၢ်လံပှၤမူခိၣ်ဖိသ့ၣ်တဖၣ်, ပမ့ၢ်ပှၤသ့ၣ်တဖၣ်လၢပဘၣ်ထွဲဒီးကစၢ်ယွၤအဃိသတးဒီး ပအိၣ်ဒံးဒီးပသူၣ်ဂ့ၢ်သးကျိၤ, ပတၢ်ဘၣ်ထွဲဒီးကစၢ်ယွၤ, ပတၢ်သန့ၤသးအလီၢ်လၢအဘၣ်ဒံး အဃိသတးဒီးအလီၢ်လၢပကဘၣ်စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိသတးဒီး ဖဲပတၢ်လဲၤခီဖျိဆၢကတီၢ် တၢ်လီၤဘှံးလီၤတီၤ လၢနီၢ်ခိနီၢ်ခီမ့ၢ်အိၣ် ဒၣ်ကယၢၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပကသ့ၣ်နီၣ်ထီၣ်က့ၤပသး ဒီးပကသံကွၢ်လီၤက့ၤပသး ခီဖျိလၢပတၢ်လဲၤခီဖျိတခါအံၤအဖီခိၣ်န့ၣ် ကစၢ်ယွၤလၢအပၢပှၤတဂၤအံၤန့ၣ် အဝဲအဲၣ်ဒိးကတိၤတၢ်ဒီးပှၤဒ်လဲၣ်, အဲၣ်ဒိးမၢပှၤဒ်လဲၣ်န့ၣ် ပကဘၣ်ခံကွၢ်စီကွၢ်က့ၤ လၢပတၢ်အိၣ်မူ ပတၢ်လဲၤခီဖျိအဖီခိၣ်အံၤန့ၣ်လီၤ. အဃိသတးဒီး ပကမၤလိသကိး ပတၢ်ဂ့ၢ်သၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် ပအိၣ်ဒီးတၢ်သန့ၤသးအလီၢ်အဘၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပတလီၤနွံလီၤဘဲဘၣ်. ဒ်ပတၢ်ဂ့ၢ်ဒုန့ၣ် မ့ၢ်ဝဲဒၣ်တၢ်မူလၢအတလီၤနွံလီၤဘဲဘၣ်န့ၣ်လီၤ. အဃိသတးဒီး တၢ်နီၤဖးတၢတဘီန့ၣ် ပအိၣ်ဒီးတၢ်သန့ၤသးအလီၢ်ဘၣ်အဃိဒီး ပတလီၤနွံလီၤဘဲဝဲဒၣ်ဘၣ်. ဒီးကစၢ်ယွၤအကလုၢ်ကထါသိၣ်လိစ့ၢ်ကီးပှၤလၢ ပှၤလၢအသန့ၤအသးလၢယွၤ ဒီးအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး ပထံၣ်ဘၣ်လီၤ ကစၢ်ယွၤအကလုၢ်ကထါပာ်ဖျါထီၣ်န့ၢ်ပှၤလီၤတံၢ်လီၤဆဲး တၢ်သန့ၤသးလၢယွၤန့ၣ် ပှၤလၢအသန့ၤသးလၢယွၤန့ၣ် မ့ၢ်ပှၤတဂၤလၢဘၣ်ဆိၣ်ဂ့ၤဝဲလီၤ. ပအိၣ်မူလၢဟီၣ်ခိၣ်န့ၣ် ပဝဲသ့ၣ်တဖၣ် ပတၢ်သန့ၤထီၣ်ပသးဒုးကအိၣ်ဝဲဒၣ်ကလုာ်ကလုာ်လီၤ. ဒ်မုၢ်ကၢၢ်ပစံးတ့ၢ်အသိးလီၤ. ပမ့ၢ် ဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤဒ်န့ၣ် ပမ့ၢ်ဒၣ်ပှၤဟီၣ်ခိၣ်ဖိအဃိသတးဒီး ပဝဲသ့ၣ်တဖၣ်န့ၣ် ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးဟီၣ်ခိၣ်အတၢ်ကီတၢ်ခဲန့ၣ် ပကသန့ၤထီၣ်လိာ်သကိးပသးလၢ ဟီၣ်ခိၣ်ဖိကဒဲကဒဲ, ပှၤကညီကဒဲကဒဲ, ဒ်န့ၣ်အသိး ပမ့ၢ်တူၢ်လိာ်လီၤပသးလၢ ပမ့ၢ်ပာ်လီၤပသးလၢ ပကဲထီၣ်လံပှၤမူခိၣ်ဖိ ပတၢ်ဘၣ်ထွဲဒီးကစၢ်ယွၤန့ၣ် အိၣ်ဝဲဒၣ်လ့ၤတူၢ်လ့ၤတီၤလီၤန့ၣ် ပဝဲသ့ၣ်တဖၣ်ဒ်န့ၣ် ပကထံၣ်ဘၣ်လၢ ပတၢ်သန့ၤအလီၢ်ဒုးကမ့ၢ်ဒၣ်ကစၢ်ယွၤလီၤ. တမ့ၢ်လၢပှၤဂုၤပှၤဂၤ တမ့ၢ်လၢကစၢ်အဂုၤအဂၤဘၣ်မ့ၢ်တခီန့ၣ် ကမ့ၢ်ဒၣ်ကစၢ်ယွၤလီၤ. ဒီးပဝဲသ့ၣ်တဖၣ်န့ၣ် ပသ့ၣ်ညါစ့ၢ်ကီးလၢတၢ်လၢတၢ်ဆိၣ်ဂ့ၤန့ၣ် ဟဲခီဖျိသးလီကစၢ်ယွၤအအိၣ်လီၤန့ၣ် မျးကယၤပှဲၤပှဲၤန့ၣ် ပဝဲသ့ၣ်တဖၣ်န့ၣ် ပနာ်ဝဲဒၣ် ပသ့ၣ်ညါဝဲဒၣ်န့ၣ်လီၤ. အဃိသတးဒီးလံာ်မးသဲအဆၢဒိၣ် 5 အဆၢဖိ 48 န့ၣ် 48 န့ၣ်သိၣ်လိပှၤလၢ ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ် မ်သုလၢထီၣ်ပှဲၤထီၣ်ဒ်န့ၣ်အသိးတက့ၢ်. အဃိသတးဒီးကစၢ်ယွၤအကလုၢ်ကထါ စံးစ့ၢ်ကီးပှၤလၢ ဒ်အဝဲနီၢ်ကစၢ်ဒၣ်ဝဲ လၢထီၣ်ပှဲၤထီၣ်ဝဲဒၣ်အသိးန့ၣ် လိၣ်ဘၣ်စ့ၢ်ကီးလၢပဝဲဖိလံၤသ့ၣ်တဖၣ် လၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပကလၢထီၣ်ပှဲၤထီၣ်ဒ်န့ၣ်အသိးလီၤ. အဃိသတးဒီးပဝဲသ့ၣ်တဖၣ်လၢပတၢ်အိၣ်မူပူၤ ဒ်မုၢ်ကပစံးတ့ၢ်အသိး ပမ့ၢ်ပတၢ်ရ့လိာ်ဘၣ်ထွဲဒီးကစၢ်ယွၤ မ့ၢ်အိၣ်ဝဲဒၣ်လ့ၤတူၢ်လ့ၤတီၤ ဒီးပတၢ်သန့ၤသးအလီၢ်မ့မ့ၢ်ကစၢ်ယွၤဒ်န့ၣ် ပကထံၣ်ဘၣ်လၢပတၢ်အိၣ်မူန့ၣ် ကဆူၣ်စီၣ်လါဟ့ဝဲဒၣ်ထီဘိန့ၣ်လီၤ. ပတလီၤနွံလီၤဘဲဝဲဒၣ်ဘၣ်. ဒီးပမ့ၢ်ကွၢ်က့ၤဖဲလံာ်လူၤကၣ်အဆၢဒိၣ် 19 ဒီး လၢလံာ်စီဆှံပူၤ ပခိၣ်ပနၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်အဂ့ၢ်ဒ်ထီဘိဒီးထီဘိန့ၣ် ပဝဲသ့ၣ်တဖၣ်န့ၣ် ပပာ်ဖျါထီၣ်ဝဲဒၣ်. ဘၣ်မနုၤအဃိသတးလၢပဘၣ်ပာ်ဖျါထီၣ်လဲၣ်, အလီၢ်အိၣ်လၢပဝဲသ့ၣ်တဖၣ်န့ၣ် ဒ်သိးပကဟံးန့ၢ်က့ၤတၢ်မၤလိဘၣ်နီၤ, တၢ်ဂံၢ်တၢ်ဘါဘၣ်နီၤ, ခီဖျိလၢအဝဲသ့ၣ်တဖၣ်အတၢ်အိၣ်မူအပူၤန့ၣ် ပဝဲသ့ၣ်တဖၣ်ဒ်ပကျိာ်ဒ်ပတဲဘၣ်နီၤ, ပှၤကညီတဂၤန့ၣ် ဂ့ၤတလၢာ်အၢတကၠီဘၣ်, ဘၣ်ဆၣ်သနာ်က့ဒီး လၢတၢ်အိၣ်မူပူၤန့ၣ် ပထံၣ်ဘၣ်လၢပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိ, ပဟံးန့ၢ်က့ၤတၢ်မၤလိမ့ၢ်သ့န့ၣ် ကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါန့ၣ်လီၤ. အဃိသတးဒီးလံာ်လူၤကၣ်အဆၢဒိၣ် 19 ဖဲန့ၣ် ပကထံၣ်ဘၣ်ဝဲဒၣ် ပှၤတဂၤလၢအမ့ၢ်ဝဲဒၣ်စီၤစးဃဲလီၤ. တၢ်လၢစီၤစးဃဲအတၢ်အိၣ်မူန့ၣ် တဘျီခါမ့မ့ၢ်တၢ်အိၣ်မူလၢ ပမ့ၢ်တဲလၢပကျိာ်ဒ်န့ၣ် မ့ၢ်တၢ်အိၣ်မူလၢဃ့ထီကွံာ်ဝဲဒၣ်လၢအတၢ်ဖံးတၢ်မၤပူၤ, ခီဖျိလၢတၢ်ဆီၣ်သနံးသ့ၣ်တဖၣ်အပူၤ, လၢအဝဲအတၢ်အိၣ်မူဖီခိၣ်န့ၣ် မ့ၢ်ပှၤတဂၤလၢ အိၣ်မူဝဲဒၣ် လၢတဘၣ်ဝဲဒၣ်ပှၤကညီအသးဘၣ်. အဃိသတးဒီးပှၤအါဒံအါဂၤန့ၣ် သးဟ့ဘၣ်အီၤ, ဒီးဆီၣ်သနံးဘၣ်အီၤ ဒိၣ်မးလီၤ. အဃိသတးဒီးပကထံၣ်ဘၣ်လၢအဝဲအတၢ်အိၣ်မူန့ၣ်နီၤ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်, ဒီးလီၤဂာ်ဒ်သိးလၢအဝဲဘၣ်ပာ်ဖှိၣ်ဃာ်ဝဲဒၣ် တၢ်ကိၢ်အူကိၢ်ဖးသ့ၣ်တဖၣ်ဘၣ်နီၤ လၢအပူၤဘၣ်နီၤ. အဝဲနီၢ်ကစၢ်ဒၣ်ဝဲ ပမ့ၢ်ကွၢ်လၢနီၢ်ခိဒုးကထူးတီၤဝဲဒၣ်လီၤ. ဘၣ်ဆၣ်သနာ်က့ဒီး လၢနီၢ်သးတကပၤဒုန့ၣ်နီၤ အဝဲဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်ကိၢ်ကဖး ခီဖျိလၢ တၢ်ဆီၣ်သနံးသ့ၣ်တဖၣ် ပှၤအါဒံအါဂၤန့ၣ် သးဟ့ဘၣ်အီၤန့ၣ်လီၤ. ဘၣ်ဆၣ်သနာ်က့ဒီး ဖဲအဝဲအတၢ်အိၣ်မူလၢအဝဲထံၣ်ဒီး ကစၢ်ခရံာ်အဆၢကတီၢ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ် ထံမူ ဒီးတကးဒံးဘၣ် ခီဖျိလၢအဝဲထံၣ်ဒီးကစၢ်ခရံာ်အဃိသတးဒီး ပကထံၣ်ဘၣ်လၢအဝဲဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲး ခီဖျိလၢကစၢ်ခရံာ်န့ၣ်အိးထီၣ်န့ၢ်အီၤ ကျဲလၢဒ်သိး ပကတဲလဲၣ် တၢ်ရ့လိာ်ဘၣ်ထွဲအဖီခိၣ်ဘၣ်နီၤ, ကစၢ်ခရံာ်န့ၣ် အဝဲအိးထီၣ်န့ၢ်ဝဲကျဲလၢဒ်သိးကလဲၤအိၣ်ကဒုဝဲဒၣ်လၢအဝဲအဟံၣ်, ဒီးတကးဒံးဘၣ် ဒီးဖဲန့ၣ်ပကထံၣ်ဘၣ်လၢ ခီဖျိလၢကစၢ်ခရံာ်န့ၣ်လဲၤရ့ဒီးစီၤစးဃဲအဃိသတးဒီး ပကထံၣ်ဘၣ်လၢအဝဲ မ့မ့ၢ်တဘျီခါပှၤလၢ ပှၤသးဟ့အီၤ ဘၣ်ဆၣ်သနာ်က့ အတၢ်အိၣ်မူလၢမ့ၢ်တဘၣ်ပှၤကညီအသး ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ အဝဲန့ၣ် ခီဖျိလၢ ကစၢ်ခရံာ်ရ့ဒီးအဃိသတးဒီး အဝဲ ပကတဲလဲၣ် အိးထီၣ်ဘၣ်က့ၤဝဲဒၣ် အတၢ်ကိၢ်တၢ်ဂီၤ တၢ်လၢအဝဲဘၣ်ကွၢ်ဆၢၣ်မဲာ်ဝဲဒၣ် တၢ်သဘံၣ်ဘုၣ်သ့ၣ်တဖၣ်အံၤဒီး အဝဲပာ်ဖျါထီၣ်ဘၣ်က့ၤဝဲဒၣ်လၢကစၢ်ခရံာ်အမဲာ်ညါအဂီၢ်နီၤ, အဝဲဂၢ်လီၤဘၣ်က့ၤဝဲဒၣ်လၢကစၢ်ခရံာ်အမဲာ်ညါအဃိသတးဒီး ပကထံၣ်ဘၣ်လၢအဝဲအတၢ်အိၣ်မူပူၤ တၢ်သ့ၣ်ညါလၢအိၣ်ဃာ်ဒီးလၢအမ့ၢ်ဝဲဒၣ် တၢ်တတီတလိၤလၢအဝဲမၤဘၣ်ဝဲဒၣ် အခိၣ်အဃၢၤ မၤဘၣ်ဝဲဒၣ် အတံၤသကိးသ့ၣ်တဖၣ်အံၤန့ၣ် အဝဲအၢၣ်လီၤက့ၤဝဲဒၣ်လၢ ဒ်သိးအဝဲကဟ့ၣ်က့ၤဝဲဒၣ် အတံၤသကိးသ့ၣ်တဖၣ်အံၤလၢ ခီဖျိတၢ်စုလီၢ်ခီၣ်ခိၣ်လၢအဝဲဟံးန့ၢ်ဝဲဒၣ်လၢတၢ်ကဘျံးကဘျၣ်အပူၤမ့ၢ်နီၤ, အအံၤန့ၣ် အဝဲအၢၣ်လီၤက့ၤဝဲလၢကဟ့ၣ်က့ၤဝဲဒၣ်လွံၢ်စးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ပှၤကညီတဂၤလၢအတၢ်အိၣ်မူမ့ၢ်လီၤနွံလီၤဘဲဘၣ်နီၤ ဒီးခီဖျိလၢပတၢ်ကမၣ်အဃိမ့ၢ်ဂ့ၤ, ခီဖျိလၢပတၢ်တမံသူၣ်မံသး, ပတၢ်သူၣ်မံသးမံတအိၣ်လၢၤအဖီခိၣ်သတးဒီး ပဝဲသ့ၣ်တဖၣ်န့ၣ် ပကလီၤနွံလီၤဘဲဝဲဒၣ် ဒီးပမ့ၢ်ကွၢ်က့ၤလၢပဝဲသ့ၣ်တဖၣ် ပမ့ၢ်ပှၤဟီၣ်ခိၣ်ဖိန့ၣ် ခီဖျိတဘျီဘျီနီၤ ပတၢ်ကီတၢ်ခဲသ့ၣ်တဖၣ်ဒုးကအိၣ်လီၤ. ဒီးလၢခီဖျိတၢ်ကီတၢ်ခဲအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် တုၤဒၣ်လဲာ်လၢပကအိၣ်ဘၣ်နီၤ တနီၤန့ၣ် ပဝဲသ့ၣ်တဖၣ် ပအဲၣ်ဒိးယံာ်ဖှိၣ်ဘၣ်နီၤ ပအဲၣ်ဒိး ဒ်သိးမုၢ်ကၢၢ်စီၤစးဃဲအသိးန့ၣ် ပကအဲၣ်ဒိးပာ်ဖျါထီၣ်ဝဲဒၣ်ပတၢ်ကီတၢ်ခဲ, ဒီးပဝဲသ့ၣ်တဖၣ်တနီၤနီၤဒုး ပကပာ်ဖျါထီၣ်လၢပတံၤသကိးဘၣ်နီၤ ပတံၤသကိးပှၤလၢပနာ်န့ၢ်အီၤတဂၤ, ဘၣ်ဆၣ်သနာ်က့န့ၣ် တၢ်လၢပှၤဟီၣ်ခိၣ်ဖိန့ၣ် ပဝဲသ့ၣ်တဖၣ်န့ၣ် တဒ်သိးဒီးကစၢ်ခရံာ်, တဒ်သိးဒီးကစၢ်ယွၤဘၣ်. အဃိသတးဒီး ဒ်တနီၤနီၤဒုးပနာ်န့ၢ်အီၤကအိၣ်, ဘၣ်ဆၣ်သနာ်က့တနီၤနီၤန့ၣ် ဒုးန့ၣ်အဝဲသ့ၣ်တဖၣ် ဒ်မ့ၢ်ဝဲဒၣ်ပတဲလၢ မုၢ်ကပှၤဟီၣ်ခိၣ်ဖိအက့ၢ်အဂီၤအသိးအဃိသတးဒီး ပဝဲသ့ၣ်တဖၣ်န့ၣ် ပကကနၣ်န့ၣ် ပခီဖျိပှၤတဂၤအံၤအတၢ်ဂံၢ်စၢ်ဘါစၢ်ဒီးအဝဲအတၢ်အဲၣ်ဒိးဟ့ၣ်ခီဟ့ၣ်နီၤန့ၣ် ပဝဲသ့ၣ်တဖၣ်ဒုးပကကနၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တနီၤနီၤန့ၣ် အဝဲသ့ၣ်တဖၣ်န့ၣ်ကနၣ်ဝဲတဝံၤဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ရၤလီၤကဒါတကး တၢ်ကီတၢ်ခဲသ့ၣ်တဖၣ် အဝဲသ့ၣ်တဖၣ်န့ၣ် ရၤလီၤကဒါကဒီးတဆီဘၣ်တဆီ. ဆိဒီး လၢပှၤတဂၤအံၤအဂီၢ်န့ၣ် အဝဲသ့ၣ်တဖၣ်အဂီၢ်ဒုးန့ၣ်နီၤ ကကဲထီၣ်က့ၤဝဲဒၣ်တၢ်ကီတၢ်ခဲ ဘၣ်မနုၤအဃိသတးလဲၣ်. ခီဖျိလၢအဝဲအတၢ် ပကတဲအကျဲခီဖျိအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် အဝဲ ပကတဲဒ်လဲၣ် လၢအဝဲအတၢ်အိၣ်မူန့ၣ် ပၢၤဃာ်ဝဲတန့ၢ်လၢၤအဃိသတးဒီး အဝဲဟ့ၣ်ခီဟ့ၣ်နီၤဘၣ်ဝဲဒၣ်အတံၤသကိး ပှၤလၢအနာ်န့ၢ်အီၤတဂၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ တံၤသကိးသ့ၣ်တဖၣ်အံၤဒုးန့ၣ် အဝဲသ့ၣ်တဖၣ်ဒုးန့ၣ် တမ့ၢ်ပှၤလၢ လၢဝဲပှဲၤဝဲအဃိသတးဒီး တမ့ၢ်လၢကဂ့ၤထဲသိး ပကစၢ်ယွၤ ပကစၢ်ခရံာ်ဘၣ်နီၤ. အဃိသတးဒီး ပသ့ၣ်ညါလၢ ပတၢ်ကီတၢ်ခဲသ့ၣ်တဖၣ်န့ၣ် တဘျီဘျီန့ၣ် ပဝဲသ့ၣ်တဖၣ်ဒုးဒီး ပကပာ်လီၤပသးလီၤလၢ ပှၤဟီၣ်ခိၣ်ဖိကဒဲဒဲဒုး မၤစၢၤလိာ်သးတသ့ဘၣ်နီၤ. ပမ့ၢ်ပာ်ဖျါစ့ၢ်ကီးပတၢ်ကီတၢ်ခဲလၢ ပတံၤသကိးနာ်က့န့ၣ် တမ့ၢ်လၢပတံၤသကိးသ့ၣ်တဖၣ်န့ၣ် မၤစၢၤပှၤကသ့ဘၣ်. အဃိသတးဒီးပတၢ်ကီတၢ်ခဲန့ၣ်နီၤ ပကပာ်ဖျါထီၣ်လီၤလၢကစၢ်ယွၤအအိၣ်လီၤနီၤ. ဒ်န့ၣ်သ့ၣ်တဖၣ်စ့ၢ်ကီးပကအိၣ်ဝဲဒၣ်ဘၣ်နီၤ. အဃိသတးဒီးပသ့ၣ်ညါလၢပဝဲသ့ၣ်တဖၣ်န့ၣ်နီၤ ပနာ်ဝဲဒၣ်လၢနီၤ ပှၤဟီၣ်ခိၣ်ဖိကဒဲကဒဲနီၤ ပတံၤသကိးသ့ၣ်တဖၣ်မၤစၢၤပှၤမ့ၢ်တသ့ဘၣ်ဆၣ်သနာ်က့န့ၣ်နီၤ ပှၤလၢအမၤစၢၤပှၤသ့န့ၣ်အိၣ်ဝဲဒၣ် လၢအမ့ၢ်ဝဲဒၣ်ပကစၢ်ယွၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢစီၤစၤဃဲစ့ၢ်ကီး အဝဲရၤလီၤဘၣ်က့ၤဝဲဒၣ်အတၢ်ကီတၢ်ခဲသ့ၣ်တဖၣ်လၢကစၢ်ခရံာ်အမဲာ်ညါအဃိသတးဒီး ပကထံၣ်ဘၣ်လၢအတၢ်အိၣ်မူန့ၣ် စူၢ်စိာ်ထီၣ်က့ၤဝဲဒၣ် ဒီးတကးဒံးဘၣ် ခီဖျိလၢကစၢ်ခရံာ် ဆီၣ်ဖျိးထီၣ်က့ၤန့ၢ်အီၤတၢ်အိၣ်မူအဃိသတးဒီး ပကထံၣ်ဘၣ်က့ၤလၢ အဝဲအတၢ်အိၣ်မူအက့ၢ်အဂီၤလၢညါကၢၢ်လၢ အဝဲမ့ၢ်အိၣ်ဒီးတၢ်နီၢ်ခိအတၢ်လၢတၢ်ပှဲၤဘၣ်ဆၣ်သနာ်က့ဒီး လၢသူၣ်လၢသးန့ၣ် အဝဲတအိၣ်ဒီးတၢ်သူၣ်မံသးမံဘၣ်. အဃိသတးဒီးဘၣ်ဆၣ်သနာ်က့ ခီဖျိထံၣ်ဒီးကစၢ်ခရံာ်အဆၢကတီၢ်န့ၣ် ပကထံၣ်ဘၣ်က့ၤလၢအဝဲအတၢ်ဟူးတၢ်ဂဲၤသ့ၣ်တဖၣ် တၢ်သးအသဟီၣ်လၢအစူၢ် ခီဖျိလၢအမ့ၢ်ဝဲဒၣ်တၢ်မ့ၢ်တၢ်တီတခါအံၤန့ၣ် ပကထံၣ်ဘၣ်က့ၤလၢ အဝဲအတၢ်အိၣ်မူန့ၣ် ဆီတလဲက့ၤဝဲဒၣ်အသး ခီဖျိလၢအဝဲရၤလီၤဘၣ်က့ၤဝဲဒၣ်အတၢ်ကီတၢ်ခဲလၢကစၢ်ခရံာ်အမဲာ်ညါအဃိသတးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ အဝဲအတၢ်အိၣ်မူန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်စ့ၢ်ကီး ပကဘၣ်ဟံးန့ၢ်က့ၤ တၢ်မၤလိ ပမ့မ့ၢ်ပှၤဟီၣ်ခိၣ်ဖိဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါလီၤက့ၤပသးလၢ တုၤမ့ၢ်ပစူၢ်က့ၤနာ်က့ၤကစၢ်ခရံာ်န့ၣ် ပတမ့ၢ်ပှၤသ့ၣ်တဖၣ်လၢ ပဘၣ်ထွဲဒီးဟီၣ်ခိၣ်လၢၤဘၣ်. မ့ၢ်တခီန့ၣ် ပဘၣ်ထွဲဒီးကစၢ်ယွၤ အဃိသတးဒီး ပမ့ၢ်ပှၤမူခိၣ်ဖိသ့ၣ်တဖၣ် အဃိသတးဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူက့ၤတၢ်အိၣ်မူလၢ အဘၣ်ကစၢ်ယွၤအသး ဒီးတၢ်ကီတၢ်ခဲလၢ အိၣ်လၢပပူၤသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢရၤလီၤဘၣ်က့ၤလၢကစၢ်ယွၤအခီၣ်ထံးမဲာ်ညါန့ၣ်တက့ၢ်. ဒီးပမ့ၢ်ကွၢ်ကဒီးအသီတဂၤ ပှၤကညီအသီတဂၤန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ်စီၤယိၤဘးအတၢ်အိၣ်မူလီၤ. စီၤယိၤဘးစ့ၢ်ကီးအဝဲ ပမ့ၢ်တဲက့ၤလီၤလၢအဂ့ၢ်လၢဖုၣ်ကိာ်ဘၣ်နီၤ ဒ်န့ၣ် ပကထံၣ်ဘၣ်လၢအဝဲမ့ၢ်ပှၤဟီၣ်ခိၣ်ဖိတဂၤအသိးဒီး ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ် ဟီၣ်ခိၣ်အတၢ် ပကတဲလဲၣ် တၢ်အိၣ်တၢ်ဆိးသ့ၣ်တဖၣ်ဘၣ်နီၤ လၢဝဲပှဲၤလၢအဝဲအဂီၢ်လီၤ. အဃိသတးဒီး ပမ့ၢ်ကွၢ်က့ၤလၢစီၤယိၤဘးအလီၢ်န့ၣ် လၢဟီၣ်ခိၣ်အတၢ်ထံၣ်ဘၣ်နီၤ ပမ့ၢ်ကွၢ်က့ၤန့ၣ် လၢဟီၣ်ခိၣ်တၢ်ထံၣ်န့ၣ် အဝဲမ့ၢ်ပှၤတဂၤလၢ ပကတဲလဲၣ် တၢ်ဘၣ်ယိၣ်ဘၣ်ဘီအလီၢ်တအိၣ်ဘၣ်. ဘၣ်မနုၤလဲၣ်ဆိုတော့ မ့ၢ်ပှၤလၢပှၤပှဲၤတဂၤလီၤဘၣ်နီၤ. အဝဲနီၢ်ခိတၢ်ထူးတၢ်တီၤသ့ၣ်တဖၣ် အခ့အပှၤသ့ၣ်တဖၣ် ဆၣ်ဖိကီၢ်ဖိသ့ၣ်တဖၣ် ဒီးအဖိအလံၤ အဖိအမါ ဟံၣ်ဖိဃီဖိအိၣ်ဝဲဒၣ်လၢလၢပှဲၤပှဲၤလီၤ. ဆိုတော့ ပမ့ၢ်ကွၢ်က့ၤလၢဟီၣ်ခိၣ်အတၢ်ထံၣ်ဒုန့ၣ် အဝဲမ့ၢ်ပှၤတဂၤလၢလၢဝဲပှဲၤဝဲဒိၣ်မးလီၤ. ဒီးအဝဲဘၣ်ယိၣ်ဘၣ်ဘီတၢ်အလီၢ်စ့ၢ်ကီးတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲအတၢ်အိၣ်မူန့ၣ် တကတၢၢ်ဖဲန့ၣ်ဘၣ်. ပကထံၣ်ဘၣ်လၢတၢ်တဆိကမိၣ်ပူၤ လၢတၢ်ဆၢကတီၢ်သတူၢ်ကလာ်န့ၣ် တၢ်လၢအိၣ်ဒီးအီၤသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ် ခီဖျိလၢမုၣ်ကီၤလံၢ်အတၢ်ဟံးန့ၢ်က့ၤဝဲဒၣ်လၢအဝဲအိၣ်အဃိသတးဒီး ပကထံၣ်ဘၣ်လၢ အဝဲအတၢ်အိၣ်မူန့ၣ် မ့ၢ်တၢ်လၢလီၤမၢ်ဝဲဒၣ်ဖးဒိၣ်လီၤ. တၢ်ခဲလၢာ်န့ၣ်လီၤမၢ်ဒီးအီၤလီၤ. ထဲတမံၤလၢအဝဲအသးသမူဖိတခါဒၣ်လဲာ်န့ၣ် ကစၢ်ယွၤန့ၣ် တပျဲဝဲဒၣ်လၢမုၣ်ကီၤလံၢ်ကမၤဟါမၢ်အဃိသတးဒီး ပကတဲလဲၣ် အသးသမူခါအံၤန့ၣ် တထွးထီၣ်ဘၣ်. ဘၣ်ဆၣ်သနာ်က့ တၢ်လၢအိၣ်ဒီးအီၤခဲလၢာ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ်လၢအဝဲအတၢ်ဟါမၢ်အဖီခိၣ်န့ၣ် တၢ်လၢအဝဲကတိၤထီၣ်က့ၤဝဲဒၣ်တၢ်ကတိၤဖိတခါ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ဟံးန့ၢ်က့ၤဝဲဒၣ် ဒီးပကဘၣ်ကွၢ်လိက့ၤအဝဲအတၢ်အိၣ်မူန့ၣ် တၢ်ကတိၤဖိတဘီလၢအဝဲတဲဝဲဒၣ် ယွၤဟ့ၣ်တၢ်ဒီးယွၤဟံးက့ၤတၢ်, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤတက့ၢ်. အဃိသတးဒီး တၢ်ကတိၤတခါအံၤ မ့တမ့ၢ်လၢတၢ်နာ် အိၣ်လၢစီၤယိၤဘးအပူၤဘၣ်ဒီး တမ့ၢ်လၢစီၤယိၤဘးန့ၣ် တဲဝဲကထီၣ်ဖျဲးဘၣ်. ဘၣ်မနုၤလဲၣ်, ဆၢကတီၢ်ခဲအံၤ ပဝဲသ့ၣ်တဖၣ်လၢပတၢ်လဲၤခီဖျိအပူၤဒီးမးန့ၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤ, ပတဲကမၣ်ဘၣ်က့ၤကစၢ်ယွၤ လၢတၢ်ဆိကမိၣ်အပူၤမ့ၢ်ဂ့ၤဘၣ်နီၤ. ပဝဲ ဘၣ်မနုၤလဲၣ်ဆိုတော့ ပမ့ၢ်တတဲဘၣ်ပှၤဂၤဘၣ်ဆၣ်သနာ်က့န့ၣ် လၢပဝဲပနီၢ်တဂၤဒၣ်ဝဲဒုး ပကသ့ၣ်ညါလီၤပတၢ်အိၣ်မူလီၤ. ပကသ့ၣ်ညါလီၤပသးလီၤ. ဘၣ်မနုၤလဲၣ်ဆိုတော့ တၢ်လၢပဝဲပတၢ်ဆိကမိၣ်ပသးအတၢ်ကူၣ်ထီၣ်ဖးလီၤန့ၣ် ပှၤမ့ၢ်တသ့ၣ်ညါဘၣ်ဆၣ်န့ၣ် ပနီၢ်ကစၢ်ဒုးသ့ၣ်ညါလီၤသးဘၣ်နီၤ. အဃိသတးဒီး တဘျီဘျီန့ၣ်လၢတၢ်လဲၤခီဖျိကွၢ်ဆၢၣ်မဲာ်ပူၤန့ၣ် ပဝဲသ့ၣ်တဖၣ်လၢပတၢ်ဆိကမိၣ်ပူၤဒၣ်လဲာ်န့ၣ် ပကမၤကမၣ်ဘၣ်ကစၢ်ယွၤကအိၣ် ပကတဲလဲၣ် ပက complain ဘၣ်က့ၤကစၢ်ယွၤဘၣ်နီၤ. ပကတဲလဲၣ် ပကဟ့ၣ်ထီၣ်က့ၤတၢ်သံကွၢ်ဘၣ်နီၤ. ဘၣ်မနုၤအဃိသတးလၢပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်နီၤ. ဘၣ်မနုၤအဃိသတးလၢ ယရ့ဒီးကစၢ်ယွၤထဲအံၤညါ ဘၣ်မနုၤအဃိသတးလၢကစၢ်ယွၤကဘၣ်ဒုးတူၢ်ယၤတၢ်ဒ်လဲၣ်. ဘၣ်မနုၤဘၣ်မနုၤသ့ၣ်တဖၣ်ဘၣ်နီၤ why သ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ်အါမးလၢကစၢ်ယွၤအဖီခိၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢစီၤယိၤဘးန့ၣ် အဝဲအတၢ်မူန့ၣ် တၢ်နာ် တၢ်နာ်ဝဲဒၣ်ကစၢ်ယွၤတခါအံၤ အိၣ်ဝဲဒၣ်လၢလၢပှဲၤပှဲၤအဃိသတးဒီး တၢ်ကတိၤဖိလၢအဝဲတဲထီၣ်ဝဲဒၣ်တခါအံၤန့ၣ် ပသ့ၣ်ညါလၢ လၢပဝဲသ့ၣ်တဖၣ် ပကဘၣ်ဟံးန့ၢ်က့ၤတၢ်မၤလိလီၤ. အဃိသတးဒီး ဒ်သိးလၢပတၢ်အိၣ်မူပူၤနာ်က့န့ၣ် တၢ်လဲၤခီဖျိသ့ၣ်တဖၣ်ဒုးကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢပတၢ်နာ်ယွၤန့ၣ် မ့ၢ်တူၢ်လီၤတီၤလီၤ ပတၢ်နာ်ယွၤန့ၣ် မ့ၢ်အိၣ်လ့ၤတူၢ်လ့ၤတီၤဒုန့ၣ် တၢ်ကတိၤဖိတခါအံၤ ပဝဲကိးဒံနီၢ်ဂၤဒဲးန့ၣ် ပစံးထီၣ်ပတြၢၤဝဲဒၣ်ကစၢ်ယွၤကကဲဝဲဒၣ်န့ၣ်လီၤ. အဃိသတးဒီး အအံၤန့ၣ် မ့ၢ်တၢ်တခါလၢပကဘၣ်ဟံးန့ၢ်က့ၤတၢ်မၤလိ ဒီးသးတၢ်ဂံၢ်တၢ်ဘါလၢစီၤယိၤဘးအတၢ်အိၣ်မူပူၤန့ၣ်လီၤ. လံာ်ကတိၤဒိအဆၢဒိၣ် 3 အဆၢဖိ 6 န့ၣ် တဲဝဲဒ်လဲၣ်, သ့ၣ်ညါယွၤလၢနကျဲခဲလၢာ်ပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ဒီးစီၤယိၤဘးအဝဲအတၢ်သန့ၤအလီၢ်ဒုးမ့ၢ်ဒၣ်ကစၢ်ယွၤ, ဒီးအဝဲအတၢ်သန့ၤအလီၢ်န့ၣ်မ့ၢ်တၢ်လၢအဘၣ်လီၤ. အဃိသတးဒီး ပကထံၣ်ဘၣ်လၢအတၢ်သန့ၤအလီၢ်န့ၣ် တမ့ၢ်ဒၣ်လၢတၢ်တစိၢ်တလီၢ်လၢဟီၣ်ခိၣ်ဘၣ်. ခီဖျိလၢအဝဲမ့ၢ်အိၣ် မ့ၢ်သန့ၤထီၣ်သးဒၣ်လီၤလၢဟီၣ်ခိၣ်အတၢ်ထူးတၢ်တီၤအဖီခိၣ်, ဟီၣ်ခိၣ်အတၢ်အိၣ်သးအဖီခိၣ်ဒုန့ၣ် ပကထံၣ်ဘၣ်လၢအဝဲအတၢ်အိၣ်မူဒု တမ့ၢ်တၢ်လၢ ပကတဲလဲၣ် ကလီၤနွံဝဲဒၣ်ဘၣ်နီၤ, လီၤနွံဝဲဒၣ်သ့န့ၣ်လီၤ. ဘၣ်ဆၣ်သနာ်က့ ပကထံၣ်ဘၣ်လၢအဝဲအတၢ်သန့ၤအလီၢ်ဒုန့ၣ်မ့ၢ်ဒၣ် တၢ်သန့ၤအလီၢ်လၢအဘၣ်, တၢ်သန့ၤအလီၢ်လၢမ့ၢ်ဒၣ်ကစၢ်ယွၤအဃိသတး ပကထံၣ်ဘၣ်လၢအတၢ်အိၣ်မူန့ၣ် တလီၤနွံလီၤဘဲဘၣ်. မ့ၢ်တခီန့ၣ် ပကထံၣ်ဘၣ်လၢအဝဲအတၢ်အိၣ်မူန့ၣ် စီၣ်လါဟ့ထီၣ်က့ၤ ဒီးတကးဒံးဘၣ် သူထီၣ်သၣ်ထီၣ်ဖီထီၣ်ဘၣ်က့ၤဝဲအစးသ့ၣ်တဖၣ်အစးန့ၣ်လီၤ. အဃိသတးဒီး မ့ၢ်တၢ်တခါလၢပဝဲသ့ၣ်တဖၣ် ပတၢ်သန့ၤအလီၢ်န့ၣ် ကမ့ၢ်တၢ်လၢအဘၣ် ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ ပကဘၣ်ဃုတၢ်သန့ၤအလီၢ်လၢ ပကတဲဒ်လဲၣ် အတီဝဲလိၤဝဲဘၣ်နီၤ. ပမ့ၢ်ဟးသန့ၤထီၣ်သးလၢတၢ်ကလီကလီဒု ပတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. အဃိသတးဒီး မ့ၢ်တၢ်ဂ့ၢ်တၢတဘီလၢ ဒုးသ့ၣ်နီၣ်ထီၣ်က့ၤပှၤ လၢပကမ့ၢ်ပှၤသ့ၣ်တဖၣ်လၢ ပကအိၣ်ဒီးတၢ်သန့ၤအလီၢ်လၢအဘၣ် ဒီးပကမ့ၢ်ပှၤသ့ၣ်တဖၣ်လၢ စုစီၣ်လါဟ့ထီဘိန့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီန့ၣ် ခီဖျိလၢ တၢ်ဖျါဆှံလၢယွၤမဲာ်ညါ လၢတၢ်စီတၢ်ဆှံန့ၣ်လီၤ. ဒ်သိးပတၢ်အိၣ်မူသုတလီၤနွံလီၤဘဲအဂီၢ်န့ၣ် တၢ်ဂ့ၢ်ခံဘီတဘီန့ၣ် မ့ၢ်တၢ်ဖျါဆှံလၢယွၤမဲာ်ညါ လၢတၢ်စီတၢ်ဆှံန့ၣ်လီၤ. ဒီးတၢ်ပာ်စီဆှံသးန့ၣ် မ့ၢ်တၢ်အရ့ဒိၣ်ကတၢၢ်လၢပသးသမူအဂီၢ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်, အါစုအါဘျီန့ၣ် ပဝဲသ့ၣ်တဖၣ် ပအိၣ်မူဒၣ်လီၤလၢ နီၢ်ခိနီၢ်ခီ အတၢ်အိၣ်မူအဖီခိၣ်, ဒီးပဝဲသ့ၣ်တဖၣ်န့ၣ် ပသးပ့ၤနီၣ်ကွံာ်ဝဲဒၣ်သူၣ်ဂ့ၢ်သးကျိၤတကပၤ, အဃိသတးဒီးပဝဲသ့ၣ်တဖၣ်န့ၣ် ပဃုထံၣ်က့ၤ ပကဘၣ်ဃုထံၣ်က့ၤပတၢ်အိၣ်မူအခီၣ်ထံးခီၣ်ဘိနီၤ, ပတၢ်ဟဲလီၤစၢၤလီၤသွဲၣ်လၢကစၢ်ယွၤအအိၣ်, ဒီးပဝဲသ့ၣ်တဖၣ်န့ၣ် ပတၢ်ရ့လိာ်ဘၣ်ထွဲဒီးကစၢ်ယွၤန့ၣ် ပကဘၣ်ဃုထံၣ်က့ၤဝဲဒၣ်. မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပတၢ်ဘၣ်ထွဲဒီးဟီၣ်ခိၣ်အီၤန့ၣ် အါတလၢဘီန့ၣ် လၢသူၣ်ဂ့ၢ်သးကျိၤတကပၤန့ၣ် ပတၢ်အိၣ်ယံၤက့ၤဒီးကစၢ်ယွၤအဂီၢ်နီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဃုထံၣ်က့ၤဝဲဒၣ်, ဒီးတကးဒံးဘၣ် ပသ့ၣ်ညါလၢပကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢစီဝဲဆှံဝဲ, အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်စီဆှံထီၣ်က့ၤပသး ဒီးပကဘၣ်လူၤထီၣ်က့ၤပသးလၢကစၢ်ယွၤအအိၣ်န့ၣ်လီၤ. ဒီးတၢ်စီတၢ်ဆှံန့ၣ် ကစၢ်ယွၤ အဝဲနီၢ်ကစၢ်ဒၣ်ဝဲ မ့ၢ်တၢ်တခါလၢအဝဲ ပကတဲဒ်လဲၣ် အလၤအကပီၤလီၤဘၣ်နီၤ. အဝဲ သူးအသ့ၣ်အလၤအကပီၤတခါလီၤ. အဃိသတးဒီး ပဝဲလၢပစံးလီၤပသးလၢပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ဒ်သိး ပဘူၣ်ထီၣ်ဘါထီၣ်ဝဲဒၣ် ပကစၢ်ယွၤလၢအိၣ်ဒီးသူးသ့ၣ်လၤကပီၤတဂၤအံၤအသိးန့ၣ် ဒ်သိးပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်ကဲက့ၤ ပကစၢ်ယွၤ, ဒီးဒ်ဘၣ်မနုၤလဲၣ်ဆိုတော့ ပဝဲသ့ၣ်တဖၣ်န့ၣ် ပမ့ၢ်ဒၣ်ပှၤတၢ်ဒဲးဘးဖိ ဘၣ်ဆၣ်သနာ်က့ဒီးကစၢ်ယွၤပာ်က့ၤပှၤလၢဖိအလီၢ်, အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဟဲက့ၤဆူကစၢ်ယွၤအအိၣ် ဒီးပကဘၣ်ပာ်စီဆှံထီၣ်က့ၤပသး, ဒီးပကဘၣ်တူၢ်လိာ်က့ၤကစၢ်ယွၤအသူးသ့ၣ်လၤကပီၤလၢပလိၤန့ၣ်လီၤ. အဃိသတးဒီး လံာ်စီဆှံပူၤန့ၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးကစၢ်ယွၤန့ၣ် မ့ၢ်တၢ်စီတၢ်ဆှံလီၤန့ၣ် ပကထံၣ်ဘၣ်ဖဲ လံာ်ခံမိၤၡ့အဆၢဒိၣ် 15 အဆၢဖိ 11, 12 ပူၤန့ၣ် လၢခ့ခါကျိာ်န့ၣ် ယွၤဧၢ, လၢကစၢ်တဖၣ်အကျါန့ၣ် မ့ၢ်မတၤတဂၤလီၤဂာ်ဒ်သိးနၤန့ၣ်လဲၣ်. မ့ၢ်မတၤတဂၤလီၤဂာ်ဒ်သိးနၤလၢတၢ်လီၤလးအတၢ်စီဆှံအပူၤတဂၤန့ၣ်လဲၣ်. မ့ၢ်မတၤတဂၤမၤတၢ်လီၤလးဒီးမၤတၢ်ဒိၣ်ဒိၣ်မုၢ်မုၢ်တဖၣ်ဒ်နမၤတ့ၢ်အသိးန့ၣ်သ့ဝဲလဲၣ်. နယူာ်ထီၣ်နစုထွဲ ဒီးဟီၣ်ခိၣ်ယူာ်လီၤကွံာ်ပဒုၣ်ဒါတဖၣ်လီၤ. အဃိသတးဒီး ပကထံၣ်ဘၣ်လၢ ကစၢ်ယွၤန့ၣ် မ့ၢ်ကစၢ်ယွၤလၢအိၣ်ဒီးတၢ်စီတၢ်ဆှံ အဃိသတးဒီး ပကထံၣ်ဘၣ်စ့ၢ်ကီးလၢလံာ်စီဆှံဝံၤန့ၣ် ပာ်ဖျါထီၣ်ဝဲဒၣ်လၢပှဲၤန့ၣ်လီၤ. ဒီးအသီတတီၤန့ၣ် ပကထံၣ်ဘၣ်ဖဲ 3 မိၤၡ့ ဆၢဒိၣ် 11 ဆၢဖိ 44, 45 အပူၤန့ၣ် ယမ့ၢ်ယွၤသုကစၢ်ဒီးသုကဘၣ်ပာ်စီဆှံသုသးလီၤ. အဂ့ၢ်ဒ်အံၤ, ယစီဆှံယဲဒၣ်လီၤ. သုကဘၣ်စီဆှံဝဲမ့ၢ်လၢယစီဆှံအဃိလီၤ. အဃိသတးဒီး ဖဲန့ၣ်ကစၢ်ယွၤ အဝဲနီၢ်ကစၢ်ဒၣ်ဝဲ တဲပှၤလိၤလိၤလီၤ. သးမ့ၢ်ဝဲဒၣ်ကစၢ်လၢအစီဝဲဆှံဝဲအဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်စီဆှံလီၤပသးန့ၣ်လီၤ. အဃိသတးဒီး ကစၢ်ယွၤမ့ၢ်ကစၢ်လၢစီဝဲဆှံဝဲ တီဝဲလိၤဝဲအဃိသတးဒီး ပဝဲဖိလံၤသ့ၣ်တဖၣ်စ့ၢ်ကီး ပကဘၣ်အိၣ်စီအိၣ်ဆှံ ဒ်ကစၢ်ယွၤအက့ၢ်အဂီၤအသိးန့ၣ်လီၤ. အဃိသတးဒီးလံာ်စီဆှံအဆၢဖိသ့ၣ်တဖၣ်အံၤန့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲလၢဝဲပှဲၤဝဲ ဒီးတကးဒံးဘၣ် အဝဲအိၣ်ဒီးတၢ်တိာ်တၢ်ပညိၣ်တၢ်မုၢ်လၢ်လၢ ဒ်သိးပဝဲဖိလံၤသ့ၣ်တဖၣ်န့ၣ် ပကရ့က့ၤဒီးအီၤ ဒီးပကဘၣ်ထွဲဒီးအီၤတကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢ ပကမၤစီဆှံက့ၤပသး ခီဖျိလၢပတၢ်ရ့လိာ်ဘၣ်ထွဲဒီးအီၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပဟဲဆူကစၢ်ယွၤအဂီၤထံး လၢသရိာ်စိမိၢ်ပူၤ ဒီးပတၢ်သူၣ်ဘူၣ်သးလၢကစၢ်ယွၤအခီၣ်ထံးမဲာ်ညါအံၤန့ၣ် ပတၢ်တိာ်တၢ်ပညိၣ်ဒုးကမ့ၢ်ဒၣ်လၢ ခီဖျိလၢပဟဲဒီးပကနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါ ပကဟံးန့ၢ်က့ၤဝဲဒၣ်သးအတၢ်ဂံၢ်တၢ်ဘါအဃိသတးဒီး ပသ့ၣ်ညါဒီးပနာ်သပှၢ်တၢၢ်လၢပဝဲသ့ၣ်တဖၣ်ဒုးန့ၣ် ပတၢ်ဟဲဆူကစၢ်ခီၣ်ထံးမဲာ်ညါဒုး ဒ်သိးပကပာ်စီဆှံထီၣ်က့ၤပသး ပကလူၤထီၣ်က့ၤပသးလၢကစၢ်ယွၤအခီၣ်ထံးမဲာ်ညါ လၢတၢ်သးတဖျၢၣ်ဃီန့ၣ်လီၤ. အဃိသတးဒီး တနံၤဘၣ်တနံၤ ပတၢ်ရ့လိာ်ဘၣ်ထွဲဒီးဟီၣ်ခိၣ် ဒ်မုၢ်ကပတဲတ့ၢ်အသိး ပတၢ်အိၣ်မူလၢဟီၣ်ခိၣ် ပကတဲလဲၣ် ပတၢ်ဟ့ၣ်လီၤသးလၢဟီၣ်ခိၣ်ဒုး မ့ၢ်တၢ်လၢအါဝဲဒၣ်ဒိၣ်မးန့ၣ်လီၤ. မ့ၢ်တခီန့ၣ် လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤဒုးအိၣ်ယံၤဝဲဒၣ် အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဟဲက့ၤဆူကစၢ်ယွၤအအိၣ် ဒီးခီဖျိလၢပတၢ်ဟဲက့ၤဆူကစၢ်ယွၤအအိၣ်န့ၣ် မ့ၢ်ကျဲတဘိလၢကဆှၢပှၤဆူ တၢ်စီတၢ်ဆှံလၢအမ့ၢ်ဝဲဒၣ်တၢ်ရ့လိာ်ဘၣ်ထွဲက့ၤဒီးကစၢ်ယွၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ပှၤဧ့ၤဘြံၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် နာ်ဝဲဒၣ်လၢ ကစၢ်ယွၤန့ၣ် စီဝဲဆှံဝဲဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် နာ်ဝဲဒၣ်လၢဒ်သိး ခီဖျိလၢ ပရ့ဒီးကစၢ်ယွၤအဃိသတးဒီး ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် စီဆှံထီၣ်က့ၤဝဲဒၣ် ဒီးပထူၣ်ဖျဲးထီၣ်က့ၤလၢတၢ်ဒဲးဘးမ့ၢ်နီၤ. အဃိသတးဒီး ဒ်ပှၤဧ့ၤဘြံၤဖိသ့ၣ်တဖၣ် အဝဲသ့ၣ်တဖၣ်နာ်ဝဲဒၣ်ဒ်န့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပတၢ်ဟဲက့ၤဆူကစၢ်ယွၤအအိၣ် ပတၢ်ရ့ဒီးကစၢ်ယွၤ ဒီးပလူၤထီၣ်ပာ်စီဆှံက့ၤပသးဆူကစၢ်ယွၤအခီၣ်ထံးမဲာ်ညါအဃိသတးဒီး ပသ့ၣ်ညါလၢပဝဲသ့ၣ်တဖၣ်န့ၣ် ပထူၣ်ဖျဲးထီၣ်ဘၣ်က့ၤလၢ တၢ်ဒဲးဘး တၢ်စၢဃာ် ဟီၣ်ခိၣ်အတၢ်စၢဃာ်အပူၤန့ၣ်လီၤ. ဒီးလံာ်ထါစံးထီၣ်ပတြၢၤ ယူၢ် 1 အဆၢဖိ 1, 2 န့ၣ် အဝဲသိၣ်လိပှၤလၢဒ်သိးပဝဲသ့ၣ်တဖၣ် ပကဟးဆှဲးဝဲဒၣ်တၢ်အၢအကျဲသၢဘိ လၢပတၢ်အိၣ်မူပကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. ဒီးတကးဒံးဘၣ် လံာ်ယိၤဘးအဆၢဒိၣ် 28 အဆၢဖိ 28 န့ၣ် တဲဝဲဒ်လဲၣ်, ဒီးစံးဘၣ်ပှၤကညီ, ကွၢ်ကွၢ်, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့, ဒီးတၢ်ဟးထီၣ်ကွံာ်လၢတၢ်အၢန့ၣ်မ့ၢ်တၢ်ကူၣ်တၢ်ဆးလီၤ. အဃိသတးဒီး တၢ်ပာ်စီဆှံသးန့ၣ်သ့ဝဲဒၣ်ထဲလၢပဝဲသ့ၣ်တဖၣ် ပကဘူၣ်ထီၣ်ဘါထီၣ်ယွၤ ဒီးပကရ့လိာ်ပသးဒီးယွၤ ခီဖျိလၢတၢ်ပီၢ်ယၢ်လီၤက့ၤပသးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, လံာ်ဖံလံးပံးအဆၢဒိၣ် 2 အဆၢဖိ 13 န့ၣ် တဲဝဲဒ်လဲၣ်, အဂ့ၢ်ဒ်အံၤ, ကစၢ်ယွၤမၤတၢ်လၢသုပူၤထီဘိ, ဒ်သိးသုကသးအိၣ်, ဒီးဒိကနၣ်မၤထွဲအတၢ်တိာ်ပာ်ကသ့အဂီၢ်န့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါ ဒုးနၢ်ပၢၢ်ပှၤလၢလၢပှဲၤပှဲၤလီၤ. ပဝဲသ့ၣ်တဖၣ် ပတၢ်ပာ်စီဆှံသးန့ၣ်သ့ဒၣ်ထဲလၢ ပတၢ်ရ့က့ၤကစၢ်ယွၤ, ဒီးပတၢ်ဟဲက့ၤဆူကစၢ်ခီၣ်ထံးမဲာ်ညါခီဖျိလၢတၢ်ပီၢ်ယၢ်လီၤက့ၤသးန့ၣ်လီၤ. ဖဲပအိၣ်လၢကစၢ်ခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်န့ၣ် ပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, သးအတၢ်ထံၣ်လၢအဂ့ၤ, ပမ့ၢ်အိၣ်လၢဟီၣ်ခိၣ်အဖီခိၣ်ဒ်န့ၣ် ပဝဲသ့ၣ်တဖၣ် ဘၣ်သ့ၣ်သ့ၣ် ပသးအတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ပကထံၣ်က့ၤဒၣ်လၢဟီၣ်ခိၣ်အတၢ်ထံၣ်ဒီး ပကဟးထံၣ်ကမူၣ်ကမၣ် ပှၤဂုၤပှၤဂၤသ့, ပကထံၣ်ဝဲဒၣ်ပှၤဂၤအတၢ်ကမၣ်သ့, ဘၣ်ဆၣ်သနာ်က့တုၤမ့ၢ်လၢ ပအိၣ်လၢကစၢ်ခီၣ်ထံးမဲာ်ညါန့ၣ် ပဝဲသ့ၣ်တဖၣ်န့ၣ် ခီဖျိလၢပကွၢ်ထီၣ်ကစၢ်ယွၤအမဲာ်လိၤလိၤအဃိသတးဒီး ပကထံၣ်ဒၣ်ကစၢ်ယွၤလီၤ. အဃိသတးဒီး ပကပာ်ဒ့ၣ်ပာ်ကမၣ် ပကထံၣ်ပှၤဂၤအတၢ်ဂံၢ်စၢ်ဘါစၢ် ပကထံၣ်ပှၤဂၤအတၢ်ကမၣ်န့ၣ် တအိၣ်လၢၤဘၣ်. အဃိသတးဒီး ပဝဲသ့ၣ်တဖၣ်န့ၣ် လၢပတၢ်ဟဲသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါအဃိသတးဒီး ပကဒိးန့ၢ်ဘၣ်က့ၤ တၢ်စိတၢ်ကမီၤလၢအမ့ၢ်ဝဲဒၣ် ကစၢ်ယွၤကပၢၤဝဲဒၣ်ပသူၣ်ပသး ဒီးပတၢ်ဆိကမိၣ် ဆိကမးသ့ၣ်တဖၣ်န့ၣ်လီၤ. ဒ်လံာ်ထါစံးထီၣ်ပတြၢၤ ယူၢ် 103 အဆၢဖိ 1 စံးဝဲဒၣ်, ကယဲၢ်တၢ်အိၣ်လၢယပူၤတဖၣ်န့ၣ် ကစၢ်ယွၤကပၢအီၤလၢတၢ်စီတၢ်ဆှံဒီး ပကလီၣ်ဖျါထီၣ်တၢ်ကိးမံၤဒဲးလၢတၢ်မ့ၢ်တၢ်တီအပူၤန့ၣ်လီၤ. အဃိသတးဒီး ပမ့ၢ်အိၣ်မူလၢနီၢ်ခိနီၢ်ခီအဂီၢ်ဒုဒီး ပဝဲသ့ၣ်တဖၣ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤဒုဒ် စီၤပီလူးအဝဲပာ်ဖျါထီၣ်န့ၢ်ပှၤလၢ ကမ့ၢ်ဝဲဒၣ်ပှၤဟီၣ်ခိၣ်ဖိန့ဆၢၣ်န့ၣ်ဖျါဖဲ လံာ်ဖံလံးပံးအဆၢဒိၣ် 2 အဆၢဖိ 21 န့ၣ် တဲဝဲဒ်လဲၣ်, ပှၤကိးဂၤဒဲးကွၢ်တၢ်လၢအနီၢ်ကစၢ်ဒၣ်ဝဲအတၢ်ဂ့ၢ်တဖၣ်အဂီၢ်ဒီး တမ့ၢ်လၢယ့ၣ်ၡူးခရံာ်အဂ့ၢ်န့ၣ်ဘၣ်. အဃိသတးဒီး တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် ဆှၢပှၤဆူတၢ်သ့ပာ်စီဆှံက့ၤပသး, ဒီးပကဟ့ၣ်လီၤက့ၤပသးလၢကစၢ်ယွၤအစုပူၤ, ဒီးမ်ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤကကတိၤတၢ်ဒီးပှၤ, ဒီးပကမၤကဆှီထီၣ်က့ၤပသး, ဒီးပကဒုးအိၣ်ထီၣ်က့ၤတၢ်ဂ့ၤတၢ်ဝါလၢပတၢ်အိၣ်မူအပူၤန့ၣ်တက့ၢ်. အအံၤမ့ၢ်ဝဲဒၣ် တၢ်ဂ့ၢ်ခံဘီတဘီလၢပဝဲသ့ၣ်တဖၣ် ဒ်သိးပသုတမ့ၢ်တၢ်မူလၢအတလီၤနွံလီၤဘဲအဂီၢ်န့ၣ် ပကဘၣ်မ့ၢ်တၢ်ဖျါဆှံလၢယွၤအမဲာ်ညါခီဖျိလၢတၢ်စီတၢ်ဆှံန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် တၢ်မူထီၣ်ဂဲၤထီၣ်အကျဲလၢပသုတလီၤနွံလီၤဘဲအဂီၢ်, တၢ်မူထီၣ်ဂဲၤထီၣ်အကျဲလၢပသုတလီၤနွံလီၤဘဲအဂီၢ်, လံာ်ယူဒၤအဆၢဒိၣ် 1 အဆၢဖိ 20, 21 န့ၣ်, မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, ဒီးဘါထုကဖၣ်တၢ်လၢသးစီဆှံအပူၤသတးဒီး, ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤ, ဒီးမုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူအထူအယိာ်တက့ၢ်. ဒီးလံာ်ယူဒၤတဘ့ၣ်အံၤန့ၣ် ပမ့ၢ်ကွၢ်က့ၤန့ၣ် ပသ့ၣ်ညါသ့လၢကစၢ်ခရံာ်အပုၢ်လၢအမ့ၢ်ဝဲဒၣ် စီၤယူဒၤအနီၢ်ကစၢ်ဒၣ်ဝဲ အဝဲကွဲးဝဲဒၣ် လံာ်တဘ့ၣ်အံၤ, ဒီးအဝဲတၢ်ကွဲးန့ၣ် ပကထံၣ်ဘၣ်ဖဲန့ၣ်အိၣ်ဝဲဒၣ်ထဲတဘ့ၣ်လီၤ. ထဲတဘ့ၣ်လီၤ. ဒီးအဝဲအတၢ်မုၢ်လၢ်ကွၢ်စိန့ၣ် မ့ၢ်ဝဲဒၣ်လၢဒ်သိးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢအဝဲသ့ၣ်တဖၣ်စိၤဆၢကတီၢ်ဖဲန့ၣ် ဘၣ်အိၣ်လီၤပြံလီၤပြါဝဲဒၣ် လၢ ပကတဲဒ်လဲၣ် ပမ့ၢ်တဲလၢပကျိာ်န့ၣ် လၢကလူၢ်ဂၤသ့ၣ်တဖၣ်အကျါဘၣ်နီၤ, အဝဲသ့ၣ်တဖၣ်ဘၣ်အိၣ်လီၤပြံလီၤပြါဝဲဒၣ်, ဒီးတကးဒံးဘၣ်လၢတၢ်ဘူၣ်တၢ်ဘါလၢအဂုၤအဂၤသ့ၣ်တဖၣ်န့ၣ် ဒိၣ်စိဝဲဒၣ်အဆၢကတီၢ်ဘၣ်နီၤ. အဃိသတးဒီး စီၤယူဒၤန့ၣ် အဝဲကွဲးဝဲဒၣ် လံာ်တခါအံၤန့ၣ် အဝဲအိၣ်ဒီးအတၢ်တိာ်တၢ်ပညိၣ်လၢ ဒ်သိးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် တၢ်ဘူၣ်တၢ်ဘါအဂုၤအဂၤ, တၢ်စူၢ်တၢ်နာ်အဂုၤအဂၤသ့ၣ်တဖၣ် ဒ်သိးအဝဲသ့ၣ်တဖၣ် သုတဟဲထူးယံၤဒီးအဝဲသ့ၣ်တဖၣ်လၢ အတၢ်နာ်ကစၢ်ခရံာ်အဂီၢ်န့ၣ် စီၤယူဒၤန့ၣ် အဝဲဟ့ၣ်သဆၣ်ထီၣ်ဝဲဒၣ် ဒီးအဝဲကွဲးဝဲဒၣ်န့ၣ် ဒ်သိးလၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကပၢၤဃာ်က့ၤဝဲဒၣ် အတၢ်နာ်, ကပၢၤဃာ်က့ၤဝဲဒၣ်အတၢ်နာ်လၢအဝဲသ့ၣ်တဖၣ်အတၢ်အဲၣ်ကစၢ်ယွၤ, ဒီးကမ့ၢ်ပှၤသ့ၣ်တဖၣ်လၢကအိၣ်ဂၢၢ်ဆိးကျၢၤလၢအတၢ်နာ်အပူၤန့ၣ်လီၤ. အဃိသတးဒီး တကးဒံးဘၣ် ဒ်သိးလၢအဝဲသ့ၣ်တဖၣ်န့ၣ် ကအိၣ်ဂၢၢ်ဆိးကျၢၤလၢအတၢ်နာ်တခါအံၤအဖီခိၣ်န့ၣ် မ့မ့ၢ်လၢပဂံၢ်ပဘါဒုန့ၣ် ပမၤတသ့ဘၣ်. ဘၣ်မနုၤလဲၣ်ဆိုတော့ တၢ်လၢပဝဲပှၤကညီန့ၣ် ပအိၣ်ဒီးပတၢ်ဆိကမိၣ်ဆိကမးသ့ၣ်တဖၣ်အဃိသတးဒီး လၢတၢ်ကွဲန့ၢ်လွဲန့ၢ်အပူၤ ပဝဲသ့ၣ်တဖၣ်န့ၣ် ပလဲၤ ပကတဲလဲၣ် ပပိာ်ထွဲဝဲဒၣ်သ့, ပသူၣ်ဒံဝ့ၤသးဒံဝီၤဝဲဒၣ်သ့. အဃိသတးဒီး လၢပဂံၢ်ပဘါဒုန့ၣ် ပမၤတသ့ဘၣ်. အဃိသတးဒီး စီၤယူဒၤန့ၣ် အဝဲတဲဝဲဒၣ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဒ်သိးလၢအဝဲသ့ၣ်တဖၣ် ကအိၣ်ဂၢၢ်ဆိးကျၢၤလၢတၢ်နာ်အဖီခိၣ်န့ၣ် အဝဲသ့ၣ်တဖၣ်ကဘၣ်ဘါထုကဖၣ်တၢ်န့ၣ်လီၤ. အဃိသတးဒီး ဒ်သိးအဝဲသ့ၣ်တဖၣ် ကဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်ဘၣ်နီၤ. ခီဖျိအဝဲသ့ၣ်တဖၣ်ရ့ဒီးကစၢ်ယွၤ ဘါထုကဖၣ်တၢ်လၢကစၢ်ယွၤအဃိသတးဒီး ဒ်သိးကဒိးန့ၢ်ဘၣ်ဝဲဒၣ်တၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. အဃိသတးဒီးလၢ ပဝဲသ့ၣ်တဖၣ်စ့ၢ်ကီး မုၢ်မဆါတနံၤညါအံၤ တၢ်ကွဲန့ၢ်လွဲန့ၢ်သ့ၣ်တဖၣ်ဒီး ပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဘၣ်မနုၤအဃိသတးလဲၣ် ကစၢ်ယွၤအကလုၢ်ကထါစံးတ့ၢ်ဝဲအသိးလီၤ. တၢ် မုၢ်နံၤခံဘုကတၢၢ်န့ၣ် တၢ်မၤသးသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ဒ်သိးပဝဲသ့ၣ်တဖၣ် ပဟးဆှဲးကွံာ်ဝဲဒၣ် တၢ်စူၢ်တၢ်နာ်လၢ ကမၤလီၤဃံၤပတၢ်အိၣ်မူသ့ၣ်တဖၣ်, တၢ်အၢတၢ်သီအကျဲသ့ၣ်တဖၣ်အံၤ ကသ့အကန့ၢ်အဂီၢ်ဒုန့ၣ် ကျဲအဂ့ၤကတၢၢ် လၢပဝဲသ့ၣ်တဖၣ်ပဘၣ်မၤဒုန့ၣ် တၢတဘိန့ၣ် ပကဘၣ်မၤအါထီၣ်က့ၤပဂံၢ်ပဘါ လၢတၢ်စူၢ်တၢ်နာ် ဒ်ကစၢ်ယွၤအကလုၢ်ကထါကမူဝဲဒၣ်လၢပပူၤ ကသ့ဝဲဒၣ်အဂီၢ်န့ၣ်လီၤ. ခီဖျိလၢပမၤလိဒိကနၣ်ကစၢ်ယွၤအကလုၢ်ကထါအဃိသတးဒီး ပတၢ်နာ်အဂ့ၢ်န့ၣ် ကယိာ်ထီၣ် ဒီးတကးဒံးဘၣ် ခီဖျိလၢပသူၣ်လီၤပတၢ်အိၣ်မူလၢပတၢ်နာ်အပူၤအဃိသတးဒီး ပကထံၣ်ဘၣ်လၢပတၢ်အိၣ်မူန့ၣ်ကထီၣ်ဘးဝဲဒၣ်န့ၣ်လီၤ. ဒီးကျဲခံဘိတဘိန့ၣ် ပကဘၣ်ဘါထုကဖၣ် ဒီးပာ်စီဆှံပသး ဒီးတကးဒံးဘၣ် ပကဘၣ်ဟ့ၣ်လီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ်လီၤ. ခီဖျိလၢကျဲခံဘိအံၤအဃိသတးဒီး ပဝဲသ့ၣ်တဖၣ်န့ၣ် ပဟးဆှဲးလၢတၢ်စူၢ်တၢ်နာ် တၢ်အၢတၢ်သီအကျဲသ့ၣ်တဖၣ်ကသ့ဝဲဒၣ်န့ၣ်လီၤ. တၢ်ထုကဖၣ်န့ၣ် ပသ့ၣ်ညါလၢပဝဲပှၤခရံာ်ဖိသ့ၣ်တဖၣ်အဂီၢ်ဒုန့ၣ် မ့ၢ်တၢ်တခါလၢပမၤတဲာ်အီၤတသ့ဘၣ်, မ့ၢ်တၢ်တခါလၢထီဘိဒီးထီဘိန့ၣ် ပလိၣ်ဘၣ်ဝဲဒၣ်. အဃိသတးဒီးပကထံၣ်ဘၣ်လၢ ခီဖျိတၢ်ထုကဖၣ်အဃိသတးဒီး မ့ၢ်တၢ်တခါလၢပဝဲသ့ၣ်တဖၣ် ပဂံၢ်တခါအံၤ ဒ်သိးကဆဲးလီၤအသးလၢ ပကတဲလဲၣ် ဟီၣ်ခိၣ်လာ်လၢပကစူးန့ၢ်ထံ ဒီးပထူၣ်အံၤ ဒ်သိးကဒိးန့ၢ်ဘၣ်တၢ်ဂံၢ်တၢ်ဘါ ဒီးပကသူၣ်ထီၣ်သးထီၣ်ဖီထီၣ် ဒီးပကစူၢ်စီၣ်လါဟ့အဂီၢ်န့ၣ် ပဝဲသ့ၣ်တဖၣ်န့ၣ် မ့ၢ်တၢ်တခါလၢပသ့ၣ်ညါလၢတၢ်ထုကဖၣ်န့ၣ် မ့ၢ်တၢ်လၢရ့ဒိၣ်ဝဲဒၣ်န့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 37 အဆၢဖိ 5 န့ၣ် တဲဝဲဒၣ်လၢ တလ့ၣ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. အဃိသတးဒီး တဂီၤညါအံၤ လၢပတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ ဝံယံးရမံယၤ အဆၢဒိၣ် 17 အဆၢဖိ 7, 8 န့ၣ် ပာ်ဖျါထီၣ်ဝဲဒၣ်လၢ ပတၢ်သန့ၤအလီၢ်လၢအဘၣ်န့ၣ် မ့ၢ်ဒၣ်တၢ်သန့ၤထီၣ်ပသးလၢကစၢ်ယွၤအအိၣ်န့ၣ်လီၤ. ခီဖျိလၢပတၢ်သန့ၤအလီၢ်တခါအံၤ မ့မ့ၢ်ကစၢ်ယွၤ ဒီးပတၢ်သန့ၤအလီၢ်မ့ၢ်ဘၣ် ဒၣ်ကယၢၢ်န့ၣ် ပကထံၣ်ဘၣ်လၢ ဝံယံးရမံယၤအဝဲဒိလီၤန့ၢ်ပှၤတၢ်အဒိဖိလၢအမ့ၢ်ဝဲဒၣ်သ့ၣ်တထူၣ်လီၤ. သ့ၣ်တထူၣ်လၢအိၣ်လၢ ပကတဲလဲၣ် ထံအနံၤဒီးအဝဲအဂံၢ်န့ၣ်စဲၤလီၤအသးလၢ ဟီၣ်ခိၣ်လာ်, ဒီးတကးဒံးဘၣ် အဝဲဟံးန့ၢ်ဝဲဒၣ်ထံ တၢ်ဂံၢ်တၢ်ဘါသ့ၣ်တဖၣ် ဒီးအဝဲစူးန့ၢ်ဝဲဒၣ်ထံသ့ၣ်တဖၣ်အံၤ ဒ်သိးလၢအဝဲကဟ့ၣ်ထီၣ်က့ၤဝဲဒၣ်လၢအနီၢ်ခိအတၢ်ဒိၣ်ထီၣ် ဒီးအနီၢ်ခိအတၢ်ဖျါဃံဖျါလၤအဂီၢ် ဒီးတကးဒံးဘၣ်ကကဲဘျုးကဲဖှိၣ်အဂီၢ်န့ၣ် ပကထံၣ်ဘၣ်လၢအဝဲအတၢ်အခီၣ်တဃာ်ခါအံၤကဘၣ်ကျၢၤဝဲဒၣ်မ့ၢ်နီၤ. အဃိသတးဒီး ပကထံၣ်ဘၣ်လၢဝံယံးရမံယၤန့ၣ် အဝဲဒိလီၤစ့ၢ်ကီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်သိးပတၢ်သန့ၤအလီၢ် မ့မ့ၢ်ကစၢ်ယွၤ ဒီးပတၢ်သန့ၤအလီၢ်မ့ၢ်ဘၣ်ဒ်န့ၣ် ပကလီၤဂာ်ဒ်သ့ၣ်တထူၣ်လၢအိၣ်လၢထံအနံၤ, ဒီးပဝဲသ့ၣ်တဖၣ်န့ၣ် ပဂံၢ်န့ၣ်ကစဲၤလီၤအသးကျၢၤကျၢၤ, ဒီးပကဟ့ၣ်ထီၣ်က့ၤ တၢ်ဂံၢ်တၢ်ဘါလၢပနီၢ်ခိ, ဒီးပကဖျါ ပကတဲလဲၣ် ဖျါဃံဖျါလၤ ဒီးပကသူၣ်ထီၣ်သးထီၣ် ဒီးပကဟ့ၣ်စ့ၢ်ကီး တၢ်ကဲဘျုးကဲဖှိၣ်လၢပခိၣ်ပဃၢၤသ့ၣ်တဖၣ်အအိၣ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ပတၢ်မူတၢ်ဂဲၤကအိၣ်အဂီၢ်, ပတၢ်မူတခါအံၤ ဒ်သိးသုတလီၤနွံလီၤဘဲအဂီၢ်န့ၣ် ပတၢ်သန့ၤအလီၢ်န့ၣ်မ့ၢ်ဒၣ်ထဲကစၢ်ယွၤန့ၣ်လီၤ. အဃိသတးဒီး တဂီၤညါအံၤ ပဟံးန့ၢ်က့ၤသးတၢ်ဂံၢ်တၢ်ဘါ ဒ်သိးလၢပတၢ်အိၣ်မူ ပသုတလီၤနွံလီၤဘဲအဂီၢ်ဒုး ထီဘိဒီးထီဘိန့ၣ် ပကဘၣ်သန့ၤထီၣ်ပသးလၢကစၢ်ယွၤအအိၣ်န့ၣ်လီၤ. ဒီးပကဘၣ်စံးဘျုးစ့ၢ်ကီးကစၢ်ယွၤလၢ ခီဖျိလၢပအိၣ်ဒီးတၢ်သန့ၤအလီၢ်လၢအဘၣ် လၢအမ့ၢ်ဝဲဒၣ်ကစၢ်ယွၤ ပဘူၣ်ထီၣ်ဘါထီၣ်ဘၣ်ဒ်ကစၢ်မ့ၢ်ကစၢ်တီ, အဃိသတးဒီးပကဘၣ်စံးဘျုးယွၤ, ဒီးခီဖျိလၢ ပတၢ်အိၣ်မူသုတလီၤနွံလီၤဘဲအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသုးဘူးက့ၤသးဆူကစၢ်ခီၣ်ထံးမဲာ်ညါ, ပကဘၣ်ပာ်စီဆှံထီၣ်က့ၤပသး ခီဖျိလၢတၢ်ရ့ဒီးကစၢ်ယွၤ, အအံၤမ့ၢ်တၢ်ဖျါဆှံလၢယွၤအမဲာ်ညါန့ၣ်လီၤ. ဒီးတကးဒံးဘၣ်တၢ်အကတၢၢ်တဘီန့ၣ် ဒ်သိးတၢ်မူထီၣ်ဂဲၤထီၣ် ကအိၣ်ဝဲဒၣ်အဂီၢ်, ပသုတလီၤနွံလီၤဘဲလၢပတၢ်အိၣ်မူခါဆူညါအဂီၢ်န့ၣ် ဒ်စီၤယူဒၤအဝဲနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်, ဒီးကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်ယွၤ ခီဖျိလၢတၢ်ထုကဖၣ် လၢတၢ်အိၣ်မူခါဆူညါအပူၤန့ၣ်လီၤ. အဃိသတးဒီး မ်ပကမ့ၢ်က့ၤ ကစၢ်ယွၤဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ပကတီဝဲလိၤဝဲ ဒီးပကမ့ၢ်တၢ်အိၣ်မူလၢ ဟ့ၣ်ထီၣ်က့ၤတၢ်ကပီၤလၢပခိၣ်ပဃၢၤဝးဝးအဂီၢ်န့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤမုၣ်ကိးဒံနီၢ်ဂၤဒဲး, ဒီးကစၢ်ယွၤကလုၢ်ကထါအံၤ ကမူလၢပပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ ကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤဒုန့ၣ် ပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးပကဃ့သကွံာ်ညါကစၢ်ယွၤ လၢတၢ်ထုကဖၣ်အဆၢကတီၢ်န့ၣ်လီၤ. အဃိသတးဒီး လၢတၢ်သးတဖျၢၣ်ဃီ ပဝဲသ့ၣ်တဖၣ် ယနီၢ်ကစၢ်ဒၣ်ဝဲ ယမ့ၢ်ဃ့ဘါထုကဖၣ်တဂၤဘၣ်ဆၣ်သနာ်က့ဒီး ယနာ်သပှၢ်တၢၢ်လၢ ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး လၢပလီၢ်ပကျဲ လၢပသူၣ်ပသးဒၣ်ဝဲန့ၣ် ပကဘါထုကဖၣ်သကိး လၢတၢ်သးတဖျၢၣ်ဃီန့ၣ်လီၤ. အဃိသတးဒီးခဲအံၤန့ၣ် ပကသးဝဲဒၣ် တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီး ယကဃ့ဘါထုကဖၣ် ဒီးပကဆီၣ်ထွဲက့ၤအီၤလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်အလၢဟီၣ်ခိၣ်လီၤ. ဒုးထီၣ်ပယီၤ လၢယွၤမဲ ဃ့ဘါထုကဖၣ်ယွၤ, ယွၤလၢတဃၣ်ဒုးကျၢသးလၢတၢ်ထုကဖၣ်, ဒီးထံၣ်က့ၤဘျုးဖှိၣ်လၢယၤဘၣ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. လၢပဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤစိၤဆၢခီဖျိပှၤ, ဒီးကစၢ်ယွၤဟ့ၣ်ဒံးပှၤတၢ်မူအသါ, လၢပကမူဒီးမၤလၤကပီၤဘၣ်ကစၢ်ယွၤ, ဒီးပကမူဒီးစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤ, ဒီးပကမူဒီးပကမ့ၢ်ပှၤသ့ၣ်တဖၣ်လၢဟ့ၣ်ခီဟ့ၣ်နီၤဘၣ်က့ၤဒံးကစၢ်ယွၤအကလုၢ်ကထါ, ဒီးပကရၤလီၤဘၣ်က့ၤကစၢ်ယွၤအတၢ်သးခုကစီၣ်, ခီ ဖီလၢပှၤလၢတထံၣ်သ့ၣ်ညါက့ၤဒံးကစၢ်သ့ၣ်တဖၣ်အဂီၢ်, အဃိဒီးပသးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ယွၤအမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤအစိၤဃၣ်န့ၣ်တက့ၢ်. လီၤဆီဒၣ်တၢ်ကစၢ်ဧၢ, ဂီၤဒီးကတီၢ်နၣ်ရံၣ်အံၤ ဖိမုၣ်နီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ်, ဒီးပမၤလိဘၣ်ကစၢ်ယွၤကလုၢ်ကထါ, ဒီးပဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်လိာ်သကိးက့ၤပသးအံၤ, သုတမ့ၢ်လၢယနီၢ်ကစၢ်ဒၣ်ဝဲတၢ်စံးတၢ်ကတိၤတဂ့ၤ, မ့ၢ်တခီကမ့ၢ်ဝဲဒၣ်ယွၤအသးမုၢ်စီဆှံ ကကတိၤတၢ်ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်, ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢ ပကဟံးန့ၢ်က့ၤ တၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါသိၣ်လိပှၤ, ပသုတမ့ၢ်ပှၤသ့ၣ်တဖၣ်လၢ ပတၢ်အိၣ်မူလၢလီၤနွံလီၤဘဲ, ဒီးကဲထီၣ်တၢ်လီၤဃံၤလၢပခိၣ်ပဃၢၤအဂီၢ်တဂ့ၤ, မ့ၢ်တခီန့ၣ် ပကမ့ၢ်တၢ်အိၣ်မူလၢ စူၤစီၣ်လါဟ့, ဒီးဟ့ၣ်ထီၣ်တၢ်ကပီၤ, ဒီးဟ့ၣ်ထီၣ်ဝဲဒၣ်တၢ်သူတၢ်သၣ် တၢ်ကဲဘျုးကဲဖှိၣ်လၢပခိၣ်ပဃၢၤဝးဝးအဂီၢ်ကသ့အဂီၢ်န့ၣ် ပတၢ်သန့ၤအလီၢ်ကဘၣ်မ့ၢ်ဒၣ်ကစၢ်ယွၤလီၤ. ပမ့ၢ်သန့ၤထီၣ်ပသးလီလၢပှၤဟီၣ်ခိၣ်ဖိကဒဲကဒဲဒီး ပတုၤဆူတၢ်ဟးဂူာ်ဟးဂီၤသ့, ပတၢ်သန့ၤအလီၢ် မ့မ့ၢ်ဒၣ်လီၤလၢတၢ်ဂုၤတၢ်ဂၤ လၢတၢ်ဘူၣ်တၢ်ဘါလၢ တအိၣ်ဒီးအသးသမူသ့ၣ်တဖၣ်ဒ်န့ၣ် တမ့ၢ်လၢကဆှၢပှၤဆူတၢ်အိၣ်မူဖီတၢၣ်အပူၤဘၣ်. မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ကလီၤဃံၤဝဲဒၣ်သ့ဝဲဒၣ်န့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါသိၣ်လိဒုးနၢ်ပၢၢ်က့ၤပှၤ လၢပတၢ်အိၣ်မူန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ တၢ်သန့ၤအလီၢ်လၢအဘၣ်, ဒီးပတၢ်သန့ၤန့ၣ် ကဘၣ်မ့ၢ်ဒၣ်ကစၢ်ယွၤ လၢတီဝဲလိၤဝဲ ကစၢ်လၢသ့တၢ်လၢာ်တဂၤအအိၣ်န့ၣ်လီၤ. အဃိသတးဒီးကစၢ်ဧၢ, ပစံးဘျုးနၤဒိၣ်မးလၢ ပဒိးန့ၢ်ဘၣ်ပကစၢ်ယွၤ, ပဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ လၢအိၣ်ဒီးသးသမူလုၢ်ဒိၣ်ပှ့ၤဒိၣ် လၢပှ့ၤက့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်ဒဲးဘး, ပာ်ပှၤလၢပှၤမူခိၣ်ဖိအလီၢ်, ဒီးပကိးထီၣ်ဘၣ်ကစၢ်ယွၤလၢပၢ်အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ဆိၣ်ဂ့ၤဘၣ်က့ၤပဝဲဖိမုၣ်ဖိခွါယွၤပှၤမုၣ်ကိးဒံနီၢ်ဂၤဒဲး လၢပနုာ်လီၤဒီးဘူၣ်သကိးဘါသကိးတၢ်, ပဟံးန့ၢ်သကိးသးတၢ်ဂံၢ်တၢ်ဘါ လၢသရိာ်စိမိၣ်ပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, တဂၤလၢပလီၢ်ပကျဲသနၢၣ်ဒၣ်ဝဲ, ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢပှၤလၢနၢ်ဟူဘၣ်ဝဲ ကိးဒံနီၢ်ဂၤဒဲး တၢ်မူထီၣ်ဂဲၤထီၣ်ကအိၣ်အဂီၢ်န့ၣ် ဝံသးစူၤ ကစၢ်ယွၤအသးမုၢ်စီဆှံ ကမၤတၢ်လၢပပူၤကိးဒံနီၢ်ဂၤဒဲးကသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ စံးဘျုးကစၢ်ယွၤဘျုးဖှိၣ်ဝံၤ, ဒီးပဝဲဖိလံၤသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤ, ဒီးပဃ့ထီၣ်တၢ်သးကညီၤလၢကစၢ်ယွၤအအိၣ်န့ၣ်လီၤ. ဒီးပတၢ်ဃ့ထီၣ်သကွံာ်ညါဆူဆၣ်ခီၣ်ထံးမဲာ်ညါအံၤ သုတမ့ၢ်လၢပဝဲဖိလံၤသ့ၣ်တဖၣ် ပတၢ်မိၣ်န့ၢ်သးလီတခီတၢၢ်တဂ့ၤ, မ့ၢ်တခီန့ၣ် ပကမ့ၢ်ဖိသ့ၣ်တဖၣ်လၢပကဃ့ဒံးတၢ်ဘၣ်ကစၢ်ယွၤအသး, ဒီးပကပျဲယွၤအသးမုၢ်စီဆှံ ကဒုးနၢ်ပၢၢ်ဘၣ်ပှၤလၢပတၢ်ဃ့သကွံာ်ကညးလၢကစၢ်ခီၣ်ထံးမဲာ်ညါ ဒ်သိးပကဃ့ဒံးတၢ်ဘၣ်ကစၢ်ယွၤအသးကသ့န့ၣ် ဝံသးစူၤ ပပၢၢ်ဘၣ်ပှၤ, ဒီးဒိကနၣ်န့ၢ်ပတၢ်ထုကဖၣ်သကွံာ်ညါန့ၣ်တက့ၢ်. ပၢ်သးဘိယွၤဧၢ, ပဝဲဖိမုၣ်ဖိခွါသ့ၣ်တဖၣ်လၢပဆူၣ်လီၤပခိၣ် လၢပလီၢ်ပကျဲသနၢၣ်ဒၣ်ဝဲ ပဟဲဆူကစၢ်ခီၣ်ထံးမဲာ်ညါ ပမ့ၢ်အိၣ်ဒီးဟီၣ်ခိၣ်အတၢ်ထုးဃၢဘၣ်ဆၣ်သနာ်က့ဒီး တုၤမ့ၢ်ပကွၢ်ထီၣ်တၢ်သးကညီၤလၢကစၢ်အအိၣ် ပဟဲဃီၤဆူကစၢ်ခီၣ်ထံးမဲာ်ညါဒီး ပမ့ၢ်ပှၤသ့ၣ်တဖၣ်လၢပကသ့ၣ်ညါလီၤက့ၤပသးလၢပတၢ်ဘၣ်ထွဲဒီးကစၢ်ယွၤ, ပမ့ၢ်ပှၤမူခိၣ်ဖိသ့ၣ်တဖၣ်အဃိသတးဒီး ပကဒိးန့ၢ်ဘၣ်က့ၤတၢ်သူၣ်မံသးမံ တၢ်သူၣ်ခုသးခု, ဟီၣ်ခိၣ်အတၢ်ဝံယိာ်ဃၢသ့ၣ်တဖၣ်အံၤန့ၣ် ကအိၣ်တီၢ်ကွံာ်ဝဲ ဒီးကထူၣ်ဖျဲးထီၣ်ကွံာ်ဝဲ ကသ့ကန့ၢ်အီၤန့ၣ် ကစၢ်ဧၢ, ပၢဆှၢဒီးဆိၣ်ဂ့ၤဘၣ်က့ၤပဝဲဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်တက့ၢ်. ဒီးပတၢ်ဆူၣ်လီၤပခိၣ်ဆူကစၢ်ခီၣ်ထံးမဲာ်ညါအံၤ ပဝဲတနီၤဒုဒီးပကအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ခီဖျိလၢဟီၣ်ခိၣ်အတၢ်လ့တၢ်ပစီ ဟီၣ်ခိၣ်အတၢ်မၤတံာ်တာ်, ဒီးပကဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်, ဒ်အမ့ၢ်တၢ်ကီတၢ်ခဲလၢကျိၣ်စ့ဒ့ၣ်ကိၢ်ကမၣ်ဂီၤတၢ်ကီတၢ်ခဲကအိၣ်, ဒီးပဝဲတနီၤနီၤ ပကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအတၢ်ကီတၢ်ခဲ, ပဝဲတနီၤနီၤ ပကဘၣ်ကွၢ်ဆၢၣ်မဲာ်ဒီး တၢ်သးဝံၤလီၤဒိ, တၢ်ဖံးအီၣ်မၤအီၣ် တဘၣ်လီၢ်ဘၣ်စး ဟံၣ်ဖိဃီဖိဒူၣ်ဖိထၢဖိ တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်လီၤ. တၢ်ကီတၢ်ခဲဒုးအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးပၢ်သးဘိယွၤဧၢ, ပဟဲဃီၤဆူကစၢ်ခီၣ်ထံးမဲာ်ညါ ဝံသးစူၤ ဒ်သိးကစၢ်ကဝံစၢၤယိာ်စၢၤက့ၤပဝဲဖိလံၤသ့ၣ်တဖၣ် ပတၢ်ကီတၢ်ခဲကသ့ကန့ၢ်အဂီၢ်န့ၣ် ပဝဲဖိလံၤသ့ၣ်တဖၣ် ပကတီၣ်ထီၣ်လၢကစၢ်ယွၤအစုပူၤ, ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပကဒိးန့ၢ်ဘၣ်က့ၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ ကသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်က့ၤ ပ ပဝဲဖိမုၣ်ဖိခွါတနီၤဒုဒီး ပဟဲဃီၤဆူကစၢ်ခီၣ်ထံးမဲာ်ညါ ဒ်သိးလၢပကပာ်စီဆှံက့ၤပသး, ပကလုၢ်ထီၣ်က့ၤပနီၢ်ခိပနီၢ်သးလၢကစၢ်ယွၤအဂီၢ်လီၤ. အဃိသတးဒီးဝံသးစူၤကစၢ်ဧၢ, တူၢ်လိာ်ဘၣ်က့ၤန့ၢ်ပဝဲဖိလံၤသ့ၣ်တဖၣ်, ပတၢ်လုၢ်ထီၣ်က့ၤပနီၢ်ခိပနီၢ်သးအံၤန့ၣ် ကမ့ၢ်တၢ်လၢဆီဝဲဆှံဝဲတီဝဲလိၤဝဲ, ဒီးကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ပကမူထွဲမၤထွဲဒ်ကစၢ်ယွၤတၢ်ဘၣ်သးအသိး, ဒီးလၢပတၢ်အိၣ်မူပတၢ်သးထီၣ်သးလီၤ, ပတၢ်ထံၣ်ပတၢ်ဆိကမိၣ်ဆိကမး, တၢ်ခဲလၢာ်ကမ့ၢ်တၢ်လၢဘၣ်ကစၢ်ယွၤသးသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပဝဲဖိမုၣ်ဖိခွါသ့ၣ်တဖၣ်, တဂၤဒီးကိးဒံနီၢ်ဂၤဒဲး တဂၤလၢပလီၢ်ပကျဲသနၢၣ်ဒၣ်ဝဲ, ပၢ်သးဘိယွၤဧၢ, ပဝဲတနီၤနီၤဒုဒီး ပတၢ်လိၣ်သ့ၣ်တဖၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒုကအိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ထံၣ်သ့ၣ်ညါလီၤ. တၢ်လၢအကြၢးဒီးပှၤ တၢ်လၢအလိၣ်ဒီးပှၤအံၤန့ၣ် ကစၢ်ယွၤကဟ့ၣ်ပှၤလၢအဆၢကတီၢ်ဒၣ်ဝဲလီၤ. အဃိသတးဒီးပဝဲဖိလံၤသ့ၣ်တဖၣ်အံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကသ့အိၣ်ခိးကစၢ်ယွၤအတၢ်ဘၣ်သး, ဒီးပကသ့အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢကဒိးန့ၢ်ဘၣ်က့ၤဝဲ ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပတၢ်မူအသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤပထံကီၢ်တဘ့ၣ်အဂီၢ်လီၤ. ပထံကီၢ်ခိၣ်နၢ် ထံဖိကီၢ်ဖိ ကိးဒံနီၢ်ဂၤဒဲး, ကမ့ၢ်က့ၤလၢ ကစၢ်ဖိမုၣ်ခွါသ့ၣ်တဖၣ်လၢသ့ၣ်ညါထူသ့ၣ်ညါယွၤ, ဒီးကမ့ၢ်က့ၤလၢခရံာ်ဘီမုၢ်တၢ်သးခုကစီၣ်အဂီၢ်, ဒီးကစၢ်ယွၤအဘီမုၢ်တၢ်သးခုကစီၣ်အံၤကဝးက့ၤဟီၣ်ခိၣ်ဒီတဘ့ၣ်, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်ယွၤကသုးလၢ်စူးကါဘၣ်က့ၤအီၤ, ဒီးလၢတၢ်လဲၤခီဖျိကွၢ်ဆၢၣ်မဲာ်အပူၤ ပကမ့ၢ်ပှၤသ့ၣ်တဖၣ်လၢ ပကဃုထံၣ်သ့ၣ်ညါက့ၤကစၢ်ယွၤအတၢ်ဘၣ်သး, ကစၢ်ယွၤအတၢ်မုၢ်လၢ်သးလီလၢပဝဲဖိလံၤသ့ၣ်တဖၣ်အဂီၢ်, ကစၢ်ယွၤအတၢ်တိာ်အိၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒ်လဲၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဃုထံၣ်သ့ၣ်ညါက့ၤလၢကစၢ်ယွၤအအိၣ် ဒီးပကမူထွဲမၤထွဲအဂ့ၤကတၢၢ်သ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ ကလုာ်ဒူၣ်ခိၣ်နၢ် တဒူၣ်ဒီးကိးဒံနီၢ်ဂၤဒဲး, ကမ့ၢ်ခိၣ်နၢ်သ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤ သ့ၣ်ညါထူသ့ၣ်ညါယွၤ, သုတမ့ၢ်ပှၤသ့ၣ်တဖၣ်လၢနာ်န့ၢ်လီၤအတၢ်ဂံၢ်တၢ်ဘါ, သုတမ့ၢ်ပှၤသ့ၣ်တဖၣ်လၢဒိးသန့ၤထီၣ်အသးလၢဟီၣ်ခိၣ်အတၢ် ပီးတၢ်လီလၢအမ့ၢ်စုကဝဲၤသ့ၣ်တဖၣ်တမ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢ ဒိးသန့ၤထီၣ်ပသးလၢကစၢ်ယွၤအအိၣ်, ဒီးပတၢ်သန့ၤအလီၢ်န့ၣ် ကမ့ၢ်တၢ်လၢအဘၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ပကဒိးန့ၢ်ဘၣ်က့ၤ တၢ်အိၣ်မူလၢမၤနၢၤတၢ်, ဒီးခီဖျိလၢကစၢ်ယွၤအလၤကပီၤသ့န့ၣ် ပၢဆှၢဒီးမၤစၢၤက့ၤ ပှၤကလုာ်ပှၤကညီကလုာ်ဒူၣ်ခိၣ်နၢ် တဒူၣ်ဒီးကိးဒံနီၢ်ဂၤဒဲး ထံဖိကီၢ်ဖိ လၢဘၣ်ဃ့ၢ်မှံဟးဖျိး လၢတၢ်လီၢ်အါဒံအါတီၤ ကစၢ်ယွၤက သူၣ်လီၤန့ၢ် ပဒီပုၢ်ဒီဝဲၢ်သ့ၣ်တဖၣ်အံၤ မ့ၢ်အိၣ်လၢတၢ်လီၢ်အါဒံအါတီၤ မ့ၢ်လီၤပြံလီၤပြါဘၣ်ဆၣ်သနာ်က့ဒီး ဒ်သိးကစၢ်ယွၤအဘီမုၢ်တၢ်သးခုကစီၣ်အံၤ ကဝးက့ၤဟီၣ်ခိၣ်အဂီၢ်အသိးန့ၣ် ကစၢ်ယွၤကသူဘၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ ဖဲအိၣ်ဆိးတၢ်တပူၤလၢ်လၢ် လၢခူလၢဝ့ၢ် လၢခူခိၣ်ပှၢ်လၢ်ကျါ လၢကစၢၢ်ခံကျိကျါ လၢကစူၣ်လ့ကစူၣ် လၢဘၣ်အိၣ်ဒီသဒၢသးကိးဒံနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢ ကသူၣ်လီၤဘၣ်က့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးတကးဒံးဘၣ် ကမ့ၢ်ပှၤသ့ၣ်တဖၣ်လၢကရၤလီၤဘၣ်က့ၤကစၢ်ယွၤတၢ်သးခုကစီၣ် ခီဖျိလၢတၢ်အိၣ်မူတၢ်ဟူးတၢ်ဂဲၤ တၢ်ဆၢထၢၣ်ဆ့ၣ်နီၤ တမံၤလၢ်လၢ်ဒီးပှၤအါဒံအါဂၤကထံၣ်သ့ၣ်ညါက့ၤကစၢ်မ့ၢ်စ့ၢ်ကီး, ဒီးကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပစံးဘျုးနၤဒိၣ်မး ပအိၣ်ဒီး ပထံဖိကီၢ်ဖိ ဒီပုၢ်ဒီဝဲၢ်သ့ၣ်တဖၣ် လၢတၢ်လီၢ်အါဒံအါတီၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်လၢမၤဂ့ၤမၤစၢၤတၢ်သ့ၣ်တဖၣ် သူၣ်အိၣ်သးအိၣ်ဒီးအဝဲသ့ၣ်တဖၣ်အတၢ်မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ်အသိး, ဒီးအဝဲသ့ၣ်တဖၣ်အတၢ်ဆီၣ်ထွဲမၤစၢၤ ပှၤဘၣ်ကီဘၣ်ခဲ ပှၤလၢအလိၣ်တၢ်မၤစၢၤသ့ၣ်တဖၣ်စ့ၢ်ကီး, တနီၤလၢဂံၢ်လၢဘါ, တနီၤလၢကျိၣ်လၢစ့, တနီၤလၢတၢ်ကူၣ်တၢ်ဆး, လၢတၢ်သ့ၣ်ညါနၢ်ပၢၢ်, တနီၤလၢတၢ်တီခိၣ်ရိၣ်မဲအပူၤန့ၣ်လီၤ. ကစၢ်ကဆိၣ်ဂ့ၤဘၣ်က့ၤပခိၣ်ပနၢ် ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးကစၢ်ယွၤကဒီသဒၢအီၤစ့ၢ်ကီးလၢတၢ်ကီတၢ်ခဲလၢတၢ်ဒုၣ်ဒါအတၢ်ကူၣ်အၢကူၣ်သီကိးက့ၢ်ဂီၤဒဲးကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိး ပစံးဘျုးနၤဒိၣ်မး, ပအိၣ်ဒီးပမိၢ်ခရံာ်တၢ်အိၣ်ဖှိၣ်, ဒီးပမၤဘၣ်ကစၢ်ယွၤတၢ်ဖံးတၢ်မၤတၢ်သးခုကစီၣ်အံၤ, တမ့ၢ်လၢပတၢ်သ့တၢ်လၢာ် ပတၢ်ဂ့ၤတၢ်ဝါဘၣ်. မ့ၢ်တခီန့ၣ် ခီဖျိလၢကစၢ်ယွၤသူပှၤ, ဒီးကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤပာ်မူပှၤ လၢပကမၤဘၣ်တၢ်သးခုကစီၣ်, ဒီးပအိၣ်ဒီးပခိၣ်ပနၢ်သ့ၣ်တဖၣ်လၢကထူၣ်စုနဲၣ်ကျဲပှၤ, အဃိသတးဒီးပစံးဘျုးကစၢ်ဘျုးဖှိၣ်ဒိၣ်မး, ဒီးပမိၢ်ခရံာ်တၢ်အိၣ်ဖှိၣ်အံၤန့ၣ် ခီဖျိလၢကစၢ်ယွၤသူၣ်လီၤတ့ၢ်န့ၢ်ပှၤအသိးန့ၣ် ခါဆူညါ ကစၢ်ကပၢပၢပှၤ, ဒီးပတၢ်အိၣ်ဖှိၣ်ခိၣ်ကမ့ၢ်ကစၢ်, ဒီးကစၢ်ကလဲၤတၢ်ဒီးပှၤ, ဒီးပကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပကဂၢၤက့ၤပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ ထူကလုၢ်ယွၤကထါအဂီၢ်န့ၣ် ကစၢ်ဧၢ, ဆိၣ်ဂ့ၤဘၣ်က့ၤပခိၣ်ပနၢ်လၢကဘၣ်တီခိၣ်ရိၣ်မဲ ဒီးထူၣ်စုနဲၣ်ကျဲ ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤပတၢ်အိၣ်ဖှိၣ်သရၣ်, ဒီးဒ်န့ၣ်အသိး တၢ်အိၣ်ဖှိၣ်ခိၣ်နၢ် သရၣ်သမါ မၤတံၤမၤသကိးတၢ်ကိးဒံနီၢ်ဂၤဒဲး ဝဲၤကျိၤတကျိၤဘၣ်တကျိၤ လၢတၢ်ဒိၣ်ထီၣ်လဲၤထီၣ်ထီၣ်အပူၤ ပကမၤသကိးဘၣ်တၢ် လၢတၢ်သးတဖျၢၣ်ဃီ လၢတၢ်ဆီၣ်လီၤသး လၢတၢ်အဲၣ်တၢ်ကွံ ဒီးအဒိၣ်ကတၢၢ်လၢတၢ်ပာ်စီဆှံထီၣ်ပသး, ဒီးပကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်တၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤအဘီမုၢ်တၢ်သးခုကစီၣ်အံၤ ကမူထီၣ်ဂဲၤထီၣ်ကဒိၣ်ထီၣ် ဒီးက ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးတၢ်ကပီၤလၢပှၤလၢလိၣ်ဘၣ်တၢ်မၤစၢၤကသဲးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မး ပတၢ်အိၣ်ဖှိၣ်အတၢ်လိၤသ့ၣ်တဖၣ်, ဒီးပတၢ်အိၣ်ဖှိၣ်အတၢ်သူၣ်ထီၣ်သ့ၣ်တဖၣ်, ဒီးတကးဒံးဘၣ် ပဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ဒီးမၤတ့ၢ်လံဝဲအဂ့ၤကတၢၢ်သ့ၣ်တဖၣ်, ဒီးခါဆူညါကမၤဒံးသ့ၣ်တဖၣ် ကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် ကိးဒံနီၢ်ဂၤဒဲး, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးပတၢ်သးခုကစီၣ်တၢ်ဖံးတၢ်မၤအံၤကဒိၣ်ထီၣ်လဲၢ်ထီၣ်ထီၣ်, ဒီးပကသူလၢ်စူးကါအီၤဒ်တၢ်ဘၣ်ကစၢ်ယွၤအသးသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ, ဆိၣ်ဂ့ၤဘၣ်က့ၤ ဒ်စ့ၢ်ကီးပတၢ်အိၣ်ဖှိၣ်ဖိလံၤပျဲၢ်ဘီၣ် တနီၤနီၤအိၣ်ယံၤဒီးမိၢ်ခရံာ်တၢ်အိၣ်ဖှိၣ်လီၤ. တနီၤအိၣ်လၢထံချၢကီၢ်ချၢ, တနီၤအိၣ်လၢကစၢၢ်ခံကျိကျါလီၤ. မ့ၢ်အိၣ်ယံၤဒီးမိၢ်ခရံာ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး တၢ်ရ့လိာ်ဘၣ်ထွဲ ဒ်သိးကတုၤအိၣ်လိာ်သးအဂီၢ် ပကမ့ၢ်ပှၤသ့ၣ်တဖၣ်လၢဖဲပအိၣ်ဆိးတပူၤလၢ်လၢ် ပကရ့ဒီးကစၢ်ယွၤ, ဒီးပကဆၢဂ့ၤဆၢဝါလိာ်သကိးပသးလၢတၢ်ထုကဖၣ်, ဒီးပကနၢ်ဟူလိာ်တၢ်ကစီၣ်လၢအမူ, ဒီးပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢ ဒ်အဝဲသ့ၣ်တဖၣ် အၢၣ်လီၤတ့ၢ်လံအတၢ်အိၣ်မူ, ဒီးမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤ ကစၢ်ခရံာ်အသိးန့ၣ် ဖဲအိၣ်ဆိးတၢ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢ ကအိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤကျၢၤ ဒီးကကဲထီၣ်စ့ၢ်ကီးတၢ်ကပီၤတၢ်အုၣ်သးအဂ့ၤကတၢၢ် လၢခိၣ်ဃၢၤကသဲးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဒ်န့ၣ်အသိးလၢပမိၢ်ခရံာ်တၢ်အိၣ်ဖှိၣ်ပူၤ တၢ်ဖံးတၢ်မၤသ့ၣ်တဖၣ် အကျိၤအကွာ်သ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ပၢ်သးဘိယွၤဧၢ, ပတယၢၤထီၣ်လၢကိးခါဒဲးဘၣ်. မ့ၢ်တခီန့ၣ် ကစၢ်ထံၣ်သ့ၣ်ညါ ပဝဲဖိလံၤသ့ၣ်တဖၣ် ပတၢ်အိၣ်သး, ကစၢ်ထံၣ်သ့ၣ်ညါပတၢ်လိၣ်သ့ၣ်တဖၣ်န့ၣ်လီၤ. အဃိသတးဒီးတၢ်ခဲလၢာ်န့ၣ် ကမ့ၢ်တၢ်လၢအဘၣ်ကစၢ်ယွၤသး, ဒီးပနာ်သပှၢ်တၢၢ်လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် လၢဝဲပှဲၤဝဲလၢပဂီၢ်အဃိသတးဒီး ပဃ့တၢ်အလီၢ်တအိၣ်ဘၣ်. အဃိသတးဒီးပၢ်သးဘိယွၤဧၢ, ထဲတမံၤ ပကမ့ၢ်ဖိသ့ၣ်တဖၣ်လၢစံးဘျုးက့ၤကစၢ်ယွၤအဘျုးဖှိၣ်, ဒီးခါဆူညါပတၢ်အိၣ်မူပတၢ်လဲၤစ့ၢ်ကီး ကစၢ်ယွၤကဆှၢဒံးပှၤ, ကစၢ်ယွၤကလဲၤတၢ်ဒီးပှၤ, ဒီးကစၢ်ယွၤကပၢပၢပှၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢယွၤ, သန့ၤသးလၢယွၤ, ဒီးပကမၤနၢၤကွံာ်မုၣ်ကီၤလံၢ် တၢ်လ့တၢ်ပစီ ကူၣ်အၢကူၣ်သီကိးက့ၢ်ဂီၤဒဲး ခီဖျိလၢကစၢ်ယွၤအလၤကပီၤသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါသ့ၣ်တဖၣ် ပစူးလီၤပခိၣ်လၢသရိာ်စိမိၢ်ပူၤ လၢဟံၣ်လၢဃီ လၢတၢ်သးတဖျၢၣ်ဃီလီၤ. ပၢ်သးဘိယွၤဧၢ, ဝံသးစူၤ ပှၤကပာ်ဂ့ၤန့ၢ်ပဝဲဖိသ့ၣ်တဖၣ် ပတၢ်ဂံၢ်စၢ်ဘါစၢ် ဒီးမၤထူၣ်ဖျဲးထီၣ်က့ၤပှၤလၢဟီၣ်ခိၣ် ပှၤဟီၣ်ခိၣ်ဖိအက့ၢ်အဂီၤ, ဒီးပကမ့ၢ်ပှၤသ့ၣ်တဖၣ်က့ၤလၢ ပကအိၣ်က့ၤဆူပှၤမူခိၣ်ဖိအလီၢ်, ဒီးပကမ့ၢ်ပှၤသ့ၣ်တဖၣ်လၢရ့လိာ်ဘၣ်ထွဲဒီးကစၢ်ယွၤ, ခီဖျိလၢပတၢ်သန့ၤသးလၢကစၢ်ယွၤအပူၤ ကသ့ကညီၤန့ၣ်ကစၢ်ဧၢ, ဝံသးစူၤ ပၢပၢၢ်ဘၣ်ပှၤ ဒီးဒုးနၢ်ပၢၢ်အါထီၣ်ဘၣ်က့ၤပှၤလၢပတၢ်အိၣ်မူပတၢ်လဲၤအပူၤ သ့ၣ်န့ၣ်ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဖိမုၣ်နီၢ်ကစၢ်ဒၣ်ဝဲတၢ်ဃ့သကွံာ်ညါအံၤ တမ့ၢ်တၢ်လၢတၢ်ပှဲၤဘၣ်, ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤမၤလၢမၤပှဲၤန့ၢ်ပှၤ, ဒီးတၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ပှဲၤလုာ်ကွံာ်လၢပဂီၢ်အဃိဒီး ပၢ်သးဘိယွၤဧၢ, ပစံးဘျုးနဘျုးဖှိၣ်ဒိၣ်မးန့ၣ်လီၤ. မုၢ်နံၤမုၢ်သီခါဆူညါလၢအိၣ်လီၤတဲာ်တဖၣ်စ့ၢ်ကီး ပဒိးလၢကစၢ်စုပူၤလီၤ. ဝံသးစူၤသိၣ်ပှၤသူပှၤဘှီပှၤ, ဒီးပၢပၢၢ်ပှၤဒ်တၢ်ဘၣ်ကစၢ်ယွၤသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤ, ဒီးစံးဘျုးနၤ ဒီးပဒိးအးလီၤက့ၤပနီၢ်ခိပနီၢ်သး ပတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်လၢကစၢ်ယွၤအစုပူၤ လၢလၢာ်ဆ့ဆ့န့ၣ်လီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, လၢပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ် အူစ့ဖီ လၢတဂီၤညါအံၤ အဝဲနီၢ်ကစၢ်ဒၣ်ဝဲတီခိၣ်ရိၣ်မဲန့ၢ်ပှၤ လၢဂီၤတၢ်ဘူၣ်တၢ်ဘါအဃိန့ၣ်လီၤ. အခဲအံၤပကလဲၤလၢတၢ်မၤလိကစၢ်ယွၤအကလုၢ်ကထါ ဒီးတနံၤညါအံၤ ဒီးဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢကမၤလိ ခ့ၣ်ခီအံၤနီၤ ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်ပတံၤသရၣ် Diamond ဒံန့ၣ်လီၤ. အဃိန့ၣ်ဒီးခဲအံၤပ့ၤလီၤက့ၤ တၢ်ဆၢကတီၢ် လၢပတံၤသရၣ်အစုပူၤလၢလၢပှဲၤပှဲၤန့ၣ်လီၤ. ပဟဲပာ်ဃာ်န့ၢ်သုလံာ်လၢသုကပာ်, ပအီၣ်လီၤဃာ်န့ၢ်သုဝံၤလံ. အဃိဒီးပကဂဲၤဆၢထၢၣ်သးသကိးကိးဒံနီၢ်ဂၤဒဲး, ပကဂဲၤဆၢထၢၣ်စံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်ခိၣ်တီမုၢ်ဝဲဒၣ် စံးပတြၢၤယွၤ. မုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤ လၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘၣ်တံၢ် ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ, ပသးဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် သ့ၣ်ဖၢထူၣ်စုညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤ ကမ့ၢ်ဝဲ တၢ်လၢတၢ်ပှဲၤ. မုၢ်ဆ့ၣ်ထီၣ်ကိးနံၤ စံးဘျုးက့ၤယွၤ လၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘၣ်တံၢ် ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢတနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ, ပသးဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် သ့ၣ်ဖၢထူၣ်စုညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤ ကမ့ၢ်ဝဲ တၢ်လၢတၢ်ပှဲၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ, ပသးဒီဖျၢၣ်ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် သ့ၣ်ဖၢထူၣ်စုညါအလိၤ, အတၢ်အုၣ်ခီၣ်လၢဟ့ၣ်ပှၤ ကမ့ၢ်ဝဲ တၢ်လၢတၢ်ပှဲၤ, ကမ့ၢ်ဝဲ တၢ်လၢတၢ်ပှဲၤ, တၢ်ဘျုး. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးတၢ်အိၣ်ဖှိၣ်တၢ်ကတဲာ်ကတီၤ လၢတၢ်ဒုၣ်တၢ်အီၣ် ဒီးတၢ်ဃ့ဘါထုကဖၣ် လၤကပီၤန့ၣ်တက့ၢ်. တနံၤညါအံၤ လၢပတၢ်နုာ်လီၤဆူတၢ်ဒုၣ်တၢ်အီၣ်ဒီးဃ့ဘါထုကဖၣ်တၢ်အပူၤ တမ့ၢ်စ့ၢ်ကီးပကသိၣ်လိတၢ်ဒိၣ်ဒိၣ်အါဘၣ်, ခီဖျိလၢပမ့ၢ်ကစၢ်အဖိအလံၤအဃိဒီး မ့ၢ်ဒၣ်တၢ်သ့ၣ်တဖၣ်လၢပသ့ၣ်ညါတ့ၢ်အီၤဝံၤလံ. မ့ၢ်ဒၣ်တၢ်သ့ၣ်တဖၣ်လၢပမၤလိတ့ၢ်အီၤဝံၤအဘျီဘျီလံ. မ့ၢ်ဒၣ်တၢ်အလီၢ်လံၤဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့တနံၤညါအံၤ ပကအဲၣ်ဒိးဆိကမိၣ်က့ၤတၢ်အလီၢ်လံၤဖိသ့ၣ်တဖၣ် လ့ၤတုၤလ့ၤတီၤမ့ၢ်နီၤ. ဘၣ်မနုၤန့ၣ် ပလဲၤတၢ်က့ၤတၢ်လၢတၢ်သးခုကစီၣ်အပူၤန့ၣ် တဘျီတဘျီန့ၣ် ပတဲလီၤတၢ်ဂ့ၢ်ဝဲအံၤလီၤ. ပတဲတၢ်ဂ့ၢ်ဝဲအံၤ တဲဝံၤတဲက့ၤ တဲဝံၤတဲက့ၤ, ဘၣ်ဆၣ်ပတဲအခါန့ၣ် ပှၤကိးဂၤဒဲးန့ၣ် တၢ်ဂ့ၢ်ဝဲအံၤတမူထီၣ်လၢအပူၤဘၣ်. ဘျီဘျီပိာ်ပခံဒီလါမး တဲဝဲဒၣ်, သရၣ်ဧၢ, တၢ်ဝဲအံၤန့ၣ် ပနၢ်ဟူနတဲကိးနံၤဒဲးဒီး အအံၤတနံၤမး မၤသးလၢကဲထီၣ်တၢ်မူလၢအပူၤမ့ၢ်နီၤ. အဃိဒီး တဘျီတဘျီန့ၣ် တၢ်ဂ့ၢ်လၢအလီၢ်လံၤသ့ၣ်တဖၣ်စ့ၢ်ကီး ပဆိကမိၣ်လၢပတဲအီၤဝံၤလံဒီးပတတဲလၢၤန့ၣ် တသ့စ့ၢ်ကီးဘၣ်နီၤ. ဒ်န့ၣ်အသိးလီၤနီၤ, တဘျီတဘျီန့ၣ် ပှၤတနီၤနီၤန့ၣ် ဒ်သိးပှၤအဂၤကနၢ်ဟူကစၢ်ယွၤကလုၢ်ကထါအဂီၢ်န့ၣ် အဝဲသ့ၣ်ကတဲာ်ကတီၤဃာ်န့ၢ်ဝဲတၢ်လီၢ် ဒီးအဝဲသ့ၣ်ကွဲမုာ်ပှၤ, ကတဲာ်ကတီၤဝဲဒၣ်တၢ်စူၢ်ဃာ်န့ၢ်ဝဲဒၣ်ပှၤကညီ, ဒီးကတဲာ်ကတီၤဝဲဒၣ်တၢ်အီၣ်တၢ်အီ, ခီၣ်လၢာ်ဘူၣ်လၢာ်စ့ၤသး, ဒီးပလဲၤဒီး ပသိၣ်လိတၢ်, တၢ်သိၣ်လိဝံၤဝီန့ၣ် ပှၤလၢအဝဲသ့ၣ် သးလီဝဲဒ်သိးအကမၤန့ၢ်သးအဂံၢ်အဘါသ့ၣ်တဖၣ်န့ၣ် တမၤန့ၢ်သးအဂံၢ်အဘါဘၣ်. ပှၤလၢအကွဲမုာ်ပှၤ လၢဆိကမိၣ်ဝဲလၢသးတလိၣ်ဘၣ်သ့ၣ်တဖၣ်စ့ၢ်ကီး က့ၤမၤန့ၢ်က့ၤဝဲဒၣ်သးအဂံၢ်အဘါ, ဒ်န့ၣ်နာ်က့ပလဲၤခီဖျိဘၣ်အိၣ်မးနီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်သ့ၣ်တဖၣ်အံၤန့ၣ် ပတဲလၢ ပတဲဝံၤတဲက့ၤလီၢ်လံၤလံအဃိ ပတတဲလၢၤဘၣ် တသ့စ့ၢ်ကီးဘၣ်နီၤ. အဃိတနံၤညါအံၤ အဲၣ်ဒိးတဲက့ၤတၢ်ဘၣ်ဃးဒီး တၢ်ဒုၣ်တၢ်အီၣ် အခီပညီဖိဒီးအက့ၢ်အဂီၤဖိသ့ၣ်တဖၣ်လၢပသ့ၣ်ညါညီနုၢ်တ့ၢ်အီၤလီၤ. အဃိန့ၣ် တၢတမံၤန့ၣ်ကမ့ၢ်ဝဲဒၣ် တၢ်ဒုၣ်တၢ်အီၣ်အခီပညီဖိမ့ၢ်နီၤ, ပဟဲဒီးဒုၣ်တၢ်အီၣ်နီၤ, ပဒုၣ်တၢ်အီၣ် ဒီးတၢ်ဒုၣ်တၢ်အီၣ်အခီပညီတၢ်မ့ၢ်တၢ် မ့ၢ်တၢ်မနုၤလဲၣ်နီၤ. တၢ်ဒုၣ်တၢ်အီၣ်အခီပညီတၢ်မ့ၢ်တၢ်တၢတမံၤန့ၣ်နီၤ, မ့ၢ်ဝဲဒၣ် တၢ်ဆိကမိၣ်က့ၤကစၢ်ယွၤအတၢ်အဲၣ်မ့ၢ်နီၤ, တၢ်ဆိကမိၣ်က့ၤကစၢ်ယွၤအတၢ်အဲၣ်. တနံၤညါအံၤလၢ ပအိၣ်ဖျဲၣ်ထီၣ်တၢတဘျီအခါန့ၣ် ပမ့ၢ်က့ၤဆိကမိၣ်ကွၢ်န့ၣ် ပကအိၣ်ဖျဲၣ်အဂီၢ်န့ၣ် ပမိၢ်န့ၣ်ဘၣ်ဟံးအဝၤ, ပပၢ်န့ၣ်ဘၣ်ဟံးအမါမ့ၢ်နီၤ. အခီပညီပပၢ်န့ၣ် မ့ၢ်တဟံးအမါန့ၣ် အိၣ်လၢအဟံၣ်န့ၣ် အန့ၣ်က့ၤအီၣ်ဒၣ်မ့ၤလၢအဆၢကတီၢ်လီၤ. သ့စုအီၣ်မ့ၤဝံၤဟးလီၤဒီနံၤလီၤ. ဘၣ်ဆၣ်ခီဖျိလၢ ကမၤန့ၢ်ဝဲဒၣ် ကအိၣ်ဖျဲၣ်ထီၣ်ပဝဲသ့ၣ်ဖိတဂၤအဂီၢ်ဝဲန့ၣ် အိၣ်ဝဲဒ်န့ၣ်တသ့လၢၤဘၣ်. ဘၣ်မၤတၢ်, ဘၣ်မၤတၢ်လၢတၢ်ကိၢ်ကျါ, ဒီးမိၢ်စ့ၢ်ကီး ဒ်သိးပကကဲထီၣ်အဖိတဂၤအဂီၢ်န့ၣ် အဝဲဘၣ်ညိကွံာ်ဝဲဒၣ် အမုၣ်ကနီၤအက့ၢ်အဂီၤ, တၢ်အဒိၣ်ကတၢၢ်လၢအဂီၢ်လၢအမ့ၢ်ဝဲဒၣ်မုၣ်ကနီၤအက့ၢ်အဂီၤ ဘၣ်ညိကွံာ်ဝဲ ဒီးတကးဒံးဘၣ် တၢ်အီၣ်တၢ်အီစ့ၢ်ကီး ဒ်အအဲၣ်ဒိးအီၣ်ဝဲတသ့လၢၤဘၣ်. ဒီးတံၤသကိးလၢအရ့ဝဲသ့ၣ်တဖၣ်စ့ၢ်ကီး ရ့ဝဲတသ့လၢၤဘၣ်. တၢ်အိၣ်တၢ်ဆိးစ့ၢ်ကီး ဒ်အအဲၣ်ဒိးအိၣ်ဆိးဝဲ ဒီးသူၣ်ဖှံသးညီဝဲဒ်န့ၣ်တသ့ဘၣ်, ဘၣ်ကွၢ်က့ၤတၢ်လၢဖိအဂီၢ်. အဃိဒီး ပတၢ်အိၣ်ဖျဲၣ်ထီၣ်တၢတဘျီန့ၣ် ပပၢ်ပမိၢ်ဘၣ်တူၢ်တၢ်ဒ်သိးအံၤန့ၣ် မ့ၢ်တၢ်တခါလၢအဝဲသ့ၣ်အဂီၢ်ဒ်ကီခဲဒိၣ်မး, ဘၣ်ဆၣ်ပဝဲအံၤန့ၣ် မ့ၢ်ပက့ၤဆိကမိၣ်က့ၤဘၣ်. တဘျီတဘျီန့ၣ် ဝဲပက့ၤတဲက့ၤတၢ်အီၤလၢ မ့ၢ်မတၤမၢသုအိၣ်ဖျဲၣ်ပှၤလဲၣ်. ပမ့ၢ်က့ၤစံးဒ်န့ၣ်န့ၣ် မိၢ်ဒီးပၢ်ကမၤသးဒ်လဲၣ်. အဃိန့ၣ်တနံၤညါအံၤလၢ ပတအိၣ်ဖျဲၣ်တၢတဘျီဝံၤလံ, အလီၢ်ကဒိၣ်မးလၢပကဘၣ်အိၣ်ဖျဲၣ်ဒ်ခံဘျီတဘျီ ဒီးလၢတၢ်အိၣ်ဖျဲၣ်ခံဘျီတဘျီအပူၤန့ၣ် မိၢ်ခရံာ်တၢ်အိၣ်ဖှိၣ်, ပမိၢ်မ့ၢ်ခရံာ်တၢ်အိၣ်ဖှိၣ်, ဒီးပပၢ်လၢအမ့ၢ်ဝဲဒၣ်ယွၤအတၢ်သုးတၢ်ကျဲၤ လၢအတၢ်ဟဲလီၤလၢဟီၣ်ခိၣ်ဒီးဘၣ်တူၢ်တၢ်သ့ၣ်တဖၣ်, အဝဲအံၤန့ၣ်လၢပကအိၣ်ဖျဲၣ်ခံဘျီတဘျီအဂီၢ်, အဝဲအံၤန့ၣ်မ့တမ့ၢ်လၢတၢ်ဒုၣ်တၢ်အီၣ်ဆၢကတီၢ်န့ၣ် ပဆိကမိၣ်က့ၤအီၤ ပတသ့ၣ်နီၣ်ဘၣ်. ပတဒုၣ်တၢ်အီၣ်ဆၢကတီၢ်န့ၣ် ပဆိကမိၣ်ဒၣ်တၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ မ့တမ့ၢ်ဘၣ်ဒီး တၢ်ပှၤလၢအအိၣ်လၢတၢ်မၤလိမၤဒိးအဆၢကတီၢ်သ့ၣ်တဖၣ် ဒီးတၢ်မၤလိမၤဒိး, ဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကဆိကမိၣ်ဒၣ်တၢ်ဒ်သိးသူၣ်ဘီၣ်သးစၢ်အက့ၢ်အဂီၤ အကျိာ်အကျးဒၣ်ဝဲမ့ၢ်နီၤ. ဘၣ်ဆၣ်တနံၤညါအံၤတုၤပတဲလၢပဒုၣ်တၢ်အီၣ်ဒီးနုာ်လီၤဆူတၢ်ထုကဖၣ်, တၢ်ဒုၣ်တၢ်အီၣ်ဒီးတၢ်နုာ်လီၤဆူတၢ်ထုကဖၣ် အခီပညီအဒိၣ်ကတၢၢ်တၢတခါန့ၣ်မ့ၢ်ဝဲဒၣ် တၢ်ဆိကမိၣ်က့ၤ တၢ်အိၣ်ဖျဲၣ်ခံဘျီတဘျီအဂ့ၢ်လၢ လ့ၤတုၤလ့ၤတီၤမ့ၢ်နီၤ. အဃိဒီးတနံၤညါအံၤ မ့ၢ်တၢ်အလီၢ်လံၤလီၤ. မ့ၢ်တၢ်အလီၢ်လံၤဘၣ်ဆၣ်တနံၤညါအံၤ ပတဒုးလဲၤပတၢ်ကွံာ်အီၤ ချ့ချ့ဘၣ်နီၤ, ပကက့ၤဆိကမိၣ် မ့ၢ်တလဲၤအါအါ, ပမ့ၢ်တမၤလိဘၣ်တၢ်အါအါဘၣ်ဆၣ်သနာ်က့ဒီး တၢ်မၤလိလၢပမၤလိအံၤ ပကဒုးမူက့ၤအီၤမး. အဃိတနံၤညါအံၤ လၢပတၢ်အိၣ်ဖျဲၣ်ခံဘျီတဘျီအဂီၢ် ပမ့ၢ်ဆိကမိၣ်က့ၤ မ့ၢ်စ့ၢ်တနံၤန့ၣ်နီၤ ကစၢ်ခရံာ်အတၢ်ဟဲလီၤဒီးတူၢ်ပှၤန့ၣ် မ့ၢ်ပကတဲအီၤလၢ မတၤမၢ နဟဲတူၢ် နဟဲလီၤဒီးတူၢ်တၢ်လၢပဂီၢ်လဲၣ်. မ့ၢ်ပကတဲအီၤဒ်န့ၣ်ဧါ. ပမ့ၢ်တဲအီၤဒ်န့ၣ်န့ၣ် တၢ်ကမၤအသးဒီးပှၤဒ်လဲၣ်. အဂ့ၢ်ဒ်အံၤ, မ့တမ့ၢ်ဘၣ်လၢကစၢ်ခရံာ်အတၢ်ဟဲဒီးပှ့ၤက့ၤပှၤ, အုၣ်က့ၤခီၣ်က့ၤပှၤအဃိန့ၣ် ပဝဲသ့ၣ်ကိးဂၤဒဲးန့ၣ် ခီဖျိလၢ တမ့ၢ်လၢပမၤတၢ်ဒဲးဘးအဃိပလဲၤဆူလရာ်ဘၣ်. ပအိၣ်ဖျဲၣ်လီၤပမ့ၢ်တၢ်ဒဲးဘးဖိအဃိဒီးပလဲၤဆူလရာ်. တမ့ၢ်လၢပမၤကမၣ်တၢ်အဃိပလဲၤဆူလရာ်ဘၣ်. ပမ့ၢ်တၢ်ဒဲးဘးဖိအဃိပမၤကမၣ်ဘၣ်တၢ်. အဃိဒီးပဝဲပှၤလၢအအိၣ်ဖျဲၣ်လၢမိၢ်ဒီးပၢ်တၢတဘျီကိးဂၤဒဲးန့ၣ် ပကလဲၤဆူနိၣ်မ့ၣ်အူလရာ်. ဒီးအဝဲအံၤန့ၣ် ပမ့ၢ်ဆိကမိၣ်ဘၣ် တနံၤညါအံၤန့ၣ် တၢ်ကီတၢ်ခဲလၢအဘၣ်ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကစၢ်အဲၣ်ဒိးဒုးနဲၣ်ဝဲဒၣ် လရာ်အက့ၢ်အဂီၤဖိသ့ၣ်တဖၣ်, မ့ၢ်ဝဲဒၣ်အကဒုဖိသ့ၣ်တဖၣ်ဒ်လီၤ. တမ့ၢ်တၢ်အနီၢ်ကီၢ်ဘၣ်. ကီခဲဖးဒိၣ်လံ, ကီခဲဖးဒိၣ်လံ. တနံၤညါအံၤ ပလဲၤတၢ်က့ၤလီၤ တၢ်သးခုကစၢ်တဲ ပအိၣ်ထဲတၢ်ကီတၢ်ခဲလီၤ. ပမၤစၢၤမနုၤမးတဘၣ်ဘၣ်, အိၣ်ဒီးပဘၣ်ဃ့ဘါထုကဖၣ်န့ၣ်တၢ်လီၤ. အိၣ်ဒီးအတၢ်ကီတၢ်ခဲ, တၢ်ကီတၢ်ခဲမး တၢ်ကီတၢ်ခဲဖးဒိၣ်ဖးဒိၣ်လီၤ. ပမၤတၢ်မနုၤမးတဘၣ်, အိၣ်ဒီးပဃ့ဘါထုကဖၣ်. အဃိန့ၣ်လၢပတၢ်ဃ့ဘါထုကဖၣ်န့ၣ် ကလၢပှဲၤဝဲဒၣ်အဂီၢ်န့ၣ် အလီၢ်အိၣ်ဒိၣ်မး အဝဲလၢပမၤသးခုကစီၣ်သ့ၣ်တဖၣ် ဘၣ်ပာ်စီဆှံသးဒုၣ်တၢ်ဃ့ဘါထုကဖၣ် မ့ၢ်တၢ်အကါဒိၣ်ဒိၣ်မးစ့ၢ်ကီးလီၤ. ပလဲၤဝံၤတၢ်မံၤတသ့လၢၤဘၣ်, အဆင်တပြေလၢၤဘၣ်. အဃိဒီးတနံၤညါအံၤ တၢ်ဂ့ၢ်တၢတမံၤလၢတၢ်ဒုၣ်တၢ်အီၣ်ခီပညီလၢ ဆိကမိၣ်က့ၤ, ဆိကမိၣ်က့ၤ ကစၢ်လၢအဟဲပှ့ၤက့ၤပှၤတဂၤ အခဲအံၤမ့ၢ်နီၤ, အခဲအံၤလၢပဝဲလၢပနၢ်ဟူတၢ်ဒီးပမၤလိသကိးတၢ်မ့ၢ်နီၤ, လၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ, လၢအိၣ်လၢတၢ်လီၢ်ဖဲလဲၣ်ဖဲလဲၣ်မ့ၢ်ဂ့ၤမ့ၢ်နီၤ, ပကဆိကမိၣ်ကွၢ်က့ၤတဂၤလၢအလီၢ်ဒၣ်ဝဲလၢပသနၢၣ်ဒၣ်ဝဲ, မ့တမ့ၢ်လၢတနံၤညါအံၤပကဲဘၣ်ယွၤအဖိ, ဒ်မ့ၢ်ကပသရၣ်မုၣ်တဲက့ၤဝဲဒၣ်အသိး, လၢပတကဲဒံးဘၣ်ယွၤအဖိအခါန့ၣ် တၢ်မၤသးဒီးပှၤသ့ၣ်တဖၣ်ဒ်လဲၣ်. ဒီးတနံၤညါအံၤခီဖျိလၢကစၢ်ယွၤအဘျုးအဖှိၣ်ဒီးပကဲဘၣ်က့ၤကစၢ်ယွၤအဖိလံ. လၢပတၢ်ကဲကစၢ်ယွၤအဖိပူၤအီၤတနံၤညါအံၤ မ့ၢ်ပတၢ်လီၤဆီတၢ်မၤသးဒီးပှၤဒ်လဲၣ်. ကစၢ်လၢအပှ့ၤက့ၤပှၤတဂၤအံၤန့ၣ် ဟဲဒီးပှ့ၤက့ၤလီၤပှၤတဲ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 ဝံၤဒီး ယီယပှ့ၤက့ၤန့ၢ်သုဝံၤလံနီၤ, မ့ၢ်လၢယပှ့ၤက့ၤန့ၢ်သုဝံၤလံအဃိဒီးခဲအံၤ ယတၢ်မၤဝံၤလံ, ပှၤဖဲသုအဲၣ်ဒိးမၤမၤသုအဲၣ်ဒိးအိၣ်ဧါ, တမ့ၢ်ဒ်န့ၣ်ဘၣ်နီၤ, တမ့ၢ်ဒ်န့ၣ်ဘၣ်. အဃိဒီးတၢ်အိၣ်ဖျဲၣ်ခံဘျီတဘျီဝံၤန့ၣ် တၢ်ဒိၣ်ထီၣ်, တၢ်ဒိၣ်ထီၣ်လၢအမ့ၢ်ဝဲဒၣ် မိၢ်ခရံာ်တၢ်အိၣ်ဖှိၣ်, ပဘၣ်ဒိၣ်ထီၣ်လၢမိၢ်ခရံာ်တၢ်အိၣ်ဖှိၣ် တဖုဖုအပူၤ, ဒီးလၢမိၢ်ခရံာ်တၢ်အိၣ်ဖှိၣ်တနံၤညါအံၤ အိၣ်ဒီးတၢ်ဘူၣ်ထီၣ်ဘါထီၣ်, အိၣ်ဒီးတၢ်ထၢဖှိၣ်တၢ်မၤဘူၣ်, အိၣ်ဒီးတၢ်သူၣ်ထီၣ်တၢ်, တၢ်သ့ၣ်တဖၣ်အံၤန့ၣ်မ့ၢ်တၢ်မနုၤလဲၣ်. တၢ်သ့ၣ်တဖၣ်အံၤန့ၣ်မ့ၢ်တၢ်ဖိလၢအအိၣ်ဖျဲၣ်ခံဘျီတဘျီသ့ၣ်တဖၣ်အဂီၢ်လီၤဘၣ်. ဖိလၢအအိၣ်ဖျဲၣ်ခံဘျီတဘျီသ့ၣ်တဖၣ် ကဘူၣ်ဘၣ်ဘါဘၣ်ယွၤအဂီၢ်, မ့ၢ်ဘၣ်ဆူးဘၣ်ဆါဒီးကကွၢ်ထွဲဝဲအဂီၢ်, မ့ၢ်အိၣ်ဒီးတၢ်ကွၢ်ဆၢၣ်မဲာ်လၢအီၣ်တအိၣ်ဒီးကမၤစၢၤယူၢ်ထွဲဝဲဒၣ်အဂီၢ်, မ့ၢ်ဒၣ်တၢ်ဝဲအံၤအဂီၢ်လီၤဘၣ်. အဝဲအံၤန့ၣ်မိၢ်ခရံာ်တၢ်အိၣ်ဖှိၣ် အတၢ်မၤသ့ၣ်တဖၣ်လၢပှၤဖိလၢအအိၣ်ဖျဲၣ်ခံဘျီတဘျီသ့ၣ်တဖၣ်အဂီၢ်မး. အဃိဒီးတနံၤညါအံၤ ပမ့ၢ်က့ၤဆိကမိၣ်က့ၤ ကစၢ်ယွၤအတၢ်အဲၣ်, ကစၢ်ယွၤအတၢ်အဲၣ်လၢအမ့ၢ်ဝဲဒၣ်တၢ်ဒုၣ်တၢ်အီၣ်နီၤ, မ့တမ့ၢ်လၢပဒုၣ်တၢ်အီၣ်ဒီးဃ့ဘါထုကဖၣ်တၢ်သုးဘူးသးလၢကစၢ်အအိၣ်အခါန့ၣ် တၢ်ဝဲအံၤပတဆိကမိၣ်ဘၣ်ဘၣ်, ပတဆိကမိၣ်ဘၣ်. အဃိဒီးတနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်အံၤ မ်ပသုတမၤလၢာ် ပတၢ်ဆၢကတီၢ်ကလီကလီ ပကဆိကမိၣ်ဘၣ်နီၤ. ဆိကမိၣ်ဘၣ်ကစၢ်ခရံာ်, ကစၢ်ခရံာ်မ့ၢ်တဟဲလီၤနီၤ, ဆိကမိၣ်ဘၣ်ခဲအံၤပအိၣ်လၢတၢ်ကဒုအဖီလာ်န့ၣ် လၢတၢ်ချၢအံၤတၢ်ကိၢ်ဆူၣ်ထဲအံၤန့ၣ် ပကလဲၤထီၣ်လၢတၢ်ကိၢ်ဝဲန့ၣ်မး ပလဲၤထီၣ်တမုာ်ဘၣ်န့ၣ် ကစၢ်လၢအအိၣ်လၢမူခိၣ် ကဟဲလီၤဝဲဟီၣ်ခိၣ် ဟဲလီၤဝဲမးတမုာ်ဘၣ်န့ၣ် အဲၣ်ပှၤတုၤဒၣ်လဲာ်ဟဲလီၤဝဲန့ၣ် ဟဲလီၤမးတကးဒံးဘၣ်ဒီး ဟဲလီၤဝဲတူၢ်တၢ်ဒီး မၤတ့ၢ်တၢ်လၢပဂီၢ် ဒ်သိးပကမၤန့ၢ်တၢ်အုၣ်က့ၤခီၣ်က့ၤ ထဲလီၤပနာ်အီၤလီၤ. မ့ၢ်ယအၢၣ်လီၤ, မ့ၢ်ယနာ်, ထဲလီၤပတဲလီၤမ့ၢ်ဖိတဖျၢၣ်လီၤန့ၣ် တၢ်လၢတၢ်ပှဲၤဒီးပှၤခဲလၢာ် ဘၣ်ဆၣ်ကစၢ်တူၢ်တၢ်လၢပဂီၢ်ထဲလဲၣ်. အဝဲအံၤန့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ် အခီပညီတၢတမံၤလၢဖဲပဒုၣ်တၢ်အီၣ်ဆၢကတီၢ် ပကဆိကမိၣ်က့ၤ ကစၢ်အတၢ်အဲၣ်ပှၤမးနီၤ, ဆိကမိၣ်ကွၢ်က့ၤ, ဆိကမိၣ်က့ၤကယီကယီကစၢ်အတၢ်အဲၣ်ပှၤနီၤ, က့ၤဆိကမိၣ်က့ၤ ဘျီဘျီကစၢ်အတၢ်မၤဂ့ၤပှၤသ့ၣ်တဖၣ်န့ၣ် ပသူၣ်ပ့ၤနီၣ်သးပ့ၤနီၣ်, အဝဲမၤဂ့ၤပှၤအါ အါတုၤဒၣ်လဲာ်န့ၣ် ပဂံၢ်ထီၣ်ဒွးထီၣ်မးတလၢာ်ဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတမံၤမ့ၢ်နီၤ. ဒီးအခီပညီခံမံၤတမံၤအံၤန့ၣ် ပယီၤကျိာ်ဒ်တဲဒၣ်လၢ အဖိုးအခပေးခြင်း မ့ၢ်နီၤ, မ့ၢ်ဝဲဒၣ်တၢ်ဟ့ၣ်တၢ်ဟ့ၣ်က့ၤအပှ့ၤက့ၤ အခီပညီ ကစၢ်အတၢ်ပှ့ၤက့ၤပှၤန့ၣ် ပဟ့ၣ်က့ၤအီၤအပှ့ၤလၢတၢ်မနုၤမးတန့ၢ်ဘၣ်. မ့ၢ်လၢပဟ့ၣ်က့ၤအီၤအပှ့ၤလၢတၢ်မနုၤမးတန့ၢ်အဃိဒီး အခီပညီခံဘီတဘီလၢတၢ်ဟ့ၣ်က့ၤအပှ့ၤလၢအဲၣ်ဒိးတဲဝဲဒၣ်လၢ တနံၤညါအံၤအဂီၢ်ဒီး ယတအီၣ်တၢ်လၢနီၢ်ခိဘၣ်မ့ၢ်နီၤ, တနံၤညါအံၤ ယတအီၣ်တၢ်လၢနီၢ်ခိဘၣ်. အဝဲအံၤ အခီပညီ တၢ်အပှ့ၤအဂၤယဟ့ၣ်တသ့ဘၣ်ကစၢ်ယွၤ, ယကဟ့ၣ် နတၢ်မၤ နတၢ်ပှ့ၤက့ၤယၤဝဲအံၤန့ၣ် ဒိၣ်ထဲလဲၣ်န့ၣ် ယဟ့ၣ်တၢ်မနုၤမးတသ့ဘၣ်. တၢ်လၢအအိၣ်ဒီးယၤနာ်က့န့ၣ် မ့ၢ်ဒၣ်နတၢ်လီၤ. ယဟ့ၣ်တသ့ဘၣ် မ့ၢ်ဒၣ်နတၢ်လီၤ. အဃိဒီး တနံၤညါအံၤလၢ ယအဲၣ်ဒိးဟ့ၣ်က့ၤနၤ အပှ့ၤအကလံၤဖိလၢ နတၢ်အဲၣ်ယၤအဂီၢ်န့ၣ် မ့ၢ်ဒၣ်လၢ ပအိၣ်မူကိးနံၤကိးနံၤဒီး ပအီၣ်ဒၣ်လၢလၢပှဲၤပှဲၤ တနံၤခံဘျီသၢဘျီအသိးန့ၣ် တနံၤဖိအံၤဒီး ကစၢ်ဧၢ ဝံသးစူၤတူၢ်လိာ် ယတအီၣ်တၢ်ဘၣ်. အပှ့ၤကလံၤဖိတမ့ၢ်တၢ်နီတမံၤနီၤ ဘၣ်ဆၣ်သနာ်က့ဒီး တၢ်ဖိတၢ်အံၤန့ၣ် ပနၢ်ပၢၢ်လၢကစၢ်ယွၤပာ်လုၢ်ပာ်ပှ့ၤပှၤမ့ၢ်နီၤ. အဃိဒီးခီဖျိလၢ ပမ့ၢ်နၢ်ပၢၢ်တၢ်ဂ့ၢ်ဒ်သိးအံၤန့ၣ် တနံၤညါအံၤ ပတၢ်ဆူးတၢ်ဆါကဘျါက့ၤသပှၢ်ကတၢၢ်လီၤ. တနံၤညါအံၤ ပဒ့ၣ်ကမၣ် ကစၢ်ကမၣ်ဖျိန့ၢ်ပှၤသပှၢ်ကတၢၢ်လီၤ. တနံၤညါအံၤ ပတၢ်သုးလီၢ်သုးကျဲ ကစၢ်ယွၤကကတဲာ်ကတီၤခိၣ်နၢ်အသီလၢ အအဲၣ်ထံဖိကီၢ်ဖိဒီးကကျဲၤက့ၤတၢ်အဂ့ၤကတၢၢ်သပှၢ်ကတၢၢ်လီၤ. အဂ့ၢ်ဒ်အံၤ မ့ၢ်တၢ်အကါဒိၣ်ဒိၣ်မးနီၤ. လၢလံာ်စီဆှံပှၤဒုၣ်တၢ်အီၣ်သ့ၣ်တဖၣ်န့ၣ် ဒုၣ်တၢ်အီၣ်ဝံၤဒီးပထံၣ်ဘၣ်လၢမၤန့ၢ်တၢ်အဆၢသိးန့ၣ် ပဝဲစ့ၢ်ကီးပကဘၣ်မၤန့ၢ်သပှၢ်ကတၢၢ်လီၤ. မ့ၢ်တၢ်တခါဃီလီၤ. မ့ၢ်ဒၣ်ကစၢ်ယွၤအဝဲန့ၣ်တဂၤဃီလီၤ. ပဒုၣ်တၢ်အီၣ်အပုံစံမ့ၢ်တၢ်တခါဃီလီၤ. မ်လၢပဒုၣ်တၢ်အီၣ်သးအခီၣ်ရှ့ၣ်ဒ်သိးလီၤ သးဒ်သိးအဝဲကစီဒီဧါလီၤ. မ့ၢ်ဒ်သိးန့ၣ် ပကဘၣ်မၤန့ၢ်သပှၢ်ကတၢၢ်လီၤ. အဃိဒီး အဝဲအံၤန့ၣ်မ့ၢ်ဝဲဒၣ် ခံမံၤတမံၤလၢဘၣ်ဃးဒီး တၢ်ဒုၣ်တၢ်အီၣ်အခီပညီမ့ၢ်နီၤ. ဒီးသၢမံၤတမံၤအံၤန့ၣ်တဲဝဲဒၣ်နီၤ လောကနှင့်အဆက်ဖြတ်ခြင်း မ့ၢ်နီၤ. အခီပညီ ပတၢ်ဆိကမိၣ် တနံၤညါအံၤ ပတၢ်ဆိကမိၣ်သ့ၣ်တဖၣ်န့ၣ် ပကဆိကမိၣ်က့ၤဒၣ်တၢ်ဒ်သူၣ်ဂ့ၢ်သးကျိၤတပၤ, ပသုတဆိကမိၣ်တၢ်လၢဟီၣ်ခိၣ်တပၤလၢၤတဂ့ၤမ့ၢ်နီၤ. ပကဆိကမိၣ်က့ၤတၢ်လၢသူၣ်ဂ့ၢ်သးကျိၤတပၤ, ဘၣ်မနုၤအဃိ တနံၤညါအံၤ ကစၢ်ယွၤအတၢ်အုၣ်က့ၤခီၣ်က့ၤပှၤဝံၤအလီၢ်ခံဒီး ပတၢ်ဒိၣ်ထီၣ်တနံၤဘၣ်တနံၤ, ဘၣ်မနုၤအဃိပကဘၣ်အိၣ်ဒီးတၢ်ထုကဖၣ်, ဘၣ်မနုၤအဃိပကဘၣ်ဒိၣ်ထီၣ်လၢတၢ်မၤလိသကိးကစၢ်ယွၤအကလုၢ်ကထါ, ဘၣ်မနုၤအဃိကစၢ်ယွၤကတဲာ်ကတီၤဂၤမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် ပမ့ၢ်ဆိကမိၣ်မး ပနၢ်ပၢၢ်က့ၤအခီပညီလီၤ. ပမ့ၢ်တဆိကမိၣ်န့ၣ် အိၣ်ဒၣ်ထဲတၢ်တီၣ်ဒ့ၣ်တီၣ်ကမၣ်လိာ်သးလီၤ. ဘၣ်ဆၣ်ပမ့ၢ်က့ၤဆိကမိၣ်က့ၤလီၤတံၢ်လီၤဆဲးန့ၣ် မ့ၢ်ဝဲဒၣ်ကစၢ်ယွၤမၤတၢ်, ကစၢ်ယွၤမၤတၢ်နီၤ. မိၢ်ခရံာ်တၢ်အိၣ်ဖှိၣ်တခါကကဲထီၣ်အဂီၢ်န့ၣ် စးထီၣ်လၢတၢ်မၢလီၢ်လီၤ. ကစးထီၣ်တၢ်မၢလီၢ်တခါအဂီၢ်န့ၣ် မ့ၢ်မတၤဟ့ၣ်လီၤအသးဒ်လဲၣ် ပတသ့ၣ်ညါဘၣ်, ပတသ့ၣ်ညါဘၣ်. ပှၤလၢအလဲၤတၢ်တဟ့ၣ်လီၤအသးဘဲန့ၣ် တၢ်မၢလီၢ်တကဲထီၣ်ဘၣ်. တၢ်မၢလီၢ်တကဲထီၣ် တၢ်အိၣ်ဖှိၣ်တကဲထီၣ်ဘၣ်. အဃိဒီးဝဲ ပလဲၤထံၣ်က့ၤလီၤလၢတၢ်ဒိၣ်ထီၣ်ဝံၤလီၢ်ခံဒီး ပလဲၤအိၣ်အေးဆေးဆေးတသ့ဘၣ်. ပကြၢးဆိကမိၣ်က့ၤနီၤ, ပကြၢးဆိကမိၣ်က့ၤ လ့ၤတံၢ်လ့ၤတီၤ လီၤတံၢ်လီၤဆဲးနီၤ. အခီပညီတၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ပဆိကမိၣ်အီၤသ့ ဒိၣ်ကတၢၢ်လီၤလၢတၢ်ဒုၣ်တၢ်အီၣ်အနွံနီၤ, တၢ်ဒုၣ်တၢ်အီၣ်အဆၢကတီၢ်လီၤ. မ့ၢ်ဆၢကတီၢ်အဂၤန့ၣ် ပဆိကမိၣ်တချုးဘၣ်. ဘၣ်မနုၤတနံၤညါအံၤ ပဆၢကတီၢ်န့ၣ် မ့ၢ်လၢကစၢ်ယွၤအဆၢကတီၢ်လီၤနီၤ. အဃိဒီးတၢ်ဂ့ၢ်သၢန့ၣ် မ့ၢ်ဝဲဒၣ်လၢတၢ်ဒီၣ်တဲာ်ကွံာ်ဟီၣ်ခိၣ်အတၢ်ဆိကမိၣ်ဒီး တၢ်ဆိကမိၣ်က့ၤမိၢ်ခရံာ်အိၣ်ဖှိၣ်အတၢ်သူၣ်လီၤသးလၢပဂီၢ်ဝဲအံၤန့ၣ် မ့ၢ်ပှၤလၢအအဲၣ်တ့ၢ်ကစၢ်ယွၤသ့ၣ်တဖၣ် မၤတ့ၢ်ဝဲဒၣ်ဒ်လဲၣ်ဒ်လဲၣ်ဒီး ပဝဲသ့ၣ်အီၤ ပကဘၣ်ဟဲအိၣ်လီၤလၢ ဇိမ်ကၠဲကၠၣ်ဖိအဂီၢ်လီၤဧါ. မ့ၢ်ပကဘၣ်လၢပှၤလၢခါဆူညါကဂ့ၤဒိၣ်န့ၢ်အလီၢ်အီၤ ပတၢ်ကွၢ်စိကအိၣ်ဒ်လဲၣ်. ပှၤခါဆူညါသ့ၣ်တဖၣ် ကဲဘူၣ်တၢ်ဘါတၢ်ဒီး ကဲဒီးကဘီယူၤတၢ်အဂီၢ် ပကကျဲၤဒ်လဲၣ်ဧါ. တၢ်သ့ၣ်တဖၣ် အလီၢ်လၢပကဘၣ်ဆိကမိၣ်ဒီး လၢတၢ်ဆိကမိၣ်အဖီခိၣ်န့ၣ် တၢ်ဆိၣ်ဂ့ၤအီၤကမၤအသး ဒီးလၢတၢ်ဆိကမိၣ်အဖီခိၣ်န့ၣ်လီၤ ကစၢ်ယွၤန့ၣ် ကအီၣ်ဃိထီၣ်ကျဲမ့ၢ်နီၤ. အဃိဒီးတနံၤညါအံၤလၢတၢ်ဒုၣ်တၢ်အီၣ်ဆၢကတီၢ်န့ၣ် အလီၢ်လၢပကဆိကမိၣ်လီၤတံၢ်လီၤဆဲးမ့ၢ်နီၤ. ဒီးလွံၢ်ခါတခါန့ၣ်မ့ၢ်ဝဲဒၣ် တၢ်သုးဘူးရ့လိာ်သးဒီးကစၢ်ယွၤနီၤ. ဘုရားထံသို့ နီးကပ်စွာတိုးဝင်ခြင်းနီၤ. တၢ်သုးဘူးသးဒီးကစၢ်ယွၤန့ၣ် တမ့ၢ်တၢ်ညီညီဖိတခါဘၣ်နီၤ. ဆိကမိၣ်ကွၢ် ထဲလီၤအခဲအံၤပဒီပုၢ်ဒီဝဲၢ်နီၤ, ဒ်သိးအခဲအံၤ ယမ့ၢ်မၤကမၣ်ဘၣ်သရၣ်ဒိၣ်တခါခါန့ၣ် ယဟဲတဘူၣ်ဘၣ်. အဝဲအံၤန့ၣ်မ့ၢ်လီၤအအံၤဖိလီၤနီၤ, ဟီၣ်ခိၣ်လီၤ, ဟီၣ်ခိၣ်ဒီးအအံၤဖိလီၤနီၤ. ယဟဲတဘူၣ်ဘၣ်. ယမ့ၢ်မၤကမၣ်ဘၣ်တခါခါ, ဒ်သိးယမ့ၢ်ဃ့လိာ်ဘၣ်အတိၢ်ဒီး ယမ့ၢ်တဲဘၣ်လၢသရၣ် ယကဟ့ၣ်နၤမုၢ်ပှဲၤနံၤဒီး မုၢ်နံၤဝဲန့ၣ်ယဟ့ၣ်အီၤမ့ၢ်တန့ၢ်န့ၣ်, ယဟဲတဘူၣ်ဘၣ်. ယဟဲမ့ၢ်ဘူၣ်စ့ၢ်ကီး မ့ၢ်ဒၣ်ယမၤတရီတပါအီၤလီၤ. မ့ၢ်ဒၣ်ယတဂရုစိုက်အီၤလီၤ. အခီပညီယပာ်ဖျါလီၤယတၢ်တဂရုစိုက်. အဃိတနံၤညါအံၤ တၢ်ဒုၣ်တၢ်အီၣ်အခီပညီလွံၢ်မံၤတမံၤလၢအမ့ၢ်ဒၣ် တၢ်သုးဘူးပသးဒီးကစၢ်, တၢ်သုးဘူးပသးဒီးကစၢ်ဘူးဘူးတံၢ်တံၢ်နီၤ, နီးကပ်စွာတိုးဝှေ့ခြင်း, တၢ်သုးဘူးပသးဒီးကစၢ်ဘူးဘူးတံၢ်တံၢ်စ့ၢ်ကီး ပကဘၣ်ဆိကမိၣ်က့ၤလၢ တနံၤညါအံၤ တဘျီတဘျီ ပစံးတၢ်ဒိနီၤ, လီၤဆီဒၣ်ပှၤ အါဂၤမ့ၢ်နီၤ, အပျဲၢ်အဘီၣ်အါဂၤန့ၣ် တၢ်ဆံဆဲၣ်ပူန့ၣ် မ့ၢ်ဝဲဒၣ်ကစၢ်ယွၤအစ့နီၤ, ကစၢ်ယွၤအစ့ဒၣ်လဲာ်တဘျီတဘျီန့ၣ် ပတဟ့ၣ်ဘၣ်ကစၢ်ယွၤဘၣ်ဒီး ပသူအီၤဘၣ်အအိၣ်ဝဲ, ဒီးပတပာ်တၢ်နီတမံၤဘၣ်ဒီး ပဟဲလၢကစၢ်ယွၤအအိၣ်န့ၣ် မ့ၢ်ပသုးဘူးပသးဆူကစၢ်ယွၤအအိၣ် မ့ၢ်ပမၤတရီတပါကစၢ်ယွၤလဲၣ်နီၤ. တၢ်ဝဲအံၤလီၢ်လၢပကဘၣ်ဆိကမိၣ်နီၤ. အဃိန့ၣ် တစဲးခံဘၣ် ပဃ့ပျၢ်သ့နီၤ, ပဃ့ပျၢ်သ့, ကစၢ်ယွၤသးလီဝဲဒၣ် ပဃ့ပျၢ်လီၤပသးဒီး သုးဘူးပသးဆူအအိၣ်နီၤ. ကစၢ်ယွၤတဃ့က့ၤပဘူးပလဲဘၣ်, ကဃ့က့ၤတၢ်နီတမံၤဘၣ်, ဃ့ဒၣ်သ့ၣ်ညါလီၤနမၤကမၣ်ယၤဒီး ဃ့ပျၢ်လီၤလီၤနသးန့ၣ် ထဲနံၤန့ၣ် ကစၢ်ယွၤသးမံလၢပကသုးဘူးပသးဆူအအိၣ်နီၤ. အဃိန့ၣ် ခဲကနံၣ်အံၤ ပဟဲသုးဘူးပသးဆူ တဘျီဘျီပဟဲနုာ်လီၤတၢ်ဒုၣ်တၢ်ဃံဘါထု ပတမၤန့ၢ်က့ၤတၢ်အစၢသ့ၣ်တဖၣ်န့ၣ် မ့ၢ်လၢအိၣ်ဒၣ်ပဆိကမိၣ်လၢပနုာ်လီၤ သုးဘူးပသးလၢကစၢ် ဘၣ်ဆၣ်အနီၢ်နီၢ်တခီ ပတတုၤလၢကစၢ်အခီၣ်ထံးဘၣ်. ပတတုၤကစၢ်အခီၣ်ထံးအဃိန့ၣ် ကစၢ်အစုယူာ်ဖီၣ်တၢ်တတုၤလၢပအိၣ်စ့ၢ်ကီးဘၣ်. ဘၣ်မနုၤအဃိလဲၣ်, တၢ်နီၣ်တၢ်ဘျးအိၣ်ဝဲဒၣ်အါမံၤနီၤ, လၢတၢ်တဂၤဒီးတဂၤ ပျၢ်လီၤတၢ်ကမၣ်တကဲသ့ၣ်တဖၣ်မ့ၢ်ဂ့ၤမ့ၢ်နီၤ. အဃိတနံၤညါအံၤမ့ၢ်နီၤ သးအိၣ်နီၢ်နီၢ်လၢ တနံၤညါအံၤ ပတၢ်နုာ်လီၤဆူတၢ်ဒုၣ်တၢ်အီၣ်အံၤန့ၣ် မ်ပကမၤန့ၢ်တၢ်အစၢသပှၢ်ကတၢၢ်မ့ၢ်နီၤ, ကမၤန့ၢ်တၢ်စၢသပှၢ်ကတၢၢ်န့ၣ် အခဲအံၤ လၢပတၢ်နုာ်လီၤလံ ပတၢ်သုးဘူးပသးလၢကစၢ်န့ၣ်နီၤ မ်ပကဆိကမိၣ်က့ၤ, ပကဆိကမိၣ်က့ၤ ပမၤကမၣ်ကစၢ်နီၤ, ပဆိကမိၣ်က့ၤ ပမၤကမၣ်ကစၢ်ဒ်အိၣ်ဝဲဒၣ်အကံအကဲလီၤနီၤ, ပဆိကမိၣ်မးတလၢာ်ဘၣ်နီၤ, ဘၣ်ဆၣ်အိၣ်ဒၣ်ဝဲတခါလၢ ဃ့ပျၢ်လၢတၢ်သူၣ်အ့ၣ်တဲာ်သးအ့ၣ်တဲာ်နီၢ်နီၢ်လီၤနီၤ, မဲာ်ထံလီၤသ့လီၤ, မဲာ်ထံလီၤသ့, ဟီၣ်ယၢၤသ့လီၤ, ကီၢ်ကလူးအ့ၣ်ခါသ့လီၤ, ပအိၣ်လၢကစၢ်ယွၤအခီၣ်ထံး လိၣ်လိၣ်လၢ်လၢ်နီၤ, နတၢ်ကမၣ်မ့ၢ်အိၣ်သပှၢ်ကတၢၢ် နမဲာ်ထံကလီၤသပှၢ်ကတၢၢ်လီၤ တနံၤညါအံၤနီၤ, အဃိဒီးပတဂ့ၤဘၣ်မး လၢကစၢ်ယွၤအမဲာ်ညါ, ဘၣ်ဆၣ်ကစၢ်ယွၤဂ့ၤလၢပဂီၢ်ဒ်ဒိၣ်မးလီၤမးနီၤ, အဃိဒီးတနံၤညါအံၤ တၢ်ကါဒိၣ်လၢတၢ်ဒုၣ်တၢ်အီၣ်အခီပညီန့ၣ် မ့ၢ်တၢ်ရ့လိာ်ပသးဒီးကစၢ်ယွၤဘူးဘူးတံၢ်တံၢ်အဝဲအံၤန့ၣ် မ့ၢ်တၢ်ဝဲအံၤတၢ်ကါဒိၣ်လီၤနီၤ, မ့ၢ်ပသူကမၣ်ဘၣ်အကျိၣ်အစ့သ့ၣ်တဖၣ်, မ့ၢ်ပမၤကမၣ်ဘၣ်အဖိအလံၤသ့ၣ်တဖၣ်န့ၣ် ပဆိကမိၣ်ဒၣ်ပသုးဘူးပသးဆူ ဘၣ်ဆၣ်ကဲထီၣ်ပမၤတရီတပါအီၤ, အဃိန့ၣ် ပတမၤန့ၢ်တၢ်အစၢဘၣ်. အဃိန့ၣ်ဝဲအံၤန့ၣ် မ့ၢ်ဆၢကတီၢ်နၣ်ရံၣ်ခဲအံၤ ပကဆိကမိၣ်က့ၤပတၢ်အိၣ်မူလီၤတံၢ်လီၤဆဲး, ဆိကမိၣ်မ့ၢ်ပမၤကမၣ်မတၤဃ့ပျၢ်, ဃ့ပျၢ်ကစၢ်ယွၤ, ပမၤကမၣ်ဘၣ်ဒီးကစၢ်ယွၤလၢဃ့ပျၢ်လၢပသူၣ်ကံၢ်သးလဲပူၤနီၤ, တဂၤဘၣ်တဂၤဒီး ပတၢ်ရ့လိာ်သးဒီး ပကမၤန့ၢ်ကစၢ်ယွၤဟဲအိၣ်ဒီးပှၤ, ပကမၤန့ၢ်ပတုၤဃီၤဆူကစၢ်ယွၤအအိၣ်, တၢ်ကလၢၤ တၢ်ကဘၣ်ဝဲတခါခါ လၢဆၢကတီၢ်နၣ်ရံၣ်ခဲအံၤ သပှၢ်ကတၢၢ်လီၤနီၤ, တုၤပထိၣ်ကဆှၣ်လီၤပသးနီၢ်နီၢ်ဒီးပသုးဘူးကီၢ်ပသးန့ၣ် ပကမၤန့ၢ်တၢ်သပှၢ်ကတၢၢ်လီၤနီၤ, ခဲအံၤန့ၣ် ယဲၢ်ခါတခါလၢအမ့ၢ်ဝဲဒၣ် တၢ်ဒုၣ်တၢ်အီၣ်အခီပညီန့ၣ်နီၤ, တၢ်ဒုၣ်တၢ်အီၣ်အခီပညီန့ၣ် လၢအကတၢၢ်တခါန့ၣ်မ့ၢ်ဝဲဒၣ် ပအၢၣ်လီၤလၢကစၢ်ဧၢ, တၢ်ကွၢ်ဆၢၣ်မဲာ်လၢအအိၣ်ဒီးပှၤခဲအံၤဒုး ပမၤအီၤလၢပဂံၢ်ပဘါတသ့ဘၣ်, မ့ၢ်ဝဲဒၣ်ပအၢၣ်လီၤ, ပမၤလၢပဂံၢ်ပဘါတသ့လၢၤဘၣ်, ပမၤကွၢ်ဝံၤလံ, လံတက့ၤတသ့လၢၤဘၣ်, မၤစ့ကျဲလၢတအိၣ်လၢၤဘၣ်, အဝဲအံၤန့ၣ်မ့ၢ်ဝဲဒၣ် မိမိမတတ်နိုင်ကြောင်းကို အကြွင်းမဲ့ဝန်ခံခြင်း, အဝဲအံၤန့ၣ်မ့ၢ်ဝဲဒၣ် ယဲၢ်ခါတခါ, အဃိဒီးတနံၤညါအံၤ ပတၢ်နုာ်လီၤဆူတၢ်ဒုၣ်တၢ်အီၣ်အဝဲအံၤန့ၣ် ပကမၤလၢပှဲၤတၢ်အခီပညီသ့ၣ်တဖၣ်အံၤနီၤ, မ့ၢ်တၢ်အလီၢ်လံၤလီၤနီၤ, မ့ၢ်သရၣ်သမါသိၣ်လိသ့ဝဲဒၣ်အဘျီတဖၣ်အဘျီလီၤနီၤ, ဘၣ်ဆၣ်သနာ်က့ဒီးတနံၤညါအံၤ တၢ်သိၣ်လိဝဲယဲၢ်ဒီး ပကဒုးမုၢ်အီၤအနီၢ်ကီၢ်မးနီၤ, တၢ်သုးဘူးကီၢ်ပသးအဝဲအံၤမ့ၢ်ဂ့ၤ, ပတၢ်အးလီၤပသးလၢ ယမၤတသ့လၢၤဘၣ်န့ၣ်နီၤ, ယမၤတသ့လၢၤဘၣ်ဘီန့ၣ်ဒီး မၤတသ့လၢၤဘၣ်လီၤန့ၣ်နီၤ, ပကဒုးမုၢ်အီၤလီၤန့ၣ်, မၤတသ့လၢၤဘၣ်ဘီဒီး တဘၣ်ဟးဃုလၢကျဲအဂၤတဂ့ၤန့ၣ်နီၤ, ပအးလီၤလီၤပသးလၢလၢဆ့ဆ့လၢအစုဘၣ်နီၤ. တနံၤညါအံၤ ကစၢ်ယွၤကသးခုလၢ ပခရံာ်တၢ်အိၣ်ဖှိၣ်တဖုအံၤ အတၢ်သုးဘူးဃီၤသးဆူကစၢ်ယွၤအအိၣ်ဒီး ပဝဲစ့ၢ်ကီးပကမၤန့ၢ်တၢ်သးခုသပှၢ်ကတၢၢ်အဂီၢ်န့ၣ် အလီၢ်အိၣ်လၢ တၢ်ဒုၣ်တၢ်အီၣ်ဒီးတၢ်ဃ့ဘါထုကဖၣ်တၢ်အခီပညီအံၤ ပကဘၣ်နၢ်ပၢၢ်အီၤဒီး တမ့ၢ်လၢပနၢ်ပၢၢ်အီၤဒီးဝံၤဘၣ်, ကမ့ၢ်ဝဲဒၣ်လၢတနံၤညါအံၤ ပကမူထွဲအီၤန့ၣ် အဃိဒီးပကဆိကမိၣ်က့ၤ လီၤတံၢ်လီၤဆဲးနီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကတိၤဆှၢနုာ် လၢအမ့ၢ်ဝဲဒၣ် တၢ်ဒုၣ်တၢ်အီၣ်အ အခီပညီဖိန့ၣ်လီၤ. ဘၣ်န့ၣ်ပကကွၢ်က့ၤတၢ်ဂ့ၢ်ဖိနီၤ, တၢ်ဂ့ၢ်တၢတမံၤ ဘၣ်မနုၤအဃိပဘၣ်ဒုၣ်တၢ်အီၣ်လဲၣ်, တၢ်ဂ့ၢ်တၢနီၤ, တၢ်ဂ့ၢ်တၢ, ဘၣ်မနုၤအဃိပဘၣ်ဒုၣ်တၢ်အီၣ်လဲၣ်နီၤ. အဝဲန့ၣ် ပမ့ၢ်ကွၢ်လၢ လံာ်စီဆှံတဆၢလၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 31 အဆၢဖိ 11 တုၤလၢ 13 နီၤ, ပှၤလၢအကွဲးနီၣ်တၢ်သ့ၣ်တဖၣ်မ့ၢ်အိၣ် ဒ်သိးကွဲးနီၣ်ဝဲကချုးအဂီၢ်န့ၣ်, 1 ၡမူၤအ့လး အဆၢဒိၣ် 31 အဆၢဖိ 11 တုၤလၢ 13 မ့ၢ်နီၤ, ဘၣ်မနုၤအဃိပဘၣ်ဒုၣ်တၢ်အီၣ်လဲၣ်နီၤ. လံာ်စီဆှံတဲဝဲဒၣ်, ဒီးတုၤပှၤယၤဘ့းကံလၤယၤဖိ နၢ်ဟူတၢ်လၢပှၤဖလ့ၡသးဖိ မၤဘၣ်စီၤစီလူးဒီး, ပှၤသုးဖိခဲလၢာ်ဂဲၤဆၢထၢၣ်, ဒီးလဲၤတၢ်သီတနၤကျၢၤ, ဒီးဟံးန့ၢ်စီၤစီလူးအစိၣ်, ဒီးအဖိခွါတဖၣ်အစိၣ်လၢ ဘ့ၣ်ၡးအဝ့ၢ်ခိၣ်ဒု, ဒီးဟဲဝဲဆူယၤဘ့း, ဒီးကုၢ်ဃိထီၣ်အီၤန့ၣ်, ဒီးဟံးန့ၢ်အဃံ, ဒီးခူၣ်လီၤကွံာ်အီၤလၢသ့ၣ်တထံၣ်န့ၣ်အဖီလာ် လၢယၤဘ့း, ဒီးဒုၣ်တၢ်အီၣ်နွံနံၤလီၤ. လၢပခိၣ်နၢ် လၢအအဲၣ်ပှၤ လီၤမၢ်အခါန့ၣ် ပအိၣ်ဒီးတၢ်ဒုၣ်တၢ်အီၣ်နီၤ. ဘၣ်မနုၤအဃိပဘၣ်ဒုၣ်တၢ်အီၣ်လဲၣ်န့ၣ်နီၤ, ဖဲပခိၣ်ပနၢ်လၢအအဲၣ်ပှၤ လီၤ, ပခိၣ်ပနၢ်လၢအအဲၣ်ပှၤသံကွံာ်အခါ, သံကွံာ်အခါန့ၣ် မ့ၢ်စ့ၢ်ကီးတၢ်ဒုၣ်တၢ်အီၣ်. တနံၤညါအံၤစ့ၢ်ကီး ပဝဲပအိၣ်လၢကီၢ်ပယီၤ ခိၣ်နၢ်လၢအအဲၣ်ဒူဖိသဝီဖိသ့ၣ်တဖၣ်သံ, ခိၣ်နၢ်လၢတအဲၣ်ဒူဖိသဝီသ့ၣ်တဖၣ်ပၢတၢ်, အဃိန့ၣ် အလီၢ်အိၣ်ဒိၣ်မးလၢတၢ်ဂ့ၢ်ဝဲအံၤန့ၣ် ပတဒုၣ်တၢ်အီၣ်တသ့ဘၣ်. ကျဲအိၣ်ဒၣ်ထဲတဘိလၢပမၤန့ၢ်က့ၤကသ့, ပကမၤန့ၢ်က့ၤ ထံကီၢ်ခိၣ်နၢ်လၢအအဲၣ်ထံဖိကီၢ်ဖိ, ဒီးဒုးအိၣ်က့ၤ ကတဲာ်ကတီၤက့ၤထံဖိကီၢ်ဖိ ဒ်တၢ်ဘၣ်ဘျိးဘၣ်ဒါအသိးန့ၣ် ပမၤန့ၢ်အီၤသ့ဒၣ်လၢကျဲထဲတဘိလၢတၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်လီၤ. အဃိဒီး တနံၤညါအံၤနီၤ ဖဲဆၢကတီၢ်လၢပမၤလိသကိး ဒ်သိးအံၤအခါ လၢပသးအပူၤန့ၣ်နီၤ ပဃ့ဘါထုကဖၣ်ဒီးတဲတၢ်လၢကစၢ်ယွၤသ့လီၤ. ကစၢ်, ပသးအုး လၢထံကီၢ်ခိၣ်နၢ်လၢအအဲၣ်ထံဖိကီၢ်ဖိသ့ၣ်တဖၣ်တအိၣ်ဒီးပှၤဘၣ်. လီၤမၢ်, တနံၤညါအံၤပလိၣ်ဘၣ်က့ၤ ထံကီၢ်ခိၣ်နၢ်လၢအအဲၣ်ထံဖိကီၢ်ဖိသ့ၣ်တဖၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် တၢ်ဒုၣ်တၢ်အီၣ် တၢ်ဒုၣ်တၢ်အီၣ်အဂ့ၢ်အကျိၤအကျါန့ၣ်မ့ၢ်ဝဲဒၣ် တမံၤစ့ၢ်ကီးလီၤနီၤ. ဒီးတၢ်ဂ့ၢ်အသီတမံၤလၢအဘၣ်ဃးဒီး ဘၣ်မနုၤအဃိပဘၣ်ဒုၣ်တၢ်အီၣ်လဲၣ်, တၢ်ဂ့ၢ်ခံမံၤတမံၤန့ၣ် ပကထံၣ်ဘၣ်ဝဲဒၣ်လၢ 1 ၡမူၤအ့လးအဆၢဒိၣ် 1 အဆၢဖိ 7 နီၤ. 1 ၡမူၤအ့လးအဆၢဒိၣ် 1 အဆၢဖိ 7 နီၤ, မ့ၢ်ဒၣ်လံာ်စီဆှံအဆၢလၢပမၤလိညီနုၢ်အီၤလီၤနီၤ, မ့ၢ်ဒၣ်လၢပသ့ၣ်ညါအီၤလီၤနီၤ. ဖဲန့ၣ်တဲဝဲဒၣ်နီၤ, ဒီးအဝဲဒၣ်မၤဒ်န့ၣ်တနံၤဘၣ်တနံၤလီၤ. တုၤအလဲၤထီၣ်ဆူယွၤအဟံၣ်ဒီး မၤကိၢ်မၤဂီၤအသးဒ်န့ၣ်လီၤ. ဒီးအမဲာ်ထံလီၤ, ဒီးတအီၣ်ဘၣ်တၢ်ဘၣ်. အဝဲအံၤ မိၢ်တဂၤ ခီဖျိလၢဖိတအိၣ်အဃိဒီး ဘၣ်တၢ်ဆီၣ်သနံးအီၤ, ပှၤမ့ၢ်ထံၣ်အီၤဒီးပှၤတဲလၢမိၢ်လၢအတူၢ်ဖိ, ပှၤမ့ၢ်ထံၣ်အီၤဒီးပှၤကတိၤတရီတပါအီၤ, အသးဆါ အသးတမုာ်ဘၣ်. အဃိဒီးတနံၤညါအံၤ လၢပတၢ်အိၣ်မူအပူၤစ့ၢ်ကီး တၢ်သးဆါတၢ်သးတမုာ်ကဘၣ်ပှၤတဂၤတဂၤဒ်တဒ်သိးဘၣ်, တဂၤတဂၤတဒ်သိးဘၣ်. ခီဖျိလၢပဒ့ၣ်ကိၢ်ကမၢ်ကိၢ်အဃိ ပှၤကကတိၤတရီတပါပှၤအိၣ်, ခီဖျိလၢ ပတၢ်အိၣ်မူတလီၤပလိာ်ဒီးပှၤညီအဃိဒီး ပှၤကကတိၤတရီတပါထံၣ်တရီတပါပှၤသ့ၣ်တဖၣ်စ့ၢ်ကီး ကအိၣ်ဝဲလီၤ. ဖဲဒ်သိးနံၤဆၢကတီၢ်န့ၣ် ပသးကမၤဒ်လဲၣ်, ပမၤတၢ်မနုၤမးတသ့ဘၣ်. မိၢ်တဂၤအံၤစ့ၢ်ကီး မၤမနုၤမးတဘၣ်ဘၣ်, မၤမနုၤမးတဘၣ်ဘၣ်. တနံၤဘၣ်တနံၤ တနံၤဘၣ်တနံၤ အိၣ်ဒၣ်ပှၤဒုၣ်ဒွဲၣ်အီၤလီၤ. ဘၣ်ဆၣ်သနာ်က့ဒီး တုၤမဲာ်ထံမဲာ်နိဒီးဒုၣ်တၢ်အီၣ်တဘျီဃီန့ၣ်ဒီး ပထံၣ်ဘၣ်က့ၤလၢ အတၢ်ကွၢ်ဆၢၣ်မဲာ်ဝဲအံၤန့ၣ် ကစၢ်ယွၤမၤထူၣ်ဖျဲးန့ၢ်အီၤအဃိန့ၣ်မ့ၢ်နီၤ. တနံၤညါအံၤနီၤ မဲာ်ဆှးတဂ့ၤနီၤ, တၢ်တီၤလီၤလၢကစၢ်ယွၤအမဲာ်ညါဒီးမဲာ်ထံမဲာ်နိ တမ့ၢ်တၢ်လီၤမဲာ်ဆှးဘၣ်. ခီဖျိပကြၢးမဲာ်ဆှးတၢ်အလီၢ်န့ၣ် ပတမဲာ်ဆှး, ပမဲာ်ဆှးတၢ်လၢပတမဲာ်ဆှးအလီၢ်သ့ၣ်တဖၣ်နီၤ. တၢ်အိၣ်ဖှိၣ်တနီၤနီၤန့ၣ် နလဲၤဘါယွၤ တမ့ၢ်လၢတၢ်ဒုၣ်တၢ်အီၣ်ဆၢကတီၢ်ဘၣ်, တၢ်ဘၣ်ဆၢကတီၢ်လီၤ. ဃ့လီၤပျၢ်လီၤတၢ်ကမၤပှဲၤမးဒီးမဲာ်ထံမဲာ်နိနီၤ, တဂၤတဂၤန့ၣ် လၢတၢ်သကွံာ်သညါ အါတက့ၢ်တၢ်အိၣ်ဖှိၣ်လၢအဒိၣ်ထီၣ်တီတီပူၤ အစံးထီၣ်စံးစံးပူၤယါနီၤ, တၢ်အိၣ်ဖှိၣ်ဒိၣ်အါတက့ၢ်အိၣ်တဂၤလၢအဂလီၢ်တဂၤလၢအလီၢ်နီၤ. အဃိတနံၤညါအံၤ ပဟဲလၢကစၢ်ယွၤအအိၣ်န့ၣ် မ့ၢ်တၢ်အကါဒိၣ်လၢတၢ်အဲၣ်လီၤသး တၢ်ပျၢ်လီၤတၢ်ကမၣ်ဝဲမ့ၢ်တၢ်ကါဒိၣ်နီၤ. အဃိဒီးတနံၤညါအံၤနီၤ တၢ်ဂ့ၢ်ခံထံၣ်တထံၣ်န့ၣ် လၢတၢ်ကွၢ်ဆၢၣ်မဲာ်ဒ်သိးအံၤသ့ၣ်တဖၣ်စ့ၢ်ကီး ကျဲအိၣ်ဒၣ်ထဲတဘိလၢတၢ်ထုကဖၣ် တၢ်ဒုၣ်တၢ်အီၣ်ဒီးထုကဖၣ်အဃိလီၤ. ဒီးသၢမံၤတမံၤ သၢမံၤတမံၤန့ၣ် ပကထံၣ်ဘၣ်ဝဲဒၣ်လၢ 2 ၡမူၤအ့လး အဆၢဒိၣ် 12 အဆၢဖိ 16, 2 ၡမူၤအ့လး အဆၢဒိၣ် 12 အဆၢဖိ 16, ဒီးစီၤဒၤဝံးဃ့ကညးယွၤလၢဖိသၣ်အဂီၢ်, ဒီးစီၤဒၤဝံးဒုၣ်တၢ်အီၣ်တၢ်အီ, ဒီးလဲၤနုာ်ဝဲဒီးမံလီၤသီတနၤကျၢၤလၢဟီၣ်ခိၣ်အဖီခိၣ်လီၤ. ဖဲပတၢ်နံၣ်ခါနီၤ ဖဲပမၤကမၣ်ဘၣ်တၢ်လၢ တဘျီတဘျီ ပတဆိကမိၣ်မးလၢတၢ်ကမၣ်ဘၣ်ဒီး ပမၤကမၣ်ဘၣ်အီၤညီညီဘှါဘှါနီၤ မၤကမၣ်ဘၣ်. တနံၤညါအံၤစီၤဒၤဝံးစ့ၢ်ကီး မၤကမၣ်ဘၣ်တၢ်, မၤကမၣ်ဘၣ်တၢ်တုၤဒၣ်လဲာ် ဝံဟဲတဲအီၤန့ၣ် တဆိကမိၣ်လၢတၢ်မၤကမၣ်တၢ်ဒံးဘၣ်နီၤ. ဘၣ်ဆၣ်တုၤအသ့ၣ်ညါဝဲလၢတၢ်မၤကမၣ်တၢ်တဘျီဃီဃီန့ၣ် ပထံၣ်ဘၣ်လၢ တီၤလီၤကဒွံကျိာ်ဒီး ဃ့ဘါထုကဖၣ်ဒီးသပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး ဖိဒုတမူထီၣ်ဘၣ်, ဘၣ်ဆၣ်ယွၤတထုးကွံာ် ယွၤအသးစီဆှံလၢအပူၤဘၣ်. ယွၤတထုးကွံာ်ယွၤအသးစီဆှံလၢအပူၤဘၣ်. တနံၤညါအံၤ လၢတၢ်ကမၣ်, တနံၤညါအံၤ စီၤဒၤဝံး မၤကမၣ်တၢ်ဒီး ဝံဟဲတဲဘၣ်အီၤအခါန့ၣ် အဝဲတသ့ၣ်ညါလီၤအသးဘၣ်. အဝဲတဆိကမိၣ်လၢတၢ်မၤကမၣ်တၢ်. ဒ်န့ၣ်အသိးတနံၤညါအံၤပဝဲသ့ၣ်နီၤ ပမၤကမၣ်တၢ်အါကံနီၤ ပတဆိကမိၣ်ဘၣ်, ပတဆိကမိၣ်လၢပမၤကမၣ်တၢ် ပကတိၤ, ပကတိၤတၢ် ပကတိၤထီၣ်ဖျဲးလီၤတၢ်ဖျဲးဖျဲး, ပကတိၤထီၣ်ဖျဲးတၢ်ဖိတဘီန့ၣ် ပှၤတဂၤအမဲာ်ကဲထီၣ်လီၤလီၤဆီဆီလီၤနီၤ. ပတၢ်ပဒ်ပတဲလီၤဒ်ယိယိဖိလီၤ ပတဲနၤ. အဃိန့ၣ် တၢ်ပၢၤပပျ့ၤတခါအံၤမ့ၢ်တၢ်အကါဒိၣ်ဒိၣ်မးလီၤနီၤ. ပကတိၤသကိးတၢ်ပှၤအါဂၤလီၤ ကတိၤကတိၤနၤကတိၤယၤကတိၤဒ်သိးလၢပကတိၤလိာ်ကွဲလိာ်သး လိာ်ကွဲလိာ်သးဘၣ်ဆၣ် ပှၤတနီၤနီၤဘၣ်ကဲထီၣ်က့ၤတၢ်ဘၣ်ဒိဘၣ်ထံးလၢအဂီၢ်ဖးဒိၣ်နီၤ. သ့ၣ်တဖၣ်အံၤန့ၣ်မ့ၢ်တၢ်ကမၣ်ဖးဒိၣ်လီၤနီၤ. ဘၣ်ဆၣ်ပတသ့ၣ်ညါဘၣ်လီၤနီၤ. လၢပတၢ်မၤအပူၤစ့ၢ်ကီးနီၤ လၢပတၢ်မၤအပူၤနီၤ ပတသ့ၣ်ညါဘၣ် ပမၤကမၣ်ဘၣ်ဘျီဘျီနီၤ. ဒီးပမၢပှၤညီ ပမၢပှၤညီဝဲဒီး ပှၤတမၤန့ၢ်ဝဲတဘျီဃီ ပသးတထီပဆၢတမၤ တၢ်သ့ၣ်တဖၣ်နာ်က့န့ၣ်နီၤ အဝဲတမၤန့ၢ်ပှၤဘၣ်န့ၣ် တမ့ၢ်လၢတအဲၣ်ဒိးမၤဘၣ်မးနီၤ. အဝဲတဘျီဘျီန့ၣ် အဝဲသ့ၣ်ညါတၢ်ဒိၣ်န့ၢ်ပှၤ ခီၣ်ဝဲတၢ်ဆၢကတီၢ်ဝဲတမၤန့ၢ်ဒံးပှၤ ကမၤန့ၢ်ဝဲအဂ့ၤကတၢၢ်အဂီၢ် တၢ်တလၢတပှဲၤအိၣ်ဒီးအီၤဒံးအဃိဒီးခီၣ်တၢ်ဆၢကတီၢ် ဝဲအံၤန့ၣ် ပခီၣ်တၢ်တကဲပဆၢတမၤ တၢ်ဒ်သိးအံၤသ့ၣ်တဖၣ်စ့ၢ်ကီး မ့ၢ်ပမၤကမၣ်တၢ် မၤကမၣ်တၢ် မ့ၢ်က့ၤဆိကမိၣ်ထဲပမၤကမၣ်တၢ်လီၤနီၤ. ပမၤကမၣ်တၢ်သ့ၣ်တဖၣ်အါမးလီၤ. ခီဖျိလၢတၢ်ဒ်အံၤအသိးသ့ၣ်တဖၣ်အဃိဒီးနီၤ လၢသူၣ်ဂ့ၢ်သးကျိၤပတၢ်ဒိၣ်ထီၣ်သ့ၣ်တဖၣ် လၢနီၢ်ခိတပှၤဒ်ပဒိၣ်ထီၣ်ဘၣ် ဘၣ်ဆၣ်လၢသူၣ်ဂ့ၢ်သးကျိၤပတၢ်ဒိၣ်ထီၣ်န့ၣ် တၢ်ရ့လိာ်ပသးဒီးကစၢ်ယွၤ မ့ၢ်လီၤဖးဒုန့ၣ် အဝဲအဆင်တပြေ အဃိဒီးတနံၤညါအံၤမ့ၢ်တၢ်အကါဒိၣ်ဒိၣ်မးလၢတၢ်ရ့ဒီးကစၢ် သုတလီၤဖးတဂ့ၤအဂီၢ်န့ၣ် တၢ်ဒုၣ်တၢ်အီၣ်ဒီးတၢ်ကွၢ်တၢ်ဆူကစၢ်အိၣ်လီၤ. ဒီးကျဲအဂၤမးတအိၣ်လၢၤန့ၣ် ကျဲအဂၤတအိၣ်လၢၤဘၣ်. ကျဲအဂၤ ကျဲအိၣ်ဒၣ်လၢ ပကဘၣ်ကွၢ်ထီၣ်တၢ်တၢ်ဆူကစၢ်ယွၤအအိၣ်လီၤ. ဒီးအဂၤတဆၢ အဂၤတခါလၢဘၣ်ဃးဒီးတၢ်ဒုၣ်တၢ်အီၣ် ပကထံၣ်ဘၣ်ဝဲဒၣ်လၢ ဝံဒၤနံးယ့လးအဆၢဒိၣ် 6 အဆၢဖိ 17 ဒီးတုၤလၢ 19 န့ၣ် ဝံဒၤနံးယ့လးအဆၢဒိၣ် 6 အဆၢဖိ 17 တုၤလၢ 19 န့ၣ် တဲဝဲဒၣ်နီၤ, ဒီးပှၤဟဲစိာ်လၢၢ်တဖျၢၣ်, ဒီးပာ်ဝဲလၢတၢ်ပူၤအခိၣ်ထီၣ်, ဒီးစီၤပၤစဲဃာ်ပနီၣ်အီၤလၢအနီၢ်စဲဃာ်ပနီၣ်ဒၣ်ဝဲ, ဒီးလၢအပဒိၣ်ဖးဒိၣ်တဖၣ်အနီၢ်စဲဃာ်ပနီၣ် ဒ်သိးတၢ်ကုၢ်ဝဲလၢစီၤဒၤနံးယ့လးအဂ့ၢ်အသုတကဒံကဒါတဂ့ၤလီၤ. တုၤနုၤတစု စီၤပၤလဲၤနုာ်ဆူအနူၢ်ပူၤ, ဒီးဒုၣ်တၢ်အီၣ်တၢ်အီသီတနၤကျၢၤ, ဒီးပှၤတဟဲစိာ်ဘၣ်အသံၣ်မါတဖၣ်ဆူအအိၣ်ဘၣ်, ဒီးမံဝဲတန့ၢ်ဘၣ်. ဒီးစီၤပၤဂဲၤဆၢထၢၣ်ဂီၤဂီၤကလဲာ်, ဒီးလဲၤဝဲချ့ချ့ဆူခ့ယုၢ်အပူၤလီၤ. အဝဲအံၤန့ၣ် စီၤပၤဝဲအံၤန့ၣ် ခီဖျိလၢ ဘၣ်တၢ်လံၣ်အီၣ်လီအီၣ်လၢအဝဲအပှၤလၢအနာ်အီၤသ့ၣ်တဖၣ်နီၤ, ပှၤလၢအနာ်အီၤသ့ၣ်တဖၣ်န့ၣ် ကွၢ်ဝဲဒၣ်စီၤဒၤနံးယ့လးတလိၤဘၣ်, ဒီးကူၣ်ဝဲကျဲအဂၤလၢတဘၣ်ဘၣ်. အဃိန့ၣ်ကူၣ်ထီၣ်ဝဲဒၣ်ကျဲခီဖျိလၢ ဒ်သိးကဘါထီၣ်တၢ်, မ့ၢ်တဘါထီၣ်တၢ်ဒီးကတ့ၢ်လီၤဝဲလၢခ့ယိာ်ကပူၤ. ကူၣ်ထီၣ်ဝဲကျဲဒ်နံၤန့ၣ် လဲၤတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢစီၤပၤအအိၣ်န့ၣ် စီၤပၤတသ့ၣ်ညါဝဲတၢ်ဂ့ၢ်လၢကူၣ်ထီၣ်ဝဲဒၣ်စီၤဒၤနံးယ့လးဒ်အံၤဘၣ်. အခီပညီစီၤပၤန့ၣ် ဘၣ်တၢ်လံၣ်အီၣ်လီအီၣ်ကွံာ်အီၤနီၤ, ဘၣ်တၢ်လီအီၣ်, ဖဲဘၣ်တၢ်လီအီၣ်အခါစီၤပၤဒၣ်လဲာ် ပထံၣ်လၢ ဒုၣ်တၢ်အီၣ်ဒီးဃ့ဘါထုကဖၣ်လီၤနီၤ. ခီဖျိလၢစီၤဒၤနံးယ့လးအတၢ်ဒုၣ်တၢ်အီၣ်ဃ့ဘါထုကဖၣ်, ခီဖျိလၢစီၤပၤအတၢ်ဒုၣ်တၢ်အီၣ်ဒီးဃ့ဘါထုကဖၣ်အဃိမ့ၢ်ဂ့ၤဒီး ပထံၣ်ဘၣ်လၢ ခ့ယုၢ်သ့ၣ်တဖၣ်န့ၣ် တမၤတံာ်တာ်ဝဲဒၣ်စီၤဒၤနံးယ့လး, တမ့ၢ်ထဲစီၤဒၤနံးယ့လးဒုၣ်တၢ်အီၣ်ဒီးဃ့ဘါထုကဖၣ်ဘၣ်နီၤ. စီၤပၤလၢအအဲၣ်အီၤဒိၣ်မးတဂၤစ့ၢ်ကီး လၢသ့ၣ်ညါလီၤအသးလၢ အီ ယခ့ယပျဲၢ်သ့ၣ်တဖၣ် လံၣ်အီၣ်လီအီၣ်ယၤလံမးလဲၣ်တဘျီဃီန့ၣ် ပီၢ်ယၢ်လီၤက့ၤအသးနီၤ, ဒ်သိးတၢ်ဒ်အံၤ တၢ်သုတဆၢတဲာ်ကမၣ်ဘၣ်တၢ်ဒ်သိးအံၤအဂီၢ်န့ၣ် အဝဲဃ့က့ၤကစၢ်ယွၤတၢ်ကူၣ်သ့နီၤ. အဃိန့ၣ်ပထံၣ်ဘၣ်စ့ၢ်ကီးလၢ တၢ်လီၤလးမၤအသးဒီးအီၤ. အဃိဒီးတနံၤညါအံၤ ဘၣ်မနုၤအဃိ ပဘၣ်ဒုၣ်တၢ်အီၣ်လဲၣ်န့ၣ် တၢ်ဂ့ၢ်ဖိသ့ၣ်တဖၣ်န့ၣ် ပိာ်ထီၣ်အခံတခါဘၣ်တခါနီၤ. ဒီးအိၣ်ဒံးအဂၤတဆၢဖိ အဝဲအံၤန့ၣ် လီၤလးစ့ၢ်ကီးလီၤနီၤ. ပမ့ၢ်ကွၢ်လၢနီၢ်အ့စတၢ် ဆၢဒိၣ် 4 ဆၢဖိ 15 ဒီး 16 နီၤ. နီၢ်အ့စတၢ် ဆၢဒိၣ် 4 အဆၢဖိ 15 ဒီး 16 ဒီး လဲၤဒုးအိၣ်ဖှိၣ်ရိဖှိၣ်ကယဲၢ်ပှၤယူဒၤဖိလၢပှၤထံၣ်န့ၢ်အီၤလၢ ပူၤခဲလၢာ်, ဒီးဒုၣ်တၢ်အီၣ်တၢ်အီလၢယဂီၢ်တက့ၢ်. မုၢ်သၢနံၤအတီၢ်ပူၤန့ၣ်, လၢမုၢ်ဆါဂ့ၤဂ့ၤ လၢမုၢ်နၤဂ့ၤဂ့ၤ, အီၣ်တၢ်တဂ့ၤ, အီတၢ်တဂ့ၤ, ယဲဒၣ်စ့ၢ်ကီး ယဖိသၣ်ပိာ်မုၣ်တဖၣ် ကဒုၣ်တၢ်အီၣ်ဒ်န့ၣ်အသိးလီၤ. ယကလဲၤနုာ်ဆူစီၤပၤအအိၣ် လၢအတဒံးဘၣ်တၢ်မၤလိာ်အသိးဘၣ်, ဒီးယမ့ၢ်ဟးဂီၤဒီးယကဟးဂီၤလီၤ. အဝဲအံၤန့ၣ် ပမ့ၢ်တဲ လူမျိုးတုံးသတ်ဖြတ်ခြင်းခံရချိန် ပှၤကမၤသံဒီတကလုာ်လီၤ ပှၤယူဒၤဖိ, မ့ၢ်ဘၣ်တဲန့ၣ် ယူဒၤအမျိုးကပြုတ်လၢဟီၣ်ခိၣ်လီၤ. ယူဒၤအမျိုးကတအိၣ်လၢအဆၢကတီၢ်, အဆၢကတီၢ်န့ၣ် ပထံၣ်ဘၣ်လၢ နီၢ်အ့စတၢ်ဒီးပှၤယူဒၤဖိကိးဂၤဒဲး, စီၤမၤတကဲသ့ၣ်တဖၣ် အဝဲသ့ၣ် ဒုၣ်တၢ်အီၣ်ဒီးဃ့ဘါထုကဖၣ်အဃိဒီး ပထံၣ်ဘၣ်က့ၤတုၤလၢတနံၤညါအံၤ ပှၤယူဒၤဖိ မ့ၢ်တစူၢ်တနာ်က့ၤတၢ်ဘၣ်ဆၣ်သနာ်က့ဒီး ခီဖျိလၢစီၤအၤဘြၤဟၣ် ဒံၣ်အသၣ်ဒ်အဃိဒီး ကစၢ်ယွၤဆိၣ်ဂ့ၤအီၤဒ်ပထံၣ်ဘၣ်လီၤနီၤ. အဃိဒီးတနံၤညါအံၤ တၢ်ဒုၣ်တၢ်အီၣ် ဘၣ်မနုၤအဃိ ပဘၣ်ဒုၣ်တၢ်အီၣ်လဲၣ်န့ၣ်နီၤ, ဖဲပပှၤကလုာ်ဘၣ်ကွၢ်ဆၢၣ်မဲာ်အခါ, ဖဲပအိၣ်ဒီးတၢ်သးဘၣ်တံာ်တာ်အခါ, ဖဲပဘၣ်အဖီၣ်အခါ, ဖဲတၢ်ကိၢ်တၢ်ဂီၤအခါ, ဖဲတၢ်ဘၣ်ယိၣ်လၢတၢ်ကဟးဂီၤဒီတဖုအခါ, ဒ်န့ၣ်စ့ၢ်မ့ၢ်နီၤ, ဒီးတကတၢၢ်ဒံးဘၣ်, ပမ့ၢ်ကွၢ်က့ၤလၢ 1 ၡမူၤအ့လး အဆၢဒိၣ် 7 1 ၡမူၤအ့လး အဆၢဒိၣ် 7 အဆၢဖိ 5 ဒီး 6, 1 ၡမူၤအ့လး အဆၢဒိၣ် 7 အဆၢဖိ 5 ဒီး 6, တဲဝဲဒၣ်, စီၤၡမူၤအ့လးစံးဝဲဒၣ်, ဒုးအိၣ်ဖှိၣ်ရိဖှိၣ်အံၣ်စရ့လးခဲလၢာ်ဆူမံးစပၤန့ၣ်တက့ၢ်. ဒီးယကဘါထုကဖၣ်န့ၢ်သုဂီၢ်လၢယွၤလီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဆူမံးစပၤ, ဒီးဒၢးထီၣ်ထံ, ဒီးလူလီၤဝဲလၢယွၤအမဲာ်ညါ, ဒီးဒုၣ်တၢ်အီၣ်လၢမုၢ်တနံၤန့ၣ်, ဒီးစံးဝဲဖဲန့ၣ်, ပကမၤဘၣ်လံယွၤလံ. ဒီးစီၤၡမူၤအ့လးစံၣ်ညီၣ်ပှၤအံၣ်စရ့လးဖိလၢမံးစပၤအပူၤလီၤ. တနံၤညါအံၤ မၤကမၣ်ယွၤဒီဒူၣ်ဒီထၢ, ဖဲပမၤကမၣ်ဘၣ်ယွၤဒီဒူၣ်ဒီထၢအခါစ့ၢ်ကီး အလီၢ်အိၣ်လၢ ဒုၣ်တၢ်အီၣ်ဒီးဃ့ဘါထုကဖၣ်တၢ်စ့ၢ်ကီးလီၤ. ဒီးန့ၣ် လၢပဟံၣ်ပူၤဃီပူၤ ပမ့ၢ်မၤကမၣ်ဘၣ်ကစၢ်ယွၤထဲတဂၤနာ်က့ အလီၢ်လၢပကဘၣ်ဃ့ဘါထုကဖၣ် ဒုၣ်တၢ်အီၣ်ဃ့ဘါထုကဖၣ်အသိးန့ၣ် ပဟံၣ်ဖိဃီဖိဒီတနုာ် မ့ၢ်တီၢ်ဒ့ၣ်တီၢ်ကမၣ်ဘၣ် မိၢ်ခရံာ်တၢ်အိၣ်ဖှိၣ်, မ့ၢ်တီၢ်ဒ့ၣ်တီၢ်ကမၣ်ဘၣ်သရၣ်သမါ, မ့ၢ်တီၢ်ဒ့ၣ်တီၢ်ကမၣ်ဘၣ်ကစၢ်ယွၤ, အလီၢ်အိၣ်စ့ၢ်ကီးလၢတၢ်ဝဲအံၤပကဘၣ်မၤ, တၢ်ဘၣ်မၤနီၤ. အဝဲအံၤတမ့ၢ်ထဲလၢ တၢ်အိၣ်ဖှိၣ်အပူၤဘၣ်နီၤ, လၢပဟံၣ်အပူၤဒၣ်လဲာ် ပဟံၣ်ဖိဃီဖိကိးဂၤဒဲးမး, ပဟံၣ်ဖိဃီဖိကိးဂၤဒဲးန့ၣ် တလါတဘျီပမၤမုၢ်န့ၢ်မးနီၤ, တနွံတဘျီပမၤမုၢ်န့ၢ်ဂ့ၤဒိၣ်မး, မၤကွၢ်တမုၢ်ထူၣ်ဖိလၢညါမး, မၤကွၢ်တမုၢ်ထူၣ်ဖိလၢညါ, နမၤကွၢ်နီၤ, အဆိ, နတမၤဒ်အံၤခါလီၤ နဆိကမိၣ်တၢ်လီၤ, နမၤကွၢ်နီၤ, နဒုးကွၢ်တၢ်အီၣ် နအိၣ်ဆူၣ်အိၣ်ချ့, ဒုးကွၢ်တၢ်အီၣ်နအိၣ်ဆူၣ်အိၣ်ချ့, နဂံၢ်နဘါဟဲလီၤဆီ လီၤဆီနီၤ, ဒီးတၢ်ဆိၣ်ဂ့ၤအိၣ်နီၤ, တၢ်ဆိၣ်ဂ့ၤအိၣ်, လီၤဆီလီၤဆီ, ဒုးကွၢ်, နဒုးကွၢ်မးနသ့ၣ်ညါလီၤ, ဒုးကွၢ်အနံၤအသီထီထီသ့ၣ်တဖၣ်နီၤ, ဒုးကွၢ်မုၢ်နံၤမုၢ်နၤသၢသီ, ဒုးပှၤအနံၤသီ, ပှၤအနံၤသီသီအထီထီဒ်အဝဲအိၣ်ဒီးအနံၤစနံးနီၤ, နလဲၤမၤတဘျီဃီတသ့ဘၣ်နီၤ, အနါကိၣ်နံၤဒ်အါတက့ၢ်လီၤ အမၤလီၤသၢသီသၢသီ, ပှၤဒုးအသီ 40 ဒၣ်က့န့ၣ် အီၣ်ဒၣ်တစဲးတစဲးက့ၤ ဆှီၣ်လီၤက့ၤဝဲ ဆှီၣ်လီၤဆှီၣ်လီၤဆှီၣ်လီၤ အနါကိၣ်န့ၣ် အကတၢၢ်သၢသီလီၤနီၤ, အနံၤစနံးဖိယဲဒ်အိၣ်, ဒီးလၢနဒုးတၢ်အီၣ်အခါ လံာ်စီဆှံအဆၢလၢနကဘၣ်ဖးအီၤသ့ၣ်တဖၣ်အိၣ်, တၢ်ဒ်သိးအံၤသ့ၣ်တဖၣ်န့ၣ် နမၤကွၢ် တၢ်အိၣ်ဆူၣ်အိၣ်ချ့လီၤဆီ, တၢ်အိၣ်ဆူၣ်အိၣ်ချ့လီၤဆီဒီး နကမၤကစၢ်ယွၤအတၢ်မၤစ့ၢ်ကီး ကစၢ်ယွၤအိၣ်ဃိထီၣ်ကျဲ, အိၣ်ဃိထီၣ်ကျဲ, ကစၢ်ယွၤအတၢ်မၤ နမၤတဘျီဘျီ နမၤမၤအံၤ နကျဲကတၢၢ်အိၣ်, မၤမၤအံၤမ့ၢ်ဘၣ်မၤတၢ်မနုၤမးတီတဘၣ်ဘၣ်, အိၣ်လီၤမၤလီၤမ့ၢ်န့ၣ် ဟဲမ့ၢ်န့ၣ် မၤမ့ၢ်န့ၣ် မ့ၢ်ယမၤတၢ်မနုၤမးယတီတဘၣ်ဘၣ်, တထံၣ်အသးဖျါအစၢဖျါဘၣ်, ဘၣ်ဆၣ်တထံၣ်တဒုးတၢ်ဃ့ဘါထုကဖၣ်န့ၣ် နကမၤန့ၢ်တၢ်လီၤဆီမ့ၢ်နီၤ. အသီတခါနီၤ ဘၣ်မနုၤအဃိဘၣ်ဒုးတၢ်အီၤလဲၣ်န့ၣ် နဃ့မယၤ ဆၢဒိၣ် 1 ဆၢဖိ 4 နီၤ, နဃ့မယၤ ဆၢဒိၣ် 1 ဆၢဖိ 4 န့ၣ် တဲဝဲဒၣ်, ဒီးတုၤယနၢ်ဟူတၢ်ကတိၤန့ၣ်ဒီး, တၢ်မၤအသးလၢယဆ့ၣ်နီၤ, ဒီးယဟီၣ်, ဒီးယသူၣ်အုးသးအုးအနံၤတဖၣ်, ဒီးယဒုးတၢ်အီၣ်, ဒီးယဘါထုကဖၣ်တၢ်လၢမူခိၣ်ကစၢ်အမဲာ်ညါလီၤ. အဝဲအံၤန့ၣ် ဖဲပနၢ်ဟူတၢ်ကစီၣ်အအၢအခါနီၤ, သတင်းဆိုးကြားသောအချိန်နီၤ, ဖဲပနၢ်ဟူဘၣ်တၢ်ကစီၣ်, တၢ်ကစီၣ်အအၢတခါဒ်ယဆိကမိၣ်ပနၢ်ဟူကိးနံၤဒဲး, ပမ့ၢ်ထံၣ်လီၤပသးပနၢ်ဟူလၢတၢ်ကစီၣ်အမုာ်တအိၣ်လၢၤနီၤ, အိၣ်လၢတၢ်ကစီၣ်အအၢဒ်ပနၢ်ဟူမး တၢ်ဒုးတၢ်အီၣ် ပတၢ်အဆင်တသိပ်ကြေဘၣ်နီၤ, ပကဒုးတၢ်အီၣ်အဂီၢ် ပဆိကမိၣ်ဆိကမိၣ်နီၤ, ယသ့ၣ်နီၣ် ယဲအိၣ်သီသီတီအူခါ ယဝဲၢ်မုၣ်တသံဒံးဘၣ် တၢ်ဒုး ဖဲန့ၣ်အခါန့ၣ် တၢ်ဒုးတၢ်တမုာ်ထူၣ်လီၤ တမ့ၢ်ဒီနံၤ, ဒ့ခွါဧၢ, ဒီးမါအဲၣ်ဒိးလဲၤလီၤ ဘၣ်ဆၣ်သနာ်က့န့ၣ် မါအိၣ်ဒီးအစးအ့ၣ်အဃိ, အိၣ်ဒီးအစးအ့ၣ်အဃိ ဒီးတသ့ဘၣ်. အခီပညီ တအဲၣ်ဒိးသံဒံးဝဲဘၣ် အဃိဒီး တဟဲဒုးတၢ်အီၣ်ဘၣ်, ဘၣ်ဆၣ်သံကလီၤ, ဘၣ်ဆၣ်သံကလီၤ, သံကလီၤ. အဃိဒီးတနံၤညါအံၤနီၤ, တၢ်တခါန့ၣ် ဘၣ်ဃးဒၣ်ဒီးန့ၣ်လီၤ, ဘၣ်ဃးဒၣ်ဒီး တၢ်ဆၢတဲာ်လီၤပသးလၢကစၢ်ယွၤအအိၣ်ဒူဒူအဖီခိၣ်လီၤနီၤ, ဘၣ်ဃးဒီးတၢ်ဆၢတဲာ်လၢကစၢ်ယွၤဒူဒူအဖီခိၣ်လီၤနီၤ. ဒီးအဂၤတခါ အဂၤတခါဒီးအကတၢၢ်တခါ လၢအမ့ၢ်ဝဲဒၣ် ဘၣ်မနုၤအဃိပဘၣ်ဒုးတၢ်အီၣ်လဲၣ်န့ၣ်နီၤ, ပထံၣ်ဘၣ်လၢမၤတၢ်အဆၢဒိၣ် 13 အဆၢဖိ 2 ဒီး 3 နီၤ, လံာ်မၤတၢ်အဆၢဒိၣ် 13 အဆၢဖိ 2 ဒီး 3 နီၤ, ဒီးဖဲအမၤကစၢ်အတၢ်, ဒီးဒုးတၢ်အီၣ်တၢ်အီအဖၢမုၢ်ဒီး, သးစီဆှံန့ၣ်စံးဝဲဒၣ်, နီၢ်ဖးန့ၢ်ယၤလၢစီၤဘၤနဘၤ, ဒီးစီၤစီလူး, လၢတၢ်မၤလၢယကိးက့ၤအီၤအဂီၢ်တက့ၢ်. တုၤနုၤတစု ဒုးတၢ်အီၣ်တၢ်အီဒီးဘါထုကဖၣ်တၢ်, ဒီးပာ်စုလါလိၤဒီးပျၢ်အီၤလီၤ. တဘျီတဘျီလၢတၢ်သးခုကစီၣ်အတၢ်မၤပူၤဒၣ်လဲာ်န့ၣ် ပကဘၣ်ဆဲးမၤတၢ်မနုၤပတသ့ၣ်ညါအခါစ့ၢ်ကီး အလီၢ်အိၣ်ဒိၣ်မးလၢ ပကဘၣ်ဒုးတၢ်အီၣ်ဒီးဃ့ဘါထုကဖၣ်တၢ်. အဃိန့ၣ် မ့ၢ်တၢ်အကါဒိၣ်ဒိၣ်မးမ့ၢ်နီၤ, တၢ်ဒုးတၢ်ဃ့ဘါထုကဖၣ်န့ၣ် တၢ်အိၣ်ဖှိၣ်မ့ၢ်တမၤန့ၢ်ပှၤနာ်က့ ပကြၢးမၤပကစၢ်ဒၣ်ပဝဲနီၤ. ပမၤဒ်ဟံၣ်ဖိဃီဖိမုၢ်တနံၤ ပကြၢးမၤတဂၤလိၣ်လိၣ်, အဝဲအံၤမ့ၢ်တၢ်အကါဒိၣ်ဒိၣ်မးနီၤ. အဝဲအံၤလီၤဆီ, နမၤဒီးနထံၣ်ဘၣ်တၢ်လီၤဆီနီၤ. ဒီးတၢ်ဂ့ၢ်ခံထံၣ်တထံၣ်, တၢ်ဂ့ၢ်ခံထံၣ်တထံၣ်အခါန့ၣ် အစာရှောင်ချိန်မှာ ပြုလုပ်ရမည့်အရာ, ဖဲပဒုးတၢ်အီၣ်ဆၢကတီၢ်အခါန့ၣ် တၢ်မၤ, တၢ်လဲၤတဃဲၤ တၢ်မၤ, တၢ်မၤလၢပဒုးတၢ်အီၣ်ဆၢကတီၢ်နီၤ. ဖဲန့ၣ်န့ၣ် တၢ်ဂ့ၢ်တၢတထံၣ်န့ၣ် ပကထံၣ်ဘၣ်လၢ 1 ကရံၣ်သူး ဆၢဒိၣ် 7 ဆၢဖိ 5 နီၤ. 1 ကရံၣ်သူး ဆၢဒိၣ် 7 ဆၢဖိ 5 နီၤ. မ့တမ့ၢ်ဘၣ်လၢသုအၢၣ်လီၤအီလီၤလိာ်သုသး, လၢသုကအိၣ်ဖးတစိၤ, ဒ်သိးသုကဘါထုကဖၣ်တၢ်အဂီၢ်ဒီး, သုတဂုာ်န့ၢ်လိာ်သုတၢ်ဂ့ၤ, ဒီးအိၣ်ဃုာ်က့ၤကဒီးတက့ၢ်. ဒ်သိးမုၣ်ကီၤလံၢ် သုတလ့ပစီသုလၢ သုကီၤသုသးတကဲဘၣ်အဃိတဂ့ၤလီၤ. ဖဲပဒုးတၢ်အီၣ်ဆၢကတီၢ်န့ၣ် ဒ်သိးမုၣ်ကီၤလံၢ်သုတမၤနၢၤပှၤတဂ့ၤအဂီၢ်န့ၣ် ပဒုးတၢ်အီၣ်ဆၢကတီၢ်န့ၣ် တၢ်ထုကဖၣ်, တၢ်ထုကဖၣ်လၢသးအပူၤန့ၣ်နီၤ, ထုကဖၣ်, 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 ဒီးတၢ်ဂ့ၢ်ပိာ်ထွဲခံမံၤတမံၤန့ၣ် နဃ့မယၤ ဆၢဒိၣ် 9 ဆၢဖိ 2 နီၤ, နဃ့မယၤ ဆၢဒိၣ် 9 ဆၢဖိ 2 န့ၣ်, ဒီးအံၣ်စရ့လးအချံအသၣ် မၤလီၤမုၢ်လီၤဖးလိာ်အသး, ဒီးပှၤတခီဘီမုၢ်ဖိခဲလၢာ်, ဒီးဆၢထၢၣ်ဝဲ, ဒီးတဲလီၤကျဲၤလီၤအတၢ်ဒဲးဘး, ဒီးအပၢ်တဖၣ်အတၢ်အၢတၢ်သီန့ၣ်လီၤ. ဃ့တီၤလီၤ, တီၤလီၤပတၢ်ဒဲးဘး, ဃ့ပျၢ်. တၢ်ခံမံၤ, ဖဲတၢ်အိၣ်ဘူးဆၢကတီၢ်န့ၣ် ပမ့ၢ်သ့ၣ်နီၣ်လီၤပတၢ်ဒဲးဘးဖိတခါ ဃ့ပျၢ်, ဃ့ဘါထုကဖၣ်က့ၤ. ပမ့ၢ်သ့ၣ်နီၣ်လီၤပတၢ်ဒဲးဘးဖိတခါ, ခီဖျိလၢပနၢ်ဟူ ပှၤတီခိၣ်ရိၣ်မဲသ့ၣ်တဖၣ် ကတိၤတၢ်အခါဒီး ကလဲၤဘၣ်ဘျးလီၤသးဒီး ပမ့ၢ်ထံၣ်တဘျီန့ၣ် တီၤလီၤ, ဃ့ဘါထု တီၤလီၤ, တီၤလီၤဝံၤဝံၤဒီး ဃ့ဘါထုကဖၣ်က့ၤကစၢ်ယွၤ, ဒ်သိးပသုတမၤဘၣ်လၢအသီ, တၢ်ဒ်သိးအံၤပသုတမၤဘၣ်လၢအသီတဂ့ၤအဂီၢ်, အဝဲအံၤန့ၣ် ဖဲတၢ်ဒူၣ်တၢ်အီၣ်အခါန့ၣ် တၢ်ခံခါအံၤကဘၣ်တဃဲၤလိာ်ပသးမ့ၢ်နီၤ. မ့တမ့ၢ်ဒီးပဖးလံာ်စီဆှံ, ပဖးသကိးလံာ်စီဆှံခါဒီး လံာ်စီဆှံတဆၢန့ၣ် ကလဲၤဘျးဝဲလံ, အဝဲဒ်ယတၢ်ကမၣ်လီၤ. အဝဲန့ၣ်ဘျီန့ၣ် လၢသးပူၤန့ၣ် ဃ့ပျၢ်, ဃ့ပျၢ်ဝံၤဘျီဒီး ဃ့ဘါထုကဖၣ်, ဒ်သိးတၢ်သ့ၣ်တဖၣ်အံၤ ခါဆူညါသုတမၤဘၣ်တဂ့ၤ. အဝဲအံၤန့ၣ်လၢတၢ်ဒူၣ်တၢ်အီၣ်အဆၢကတီၢ်အခါ တၢ်လၢပကဘၣ်မၤအီၤနီၤ. ဒီးတၢ်ဂ့ၢ်သၢထံၣ်တထံၣ်, တၢ်လၢပကဘၣ်ပာ်သူၣ်ပာ်သးလၢပဒူၣ်တၢ်အီၣ်အခါမ့ၢ်နီၤ, တၢ်ဂ့ၢ်သၢထံၣ်တထံၣ်, တၢ်လၢပကဘၣ်ပာ်သူၣ်ပာ်သးလၢပဒူၣ်တၢ်အီၣ်အခါနီၤ, အစာရှောင်ချိန်မှာ အထူးသတိပြုရမည်, တၢတမံၤန့ၣ် တလိၣ်ပှၤသ့ၣ်ညါဘၣ်နီၤ, တၢ်ဖိတခါဒုးကီခဲတစဲးမး, ဒီးလီၤဒုး ပမ့ၢ်တဟးလၢပှၤကျါဒီးအဂ့ၤကတၢၢ်လီၤ, ဖဲပဒူၣ်တၢ်, ပဒူၣ်တၢ်ဒ်သိးအံၤဒုးပှၤတသ့ၣ်ညါ, ဖဲနဒူၣ်တၢ်အီၣ်တဂၤခါဒုးဒီး လီၤဒီးတၢ်လဲၤတၢ်က့ၤဝံၤဒီး နဟးဒီးပှၤဒုးအီၣ်ဒုးအီနၤဒီး နတဲလၢနအီၣ်ဝံၤဒီးကဲထီၣ်နလီတၢ်, နတဲလၢနတအီၣ်ဘၣ်ဒံးဘၣ်ဒီး ယတအီၣ်ဒံးဘၣ်ဒီး မ့ၢ်နမၤသးဒ်သိးအဆင်ဒ်တပျ့ၤဘၣ်မ့ၢ်နီၤ, ဘၣ်ဆၣ်သနာ်က့ဒီး လံာ်စီဆှံအံၤပာ်ဖျါဝဲဒၣ်မ့ၢ်နီၤ, တၢ်လၢပကဘၣ်ပာ်သူၣ်ပာ်သးန့ၣ် မ်ပသုတမၢပှၤသ့ၣ်ညါတဂ့ၤ, မ်ပသုတမၢပှၤသ့ၣ်ညါတဂ့ၤမ့ၢ်နီၤ, အိၣ်လီၤလၢတၢ်ကူၣ်သ့ဒီးနီၤ ဒီးခံမံၤတမံၤန့ၣ် တဲဝဲဒၣ်နီၤ, ပသးကစၢၢ်ဆၢထၢၣ်ကစၢ်ယွၤကိးဆၢကတီၢ်ဒဲးနီၤ, တစ်ချိန်လုံး ဘုရားသခင်ကို စိတ်စွဲလမ်းနေဖို့နီၤ, ပသးကစၢၢ်ဆၢထၢၣ်ကစၢ်ယွၤလီၤ. ဒီးပဟဲဒုးပဟဲအိၣ်မးလၢကၠိ ပသးလဲၤပလဲၤ က့ၤပၢက့ၤအီၤမး, က့ၤပၢက့ၤအီၤတဘျီဃီလီၤန့ၣ်နီၤ, တဘၣ်ဒုးဟးထီၣ်တဂ့ၤ, သးဟးထီၣ်လီၤဃီန့ၣ် က့ၤဆိကမိၣ်က့ၤလီၤထူၣ်စုညါအကျဲ, သးလဲၤတၢ်ချၢလီၤဃီန့ၣ် က့ၤယူနုာ်အီၤ က့ၤဆိကမိၣ်က့ၤလီၤထူၣ်စုညါအကျဲတဘျီဃီန့ၣ်နီၤ. ဘၣ်န့ၣ် တၢ်ဂ့ၢ်သၢထံၣ်တထံၣ်န့ၣ် မိမိကိုယ်မိမိဆုံးမနီၤ, ပကသိၣ်လီၤက့ၤပသးနီၤ, ပကသိၣ်လီၤက့ၤပသးဒီး တၢ်လၢပသိၣ်လီၤပသးန့ၣ် အဂ့ၤကတၢၢ်လီၤ. ပှၤဂၤသိၣ်ဘၣ်ဝဲန့ၣ် အဆင်တပြေလၢၤဘၣ်, ပသိၣ်လီၤပသးတခါဒီးအဂ့ၤကတၢၢ်လီၤ. ဒီးပသိၣ် တၢ်လၢပသိၣ်လီၤပသးအခီပညီန့ၣ် ပကဘၣ်ဘှီက့ၤပသး, ဘှီက့ၤပသး. ဒီးလွံၢ်မံၤတမံၤန့ၣ် အမျက်မထွက်ပါစေနဲ့, လၢပဒူၣ်တၢ်အီၣ်ဆၢကတီၢ်န့ၣ် မ်ပသုတသးထီၣ်ဘၣ်တၢ်တဂ့ၤ. မ်ပသုတသးထီၣ်ဘၣ်တၢ်တဂ့ၤ, ဘၣ်ဃ့ဘါထုကဖၣ်သပှၢ်ကတၢၢ်လီၤ. တဘၣ်သပှၢ်ကတၢၢ်လီၤ. တၢ်ထုကဖၣ်မ့ၢ်တမၤနၤတညီဘၣ်နီၤ. ဒီးယဲၢ်မံၤတမံၤန့ၣ် ဆီၣ်လီၤနသးအလၢာ်ကတၢၢ်အလၢာ်, ဆီၣ်လီၤနသး, ဆီၣ်လီၤနသးလၢ ပှၤလၢပအိၣ်သကိးလီၢ်ပသးအပူၤန့ၣ် ဆီၣ်လီၤနသး အစွန်းဆုံးနီၤ, အစွန်းဆုံး မိမိကိုယ်မိမိ နှိမ့်ချပါနီၤ. ဘျီဘျီန့ၣ် ပနှိမ့်ချမး ပအဲၣ်ဒိးပာ်တ့ၢ်တစဲးဖိမး, အဲၣ်ဒိးပာ်တ့ၢ်တစဲး, အဝဲမးတဟဲနှုတ်ဆက်ယၤလၢညါန့ၣ်, အဝဲမ့ၢ်ဟဲနှုတ်ဆက်ယၤမး ယကနှုတ်ဆက်က့ၤအီၤဖိစဲး, တၢ်ဆီၣ်လီၤတလၢာ်ဘၣ် အိၣ်တ့ၢ်တစဲးဖိတစဲးဖိဖိယဲၢ်မးနီၤ. အဝဲသ့ၣ် ကဲ အဝဲအံၤခါန့ၣ်မ့ၢ်ဝဲဒၣ် ဖဲပဒူၣ်တၢ်အီၣ်ဆၢကတီၢ်န့ၣ် ပကဘၣ်ပာ်သူၣ်ပာ်သးနီၤ. လူမသိစေနဲ့, တစ်ချိန်လုံး ဘုရားကို စိတ်စွဲလမ်းပါ, မိမိကိုယ်မိမိ ဆုံးမပါ, အမျက်မထွက်ပါစေနဲ့, အချင်းချင်း အစွန်းဆုံး နှိမ့်ချပါ တဲ့နော်. အဂၤတမံၤအံၤန့ၣ်နီၤ, လၢလံာ်စီဆှံပှၤလၢအဒူၣ်တၢ်အီၣ်သ့ၣ်တဖၣ်နီၤ, အအံၤတခါဒ်န့ၣ် ပကတဲဒၣ်ဒ်အံၤလီၤနီၤ. ပှၤတၢတဂၤဒ်ပထံၣ်ဘၣ်မ့ၢ်ဝဲဒၣ်စီၤမိၤၡ့နီၤ, ဒီးခံခါတခါန့ၣ်မ့ၢ်ဝဲဒၣ်ပှၤအံၣ်စရ့လးဖိ, ဒီးသၢခါတခါန့ၣ် စီၤၡမူၤအ့လး, ဒီးလွံၢ်ဂၤတဂၤန့ၣ် စီၤဒၤဝံး, ဒီးယဲၢ်ဂၤဒီးဝံအ့လံယၤ, ဒီးပှၤနံၤနဝ့ဖိ, ပှၤနံၤနဝ့ဖိ, ဒီးဝံနဃံမယၤ, ဒီးစီၤဒၤနံးယ့လး, ဒီးဝံနီၢ်အၤနး, ဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲမ့ၢ်နီၤ, ပထံၣ်ဘၣ်လၢဒူၣ်တၢ်အီၣ် ဒီးစီၤပၤလၢအတစူၢ်က့ၤနာ်က့ၤတၢ်တနီၤနီၤစ့ၢ်ကီး, ပထံၣ်ဘၣ်စ့ၢ်ကီးဝဲဒၣ်လၢ အဒူၣ်တၢ်အီၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအကတၢၢ်ဖိလၢအဲၣ်ဒိးမၤကတၢၢ်က့ၤအီၤဒ်န့ၣ် မ့ၢ်ဝဲဒၣ်လံာ်စီဆှံတဆၢလၢ ပသ့ၣ်ညါဘၣ်အီၤထီဘိလီၤ. ဘုရားနှစ်သက်သော အစာရှောင်ခြင်း မ့ၢ်နီၤ, တၢ်ဒူၣ်တၢ်အီၣ်လၢကစၢ်ယွၤဘၣ်အသးနီၤ, အဝဲအံၤန့ၣ်ဒ်တလိၣ်ပတဲအါအါဂီၢ်ဂီၢ်ဘၣ်, မ့ၢ်ဝဲဒၣ်တၢ်တခါလၢပသ့ၣ်ညါအီၤလီၤနီၤ. ဖျါဝဲဒၣ်ဖဲ အိၣ်လၢပကဖးသကိးဖိတဘီဖိဧါ, ဘၣ်ပကသးပ့ၤနီၣ် ဝံယၡါယၤအဆၢဒိၣ် 58 အဆၢဖိ 6 ဒီး 7 ဖိမ့ၢ် ပကဖးသ့ၣ်နီၣ်လီၤက့ၤအီၤပသးတစဲးဖိဧါ အကတၢၢ်ဖိလီၤမ့ၢ်နီၤ. ဝံယၡါယၤ အဆၢဒိၣ် 58 အဆၢဖိ 6 ဒီး 7, တၢ်ဒူၣ်တၢ်အီၣ်လၢအဘၣ်ယသးမ့ၢ်အအံၤ, တၢ်ဃ့ၢ်လီၤကွံာ်တၢ်အၢအပျံၤ, တၢ်ဘ့ၣ်လီၤကွံာ်တၢ်ဝံဃၢ, ဒီးတၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ, ဒီးတၢ်မၤကၢ်ကွံာ်ယိၤဘိကိးဂၤဒဲးန့ၣ်တမ့ၢ်ဘၣ်. မ့ၢ်တၢ်နီၣ်ဟ့ၣ်သကိးလၢပှၤတၢ်သၣ်ဝံၤအသးအဂီၢ်, ဒီးတၢ်ဟဲစိာ်ပှၤဖှီၣ်ဖိယာ်ဖိလၢပှၤဘၣ်တၢ်ဟီထီၣ်ကွံာ်အီၤဆူနုာ်နဟံၣ်ပူၤတမ့ၢ်ဘၣ်. တုၤနထံၣ်ပှၤအိၣ်ဘ့ၣ်ဆ့ဒီး, နကဒုးကူဒုးသိးထီၣ်အီၤ, ဒီးလၢနကပာ်တဒၢနသး, ဒီးနဘူးနတံၢ်နနဲတမ့ၢ်ဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်ဒုၣ်တၢ်အီၣ်လၢအဘၣ်ကစၢ်ယွၤအသးလီၤ. အဃိဒီး ပမ့ၢ်ခိးလၢ ပမ့ၢ်လၢပှဲၤလၢတၢ်ဂ့ၢ်ဝဲအံၤမး ပမ့ၢ်ဒုၣ်တၢ်အီၣ်ဒီး တုၤလၢပသံ ပတဒုၣ်တၢ်အီၣ်နီတဘျီလၢၤ. ဘၣ်ဆၣ်သနာ်က့ဒီး ပမ့ၢ်နာ်လၢပဒုၣ်တၢ်အီၣ်အဃိဒီးတၢ်ဝဲအံၤကလၢပှဲၤဒ်န့ၣ် ကစၢ်ယွၤကမၤလၢပှဲၤဒံးပှၤ. အဃိဒီးတနံၤညါအံၤ တၢ်ဒုၣ်တၢ်အီၣ်သုးဘူးသးဆူကစၢ်အီၤဒီးတၢ်ဃ့ဘါထုကဖၣ်န့ၣ် လၢပဝဲသ့ၣ်ခရံာ်ဖိတၢ်ဒိၣ်ထီၣ်အဂီၢ် မ့ၢ်တၢ်အကါဒိၣ်ဒိၣ်မးလီၤ. တၢ်အိၣ်ဖှိၣ်မ့ၢ်တမၤနာ်က့ ပကြၢးမၤ, ပကြၢးမၤပကစၢ်တဂၤန့ၣ် ပမၤပဟံၣ်ဖိဃီဖိနီၤ, ဟံၣ်ဖိဃီဖိမ့ၢ်ကၢ်ဒီး အဆင်ပြေ, ဟံၣ်ဖိဃီဖိမ့ၢ်အါအံၤတၢ်ကီတၢ်ခဲ အဲၣ်ဒိးကစၢ်ယွၤတၢ်လီမး, တၢ်လီ, ပဟံၣ်ဖိဃီဖိလၢမၤကွၢ်မး, ကကလၢာ်ဘၣ်တၢ်လီၤဆီမး, ကကလၢာ်, ကလၢာ်ဘၣ်တပှၢ်ကတၢၢ်, ပှၤကတဲတၢ်ကီတၢ်ခဲထဲလဲၣ်, လၢတၢ်ကီတၢ်ခဲအကျါန့ၣ် တၢ်ဆိၣ်ဂ့ၤကျဲလီၤလီၤဆီဆီဟဲ, ဘၣ်မနုၤကစၢ်ယွၤမၤတၢ်သ့မး, အဃိဒီးတၢ်ဒုၣ်တၢ်အီၣ်ဃ့ဘါထုကဖၣ်ဒ်မ့ၢ်တၢ်အကါဒိၣ်ဒိၣ်မးလီၤ. န့ၣ်မ့ၢ်ဒၣ် တၢ်အလီၢ်လံၤဖိလီၤနီၤ, တၢ်အလီၢ်လံၤဖိလၢပနၢ်ဟူတ့ၢ်အီၤလီၤ. ဘၣ်ဆၣ်တနံၤညါအံၤ ပကဒုးမူက့ၤအီၤ ဒ်လၢညါခီပမ့ၢ်နၢ်ဟူ ပမ့ၢ်တမုာ်နၢ်တနံၤညါ ပကဒုးမူက့ၤအီၤ မ့ၢ်တလၢာ်နာ်က့တစဲးဖိမးနီၤ. အဃိဒီး တမ့ၢ်လၢပလၢပှဲၤဒီးကစၢ်ယွၤကလုၢ်ကထါအဃိ ပဒုၣ်တၢ်အီၣ်ဘၣ်. မ့ၢ်လၢပဒုၣ်တၢ်အီၣ်အဃိဒီး ကစၢ်ယွၤကမၤလၢပှဲၤထီၣ်ဘၣ်ဒီးအကလုၢ်ကထါန့ၣ် မ့ၢ်ဝဲဒၣ်တၢ်ဟ့ၣ်ဘါလိာ်သးလၢ ဆၢကတီၢ်နၣ်ရံၣ်ခဲအံၤလီၤ. ကစၢ်ယွၤဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်လၢဒုၣ်တၢ်အီၣ်ဒီးဃ့ဘါထုကဖၣ်တၢ်ကိးဂၤဒဲးတက့ၢ်. မ်သုတၢ်ဝံယိာ်ဃၢၤ တၢ်ဆူးတၢ်ဆါကဘျါက့ၤ ဒီး ဒ့ၣ်ကမၢ်ကိၢ် တၢ်ကီတၢ်ခဲသ့ၣ်တဖၣ် တနံၤညါအံၤ ကစၢ်ယွၤကထုးကွံာ်အဂီၢ်န့ၣ် အိၣ်ဒၣ်ထဲတမံၤလီၤ. မၤတရီတပါကစၢ်ယွၤတဂ့ၤ, ဃ့ပျၢ်နီၢ်နီၢ်ဒီးသုးဘူးသးတက့ၢ်. တၢ်လီၤလးကမၤသးသပှၢ်ကတၢၢ်လီၤ. တၢ်ဘျုး. တၢ်ဘျုးလီၤ. ပစံးဘျုးဘၣ်က့ၤ ပတံၤသရၣ်လၢ အဝဲဟ့ၣ်ခီဟ့ၣ်နီၤပှၤ ဘၣ်ဃးဒီးတၢ်ဒုၣ်တၢ်အီၣ် အဂ့ၢ်အကျိၤသ့ၣ်တဖၣ်, ဒီးဖဲပအိၣ်ဒီးတၢ်ဒုၣ်တၢ်အီၣ်န့ၣ်ဒီး တၢ်လၢပကဘၣ်မၤအီၤသ့ၣ်တဖၣ် ပမၤလိဘၣ်အီၤလၢတနံၤညါအံၤန့ၣ်လီၤ. အဃိန့ၣ်ဒီး လၢတနံၤညါအံၤ ပတံၤသရၣ်နီၢ်ကစၢ်ဒၣ်ဝဲအတၢ်မၤလိအဖီခိၣ်န့ၣ်ဒီး တၢ်သံကွၢ် လၢပအဲၣ်ဒိးသံကွၢ်အီၤမ့ၢ်အိၣ်ဒီး ခဲအံၤပဟ့ၣ်တၢ်ဆၢကတီၢ် လၢတၢ်သံကွၢ်စ့ၢ်ကီးန့ၣ်လီၤ. တၢ်လၢတၢ်ဒုၣ်တၢ်အီၣ်န့ၣ် အါတက့ၢ် တၢ်လၢယထံၣ်အါထီၣ်သီတခါဒ်သိးဒ်ဒိသိၣ်လိဝဲဒၣ် တဂီၤညါအံၤအသိးန့ၣ် ပဝဲတနီၤဒ်ပမၤလၢဟံၣ်လီၤကွၢ်, ဒီးအလီၢ်မ့ၢ်အိၣ်ပဝဲတနီၤပမၤဝဲဒၣ် လၢပအိၣ်ပဆိးလီၤလီၤ. ဘၣ်ဆၣ်မ့ၢ်ကွၢ်လၢလံာ်စီဆှံတတီၤအပူၤန့ၣ် တဲဒၣ်ပာ်စီဆှံတၢ်ဒုၣ်တၢ်အီၣ်မုၢ်တနံၤ, တမ့ၢ်တမုၢ်ထူၣ်ဘၣ်. ပာ်စီဆှံတၢ်ဒုၣ်တၢ်အီၣ်မုၢ်တနံၤ, ဒီးပာ်ဖှိၣ်ထီၣ်သုသးလၢတၢ်လုၢ်လီၢ်, ဒီးကိးထီၣ်တၢ်ဆူယွၤတက့ၢ်. အဃိန့ၣ် တနံၤညါအံၤ ပတံၤတၢ်န့ၣ် ဘၣ်ဃးဒီးတၢ်ဂ့ၢ်တခါအံၤအဖီခိၣ်န့ၣ် မ့ၢ်ကအဲၣ်ဒိးဟ့ၣ်ခီပှၤတၢ်ဆိကမိၣ်ဒ်လဲၣ်. ပှၤတနီၤနီၤဒုး ကတဲဝဲဒၣ် ပဟးတကဲဘၣ်အဃိလၢဟံၣ်လီၤ. တနီၤဒုးန့ၣ်လၢတချုးတဒးဘၣ်အဃိန့ၣ် ပဝဲသ့ၣ်တဖၣ်ပကမၤလၢ line ဖီခိၣ်လီၤ. တၢ်တနံၤညါအံၤ ပဝဲပှၤန့ၣ် နကိၣ်တဲဂၤန့ၣ် ပစ့စ့ၢ်ကစၢ်ယွၤမုာ်န့ၣ် တၢ်သးခုဖဲအံၤ, တၢ်သးခုဖဲန့ၣ်, တၢ်သးခုအိၣ်လီၤကိးပူၤ, တၢ်သးခုဖဲအံၤ, တၢ်သးခုဖဲန့ၣ်, တၢ်သးခုအိၣ်လီၤကိးပူၤ, လါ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  လါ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 , လါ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 , လါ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 , လါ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 , လါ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 , လါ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 , ကဲမၤချ့ထီၣ်စဲဖိ, တၢ်သးခုဖဲအံၤ, တၢ်သးခုဖဲန့ၣ်, တၢ်သးခုအိၣ်လီၤကိးပူၤ တၢ်သးခုဖဲအံၤ, တၢ်သးခုဖဲန့ၣ်, တၢ်သးခုအိၣ်လီၤကိးပူၤ, လါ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 , လါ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 , လါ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 , လါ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 , လါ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 , လါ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 . ကဲ, ဖှံထီၣ်လံစဲဖိလံဧါ. ပကသးဝံၣ်သကိး တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ် ပသးဝံၣ်သကိး. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤ ယွၤအဘျုး တလီၤဆှၢဝဲလၢပဂီၢ်, မ့ၢ်ယွၤအဘျုး, အီယွၤအဘျုး, သ့ၣ်ညါစံးဘျုး. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤ ယွၤအဘျုး တလီၤဆှၢဝဲလၢပဂီၢ်, မ့ၢ်ယွၤအဘျုး, အီယွၤအဘျုး, သ့ၣ်ညါစံးဘျုး. နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်ဘျုးကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, ကဆိၣ်ဂ့ၤနၤ. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤ ယွၤအဘျုး တလီၤဆှၢဝဲလၢပဂီၢ်, မ့ၢ်ယွၤအဘျုး, အီယွၤအဘျုး, သ့ၣ်ညါစံးဘျုး. နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်ဘျုးကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, ကဆိၣ်ဂ့ၤနၤ. ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်ဘျုးကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, ကဆိၣ်ဂ့ၤနၤ. နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, ကဆိၣ်ဂ့ၤနၤ. တၢ်ဘျုး. တၢ်ဘျုးလီၤ. ယနာ်သပှၢ်ကတၢၢ်လၢ ပဒီပုၢ်ဝဲၢ်မိၢ်ပၢ်ကိးဂၤဒဲး ပထူၣ်ဖိထးဖိနီၤ ပထူၣ်ပပျၢ်ဖိသ့ၣ်တဖၣ် ကဖှံထီၣ်တစဲး ပဆ့ၣ်နီၤအါလံ မုၢ်ကဒီး သရၣ် Cyrus နီၢ်ကစၢ်ဒၣ်ဝဲ အဝဲ ဆှၢပှၤလၢတၢ်သးဝံၣ် အိၣ်ဒီးစုဟူးခီၣ်ဟူး အဃိန့ၣ်ဒီး ပသးခုဘၣ်အဝဲဒိၣ်မးန့ၣ်လီၤ. အခဲအံၤ ပကအိၣ်ဒီးတၢ်သိၣ်လိ တၢ်မၤလိ လၢပတံၤသရၣ်ဒိၣ်ရွှေရင်လီၤ. တချုးလၢပလဲၤလၢတၢ်ဟံးန့ၢ်တၢ်မၤလိဒံးဘၣ်ဒီး ပကသးဝံၣ် ထါသးဝံၣ်တယုၢ်, ထါသးဝံၣ်နီၣ်ဂံၢ် 19, တၢ်ထုကဖၣ်တၢ်သးဝံၣ်, ထါသးဝံၣ်နီၣ်ဂံၢ် 19, တၢ်ထုကဖၣ်တၢ်သးဝံၣ် ဝဲဒၣ်သၢဆၢလီၤ. ပမ့ၢ်ထံၣ်ဒီး ပဝဲ ပကသးဝံၣ်ကိးဆၢဒဲး ပကဂဲၤဆၢထၢၣ် သးဝံၣ်ကိးဆၢဒဲး မ့ၢ်ဝံၤဒီးပကလဲၤလၢတၢ်မၤလိအဆၢကတီၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကရိယာလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် တၢ်ထုကဖၣ်အဆၢကတီၢ် ကဆှၢတၢ်ဃ့ကညးန့ၣ်လီၤ. ယ့ၣ်ၡူးဆၢထၢၣ်လၢယွၤမဲာ်ညါ ကဃ့တၢ်လၢပဂီၢ်လၢယွၤ ကယဲၢ်တၢ် ဘၣ်သးလီၤတၢ် ဘၣ်ဃ့န့ၢ်လၢ တၢ်စူၢ်တၢ်နာ် တၢ်မၤနၢၤက့ၤ တၢ်အၢတၢ်သီ မ့ၢ်ထုကဖၣ်အဆၢကတီၢ် တၢ်ထုကဖၣ်အ ခဲအံၤကမ့ၢ်ဝဲဒၣ်တၢ်သိၣ်လိအဆၢကတီၢ်န့ၣ်လီၤ. အဃိန့ၣ်ဒီး ဖဲတၢ်ဟ့ၣ်ခီဟ့ၣ်နီၤ ပတံၤသရၣ်နီၢ်ကစၢ်ဒၣ်ဝဲတၢ်သိၣ်လိဝံၤလီၢ်ခံန့ၣ်ဒီး ကအိၣ်ဒီးတၢ်သံကွၢ်အဆၢကတီၢ်လီၤ. အဃိန့ၣ် ဖဲတၢ်ဟ့ၣ်ခီဟ့ၣ်တၢ်သိၣ်လိအခါန့ၣ်ဒီး ပဝဲလၢပအဲၣ်ဒိးသ့ၣ်ညါတၢ်ဂ့ၢ်သ့ၣ်တဖၣ် တၢ်ဂ့ၢ်တၢ်ကျိၤမ့ၢ်အိၣ်ဒီး ပကတိၢ်နီၣ်ဃာ်အီၤလီၤ. မ့ၢ်ဝံၤဒီး ပသံကွၢ်အီၤသ့န့ၣ်လီၤ. န့ၣ်မ့ၢ်ဝဲဒၣ် ပတၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ခဲအံၤ ပ့ၢ်လီၤတၢ်ဆၢကတီၢ် လၢပတံၤသရၣ်ဒိၣ် လၢကဟ့ၣ်ခီဟ့ၣ်နီၤပှၤ တနံၤညါအံၤတၢ်မၤလိစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤ လၢပထံၣ်လိာ်ဘၣ်ကဒီးပသးတဘျီ လၢတၢ်မၤလိဘၣ်ဃးဒီး တၢ်ဒုၣ်တၢ်အီၣ် တၢ်ထုကဖၣ်အဂ့ၢ်အကျိၤန့ၣ်လီၤ. ပသးဝံၣ်ထါသးဝံၣ် မုၢ်ကလၢ ပပၢလီၢ်ဆ့ၣ်နီၤသရၣ်လါဒိၣ်ဒီး ပဝဲကိးဒံကွၢ်ဒီး ပသးဝံၣ်ထါသးဝံၣ် အဝဲမ့ၢ်ဝဲဒၣ် တၢ်ထုကဖၣ်အဆၢကတီၢ်, တၢ်ထုကဖၣ်အဆၢကတီၢ်, မ့မ့ၢ်လၢကိလးကျိာ်တဲဒၣ်လၢ sweet hour မ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်ဒီး တၢ်ထုကဖၣ်အဆၢကတီၢ် တၢ်သးဝံၣ်တယုၢ်တုၤလၢပသးဝံၣ်အီၤန့ၣ် ပသ့ၣ်ညါလၢပကဘၣ်ဘါထုကဖၣ်တၢ်တဘီအဃိလီၤ. ပသးဝံၣ်အတဆၢလီၤ. ကိးမုၢ်ဂီၤပသးဝံၣ်ကိးမုၢ်ဂီၤလီၤ. မ့ၢ်ဝံၤဒီးပှၤဘါထုကဖၣ်တၢ်လီၤ. လၢတၢ်န့ၣ်အဃိသတးတဘျီဘျီဒီး ကဲထီၣ်ဒ်သိးပလုၢ်ပလၢ်လီၤ. ပကဘၣ်သးဝံၣ်လီၤ. ဒီးပသးဝံၣ်လီၤ. အဖျၢၣ်တဲဝဲမနုၤလဲၣ်, အဝဲအတၢ်ကစီၣ်မနုၤလဲၣ် တဘျီဘျီဒီးပတပာ်သူၣ်ပာ်သး. ဘၣ်ဆၣ်တမံၤဂ့ၤတမံၤဂ့ၤတနံၤညါအံၤ ပကဆိကမိၣ်က့ၤ လံာ်သးဝံၣ်တယုၢ်အဂ့ၢ်လၢညါ တၢ်လၢလံာ်သးဝံၣ်တယုၢ်အံၤ ပှၤလၢအကွဲးတၢ်အမံၤန့ၣ် မ့ၢ်ဝဲဒၣ် Walvoord ပှၤကိးဝဲဒၣ်, ဒီးပှၤတဂၤအံၤန့ၣ် တမ့ၢ်ပှၤ ပဘၣ်တဲန့ၣ်ပှၤၡူၢ်ၡူၢ်ကိၢ်ကိၢ်ဘၣ်, မ့ၢ်ဒၣ် ပှၤအမဲာ်ဘျီၣ်, အမဲာ်တထံၣ်တၢ်, အမဲာ်တထံၣ်တၢ်ဘၣ်, ဒီး အဝဲဒၣ်ဆါအီၣ်တၢ်လၢကျဲကပၤ, ပမ့ၢ်ဘၣ်တဲန့ၣ် လၢညါန့ၣ် ပှၤကိး Curia, Curia ဆိုင်, ကိလၤဝါကိးလၢ Curious, အဝဲန့ၣ် မ့ၢ်ဒၣ်ပှၤဆါဝဲဒၣ်တၢ်ပီးတၢ်လီ တမ့ၢ်ဆိုင်ဖးဒိၣ်ယံၤဘၣ်, အိၣ်ဒၣ်ကျါအိၣ်လၢကျဲကပၤ, ဒီးနသးလီမနုၤလဲၣ်, နသးလီ, မ့မ့ၢ်ပခ့ခါဆၢကတီၢ်ဒုးကမ့ၢ်ဝဲဒၣ် ကိးညၣ်ဖိတၢ်ဖိ, မီၣ်ဖိတၢ်ဖိ, မ့တမ့ၢ်ဒီး ကမ့ၢ်ဝဲဒၣ်ထးဖိတၢ်ဖိ, မ့ၢ်ဒၣ်တၢ်ပီးလီအဆံးလီၤ. ဒီးအဝဲ အတၢ်သးစဲအိၣ်လၢအဘီတၢ်ဝီ အိၣ်အဃိသတးဒီး လၢအဝဲအကျါပူၤန့ၣ် တၢ်ဝီဖိလၢအိၣ်အီၤလီၤ. ဒီးအိၣ်စ့ၢ်ကီးဒီးဖိသၣ်အတၢ်လိာ်ကွဲသ့ၣ်တဖၣ်အိၣ်, ဒီးလီၤဆီဒၣ်တၢ်အဝဲ မ့ၢ်တၢ်စုသ့အိၣ်လၢ ကဆီမဲအဃိသတးဒီး ကဆီမဲဆံးဆံးဖိအဝဲပာ်ဝဲလၢအကျါပူၤ, ဒီးပှၤတဂၤအံၤ မၤတသီဘၣ်တသီ တသီဘၣ်တသီ, အိၣ်မူဝဲဒ်န့ၣ်လီၤ. တမ့ၢ်ပှၤလၢအမံၤဟူသၣ်ဖျါစ့ၢ်ကီးဘၣ်. ဘၣ်ဆၣ်အတၢ်သးစဲအိၣ်လၢ အဝဲ အဲၣ်ကစၢ်ယွၤဒီး ကွဲးထါသးဝံၣ်, ကွဲးဝဲဒၣ် ထါသ့ၣ်တဖၣ်, ဘၣ်ဆၣ်အမဲာ်တထံၣ်တၢ်, တၢ်လၢအကွဲးန့ၣ် ကွဲးလီၤလၢတၢ်ဖးလၢ်တသ့ အိၣ်ဒၣ်လၢအခိၣ်နူာ်ပူၤလီၤ. တနံၤန့ၣ်သရၣ်တဂၤန့ၣ် ဟဲ, ဟဲဆူအအိၣ်ဒီး ဟဲပှ့ၤတၢ်, ပှ့ၤတၢ်ကစဲးကစီးဖိအခါန့ၣ် အဝဲသံကွၢ် နမ့ၢ်မတၤလဲၣ်, ယမ့ၢ်သရၣ် တၢ်အိၣ်ဖှိၣ်သရၣ်တဂၤလီၤ. မ့ၢ်တဲဒ်န့ၣ် ဝံသးစူၤမၤစၢၤယၤ, ဘၣ်မၤစၢၤနၤမနုၤလဲၣ်, ကွဲးလီၤန့ၢ်ယၤထါဖိတယုၢ်ဒၣ်, အိၣ်ဖျဲၣ်နထါ အိၣ်ဒၣ်လၢယခိၣ်နူာ်ပူၤလီၤ. လၢတၢ်န့ၣ်အဃိသတးဒီး ကွဲးန့ၢ်ယၤ, ဒီးသရၣ်န့ၣ် ပမ့ၢ်ဘၣ်တဲလၢအဖုၣ်ဒီး ကွဲးန့ၢ်ဝဲဒၣ်, အဝဲရူးထီၣ်ဝဲဒၣ် တၢ်ထုကဖၣ်အဆၢကတီၢ်, ထုကဖၣ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ, ယမုၢ်လၢ်တၢ်လၢတၢ်အံၤလီၤ. တၢ်ထုကဖၣ်အဆၢကတီၢ် အဝဲ ရူးဝဲဝံၤဒီး ပှၤတဂၤန့ၣ် ကွဲးဝံၤတဘျီန့ၣ် ကဲ ယကွဲးနၤဝံၤလံ, နကမၤဒ်လဲၣ် က့စီ နမ့ၢ်တၢ်အိၣ်ဖှိၣ်သရၣ်အဃိသတး မ့ၢ်နမ့ၢ်က့ၤတဲနုာ်ဝဲအဆူဒီး နမ့ၢ်စူးကါအီၤလၢနတၢ်အိၣ်ဖှိၣ်, ပှၤမ့ၢ်နၢ်ဟူဘၣ်တဂၤခံဂၤ ယသးမံလံ, အဝဲဟ့ၣ်လီၤခီလီၤဝဲ, ဟ့ၣ်လီၤခီလီၤ ဒီးသရၣ်တဂၤအံၤဘၣ်ဆၣ်တဲနုာ်လၢ အဆ့ကၤပူၤဒီးအဝဲက့ၤ ကအိၣ် 3 နံၣ်မး တၢ်သးဝံၣ်တယုၢ် ဟဲထီၣ်က့ၤ, ဟဲထီၣ်က့ၤလၢကီၢ်အမဲရကၤ တမ့ၢ်လၢကီၢ်အဲကလံးဘၣ်, မ့ၢ်ကပှၤလၢကွဲးတၢ်အိၣ်လၢကီၢ်အဲကလံး, ဘၣ်ဆၣ် တၢ်သးဝံၣ်တယုၢ်ဟဲဖျါထီၣ်လၢကီၢ်အမဲရကၤ ကစၢ်ယွၤစူးကါတဘျီဒီး ကီၢ်အမဲရကၤဒီဘ့ၣ်သးဝံၣ်တၢ်သးဝံၣ်တယုၢ်မုာ်မးလီၤ, မုာ်မးလီၤ. လၢတၢ်န့ၣ်အဃိသတးဒီး sweet hour of prayer တခါအံၤ ပှၤဘၣ်သူၣ်ဘၣ်သး နၤအီၤဒီးနသးဝံၣ်ကဲထီၣ်တၢ်ဂံၢ်တၢ်ဘါ, ယၤအီၤယသးဝံၣ်ကဲထီၣ်တၢ်ဂံၢ်တၢ်ဘါ, တကီဒီး ပှၤလူၤဃုက့ၤ တၢ်သးဝံၣ်တယုၢ်အံၤ ဖျိးစိထဲအံၤ, တၢ်သးဝံၣ်တယုၢ် ယွၤစူးကါအီၤထဲအံၤ, ပှၤလၢအကွဲးထါသးဝံၣ်မ့ၢ်ဒ်လဲၣ်, ပှၤလုၢ်ချုလုၢ်ချု လၢခံပှၤသ့ၣ်ညါဘၣ်လၢသရၣ်တဂၤန့ၣ် ဟဲဆူကီၢ်အမဲရကၤဒီးပာ်တ့ၢ်ဝဲလီၤ. ပှၤလဲၤချုးဒီးပှၤလဲၤထံၣ်အီၤဒီးပှၤတဲအီၤ အိ နၤတဂၤအံၤဘၣ်, တၢ်သးဝံၣ်လၢအလုၢ်ဒိၣ်ပှ့ၤဒိၣ်ထဲအံၤ နကွဲးထုးထီၣ်ဒီးနဟဲပာ်တ့ၢ်န့ၢ်ပှၤခီလီၤ. လၢတၢ်န့ၣ်အဃိသတး ပအဲၣ်ဒိးသ့ၣ်ညါနမံၤ, တၢ်သးဝံၣ်မနုၤလဲၣ်သံကွၢ်ဝဲ မ့ၢ်ဝဲဒၣ် sweet hour of prayer, ဟိ တမ့ၢ်ယကွဲးအိၣ်, တမ့ၢ်ယကွဲးအိၣ်. ပှၤတဂၤအံၤ ပမ့ၢ်ဘၣ်တဲန့ၣ် မ့ၢ်သရၣ်တဂၤလၢအသကဲးပဝးအိၣ်လၢလၢပှဲၤပှဲၤ, နီၢ်နီၢ်တခီတၢ်သးဝံၣ်တယုၢ်အမံၤဟူသၣ်ဖျါအဃိသတး ပှၤတသ့ၣ်ညါနီတဂၤ, ပှၤဆိကမိၣ်လၢအဝဲအကွဲးလီၤ, ဘၣ်ဆၣ်အဝဲတတူၢ်လိာ် တၢ်မံၤလၤသးကပီၤဘၣ်. အဝဲဟ့ၣ်ဆူကီၢ်အဲကလံးဒီး က့ၤချုးဝဲဒၣ် ကျးဖိတဖျၢၣ်န့ၣ် အဲၣ်ဒိးလဲၤထံၣ်ဝဲဒၣ်ဝီ လဲၤဃုဝဲဒၣ်, တုၤအလဲၤဃုဝဲအီၤတထံၣ်ဝဲလၢၤ, တထံၣ်ဝဲလၢၤဒီး လူၤသံကွၢ်ဝဲအဂ့ၢ်အကျိၤဘၣ်ဆၣ် တန့ၢ်လၢၤဘၣ်, ပှၤတဂၤအံၤဟါမၢ်လံ, ကျးဂီၤဒီးတအိၣ်လၢၤဘၣ်, ကဲထီၣ်ဒ်သိးတၢ်မံမီၢ်လီၤ. လၢအဝဲသးသမူအပူၤန့ၣ် အဝဲသးသမံဒီးလူၤချုးဝဲဘၣ်ဆၣ်လီၢ်ခံတထံၣ်ဘၣ်, ဒီးခဲအံၤပကထံၣ်ဘၣ်လၢ ပှၤကွဲးဒၣ်ထဲအမံၤ Walvoord လီၤ. ဘၣ်ဆၣ်အိၣ်ဖဲလဲၣ်တသ့ၣ်ညါဘၣ်, အိၣ် ပှၤတသ့ၣ်ညါအဂ့ၢ်အကျိၤလီၤလီၤဆီဆီလၢၤဘၣ်. လၢတၢ်န့ၣ်အဃိသတးဒီး ကဲထီၣ်တၢ်ဘျုးတၢ်ဖှိၣ်, ဘၣ်ဆၣ်ပှၤတဂၤအံၤ ကစၢ်ယွၤဆိၣ်ကါအဝဲအတၢ်လၢ်, ဘၣ်ဆၣ်အဝဲဒၣ်ပတသ့ၣ်ညါဘၣ်အဂ့ၢ်အကျိၤဘၣ်. တနံၤညါအံၤန့ၣ် တမံၤဂ့ၤတမံၤဂ့ၤ တုၤလၢတၢ်သးဝံၣ်တယုၢ် တုၤပသးဝံၣ်န့ၣ် အဝဲဟ့ၣ်ပှၤတၢ်ကစီၣ်သ့ၣ်တဖၣ်, အခီၣ်ထံးတဘီတဲဝဲဒၣ်ဒ်လဲၣ်, ထုကဖၣ်ကွံာ်ယၤလၢဟီၣ်ခိၣ်လီၤ. တၢ်လၢတၢ်ထုကဖၣ်အဆၢကတီၢ်န့ၣ် တနံၤညါအံၤပအိၣ်ဒီးတၢ်ဒုၣ်တၢ်အီၣ်လီၤ. တလါတဘျီ တလါတဘျီ တလါတဘျီဒီး ပအိၣ်ဒီးတၢ်ဒုၣ်တၢ်အီၣ် ဒီးတၢ်ထုကဖၣ်အတၢ်ရဲၣ်လီၤကျဲၤလီၤ. မ့ၢ်မး တၢ်ဘၣ်ဘျီးဘၣ်ဒါဒီး ပမ့ၢ်ကွၢ်ဒုဒီး ဘၣ်တဲလဲၣ် န့ၢ်ဂံၢ်န့ၢ်ဘါကစီဒီလီၤ. ဘၣ်ဆၣ် အဝဲအဘျုးအဖှိၣ်လၢအိၣ်ဝဲပဂီၢ်ကစီဒီဧါ. တဘျီဘျီဒီး မ့ၢ်ဒ်သိးပလုၢ်လၢ်ဒီး ကဲထီၣ်သးဒ်သိး ပကဘၣ်မၤဒီးပမၤ, လၢတၢ်န့ၣ်အဃိသတး ပတၢ်အစၢသ့ၣ်တဖၣ် တၢ်အဘျုးအဖှိၣ်အိၣ်ကစီဒီဧါ. တနံၤညါအံၤ ပတၢ်မၤလိအခိၣ်တီမ့ၢ်ဝဲဒၣ် ဒုၣ်တၢ်အီၣ်ဒီးဘါထုကဖၣ်အဘျုးအဖှိၣ်အိၣ်ဝဲဒ်လဲၣ်. အဘျုးအဖှိၣ်အိၣ်ဝဲဒ်လဲၣ်. ပဟဲဒုၣ်တၢ်အီၣ်, ပဟဲဘါထုကဖၣ်တၢ်, ပအိၣ်လၢကစၢ်ယွၤအဂၢၤပူၤ ဒီနံၣ်လီၤ. မနုၤတုၤလၢမုၢ်ဟါမးဒီးပက့ၤလီၤ. ဒီးပက့ၤဒီးပမၤန့ၢ်မနုၤလဲၣ်. ပဘၣ်သံကွၢ်လီၤက့ၤပသး, ပမၤန့ၢ်မနုၤလဲၣ်, တလါဒီးတလါ တလါဒီးတလါန့ၣ် ပတၢ်လဲၤခီဖျိဒုအိၣ်, ပပလၢၢ်ဘၣ်ဒ်လဲၣ်. ပဘၣ်သ့ၣ်ညါလီၤ တၢ်လၢတၢ်ဒုၣ်တၢ်အီၣ်န့ၣ်မ့ၢ်ဝဲဒၣ် ပတအီၣ်တၢ်လၢဆၢကတီၢ်ဖိတခါ လၢပမၤနီၣ်ဃာ်, မ့မ့ၢ်တနံၤညါအံၤကမ့ၢ်ဝဲဒၣ် ဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ်, ဒီးပကွၢ်ထီၣ်တၢ်ဆူမူခိၣ်လီၤတဒၣ်, ဒီးပပာ်တ့ၢ်ကွံာ်ဟီၣ်ခိၣ်အထူအစီလၢပအဲၣ်အီၤသ့ၣ်တဖၣ်, တၢ်လၢပအဲၣ်ဒိးအီၣ်အီၤသ့ၣ်တဖၣ် ပပာ်တ့ၢ်, ပတအီၣ်ဘၣ် ပတကနၣ်ဘၣ်ဒီး ပရ့လိာ်ပသးလၢကစၢ်ယွၤ ဘူးဘူးတံၢ်တံၢ်န့ၣ်လီၤ. တမ့ၢ်ဝဲဒၣ်ထဲပအီၣ်ဝဲဒၣ် ပတအီၣ်တၢ်တမံၤဘၣ်, ပိာ်ထွဲလိာ်အသးဒီးသူၣ်ဂ့ၢ်သးကျိၤအဃိသတး, တၢ်တခါဃါဃုာ်လိာ်အသးအဃိသတး မ့ၢ်တၢ်လၢအကါဒိၣ်ဒီးမ့ၢ်ဝဲဒၣ် ပမ့ၢ်ဘၣ်တဲဒၣ်လၢပယီၤကျိာ်တဲ နည်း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 , အိၣ်ဒီးအယီၣ်လၢတၢ်န့ၣ်အဃိသတး ပကမၤလိ, ပှၤတဂၤန့ၣ် အိၣ်ဒီးအတၢ်ထူးတၢ်တီၤဆူဝဲဒၣ် လၢတၢ်န့ၣ်အဃိသတး အီၣ်တဘဲလၢၤ, တအဲၣ်ဒိးအီၣ်ဆၣ်လၢၤဘၣ်. အဝဲန့ၣ်တမ့ၢ်တၢ်ဒုၣ်တၢ်အီၣ်ဘၣ်. အဝဲန့ၣ်ပဘၣ်တဲလဲၣ် မ့ၢ်လၢအဝဲအိၣ်ဒီးတၢ်သူၣ်လီၤဘှံးသးလီၤဘှါအဃိသတးဒီး အဝဲတအဲၣ်ဒိးအီၣ်လၢၤတၢ်လၢၤဘၣ်. အီၣ်တနုာ်လၢၤဘၣ်, အိၣ်တနုာ်လၢၤဘၣ်. ကဲထီၣ်သးဒ်န့ၣ်ဒ် တမ့ၢ်တၢ်ဒုၣ်တၢ်, တၢ်လၢတၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ်ပသ့ၣ်နီၣ်ဃာ်, ပသ့ၣ်ဃာ်တၢ်ဆၢကတီၢ်, ပသ့ၣ်ဃာ်တၢ်လၢပကအဲၣ်ဒိးသးလီၤမိၣ်န့ၢ်သးလီၤဒီး ပဘၣ်မၤဝဲဒၣ်, မ့ၢ်ဝဲဒၣ်သူၣ်ဂ့ၢ်သးကျိၤအတၢ်ဖံးတၢ်မၤတခါတဒၣ်, ဒီးပသ့ၣ်ညါဘၣ်လၢတၢ်လၢတၢ်ဒုၣ်တၢ်အီၣ် တုၤလၢပှၤခရံာ်ဖိသ့ၣ်တဖၣ်မၤန့ၣ် တမ့ၢ်မၤဝဲထဲတၢ်ဒုၣ်တၢ်အီၣ်တခါဘၣ်. အဝဲတွဲထီၣ်ဝဲအသး, အဝဲဃါဃုာ်လီၤအသးလၢ ပှၤဖးလံာ်စီဆှံဒီး read Bible, ဖးလံာ်စီဆှံ. တနီၤနီၤ နမ့ၢ်လဲၤကွၢ်လၢတၢ်အိၣ်ဖှိၣ်တနီၤနီၤန့ၣ် အဝဲသ့ၣ်ဖးဒၣ်လံာ်စီဆှံလီၤ, ဖးဒၣ်လံာ်စီဆှံလီၤ. ဖးလံာ်စီဆှံဝံၤဒီး သးဝံၣ်တၢ်, ဝံၤဒီးဒုၣ်တၢ်အီၣ် မၤဝဲဒ်န့ၣ်. တနီၤနီၤဒီးသးဝံၣ်တၢ်လီၤနၤ, တဖးလံာ်စီဆှံ သးဝံၣ်လီၤ, သးဝံၣ်လီၤ. သးဝံၣ်တၢ်တယုၢ်ဝံၤတယုၢ် တယုၢ်ဝံၤတယုၢ် ဝံၤဒီး အဝဲဘါထုကဖၣ် ဝံၤဒီးသးဝံၣ်လီၤ, သးဝံၣ်လီၤ အဒ်န့ၣ်. ဘၣ်ဆၣ်တနီၤနီၤန့ၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တနီၤနီၤန့ၣ်အိၣ်ဒီးတၢ်ဃ့ထုကဖၣ်. လၢတၢ်န့ၣ်အဃိသတးဒီး ပထံၣ်ဘၣ်လၢ fasting တၢ်ဒုၣ်တၢ်အီၣ်န့ၣ် အဝဲပာ်ပိာ်ထွဲလီၤအသးလၢ read Bible and pray song and pray and worship တၢ်တရၢန့ၣ်ပိာ်ထွဲလီၤအသးအဃိသတးဒီး ပသ့ၣ်ညါဘၣ်လီၤ. လၢလံာ်စီဆှံအတၢ်ပာ်ဖျါန့ၣ် ပထံၣ်ဘၣ်လၢတၢ်ဒုၣ်တၢ်အီၣ်အိၣ်လၢလံာ်စီဆှံအပူၤန့ၣ် အဘျီ 50, အဘျီ 50 အဃိသတးမ့ၢ်ဝဲဒၣ်တၢ်လီၤဆီတခါစ့ၢ်ကီးလီၤ. ဒီးပမ့ၢ်ကွၢ်လၢလံာ်စံးထီၣ်ပတြၢၤ 35 အဆၢဖိ 15 န့ၣ် ပထံၣ်ဘၣ်လၢစီၤဒၤဝံး ဟဲဆူကစၢ်ယွၤအအိၣ် လၢတၢ်ကအုကစွါ လံာ်စီဆှံအသီ ပာ်ဖျါထီၣ်ဝဲဒၣ် တၢ်လၢတၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ်တၢ်ဟဲသုးဘူးအသးဆူကစၢ်ယွၤအအိၣ်, ဒီးအဝဲဟံးန့ၢ်တၢ်ဂံၢ်တၢ်ဘါ ဒီးရ့လိာ်အသးဘူးဘူးတံၢ်တံၢ်, မ့မ့ၢ်ဝဲဒၣ်လၢ လံာ်စီဆှံအလီၢ်လံၤတကတြူၢ်ဒီး ဒုးနဲၣ်ဝဲဒၣ် တၢ်ကီတၢ်ခဲ, ဒုးနဲၣ်ဝဲဒၣ်တၢ်ဖှီၣ်တၢ်ယာ်, အဝဲ လီၤဆီလိာ်သးတစဲးဖိ ပမ့ၢ်တဲဒ်န့ၣ်သ့, လံာ်မးသဲအဆၢဒိၣ် 4 အဆၢဖိ 1 ဒီး 2 န့ၣ် ပထံၣ်ဘၣ်လၢ ကစၢ်ခရံာ်လဲၤဆူပှၢ်မုၢ်ကနၢ, ဒီးအဝဲဒုၣ်တၢ်အီၣ်အသီ 40, ဘၣ်မနုၤအဃိသတးလဲၣ်, ဒ်သိးအဝဲကကွၢ်ဆၢၣ်မဲာ်ဝဲဒၣ် မုၣ်ကီၤလံၢ်အတၢ်လ့ပစီ, ဒီးအဝဲဟံးန့ၢ်တၢ်ဂံၢ်တၢ်ဘါလၢလၢပှဲၤပှဲၤ ပထံၣ်ဘၣ်ဒ်န့ၣ်. မ့မ့ၢ်လၢလံာ်မးသဲအဆၢဒိၣ် 6 အဆၢဖိ 16 ဒီး 18 န့ၣ် ပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ, အဝဲအိၣ်ဒီးတၢ်သိၣ်လိနဲၣ်ယုာ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်, တၢ်လၢ ပကအိၣ် ပဒုၣ်တၢ်အီၣ်အခါန့ၣ် ပကဘၣ်အိၣ်ဒ်လဲၣ်, ပယီၤတဲဒၣ်လၢ နေတတ်ထိုင်တတ်, ပကဘၣ်အိၣ်သ့သ့ဘၣ်ဘၣ် ပကဘၣ်အိၣ်ဒ်လဲၣ်. ပမ့ၢ်ကွၢ်ဖဲန့ၣ် ကစၢ်ခရံာ်တဲဝဲဒၣ်, ဒီးတုၤသုဒုၣ်တၢ်အီၣ်တၢ်အီဒီး သုတမၤသုမဲာ်အုၣ်သပီၣ်ဒ်တၢ်ပှၤလီတၢ်အသိးန့ၣ်တဂ့ၤ. ခ့ခါဆၢကတီၢ်ဖဲန့ၣ် ပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ် လီၤဆီဒၣ်တၢ် ပှၤဖၤရံၤၡဲသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ဒုၣ်တၢ်အီၣ်, Monday ဒီး Tuesday, Thursday န့ၣ် အဝဲသ့ၣ်ဒုၣ်တၢ်အီၣ်, တုၤအဝဲသ့ၣ်ဒုၣ်တၢ်အီၣ်န့ၣ် မၤလီၤပှီၢ်အမဲာ်သၣ်, နကွၢ်ဒီး အ့ ပှၤတဂၤအမဲာ်သၣ်ညၣ်ပြဲး, အဆ့ကၤအီၤဒီးတဂ့ၤဘၣ်, ဝံၤဒီးအခိၣ်အီၤ တခွံဃာ်ဝဲအိၣ် တသူဃာ်ဝဲအိၣ်တဲဒၣ်, အခိၣ်ဘၣ်ဆၣ် ပမ့ၢ်ဘၣ်တဲန့ၣ် တရူတဘီလီၤ, တအိၣ်ဒီးသိတအိၣ်ဒီးချါဘၣ်. ဒီးအဝဲသ့ၣ်န့ၣ် နမ့ၢ်ဟးတဘီ နထံၣ်အီၤတဘီဒီး အဝဲသ့ၣ်န့ၣ်ထိၣ်လီၤပှီၢ်အသး နကွၢ်အမဲာ်သၣ်ညၣ်, ဒ်သိးအဝဲသ့ၣ် ဒ်သိးပှၤကသ့ၣ်ညါလၢ ယဒုၣ်တၢ်အီၣ်မဆါအံၤ ယဒုၣ်တၢ်အီၣ်မဆါအံၤအဃိသတး ယပဲာ်ပါ, ယဆ့ကၤဘၣ်ဆၣ်ဘၣ်အၢဘၣ်သီအိၣ်ထဲကပံာ်လီၤ. ယခိၣ်ဘၣ်ဆၣ်သုသးကွၢ် ယတသူဃာ်ဘၣ်. ဒီးမ့ၢ်တဲန့ၣ်ဒီး ပှၤကွၢ်တဘီလီၤသးကညီၤ ဒီးပှၤဆိကမိၣ်ဒီး အိ ပှၤတဂၤအံၤဒုၣ်တၢ်အီၣ်နၤဧိၤ. ကစၢ်ခရံာ်တအဲၣ်ဒိးဒ်န့ၣ်ဘၣ်. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဒ်န့ၣ် ဒ်သိးအကဒုၣ်တၢ်အီၣ်တၢ်အီန့ၣ် ကအိၣ်ဖျါလၢပှၤကညီအမဲာ်ညါဒီး မၤအုၣ်သပီၢ်အမဲာ်လီၤ. မဲာ်သၣ်ဘၣ်ဆၣ်မၤအုၣ်သပီၢ်ဝဲဒၣ်. ဒီးယစံးဘၣ်တဲဘၣ်သု တီတီအံၤ အဝဲသ့ၣ်တဖၣ်န့ၣ် န့ၢ်ဘၣ်တၢ်အဘျုးလီၤ. တၢ်လၢပပာ်မၤပသးဒီး ပကန့ၢ်ဘၣ်တၢ်အဘျုးလီၤ. လၢတၢ်န့ၣ်အဃိသတးဒီး တုၤလၢပှၤဒုၣ်တၢ်အီၣ်န့ၣ် ပှၤကဘၣ်အိၣ်ဆိးဒ်လဲၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် မ့မ့ၢ်သုဝဲဒၣ်အံၤ တုၤနဒုၣ်တၢ်အီၣ်တၢ်အီဒီး ဒ်သိးနဒုၣ်တၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ, ဒ်သိးကအိၣ်ဖျါလၢနပၢ်အိၣ်လၢတၢ်ခူသူၣ်အမဲာ်ညါဒီး သူၣ်နခိၣ်. ပဘၣ်သူၣ်ပခိၣ်ဧါ, အခီပညီဒ်ပှၤမၤဂ့ၤမၤဝါထီၣ်ပှၤခိၣ်နီၤ, ဒီးပျၢ်နမဲာ်တက့ၢ်. ဟဲဘါယွၤ ပတဲပျၢ်ပမဲာ်ဒ်တကးဘၣ်နီၤ, ဘၣ်ပျၢ်ပမဲာ်, ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နၤနတၢ်လီၤ. တဲဝဲဒ်န့ၣ်, ပထံၣ်ဘၣ်လၢတၢ်လၢပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ဒုၣ်တၢ်အီၣ်လီၤလီၤဆီဆီအိၣ်ဝဲတနံၤ လၢတၢ်ပျၢ်တၢ်ကမၣ်အမုၢ်နံၤတဲဝဲဒၣ်, ဒီးတုၤလၢဂီၤခီဒီးပတုၤလၢဟါခီ, အဝဲန့ၣ်တသီဒ်ပှၤကိးဂၤဒဲးကဘၣ်ဒုၣ်တၢ်အီၣ်လီၤ. ဒုၣ်တၢ်အီၣ်အိၣ်တသ့ဘၣ် တနံၣ်တဘျီလီၤ. ဖဲတၢ်အီၣ်တၢ်အီအဆၢကတီၢ်န့ၣ် ဒုၣ်တၢ်အီၣ်ဆၢကတီၢ်န့ၣ် တၢ်အီၣ်တဘၣ်အီၣ်ဘၣ်, တၢ်အီတဘၣ်အီစ့ၢ်ကီး, ပှၤတနီၤနီၤဒီးဒုၣ်တၢ်အီၣ်ဘၣ်ဆၣ်အီထံ, အီထံတသ့ဘၣ်. ဒီးအဝဲသ့ၣ်အလုၢ်အလၢ်န့ၣ် ဒီးအဝဲန့ၣ်တဘၣ်လုၢ်ထံစ့ၢ်ကီးဘၣ် လၢတၢ်ဆၢကတီၢ်ဝဲန့ၣ် ဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ် ဒ်သိးပမၤမဆါအံၤအသိးလီၤ. အဝဲန့ၣ်တဘၣ်လုၢ်ထံဝဲဒၣ် လၢတၢ်ဘၢၣ်စၢၤန့ၣ်, ဒီးဖဲတၢ်ဘၢၣ်စၢၤန့ၣ် တဘၣ်ဖှူစ့ၢ်ကီးသိဘၣ် အဝဲသ့ၣ်ပှၤယူဒၤဖိသ့ၣ်, ဒီးခီဖံးဘၣ်ဆၣ်တဘၣ်ဒိး, ဝဲဒၣ်ပဒိး ဘၣ်ဆၣ်အဝဲသ့ၣ်အတၢ်လုၢ်အလၢ်အိၣ်ဝဲဒၣ် အတၢ်သိၣ်တၢ်သီအိၣ်လၢ တဘၣ်အီၣ်ဘၣ်, တဘၣ်အီဘၣ်, တဘၣ်လုၢ်ထံဘၣ်, တဘၣ်ဖှူသိဘၣ်, ဝံၤဒီး ခီဖံးတဘၣ်ဒိးဘၣ်, ဒီးလီၤဆီဒၣ်တၢ် ဆၢကတီၢ်ဝဲန့ၣ် ပှၤတဘၣ်မံဃုာ်ဒီးပှၤမါပှၤဝၤဘၣ်တဲဒၣ်, ကဘၣ်အိၣ်ကဆှဲကဆှီ ဘၣ်မနုၤလဲၣ် အဝဲသ့ၣ်ဆိကမိၣ်ဝဲလၢတၢ်ဆိကမိၣ်အိၣ်ဝဲသၢထံၣ်, အခီၣ်ထံးတထံၣ်န့ၣ် ဒ်သိးကစၢ်ယွၤကသ့ၣ်နီၣ်က့ၤအဝဲသ့ၣ်အဂီၢ်, ကစၢ်ယွၤသးပ့ၤနီၣ်အီၤ, ကစၢ်ယွၤတကနၣ်အဝဲသ့ၣ်အတၢ်ထုကဖၣ်ဘၣ်. ဒ်သိးကစၢ်ယွၤကကွၢ်မဲာ်အဝဲသ့ၣ်အဂီၢ်န့ၣ် အဝဲသ့ၣ်ဘၣ်ဂုာ်ကျဲးစၢးဒုးနဲၣ်ဝဲအသး, ဒီနံၣ်ညါန့ၣ်တဘျီလီၤ. မ့မ့ၢ်ခံမံၤတမံၤန့ၣ် ဒ်သိးကဒုးနဲၣ်ကစၢ်ယွၤလၢ ပအိၣ်ဒီးတၢ်ပီၢ်ယၢ်လီၤပသးကစီဒီလီၤ. ပပီၢ်ယၢ်လီၤပသးလီၤ. အဝဲသ့ၣ်ပဘၣ်ဒုးနဲၣ်ဝဲဒၣ် ဒီးအကတၢၢ်တခါအံၤန့ၣ် ဒုးနဲၣ်တၢ်ဒုၣ်တၢ်အီၣ်လၢပှၤဂၤအဂီၢ်, ပှၤဂၤဒုၣ်တၢ်အီၣ်တချုးဘၣ်. လၢဟီၣ်ခိၣ်ချၢပှၤဂၤန့ၣ်ဒုၣ်တၢ်အီၣ်တချုး, ပဘၣ်ဒုၣ်တၢ်အီၣ်လၢအဝဲသ့ၣ်အလီၢ်. ဒ်န့ၣ် သၢမံၤလီၤ. တဲဒၣ် အဝဲသ့ၣ်ဒုၣ်တၢ်အီၣ်လၢ Monday ဒီး Thursday ဒီးလီၤဆီဒၣ်တၢ် တၢ်ဘၣ်မနုၤဘၣ်ဒုၣ်တၢ်အီၣ်လၢအဝဲန့ၣ်အပူၤ, တၢ်ဝဲသၢနံၤန့ၣ် မ့မ့ၢ်လၢပှၤယူဒၤဖိန့ၣ် ပဘၣ်တဲလၢ တၢ်ဆါတၢ်ပှဲၤအမုၢ်နံၤ ဈေးနေ့, ဈေးနေ့ သုကထံၣ်မူလီၤ. ပှၤမ့ၢ်လဲၤလၢကစၢၢ်ခိၣ်သဝီတနီၤနီၤန့ၣ် အိၣ်ဒီးဈေးနေ့ ငါးရက်တစ်ဈေး, ယဲၢ်သီမးပှၤဆါတၢ်တဘျီ. ပှၤယူဒၤဖိသ့ၣ်တဖၣ်ဘၣ်ဆၣ် ဒီနွံန့ၣ်ဆါတၢ်, ဟဲထီၣ်ဆါတၢ်န့ၣ် ခံသီလီၤ. အဝဲန့ၣ်မ့ၢ်ဝဲဒၣ် Monday ဒီး Thursday. ပှၤအိၣ်လၢခိခိၣ်သ့ၣ်တဖၣ် ဟဲစိာ်အတၢ်သူတၢ်သၣ်သ့ၣ်တဖၣ်, ဟဲစိာ်ဝဲဒၣ်အတၢ်အီၣ်တၢ်အီသ့ၣ်တဖၣ် တၢ်ကူတၢ်ကၤလၢအဝဲသ့ၣ်မၤန့ၣ် ဟဲစိာ်ဒီးဆါဝဲလၢဝ့ၢ်ယရူၤၡလ့ၣ်, ဆါဝဲတၢ်ခံသီန့ၣ်, အဂၤလၢန့ၣ်ဒုးတဟဲဘၣ်, အိၣ်ဒၣ်လၢပှၤလၢအဆါတၢ်လၢ ပှၤအိၣ်လၢဟီၣ်ခိၣ်လီၤ, လၢဝ့ၢ်ပူၤလီၤ. မ့မ့ၢ်ပှၤလၢ ခိသ့ၣ်တဖၣ် ဟဲစိာ်ဝဲဒီးကိးဝဲလၢဈေးနေ့, မ့ၢ်ဝဲဒၣ်တၢ်ဆါတၢ်ပှဲၤ, လၢတၢ်န့ၣ်အဃိသတး အဝဲသ့ၣ်ဘၣ်ဆၣ် ဒုၣ်တၢ်အီၣ်လၢတၢ်ဝဲန့ၣ်အမုၢ်နံၤလီၤနၤ. ဒီးအဝဲဒုၣ်တၢ်အီၣ်န့ၣ် တအိၣ်လၢတၢ်ဘါကၠိပူၤဘၣ်, တအိၣ်လၢ synagogue ဘၣ်, လဲၤဆူ ပှၤဆါတၢ်အလီၢ်လၢဖၠါပူၤဒီး အဝဲသ့ၣ်ဟး, နကွၢ်တဝီဒီးကနီၣ်ကစၢၢ်, နကွၢ်တဝီဒီးဘၣ်အၢဘၣ်သီ, နကွၢ်တဝီဒီးအမဲာ်သၣ်လီၤတပီၢ်, အခီပညီအဲၣ်ဒိးဒုးနဲၣ်ဝဲဒၣ်, ပဒုၣ်တၢ်အီၣ်နၤဧၢ, ပဒုၣ်တၢ်အီၣ် လၢပှၤကညီအမဲာ်ညါဒုး okay လီၤ. ဘၣ်ဆၣ်မ့မ့ၢ်ကစၢ်ယွၤအမဲာ်ညါဒုး ကစၢ်ခရံာ်တအဲၣ်လံတက့ၢ်ဘၣ်တဂၤ. လၢတၢ်န့ၣ်အဃိသတးဒီး ပဘၣ်ပလီၢ်ပသးစ့ၢ်ကီးလီၤ. ပထံၣ်ဘၣ်လၢ တၢ်ဒိဖိအိၣ်တခါ, တၢ်ဒိဖိတဂၤအံၤမ့ၢ်ဝဲဒၣ် Doctor Boham တဂၤ, ပှၤတဂၤအံၤကွဲးဝဲဒၣ်, အဝဲအတၢ်ဒိဖိတခါဒုးမ့ၢ်ဒၣ်တၢ်တဲမုာ်နၤစ့ၢ်ကီးလီၤ. ဘၣ်တဘျီန့ၣ်တဲဒၣ် သီခါတဂၤ, Roman Catholic အသီခါတဂၤ, အဝဲတဂၤန့ၣ် အိၣ်တဆူၣ်, အိၣ်တဆူၣ်အဘူးကသံဘၣ်သး, အဝဲထံၣ်မှံဝဲဒၣ်လၢမူခိၣ်ကလူး, ဒီးမူခိၣ်ကလူးအတၢ်တဲအီၤ, အခဲအံၤဘၣ်, ယကစ့ၢ်ကီးနၤဆူလၢမူခိၣ်လီၤ. အဝဲသံကွၢ်ဒၣ် တၢ်လၢမူခိၣ်န့ၣ် တၢ်ဃံတၢ်လၤ အတၢ်လီၢ်ဧါ, ဃံလၤ, ဘၣ်ဆၣ်ဘၣ် အဝဲဒ်သိးအဃံလၤသကိး ဟီၣ်ခိၣ်နာ်က့ဃံလၤနၤဧၢ, နကဘၣ်ပာ်တ့ၢ်ဟီၣ်ခိၣ်. အဝဲတဲ မ့ၢ်ဧါ, ဟီၣ်ခိၣ်န့ၣ်ဃံလၤ, ဃံလၤ. ဒီးယဲယတထံၣ်ဘူးနီတဘျီဘၣ်, ကလဲၤထံၣ်ဘူးအအိၣ်ဒၣ်လၢတၢ်ဘါယွၤကၠိအပူၤထီဘိန့ၣ်, ပတုၤလၢ တဟးဘၣ် တဟးလၢတၢ်ပျီနီတဘျီဘၣ် ပှၤသီခါတဂၤအံၤ, အဝဲအိၣ်ဒၣ် အဝဲကၠီၣ်ဝဲဒၣ်အသရၣ်လီၤ တဟး. လၢတၢ်န့ၣ်အဃိသတး အဝဲအဲၣ်ဒိးသ့ၣ်ညါဒံးဝဲဒၣ် တၢ်ဂ့ၢ်တၢ်ကျိၤ, ဟီၣ်ခိၣ်န့ၣ်ဃံလၤထဲလဲၣ်, ဃ့ဝဲအခွဲးဒီး, ဃ့ဝဲအခွဲးခံနံၣ်ဒီး ပှၤဟ့ၣ်အီၤအခွဲး, ဘၣ်တဲလၢအဖုၣ်န့ၣ် မူခိၣ်ကလူးဟ့ၣ်အီၤအခွဲး, အဝဲနာ်က့စးထီၣ်မုၢ်တနံၤန့ၣ် ဝံထီၣ်စိာ်ထီၣ်ဒီးဟးလၢဟီၣ်ခိၣ်ချၢ ဟးကွၢ်အိၣ်တၢ်လီၢ်ကစၢ်ယွၤ တ့လီၤအစုလီၢ်ခီၣ်လီၤအဂ့ၤနၤလဲၣ်, အစုလီၢ်လၢအဂ့ၤနၤလဲၣ်, ဟးကွၢ်ဒီး အဝဲဟးကွၢ် ဟးကွၢ်, ဖဲန့ၣ်အခါပှၤတဂၤထံၣ်အီၤတၢ်သံကွၢ်, ဟ့ၣ် သီခါဧၢ, နမၤတၢ်မနုၤလဲၣ်, ဘၣ်မနုၤနတကၠီၣ်နသရၣ်လဲၣ်, ခဲအံၤဘၣ်အူနဘၣ်ဟးကွၢ်တၢ်ဒ်လဲၣ်. အဝဲတဲဒၣ် တၢ်လီၢ်လၢယကလဲၤဆူမူခိၣ်န့ၣ် ပှၤတဲဒၣ်လၢဃံလၤန့ၣ်လၢဟီၣ်ခိၣ်, အခဲအံၤဟီၣ်ခိၣ်ဃံလၤထဲလဲၣ် ယအဲၣ်ဒိးသ့ၣ်ညါ. အဝဲတဲဝဲဒၣ် ဒ်န့ၣ်ဒီး အခီပညီဒ် တၢ်လၢပဒုၣ်တၢ်အီၣ်န့ၣ်ဒီး မ့ၢ်ပပလၢၢ်ဘၣ်အယၤတၢ်အိၣ်ဆံးအါလဲၣ် ပတဲတဘၣ်. ဘၣ်ဆၣ် ပမ့ၢ်မၤကွၢ်မးဒီးပသ့ၣ်ညါ, ပမ့ၢ်တမၤကွၢ်ဒီးပတသ့ၣ်ညါ, တနံၤအံၤပမၤကွၢ်ဒီးပသ့ၣ်ညါ. မ့ၢ်ကပသးဝံၣ်အထါသးဝံၣ်တဲဒၣ် တၢ်လၢပဒုၣ်တၢ်အီၣ်ဆၢကတီၢ်န့ၣ် အခီၣ်ထံးတဘီန့ၣ် ဘၣ်ထုးဖးပှၤလၢဟီၣ်ခိၣ်လီၤ. ပဘၣ်ထုးဖးပသးလၢဟီၣ်ခိၣ်လီၤ. တနံၤညါအံၤ ပဟဲဒုၣ်တၢ်အီၣ်ဘၣ်ဆၣ်, ပဟဲဘါထုကဖၣ်ယွၤဘၣ်ဆၣ်, ပမ့ၢ်တထုးဖးပသးလၢဟီၣ်ခိၣ်န့ၣ်ဒီး မ့ၢ်ဒၣ်တၢ်ခီလီခီလီလီၤ. ပကမၤသဃဲၤသဃဲၤတသ့ဘၣ်. အခီပညီန့ၣ် တၢ်လၢတၢ်ထုးဖးသးလၢဟီၣ်ခိၣ်န့ၣ် မ့ၢ်တန့ၢ်ဘၣ်ဒီး တမ့ၢ်ပတီၢ်လီၤလၢကစၢ်ယွၤအမဲာ်ညါစ့ၢ်ကီးဘၣ်. ဒီးပတတုၤလၢတၢ်ဘျုးတၢ်ဖှိၣ်အလီၢ်ပစိာ်စ့ၢ်ကီးဘၣ်. ထုးဖးယၤ, ထုးဖးကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤအမဲာ်ညါ. တၢ်လၢတၢ်ထုကဖၣ်အဆၢကတီၢ်န့ၣ် တဘျီဘျီဒီးပထံၣ်ဘၣ်, ပထုးဖးပသးလၢတၢ်အီၣ်တၢ်အီဒုး okay လီၤ. တနံၤညါအံၤ ပဟဲတုၤလၢတၢ်ဘါအကၠိပူၤအဃိသတးဒီး ပတအီၣ်ဘၣ်, ပဟဲစိာ်တၢ်အီၣ် ပှၤတကဲးဒီးပတအီၣ်ဘၣ်. ခဲအမုၢ်ဆါခီလၢပှၤတဒိးအီၣ်ဘၣ်, ထံအီၣ်ပှၤတဒိးအီၣ်ဘၣ်, ပဘၣ်ထုးဖးပသးန့ၣ်ကစီဒီ, ဘၣ်ဆၣ်တနီၤနီၤန့ၣ် ပထံၣ်ဘၣ်လၢထုးဖးအသး အိၣ်ဒၣ်လၢဟံၣ်လီၤ. အခဲအံၤဝဲပဟဲဒုၣ်တၢ်အီၣ်ဖဲ တနီၤနီၤဒီးကဒုးတၢ်အီၣ်လၢ line ဖီခိၣ်အိၣ်လီၤ. တနီၤနီၤဒုးတၢ်အီၣ်လၢဟံၣ်ဒီးကအိၣ်စီဒီး မ့ၢ်လၢတၢ်အဲၣ်ဘၣ်မိၢ်တၢ်အိၣ်ဖှိၣ်အဃိသတးဒီး မိၢ်တၢ်အိၣ်ဖှိၣ်တဲဒၣ်လၢတနံၤညါအံၤန့ၣ် ပအိၣ်ဒီးတၢ်ဒုးတၢ်အီၣ် ပှၤတနီၤနီၤန့ၣ် ကဒုးတၢ်အီၣ်လၢအဟံၣ်ကစီဒီလီၤ. ကမ့ၢ်ဝဲဒၣ် အတၢ်တမံၤဃီလၢတၢ်အိၣ်ဖှိၣ်လီၤ. ဘၣ်ဆၣ် ဖဲအအိၣ်လၢဟံၣ်အခါန့ၣ် ဒုးဒုးဒုးတၢ်အီၣ်ကစီဒီ ဒီးနကကွၢ်ဘၣ် TV ဧါ. ပှၤတနီၤနီၤအိၣ်လၢ ဒုးတၢ်အီၣ်အဆၢကတီၢ်ကွၢ် TV အဃိသတး ကိလၤဝါတဲဒၣ်လၢ fast movie တဲဒၣ် movie ဘၣ်ဆၣ်ပဘၣ် fast တနီၤနီၤဒီးပထံၣ်ဘၣ် အိ Korea တၢ်တဲရၢန့ၣ် အဝဲန့ၣ် ဟဲထီၣ်လၢ movie ဒီး ဒုးတၢ်အီၣ်အံၤန့ၣ် နလဲၤကွၢ် movie တခါဒီး နသးစဲဖဲန့ၣ်တဘျီဒီး တၢ်ဆၢကတီၢ်လၢၤဘၣ်တဲတဘၣ်. ပှၤတနီၤနီၤဒုးတၢ်အီၣ် 12 နၣ်ရံၣ် ကဝံကစွါ အဝဲသ့ၣ်ဒ်န့ၣ် ဒုးတၢ်အီၣ် 24 နၣ်ရံၣ်လၢအအိၣ်ကဲဘၣ်မလဲၣ်. ပတၢ်သးစဲလဲၤအိၣ်လၢ TV တဲဒၣ် အဃိသတး အခီၣ်ထံးတခါန့ၣ်ဒီး TV ဘၣ်ဆၣ် movie ဘၣ်ဆၣ် ပဘၣ် fast ဝဲဒၣ် ပတဘၣ်ကွၢ်ဝဲဒၣ် တၢ်ဘၣ်ဃးဒီးဟီၣ်ခိၣ်ဘၣ်. မ့မ့ၢ်ခံဘီတဘီတဲဝဲဒၣ် social media တၢ်လၢ social media န့ၣ် နကွၢ်ဒီးကဲထီၣ်တၢ်သးစဲ နဒုးတၢ်အီၣ်ဒ်နဒုးတၢ်အီၣ် ဘၣ်ဆၣ် လၢန့ၣ်အီၤ နကလဲၤကွၢ်ဂၤဒီး social media နကကွၢ်ဝဲဒၣ် Amazon အနဂါအဂ့ၢ် နကကွၢ်ဒီးလၢန့ၣ် ပှၤတဲတၢ်ဆူန့ၣ်စ့ နကနာ်ဝဲဒၣ်တၢ်တခါ တၢ်ဆၢကတီၢ်လၢၤဘၣ်တသ့ၣ်ညါဘၣ်, တသ့ၣ်ညါဘၣ် တၢ်လီၤဆီ ဟဲလီၤလးကလုာ်ကလုာ်လီၤကွၢ် ခဲလီၤ နမ့ၢ်ကွၢ် social media တၢ်လီၤဆီ လၢတၢ်န့ၣ်အဃိသတး ဒုးတၢ်အီၣ်ဒ်ဒုးတၢ်အီၣ် ဘၣ်ဆၣ်လၢပှၤကညီမဲာ်ညါဒ် ယဒုးတၢ်အီၣ်န့ၣ် တသီတဆံသီ ဘၣ်ဆၣ်လၢကစၢ်ယွၤမဲာ်ညါန့ၣ် တဲဝဲဒၣ် no ဝဲပတၢ်အိၣ်သရၣ်တဲန့ၢ်က့ၤပှၤ ပပာ်မၤပသးလၢကစၢ်ယွၤအမဲာ်ညါ တၢ်တခါ အဝဲမ့ၢ်တဲတဘျီဂ့ၤတဘျီဂ့ၤသးဂ့ၤ ယဲယသးကိၢ်ကွံာ်ဘၣ်မနုၤ ကဲထီၣ်သးဒ်န့ၣ်တဘျီလီၤ. လၢအံၤန့ၣ် နဒုးတၢ်အီၣ်လၢနကမၤ social platform social media န့ၣ် အဆင်တပြေဘၣ်. ဒီးသၢခါတခါန့ၣ် ပဘၣ် fast စ့ၢ်ကီးလၢ တၢ်သူၣ်ဝံၣ်သးဆၢ secular music တဲဒၣ် secular music ပှၤခဲန့ၣ် ပှၤတဲဒၣ်လၢ ပှၤတဂၤန့ၣ် မ့ၢ်မၤဒ်လဲၣ် ပှၤအိၣ်လၢဖၠူတဂၤ အဝဲအမံၤဟူသၣ်ဖျါဘၣ်လၢသးဝံၣ်တၢ် အိၣ်ဒၣ်ဖိသၣ်လီၤ နကွၢ်ဒီးဃဲၤသံဃဲၤကျိၤ နီၢ်လီၤသးကညီၤဘၣ်ဆၣ်သးဝံၣ်တၢ်ပှၤအဲၣ်နီၤ ပှၤတဲဒၣ်လၢ YouTube န့ၣ် အဝဲ ကဲဒၣ်လၢ trend မနုၤမတၤတဲဒၣ်လၢ YouTube ပူၤန့ၣ် အဝဲ မၤန့ၢ်နီၢ်ဆီ number 5 နၤ the most popular singer တဲဝဲဒၣ်ဒ်န့ၣ် နကသးဝံၣ်ဒီး အောင်သွယ်တော်လမင်းလေး ဒ်နၢ်ဟူတမ့ၢ် အောင်သွယ်တော်လမင်းလေး ဒ် နဲဒၣ်လၢနဒုးတၢ်အီၣ်လၢ နကမၤဒၣ် အောင်သွယ်တော်လမင်းလေး တခါ နသးပာ်ထွဲ အဝဲတၢ်တဂၤန့ၣ် ပှၤဒၣ်သးဝံၣ်ကအုကစွါဒၣ်ဟူးမန့ၢ်ညါ အဝဲသးဝံၣ်တၢ်ယဲယကနၣ်ယသးပာ်ထွဲဘၣ်သး လၢန့ၣ်အီၤနကလဲၤ နဒုးတၢ်အီၣ်ဒ်ဒုးတၢ်အီၣ်ဘၣ်ဆၣ် ပတၢ်ပလဲၤလၢ secular music တသ့ဘၣ်တဲဒၣ် တသ့ဘၣ်. မ့မ့ၢ်အကတၢၢ်တခါန့ၣ် တၢ်လၢပ fast အခါန့ၣ် ပှၤတနီၤနီၤန့ၣ် ဒုးတၢ်အီၣ်ဘၣ်ဆၣ် ဟးဆူတၢ်ပျီနၤ ဟးဆူတၢ် တုၤနဟးလၢတၢ်ပျီရၢန့ၣ် အဝဲန့ၣ် တၢ်လီၤပစ့လီၤ တၢ်လ့ပစီအိၣ်အါထီၣ်လီၤ. ဒုးတၢ်အီၣ်အဆၢကတီၢ်ဘၣ်ဆၣ် အဝဲသ့ၣ်ဟးဝ့ၤဝီၤတၢ် မ့မ့ၢ်လၢထံဂၤကီၢ်ဂၤစၢၤ ပှၤလဲၤဆူ shopping mall ပှၤလဲၤဝဲဒၣ် window shopping တပှ့ၤတၢ်ဒ်တပှ့ၤတၢ်ဘၣ် ဘၣ်တပှ့ၤတၢ်ဘၣ်လဲၣ် ပဒုးတၢ်အီၣ်ဘၣ် ပတပှ့ၤတၢ်ဘၣ်ဆၣ် ဟးကွၢ်တၢ် ပှၤတဲဒၣ်လၢ window shopping ဟးကွၢ်တၢ်တပှ့ၤတၢ်နီတမံၤ ဟးပှ့ၤ လၢတၢ်န့ၣ်အဃိသတးကဲဝဲဒၣ်ဒ်လဲၣ်န့ၣ် အခီၣ်ထံးတမံၤန့ၣ် တမ့ၢ်ထဲတၢ်အီၣ်ဘၣ် ပကဘၣ် fast စ့ၢ်ကီးလၢခ့ခါဆၢကတီၢ် TV မ့ၢ်ဂ့ၤ secular media မ့ၢ်ဂ့ၤ ဒီး social media မ့ၢ်ဂ့ၤ music သ့ၣ်တဖၣ်မ့ၢ်ဂ့ၤ ဒီးပှၤလဲၤဆူတၢ်ပျီပူၤ တဘၣ်ဟးဆူတၢ်ပျီပူၤဘၣ် တဲဒၣ်. ကဲ ပသ့ၣ်ညါဘၣ်လံနီၤ တၢ်ထုကဖၣ်မၤဖျါယသးလီတၢ် ပထံၣ်ဘၣ်လၢ ပှၤကွဲးထါတဂၤအံၤတဲဒၣ် မၤဖျါကယဲၢ်ယသးလီတၢ် တၢ်လၢပဒုးတၢ်အီၣ်ဒီးပဘါထုကဖၣ်တၢ်အဆၢကတီၢ်န့ၣ် အဝဲန့ၣ် မၤဖျါထီၣ်ဝဲဒၣ် တၢ်လၢပသးလီတၢ် တမ့ၢ်ဝဲဒၣ် need ဘၣ်နီၤ တမ့ၢ်ဝဲဒၣ်တၢ်လၢပလိၣ်ဘၣ်ဘၣ် တၢ်လၢပသးလီတၢ် တၢ်လၢပသးလီတၢ်ဒ်ပသ့ၣ်ညါလီၤ တဘျီဘျီဒီး အိၣ်တၢ်တခါအံၤပသးလီတၢ်န့ၣ် ကဘၣ်ကြၢးဒီးပှၤပဆိကမိၣ်ဒ်န့ၣ် တၢ်တခါအံၤဒ်ပသးလီတၢ်အါလၢာ်ယၤ ပှၤတနီၤနီၤ ပထံၣ်ဘၣ်လၢသရၣ်တဂၤန့ၣ် အဝဲ မၢပဘါထုကဖၣ်တၢ် ဘါထုကဖၣ်တၢ်တဘျီန့ၣ် လၢယဂီၢ်တဘျီဘၣ်မနုၤလဲၣ် ယဟးဘၣ်ဟးဟီသရၣ်န့ၣ် လၢမီတီကါန့ၣ် ယလဲၤတၢ်တတုၤ ပှ့ၤန့ၣ် ဒ်သိးယကပှ့ၤန့ၣ် helicopter တဘ့ၣ် သရၣ်တဂၤတဲဒၣ်ဒီး ပှၤဝဲ တဲ comment အကလုာ်ကလုာ်အီၤ ဘၣ်ဆၣ် ပှၤတဂၤအံၤ တၢ်ဝဲန့ၣ်ဧါတန့ၢ်ဧါ တွၢ်ဒိၣ် အဝဲသးလီတၢ်န့ၣ် အဝဲဃ့လီၤနၤ ဒီးမၢစ့ၢ်ကီးပဃ့ဒီးဝဲနာ်က့ အါနၢ်ပၢ်နၢ်တဘၣ်ဃ့စၢၤလီၤ န့ၢ်တန့ၢ်တမ့ၢ်ပကစၢ် ဘၣ်ဆၣ် တၢ်လၢယသးလီတၢ် တၢ်ယသးလီတၢ် နီၢ်နီၢ်တခီပပၢ်တဂၤအံၤန့ၣ် မ့ၢ်ပှၤတဂၤလၢအကဲဒိၣ် လၢတၢ်န့ၣ်အဃိသတး တၢ်လၢတကြၢးတဘၣ်ဒီးပှၤဒ် တမ့ၢ်ပတၢ်ဆိကမိၣ် ပတၢ်ဆိကမိၣ်လၢ ယသးလီတၢ် လံာ်သးဝံၣ်ပာ်ဖျါ ယသးလီတၢ်, ယသးလီတၢ်. ပှၤတဂၤန့ၣ် အိၣ်လၢဟီၣ်ကတၢၢ်, ပှၤပိာ်မုၣ်ဖိလီၤ. အသးအိၣ် 36 နံၣ်လံ. မ့ၢ်ထံၣ်ပှၤတဂၤဂၤဒီး တဲဝဲဒၣ် အပၢ်, ဘါထုကဖၣ်တၢ်ဒ်သိးပှၤကအဲၣ်ယၤကအိၣ်. ပှၤတအဲၣ်အိၣ်နၤ အိၣ် 36 နံၣ် ဝံၤဒီးမ့ၢ်ဂၤဒီး သရၣ်မုၣ်ဘၣ်. တဘျီဒီးနကွၢ်ဝဲဒၣ် အနီၢ်ကစၢ်ဒီး နကွၢ်လၢအလီၢ်ခံဒီး okay ဖျါဃံဖျါလၤလီၤ. နကွၢ်လၢအမဲာ်ညါဒီး နမ့ၢ်တထံၣ်ဘၣ်အမဲာ်သၣ်တၢ်ခဲလၢာ်ဘၣ် အဆင်ပြေ. နမ့ၢ်လဲၤကွၢ်ဘၣ်အမဲာ်သၣ် ဟီၣ်ခိၣ်ချၢ အမဲတခါတရီ, အမဲတခါတရီ, ပှၤအမဲခီဒီးပထံၣ်ဃူအိၣ်အါမးလီၤနီၤ. ဘၣ်ဆၣ်ပှၤတဂၤအံၤ အမဲတခါ ဟဲထီၣ်လၢတၢ်ပျီန့ၣ် ကအိၣ်ညါလွံၢ်ဘိညါ, ပှၤအဲၣ်အီၤတအိၣ်. 36 နံၣ် မ့ၢ်သရၣ်မုၣ်တဂၤ အိၣ်လၢဟီၣ်ကတၢၢ်, မ့ၢ်ပှၤခရံာ်ဖိ, အဝဲထံၣ်ပှၤတဂၤဂၤ တဲဒၣ် ဘါထုကဖၣ်တၢ်လၢယဂီၢ်ဒ်သိးပှၤကအဲၣ်ယၤကအိၣ်. ယဲယကွၢ်အမဲာ်သၣ် တၢ်တခါအံၤ ပမ့ၢ်ဘါထုကဖၣ်တၢ်န့ၣ် တမ့ၢ်အဆင်တပြေနီၤ, ကမ့ၢ်အတၢ်ပဲာ်ပာ်လီၤ. ယတဲ အ့ အ့ဘၣ် အ့ဘၣ်, ဘၣ်ဆၣ်ယတဘါနီတဘျီ. အဝဲသ့ၣ်ညါစ့ၢ်ကီးလီၤ. ဘၣ်ဆၣ်အဝဲတဆှီနီၤ, မ့ၢ်ထံၣ်သရၣ်တဂၤအီၤတဲ သရၣ်ဝံသးစူၤဘါထုကဖၣ်တၢ်ယွၤ ပှၤလဲၤကၠီၣ်ဒၣ်ကွၢ်ဒီး ပှၤမၤအ့ဘၣ်အ့ဘၣ်, လဲၤတုၤလၢပယီၤသရၣ်လၢ ပယီၤသရၣ်လၢန့ၣ် ယကနၣ်, တမ့ၢ်ဝဲသရၣ်လၢအမံၤဟူသၣ်ဖျါစ့ၢ်ကီးဘၣ်, အတၢ်အိၣ်ဖှိၣ်ဝဲအိၣ်ဝဲဆံးဆံးဖိလီၤ. အဝဲထံၣ်အီၤတဲဒၣ် သရၣ်ဧၢ, ဝံသးစူၤဘါထုကဖၣ်တၢ်လၢယဂီၢ်. အဝဲတဲ နသးလီမနုၤလဲၣ်, ယသးလီယဝၤမး. ဒီးနသးလီနဝၤနအိၣ်ပှဲၤနံၣ် 36 နံၣ်, နတၢ်အဲၣ်တီအိၣ်ပှၤတအိၣ်ပူၤနီတဘျီဘၣ်. ပှၤမ့ၢ်ဟဲဃ့ယၤတဂၤန့ၣ် ယကအဲၣ်အီၤတပှၢ်ကတၢၢ်လီၤ. ကဲမ့ၢ်တဲပကဘါယွၤ, အဘါထုကဖၣ်တၢ်ခံဂၤန့ၣ်ဘါ, ယဲယကွၢ်တၢ်ကပၤတၢ်တခါအံၤ နမဲတရီထဲန့ၣ်ဒၣ် နကလဲၤဆဲးဘၣ်ပှၤ, ပှၤမ့ၢ်ဟဲဃ့နၤန့ၣ် တီၢ်တၢ်အိၣ်ပှၤသးတံၢ်မံတအိၣ်န့ၣ် ပှၤဟဲကးနကပၤတဘူၣ်, တၢ်လၢ တၢ်တခါအံၤနီၤ သုသ့ၣ်ညါလီၤ တၢ်လၢ ပှၤမ့ၢ်ကဲထီၣ်ပှၤတၢ်အဲၣ်တီမ့ၢ်ဂ့ၤ, ပှၤဒီမူအမ့ၢ်ဂ့ၤန့ၣ် ပှၤနၢမူလီၤပှၤသးတမ့ၢ်, တၢ်တခါနကလဲၤနၢမူလီၤနသးန့ၣ် အမဲတခါကဟဲဆဲးနၤလၢညါ ပှၤပိာ်ခွါအသးတံၢ်တအိၣ်နီတဂၤဧိၤ, အမဲသတြီတၢ်ပျီအိၣ်လွံၢ်ဘိ, လၢအကိညါရၢအိၣ်အဒိချုးဒိချၢ, အဝဲနာ်က့ဘါထုကဖၣ်တၢ်, ယဲယကွၢ်ယဆိကမိၣ်လၢတမ့ၢ်ကအိၣ်ဒၣ်, ယဟဲက့ၤကအိၣ်ဒၣ် 3 လါလီၤ. ယနၢ်ဟူလၢသရၣ်မုၣ်တဂၤအံၤ အိၣ်ဒီးအတၢ်အဲၣ်တီလံကဖျီအသးလီၤ. ကွဲဝဲအသရၣ်တဂၤန့ၣ် ယၤတကွဲယၤ, တဝီယတဲ သရၣ်မုၣ်တဂၤအံၤ လဲၤမၤန့ၢ်အဝၤမ့ၢ်တၢ်လဲၣ်, အိ အဝၤကအိၣ်လီၤ, အဝၤဘၣ်ဆၣ်ကၠိသရၣ်စ့ၢ်ကီးလီၤ. အဝၤဘၣ်ဆၣ်အသး 36 နံၣ်ဒီးအဝဲလီၤ. ဟါ တၢ်တခါအဆင်ပြေ, ယတဲ အိၣ် သရၣ်တဂၤအံၤ အသးတံၢ်ပျီမနုၤညါ, သရၣ်တဂၤအံၤ ပှၤမၤတဘူၣ် အဝဲမၤဘူၣ်, ကလဲၤမ့ၢ်ဧါ အတၢ်ကဲထီၣ်အသးဒ်အံၤနၤ, သရၣ်တဂၤအံၤ ဘါထုကဖၣ်တၢ်လၢအဂီၢ်ဝံၤဒီးက့ၤလီၤ. အဝဲအိၣ်တ့ၢ်အပျိၢ်ကံ အိၣ်တ့ၢ်လၢဟံၣ်တဂၤ, ဒီးမုၢ်ဆ့ၣ်ထီၣ်န့ၣ် အဝဲသးကလဲၤလၢကၠိစံးလီၤအခီၣ်တလံာ်လၢတမၣ်တလ့ဖီခိၣ်, အမဲာ်သၣ်ဘၣ်ဒိလၢ တမၣ်တလ့တဝီဒီး အမဲလွံၢ်ဘိန့ၣ် လီၤဖျုး လီၤဖျုးခဲလၢာ်ခဲဆ့အီၤနၤ, တုၤလီၤဖျုးအီၤ မဲတအိၣ်လၢၤ, တဝီဒီး တၢ်နမဲတအိၣ်နမၤဘၣ် နသးစၢ်ဒံး ဘၣ်လဲၤထီလၢအမဲ, တဲဒၣ်မၤန့ၢ်အမဲကၠၢ်နးနးဖိ အတၢ်ဟူဒီး အမဲတချီတအိၣ်လၢၤ, တဝီဒီး ခံလါသၢလါတအိၣ် ပှၤလၢကအဲၣ်အီၤ ဟဲပၢၢ်ထီၣ်ဒီးအခဲဖျီအသး, ကွဲအသရၣ်ယၤတကွဲယၤ, ယဆဲးအီၤ phone အခဲအံၤနသးပနီၣ်ယၤ ဘၣ်မနုၤနတကွဲယၤလဲၣ်, အဝဲတဲ ယမ့ၢ်နဘါထုကဖၣ်တၢ် နတဘါထုကဖၣ်တၢ် အံၤ အဝဲတအါနၢ်တၢ်သရၣ်မုၣ်စါန့ၣ် တအါနၢ် အဝဲတဲပှၤဒ် ပတူၢ်ဘၣ်လီၤ. ဘၣ်ဆၣ်ကဲထီၣ်တၢ်မၤလိ ကစၢ်ယွၤတဂၤအံၤဘၣ် ယဆိကမိၣ်ပှၤမၤတၢ်သ့သ့ဘၣ်ဘၣ် ပှၤတဂၤအံၤ အမဲတခီပသ့ၣ်ထဲအံၤ ပှၤအဲၣ်အီၤတအိၣ် ဘၣ်ဆၣ်လီၤဃံၤဧါ လၢ တမၣ်တလ့ဖီခိၣ် အမဲလီၤဖျုးခဲလၢာ်ခဲဆ့ ဒီးအဝၤအိၣ်ထီၣ် ကဲထီၣ်တၢ်မၤလိဖးဒိၣ်, ပမ့ၢ်ဘၣ်တဲလဲၣ် တၢ်လၢပသးလီတၢ်န့ၣ် ပဘၣ်ဃ့လီၤကွၢ်, တလိၣ်လၢပအါနၢ်ကစၢ်ယွၤဘၣ်တၢ်, ဒီးထါသးဝံၣ်တဲသိၣ်လိပှၤ တၢ်ကီတၢ်ခဲမ့ၢ်ဘၣ်ယၤဒီး တၢ် ယသ့ၣ်ညါလီၤ, တၢ်ကီတၢ်ခဲဘၣ်ပှၤလီၤ, နၤစ့ၢ်ကီး မ့ၢ်ကဲ ထါသးဝံၣ်သရၣ်ဖးဒိၣ်နာ်က့ တၢ်ကီတၢ်ခဲဘၣ်နၤတမ့ၢ် ဘၣ်နီၤ တၢ်ကီတၢ်ခဲဘၣ်နၤ ပှဲၤကီ မ့ၢ်ဒၣ်ဟီၣ်ခိၣ်အန့ဆၢၣ်လီၤ. လၢတၢ်န့ၣ်အဃိသတးဒီး ပလဲၤပူအီၤတသ့ဘၣ်. ဖဲန့ၣ်အခါန့ၣ် ပလိၣ်ဘၣ်ဝဲဒၣ် ကစၢ်ယွၤအတၢ်မၤစၢၤ, ကစၢ်ယွၤမ့ၢ်မၤစၢၤပှၤဒီး ဟးထါန့ၣ် ကဲထီၣ်ဝဲဒၣ်ဒ်လဲၣ်, ကဲထီၣ်ဝဲဒၣ်တၢ်ခဲလၢာ်ဘၣ်လၢာ်ဘၣ်စး. ကစၢ်ခရံာ်တဲဝဲဒၣ်တၢ်အဒိ သုတၢ်နာ်မ့ၢ်အိၣ်ထဲသိး တဘၣ်ချံန့ၣ် ကစၢၢ်န့ၣ် ပသူၣ်ကွံာ်ဝဲဒၣ်န့ၣ်လီၤ. တၢ်လၢပှၤယူဒၤဖိအလုၢ်အလၢ်န့ၣ် တၢ်လၢကစၢၢ်န့ၣ် တဲဝဲဒၣ်တၢ်ကီတၢ်ခဲ, မ့ၢ်ထံၣ်ဘၣ်တၢ်ကီတၢ်ခဲန့ၣ် အဝဲတဲအိၣ်ကစၢၢ်ဖးဒိၣ်, ဝဲပတဲပယီၤကျိာ် ပတဲ အမလ့ ဒုက္ခ ဘၣ်ဝဲ, ပတဲန့ၣ် ပမ့ၢ်ထံၣ်တၢ်တခါခါ ပတဲ ဒုက္ခ ဘၣ်ဝဲ အခီပညီန့ၣ် ပထံၣ်ဘၣ်တၢ်ကီတၢ်ခဲလံ. အဝဲသ့ၣ်တမ့ၢ် မ့ၢ်ထံၣ်အိၣ်ကစၢၢ်ဖးဒိၣ်နၤ, ကစၢၢ်ဖးဒိၣ်, ဘၣ်မနုၤလဲၣ် အဝဲသ့ၣ်အကဝီၤန့ၣ် တၢ်လၢကစၢၢ်န့ၣ် အခီပညီတၢ်ကီတၢ်ခဲဖးဒိၣ်, ဘၣ်ဆၣ်တုၤနတၢ်နာ်မ့ၢ်အိၣ်ထဲသိးတဘၣ်ချံဒီး နမံဘါထုကဖၣ် ကစၢၢ်ဝဲန့ၣ်နသုးဒီး နသုးဒီးနလဲၤပာ်လီၤလၢ ပီၣ်လဲၣ်သ့, အခီပညီန့ၣ် တၢ်လၢတၢ်ကီတၢ်ခဲန့ၣ် ဟံးထီၣ်ဒီးနလဲၤကွံာ်ဝံၤသ့. လၢတၢ်န့ၣ်အဃိသတးဒီး တၢ်ထုကဖၣ်ဒီးတၢ်စူၢ်တၢ်နာ်မ့ၢ်အိၣ်ထဲသိးတဘၣ်ချံန့ၣ် ကစၢ်ခရံာ်အဝဲတဲဒၣ် alright. လၢတၢ်န့ၣ်အဃိသတးဒီး ပမ့ၢ်ဘၣ်တဲဒုး မ့ၢ်ဝဲဒၣ် တၢ်ကီတၢ်ခဲလၢပသးသမူအပူၤ, တုၤပထံၣ်ဘၣ် ပမ့ၢ်ကွၢ်ဆၢၣ်မဲာ် ပကသ့ၣ်နီၣ်ဝဲဒၣ်တၢ်ထုကဖၣ်အဆၢကတီၢ်, တၢ်ထုကဖၣ်အဆၢကတီၢ် ဘၣ်ဝဲဒၣ် တဘျီန့ၣ် ပှၤအိၣ်တဂၤဒံး, ပှၤတဂၤအံၤဘၣ်ဆၣ် မ့ၢ်ဒၣ်ပှၤဘၣ်ကီဘၣ်ခဲမနုၤညါ, အဝဲဆါအီၣ်ဝဲဒၣ် ပကဘၣ်တဲလဲၣ် တၢ်အကၠီၣ်န့ၣ်မ့ၢ်နီၤ, ဆါအီၣ်ဝဲတၢ်အကၠီၣ်ဒီး မၤဝဲဒၣ်အဘါဖိတခါန့ၣ် ဆါဒၣ်ဖဲ အင်းစိန် အရူကပၤန့ၣ်, ဖဲန့ၣ်အခါန့ၣ် ဖဲရူကပၤန့ၣ် ပဘၣ်တဲလဲၣ် ကါက့ဖိတၢ်ဖိအိၣ်ဒီး ဖဲန့ၣ်အခါန့ၣ်ဒုး ပှၤဆါတၢ်အိၣ်အါကံ, အဝဲနာ်က့ဆါတၢ်, တၢ်စူၤဒီး နဆါအီၣ်အကၠီၣ်ဒီး ပှၤတဟဲပှ့ၤနီတဂၤ, အဝဲဘၣ်ကီဘၣ်ခဲ ဒီးကွၢ်လၢတၢ်ကပၤန့ၣ် ပှၤလၢအဆါတၢ်န့ၣ် အဂၤရၢန့ၣ်ဒုးဆါဘၣ်ဝဲ, ဘၣ်မနုၤပှၤဝဲပှၤတၢ်န့ၣ်ကွၢ်အိၣ်သးသးရှဲရှဲ, ဒီးပှၤတၢ်ရၢန့ၣ်ကွၢ်ဒီး အဝဲန့ၣ်မ့ၢ်ဒၣ်မုၣ်ကမဲ, ဒီး အယဲနံၤအီၤတသ့အိၣ်ဒီးမၤဒၣ်ဝဲ အကၠီၣ်ဖိတခါ နကွၢ်ကိးယိာ်ကါယါ, တဆါဘၣ်ဝဲ, တဆါဘၣ်ဝဲ. အဝဲ လၢခံန့ၣ် ပမ့ၢ်ဘၣ်တဲထံၣ်ဘၣ်တၢ်ကီတၢ်ခဲ လၢတၢ်ဆါတၢ်ပှဲၤ, စံးဘှါယံၤတခါအံၤ ပကဘၣ်မၤဒ်လဲၣ်မၤတဘၣ်, ပှၤဂၤဒုး အီၣ်ဘၣ်အီဘၣ်လီၤ, အဝဲမၤတဘၣ်. လၢခံန့ၣ် ပမ့ၢ်ဘၣ်တဲန့ၣ် အဆဲးဖိဘၣ်ဆၣ်ဆံးလီၤဆံးလီၤ, ပတုၤလၢ ကဘၣ်ပျၢ်ကွံာ် ပျၢ်စုပျၢ်ခီၣ်တၢ်ဖံးတၢ်မၤ, ထံၣ်လိာ်အသးလၢသရၣ်တဂၤ, ထံၣ်လိာ်အသးသရၣ်တဂၤ, ဒီးလီၤလီၤဆီဆီ သရၣ်တဂၤန့ၣ် နာ်က့ ဘၣ်တၢ်မူတၢ်ရၣ်ဒီး ပလဲၤဆူ အင်းစိန်အရူဖးဒိၣ်ဒီး ယဲနာ်က့ယလဲၤပိာ်က့ၤ ထံၣ်ဝဲသရၣ်တဲ အိ သရၣ်သရၣ် ဝံသးစူၤဟဲဒီး ပလဲၤဒီးဝဲအကၠီၣ်တဂၤတခါ ပအီၣ်တဘဲအီၤအကၠီၣ်ခါ, အဝဲအကၠီၣ် နကွၢ်လၢကပၤပှၤမၤတၢ်ကကနန အဝဲအတၢ်ရၣ်ဒီး လၢတၢ်စူၢ်ကျါန့ၣ် နကွၢ် စမူစၢ်တခါဒီး ပံာ်လံပံာ်ခီ ဒီးဘၣ်ထံးအဲၣ်ဒိးဒီးပှၤဒီး အါနၢ်ပၢနၢ်ဝဲန့ၣ်ပအီၣ်, နအီၣ်အတၢ်ခါဘဲကစိဒီးကွၢ် နကွၢ်လၢအက့ၢ်အဂီၤဒ်တဟီၣ်, ဒီးအဝဲတဲဒ် သရၣ်ဧၢ ဝံသးစူၤဘါထုကဖၣ်တၢ်လၢယဂီၢ် ဘၣ်မနုၤလဲၣ်, အခဲအံၤ ယဆဲးကပျိာ်လီၤ, အခဲအံၤ ယကဘၣ်ဟ့ၣ်ယဖိရၢ အကၠိလဲ, အခဲအံၤ ယဆါတၢ်ဘၣ်, ပှၤတပှ့ၤတၢ် နသးကွၢ်ပှၤအဂၤရၢန့ၣ် ဆါအကၠီၣ်ပှၤပှ့ၤကိးဂၤဒဲး, ယတၢ်ပှၤ ဝံသးစူၤဘါထုကဖၣ်ဒီးပှၤရၢန့ၣ်ကသံမး, ဟါ အသရၣ်ဒၣ်တဲ ဟ့ၣ်မၤဒ်န့ၣ်တဂ့ၤ, တၢ်လၢပဘါထုကဖၣ်န့ၣ် ပမၤဒ်န့ၣ်တသ့ဘၣ်. နသးလီၤမနုၤလဲၣ်, ဖဲနသးလီၤန့ၣ်တဲမး, ဘၣ်မၢပှၤဂၤဘၣ်ဒိဘၣ်ထံးတဂ့ၤ. တမ့ၢ်ဝဲအဝဲသ့ၣ်အိၣ်အဃိသတး ယတဆါဘၣ်ဧိၤ. ကဲ မ့ၢ်တဲဒ်န့ၣ် ဒ်သိးနကဆါဘၣ်အဂီၢ်န့ၣ် ပကဘါထုကဖၣ်တၢ်. အသရၣ်တဂၤနာ်က့ လီၤလီၤဆီဆီလီၤ လၢကျဲဖီခိၣ်န့ၣ် လဲၤဖီၣ်ဒီးပှၤအကၠီၣ်ဘါတခါဒီး ဘါထုကဖၣ်တၢ်. ယဲယအီၣ်ဘၣ်တခါအဃိသတး ယဘၣ်မၤအၤမ့ၣ်, နတမၤအၤမ့ၣ်အီၤဒီး တကလဲၤကဲဧါ. ယကွၢ်ဒီးပှၤကွၢ်ဝဲအါကံလီၤပှၤ နလဲၤဖီၣ်တၢ်ဒီး အဝဲထံဂၤန့ၣ်အမဲာ်တဆှးဘၣ်, အဝဲတဂၤလၢလိၣ်ဘၣ်ကစၢ်ယွၤအတၢ်မၤစၢၤအဃိသတး မၢအသရၣ်တဲလီၤ, သရၣ်တဂၤန့ၣ် နဘါထုကဖၣ်တၢ်လီၤ. ယဲယကွၢ်လၢတၢ်ကပၤဒီး ပှၤဝဲကွၢ်ပမဲာ်ဆှး ယလဲၤအီၣ်ဘၣ်ပှၤတၢ်တခါဒီး ယဘၣ်မၤအၤမ့ၣ်, အဝဲတဲဒၣ်မၤအၤမ့ၣ်ဒိၣ်ဒိၣ်, ယဘၣ်မၤအၤမ့ၣ်ဖးဒိၣ်. ကိးညါတၢ်တဂၤတမ့ၢ်ယတၢ်အိၣ်ဖှိၣ်ဖိ, မ့မ့ၢ်ယတၢ်အိၣ်ဖှိၣ်ဖိကဟးတူၢ်ယၤ ကမၢယဘါတၢ်လၢကျဲခိၣ်လီၤ. ဘၣ်ဆၣ် အတၢ်လီၤလးကွၢ် ဆူမဲာ်ညါတသီလီၤနီၤ, ပှၤဘါထုကဖၣ်တၢ်လၢကျဲခိၣ်လၢပှၤကွၢ်ကိးဂၤဒဲးကျါတသီလီၤနီၤ. တၢ်လီၤလးမၤသးဂီၤခီမုၢ်ဆ့ၣ်ထီၣ်ဒီး ပှၤန့ၣ်ဟဲဆူသရၣ်အိၣ်, ဒိတကျိာ်ဝဲဒၣ်သရၣ်, သရၣ်ဧၢ ဝံသးစူၤဂဲၤဆၢထၢၣ် ဂဲၤဆၢထၢၣ် ယအဲၣ်ဒိးဟ့ၣ်နၤတၢ်စံးဆၢပူၤတပူၤလီၤ. သရၣ်လဲၤအိးထီၣ်ထံၣ်ဒၣ်ပှၤမုၣ်ကမဲ ဃိဃဲၤတဂၤဒီးတဲ, နဘၣ်မနုၤလဲၣ်, အူ မဟါကဘီ ယဆါ ယအကၠီၣ်ဒီးလၢာ်ခဲလၢာ်လီၤ. ဒီးနတၢ်လၢာ်ခဲလၢာ်ဒီး နဟဲမၤန့ၣ် အတၢ်စံးဆၢပူၤတပူၤဒ်လဲၣ်ဃီလဲၣ်. တမ့ၢ်ဧိၤ တမ့ၢ်ထဲအကၠီၣ်နၤ ပတုၤလၢဘါမၤဆၣ်ယဆါဘၣ်. နဘါခါလၢမၤဆါဘၣ်ဒ်လဲၣ်. အမလံၤ တရူးတဂၤဟဲပှ့ၤအီၣ်လၢ အဝဲနာ်က့ ဟဲကွၢ်ဒၣ် ပှ့ၤအီၣ်တၢ်အံၤန့ၣ် တရူးအကးစံန့ၢ်နၤ လၢန့ၣ်အပှၤတၢ်အပှ့ၤဒိၣ်တအိၣ်, ဟဲပှ့ၤလၢ ပှၤမုၣ်ကမဲဒၣ်တၢ်ဒီး တုၤအပှ့ၤဝဲန့ၣ်ဘီကွၢ်ဝဲဒၣ် တၢ်တခါအံၤ ဘါတခါအံၤမနုၤလဲၣ်, ကွၢ် ဘါတခါမ့ၢ်ဒဲးတဖျၢၣ်လီၤ. ဒဲးတဖျၢၣ်န့ၣ် ဘၣ်အၢဘၣ်သီ အဝဲ စိတ်ဝင်စား လၢဒဲးတဖျၢၣ် နီၢ်နီၢ်တခီ ပှၤတဂၤအံၤန့ၣ် မ့ၢ်ဝဲဒၣ် ရှေးဟောင်းသုတေသနသမား ဟးပှ့ၤဝဲဒၣ် ရှေးဟောင်းပစ္စည်း လဲၤထံၣ်ပှၤဒဲးဝဲသးလီဝဲဒီး ဒဲးဝဲတမ့ၢ်ဒဲးယိယိနီၤ, တၢ်ဝဲ ရှေးဟောင်းပစ္စည်း အဝဲတသ့ၣ်ညါ, ကၠီၤဝဲတၢ်ဝဲန့ၣ်လၢပယီၤအဒဲးန့ၣ် ဃဲဃဲဒ်မးတသ့ၣ်ညါ, တဘျီန့ၣ် ပှၤပှ့ၤတၢ်န့ၣ် 24 ကလီၤညါနၤ, ပှၤဟ့ၣ်အီၤန့ၣ် တမ့ၢ်လၢအဝဲဃ့အီၤနၤ, ပှၤတဂၤန့ၣ်အသူၣ်အိၣ်သးအိၣ် ဟ့ၣ်အီၤ 24 သိန်းနဲ့ ရောင်းပါအမနော်, ဒါထက် ကျွန်တော် ပိုမပေးနိုင်လို့ပါ, အဝဲမးကလဲၤသ့ၣ်ညါတၢ်အကၠီၤပၤန့ၣ် ပှၤမ့ၢ်ဟ့ၣ်တၢ်တကထိကဆါဝဲ, ဘၣ်ဆၣ် မၤန့ၢ် 24 သရၣ်တဂၤမၤန့ၢ်ဝဲဒၣ် 10 ကလီၤဒီး 4 ကလး ပှၤဟ့ၣ်အီၤဆဲးဖိတခိၣ် ယသးအုးမနုၤညါ, ယမ့ၢ်သ့ၣ်ညါဒ်န့ၣ် ယၤစ့ၢ်ကီး ယကလဲၤမၤအၣ်မ့ၣ်သၢဘျီလွံၢ်ဘျီန့ၣ်, အဝဲတသ့ၣ်နီၣ်ယၤဘၣ်, ဟိၣ်အၣ်မ့ၣ်လိးတဲဆရာကော မပေးဘူးလား ယသံကွၢ်, ယမဲာ်ဆှးမးတက့ၢ် ယသံကွၢ်, အဝဲမးတကနၣ်ယၤ, ကွၢ်ဒၣ်အသရၣ်လီၤ, တၢ်လီၤလးနၤဧၢ, တၢ်တခါပတၢ်လဲၤခီဖျိလီၤ, ပထံၣ်ဘၣ်လၢကဲထီၣ်တၢ်မၤလိလၢပဂီၢ်, တၢ်ထုကဖၣ်န့ၣ် မၤဟးဂီၤကွံာ်ပတၢ်ကီတၢ်ခဲ, မုၣ်ကမဲတဂၤအံၤ ကဘၣ်ဟ့ၣ်ဝဲအကၠိအလဲ ကဘၣ်ဟ့ၣ်ဝဲအဟံၣ်အလဲ, တၢ်လၢဖံခါဆၢကတီၢ်ဖဲန့ၣ်မး, တၢ်လၢအကၠီၣ်တခါန့ၣ်မး ပှၤဆါတၢ်တပၢၢ်လီၤ, ပှၤဆါတၢ်တသံၣ်တပၢၢ်လီၤ, တိၤ 24 ကလီၤကန့ၢ်အဂီၢ်န့ၣ် မုၣ်ကမဲတဂၤအံၤ တဆိကမိၣ်ဘူးနီတဘျီ, ယဲနာ်က့အံၤတဆိကမိၣ် ဘၣ်ဆၣ်အဝဲမၤန့ၢ်, မ့ၢ်တၢ်လီၤလးဖးဒိၣ်, ပတၢ်သးဝံၣ်တဲဒၣ် တၢ်ထုကဖၣ်မၤပူၤဖျဲးပှၤလၢတၢ်လ့ပစီ, တၢ်လ့ပစီ temptation, တၢ်လၢတၢ်လ့ပစီဒ်ပထံၣ်ဘၣ်လီၤ ကိးမုၢ်နံၤလီၤ, ပှၤတဲဒၣ်လၢတၢ်လ့ပစီန့ၣ်တၢ်လီၤပစော်လီၤ, တၢ်လ့ပစီရဲန့ၣ်က့ လီၤလီၤဆီဆီ, ပထံၣ်ဘၣ်လၢ အဝဲသ့ၣ်အဘျီအိၣ်အကလုာ်ကလုာ်လီၤ, ပတၢ်အိၣ်ဖှိၣ်သရၣ်အဝဲမ့ၢ်ဘါထုကဖၣ်တၢ် တၢ်လ့ပစီအဂ့ၢ်န့ၣ် ပနၢ်ဟူဘၣ်လၢ ပှၤလိာ်ကွဲ games သ့ၣ်တဖၣ် တၢ်တၤတိၢ်တၢ်စ့သ့ၣ်တဖၣ် တၢ်န့ၣ်ပသ့ၣ်ညါလီၤ တဂ့ၤဘၣ်န့ၣ် ပသ့ၣ်ညါဘၣ်ဆၣ် တၢ်လ့ပစီမၤနၢၤပှၤ, တၢ်လ့ပစီအစီၤပၤမုၣ်ကီၤလံၢ်အီၤန့ၣ် အဝဲကၠိကးလၢတၢ်လီၢ်ဆံဒီးကဲထီၣ်တၢ်ကီတၢ်ခဲ, ပသ့ၣ်ညါလီၤ, တၢ်လၢမုၣ်ကီၤလံၢ်အတၢ်ဖံးတၢ်မၤတခါန့ၣ် ဘၣ်ဆၣ်တၢ်လၢတၢ်လ့ပစီန့ၣ် ပလဲၤပူၤအီၤတသ့ဘၣ်, မ့ၢ်လၢဟီၣ်ခိၣ်အန့ဆၢၣ်အဃိသတးလီၤ. နီၢ်အံၤအု တၢ်လ့ပစီလၢတၢ်အီၣ်တၢ်အီ, တၢ်အီၣ်တၢ်အီ, ဒီးပထံၣ်ဘၣ်စီၤယိၤသး, အဝဲဘၣ်ဆၣ်တၢ်လ့ပစီလၢပိာ်မုၣ်ပိာ်မၢၤ, ဒီးစီၤဒၤဝံးတခီန့ၣ် မ့ၢ်လၢတၢ်လ့ပစီလၢတၢ်လုၢ်ထံလီၤ, လဲၤကွၢ်ဘၣ်လၢပှၤလုၢ်ထံဒီး အဝဲနာ်က့ ထံၣ်ဘၣ်တၢ်လ့ပစီ, မ့မ့ၢ်စီၤယိၤဘးတခီ မ့ၢ်လၢတၢ်ထူးတၢ်တီၤလီၤနၤဧၢ, လၢတၢ်ထူးတၢ်တီၤ လၢတၢ်ဆူးတၢ်ဆါ, လၢတၢ်န့ၣ်အဃိသတးဒီး နၤဒီးယၤပဝဲဘၣ်ဆၣ်ပတပူၤဘၣ်, ပတပူၤဘၣ်. ကစၢ်ယွၤလၢကဒိးစဲးပှၤ မုၣ်ကီၤလံၢ်အီၤန့ၣ်ကစံးဝဲ, ဒီးခဲအံၤပတဲဒၣ်မ့ၢ်နီၢ်ကၠးယၤတဒၣ်ဘၣ်, မုၣ်ကီၤလံၢ်အဝဲစံးဒၣ်ဝဲထီဘိလီၤ. လၢတၢ်န့ၣ်အဃိသတးဒီး တဘျီဘျီဒီး တၢ်လ့ပစီပလဲၤထံၣ်ဘၣ်န့ၣ် တၢ်ကီတၢ်ခဲဖးဒိၣ်, ပမ့ၢ်တအိၣ်ဒီးတၢ်ဘါထုကဖၣ်, ပမ့ၢ်တအိၣ်ဒီးတၢ်ဒုၣ်တၢ်အီၣ်န့ၣ် ပမၤနၢၤအီၤတသ့ဘၣ်. လီၤလီၤဆီဆီလီၤ. ယသးသမူတၢ်လဲၤအပူၤန့ၣ် ဖဲယသးအိၣ် 50 အခါန့ၣ် ယထံၣ်ဘၣ်လၢယ birthday လီၤနၤ, ယထံၣ်ဘၣ်ပသ့ၣ်တၢ်လ့ပစီဖးဒိၣ်တခါ ယလဲၤထံၣ်ဘၣ်လၢထံဂၤကီၢ်ဂၤ, ဖဲန့ၣ်အခါန့ၣ် ပလဲၤတုၤလၢ Thai အခါန့ၣ် ပှၤဂၤတပိာ်ဝဲခံဘၣ်, အိၣ်ဒၣ် ယလဲၤဒၣ်တဂၤဒီး ဖဲန့ၣ်အခါန့ၣ် သရၣ်တဂၤန့ၣ်အိၣ်လၢ ဖြၣ်စ့ၣ်ကီး, အဝဲန့ၣ်မ့ၢ်သရၣ်တဂၤလၢအကွဲးလံာ်ဘၣ်ဃးဒီး သူၣ်ဂ့ၤသးကျိၤအမံၤဟူသၣ်ဖျါ, အဝဲအဲၣ်ဒိးထံၣ်ယၤ, ဟဲဆူ Bangkok တဝီ ဒီးယဲနာ်က့ ယလဲၤဒီးပထံၣ်လီၤပသး, အဝဲဟဲစိာ်အလံာ်တဘ့ၣ်ဘၣ်ဃးဒီးတၢ်ဘျုးတၢ်ဖှိၣ် grace ဒီး သရၣ်တဂၤအမံၤဟူသၣ်ဖျါ ပှၤဖြၣ်စ့ၣ်ဖိ, နမ့ၢ်တဲထီၣ်အမံၤဆိ ပှၤသ့ၣ်ညါလၢဟီၣ်ခိၣ်ဒီဘ့ၣ်, မ့ၢ်ပှၤတဂၤလၢအဖျိးစိလီၤ. အဝဲထံၣ်ယၤဒီးတဲဒၣ်, ယနၢ်ဟူလၢနၤန့ၣ် နကွဲးလံာ်လၢကီၢ်ပယီၤအဃိသတး ယကိးနၤလီၤ. မ့ၢ်မနုၤလဲၣ်, အဝဲဟ့ၣ်ယၤလံာ်တဘ့ၣ်, လံာ်တဘ့ၣ်အံၤန့ၣ် ကတိၤထဲဒီးတဲဝဲဒၣ် တၢ်ဝဲအံၤန့ၣ် ယအဲၣ်ဒိးကျိၣ်ထံလၢပယီၤကျိာ်, တၢ်လၢအလိၣ်န့ၣ်တဲယၤ, လံာ်နာ်က့ ယကဟ့ၣ်ယၤပှ့ၤ, စးခိမနုၤလၢယကဟ့ၣ်ယၤပှ့ၤ, ယအဲၣ်ဒိးလၢပှၤကီၢ်ပယီၤဖိသ့ၣ်တဖၣ် မ့ၢ်ဖးဘၣ်ယလံာ်န့ၣ်ဝံၤလံ, ဒီးယကွၢ်ဒီး နဖးတကျိၤခံကျိၤ အမဲာ်ဟီၣ်မနုၤညါ ပှၤတဂၤကွဲးတၢ် မုာ်သူၣ်မုာ်သးလီၤ, န့ၢ်ဂံၢ်န့ၢ်ဘါလီၤ. ယတဲအံၤ တၢ်တခါတၢ်ဘျုးတၢ်ဖှိၣ်ဖးဒိၣ်လီၤ. အဝဲတဲနကဟံးစ့စ့ဧါလဲၣ်. ယတဲ ဒီးကွၢ်ဖဲန့ၣ်ဟ့ၣ်လီၤ. အါနၢ်ပၢနၢ်န့ၣ်တၢ်ခါမ့ၢ်ဒၣ် အဝဲတဲယကဟ့ၣ်နၤအကလီၢ် 30 လီၤ. ယသးခုအီၤနီၤ, ယအဲၣ်ဒိးနံဘၣ်, ယအဲၣ်ဒိးနံကမှံဘၣ်ဆၣ် ယနံကမှံယတဘၣ်အိၣ် ယမဲာ်သးခါတံၢ်တံၢ် ဘၣ်လဲၣ် ကလီၢ် 30 ညါနီၤ. ဖဲန့ၣ်အခါန့ၣ် မီၢ်တကါတခိၣ်မးဒီး 10 ကလီၢ် 3 ကလီၢ် အိ ယဘၣ်ဒ်ယကပျုာ်ဘၣ်ယသး, ယဘၣ်အိၣ်ထၢၣ်ဂၢၢ်ယသးမန့ၣ် ဘၣ်မနုၤလဲၣ် အကလီၢ် 30 ညါနီၤ. အဝဲန့ၣ် ယသူၣ်ခုသးခု အဝဲန့ၣ် က့ၤကိးယၤလၢ အဝဲသ့ၣ်အ hotel ဖးလၢ်မ့ၢ်ဝဲဒၣ်ထံကျိ ပှၤကိးကၠီဖၠါထံကျိ ဖဲန့ၣ်ဒိးအီၣ်ယၤမ့ၤလၢမုၢ်နၤခီ တဲဒၣ် တၢ်ဝဲအံၤဘၣ် နတူၢ်လိာ်ယတၢ်မၤအဃိသတးဒီး ပမၤပှဲၤလီၤ, ပမၤပှဲၤလီၤ. ဒီးအကိးဃုာ်ဒီးအပှၤခံဂၤသၢဂၤ ဒီးပအိၣ်သကိး အပှၤခံဂၤသၢဂၤဘၣ်ဆၣ် အိၣ်ထဲ နိုင်ငံခြားသား လီၤ. အဝဲဒၣ်န့ၣ် မ့ၢ်ပှၤဖြၣ်စ့ၣ်အပျဲၢ်ဒၣ်တဲဘၣ် ဒီးပအိၣ်သကိးဒၣ်န့ၣ်ပျီလီၤ. ယဲယသ့ၣ်ညါလံ ခဲမုၢ်ဆ့ၣ်သးကလွဲလီၤနံၤအတိၢ်အကလီၢ် 35 ယသူၣ်ခုသးခု ပကမၤတၢ် ပကမၤဘၣ်တၢ် မ့ၢ်ဝံၤဒီးတမ့ၢ်ဒ်လံာ်အပှ့ၤဘၣ် တၢ်န့ၣ်အိၣ်အသးမုၢ်ခါလီၤ. လၢခံန့ၣ်ကဟ့ၣ်ဒ်လံာ်အပှ့ၤလၢပကထုးလီၤလၢကီၢ်ပယီၤ သးခုနီၤ ပစံးဘျုးကစၢ်ယွၤစ့ၢ်ကီးလီၤ. ပအီၣ်သကိးတၢ်လီၤ. 11 နၣ်ရံၣ်ဒိၣ်ဒၣ် ယတဲယကစ့လီၤ. ယကစ့မံလၢတၢ်ဘါကၠိလီၤ. ဖဲန့ၣ်အခါ ပလဲၤအိၣ်လၢ ကရၢ်နံၣ်တၢ်ဘါကၠိဒီး အဝဲတဲဘၣ်စ့တဂ့ၤ ဒီးတစ့ကသ့ဧါ. အဝဲတဲမံဒီးယၤဟီ အီၣ်ဘၣ်မံဒီးနၤဟီဧါ. ဒီးမံဒီးဃး ပကမံဒၣ်ပျီပျီပၤပၤ အခဲအံၤယပျဲၢ်သၢဂၤ ဒီးယၤတဂၤ ဒီးနၤတဂၤ ယဲၢ်ဂၤ ပကမံလီၤ. ပကမံဖဲလဲၣ်. အိ ပမၤဃးဒၢးအိၣ်ကစီဒီဘၣ်ကိၢ်ရံၣ်, တၢ်ကစံၣ်ကိးယၤလၢအဒၢး, ဒီးယတဲအီၤ, ဒီးပဘၣ်မံဒ်လဲၣ်, ဒၢးတဖျၢၣ်ပမံဒ်သိးသိးကသ့ဧါ ယတဲ. အဝဲတဲ အိ ဘၣ်မနုၤလဲၣ် ဘၣ်ကိၢ်တဂ့ၤ, ဒီးယကတဲနၤတၢ်တခါလီၤ. သဘောမထားပါနဲ့, သဘောမထားဒ်လဲၣ်ဃီလဲၣ်, ယၤန့ၣ်ယမ့ၢ် gay လီၤ တဲဒၣ်. အံၤဟ့, အဝဲတၢ်မ့ၢ် gay ဒၣ် အခီပညီ, အခီပညီန့ၣ် အဝဲဃ့ယၤတၢ်ခွဲးယာ်ခါတမျိုးနၤ, တဲဒၣ်ယၤန့ၣ်မ့ၢ် ယအိၣ်ဒၣ်လၢကီၢ်ဖရၣ်စ့ၣ် အရှသား အရသာ ယတသ့ၣ်ညါဧိၤ. တၢ်တခါ ဒ်လဲၣ်ဃီလဲၣ်, သးအဲၣ်ဒိး taste ကွၢ်ဝဲဒၣ် တၢ်လၢပှၤ Asia ဖိန့ၣ် အရသာအိၣ်ဒ်လဲၣ်. ယတဲတၢ်တခါ နသးစ့တဲအါဒီးတဘျီ ယနၢ်တပၢၢ်ဘၣ်, တၢ်ပှၤတဲလၢကလါကျိာ်, ဒီးအဝဲစ့တဲအါတဘျီဘျီ ယဆံးကိၢ်ကွံာ်ကဒဲး, တၢ်တခါမၤတဘူၣ်လၢၤ, ယတဲ မ့ၢ်တဲဒ်န့ၣ်တကးနၤဧိၤ, ယဲယတမ့ၢ် gay ဘၣ်, အိ နမ့တမ့ၢ် gay ဘၣ်ဆၣ် အတၢ်တအိၣ် ယၤ gay မး, ယပျဲၢ်သၢဂၤဘၣ်ဆၣ် gay လီၤ, ဟါ, အဝဲသ့ၣ်လွံၢ်ဂၤဒီးယၤတဂၤ ယတသးလီလၢပှၤအကလီၢ် 30 လဲၣ်, ယတဲယကစ့လီၤ, ယမံဒီးနၤတသ့ဘၣ်. အဝဲတဲမံစ့ၢ်ကီး, မံစ့ၢ်ကီး မုၢ်ကဝါထီၣ်လီၤ, 6 နၣ်ရံၣ်နစ့သ့လီၤ, နကမၤန့ၢ်စ့အကလီၢ် 30, နကမၤန့ၢ်စ့ၢ်ကီး တၢ်ခွဲးတၢ်ယာ် တၢ်တခါ ပဟဲက့ၤန့ၣ် ပသးသမူကဘၣ်အိၣ်ဧါ, ပကွၢ်တၢ်သွံၣ်ဂၤဒီးလီၤပျံၤလီၤ, တၢ်တခါတၢ်လ့ပစီဖးဒိၣ် တနၤဖိလီၤ မံတၢ်မၤတသ့ၣ်ညါဘၣ်. တၢ်တခါ ယအါနၢ်ဘၣ် ယမၤမနုၤညါ, တၢ်တခါ ပကလဲၤမၤဒ်န့ၣ် ကကး ခဲအံၤယစ့တဲနၤမး ပခံကိၢ်ကွံာ်ဒံး, မ့ၢ်ဘၣ်တဲ သ့ၣ်လီၤပျံၤလီၤတၢ်တခါ, နကွၢ်ဒီးပှၤတဂၤအံၤတၢ်အိၣ်ဖှိၣ်သရၣ်စ့ၢ်ကီးလီၤ, ဝံၤဒီးပှၤကွဲးလံာ်ဖျိးစိလီၤ, သူၣ်ဂ့ၤသးကျိၤလံာ်စီဆှံမၤအလိၣ်ဘၣ်လီၤ, ဒီးဘၣ်အူဘၣ်ဃ့အီၣ်ယၤလဲၣ်. ပှၤဃ့အီၣ်ယၤဒ်န့ၣ် တကးဘၣ်, ဒီးယက့ၤဝီမ့ၢ်ဃံလၤအဆံးအါလဲၣ်, တဲတဘၣ်နီၤ, အဝဲအဲၣ်ဒိးသးလီအီၣ်ဝဲဒၣ် အရှအရသာ ဟဲဃ့လၢနၤ, တၢ်တခါတၢ်နး မၤတဘၣ်ကဲ, ယဟဲက့ၤဝဲ အဝဲဒၣ်သးဒိၣ်ယၤ, ခမၠနၤဒီးယၤန့ၣ် ပ contract ဟးဂီၤလံ, အိ ဟးဂီၤလံဧါ, ဟးဂီၤလံ, မ့ၢ်ဟးဂီၤကဟးဂီၤဒၣ်, ယဟဲက့ၤမံ ဂီၤခီယဟဲက့ၤ တၢ်မနုၤမးယတၢ်ဖးတတ့ၢ်ဘၣ်, ဘၣ်ဆၣ်ယဘၣ်စံးဘျုးလၢ ယပူၤဖျဲးဘၣ်လၢတၢ်လ့ပစီ တယံာ်ဘၣ်နၤ, တယံာ်ဘၣ်, ပယီၤသရၣ်တဂၤ ပှၤကွဲအီၤ, ပှၤကွဲလၢယလီၢ်, ယတဲအီၤပာ်နသး, အဝဲလဲၤ, ဘၣ်ဆၣ်အဝဲမၤဒ်လဲၣ်ဒ်လဲၣ်တဲတဘၣ်, အဝဲဟဲက့ၤ, လံာ်ဝဲန့ၣ် အဝဲဘၣ်သးပျးဝဲ ထုးထီၣ်ဝဲအခဲန့ၣ် လံာ်ဝဲန့ၣ်ပှၤဖးဘၣ်, ဘၣ်ဆၣ်ပှၤဂၤဒ်တသ့ၣ်ညါ ဒ်ယသ့ၣ်ညါ, ပှၤဝဲန့ၣ်, အဝဲန့ၣ် ကမၤဒ်လဲၣ်တဲတဘၣ်နီၤ, ဒီးပဆိကမိၣ်လီၤနီၤ, ဘၣ်ဆၣ်ဟဲက့ၤဒီးကအိၣ်ဒၣ် 4 လါလီၤ, အထုးထီၣ်ဝဲအလံာ်ဝံၤဒီး အခဲအံၤသံ, သံမနုၤ, အိၣ်တၢ်တခါတၢ်လ့ပစီခါ တညီဘၣ်, တမ့ၢ်ထဲပိာ်မုၣ်, ပိာ်ခွါနာ်က့တကး, အလီၤလီၤဆီဆီ နက့ၤနဝီၤ မ့ၢ်ဂ့ၤဒ်သိး သရၣ်လါဒိၣ်စ့ၢ်မးနီၤ, တမ့ၢ်ဒ်သိးယၤစ့ၢ်ကီးဘၣ်, တၢ်န့ၣ်န့ၣ် ပှၤသးလီအီၣ်အိၣ် အဃိသတးတၢ်တခါတၢ်ကီတၢ်ခဲ တုၤလၢ နမ့ၢ်တအိၣ်ဒီးတၢ်ဘါထုကဖၣ်တၢ်ဒုၣ်တၢ်အီၣ်န့ၣ် တၢ်ဝဲန့ၣ်တမ့ၢ်စ့ၢ်ကီးတၢ်အညီဘၣ်နီၤ. ဒီးပမ့ၢ်ကွၢ်က့ၤလၢအဆိးန့ၣ် တဲဝဲဒၣ်, တၢန့ၣ် ထုကဖၣ်ယၤဒီးဟီၣ်ခိၣ်, တၢ်လၢတၢ်ထုကဖၣ်, ခံန့ၣ် ဒုးတီၤလီၤယၤလၢယွၤအမဲာ်ညါ, သၢန့ၣ် မၤဖျါကယဲၢ်ယသးလီတၢ်, လွံၢ်အီၤန့ၣ် မၤဟးဂီၤကွံာ်ယတၢ်ကီတၢ်ခဲဒီးအကတၢၢ်န့ၣ် မၤပူၤယၤလၢတၢ်လ့ပစီ လၢတၢ်န့ၣ်အဃိသတးဒီး တနံၤညါအံၤ ပကဆိကမိၣ်ကွၢ်က့ၤနီၤ, ပဒုၣ်တၢ်အီၣ်လံ, ပဒုၣ်တၢ်အီၣ်လံ, မ့ၢ်အထုးအစီအိၣ်ဒ်လဲၣ်, ပကမၣ်တဲန့ၣ် အဘျုးအဖှိၣ်အိၣ်ဒ်လဲၣ်, တနံၤညါအံၤပတၢ်မၤလၢ ပကကွၢ်လီၤက့ၤပသးလီၤ. William Wilberforce အဝဲကွဲးဝဲတၢ်သးဝံၣ် အတၢ်ကစီၣ်သ့ၣ်တဖၣ်န့ၣ် အိၣ်ဒီးအဘျုးအဖှိၣ်လီၤတံၢ်လီၤဆဲး, လီၤတံၢ်လီၤဆဲး. လၢတၢ်န့ၣ်အဃိသတးဒီး တမ့ၢ်ပဟဲကလီဘၣ်, ပဒုၣ်တၢ်အီၣ်တသီဘၣ်တသီ, ပှၤကတဲဝဲ ပိုးသၣ်ကိၣ်မီၣ်ပိၢ်စီမတး, တဘျီဘျီဒီး မ့ၢ်ဒၣ်တၢ်ခီလီၤ, တမ့ၢ်ဒ်န့ၣ်ဘၣ်, ကဘၣ်အိၣ်ဒီး အဝဲဒၣ် အဘျုး, ကဘၣ်အိၣ်ဒီးအဘူးအလဲစ့ၢ်ကီးလီၤ. ပှၤတဂၤန့ၣ် အမံၤမ့ၢ်ဝဲဒၣ်လၢ Little တဂၤ, ဒီးအမါန့ၣ်မ့ၢ်ဝဲဒၣ် Nails, ပှၤခံဂၤအံၤဘၣ်ဆၣ်မ့ၢ်ပှၤအဖျိးစိ, ပှၤအဖျိးစိအသး အဝဲသ့ၣ်ခံဂၤန့ၣ် ဘၣ်ဃးဒီးတၢ်ဒုၣ်တၢ်အီၣ်န့ၣ် အဝဲသ့ၣ်ဟ့ၣ်ဝဲတၢ်မၤလိအါမးလီၤ. ဘၣ်တဘျီန့ၣ် ယနၢ်ဟူဘၣ်အဝဲသ့ၣ်ခံဂၤအတၢ်မၤလိ တဲဝဲဒၣ်ဒ် တၢ်လၢတၢ်ဒုၣ်တၢ်အီၣ်န့ၣ် ဒီးတၢ်ဘါထုကဖၣ်န့ၣ် အဘျုးအဖှိၣ်အိၣ်ဒၣ်ယဲၢ်နံၤလီၤ. တၢ်တခါ မ့ၢ်မနုၤလဲၣ်ပအဲၣ်ဒိးသ့ၣ်ညါ, တနံၤညါအံၤ အဝဲသ့ၣ်လၢအတၢ်မၤလိအဝဲသ့ၣ်တဲဝဲန့ၣ် ပကက့ၤဟ့ၣ်ခီဟ့ၣ်နီၤက့ၤသု. အခီၣ်ထံးတခါန့ၣ် တဲဝဲဒၣ်ဒ် တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်န့ၣ် မၤစၢၤပှၤဒ်သိးပကနၢ်ဟူဘၣ် ယွၤအကလုၢ်ကထါ. ကစၢ်ယွၤကတိၤတၢ်ဒီးနၤအကလုၢ် ကသွံဒံဖိနကနၢ်ဟူဘၣ်အဂီၢ်န့ၣ် တၢ်အကါဒိၣ်မ့ၢ်ဝဲဒၣ် နကဘၣ်ဒုၣ်တၢ်အီၣ်ဒီးဘါထုကဖၣ်တၢ်. တုၤနဒုၣ်တၢ်အီၣ်ဒီးဘါထုကဖၣ်တၢ် ကစၢ်ယွၤကတိၤတၢ်ဒီးနၤကသွံလံ. တနံၤညါအံၤ သုနၢ်ဟူလံဧါ, သုနၢ်ဟူလံဧါ. Fasting and prayer help us hear from God. လၢကစၢ်ခရံာ် ကစၢ်ယွၤကကတိၤတၢ်ဒီးပှၤ တုၤလၢပဒုၣ်တၢ်အီၣ်ဒီးဘါထုကဖၣ်တၢ်န့ၣ် သရၣ်ဒိၣ် George Muller, သရၣ်ဒိၣ် George Muller မ့ၢ်ပှၤတဂၤလၢဘါထုကဖၣ်တၢ်ဆူၣ်မးလီၤ. အဝဲအိၣ်ဒီးအဖိၣ်ဃဲကၠိအဖျၢၣ် 200, မ့ၢ်ပှၤတဂၤလၢအမၤတၢ်သးခုကစီၣ်လၢသူၣ်လၢသး, ကစၢ်ယွၤဆိးကါအီၤလၢကအိၣ်, လၢတၢ်န့ၣ်အဃိသတး မ့ၢ်ပှၤမံၤဟူသၣ်ဖျါ, ဘါထုကဖၣ်တၢ်မုာ်မးမုာ်လီၤ, ဘါထုကဖၣ်တၢ်ဆူၣ်မးဆူၣ်လီၤ. တနံၤတခီန့ၣ် ပှၤအမဲရကၤအတၢ်တဲအီၤ ဟဲဆူပထံပကီၢ်ဒီး ဟဲဟ့ၣ်ပှၤတၢ်မၤလိ, ဟဲစံၣ်တဲၤတဲလီၤတၢ်, ပအဲၣ်ဒိးကနၣ်နတၢ်စံၣ်တဲၤတဲလီၤ, ပအဲၣ်ဒိးမၤလိနတၢ်မၤလိလီၤ. အဝဲဒၣ်က့ၤဒီးထီၣ်ကဘီလဲၤ, ဖဲန့ၣ်အခါန့ၣ် မ့ၢ်ဝဲဒၣ်တၢ်လဲၤတၢ်က့ၤအိၣ်ဒၣ်ထဲကဘီ, တဘီလဲၤလၢ Atlantic ပီၣ်လဲၣ်မဲာ်ဖံးခိၣ်န့ၣ် လပီဟဲနၤ, တဘီလပီဟဲတဘီလၢ နကွၢ်ဒ်သိး တၢ်လၢကဘီဖိဆံးဆံးဖိ ကလီၤဘျၢၣ်လီၤ ပှၤသူၣ်ကိၢ်သးဂီၤ ပှၤဃ့ၢ်ထီၣ်, တဝၤလဲၤထံၣ်လၢ George Muller ဆၢထၢၣ်လၢ veranda ဒီးကွၢ်နီၤထံလပီရန့ၣ် ကွၢ်ဝဲဒၣ်ပီၣ်လဲၣ် အိၣ်ဒၣ်မုာ်မုာ်ခုၣ်ခုၣ်, ဟ့ၣ် သရၣ်နမၤတၢ်မနုၤလဲၣ် နအိၣ်အ့စ့ခဲ ပကလီကဘီကလီၤဘျၢၣ်လီၤ, ဟဲလီၤဘီ ဟဲလီၤဘီ, ပကဘါထုကဖၣ်တၢ်ဒ်သိးသိး, ပှၤကွဲအီၤ, ပှၤလဲၤတဲအီၤ, အဝဲတဲဒ် ယဘါထုကဖၣ်တၢ်ဝံၤလံ ကစၢ်ယွၤအတၢ်စံးဆၢစ့ၢ်ကီး ယကနၢ်ဟူလံ. ဟါ, နတၢ်တခါချ့နၤလဲၣ်, တချုးလၢယဟဲကတည်းန့ၣ် ယဘါထုကဖၣ်တၢ်လံ. တၢ်လၢပီၣ်လဲၣ်န့ၣ်မ့ၢ်ဝဲဒၣ် တၢ်လီၢ်တခါလၢအလီၤပျံၤလီၤ. ပတမ့ၢ်ဝဲဒၣ် ရေသတ္တဝါ, ပမ့ၢ်ဒၣ်ကုန်းသတ္တဝါ, လၢတၢ်န့ၣ်အဃိသတးဒီး ပလီၤဘျၢၣ်သ့လီၤ. ကလံၤမုၢ်ဟဲသ့အဃိသတး ယသ့ၣ်ညါဒီးယဘါထုကဖၣ်ကစၢ်ယွၤ, လၢတၢ်ကစၢ်ယွၤစံးဆၢယၤလံ. ယသ့ၣ်ညါလၢကစၢ်ယွၤကဆှၢယၤတုၤလၢအတုၤလီၤ. အဝဲတလိၣ်လၢဘါထုကဖၣ်တၢ်ဘၣ်. မ့ၢ်ဝဲဒၣ်တၢ်လီၤလးလီၤနီၤ. ပထံၣ်ဘၣ်လၢသရၣ်တဂၤအံၤအိၣ်ဒီးတၢ်ကတဲာ်ကတီၤပာ်စၢၤအသး. ကစၢ်ခရံာ်တချုးလၢလဲၤဆူ ကရၢနံၤ တၢ်လူၢ်ခိၣ်န့ၣ် ကစၢၢ်ခိၣ်န့ၣ် ဘါထုကဖၣ်တၢ်လၢက့ၤသ့းစ့မနၤတၢ်သၣ်လီၤ. အဝဲအိၣ်ဒီးတၢ်ကတဲာ်ကတီၤအသး. လၢတၢ်န့ၣ်အဃိသတးဒီး သုနၢ်ဟူတ့ၢ်လံကစၢ်ယွၤအတၢ်ကတိၤလၢသု ဒုၣ်တၢ်အီၣ်ဒီးဘါထုကဖၣ်န့ၣ်ဧါ. ပထံၣ်ဘၣ်လၢ လံာ်မၤတၢ်အဆၢဒိၣ် 1 အဆၢဖိ 13 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ်လၢ သးစီဆှံကတိၤတၢ်ဒီး ပှၤလၢအဒုၣ်တၢ်အီၣ်သ့ၣ်တဖၣ်, သးစီဆှံဟဲကတိၤကသွံတၢ်. လၢတၢ်န့ၣ်အဃိသတးဒီး မ့ၢ်ဝဲဒၣ်တၢ်မၤလိစ့ၢ်ကီးလီၤ. ကဲ, ပလဲၤဆူမဲာ်ညါတတီၤနီၤ, ပလဲၤဆူမဲာ်ညါတတီၤန့ၣ် ပကထံၣ်ဘၣ်ဝဲဒၣ် ခံဘီတဘီန့ၣ် တၢ်ဒုၣ်တၢ်အီၣ်ဘါထုကဖၣ်န့ၣ် ပာ်ဖျါထီၣ်ဝဲဒၣ် ပတၢ်ကမၣ်သ့ၣ်တဖၣ်လၢပအိၣ်တဒၢ, တဘျီဘျီဒီး ပတၢ်ကမၣ်ဒုးအိၣ် ဘၣ်ဆၣ်ပဘၣ်ပာ်တဒၢ, ပတအဲၣ်ဒိးလၢပှၤသ့ၣ်ညါဘၣ်, ပနီၢ်ကစၢ်ဘၣ်ဆၣ်တဘျီဘျီပသးပနီၣ်ပသး, ဘၣ်ဆၣ်တုၤလၢနတီၤလီၤလၢကစၢ်ယွၤအမဲာ်ညါ, နအိၣ်ဒီးတၢ်ဒုၣ်တၢ်အီၣ် နဘါထုကဖၣ်တၢ်ဒီးန့ၣ် နက့ၤသ့ၣ်နီၣ်ထီၣ်က့ၤ. တဘျီဘျီလၢပှၤမ့ၢ်တဲပှၤဒီးပသ့ၣ်နီၣ်, တဘျီပဘါထုကဖၣ်တၢ်လၢသရိာ်ပူၤဝံၤ, ပတသ့ၣ်နီၣ်ဘၣ်, ဘၣ်ဆၣ်ပက့ၤတုၤလၢကျဲ, ပက့ၤဒီးတၢ်အိၣ်ဖှိၣ်သးပှၢ်ခံဂၤသၢဂၤ, ယထံၣ်လီၤဘၣ်ယသကိးတဂၤလၢပဖိသၣ်ခါပအိၣ်ဒ်သိးသိး, အဝဲဒ်တမ့ၢ်ပှၤသးပှၢ်လံ, မၤန့ၢ်ပ့ၣ်စ့ၣ်ဝဲဒၣ်ဒီး အိၣ်သံးမူဒၣ် တစဲးဖိတစဲးဖိ, ပမ့ၢ်ဘၣ်တဲလၢပယီၤကျိာ် ကောင်းတာပေါ့နော်, အဝဲဂ့ၤန့ၣ်, အဝဲအိၣ်ဒီးအတၢ်လဲၤတၢ်ဒီးအတယၢၤတယၢၤ, ထံၣ်ယၤဝဲတဲဒၣ် ဟ့ၣ် သူငယ်ချင်း ဘယ်ကပြန်လာလဲ, အိ ဘုရားကျောင်းကပြန်လာတယ် ဟ့ၣ်ကောင်ကြီး, ဘုရားကျောင်းဘာသွားလုပ်လဲ, အိ ဘုရားကျောင်းမှာ ငါလည်းသင်းအုပ်ဆရာသွားလုပ်တယ်, ဟာ အခဲမးနပာ်မၤသးဒ်န့ၣ်ဟီ, အိ တၢ်တခါတၢ်ကီလၢကျဲန့ၣ်, အခုမှမင်းကလူကောင်းသူကောင်းလုပ်, ယတဲ တဲဒၣ်ဒ်န့ၣ် နကပာ် တၢ်အိၣ်ဖှိၣ်သးပှၢ်အိၣ်ခံဂၤသၢဂၤကွၢ်ထီၣ်နမဲာ်, အဝဲတဲ ဟ့ၣ် အခဲမးနပာ်မၤလိာ်သး လူကောင်းသူကောင်း, ယတဲ နအိၣ်ဒၣ်နတၢ်အ့စ့ဘၣ်, အမဲာ် အမဲာ်, နဘၣ်အံၤလၢယကတဲနဂ့ၢ်ဧါ, တၢ်ကိးအံၤ, ယတဲ, တဲဝဲ, ဘာဖြစ်လဲ, ယဆိသး ယတၢ်ကမၣ်တအိၣ်, အဝဲတဲ, နသ့ၣ်ညါ, အခုမှလူကောင်းသူကောင်းလုပ်မနေနဲ့, အရင်တုန်းကမင်းနဲ့ငါသူများကြက်သွားခိုးစားမှတ်မိလား, ဟော ပှၤခံဂၤသၢဂၤကွၢ်လၢယကပၤလၢကွၢ် အ့ ပသရၣ် အခီလီၤကဲးသခူ, ကွၢ်လီၤနမဲာ်သး, ဟ့ၣ်တၢ်တခါ, ယတဲ, ဟ့ၣ် ဟးတဲဒၣ်ဒ်န့ၣ်, ငါအဲ့လိုလူမျိုးမဟုတ်ဘူး, ယတဃုာ်ဝဲတၢ်နီတဘျီဘၣ်, အမဲာ် အမဲာ်, ဘၣ်မနုၤနတဃုာ်လဲၣ်, နၤဒီးယၤပလဲၤဃုာ်အီၤ နီၢ်ပီပူၤအဆီမး, အဝဲတဲပတုၤလၢပှၤမံၤဘၣ်တၢ်တခါ, ဒီးတၢ်မူဘၣ်ယတသံဒံးဘၣ်အိၣ်ဒံးဘၣ်, နမ့ၢ်တနာ်န့ၣ် ယကလဲၤကိးနၤ, သက်သေလည်းအိၣ်လီၤ, ဒုက္ခ, ဒီးပလဲၤဟဲခါန့ၣ်မး, ပဃ့ၢ်န့ၣ်မး နဃ့ၢ်နောက်ကျ, ယမ့ၢ်တဟဲတုၤနၤနလီၤထီၣ်လံ, ဟါ, ယအၢထဲန့ၣ်ညါ, နအၢထဲန့ၣ်ညါ, အဝဲကွၢ် အိၣ်ဒံးယဘၣ်တဲဒံးဧါ, ယတဲက့ၤစးဂီၤ က့ၤစးဘၣ်တဲလဲၣ်, ပတၢ်ကမၣ်ဒ်ပတဆိကမိၣ်လၢ ယတအၢထဲန့ၣ် နီၢ်နီၢ်တခီပအၢမနုၤညါ, လၢတၢ်ကပၤ တၢ်အိၣ်ဖှိၣ်သးပှၢ်သၢဂၤကွၢ်ဒီးယမဲာ် အိ ယဆိကမိၣ်သး ယပသရၣ်န့ၣ် ပှၤဂ့ၤပှၤဘၣ်အခီလီၤ အဝဲန့ၣ်ကဲးသခူလီၤ, ယတဲဟးတဲတၢ်နီတမံၤလဲၣ် ယကဒိသုထံချီ ယကဒိသုခဲ, ဟးတဲတၢ်အံၤ နၢ်ဟူဖဲအံၤ, တၢ်ပနီၣ်ဖဲအံၤ ပဘၣ်တဲလီၤပသး ဘၣ်မနုၤလဲၣ်, တဘျီဘျီဒီး ပတၢ်ကမၣ်အိၣ် ပဆိကမိၣ်လၢတၢ်ရဲၣ်န့ၣ်တအိၣ်လၢၤဘၣ်, ဘၣ်ဆၣ်အိၣ်နၤဧၢ, တုၤလၢပအိၣ်ဒီးကစၢ်ယွၤအဂီၢ်ထံး ပဒုးသ့ၣ်နီၣ်က့ၤပှၤ, ကဲထီၣ်က့ၤတၢ်သ့ၣ်နီၣ်ထီၣ်က့ၤပှၤ ပထံၣ်ဘၣ်အဃိသတးဒီး တၢ်လၢတၢ်ဒုၣ်တၢ်အီၣ်ဘါထုကဖၣ်န့ၣ် အိၣ်ဝဲဒၣ်အဘျုးအိၣ်ခံမံၤလံနီၤ, အခီၣ်ထံးတမံၤတဲဝဲဒၣ်လၢ ပနၢ်ဟူဘၣ်ကစၢ်ယွၤအကလုၢ်ကထါ, ကစၢ်ယွၤကတိၤတၢ်ဒီးပှၤလၢအကလုာ်ကသွံဒ်, မ့မ့ၢ်ခံဘီတဘီန့ၣ် တဲဝဲဒၣ် တၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ် အဝဲပာ်ဖျါထီၣ်က့ၤပတၢ်ကမၣ်သ့ၣ်တဖၣ်လၢ ပကဘၣ်ပီၢ်ယၢ်လီၤက့ၤပသး, ပကဘၣ်ဃ့ကညးတၢ်လၢကစၢ်ယွၤအမဲာ်ညါ. တနံၤညါအံၤ ပဟဲဒုၣ်တၢ်အီၣ်လံ, ပအိၣ်လၢကစၢ်ယွၤအဂီၢ်ထံး, ကစၢ်ယွၤဧၢ, လၢညါန့ၣ်မ့ၢ် ယမ့ၢ်ပှၤဃုာ်အီၣ်တၢ်, ဝံသးစူၤလီၤ, ယဃုာ်အီၣ်တဘျီ ယသးပနီၣ်ခဲအံၤမ့ၢ် ပျၢ်ယတၢ်ကမၣ်, တုၤပတဲဘၣ်ဒီး ပကဲထီၣ်က့ၤပှၤစီဆှံ, ပကဲထီၣ်က့ၤပှၤလၢအကဆှီ, မ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်. တနံၤညါအံၤ သုတၢ်ကမၣ်လၢအအိၣ်, သုမ့ၢ်မၤဘၣ်လၢသုသ့ၣ်ညါဂ့ၤ တသ့ၣ်ညါဂ့ၤ, သုမ့ၢ်သ့ၣ်နီၣ်က့ၤန့ၣ် က့ၤဃ့ကညးက့ၤကစၢ်ခရံာ်ဒီးတၢ်ခဲလၢာ်ကဘၣ်ဘျီးဘၣ်ဒါက့ၤလီၤ. မ့မ့ၢ်သၢခါတခါန့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါယွၤဒ်သိး ပကသုးဘူးပသးဆူကစၢ်ယွၤအဂီၢ်ထံး တဲဝဲဒၣ်ဒ်လဲၣ်, fasting and prayer can strengthen intimacy with God. ဒ်သိးပကရ့လိာ်ပသးလၢကစၢ်ယွၤအဂီၢ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤ, တၢ်လၢတၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤ ဒ်သိးပကဘူးလီၤလၢကစၢ်ယွၤ. သုကနၢ်ဟူလီၤ, တၢ်သးဝံၣ်အိၣ်ဝဲဒၣ် ပျံခဲ့ပါသိုးငယ်, သိတဒုန့ၣ်ဟးလၢတၢ်ပျီ တဟဲက့ၤ, လၢတၢ်န့ၣ်သးဟဲက့ၤ ဟဲက့ၤ, နကွဲအီၤဘၣ်ဆၣ် တဟဲက့ၤ. ဒ်န့ၣ်အသိးလီၤ, ပဝဲဘၣ်ဆၣ်ပမ့ၢ်ဒၣ် ပှၤဟီၣ်ခိၣ်ဖိ, ပလဲၤလၢဟီၣ်ခိၣ်ဒီဘ့ၣ်, ပအိၣ်ဒီးတၢ်သူၣ်ဖှံသးညီ တၢ်သူၣ်မုာ်သးမုာ်, ပကဟဲဆူကစၢ်ယွၤအဂီၢ်ထံးတဘျီဘျီန့ၣ် မ့ၢ်တၢ်ကၢၣ်တၢ်ကျူပသး. ဘၣ်ဆၣ်နမ့ၢ်အိၣ်ဒီးနလုၢ်နလၢ်လၢတၢ်ဘါထုကဖၣ်တၢ်ဒုၣ်တၢ်အီၣ်န့ၣ် နသးန့ၣ်အဲၣ်ဒိးဟဲက့ၤဆူကစၢ်ယွၤအဂီၢ်ထံး, ဒီးရ့လိာ်နသးဒီးကစၢ်ယွၤမ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တမံၤ. လၢတၢ်န့ၣ်အဃိသတး တုၤပမၤပှၤတဘျီဝံၤတဘျီ တဘျီဝံၤတဘျီ ကဲထီၣ်ဝဲဒၣ်တၢ်ကွဲန့ၢ်ပှၤ ဒ်သိးပကဟဲဆူသရိာ်ပူၤ ပကဟဲဆူကစၢ်ယွၤအဂီၢ်ထံး မ့ၢ်ဝဲတၢ်ဘျုးဖးဒိၣ်. လၢတၢ်အံၤန့ၣ် ပှၤတထံးအိၣ်တဂၤ, တထံးတဂၤအံၤဖးနး, တထံးတဂၤဒ်လဲၣ်န့ၣ် အဝဲန့ၣ် မ့ၢ်ဝဲဒၣ် တမ့ၢ်ပှၤခရံာ်ဖိဘၣ်, မ့ၢ်ဝဲဒၣ်ပှၤပတီၢ်မုၢ်လီၤ. ဘၣ်ဆၣ်အဝဲန့ၣ် လၢသဝီပူၤန့ၣ် ခရံာ်ဖိမၤသမျးန့ၣ် အဝဲကိးမၢဝဲဒၣ်ဒီး မ့ၢ်သ့ၣ်ခိၣ်ဖးဒိၣ်စ့ၢ်ကီးလီၤ. ပှၤဘၣ်မၤအတၢ်မၤ, အဝဲအိၣ်ဘှံးနံၤန့ၣ် တဒုးအိၣ်ဘှံးဝဲဘၣ်, ဘၣ်မၤလီၤ. ဘၣ်မၤလီၤ. လၢတၢ်န့ၣ်အဃိသတး ပှၤဟဲဘါယွၤတချုးဘၣ်. တၢ်အိၣ်ဖှိၣ်သရၣ်ဖိတဂၤန့ၣ် လဲၤကွၢ်တၢ်အိၣ်ဖှိၣ်ဖဲန့ၣ်, နီၢ်နီၢ်တၢ်အိၣ်ဖှိၣ်အနီၣ်ဂံၢ်အိၣ်ဝဲ 300, ဘၣ်ဆၣ်ပှၤဟဲဘါယွၤအိၣ်ထဲ 60 လီၤ. ပှၤဂၤ 240 န့ၣ် ဟဲဘါယွၤတသ့ဘၣ်. ဘၣ်မနုၤလဲၣ် အသထ့န့ၣ်တအဲၣ်ဘၣ်. သုမ့ၢ်လဲၤဘါယွၤလၢအိၣ်ဘှံးနံၤန့ၣ် လဲၤ, ဘၣ်ဆၣ်သုမ့ၢ်ဟဲက့ၤန့ၣ် သုတၢ်မၤတအိၣ်လၢၤဘၣ်. အဝဲတတူၢ်လိာ်ဝဲဘၣ်. လၢတၢ်န့ၣ်အဃိသတး ပှၤဟဲဘါယွၤတဘူၣ်ဒီးတၢ်အိၣ်ဖှိၣ်န့ၣ် အိၣ်ဒၣ်ထဲပှၤ 60, အစရီပူၤအီၤ 300 ဘျဲၣ်, တၢ်အိၣ်ဖှိၣ်ဆံးလီၤဆံးလီၤ. ပှၤတနီၤနီၤသံ, တၢ်အိၣ်ဖှိၣ်စှၤလီၤစှၤလီၤဘၣ်ဒီး သရၣ်တဂၤအံၤကဲထီၣ်တၢ်ကီတၢ်ခဲ, လဲၤဆူသထ့အိၣ်, တဲဝဲဒၣ်ဒ်အံၤ, သထ့, ဝံသးစူၤဟ့ၣ်က့ၤယပှၤဒီး ဒ်သိးကဟဲဘါယွၤ, အံၤ ပဟ့ၣ်တသ့ဘၣ်. ဝဲန့ၣ်ပအိၣ်ဒီးစံးဘှါအံၤလီၤ. နတၢ်ဘူၣ်တၢ်ဘါ နကွဲမ့ၢ်န့ၣ်ဒီးကွဲ, တမ့ၢ်လၢယတဟ့ၣ်အခွဲးဘၣ်, ယတဲကစီဒီလဲၤသ့, ဘၣ်ဆၣ်သုမ့ၢ်အဲၣ်တဘၣ်မၤယတၢ်မၤ, ဒီးတၢ်ဖံးတၢ်မၤရှါဒီးနမၤအီၣ်တၢ်လၢသထ့အစုဒိၣ်တိၢ်ဖီလာ်ဒီး မ့ၢ်တၢ်ကီတၢ်ခဲ တဘျီဃီဒီး အဝဲကဟဲက့ၤဒီးတဲဝဲဒၣ်ဒ် သရၣ် ယနၢ်ဟူလၢသုဝဲဒၣ်သုကစၢ်ယွၤန့ၣ် သုဝံဘါထုကဖၣ်တၢ်န့ၣ် န့ၢ်တမ့ၢ်ဧါ. အီ န့ၢ်န့ၣ်, မ့ၢ်န့ၢ်နၤဒီးယၤပကစၢ်ကွၢ်, စၢ်ကွၢ်ဒ်လဲၣ်. အခဲအံၤ ယကဆီမိၣ်တဒုန့ၣ် မ့ၢ်ဝဲဒၣ် ကဆီမိၣ်လၢအဒၢလီၤ, ပကတဲလဲၣ် မြုံနေတဲ့အကောင်ဖြစ် အဝဲန့ၣ် တသးလီၤအဝၤနီတဘျီ, ဘၣ်ဆၣ်ယသးလီၤလၢယကဆီမိၣ်တဒုအဖိကအိၣ်, နမၤကသ့ဧါ. သရၣ် ကလဲၤမၤဒ်လဲၣ်, တၢ်ကဆီမိၣ် အတသးလီၤအဝၤ နကလဲၤမၤအီၤဒ်လဲၣ်, ဒ်သိးအကသးလီၤအဝၤဘၣ်မၤဒ်လဲၣ်, မၤတဘၣ်, ယမၤတဘၣ်, အီ နမၤမ့ၢ်တဘၣ်က့ၤစ့ၢ်ကီး, ယနၢ်ဟူလၢ ပှၤတဲဒၣ်လၢသုမ့ၢ်ဘါထုကဖၣ်တၢ်န့ၣ် ကစၢ်ယွၤစံးဆၢအဃိသတးမ့ၢ် နဘါထုကဖၣ်တၢ်လၢယကဆီမိၣ်အဂီၢ်မ့ၢ်န့ၢ်န့ၣ် ယကပျၢ်လီၤက့ၤနပှၤခဲလၢာ်အိၣ်ဘှံးနံၤကလဲၤဘါယွၤမဆါ, ကဲထီၣ်တၢ်တၤဖးဒိၣ်, သရၣ်ဖိရၣ်ဘၣ်ဆၣ်မ့ၢ်ပှၤစံးလီၤ, လံာ်စီဆှံကၠိတဲယံာ်ဒံးဘၣ်, အဝဲဘၣ်ဆၣ် ဘၣ်တဲလဲၣ် confidence so high တအိၣ်စ့ၢ်ကီးဘၣ်ဒီး ကနာ်ကစၢ်ယွၤ ထဲန့ၣ်ဒုးနးတဘူၣ်ဘၣ်မး, အဝဲဟဲဆူဝ့ၢ်တကူၣ် ဟဲထံၣ်ယၤ, တဲဒၣ်အပၢ်, ပှၤတဲဒၣ်နဘါထုကဖၣ်တၢ်, ဘါဒုးဘါအီၤလီၤနၤဧၢ, ပတဲဒ်န့ၣ် နမ့ၢ်ဘါထုကဖၣ် ဝံသးစူၤ ဟဲဆူယအိၣ် ဟဲဟးယအိၣ်, ယအဲၣ်ဒိးလၢနဘါထုကဖၣ်တၢ်တခါ, ဘၣ်ဘါထုကဖၣ်တၢ်န့ၣ် အိ ဒ်လီၤ, ကဆီမိၣ်တဒုန့ၣ် အဖိတအိၣ်ဘၣ်, အဃိသတး ယအဲၣ်ဒိးလၢနဘါထုကဖၣ်, ပတသ့ၣ်ညါလၢအတၢ်တၤအိၣ်ဘၣ်, အဝဲကွဲယၤလၢတၢ်ကဒိးအီၣ်ယၤတၢ်အုၣ်အ့ၣ်ခး တၢ်ကဒိးအီၣ်ယၤမနုၤမတၤ, ယသးလဲၤဝ့ၢ်စါလၢယကအီၣ်ဘၣ်အီဘၣ်, ဒီးပလဲၤဂၤဒီး ယထံၣ်အီၤဒီးပယီၤသရၣ် အဝဲဒၣ်န့ၣ် သးတလဲၤတရူးပှၤကညီကီၢ် အဝဲန့ၣ်အဲၣ်ဒိးလဲၤ ဒီးကဲမံတဲပလဲၤသကိးန့ၣ် ပှၤကွဲဝဲတဲ အိၣ်ဒၣ်ပလဲၤဘါထုကဖၣ်တၢ်လၢကဆီမိၣ်အဂီၢ် မ့ၢ်ဝံၤဒီးပှၤကဒိးအီၣ်ပှၤ ပတဆိကမိၣ်လၢတၢ်အိၣ်ဒီးတၢ်တၤဘၣ်. နီၢ်နီၢ်တခီ အဝဲသ့ၣ်မၤဝဲဒၣ်တၢ်တၤဖးဒိၣ်လၢ ကစၢၢ်ခီၣ်ထံး လဲၤခးတၢ်ခီၣ်ထံးန့ၣ် ပှၤမၤပသ့နီၤ ပှၤတဲဒ်လဲၣ် တၢ်လီၢ် ပှၤမၤပျီဒ်သိး ဘောလုံးကွင်း နီၤ ပှၤမၤဝံၤဒီး ပှၤမၤဂၤဒီး ရာဇမကာ ဒီးပှၤမၤပသ့နီၤ ကီၢ်စီဒံး အဖီခိၣ်မး ပှၤမၢကဆီမိၣ်တဒုဂဲၤဆၢထၢၣ် ပလဲၤတုၤအီၤတၢ်လီၤလး ပတဲ သုမၤတၢ်ဒ်လဲၣ်ဝဲလဲၣ် ပဖံးကဆှါလၢ အဝဲတဲတမ့ၢ်ဘၣ်အပၢ် နဘၣ်ဘါထုကဖၣ်တၢ်ကဆီမိၣ်တဒုလီၤ. နတၢ်တခါ ကံကံကဲကဲနၤဧၢ တမ့ၢ်ပလဲၤဘါတၢ်ဟဲဖံးထံးဘၣ် ထဲန့ၣ်မး အဝဲတဲပျး ပအိၣ်ဒီးတၢ်တၤလီၤ ကဆီမိၣ်ဝဲမ့ၢ်ဒၢန့ၣ် အဝဲပှၤခရံာ်ဖိ 240 ကဘၣ်ဟဲဘါယွၤ နမၤတၢ်ခွါမၤဘၣ်ကဲလဲၣ်ဘၣ် နကဲကဲတကဲကဲ နလဲၤတုၤဒ်မၤတဘၣ်လၢၤဘၣ် ကဲမ့ၢ်တဲလဲၤတၢ်စံၣ်လီၤ ပလဲၤဝဲပှၤဟဲကွၢ်ပှၤန့ၣ် အိ ပှၤအံးတဃာ်ဖိလီၤ တမ့ၢ်ပှၤစူၢ်က့ၤနာ် ပှၤဟဲကွၢ်ပှၤအါက့ ဒီးယဲန့ၣ်ယဘၣ်လဲၤ ဖဲန့ၣ်အခါ ယခိၣ်ဝါတဂၤဒီး ပှၤမၢယၤလၢတၢ်မဲာ်ညါ တၢ်လၢနခိၣ်ဝါတကဲဒီး တၢ်လီၢ်တခါဒီး ပှၤမၢနလဲၤမဲာ်ညါ ယဘၣ်လဲၤလၢမဲာ်ညါဒီး ယလီၤဆံးပယီၤသရၣ်တဂၤ ပယီၤသရၣ်တဂၤ အကိာ်ပူၤန့ၣ် မၤဘၣ်တကွၢ် မၤဘၣ်တကွၢ် မၤလဲၣ် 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 ဒူၣ်ဘီမၤလဲၣ် ယတဲ မ့ၢ်တဲတဲန့ၣ်စ့ၢ် ယဲန့ၣ်ယဘၣ်ဒူအလိၤ အဝဲဖီၣ်ယပျိာ် မ့မ့ၢ်သရၣ်ဖိဒၣ်ဖီၣ် ဖီၣ်လီၤ ပဖီၣ်လီၤပပျိာ် တၢ်လၢကဆီဘၣ်န့ၣ် တလဲၤတုၤပူၤ နတထံၣ်ပူၤနီတဘျီ ဖီၣ်တဘူၣ်ဘၣ်ဘၣ် ဒီး လဲၤလီၤ သရၣ်ဧၢဒီး ဝံသးစူၤဖီၣ်ကဆီအမဲာ်ဒီးဘါထုကဖၣ် ဘၣ်မၤဒ်န့ၣ်ဧါ အ့ တဲဘၣ်မၤဒ်န့ၣ် ပှၤဟဲကွၢ်ပှၤအသထ့တဂၤ ဆ့ၣ်နီၤလၢလီၤဆ့ၣ်နီၤဒီးကွၢ်ပှၤ ကဲမၤလီၤ တၢ်တခါတထံၣ်ပူၤနီတဘျီဘၣ် ပအဲၣ်ဒိးအီၣ်တၢ်အုၣ်အ့ၣ်ခၣ်ကမၣ်လံ လၢခံတအီၣ်တၢ်အုၣ်အ့ၣ်ခၣ်နီတဘျီလၢၤဘၣ် တဘျီန့ၣ် နဘၣ်ဖီၣ်ဒီးကဆီအမဲာ်ဒီးကွၢ်ထီၣ်တၢ် အိၣ်လၢမူခိၣ်ပပၢ်ဧၢ ကွၢ်ထီၣ်ဝဲ တၢ်ကဆီအမဲာ်နလဲၤကွၢ်ထီၣ် နထံၣ်တၢ်တခါတဟူး ဟါတၢ်တခါတမ့ၢ်တၢ် တၢ်တခါတမ့ၢ်အိၣ်တမ့ၢ်အိၣ်တဲ အဝဲတဲ မ့ၢ်တဲလဲၣ် ပမ့ၢ် ခေါင်းငုံ့ရလား န့ၣ်ကစီဒီ ပခေါင်းငုံ့တဲ ပဘါထုကဖၣ်တၢ် ပတဘါထီထီအိၣ် ပပျံၤအီၤ ပဘၣ်လၢကဆီမံနီၤဆိဒီးကယီၢ်ဘၣ်ဝဲ ပဘၣ်တဲ ကစၢ်ယွၤဧၢ မၤတဘီနၤ တၢ်တဘျီညါတၢ်ကီတၢ်ခဲလၢာ်ဆံ နမံတမၤနီတဘျီန့ၣ်ကစီဒီ တၢ်တဘျီဒုးမၤ ဘၣ်မနုၤ တၢ်တခါကဲလီၤလၢပသ့ခါလဲၣ် တၢ်တခါကဲလီၤလၢတၢ်ကီတၢ်ခဲ ဝံသးစူၤလီၤ လၢာ်ဆံန့ၣ် ယတဃ့အီၣ်စ့ၢ်ကီး နၤလၢတၢ်အုၣ်အ့ၣ်ခၣ်စ့ၢ်ကီးဘၣ် ဘါထုကဖၣ်တၢ် သရၣ်န့ၣ် သရၣ်ပယီၤသရၣ်န့ၣ်ဖီၣ် ဆရာ မြန်မြန်တောင်းလေ မြန်မြန်တောင်း ဆ့ၣ်နီၤဆိမဲာ် နီၤဆိ မၤဘၣ် တဘျီန့ၣ် လၢလီၢ်ခံတဂၤန့ၣ်က့ အါပျၢ်သရၣ် မၤထီထီ မၤထီထီ မၤထီထီတကဲဘၣ် တဲဒၣ် ကစၢ်ဧၢ ဝံသးစူၤမၤစၢၤ လၢာ်ခံနမံတမၤစၢၤနီတဘျီန့ၣ်န့ၣ် တခါအံၤတဘျီလီၤ တဘျီဘၣ်ဆၣ်ကစၢ်ယွၤန့ၣ် ပမၤဒၣ်ဒ်န့ၣ်လီၤ ပကးပကီၢ်လီၤ လၢာ်ဆံလၢပမၤဒၣ်ဒ်န့ၣ်လီၤ လၢာ်ဆံနမံတမၤန့ၣ် အခဲတဘျီလၢမၤ ဒီးဘၣ်တဲလၢအဖုၣ်ပဟဲက့ၤတုၤ ကယံာ်တလါဒီး 16 သီ telephone ဟဲလၢညါန့ၣ် တမ့ၢ်ဒ်သိး telephone ခဲ handphone ဘၣ် အိၣ်ဒၣ် telephone အိၣ်ဒၣ် လၢပှၤမၤလၢ ပဒ်လဲၣ် ပှၤဘၣ်ဒိကနၣ်ဒ်လဲၣ် လၢ line ကၠိဖိလီၤ. Telephone ဟဲ, ပှၤဂၤမတၤမးတအိၣ် ယမါတဂၤ, ယမါတဂၤလဲၤဖီၣ်, အကွဲး, ပှၤ hello ဝဲတဲ, အဝဲမ့ၢ် hello, မတၤလဲၣ် မတၤဟံၣ်လဲၣ်, သရၣ်စွဲရှၣ်, မတၤလဲၣ်, ဝဲ သရၣ်အမါလီၤ, ယအဲၣ်ဒိးတဲ တၢ်ကစီၣ်လၢ တဲလဲၣ် တၢ်သးခုအကစီၣ်လီၤ. ဘၣ်မနုၤလဲၣ်, အိ သရၣ်ဆိက့န့ၣ်ဝဲ ကအိၣ်တနွံလီၤ ကဆိကမိၣ်ဒၢလီၤ. ယမါဆိကမိၣ်ဒ်လဲၣ်ဝဲလဲၣ်, ယဝၤတဂၤလဲၤဆူန့ၣ် ယတတဲဘၣ်အီၤတၢ်နီတမံၤ, ဆရာလည်းပြန်ရော ကျွန်တော်တို့ဆင်လည်း ဗိုက်ကြီးသွားတာပဲ. အဝဲဆိကမိၣ်လၢအတလွဲဟီ, တဝဲဒၣ်တၢ်တဂၤ, တၢ်တဂၤ, ကဲလီၤတၢ်တမျိုးနီၤ, ဘၣ်ဆၣ်မ့ၢ်တၢ်ဘျုးတၢ်ဖှိၣ်ဖးဒိၣ်လီၤနီၤ, ပှၤသးခုလီၤ ကဆိကမိၣ်တဒုန့ၣ်ဒၢထီၣ်လီၤ. လၢ တသးလီအဝၤနီတဘျီန့ၣ်, ပလဲၤဘါထုကဖၣ်ဖဲက့ ကအိၣ်ဒၣ်တနွံလီၤ, အဝဲသးလီနီၢ်ကီၢ်အဝၤနီတဘျီဒီး, ပှၤဘၣ်လုၢ်ချုးန့ၢ်အီၤလၢအက့ဒီး ကဆီန့ၣ် ဘၣ်တဲအဖုၣ်န့ၣ် အဖိအိၣ်, ဒီးခဲအံၤ ဒ်တထ့တဂၤအံၤန့ၣ် မ့ၢ်တထ့တဂၤလၢအကလုၢ်တီဘၣ်, တုၤလၢကဆီမါဖိအဒၢထီၣ်ဘီ အဝဲပျဲလီၤဝဲဒၣ် ပှၤကိးဂၤဒဲး အိၣ်ဘှံးနံၤန့ၣ် ယဲနာ်က့ၤယတမၤတၢ်, သုနာ်က့ၤမၤတၢ်တဂ့ၤ, လဲၤဘါယၤ, ပှၤလဲၤဘါယွၤ, တၢ်ကၠိန့ၣ်မ့ၢ်ဒၣ်ကနီကရဲၣ်ဒီး တထ့တဂၤအံၤကွၢ်ကၠိတၢ်တဃံတလး အဝဲနာ်က့ၤမၤဘူၣ်ဝဲဒၣ် ခဲအံၤကၠိကဲထီၣ်ဖးဒိၣ်က့ၤ, ဟါ တၢ်တခါမ့ၢ်တၢ်လီၤလးလီၤ, ဘၣ်လီၢ်ခံတုၤလၢ ကၠိပှၤတဲဒၣ်လၢပှၤကပာ်စီဆှံ ပှၤကွဲယၤ ယတလဲၤလၢၤ ယတလဲၤလၢၤ, ဘၣ်မနုၤလဲၣ်, ယဘၣ်အံၤလၢယကထံၣ်ဘၣ်ကဆိကမိၣ်အသီတဒု, လဲၤတဘူၣ်, ဘၣ်မနုၤလဲၣ် တၢ်တခါမ့ၢ်တၢ်လီၤလးဖးဒိၣ်, လၢတၢ်န့ၣ်အဃိသတးဒီး တၢ်ကစီၣ်တဲပှၤဒ်အံၤ, တၢ်လၢ တၢ်ဒုၣ်တၢ်အီၣ်ဒီးတၢ်ထုကဖၣ်န့ၣ် တဲဒၣ် အဝဲဟ့ၣ်ဂံၢ်ဟ့ၣ်ဘါပှၤဒ်သိး ပကသုးဘူးပသးလၢကစၢ်ယွၤအအိၣ်သ့လီၤ. မ့ၢ်တၢ်ခွဲးတၢ်ယာ်ဖးဒိၣ်, မ့မ့ၢ်လၢ လွံၢ်ဘီတဘီဒုတဲဒၣ် တၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ် နဲၣ်လိသိၣ်လိပှၤဒ်သိး ပကဘါထုကဖၣ်လၢကျဲအဘၣ်, ကျဲအဘၣ် အိၣ်တ့ၢ်ဒၣ်ခံဘီလီၤ. တၢ်လၢ fasting and prayer can teach us to pray with right motive. တဘျီဘျီဒီး ပဘါထုကဖၣ်တၢ်ဒီး တမ့ၢ် right motive ဘၣ်, တမ့ၢ်ဝဲဒၣ်ကစၢ်ယွၤတၢ်ဘၣ်အသးစ့ၢ်ကီးဘၣ်. ဒ်သိး ဘၣ်ဆၣ်ကစၢ်ယွၤသ့ၣ်ညါလီၤ. စီၤယိၤနါ တုၤလၢထံၣ်ဘၣ်ဝဲပှၤနံၤနဝ့ဖိသ့ၣ်တဖၣ်ပူၤဖျဲးလၢ ကစၢ်ယွၤအတၢ်စံၣ်ညီၣ်, အဝဲအသးတမံဘၣ်, ကွၢ်ထီၣ်ဝဲဒၣ် အသ့ၣ်တထူၣ်လီၤပီၢ် လၢတၢ်ဖိဃၢ်အံၤ သးဒိၣ်ဝဲဒၣ်, ကစၢ်ယွၤတၢ်တဲအီၤ, နလီၤကီက့ၤနသ့ၣ်တထူၣ် လၢ အလုၢ်အပှ့ၤတအိၣ်ဘၣ်. ခဲအံၤပှၤတကလးဘျဲၣ်လၢ အဝဲသ့ၣ်မၤတၢ်ဒဲးဘး, ယပျၢ်အတၢ်ကမၣ်, ယလီၤကီအဝဲသ့ၣ်အသးသမူလီၤ. ကစၢ်ယွၤလီၤကီဝဲအသးသမူ, ပထံၣ်ဘၣ်လီၤ. ဘၣ်ဆၣ်တဘျီဘျီန့ၣ် တၢ်ကစီၣ်ပဆိကမိၣ်လၢပကနၣ်ဒီး တၢ်အနီၢ်ကီၢ်ဒုး လွဲလီၤအသးအိၣ်လီၤ, တဘၣ်ဖျိးဘၣ်သးအိၣ်. လၢတၢ်န့ၣ် ပမ့ၢ်အိၣ်လၢတၢ်ဘါထုကဖၣ်တၢ် ပမ့ၢ်အိၣ်ဒီးတၢ်ဒုၣ်တၢ်အီၣ်န့ၣ်ဒုး ပကနၢ်ပၢၢ်ဝဲဒၣ်ကစၢ်ယွၤအတၢ်ဘၣ်အသးနီၢ်နီၢ်, ကစၢ်ယွၤအတၢ်ဘၣ်အသးနီၢ်နီၢ် မ့ၢ်တၢ်အကါဒိၣ်တခါ ဘၣ်တဘျီန့ၣ် ပလဲၤဟ့ၣ်တၢ်မၤလိလၢ ကျောင်းကုန်း ဘၣ်. တၢ်လၢ ကျောင်းကုန်း န့ၣ် သရၣ်တဂၤ အမံၤလၢ စ့ပှဲၤဝ့, ပှၤတဂၤအံၤ သရၣ်တဂၤအံၤ မ့ၢ်မး ပှၤတဂၤလၢအမံၤဟူသၣ်ဖျါ လၢအအိၣ်လံာ်စီဆှံကၠိ ဒီးမၤတၢ်လၢ ဖိခရံ conference အခါန့ၣ် အဝဲမံမံလၢမုၢ်နၤခီန့ၣ် သးသီၣ်မးသီၣ်လီၤ, သးသီၣ်မးသီၣ်လီၤ. အဝဲပတုၤလၢမၤတၢ်လၢဝဲၤလီၢ် အတၢ်ကမၣ်ဒုးတအိၣ်ဘၣ်, ဘၣ်ဆၣ်မ့ၢ်လၢအဝဲအိၣ်လၢဝဲၤလီၢ်ဒီးဖဲန့ၣ်အခါန့ၣ် ပှၤဘၣ်မံသကိးတၢ်လၢဝဲၤလီၢ်န့ၣ် သရၣ်အဂၤမံတန့ၢ်အဃိသတး လီၢ်ခံန့ၣ် ပှၤဘၣ်မၢဟးထီၣ်လၢ conference တၢ်ဖံးတၢ်မၤ ပှၤမၢလဲၤကွၢ်တၢ်အိၣ်ဖှိၣ်လၢ ကျောင်းကုန်း ဒီးအဝဲဘၣ်လဲၤကွၢ်တၢ်အိၣ်ဖှိၣ်, မ့ၢ်လၢမံသးသီၣ်တဆူၣ်ဘၣ်တုၤလၢဟီၣ်ခိၣ်သး မံထူမးဆူၣ်လီၤ. ဒီးအဝဲကွဲးယၤဒီးယလဲၤ, ပဘၣ်မံယၤလၢအဟံၣ်တဖျၢၣ်ဃီန့ၣ်လီၤ. ဒီးနမံလၢတဂၤတဒါဘၣ်ဆၣ် အဝဲမံတဘီသးတဆူၣ်အီၤ, ယမံတန့ၢ် ယဘၣ်ဆၢထၢၣ်ဒီးနၤလီၤ, ယဘၣ်ဆ့လီၤ. ဂီၤခီယထံၣ်ဘၣ်အမါ ယတဲ, ဟ့ၣ် သရၣ်မုၣ်ဧၢ, နဝၤတဂၤမံသးသီၣ်တဆူၣ်ထဲန့ၣ် နဖိအိၣ်ဆံးဧါနီၤ. အဝဲတဲမ့ၢ်, ယတဲ မ့မ့ၢ်ယၤတမ့ၢ်ယဖိကအိၣ်, နဖိအိၣ်သ့နီၤ, နမံဒ်လဲၣ်ဟီလဲၣ်. အဝဲကွၢ်ထီၣ်ယမဲာ်, ယတဲတၢ်ဖးဒိၣ်, ဆရာ ဘာပြောတာလဲ, မ့ၢ်နတဲတၢ်မနုၤလဲၣ်. အခီပညီအမါန့ၣ်အနၢ်တအၢတၢ်, ဒီးကစၢ်ယွၤရၤမၤတၢ်သ့သ့ဘၣ်ဘၣ် အဝၤတၢ်မံသးသီၣ်ထဲန့ၣ် ပတုၤလၢပှၤဘၣ်ဒုးဟးထီၣ်လၢ သာသနာဝါညါဧိၤ မံတသ့, လဲၤမၤန့ၢ်အမါတဂၤဒိၣ်ဒၣ်ဒုးဂ့ၤ အနၢ်တအၢအဖိအခံဂၤ ဒီး ဂီၤခီဒီးမၢပလဲၤမၤ, ပလဲၤသိၣ်လိတၢ်, ပလဲၤသိၣ်လိတၢ်, နလဲၤသိၣ်လိတၢ်န့ၣ် မၢတအိၣ်နၤ, မ့ၣ်အူတဟဲ, နဘၣ်ကိးကလူးအသကိး, ဘၣ်မနုၤလဲၣ်, အဝဲသ့ၣ်အတၢ်အိၣ်ဖှိၣ်အဃိန့ၣ် ပှၤတဝၣ်န့ၣ် မ့ၢ်မၤဝဲဒၣ်ထံတၢ်မၤအဃိသတးအနၢ်တအၢ, တၢ်ကီလီၤ ပှၤနၢ်တအၢနၤ, ဘၣ်မၤလီၤ, ဘၣ်ဆၣ် နီၢ်နီၢ်တၢ်မၤလိခံသီ ထဲတသီန့ၣ် ပပာ်ဝဲကၢ်, ပတဲဘၣ်လံ, ခဲကပကဟဲလီၢ်ခံဒီး ပကဟဲစိာ်လၢမၤအူတၢ်မၤ ပကမၤအပှဲၤလီၤ. တဘျီညါအံၤဒုး မၤထဲဒီးသးမံလီၤနီၤ, ပဘၣ်တဲဘၣ်အီၤဒ်လဲၣ်, ဟါခီဒီး တချုးလၢပစံးဒီး ဟါခီဒီး ပသးကအီၣ်မ့ၤဒီး ပှၤဒိအီၣ်ပှၤမ့ၤ, ပှၤဒိအီၣ်ပှၤမ့ၤ, ယဲယအီၣ်တနုာ်ဘၣ်, ပှၤဂၤဒုးအီၣ်အီၣ်ဝံၤလံ, အဝဲဟဲကွၢ်ထီၣ်ယမဲာ်, တဲ, အဘိ, ထမင်းမစားဘူးလား, ယတဲတအီၣ်ဧၢ, မစားဘူး, ဘာဖြစ်လို့မစားလဲ, ဟံးနၤဧၢ, အီၣ်တနုာ်နၤဧၢ, တၢ်ဘှံးသးနၤဧၢ, ယတဲဒ်န့ၣ်, အဝဲကအီအီအီ, မ့ၢ်နၢ်ဟူအတနၢ်ဟူအတဲလီၤ, အီအီအီ, နတဲမ့ၢ်တဲဒ်န့ၣ် နအဲၣ်ဒိးအိၣ်မနုၤလဲၣ်, နအဲၣ်ဒိးအီၣ်ဒံးမနုၤလဲၣ်, အဝဲသံကွၢ်, ယနာ်ယတဲအီၤလီၤ, ပတဲတၢ်ဆံးအါမ့ၢ် အဝဲနၢ်ဟူအတနၢ်ဟူအတဲ, လီၢ်ခံအဝဲ, နမ့ၢ်တအီၣ်တၢ်နီတမံၤဒီး ဘာမှမစားရင်တော့ မဖြစ်ဘူး, နကဘၣ်အီၣ်တၢ်တခါခါလီၤ, အဝဲဟဲမၤယၤတဲန့ၣ်, ယတဲကဲ, မ့ၢ်တဲဒ်န့ၣ်, coffee တစ်ခွက်ဖျော်ပေးကွၢ်, ယတဲဒ်န့ၣ်, ဖျော်န့ၢ်ယၤ coffee တစ်ခွက်ဒီး ယကအိၣ် coffee လီၤ, ယတဲန့ၣ်, အဝဲတဲ အ့ အ့ အ့, ဟး ကယံာ် 1 နၣ်ရံၣ်လၢတဟဲပၢၢ်လီၤ, 2 နၣ်ရံၣ်လၢတဟဲပၢၢ်လီၤ, 3 နၣ်ရံၣ်မးဟဲပၢၢ်ထီၣ်လီၤ, အမဲာ်သးဘၣ်အၢဘၣ်သီလီၤနၤ, ဘၣ်ထဲတပၢၢ်မူဒါလီၤ, ဟဲစိာ်ဒီး ခွါဖး, တပၢၢ်ဖးဒိၣ်တဖျၢၣ်, ယဆိကမိၣ်ပှၤတဂၤဟဲဖျိးပသ့ coffee လၢပှၤကိးဂၤဒဲးအဂီၢ်ဃီ, ယကွၢ်ဒီးအဝဲဟဲပာ်လီၤ, ဘၣ်အၢဘၣ်သီ, ယတဲတၢ်မနုၤလဲၣ် အိၣ်တဒၣ်, အီၣ်တၢ်နအီၣ်သ့လံ, ယအီၣ်ဒီးကွၢ်အီၤန့ၣ်, တမ့ၢ် coffee, မ့ၢ်ဝဲဒၣ်ဂီၤဘံၣ်ကၠီၣ်နၤ, နီၢ်နီၢ်ယတဲအီၤလၢ, ဟဲဖျိး coffee အဝဲနၢ်ဟူလၢဂီၤဘံၣ် ဟဲကၠီၣ် coffee, ဟဲဖျိး coffee ဒီး ဟဲကၠီၣ်ဂီၤဘံၣ်ဒီး ဖးယံာ်ညါ, ဘၣ်ဆၣ်, ဘၣ်ဆၣ်, ကဲထီၣ်လၢအဝဲအဂီၢ်နၤ, အဝဲတဲ အ့ အ့ အဖုရၣ်န့ဆဲးယၤ, မုၢ်ဟါမးနမၢပလူၤကၠီၣ်ဂီၤဘံၣ်ဒီး ပဘၣ်လဲၤပှ့ၤပသ့ၣ်နီၣ်ဂီၤဘံၣ်ဒီဝ့ၢ် ပပှ့ၤတန့ၢ်, အခဲအံၤပပှ့ၤန့ၢ်ဒီး ပကဟဲတၢ်စူၤဒီး မ့ၣ်အူပဘၣ်မၤထီၣ်ဒီး ဖးဆါအီၣ်တၢ်အီၣ်, ယကွၢ်အမဲာ်သးဒ်သိးတၢ်အုၣ်, ယတအီၣ်ဒီး ယအါနၢ်ပၢ်နၢ်, အဝဲဘၣ်မၤထဲန့ၣ်ဘၣ် နမ့ၢ်တအီၣ်ဒီး, ယကတဲအီၤလၢ ယတတဲနၤလၢဂီၤဘံၣ်ဘၣ်, ယတဲနၤလၢ coffee လီၤ. ယမ့ၢ်တဲအီၤဒီး အါနၢ်စ့ၢ်ဒီး ယဘၣ်ကၠိစါအီၣ်ပသ့ၣ်နီၣ်ပှၤ coffee ဒီကၠီၣ်လီၤ. အဝဲကွၢ်ထီၣ်အီၤ နကၠဲး coffee မန့ၢ်ညါ, နီၢ်နီၢ်တခီ ယကလဲၤကၠဲး, ပတဲအီၤလၢ coffee အဝဲဟဲမၤနၢၤဝဲလၢ တဘျီဘျီတၢ်ကဲထီၣ်သးဒ်န့ၣ် ယဟဲက့ၤဒီးကဲထီၣ်တၢ်မၤလိလၢယဂီၢ် လီၢ်ခံအဝဲ မ့ၢ်ဆဲးကျိးယၤ phone အဘိ, ဂီၤဘံၣ် ပို့ပေးရမလား, မၤဒ်မၤဒ်နီၤ ပှၤတဲပှၤလၢ coffee ပနၢ်ဟူလၢဂီၤဘံၣ်သ့အီၤလီၤ. လၢတၢ်န့ၣ်အဃိသတးဒီး တၢ်လၢတၢ်ထုကဖၣ်အဆၢကတီၢ်န့ၣ် အဝဲမၤပလိထီၣ်က့ၤပသး, ကစၢ်ယွၤအတၢ်ဘၣ်အသးဒ်လဲၣ်, right motive န့ၣ်ဒ်လဲၣ်, က့ၤမၤလိထီၣ်က့ၤပှၤ, မ့တမ့ၢ်လၢတၢ်ထုကဖၣ် မ့တမ့ၢ်လၢတၢ်ဒုၣ်တၢ်အီၣ်န့ၣ် တၢ်ဒ်န့ၣ်တကဲထီၣ်ဘၣ်, မ့ၢ်ဝဲဒၣ်တၢ်အထုးစီ အကတၢၢ်တခါလီၤ. တၢ်လၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်န့ၣ် တဲဒၣ် သူၣ်ထီၣ်ဝဲဒၣ်ပတၢ်စူၢ်တၢ်နာ်နၤဧၢ, သူၣ်ထီၣ်ဝဲပတၢ်စူၢ်တၢ်နာ် မ့ၢ်တၢ်အကါဒိၣ်တခါလီၤ. ယဲၢ်ခါလီၤ. တနံၤညါပမၤလိတၢ်, ဖဲဒုၣ်တၢ်အီၣ်န့ၣ် သုမၤန့ၢ်ဒံးတၢ်တမံၤမံၤလံဧါ. တၢ်လၢပှၤလၢအကွဲးလံာ်တဂၤ ပှၤလၢအ expert တဂၤအံၤဒီး အဝဲတဲဝဲတၢ်ဘျုးအဖှိၣ်တၢ်ယဲၢ်မံၤလီၤ. အခီၣ်ထံးတမံၤန့ၣ် တဲဝဲဒၣ် မ့ၢ်ဝဲဒၣ်ဒ်သိးပကနၢ်ဟူဒၣ်ကစၢ်ယွၤကကတိၤတၢ်ဒီးပှၤ, သုနၢ်ဟူလံဧါ. ဘၣ်ဆၣ်သုကဘၣ်နၢ်ဟူလီၤ. မ့မ့ၢ်ခံခါတခါန့ၣ် တဲဒၣ် မ့ၢ်ဝဲဒၣ်ဒ်သိး ပတၢ်ကမၣ်လၢပမၤတ့ၢ်သ့ၣ်တဖၣ် လၢပပာ်ခူသူၣ်သ့ၣ်တဖၣ်န့ၣ် ပဘၣ်သ့ၣ်နီၣ်ပီၢ်ယၢ်ဒီး ပဘၣ်ပဃ့ပျၢ်ပတၢ်ကမၣ် ကဲထီၣ်တၢ်ဘျုးတၢ်ဖှိၣ်, မ့မ့ၢ်သၢဘီတဘီန့ၣ် ဘူးထီၣ်ဒီးကစၢ်ယွၤ, ဒီးလွံၢ်ဘီတဘီန့ၣ်ဒုးတဲဝဲဒၣ် right motive ပကဘၣ်ဘါထုကဖၣ်တၢ်လၢကျဲအဘၣ်, ဒီးအကတၢၢ်တခါဒုးမ့ၢ်ဝဲဒၣ် တၢ်သူၣ်ထီၣ်ပတၢ်စူၢ်တၢ်နာ်လီၤ. တၢ်လၢပတၢ်စူၢ်တၢ်နာ်ဒုး ပဘၣ်သူၣ်ထီၣ်သူၣ်ထီၣ်မးဒီးအါထီၣ်လီၤဘၣ်. တဘျီဘျီဒီးပကွၢ်က့ၤ ပနာ်လီၤက့ၤပသးဒီး ကစၢ်ယွၤပနာ်အီၤန့ၣ် အိၣ်ဝဲအမျးကယၤ 50 50 လီၤ. ဖယါလဲ 50 ငါလဲ 50, တဘျီဘျီဒီး ပဝဲပတၢ်ပနာ်လီၤပသးအါလီၤဟီ, ယဲယဲဒၣ် ပနာ်လီၤပသး 80 ပနာ်ကစၢ်ယွၤ 20 ဒ်န့ၣ်အိၣ် မ့ၢ်ခရံာ်ဖိဘၣ်ဆၣ်ဘၣ်, ဘၣ်ဆၣ်တုၤလၢ ပအိၣ်ဒီးတၢ်ဒုၣ်တၢ်အီၣ် ပအိၣ်ဒီးတၢ်ဘါထုကဖၣ်ကစၢ်ယွၤဒီး ကဲထီၣ်ဝဲဒၣ် ပတၢ်နာ်အါထီၣ်ဒီး ပနာ်လီၤပသးဒီး ကမ့ၢ်အ 10 လီၤ, ပနာ်ကစၢ်ယွၤကမ့ၢ် 90 ကအါထီၣ်ဝဲဒ်န့ၣ်လီၤ. တဲဒၣ် မ့ၢ်ဝဲဒၣ်တၢ်မၤကွၢ်စ့ၢ်ကီးလီၤ, test လီၤ. လၢတၢ်န့ၣ်အဃိသတးဒီး ဒ်သိးပတၢ်နာ်ကအါထီၣ်န့ၣ် ပဘၣ်မၤ practice ပဘၣ်ဟဲ ပဘၣ်အိၣ်လၢယွၤအဂီၢ်ထံး, ပကဒုၣ်တၢ်အီၣ်ဒီး ပကအိၣ်ဃုာ်ဒီးတၢ်ဘါထုကဖၣ်ကစၢ်ယွၤလၢတလၢာ်န့ၣ်လီၤ. ပထံၣ်ဘၣ်လၢတၢ်ဖျီအိၣ်ဝဲဒၣ်လၢကၤနၤ, လၢကၤနၤန့ၣ် ကစၢ်ခရံာ်မၤတၢ်လီၤလး, တုၤလၢမၤတၢ်လီၤလး ပှၤလၢအထံၣ်ဘၣ်န့ၣ် နာ်ဝဲဒၣ်, လံာ်စီဆှံတဲဝဲဒၣ်ဒ်န့ၣ်. လၢတၢ်န့ၣ်အဃိ တုၤပထံၣ်ဘၣ်တၢ်လီၤလးသ့ၣ်တဖၣ်ဒီး ပဝဲပတၢ်စူၢ်တၢ်နာ်သ့ၣ်တဖၣ်အါထီၣ်ဝဲဒၣ်, အါထီၣ်ဝဲဒၣ်. ယမ့ၢ်ဘၣ်အုၣ်ယသးန့ၣ် ယဲန့ၣ် လၢညါဒီး ပတသ့နာ်ကစၢ်ယွၤဘၣ်. ပနာ်လီၤပသးအါ, ဘၣ်မနုၤလဲၣ်ဆိ ပအိၣ်လၢခိကွၢ်, ပအိၣ်လၢခိဒီး ပဟဲထီၣ် college အခါန့ၣ် ဝဲ ပမ့ၢ်ပှၤလၢအကျဲးစၢးလံာ်မ့ၢ်နီၤ, မ့ၢ်တဲန့ၣ် ပဟးပ့ၢ်လံာ်လီၤ ပ့ၢ်လံာ်တတီၤလီၤ. ဘၣ်ဆၣ်မ့မ့ၢ်လၢလံာ်ဒီး ပတခီၣ်ဆူပသး ပကျဲးစၢး, လၢတၢ်န့ၣ်အဃိသတး ပမၤန့ၢ် qualify ဝဲဒၣ်နီၤ, ပမၤန့ၢ် credit ဝဲဒၣ်, ပဆိကမိၣ် ပမၤသ့လီၤ ပမၤကဲလီၤ, ပမ့ၢ်ကျဲးစၢးန့ၣ်န့ၢ်လီၤ. ဒ်သိးပယီၤဖိတဲသကိး ကြိုးစားရင်တော့ ဘုရားတောင် ဖြစ်နိုင်တာ. လၢတၢ်န့ၣ်အဃိသတး ပနာ်လီၤပသးအါ, ဘၣ်တနံၤန့ၣ် ယၤဒီး ဖဲန့ၣ်အခါပအိၣ်လၢ Jackson Center, ယၤဒီး လံာ်စီဆှံကၠိခိၣ်လၢအမၤတ့ၢ်တၢ် သရၣ်ကၠီၣ်ထိလ့ ဖဲန့ၣ်အခါ အဝဲစ့ၢ်ကီးပှၤသးစၢ်, ပခံဂၤန့ၣ် ပအိၣ်ဒ်သိးသိးလီၤ. ပအိၣ်ဒ်သိးသိးဒီး လၢပ compound, Jackson compound ညါန့ၣ် ပှၤပိာ်မုၣ်ဖိသ့ၣ်တဖၣ်အိၣ်, အဝဲသ့ၣ်တဖၣ်ဟဲမၤလိတၢ်စ့ၢ်ကီးလီၤ, ဟဲအိၣ် border, ဝဲပခံဂၤန့ၣ် ပဘၣ်မၤတၢ်လၢ border န့ၣ်ကွၢ်, အခီပညီန့ၣ်ဒီး အဝဲနာ်က့ မ့ၢ်ပှၤဖှီၣ်ဖိယာ်ဖိလီၤ, တၢ်လၢကၠီၣ်ထိလ့မၤစၢ် ဒီးပခံဂၤန့ၣ် ပအဲၣ်လီၤဘၣ်ပသး, တနံၤတခီန့ၣ် ပထံၣ်ဘၣ်လၢ ပကရၢၢ်ပူၤန့ၣ် ပှၤကညီမုၣ်တဂၤအမံၤမ့ၢ်ဝဲဒၣ် နၢ်သ့ၣ်သ့ၣ်လွဲၣ်, အဝဲဘၣ်ဆၣ် master student လီၤ. အဝဲမၤလိတၢ် master student, အဝဲအတၢ်အဲၣ်တီအိၣ်ဘၣ်. အတၢ်အဲၣ်တီန့ၣ် မ့ၢ်ပှၤတဂၤန့ၣ် ပှၤကချ့ၣ်, ပှၤခရံာ်ဖိဒီးပှၤခရံာ်ဖိဘၣ်ဆၣ် တမ့ၢ်ဝဲဒၣ် လူမျိုးမတူ လၢတၢ်န့ၣ်အဃိသတး အမိၢ်ပၢ်တအဲၣ်, ကချ့ၣ်န့ၣ်တအဲၣ်, နမ့ၢ်ဟံးန့ၢ်ပှၤကညီမုၣ်ဝဲန့ၣ်ဒုး နဘၣ်စံၣ်လီၤလၢဟံၣ်ပူၤလီၤ. ပတတူၢ်လိာ်, မ့ၢ်ပှၤကညီမုၣ်တဂၤနာ်က့ အမိၢ်ပၢ်တဲအီၤ, နၤနမ့ၢ်တဟံးန့ၢ်ပှၤကညီ, နမ့ၢ်ဟံးန့ၢ်ကချ့ၣ်ဝဲန့ၣ် ဟဲကွၢ်ပမဲာ်တဂ့ၤ. အဝဲသ့ၣ်ခံဂၤန့ၣ် တၢ်ကီတၢ်ခဲပာ်တၢ်အဲၣ်တီ, ခံဂၤလီၤဒုးဒိၣ်တၢ်ဂ့ၤကစီဒီ, ဒီးပဝဲပတၢ်အဲၣ်တီတအိၣ်နၤ, ကၠီၣ်ထူလ့န့ၣ်တၢ်အဲၣ်တီတအိၣ်, ဒီးပှၤပာ်တၢ်အဲၣ်တီန့ၣ် ပှၤမၤဒ်လဲၣ်ပတဲတဘၣ်, ပနၢ်ပထံၣ်ဘၣ်လၢ အဝဲသ့ၣ်ခံဂၤ အမိၢ်ပၢ်မ့ၢ်တအဲၣ်လိာ်သး အဝဲသ့ၣ်တုၤလၢမုၢ်ဃုနံၤန့ၣ် အဝဲသ့ၣ် change ထံၣ်လိာ်အသးကိးမုၢ်နံၤလီၤဝဲ, change ထံၣ်လိာ်အသးလၢ Jackson Center ဖဲန့ၣ်အခါ Jackson Center န့ၣ် ဒၢးလၢအိၣ်အါကံဘၣ်နီၤ, ပှၤမၤဝဲဒၣ် စာသင်ဆောင် အိၣ်အါကံတဝဲဒီး အဝဲသ့ၣ် ဂီၤခီန့ၣ် change ထံၣ်လိာ်အသးလၢဂီၤခီ 8 နၣ်ရံၣ် တုၤလၢ 5 နၣ်ရံၣ်မး ဟဲက့ၤထီၣ်, ပံးဃာ်တြဲၤဒီးဟဲက့ၤထီၣ်, တုၤလၢဟဲက့ၤထီၣ်လီၤ ခံဂၤန့ၣ် နကွၢ်နၤ လီၤစၢ်လီၤဘဲအီၤ, ဟးဒ်လဲၣ်ဃီလဲၣ် ပှၤခံဂၤလဲၤနုာ်ဂီၤခီန့ၣ် ဟီၣ်တတိၢ်လီၤ ဟါခီဟဲက့ၤထီၣ်လီၤ, ဒီးပတဲ ကၠီၣ်ထူန့ၣ် တၢ်လၢပှၤ change လီၤဘၣ်တၢ်နထံၣ်ဘူးဧါ, ယတထံၣ်ဘူး, နတၢ်အဲၣ်တီအိၣ်ဧါ တအိၣ်ဘၣ်, ဒီးနၤအီၤယၤတအိၣ်အီၤစ့ၢ်ဘၣ်, ကဲပှၤလၢ change ထံၣ်လီၤဘၣ်တၢ်န့ၣ် ပှၤမၤတၢ်မနုၤနသ့ၣ်ညါ, အဝဲတသ့ၣ်ညါဘၣ်, မ့ၢ်တဲပကဆီကွၢ်, ပခံဂၤန့ၣ် ပတၢၣ်ပီၣ်လီၤပသး, တဘျီဒီး ပသ့ၣ်ညါလီၤ မုၢ်ဃုနံၤန့ၣ် အဝဲသ့ၣ်ခံဂၤန့ၣ် လဲၤအိၣ်လၢ E2 အခန်းဝဲန့ၣ်န့ၣ် အဝဲသ့ၣ်လဲၤနုာ်ဘၣ်မၤမၤလီၤ, ဂီၤခီ 8 နၣ်ရံၣ်လဲၤတုၤလံ ဟါခီ 5 နၣ်ရံၣ်မးကဟဲက့ၤလီၤ, ပသ့ၣ်ညါအဃိသတး ပဝဲပခံဂၤန့ၣ် စးထီၣ်လၢမုၢ်ယဲၢ်နံၤန့ၣ် ပလဲၤဘၢၣ်ဃာ်တၢ်ပူၤ, ပဘၢၣ်ဃာ်တၢ်ပူၤ ဒ်သိးပကဆီကွၢ်မ့ၢ်ပှၤဒီတၢ်အဲၣ်တီမၤတၢ်မနုၤလဲၣ်, ပတၢ်မၤဃာ်အဝဲန့ၣ် မၤဃာ်တပူၤ ယၤနာ်က့ မၤတမၤခံဂၤတဂၤတပူၤဒီး တုၤလၢ မုၢ်ဃုနံၤဘၣ်လံ ဂီၤခီ 8 နၣ်ရံၣ် ပှၤကလဲၤနုာ် တချုးပှၤလဲၤနုာ်ဝဲ ပလဲၤနုာ်လၢညါ, ပလဲၤနုာ်လၢဒၢးလၢ E1 လၢပပံးဃာ်တြဲၤဒီး ပဆၢထၢၣ်ကွၢ်, ပလဲၤမၤဃာ်တၢ်ပူၤလၢပမဲာ်ချံလိၤလိၤဒီး နကွၢ်လၢနထံၣ်အပှၤဒၢးကိးဖျၢၣ်ဒီး 8 နၣ်ရံၣ်ဒိပှၤဟဲ ယတဲဟ့ၣ်ကီး လာပြီကွာ လာပြီ, အဝဲန့ၣ်ကွၢ် လာပြီကွာ လာပြီ, ပခံဂၤပသးဖှံ, ပကွၢ်လီၤ, ပှၤခံဂၤဟဲနုာ်လီၤနၤ ဟဲနုာ်အီၤ အဝဲသ့ၣ်ခံဂၤဟဲနုာ်ဒီး ဆ့ၣ်နီၤ တဆ့ၣ်နီၤဘူးဘူးဒၣ် ဆ့ၣ်နီၤ မျက်နှာချင်းဆိုင်, ဆ့ၣ်နီၤတဝဲပာ်လီၤအတၢ်ဘူၣ်တၢ်စၢၤ, ပာ်လီၤဃုာ်ဒီးအတၢ်အီၣ်တၢ်အီသ့ၣ်တဖၣ်, ပာ်လီၤဒီး ပစံးမ့ၢ်ကမၤတၢ်မနုၤလဲၣ် တၢ်ဘှံးအသးနီၤ ဝံၤလီၤအသးလၢနီၢ်, ဝံၤလၢဝံၤအီၤ, ကဲ, ဘါထုကဖၣ်နီၤ, ဟါ, ပှၤဒိတၢ်အဲၣ်တီ change ထံၣ်လီၤတၢ် ပှၤဘါထုကဖၣ်ထံၣ်နီတဘျီဘၣ် ထံၣ်ဘူးအခဲအီၤ တၢ်ပှၤမၤဒ်အံၤနီၤ, အဝဲသ့ၣ်ခံဂၤဖီၣ်လီၤအစုဒီး ဘါထုကဖၣ်တၢ်ဖးယံာ် ယဆၢထၢၣ်ယခိၣ်ဘှံး အတၢ်တဝံၤဒံး, လၢန့ၣ်တဂၤန့ၣ် သရၣ်ကၠီၣ်ထူန့ၣ်ကွၢ် ဟဲအီၤ, မပြီးသေးဘူးလား, မပြီးသေးဘူး, ဒါဆိုရင် နင်ကြည့်နေ, ငါထိုင်လိုက်ဦးမယ်, အဝဲဆ့ၣ်နီၤ, ယဘၣ်ကွၢ်ကွၢ်ကွၢ်, ယကွၢ်တကဲ ယဆ့ၣ်နီၤ, ဘၣ်ဆၣ်ဖဲပဆ့ၣ်နီၤအခါ ကောင်းခံလေးပါလေး လွတ်သွားမှာစိုးလို့ ယတဲ မ့ၢ်ဂဲၤဆၢထၢၣ် ဂဲၤဆၢထၢၣ်, အဝဲန့ၣ်ဂဲၤဆၢထၢၣ်, ဂဲၤဆၢထၢၣ်ကွၢ်, ယတဲတၢ်လီၤဆီ အလဂၤကီးဘၣ်မနုၤ ကအိၣ် 9 နၣ်ရံၣ် ဒီနၣ်ရံၣ်ပှၤဘါထုကဖၣ်လီၤ. တၢ်လၢပှၤဆ့လိာ်သးဒ်ဟီဧါ 9 နၣ်ရံၣ်လၢပဆံးတၢ်ဘှံးပသး, ယတဲ ယံာ်ဆၣ်လိုက်တာ, တၢ်သူပသးထံ, မ့ၢ်လၢပအဲၣ်ဒိးကွၢ်ပှၤအတွဲဝဲဒၣ် ပလဲၤနုာ်ဒီးပပဲဃာ်တြဲၤဘၣ်, ပတလဲၤစိာ်ဘၣ်တၢ်နီတမံၤလၢတၢ်သူပသးလၢထံ, ခဲအံၤမးနကထွးလီၤစၢၤ ထွးလီၤတန့ၢ်လၢၤနီၤ, တၢ်ပျီန့ၣ် ပှၤအိၣ်အါကံ, ပှၤဟဲအါကံ, ခဲအံၤမးနကထွးလီၤဆံးယါလၢတၢ်ဒၢးပူၤလီၤ, တကး, ပဘၣ်အိၣ်အါဖဲန့ၣ်, ဟ့ၣ်, ဘၣ်မနုၤတဲစိာ်ထံလဲၣ် မသိဘူးလေ ငါလည်းမပါဘူး လၢန့ၣ်ပှၤဆံးအါ ဖျိးအိၣ်ကီၢ်ဖံးနၤ, အိၣ်ကီၢ်ဖံး, အိၣ်ကီၢ်ဖံးတဲ, အီၣ်လီၤလံာ်စီဆှံတဂၤတဘ့ၣ် ဖး, ဟါ, ဒ်တနၢ်ဟူဘိ ပှၤဆ့ထံၣ်လိာ်သး ပှၤဖးလံာ်စီဆှံ မၤတဘိ, နဆ့ထံၣ်လိာ်သး ဖးဘူးဧါ, တဖးဘူးနီၤ, တၢ်တခါလီၤလးနၤ, ပှၤတနီၤနီၤတၢ်အဲၣ်တီအိၣ်ဒၣ်ခဲအံၤလီၤနီၤ, တၢ်ပဘၣ်ဟ့ၣ်ဂံၢ်ဘါ ပ admin အ့ၣ်ဒၣ်နီၤ, မ့ၢ်ထံၣ်လိာ်သးခဲကဖးလံာ်စီဆှံနီၤ, ပှၤဆံးအါဖးလံာ်စီဆှံနီၤ, ဟါတၢ်ကီအံၤနီၤ, အဝဲသ့ၣ်တဘၣ်တကိးတၢ် ဝဲပဆ့နၤဒီး, ပကွၢ်တၢ်, ပှၤဒၢတဖျၢၣ်အလိၤ, နကပၢၤအီၤထွး, ထံအီၤနတအိၣ်ဘၣ်, တၢ်ကီတၢ်ခဲဘၣ်ဝဲ, မၤတကဲဒီး ဆ့ၣ်နီၤ, ဆ့ၣ်နီၤ အဝဲတဲ တော်ကြာ ကောင်းခံ လွတ်သွားမယ်, ဂဲၤဆၢထၢၣ် အဝဲဆၢထၢၣ်လၢ ယဲဆၢထၢၣ်လၢ, 11 နၣ်ရံၣ်ဒီး ပှၤအီၣ်မ့ၤနၤ, ပှၤဖးလံာ်စီဆှံ ပှၤအီၣ်မ့ၤနၤ, ပှၤအီၣ်မ့ၤဝံၤဒီး, မ့ၢ်ဆၢ ထမင်းတော့ စားပြီးပြီကွာ, မ့ၢ်ကမၤမလဲၣ် ပကွၢ်ကွၢ်, တမၤတၢ်နီတမံၤဘါဒီးယွၤ, ဟါ, တၢ်ကီအံၤနၤ, ဘါယွၤ ဘါယွၤလဲၣ်, ဝဲလၢ ပတအိၣ်ဘၣ်ထံ ပဘၣ်ဒုၣ်တၢ်အီၣ်ဖဲန့ၣ်, ဂဲၤဆၢထၢၣ်ဆ့ၣ်နီၤ ဂဲၤဆၢထၢၣ်ဆ့ၣ်နီၤ ဟးလီၤတဘူၣ် 4 နၣ်ရံၣ်ဒိၣ်မး ပှၤဆံးအါန့ၣ်, သ့ၣ်နီၣ်အပျ့ၤစံဒၣ်ဟးထီၣ်, လံအဝဲန့ၣ်ခံ, 4 နၣ်ရံၣ်ထီၣ်ဝဲပဟးလီၤလၢ 5 နၣ်ရံၣ်, အတၢ်တနံၤန့ၣ် အဝဲသ့ၣ်တလီၤစၢ်လီၤဘဲ အဝဲပဆံးအါပလါစီၣ်လီၤစၢ်လီၤဘဲ ပဘၣ်ဟဲကဲ, အယံၤဒဲနၤသရၣ်အသး, န့ၣ် အဝဲဖဲန့ၣ်အခါန့ၣ် အဝဲအမူဒါအိၣ် ကွၢ်ဝဲတဲ ဟ့ၣ် မင်းတို့နှစ်ကောင် ဘယ်ကပြန်လာ, ပဟဲက့ၤထီၣ်လၢတၢ်ပူၤ ဘာလုပ်တာလဲ ယောက်ျားချင်းနှစ်ယောက် ဒီအခန်းထဲမှာ ဘာဝင်လုပ်, ပတဲ မဟုတ်ပါဘူး ပဘၣ်ဃ့ကညး, ဘၣ်ဆၣ်အဝဲကွၢ်ဝဲတသ့ၣ်ညါဘၣ်, ကအိၣ်ဝဲတသီဧါ 10 သီဧါ, အဝဲလဲၤထံၣ်ဝဲတၢ်ပူၤဆံး, တၢ်ဝဲပှၤတဂၤဂၤကဘၣ်, ပှၤသံကွၢ်, မ့ၢ်တၢ်ဟဲမၤတၢ်ပူၤဆံးခါအံၤလဲၣ်, ပတတဲ, သရၣ်အသးတဲဒၣ်, ဟိနှစ်ကောင် ဟိနှစ်ကောင် အဲ့ဒီနေ့က ထွက်လာတယ် ကမ့ၢ်အပှၤဆံးအါလီၤ, ဒီးပှၤကိးဝဲ ပှၤစံးဆံးအါ သုမၤတၢ်မနုၤလဲၣ်, သုလဲၤမၤတၢ်ပူၤဧါ, ပလီတၢ်တသ့ဘၣ်ဒီး ပဘၣ်မၤတၢ်ပူၤ, ပဘၣ်ဟ့ၣ်, ဖဲန့ၣ်အခါ ပှၤဒိဝဲဒၣ်က့တဂၤ 75 ဘး, ပကသံဘၣ်ပသး, ပတထံၣ်ဘၣ်တၢ်နီတမံၤ ပဘၣ်ဟ့ၣ်ဒၣ်က့, ပသးတမံၤ, လီၢ်ဆံ ယထံၣ်လီၤ, နၢ်သ့ၣ်သန့ၣ် တဲ, သ့ၣ်သ့ၣ် ပှၤသုဆံးအါသုလဲၤနုာ်လၢဂီၤခီ 8 နၣ်ရံၣ်, သုဟဲက့ၤလၢ 5 နၣ်ရံၣ်, ဒီးသုမၤတၢ်မနုၤလဲၣ်, အဝဲကွၢ်, နဟဲဆီကွၢ်ဝဲ, တဆီကွၢ်ဝဲဘၣ်, ဘၣ်ဆၣ် ပအဲၣ်ဒိးသ့ၣ်ညါဝဲသုမၤတၢ်မနုၤလဲၣ်, အဝဲကွၢ်တကျ့ယါ, ဟး, ဘၣ်ဆၣ်သ့ၣ်ညါလၢပလဲၤဆီကွၢ်အဝဲသ့ၣ်ဘၣ် မ့ၢ်တၢ်လီၤလးဖးဒိၣ်လီၤကွၢ်, လီၢ်ခံန့ၣ်ဒ်ပမ့ၢ်တဲလၢအဖုၣ်န့ၣ် အဝဲသ့ၣ်ခံဂၤန့ၣ် န့ၢ်လီၤအသးကွၢ်, ခဲအံၤအိၣ်လၢ တောင်ကြီး, အဝဲသ့ၣ်ခံဂၤန့ၣ် အဖိစ့ၢ်ကီးအိၣ်ခံဂၤ, ယတဲ သုမိၢ်သုပၢ်တအဲၣ်နီတစဲးဘၣ်, အဝဲသ့ၣ်ခံဂၤန့ၣ် ဒ်သိး ပကဘၣ်တဲလဲၣ် ရာဇဝင် ရန်သူ ဒ်သိး ပှၤတဲဒ်သိး ပှၤကိးဒ်လဲၣ် Romeo Juliet စးလီၤ. ဘၣ်ဆၣ်လီၢ်ခံန့ၣ် အဝဲသ့ၣ်န့ၢ်လီၤဘၣ်အသး, အဝဲသ့ၣ်အတၢ်မုၢ်လၢ်လၢပှဲၤ, ဘၣ်မနုၤအဃိသတးလဲၣ်, အဝဲတဲဒၣ် every Saturday န့ၣ် ပလဲၤဘါယွၤလီၤ, ပလဲၤဘါထုကဖၣ်တၢ်, တၢ်ဝဲန့ၣ်ကစၢ်ယွၤစံးဆၢပှၤ, တၢ်တခါ ကဲထီၣ်တၢ်မၤလိဖးဒိၣ်လီၤ. ပှၤခံဂၤန့ၣ် နီၢ်နီၢ်တခီ တဘၣ်လိာ်သးနီတစဲးဘၣ်, ဘၣ်ဆၣ် မ့ၢ်လၢအဝဲသ့ၣ်ဟ့ၣ်ဘါထုကဖၣ်တၢ် လၢတၢ်အဲၣ်တီကးလးန့ၣ် ဘါထုကဖၣ်တၢ် every Saturday အဝဲသ့ၣ်ဘါထု, စးထီၣ်လၢဂီၤခီ 8 နၣ်ရံၣ် ပတုၤလၢဟါခီ ရ့လိာ်အသးဒီးကစၢ်ယွၤ, လၢတၢ်န့ၣ်အဃိသတး အဝဲသ့ၣ်မၤန့ၢ်က့ၤကစၢ်ယွၤအတၢ်စံးဆၢလီၤ. တနံၤညါအံၤ တၢ်အဘျုးအဖှိၣ်အိၣ်ဒၣ်ထဲယဲၢ်မံၤလီၤ. တၢ်အဘျုးအဖှိၣ်ယဲၢ်မံၤန့ၣ် ခဲအံၤဒ်သုနၢ်ဟူဘၣ်လံ, ဒီးသုကပလၢၢ်ဘၣ်စ့ၢ်ကီးလီၤ. တဘျီဘၣ်တဘျီ တလါဘၣ်တလါန့ၣ် ပလဲၤခီဖျိဘၣ် practice တခါအံၤ ပလဲၤခီဖျိဘၣ်ဝဲဒၣ်တၢ်ဒုၣ်တၢ်အီၣ်တခါအံၤ, တၢ်ဘါထုကဖၣ်တခါအံၤ, ပကမၤန့ၢ်က့ၤတၢ်အဘျုးအဖှိၣ်မနုၤလဲၣ်. တနံၤညါအံၤ တၢ်လၢပမၤန့ၢ်သ့ၣ်တဖၣ်န့ၣ် ပကပာ်လုၢ်ပာ်ပှ့ၤအီၤ ဒီးခါဆူညါစ့ၢ်ကီး ပကအိၣ်မူ လၢတၢ်ဘျုးတၢ်ဖှိၣ်, မ့ၢ်ဒၣ်ပတၢ်ဟ့ၣ်ခီဟ့ၣ်နီၤတဂီၤညါအံၤလီၤ. တၢ်ဘျုးလီၤ. တၢ်ကစီၣ်ဒ်မ့ၢ်ဒၣ်ထဲအံၤလီၤ. မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပတံၤသရၣ်ဒိၣ် ဒိၣ်မးလီၤ. လၢတနံၤညါဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ, ယနာ်သပှၢ်ကတၢၢ်လၢ ပနၢ်ဟူအီၤဝံၤလံ, ဒီးဘၣ်သူၣ်ဘၣ်သးဒီးပနံၤစ့ၢ်ကီးဝံၤလံ, ကကဲထီၣ်က့ၤအသးတၢ်ဂံၢ်တၢ်ဘါလၢပဝဲပဂီၢ်စ့ၢ်ကီးန့ၣ်လီၤ. ဒီးတၢ်သံကွၢ် လၢပအဲၣ်ဒိးသံကွၢ်မ့ၢ်အိၣ်ဒီး အခဲအံၤဖံးတၢ်ဆၢကတီၢ်လၢတၢ်သံကွၢ်န့ၣ်လီၤ. ပဒီပုၢ်ဝဲၢ် ပမိၢ်ပပၢ်သ့ၣ်တဖၣ်လၢ Zoom အပူၤ တၢ်သံကွၢ်မ့ၢ်အိၣ်ဒီး ပသံကွၢ်အီၤသ့န့ၣ်လီၤ. တအိၣ်ဘၣ်အဃိန့ၣ်ဒီး ယနာ်သပှၢ်ကတၢၢ်လၢ share လီၤမ့ၢ်နီၤ, share ဒီး တမ့ၢ်လၢ share ဟါမၢ်ခဲလၢာ်ဘၣ်နီၤ, ကဲထီၣ်က့ၤ တၢ်ဂံၢ်တၢ်ဘါ တနံၤညါအံၤမ့ၢ်နီၤ, တၢ်သံကွၢ်ဒုး လီၤလီၤဆီဆီလီၤ. တဲဝဲဒၣ်လၢ ဖဲပဒုၣ်တၢ်အီၣ်အဆၢကတီၢ်န့ၣ် ပမံသ့ဧါ, ပမံသ့ဧါ, အဝဲန့ၣ် ယဆိကမိၣ်လၢ တမ့ၢ်လၢ လံာ်စီဆှံဒုးတဲဒၣ်လၢ ပကဘၣ်မံ ပတဘၣ်မံဒုးတတဲဘၣ်, ကစၢ်ခရံာ်စ့ၢ်ကီးတတဲလၢပကဘၣ်မံ ပတဘၣ်မံ, ဘၣ်ဆၣ်ယဆိကမိၣ်တၢ်လၢပဒုၣ်တၢ်အီၣ်ဆၢကတီၢ်ဒုး ပမံတမံဒုးကဟီၣ်ကစၢ်ဒၣ်, ဘၣ်မနုၤလဲၣ် ပဒုၣ်တၢ်အီၣ်န့ၣ် အဝဲဃါဃုာ်လီၤအသးဒီးတၢ်ထုကဖၣ်အဃိသတးမ့ၢ်နီၤ, ဒီးမ့ၢ်ကလၢပတဲဒၣ်မ့ၢ် တၢ်ဒုၣ်တၢ်အီၣ်ဒီးတၢ်ထုကဖၣ်, တၢ်ဒုၣ်တၢ်အီၣ်ဒီးတၢ်စံးထီၣ်ပတြၢၤ, တၢ်ဒုၣ်တၢ်အီၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်ဒုၣ်တၢ်အီၣ်ဒီးတၢ်ဘါထု တၢ်ရူးလံာ်စီဆှံအဃိသတးဒီး ပမံတမံဒုးကဟီၣ်ကစီဒီး ပတမံဘၣ်. တၢ်ဆၢကတီၢ်လၢ 12 နၣ်ရံၣ်အတီၢ်ပူၤန့ၣ် မ့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပကဘၣ်အိၣ်ဘူးဒီးကစၢ်ယွၤ, ဒီးတၢ်လၢ တၢ်လုၢ်တၢ် ပကဘၣ်တဲဒ်မ့ၢ်ဝဲဒၣ် တၢ်ဆၢကတီၢ်လၢ အလုၢ်ဒိၣ်ပှ့ၤဒိၣ်မ့ၢ် အလုၢ်ဒိၣ်ပှ့ၤဒိၣ်. တနံၤညါအံၤန့ၣ် နီၢ်နီၢ်တခီန့ၣ် လၢဆီထံသီတၢ်အိၣ်ဖှိၣ်အဂီၢ် မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်ဖးဒိၣ်, ဘၣ်မနုၤလဲၣ် တနံၤညါအံၤ ပသ့ၣ်ဃာ်ပသးလၢကစၢ်ယွၤ ဘုရားသခင်နဲ့ ချိန်းချက်ထားတဲ့အချိန် ပဃ့ ပသ့ၣ်နီၣ်ကစၢ်ယွၤတကးဒံးဘၣ် ပဒုးသ့ၣ်ညါကစၢ်ယွၤလၢတၢ်လၢပလိၣ်ဘၣ် ဝံၤဒီး ပဒုးနဲၣ်ဝဲဒၣ်လၢတၢ်လၢပသးလီတၢ် လၢတၢ်န့ၣ်အဃိသတးဒီး ပမံတမံ ပအိၣ်အဆင်ပြေမယ် အဆင်ပြေလီၤ. မ့ၢ်တၢ်ဘျုးဒိၣ်မးလီၤ. နၤတသ့ဟူဘၣ်, နၤဟူတစဲးတမှဲၤလီၤ. ပနၢ်ပၢၢ်လၢ မ့မ့ၢ်အဲၣ်ဒိးတဲဝဲဒၣ်လၢ တၢ်အီၣ်တၢ်အီက့ၤ တၢ်လၢတၢ်အီၣ်တၢ်အီန့ၣ် ပဘၣ်, ပမ့ၢ်ပတဲဒၣ်လၢပစံးဘျုးစံးဖှိၣ်ကစၢ်ယွၤလၢတၢ်အီၣ်အဂ့ၢ်, မ့ၢ်ဧါ, ဒီးပဆိၣ်ဂ့ၤတၢ်အီၣ်, ဒီးအဂၤတခါလဲၣ်, ပကလုၢ်ထီၣ်တၢ်အီၣ်ဒီး လုၢ်ထီၣ်တၢ်အီၣ်နီၤ, နီၢ်နီၢ်တခါန့ၣ် တၢ်တဘျီဘျီဒီး ပတူၢ်တၢ်ကတိၤသ့ၣ်တဖၣ်ဘၣ်, လဲၤတၢ်ပီၣ်ကၠိၣ်ဒၣ်အိၣ်ဘၣ်, ဒ်သိးပယီၤန့ၣ်တဲဝဲဒၣ်, လၢပယီၤကျိာ်န့ၣ် ပှၤတဲဒၣ် သန့်ရှင်းသောဝိညာဉ်တော် လွတ်လပ်စွာ အလုပ်လုပ်ပါစေ, ပှၤတဲဒ်န့ၣ်, တၢ်တရၢန့ၣ် အဝဲန့ၣ် ဘၣ်တဲန့ၣ် ဒ်သိးပမၢကစၢ်ယွၤဘၣ်, ပမၢကစၢ်ယွၤကဲထီၣ်သးဒ်န့ၣ်, ဒီးပနၢ်ဟူဘၣ်စ့ၢ်ကီးတဘျီဘျီဒီး မ် မ်ပတဲဒၣ်ဒ်န့ၣ်မး, တတဲဒၣ်ဒ်န့ၣ်, အခဲအံၤမ့မ့ၢ်လၢတၢ်အီၣ်ဒီး မ့မ့ၢ်ယၤတဂၤလၢပတၢ်လဲၤခီဖျိပထံၣ်ဒီး ပကလုၢ်အီၣ်တၢ်အီၣ်ဒီးတမ့ၢ်ဘၣ်မးနီၤ, ပစံးဘျုးကစၢ်ယွၤလၢတၢ်အီၣ်အဂီၢ်ဒီး အဝဲန့ၣ်ဒီးမ့ၢ်, အဝဲန့ၣ်ဒီး ဘၣ်ဘျိးဘၣ်ဒါကစီဒီး ဝံၤဒီး တခါတခါန့ၣ် မ့ၢ်အဝဲတဲလဲၣ်, ပကဆိၣ်ဂ့ၤတၢ်အီၣ်မးနီၤ, အဝဲတခါန့ၣ်ဒီး ယကနၣ်တလိၤတဃီဘၣ်, ဘၣ်မနုၤလဲၣ်ဆိုတော့ ကစၢ်ခရံာ်အတၢ်သိၣ်လိပှၤန့ၣ် ကိးလၢတနံၤဂီၢ်တနံၤဂီၢ် ဟ့ၣ်လီၤပှၤ, ဒီးပမၤန့ၢ်လံ, လၢတၢ်န့ၣ်အဃိသတး အိၣ်ဒၣ်လၢပကဘၣ်စံးဘျုးကစၢ်ယွၤလၢတၢ်အီၣ်အဂီၢ်လီၤ. အဝဲန့ၣ်ဒ်မ့ၢ်ယ opinion လီၤမးနီၤ, မ့ၢ် အဂၤအိၣ်ဒံးဧါ, ယလဲၤ ယတဲတဘၣ်အါဘၣ်. တၢ်ဘျုးလီၤ. ပမၤတၢ်ထုကဖၣ်တဲာ်နၤန့ၣ် ပအီၣ်တၢ်န့ၢ်ဧါ. တၢ်ထုကဖၣ်တဲာ်နၤတခါန့ၣ်ဒုးန့ၢ်မး, အဝဲန့ၣ်တခါတဘၣ်ဃးဒီးတၢ်ဒုၣ်တၢ်အီၣ်တၢ်ထုကဖၣ်ဘၣ်. တၢ်လၢအခဲအံၤန့ၣ် တၢ်ထုကဖၣ်တဲာ်နၤန့ၣ် ဟဲစးထီၣ်ဝဲဒၣ်လၢ သမ္မတတဂၤဘၣ်နီၤ. သမ္မတတဂၤအံၤန့ၣ် ပှၤသ့ၣ်ညါကိးဂၤဒဲးလီၤ. အဝဲမ့ၢ် အမဲရကၤအသမ္မတ respect တဂၤန့ၣ်, အဝဲတဂၤန့ၣ် လၢအဖိသၣ်ခါန့ၣ် အဝဲအခီၣ်န့ၣ် ဘၣ်ဒိဒီး ဖဲန့ၣ်အခါ အဟံၣ်ဖိဃီဖိန့ၣ် အဟံၣ်ဖိဃီဖိန့ၣ် အဝဲသ့ၣ်အိၣ်ဒီးတၢ်စူၢ်တၢ်နာ်, ဘၣ်မနုၤလဲၣ်ဆို ခ့ခါဆၢကတီၢ်လၢ 1930 အဘၢၣ်ကဝီၤန့ၣ် ပတဲလဲၣ် operation ဒၣ်တအိၣ်ကကနနဒံးဘၣ်မး, ဒီးအခီၣ်န့ၣ်ဘၣ်ဒိဒီး အခီၣ်န့ၣ်တဘှံး, လၢတၢ်န့ၣ်အဃိသတး တုၤပှၤလဲၤပျးအီၤလၢတၢ်ဆါဒၢးန့ၣ် ပှၤတဲဒၣ်လၢကဘၣ်ဒိးတဲာ်ဝဲဒၣ်အခီၣ်လီၤ. ဘၣ်ဆၣ်အဟံၣ်ဖိဃီဖိသ့ၣ်တဖၣ် အဝဲသ့ၣ်အဒီပုၢ်ဝဲၢ်သ့ၣ်တဖၣ် အမိၢ်ပၢ်သ့ၣ်တဖၣ် တအဲၣ်ဒိးလၢ အဖိတဂၤအံၤအခီၣ်ကတူာ်ဘၣ်အဃိသတးဒီး အဝဲသ့ၣ်စးထီၣ်ဘါထုကဖၣ်တၢ်လၢကစၢ်ယွၤ, ဒ်သိးကစၢ်ယွၤကမၤဘျါတၢ်ဒီး သုတတူၢ်ဒိးတဲာ်ဘၣ်အဖိအခီၣ်, ဒီးလီၢ်ခံန့ၣ် ဘၣ်တဲလၢအပူၤန့ၣ် တမ့ၢ်ထဲတဂၤဘၣ်, အမိၢ်ဘါဝံၤဒီးအပၢ်ဘါ, အပၢ်ဘါဝံၤဒီး ဒီပုၢ်ဝဲၢ်သ့ၣ်တဖၣ်ဘါ, ဘါထီၣ်ဝဲဒၣ်ပှၤကဲထီၣ်ဒၣ် pray chain ဒၣ်, ကဲထီၣ်တၢ်ဒီနၤလီၤ. ဒီးလၢခံတနံၤန့ၣ်ဒီနံၤလီၤ. လီၤဂာ်အဝဲသ့ၣ်ဘၣ်ဆၣ် အဲၣ်ဘၣ်ဝဲမုၢ်မုၢ်နီၢ်နီၢ်ဝံၤဒီး အဝဲသ့ၣ်အဟံၣ်ဖိဃီဖိလၢပှၤအါလီၤ. ဒီးစးထီၣ်ဖဲန့ၣ်န့ၣ် ကဲထီၣ်ဝဲဒၣ် pray chain ဒီး တုၤလၢအဝဲကဲထီၣ်ဝဲဒၣ် သမ္မတန့ၣ် အဝဲအုၣ်အသး, တၢ်လၢတၢ်ထုကဖၣ်တဲာ်နံၤန့ၣ် အဘျုးအဖှိၣ်အိၣ်ဒ်အံၤဒ်လီၤ. အဃိသတးဒီး အဝဲအုၣ်သးဒီး အဝဲဒုးနဲၣ်စ့ၢ်ကီးအခီၣ်တခီ, ဒီးပှၤထံၣ်ဘၣ်လၢ တၢ်လၢ pray chain န့ၣ် အဘျုးအဖှိၣ်အိၣ် မ့ၢ်ဝဲဒၣ် သမ္မတကိုယ်တိုင် အဝဲအုၣ်အသးအဃိသတး စးထီၣ်ဖဲန့ၣ် ပှၤမၤဝဲဒၣ်တၢ်ထုကဖၣ်တဲာ်နံၤ အလုၢ်အလၢ်စးထီၣ်ကဲထီၣ်ဝဲဒၣ်. လၢတၢ်န့ၣ်အဃိသတးဒီး တၢ်လၢတၢ်ထုကဖၣ်တဲာ်နံၤဒီး ပှၤတဂၤဝံၤတဂၤ တဂၤဝံၤတဂၤ ဘါထုကဖၣ်တၢ်မး, လၢတၢ်န့ၣ်အဃိသတးဒီး အီၣ်တၢ်သ့ကစီဒီ, ဘၣ်မတဘၣ်လၢပလဲၤဒီးအီၣ်တၢ်သ့, အဝဲတခါန့ၣ်ဒီး တမ့ၢ်ဝဲဒၣ်တၢ်ဒုၣ်တၢ်အီၣ်တၢ်ဘါဘၣ်. မ့မ့ၢ်တၢ်ဒုၣ်တၢ်အီၣ်တၢ်ထုကဖၣ်အီၤန့ၣ် အဝဲန့ၣ်မ့ၢ်ဝဲဒၣ် လီၤဆီတစဲး, ပတွဲလီၤပသးလၢတၢ်ထုကဖၣ်ဒီးတၢ်ဒုၣ်တၢ်အီၣ်, တၢ်လၢတၢ်ဒုၣ်တၢ်အီၣ်န့ၣ်မ့ၢ်ဝဲဒၣ် ပှၤတဲဒၣ်လၢလက်နက်ကြီးလီၤ. မ့ၢ်ဝဲဒၣ်ခရံာ်ဖိအစုကဝဲၤဖးဒိၣ်, ဒီးတၢ်ထုကဖၣ်စ့ၢ်ကီး မ့ၢ်ဝဲဒၣ်တၢ်စုကဝဲၤဖးဒိၣ်သး, အဝဲသ့ၣ်ခံခါ မ့ၢ်ပာ်ဖှိၣ်လီၤအသးန့ၣ် ကဲထီၣ်ဝဲဒၣ်တၢ်စိတၢ်ကမီၤဖးဒိၣ်, လၢတၢ်န့ၣ်အဃိသတးဒီး တၢ်ထုကဖၣ်တဲာ်နံၣ်ဒီး တၢ်ထုကဖၣ်လၢ တၢ်ဒုၣ်တၢ်အီၣ်ဒ်တဒ်သိးလီၤအသးဘၣ်. ကဲအဂၤအိၣ်ဒံးဧါ. ပစံးဘျုးသရၣ်ဒိၣ်မးလီၤ. ကလီၤဘှံးကလီၤဘှံးလံ ဘၣ်ဆၣ် ပအဲၣ်ဒိးမၤရှဲက့ၤတၢ်ဂ့ၢ်ဖိတနီၤ လၢတနံၤအံၤပဝဲဒီပုၢ်ဝဲၢ်သ့ၣ်တဖၣ် ပဝဲစ့ၢ်ကီး မဲာ်ညါပမၤကမၣ်စ့ၢ်ကီးဝဲဒၣ်န့ၣ်လီၤ. အါတက့ၢ် ခဲအံၤပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ် ပဝဲဒၣ်ပဒုၣ်တၢ်အီၣ်တုၤလၢ 12 နၣ်ရံၣ်, ဘၣ်ဆၣ်ပတဲပဒုၣ်တၢ်အီၣ်တမုာ်ထူၣ်လီၤ. ဘၣ်ဆၣ်ပမ့ၢ်က့ၤကွၢ်န့ၣ် အဝဲသ့ၣ်စးဒုးဝဲဒၣ်လီၤလၢပၢၢ်လီၤလီၤ. 1 နၣ်ရံၣ်တုၤလၢ 6 နၣ်ရံၣ် တနီၤမံမံဆူၣ်မံတုၤလၢ 8 နၣ်ရံၣ်ဘၣ်. စရီန့ၣ် အဝဲသ့ၣ်တဖၣ်န့ၣ် ဒ်သိးတၢ်ကတိၤတခါအံၤ အဝဲသ့ၣ်ကနၢ်ပၢၢ်က့ၤတၢ်ဒုၣ်တၢ်အီၣ်တမုာ်ထူၣ် လၢအမ့ၢ်ဝဲဒၣ် 12 နၣ်ရံၣ်အံၤ လၢတၢ်ဒုၣ်တၢ်အီၣ်န့ၣ် သုတမ့ၢ်ဝဲဒၣ်ဒ်သိးအက့ၢ်အဂီၤခီတုၤလၢ 12 နၣ်ရံၣ် ဒီးဖဲအဝဲဒၣ်ပၢၢ်လီၤတခါရံၣ် ကန့ၣ် တဝာ်ဘျဲၣ်ဘျဲၣ် အဝဲသ့ၣ်မံ သုတမ့ၢ်တဂ့ၤအဂီၢ် ဒ်သိးကနၢ်ပၢၢ်က့ၤ ဘၣ်မနုၤလဲၣ် စိၤပဝဲပစံးတဂၤလဲၣ် ပဒိၣ်ထီၣ်တၢ်ဒ်န့ၣ်လီၤ. အဃိန့ၣ် စးထီၣ်လၢပသ့ၣ်ညါလီၤပသးဒီးစးထီၣ်လၢသရၣ်ဒုးသ့ၣ်ညါပှၤစ့ၢ်ကီးပာ်ဝဲဒၣ်လီၤ. ဒ်သိးတၢ်ဒုၣ်တၢ်အီၣ်န့ၣ် တမုာ်ထူၣ်တအိၣ်ဘၣ် အိၣ်စးလၢတသီလီၤ. ဒီးသၢသီဒီးဝဲပစးမၤက့ၤတသီဒီးသၢသီန့ၣ်လီၤ. အဃိန့ၣ် ဒ်သိးတနံၤညါအံၤပဒီပုၢ်ဝဲၢ်သ့ၣ်တဖၣ် ခရံာ်တၢ်အိၣ်ဖှိၣ်တနီၤနီၤ တမ့ၢ်လၢပပာ်ဒံးပာ်ကမၣ်လိာ်ပသးဘၣ်. ပသူဝဲဒၣ် sentence လၢအမ့ၢ်ဒၣ် တၢ်ဒုၣ်တၢ်အီၣ်တမုာ်ထူၣ် ဘၣ်ဆၣ်ပဝဲသ့ၣ်တဖၣ်ပအိၣ်ဒၣ်လၢကစၢ်ယွၤမဲာ်ညါကအိၣ်ဒၣ် 6 နၣ်ရံၣ်ဖိအံၤန့ၣ် သရၣ်န့ၣ် အဲၣ်ဒိးဟ့ၣ်ကူၣ် ဒီးဒုးနၢ်ပၢၢ်က့ၤပဝဲပျဲၢ်ဘီၣ်သ့ၣ်တဖၣ်လၢတဘျီခါပလဲၤတ့ၢ်ဒ်အံၤသ့ၣ်တဖၣ် လၢပကြၢးဘှီက့ၤ ဒီးပကြၢးသူၣ်လီၤက့ၤ ဒ်သရၣ်အတၢ်ထံၣ်အသိးန့ၣ် ပအဲၣ်ဒိးဃ့ကညးစ့ၢ်ကီး လၢသရၣ်ဟ့ၣ်ကူၣ်စ့ၢ်ကီး မုၢ်မဆါတနံၤအံၤ ပဝဲဖိလံၤသ့ၣ်တဖၣ် ပဝဲပှၤအခါဒ်ပသ့ၣ်ညါနောက်ကျအဃိန့ၣ် ပဝဲဖိလံၤသ့ၣ်တဖၣ်ဒ်သိးကသ့ၣ်ညါဆူဝဲအဂီၢ် သရၣ်ဝံသးစူၤဟ့ၣ်ကူၣ်န့ၢ်ပှၤစ့ၢ်ကီးန့ၣ်တက့ၢ်. တၢ်ဘျုး ပထံၣ်ဘၣ်လၢတၢ်သံကွၢ်အိၣ်ဝဲဒၣ်လၢ ပအိၣ်ထံန့ၢ်ဧါလၢအိၣ်လီၤ. တၢ်ပအိၣ်ထံတန့ၢ်ဘၣ်မ့ၢ်နီၤ, ပအိၣ်ထံဒ်တန့ၢ်ဘၣ်. တၢ်အီၣ်တၢ်အီမ့ၢ်ဂ့ၤ, တၢ်အီၣ်ဒီးတၢ်အီနီၤ တန့ၢ်ဘၣ်. ဒီးမ့ၢ်ကပသရၣ်တဲဒၣ်ဒ်မ့ၢ်ကစီဒီ တၢ်လၢတၢ်ဒုၣ်တၢ်အီၣ်လၢပကွၢ်လၢလံာ်စီဆှံပူၤအထီကတၢၢ်ဒ်မ့ၢ်ဝဲဒၣ် ကစၢ်ခရံာ်အတၢ်အသီ 40 အနၤ 40 ဒီးတၢ်လၢအလီၤပလိာ်ဒီးအီၤဒ်မ့ၢ်ဝဲဒၣ်စီၤမိၤၡ့ အဝဲဘၣ်ဆၣ်အသီ 40 တၢ်ပှၤတရၢန့ၣ်ဒ် ပလဲၤမၤတကး ပမၤတန့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်တဖၣ် လၢတၢ်မၤဖးဒိၣ်အဂီၢ် big job တၢ်မၤဖးဒိၣ်အဂီၢ် အဝဲသ့ၣ်မၤတၢ် ဒီးပထံၣ်ဘၣ်လၢတၢ်ဒုၣ်တၢ်အီၣ်တနီၤနီၤန့ၣ် အါတက့ၢ်န့ၣ်ဒ်သၢသီ, သၢသီန့ၣ် ပထံၣ်ဘၣ်လၢလံာ်စီဆှံပူၤအိၣ် ဘၣ်ဆၣ်မ့မ့ၢ်လၢပဝဲပဂီၢ်ဒ်တၢ်လၢအ မ့ၢ်ဘၣ်တဲလဲၣ်န့ၣ် ဘၣ်ဘျီးဘၣ်ဒါကတၢၢ်ဒ်မ့ၢ်ဝဲဒၣ် ဒ်သိးတနံၤညါအံၤပမၤ ဂီၤခီ 6 နၣ်ရံၣ်ဒီးတုၤလၢဟါခီ 6 နၣ်ရံၣ်, ဘၣ်ဆၣ်တနီၤနီၤဒီး ဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ် လၢတၢ်အိၣ်သးအဖီခိၣ် 12 နၣ်ရံၣ်. ဘၣ်မနုၤပတဲတၢ်ဝဲအံၤဘၣ်ဘျီးဘၣ်ဒါကတၢၢ်လဲၣ်န့ၣ် မ့မ့ၢ်လၢကီၢ်အံၣ်စရ့လးန့ၣ် ပတုၤလၢခဲအံၤန့ၣ် ပှၤမၤဝဲဒၣ်အပြစ်ဖြေရာနေ့ တၢ်ပျၢ် တၢ်ကမၣ်အမုၢ်နံၤအိၣ်ဝဲတသီ, အဝဲတသီန့ၣ်န့ၣ် ပှၤကိးဂၤဒဲး ကဘၣ်ဒုၣ်တၢ်အီၣ် တၢ်တနံၤန့ၣ် ပှၤ တၢ်ဖံးတၢ်မၤလၢမ့ၢ်တၢ်မၤတမၤကဘီယူၤဘၣ်ဆၣ်တစံၣ်လီၤ. အဝဲသ့ၣ်မၤဝဲဃံးဃံးလီၤ. 12 နၣ်ရံၣ်အတီၢ်ပူၤန့ၣ် ဘၣ်မၤဝဲဒၣ်, တမၤန့ၣ်အိၣ်တသ့ဘၣ်. အဝဲသ့ၣ်ဘၣ်မၤလီၤ. ဘၣ်မနုၤလဲၣ် တၢ်တနံၤန့ၣ် မ့ၢ်ဝဲဒၣ်တၢ်ကမၣ်လၢပမၤတ့ၢ်တၢ်ခဲလၢာ်ခဲဆ့န့ၣ် တနံၤညါအံၤမ့ၢ်လၢ ပဒုၣ်တၢ်အီၣ်ဒီး ပဟဲဆူကစၢ်ယွၤအဂီၤထံးအဃိသတးဒီး အဝဲကဲထီၣ်က့ၤပှၤကဆှီ, မ့တမ့ၢ်လၢ တၢ်မုၢ်နံၤဝဲန့ၣ်အိၣ်အဃိသတးန့ၣ် ပှၤယူဒၤဖိသ့ၣ် အဝဲသ့ၣ်တနာ်ဝဲဒၣ်လၢ ပကအိၣ်ဒီးတၢ်ကဆှီက့ၤဘၣ်, အပြစ်မပြည့်ဘူး, အပြစ်မလွတ်ဘူး, အဝဲသ့ၣ်နာ်ဝဲဒ်န့ၣ်လီၤ. လၢတၢ်န့ၣ်အဃိသတး အဝဲသ့ၣ်မၤဝဲ ဒီးတၢ်လၢ တနီၤနီၤဒၣ် ပထံၣ်ဘၣ်လၢ ပှၤမၤဝဲဒၣ်သၢသီ, သၢသီဒ်ပမ့ၢ်ဘၣ်တဲဒ် နးတစဲးဘၣ်, နးတစဲးဒီး မ့ၢ်ယံာ်လီၤယံာ်လီၤဒီး လၢ ပကိးဒ်ဂ့ၤကစီဒီ လဲၤတုၤကစီဒီ ဘၣ်ဆၣ် လၢတၢ်ရ့လိာ်သးဒီးကစၢ်ယွၤန့ၣ် ပတဂံၢ်စၢ်ဘါစၢ်လီၤကွၢ်. တၢ်လၢနတၢ်ဘှံးလီၤနသးယံာ်ယံာ်ဒီး တၢ်တခါန့ၣ်ဒ် ယကနၣ်လၢ တသ့ အဘျုးတသ့အိၣ်ဘၣ်ဘၣ်. ပှၤလၢအအုၣ်အသးသ့ၣ်တဖၣ်လၢ အဝဲသ့ၣ်တဟ့ၣ်အါပ့ၤ ဘၣ်ဆၣ်ပှၤဟ့ၣ်အါပ့ၤအါကတၢၢ်ဒၣ်လၢ တသီလီၤတံၢ်လီၤဆဲး လၢဂီၤခီပတုၤလၢဟါခီတချုးလၢမုၢ်ဟါလီၤ, မုၢ်လီၤနုာ်, အဝဲန့ၣ်န့ၣ် အဝဲတခါဒ်မ့ၢ်တၢ်ဘၣ်ဘျီးဘၣ်ဒါကစၢ်အသး လၢညါဒ်ပမၤကွၢ်, ပမၤကွၢ်, သၢသီပမၤကွၢ်, နွံသီပမၤကွၢ်, ဘၣ်ဆၣ် တနီၤနီၤဒီး အသီဒ်ဖးထီဘၣ်ဆၣ် ပှၤမၤဒ်လဲၣ်. ပှၤမၤလၢဂီၤခီ ပတုၤလၢဟါခီ 12 နၣ်ရံၣ် ဝံၤဒီးတုၤလၢအစ့မံအဆၢကတီၢ်စ့အီၣ်က့ၤ မၤဒီးတသီဒီး တနီၤနီၤတဲလၢတၢ်ဒုၣ်တၢ်အီၣ်အသီ 40 ပထံၣ်ဘၣ် တၢ်သိၣ်တၢ်သီတနီၤနီၤအိၣ်ဒ်န့ၣ်မး, အါတက့ၢ်ဒ်သိး AG Church ဒၣ် အဝဲသ့ၣ်မၤဝဲဒ်န့ၣ်အိၣ်, ဒီးတၢ်တခါဒ် တလိၣ်ဘၣ်မး, တၢ်လၢပဒုၣ်တၢ်အီၣ်ဒ် ကဘၣ်မ့ၢ်လၢကစၢ်ယွၤအမဲာ်ညါအဃိသတး ယဲဒုးယအဲၣ်ဒိးတဲဒၣ်လၢ အခဲအံၤပမၤတၢ်ဝဲန့ၣ် ဘၣ်ဘျီးဘၣ်ဒါကတၢၢ်လီၤ. ဒီးမ့မ့ၢ်လၢတၢ်စံၣ်စိၤတဲစိၤမ့ၢ်ဂ့ၤ, ဒီး update လၢကီၢ်အံၣ်စရ့လးလၢအခဲအံၤအဝဲသ့ၣ် စူးကါဝဲ အဝဲသ့ၣ်မၤဝဲဘၣ်ဆၣ် ဒ်သိးပမၤခဲအံၤလီၤ. တသီလီၤ. ဘၣ်ဆၣ်တၢ်တသီန့ၣ်ဒုး ပဘၣ်ဟ့ၣ်လီၤပှၤသးလီၤတံၢ်လီၤဆဲးလီၤ. ပှၤတလဲၤဆူတၢ်ပျီဘၣ်, ပှၤတကွၢ် TV ဘၣ်, ပှၤတသူ phone ဘၣ်, ပှၤတလဲၤဆူ internet ဘၣ်, ပှၤဟ့ၣ်လီၤပှၤသးတနံၤန့ၣ် တသီလီၤတံၢ်လီၤဆဲးလၢတၢ်ဒုၣ်တၢ်အီၣ်အဃိသတးဒီး ပထံၣ်ဘၣ်လၢအဝဲသ့ၣ် ပလၢၢ်ဘၣ်ဝဲဒၣ် တၢ်အစိကမီၤသ့ၣ်တဖၣ်တကးဘၣ် ပလၢၢ်ဘၣ်ဝဲစ့ၢ်ကီး တၢ်အဘျုးတၢ်ဖှိၣ်. မ့ၢ်ကလၢယတဲဒၣ်တၢ်အဘီယဲၢ်ဘီလၢ Ney ဒီး Lentulus န့ၣ် အဝဲသ့ၣ်ဟ့ၣ်ဝဲဒၣ် တၢ်မၤလိလၢတၢ်ယဲၢ်ဘီလၢမ့ၢ်ကယတဲန့ၣ် မ့ၢ်ဒၣ်အဝဲသ့ၣ်ဒုၣ်တၢ်အီၣ် 12 နၣ်ရံၣ် 12 နၣ်ရံၣ် ဒီးအဝဲသ့ၣ်မၤန့ၢ်ဝဲဒၣ် ဘၣ်တဲလၢတၢ် experience ဒီးအဝဲသ့ၣ်စ့ၢ်ကွဲးတဟ့ၣ်ခီဟ့ၣ်နီၤလီၤ. လၢတၢ်န့ၣ်အဃိသတးဒီး မၤရှဲက့ၤဒုး တၢ်လၢဂီၤခီ 6 နၣ်ရံၣ်တုၤလၢဟါခီ 6 နၣ်ရံၣ်, မ့တမ့ၢ်ဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ် လၢတၢ်အိၣ်သးဘၣ်, တၢ်အိၣ်သးန့ၣ် ပစံးတၢ်န့ၣ် မုၢ်ဟဲထီၣ်ဒီးမုၢ်လီၤနုာ်ဘၣ်, အဝဲသ့ၣ်ဒုးမၤဝဲဒ်န့ၣ် တၢ်လၢပှၤကီၢ်အံၣ်စရ့လးဖိသ့ၣ်တဖၣ် အဝဲသ့ၣ်ကွၢ်ဝဲလၢ မုၢ်ဟဲထီၣ်ဒီးမုၢ်လီၤနုာ် အဝဲသ့ၣ်မၤဝဲဒ်န့ၣ် လၢတၢ်န့ၣ်အဃိသတးဒီး နံၤတဝာ်သ့ တသီပတဲသ့ တၢ်တသီန့ၣ်ဒ်ပတအိးထံဘၣ်, ပတအီၣ်ပဆၣ်ဘၣ်, ဒီး လၢတၢ်ဘၢၣ်စၢၤန့ၣ် ပတလူၤထံဘၣ်, လၢဘၢၣ်စၢၤန့ၣ် ပတမၤတၢ်အဂၤဘၣ်မး, တၢ်ဝဲန့ၣ်မ့ၢ်ဒၣ် တၢ်သိၣ်တၢ်သီစ့ၢ်ကီးလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ယနာ်သပှၢ်ကတၢၢ်လီၤ. တၢ်သံကွၢ်လၢပသံကွၢ်အီၤဒီးပတံၤသရၣ်ဒိၣ်နီၢ်ကစၢ်ဒၣ်ဝဲစံးဆၢဝဲဒၣ်န့ၣ် ကဘၣ်လီၤဘၣ်စးဒီးကန့ၢ်ဂံၢ်န့ၢ်ဘါ ဒီးပန့ၢ်ဘၣ်စ့ၢ်ကီးတၢ်မၤလိ လၢပခါဆူညါတၢ်အိၣ်မူအပူၤစ့ၢ်ကီးန့ၣ်လီၤ. အခဲအံၤ ပကအိၣ် ပကဟံးန့ၢ်တၢ်အိၣ်ဘှံးတစိၢ်ဖိ 15 မံးနံး န့ၣ် ပကဟံးန့ၢ်တၢ်အိၣ်ဘှံးတစိၢ်ဖိ ဝံၤမးဒီး ပကက့ၤစးထီၣ်က့ၤကဒီးန့ၣ်လီၤ. ယမၤတၢ်သ့ခဲလၢာ် ဘၣ် ဖဲလၢယထံၣ်ဒီး ယဒုၣ်ဒါခးအဝဲ ဟ့ၣ်ယၤတၢ်မၤနၢၤ ဒီးပစံးထီၣ်ပတြၢၤဘၣ်ယွၤအဘျုးဒီး လၢဟ့ၣ်ပှၤတၢ်မၤနၢၤလၢယ့ၣ်ၡူးအဃိ, လၢတၢ်နာ် ကသးဝံၣ်စံးပတြၢၤနၤ တုၤပသံ တၢ်ဂုၤဂၤ လၢယဲတဘုဘၣ်. ဟါလ့လူယၤ, ကသးဝံၣ်ထီၣ်က့ၤနၤ, ဟါလ့လူယၤ, ကသးဝံၣ်မၤလၤကပီၤနၤ, ကယဲၢ်တၢ်အၢခဲလၢာ် လၢယွၤကမၤနၢၤ ပဒုၣ်ဒါ ကမၤနၢၤသပှၢ်. ယမၤတၢ်သ့ခဲလၢာ်န့ၣ် မ့ၢ်ဒၣ်လၢယ့ၣ်ၡူး လၢအဃိန့ၣ် ယမၤနၢၤတၢ် ဒုးဆူၣ်ထီၣ် ယဂံၢ်ယဘါ ဖဲလၢယထံၣ်ဒီး ယဒုၣ်ဒါခးအဝဲ ဟ့ၣ်ယၤတၢ်မၤနၢၤ ဒီးပစံးထီၣ်ပတြၢၤဘၣ်ယွၤအဘျုးဒီး လၢဟ့ၣ်ပှၤတၢ်မၤနၢၤလၢယ့ၣ်ၡူးအဃိ, လၢတၢ်နာ် ကသးဝံၣ်စံးပတြၢၤနၤ တုၤပသံ တၢ်ဂုၤဂၤ နၤယဲတဘုဘၣ်. ဟါလ့လူယၤ, ကသးဝံၣ်ထီၣ်က့ၤနၤ, ဟါလ့လူယၤ, ကသးဝံၣ်မၤလၤကပီၤနၤ, ကယဲၢ်တၢ်အၢခဲလၢာ် လၢယွၤကမၤနၢၤ ပဒုၣ်ဒါ ကမၤနၢၤသပှၢ်. ဟါလ့လူယၤ, ကသးဝံၣ်ထီၣ်က့ၤနၤ, ဟါလ့လူယၤ, ကသးဝံၣ်မၤလၤကပီၤနၤ, ကယဲၢ်တၢ်အၢခဲလၢာ် လၢယွၤကမၤနၢၤ ပဒုၣ်ဒါ ကမၤနၢၤသပှၢ်, လၢတၢ်နာ် ကမၤနၢၤသပှၢ်. ညါသရၣ်မုၣ်ဆၣ်လါမုၣ်အဲၣ်ဒိးမံလံစ့ၢ်ဒီး ပကဂဲၤဆၢထၢၣ် ဒီး ပကမၤကဒီးတၢ်သးဝံၣ်လၢမုၢ်ကတယုၢ်, ဘၣ်ဆၣ်သနာ်က့န့ၣ် ပကက့ၤသးဝံၣ်က့ၤလၢပယီၤကျိာ်. ပထံၣ်ဧါ, သုထံၣ်ဧါ. ဟိမးလဲၤဆံမွါ, ဒ်မးလဲၤဆံမွါ, န့ၣ်အတကဆံဘၣ်. ဟိမးလဲၤဆံမွါ, န့ၣ်အမဘၣ်, လါလါလါ လါလါလါ လါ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  လါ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  လါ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  လါလါလါ ကောင်းလေးလုပ်ပါ ချီးမွမ်းလိုက်ပါလား ကောင်း ချီးမွမ်းလိုက် ကောင်း ချီးမွမ်းလိုက်ပါလား လဲၤဒီးန့ၣ် မဘၣ် ချီးမွမ်းလိုက် ကောင်း ကောင်း ဖန်ဆင်းထားတဲ့အရာများ ဘုရား ချီးမွမ်းပါ ပခုံးလေးလှုပ်ပါ ပခုံးလေးလှုပ် မွမ်းလိုက်ပါလား ချီးမွမ်း လဲၤဒီးန့ၣ် ဘုရားခင် ခါ လါ ခါ ချီးမွမ်းလိုက်ပါလား လဲၤ န့ၣ်ထားတဲ့ များ ဘုရား ချီးမွမ်း များ ဘုရားခင်ကို ချီး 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 ချီးမွမ်းလိုက်ပါလား များ ဘုရားခင်ကို ချီးမွမ်းပါ ကိုယ်လုံး ကိုယ်လုံး ချီးမွမ်း ချီးမွမ်းလိုက်ပါလား လဲၤဒီး ဖန်ဆင်းထားတဲ့ များ ဘုရား နေရာတကာ ချီးမွမ်းပါ ဟိမး မွမ်း နေ ချီးမွမ်း လါလါလါ လါလါလါ လါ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  လါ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  ကောင်းတဲ့နှုတ်ကချီးမွမ်း ကချီးမွမ်းလိုက်ပါလား ချီးမွမ်းလိုက်ပါလား လဲၤဒီးန့ၣ် များ ဘုရားခင်ကို ချီးမွမ်း ကချီးမွမ်း လဲၤဒီးန့ၣ် ထားတဲ့ ချီးမွမ်းပါ ဟာလေလုယာ ချီးမွမ်း ဟာလေလုယာ ယကတဲတဆံးတက့ၢ်လီၤ. အတိခိၣ်တခါန့ၣ် ယလဲၤမၤတၢ်လၢမိၢ်မ့ၢ် လၢတၢ်ဖံးတၢ်မၤစးထီၣ်ဝဲဒီး ပလဲၤကိးထီၣ်က့ၤပှၤကူၣ်သ့ၣ်ဖိနွံဆံ, ခဲန့ၣ်ခါဒုး ဆ့စီဒုး ပၢၢ်ထီၣ်သီဒံးလီၤ ပှၤတသူက့ၤစီဒံးဘၣ်. လဲၤအိၣ်ဒၣ်လဲၤလွးဒံးလီၤ လဲၤကိးထီၣ်နွံဆံဒီး ပပှ့ၤန့ၢ်တၢ်အီၣ်လၢမိၢ်မ့ၢ် ဒီးပသးလဲၤဆှၢထီၣ်ဒီး အဝဲသ့ၣ်ဟးဝံၤခဲလၢာ်လီၤ. လၢယဂီၢ်တၢ်ကီတၢ်ခဲပာ်ယၤဖးဒိၣ်ဒိၣ်မးလီၤ. တၢ်ကိၢ်တၢ်ဂီၤနာ်က့ဘၣ်ယၤဖးဒိၣ်ဒိၣ်မးလီၤ. ယမၤက့ၤတသ့လၢၤဘၣ်. ဒီးခဲန့ၣ်ခါန့ၣ် ယမ့ၢ်ဃုဒါက့ၤပှၤကူၣ်သ့ၣ်ဖိလၢ တီအူဒီးတမ့ၢ်လၢပထံၣ်လၢ ပှၤလၢအဂ့ၤလၢၤဘၣ်, တအိၣ်လၢၤဘၣ်. နဃုနာ်က့တၢ်ကီတၢ်ခဲဘၣ်နၤလီၤ, ဒီးတထံၣ်လၢၤဘၣ်. ဘျီယမၤတသ့ဘျီ ယဟဲက့ၤလၢဟံၣ်ဘျီ ယအိၣ်ယဆိကမိၣ်က့ၤ, ဆိကမိၣ်က့ၤဒ်တံာ်တာ်ဖးယံာ်ညါ ကအိၣ်ဘၣ်တလါဘျဲၣ် ဘူးထီၣ်ခံလါ, ခံလါဘျီ ဃုပှၤကူၣ်သ့ၣ်ဖိတဘၣ်ဘၣ်. ဘၣ်ဆၣ်သနာ်က့န့ၣ် ဝဒီ manager ဃီ သ့ၣ်ညါဝဲလၢ ယသ့ၣ်တလီၤဘၣ်ဒ်နီ တကၤလီၤဘၣ်ဒ်နီတထူၣ်အဃိသတးဒီး အဝဲသးအံၤန့ၢ်တၢ်ဘျီ စဲးယၤ phone ဘျီဒူသံယလိၤဘျီ ယဲနာ်က့တၢ်ကိၢ်တၢ်ဂီၤဘၣ်က့ၤယၤလီၤ. ဒီးပှၤဂုၤပှၤဂၤမၤဝဲန့ၣ် တၢ်န့ၣ် အသ့ၣ်တၢ်န့ၣ် ဟ့ၣ်လီၤ တလါဘျဲၣ်န့ၣ် ဟ့ၣ်ဝဲဒၣ်သ့ၣ်တၢ်န့ၣ် တၢ်ဖၠးပၢ်န့ၣ် ဟ့ၣ်ဝဲဒၣ်တၢ် 2000 န့ၣ်လံ. ယဲတၢ်ဃီဒုးသ့ၣ်တထူၣ်မးတလီၤဘၣ်ဒံးဘၣ်, တကၤလီၤဘၣ်ဒံးဘၣ်. အဃိသတးယမၤတဘၣ်ဘျီ ယအိၣ်ဒီးယဆိကမိၣ်က့ၤဒီး ဘၣ်မၤက့ၤဒ်လဲၣ်ဒီး မၤက့ၤတဘၣ်လၢၤဘၣ်. ဘၣ်ဆၣ်န့ၣ် ယဖိမိၢ်ဒုးဃ့ဘါထုကဖၣ်လၢယဂီၢ်မး ယဲဒုးတသ့ၣ်ညါဘၣ်, သ့ၣ်ညါက့ၤလၢလီၢ်ခံလီၤ. ဘျီတၢ်တနံၤဒီးကစၢ်ယွၤဘျုးဖှိၣ်လီၤ. တၢ်န့ၣ် ယမံၤပှၢ်ပှၤကူၣ်သ့ၣ်ဖိတဂၤ ဟဲတုၤလၢယအိၣ်, ဒီးအဝဲ ခဲတခါန့ၣ် အဝဲပိာ်ဒံးတၢ် chainsaw အသရၣ်ခံလီၤ, မၤဒံးတၢ်ပဲက့ၤလီၤ, တမ့ၢ်လၢကူၣ်သ့ၣ်ဒံးဘၣ်. ဘျီဟဲတုၤလၢယအိၣ်ဘျီ ယတဲ အဝဲမံၤဂီၤကလါမး, ကလါနကူၣ်သ့ၣ်ဘူၣ်ဧါ, တဲဝဲ တတဲဆၢတၢ်နီၤ, ယတဲအီၤ နကူၣ်သ့ၣ်ဘူၣ်ဧါ, နကူၣ်သ့ၣ်မ့ၢ်ဘူၣ်န့ၣ် ယကလဲၤပှ့ၤန့ၢ်နၤ chainsaw တဖျၢၣ်, ဘျီတတဲဆၢတၢ်နီတမံၤဘၣ်, တတဲဆၢတၢ်နီတမံၤဘျီ, အိၣ်မုာ်စ့ၢ်ထီၣ်တနံၤလီၤ, ယတဲအီၤကလါ တၢ်န့ၣ် နကူၣ်န့ၢ်ယၤသ့ၣ်ဘူၣ်ဧါ, နကူၣ်မ့ၢ်ဘူၣ်ဒီး ယကလဲၤပှ့ၤစဲးလီၤဒီး တၢ်န့ၣ် လဲၤကူၣ်န့ၢ်ယၤသ့ၣ် လၢအဝဲတဲထီၣ်ယၤတဲဝဲဒီးတၢ်န့ၣ်, တၢ်မ့ၢ်ကူၣ်သ့ၣ်န့ၣ်သ့ဒၣ်ဃီ တၢ်ကူၣ်ဘူၣ်ဒၣ်ဃီ, ဘၣ်ဆၣ်န့ၣ်တၢ်ဘၣ်ယိၣ်လၢ စဲးကဟးဂီၤမး, အဝဲတဲထီၣ်ဝဲဒ်န့ၣ်ဘျီ ယတဲအီၤ, ကလါတၢ်န့ၣ် ဘၣ်ဃးလၢစဲးန့ၣ်ကိၢ်တဂ့ၤ, မ့ၢ်ဟးဂီၤနာ်က့တလိၤဘၣ်, အရ့ဒိၣ်လီၤ နမ့ၢ်ကူၣ်သ့ၣ်ဒီး သ့ၣ်သ့ၣ်တဖၣ်န့ၣ် မ့ၢ်ဘၣ်ဒိဘၣ်ထံးတခါခါဒီး chainsaw ခီန့ၣ် ပဲတ့ၢ်ဃာ်အီၤတလိၤဘၣ်, ဃ့ၢ်ပူၤဖျဲးလၢပှၤကညီ, ရ့ဒိၣ်လီၤပှၤကညီလီၤ, စဲးခါန့ၣ်နပှ့ၤကဒါက့ၤန့ၣ်လီၤ. ဘျီယဟံးန့ၢ်ဘၣ်ဒ်န့ၣ်ဘျီ အဝဲနာ်က့အသးဟဲဆူၣ်ထီၣ်, အသးဟဲဆူၣ်ထီၣ်ဘျီဒုး တၢ်န့ၣ် တဲယၤ တဲအဝဲဒၣ် တၢ်န့ၣ် တၢ်ကကူၣ်န့ၢ်နၤဒၣ်, မ့ၢ်ကူၣ်န့ၢ်ယၤဒုးယသးခုလီၤ, မ့ၢ်တဲပကလဲၤပှ့ၤစဲးခံဂၤလီၤ, ဘျီပလဲၤထီၣ်ပှ့ၤ chainsaw ဒီးတၢ်န့ၣ် ပှ့ၤပှ့ၤစပဲးယၤပာ်တၢ်ဖိတၢ်လံၤခဲလၢာ်ခဲဆ့ ခဲလၢာ်ခဲဆ့ဒီး တၢ်န့ၣ် ပလဲၤထီၣ် ပလဲၤထီၣ်ဘျီ လၢမိၢ်မ့ၢ်ဘျီ ပလဲၤဆှၢထီၣ်လၢပှၢ်ပူၤ, ပလဲၤဆှၢထီၣ်လၢပှၢ်ပူၤလီၤ အဝဲလဲၤတုၤပှ့ၤန့ၣ်အီၤ သိချါခဲလၢာ်ခဲဆ့ဝံၤလၢာ်လီၤ. အဝဲလဲၤဝၤနုာ်လီၤတလါ တလါဘျဲၣ်ထဲန့ၣ်လီၤ. ထဲန့ၣ်လီၤ ပှၤဆဲးလီၤအဖိ တဲဝဲတၢ်န့ၣ်ဒီး တၢ်န့ၣ် ပဖၠးသ့ၣ်န့ၣ်သ့ၣ်တၢ် 2000 လံ. ခဲန့ၣ်ကပဃုတၢ် တၢ်ဖံးတၢ်မၤ ပှၤကူၣ်သ့ၣ်ခါန့ၣ် အိၣ်လံတလါဘျဲၣ် ဘူးထီၣ်ခံလါန့ၣ် ပတထံၣ်ပှၤကူၣ်သ့ၣ်ဖိဘၣ်. ဒီးလၢပှၤမၤတၢ်ဒီး ပမုၢ်ဂၤဖါတံၢ်သ့ၣ်တဖၣ် အဝဲကူၣ်လီၤသ့ၣ်န့ၣ်အိၣ်လံ အတၢ် 2000 ပှၤဟ့ၣ်လီၤဖၠးပၢန့ၣ် တၢ် 2000 န့ၣ်လံ. ယဲတၢ်ဃီန့ၣ်သ့ၣ်တထူၣ်မးတလီၤတကးဒံးအဃိသတးဒီး manager နာ်က့ သးအံၤန့ၢ်တၢ်ဘျီ ဆဲးယၤဖိဘျီ ဒူယၤ ဒူယၤဘျီ ယဲနာ်က့တၢ်ကိၢ်တၢ်ဂီၤဘၣ်က့ၤယၤ ဘျီယတိၢ်နီၣ်က့ၤလၢကလါဘျီ ကလါတဲဝဲ မ့ၢ်စံးန့ၣ် သးကလဲၤကူၣ် ယဟံးဘါအီၤလၢ ဘၣ်ဃးလၢစဲးဃီဒုန့ၣ် ကိၢ်တဂ့ၤ မ့ၢ်ဘၣ်တခါခါန့ၣ် စဲးန့ၣ်ပဲတီၢ်ဒီး မၤပူၤဖျဲးလၢ ဃ့ၢ်ပူၤဖျဲးလၢပှၤကညီဃီ, ဘျီအသးဟဲဆူၣ်ထီၣ်ဘျီ တဲမ့ၢ်စံးန့ၣ်ဝဲ သးကလဲၤကူၣ်နၤ, ဘျီပလဲၤပှ့ၤစဲးခံဂၤ, ဘျီလီၢ်ခံတနံၤပလဲၤဆှၢထီၣ် ယလဲၤဆှၢထီၣ်ဘျီ ပှ့ၤန့ၢ်အီၤတၢ်ဖိတၢ်လံၤခဲလၢာ်ခဲဆ့, ခဲလၢာ်ခဲဆ့ဘျီ ယလဲၤဆှၢထီၣ်ဘျီ အဝဲလဲၤကူၣ်လီၤသ့ၣ်တလါဘျဲၣ်, တလါဘျဲၣ်ဘျဲၣ်တစဲးလီၤ. ဒီးကူၣ်လီၤဝဲလီၤ ပှၤဆဲးအဖိ တဲဝဲဒၣ်န့ၣ် ပဟ့ၣ်လီၤဖၠးပၢန့ၣ်လံ 2000 လံ. အီ ယသးခုလီၤဖးဒိၣ်ဒိၣ်မးလီၤ. ဒီး manager နာ်က့တတဲလၢယၤတၢ်နီတမံၤဧါ. အဃိသတးဒီးတၢ်အံၤမ့ၢ်ဒၣ်ကစၢ်ယွၤအဘျုးဖှိၣ်လီၤမး. မ့တမ့ၢ်ဘၣ်လၢကစၢ်ယွၤဘျုးဖှိၣ်ဒီး တၢ်ခါဒုးယမၤတန့ၢ်ဘၣ်. ဘျီတၢ်ကိၢ်တၢ်ဂီၤနာ်က့စှၤလီၤက့ၤယၤဖးဒိၣ်လီၤ. အန့ၣ်တိခိၣ်တမံၤမး ခံခါတခါဃီဒုး လၢယလဲၤမၤတၢ်လၢကသး ယလဲၤမၤတၢ်လၢကသး တၢ်န့ၣ်မ့ၢ်ဒီးဖီဘၣ်, ယလဲၤမၤတၢ်လၢဆိကမိၣ်သးလၢသးမၤလီၤ ကဆီတၢ်မၤလီၤ. ဘၣ်ဆၣ်န့ၣ် ဝဲၤနီၢ်ဃီတဲဂၤယၤလၢ နဘၣ်ဟံးဃုာ်ဒီးကါတၢ်ဖံးတၢ်မၤ ADE တၢ်ဖံးတၢ်မၤ, ကဆီကါနဘၣ်ဟံးမူဒါဒီး လၢတၢ်ကီဘၣ်ယၤ ဒီးတၢ်ကီတၢ်ခဲဖဲန့ၣ်န့ၣ် ဘၣ်က့ၤယၤလၢ ဘၣ်ဃးလၢကါတီၢ်သ့ၣ်တၢ်ဖံးတၢ်မၤ, ကါတီၢ်သ့ၣ်တၢ်ဖံးတၢ်မၤန့ၣ် အမၤအလဲၤသးဒ်လဲၣ်န့ၣ် ဖဲန့ၣ်ခီန့ၣ် မ့ၢ်ဒီးဖီဘၣ်န့ၣ် ပှၤ စဲးကံဝၤနုာ်ဝဲနီၢ်ကၠး ဘၣ်မနုၤဃိလဲၣ်န့ၣ် ဟီၣ်ခိၣ်ပှဲၤအဃိသတးန့ၣ် ဝၤနုာ်ဝဲဆိတန့ၢ်ဘၣ်. အဃိသတးဒီးကါတီၢ်သ့ၣ်သ့ၣ်တဖၣ်န့ၣ် အဝဲ ကဘၣ်ဝၤနုာ်ဝဲလၢခံလါဘၣ် တဝာ်ထဲန့ၣ်န့ၣ်မး, န့ၣ်ဘၣ်တၢ်န့ၣ်ဟီၣ်ခိၣ်မး လီၤယဟဲကိးကိးဒီးယသကိးအကါ, အဝဲတဲဝဲသးကဟံးတၢ်မူဆိဒီး ယတဲအီၤ အ့ နမ့ၢ်ဟံးတၢ်မူခဲလၢာ်ခီဒုးဂ့ၤမးန့ၣ်, လီၤ တဲသးကါအိၣ် ကါတီၢ်သ့ၣ်အိၣ်နွံခိၣ်, ကြ့အိၣ်ဝဲဒၣ်တခိၣ်, ကြ့အိၣ်ဝဲဒၣ်တခိၣ်ဒီး ယတဲအီၤ အ့ မ့ၢ်ထဲန့ၣ်ခီဒုးလၢလီၤလီၤ တလိၣ်ဘၣ်. ဘျီအဝဲလဲၤလဲၤဘျီ စးထီၣ်ပဝၤနုာ်န့ၣ် ခံလါဘၣ်တဝာ် ဒီးလၢအထုးဝဲတလါတီၢ်ပူၤန့ၣ် တၢ်န့ၢ်ဝဲဒၣ်တၢ်ဃိးကယၤ, တလါတီၢ်ပူၤလီၤ အဝဲလၢမိၢ်မ့ၢ် manager ဝၢၼ်ဒီဃီတဲဝဲ မၤလီၤကဒါက့ၤဝဲ တဲသုဘၣ်ဟဲက့ၤထုးက့ၤသ့ၣ်, လၢမိၢ်မ့ၢ်သုအ CEO တ့ၢ် သုဘၣ်လဲၤထုးကဒါက့ၤ, ဒီးအဝဲသ့ၣ်ဘၣ်လဲၤဒီးယနၢ်ဟူဒီးယလဲၤတဲအီၤ, ဒီးနက့ၤခဲလၢာ်ဒုး ယလၢဂီၤဒုးတၢ်ကီတၢ်ခဲဘၣ်ယၤဖးဒိၣ်မးနီၤမးလီၤ. မၤစၢၤဂီၤယၤဒီးပာ်တ့ၢ်ဂီၤန့ၢ်ယၤကါသၢခိၣ် ဒီးဒ်သိးကတီမ့ၢ်တီဝဲမး, လီၤအဝဲတဲယၤ, ယသကိးဂီၤတဲယၤ တဲသးမ့ၢ်က့ၤသးကက့ၤလီၤခဲလၢာ်လီၤ, ဒီးသးမ့ၢ်ဟဲဒီးသးကဟဲက့ၤခဲလၢာ်, ယတဲမ့ၢ်စံးန့ၣ်ကတံာ်တာ်ဆံးလဲၣ်, တဲဝဲကတံာ်တာ်လီၤခံနွံ, အီ ယဒီးခံနွံစိၤဒီး တယံာ်ဂီၢ်ကဲၤဆီဘၣ်မး တယံာ်ကဲၤဆီဘၣ်စိၤဒီး ယတဲအီၤမ့ၢ်ခံနွံမ့ၢ်ဝံၤဒီးဟဲက့ၤကဒါက့ၤနီၤ, တဲသးကဟဲက့ၤမး တၢ်သးဟံးတၢ်မူလီၤသးကဟဲက့ၤမး, လီၤအိၣ်ခံနွံလီၤတဟဲက့ၤဘၣ်, ဟဲက့ၤဘၣ် ယစဲးဖိဝဲတဲ, ယစဲးဖိအဝဲတဲယၤ တဲဝဲ အိၣ်ခိးဒံးတနွံဒီး, အိၣ်ခိးတနွံလီၤသးကတၢ်ဝံၤလီၤဒီး, ဒီးယအိၣ်ခိးကတနွံ, အိၣ်ခိးတနွံတဟဲက့ၤဘၣ် တဟဲက့ၤဘၣ်လီၤ အိၣ် လီၢ်ခံ တနွံဒီးသင်္ကြန်န့ၣ်ဘူးဘၣ်လံ, သင်္ကြန်ဘူးဘၣ်လံဘျီဒီး, တၢ်န့ၣ် ယတဲအီၤသင်္ကြန်ဘူးဘၣ်လံ သင်္ကြန်မ့ၢ်ဘၣ်ဃီန့ၣ်, ပမၤတၢ်ဖိသ့ၣ်ဒီးကက့ၤအါလၢကက့ၤလီၤ ကက့ၤအိၣ်ဘှံးလီၤ, ဒီးမ့ၢ်စံးန့ၣ် တၢ်န့ၣ် သင်္ကြန်ဝံၤဒီးဟဲဒီးဟဲဝၤနုာ်က့ၤဒါက့ၤ, တဲသးကဟဲဝၤနုာ်က့ၤဒါက့ၤ, ဘျီသင်္ကြန်ဝံၤဘျီ ယဟဲထီၣ်ကဒါလၢပှၢ်ပူၤ ဘျီယအိၣ်ခိးဘျီအဝဲသ့ၣ်တထဲဘၣ် ဘျီယစဲးဖိ ယလဲၤကွၢ်လၢနီၢ်ကစၢ်, ဘျီ ဝၢၼ်ဒီဃီတဲယၤ ဝၢၼ်ဒီဃီပသ့ၣ်ညါလီၤမးန့ၣ်, အဝဲတဲယၤ တၢ်န့ၣ်က့ၤဘၣ်စ့ၢ်ကီး တၢ်လၢခံကဝံၤလီၤ, က့ၤအိၣ်တခီလီၤတနွံ က့ၤအိၣ်ခိးလၢပှၢ်ပူၤန့ၣ်, ဘျီယအိၣ်ခိးတနွံလီၤ တဟဲဘၣ် တဟဲဘျီ ယမၤတဘၣ်လၢၤဘၣ် ယဆိကမိၣ်က့ၤတဘၣ်လၢၤဘၣ်, ဆိကမိၣ်က့ၤတဘၣ် ဘၣ်မၤက့ၤဒ်လဲၣ် ယတီၢ်တဘၣ်လၢၤဘျီ ခဲန့ၣ်ခါ စဲးကံသရၣ်တဂၤန့ၣ် အထိသ့ၣ် အထိကျဲန့ၣ် ဘူးကဝံၤလံ အိၣ်တ့ၢ်လီၤတစဲးလီၤ. ဘျီစဲးကံသရၣ်ကွၢ်ယသးကညီၤဘျီဟဲလၢ ယအိၣ်တဲ တဲဝဲ ကိညိတဲန့ၣ် တၢ်သကိးလၢမိၢ်ယွၤတဂၤန့ၣ် ဒီးအလဲၤတီသ့ၣ်လၢ မၤအမဲာ်န့ၣ် အတၢ်ဝံၤလံ ဟဲက့ၤကဒါက့ၤ သးနၢ်ဟူလၢဟဲက့ၤကဒါက့ၤဒီး ပမ့ၢ်လဲၤကွၢ်အီၤဒီးစ့ၢ်ကီးပျံၤဧါ. ယတဲမ့ၢ်စံးန့ၣ် လဲၤစဲးဖိလၢအဝဲအိၣ်ယက့ၤလီၤနၤတိၢ် လဲၤစဲးလၢမၠးဒီး အစ့ၢ်မ့ၢ်ပျံၤဃီန့ၣ် ဟဲက့ၤတဲယၤဘျီ ပကလဲၤလီၤဒီးနၤခံဂၤ ဘျီဝဲလဲၤစဲးဖိ ဘျီဟဲက့ၤကဒီးထီၣ်ကဒါက့ၤဘျီတဲဝဲလၢ အဆင်ပြေဒီး ကိညိဒီး မ့ၢ်စံးန့ၣ် ခဲမုၢ်ဆ့ၣ်ပကလဲၤလီၤ နပာ်တီၢ်နစဲးကံန့ၢ်ဝဲဧါ. သးပာ်တီၢ်ဒီးသးပှၤန့ၢ်လီၤမး တလိၣ်ဘၣ်ဒီး တၢ်အိၣ်တ့ၢ်လီၤတစဲးလီၤစိၤ. မ့ၢ်စံးန့ၣ် ပကလဲၤ ပကလဲၤဒီးတၢ်န့ၣ် ပလဲၤ လဲၤဒီးတုၤလၢတၢ်န့ၣ်မိၢ်ယွၤ ကါပၤတဂၤအိၣ် ကါပၤတဂၤ ပလဲၤတုၤလီၤ အဝဲသံကွၢ်ယၤ တဲ အဝဲသးပှၢ်ဒိၣ်န့ၢ်ယၤန့ၣ် အသးအိၣ်လံ 70 လံန့ၣ် တဲဖိဒိၣ်ဒီး တၢ်န့ၣ် နသ့ၣ်တၢ်န့ၣ်အိၣ်တ့ၢ်ဆံးအါ, ဒီးနတၢ်မံၤလၢ်န့ၣ်အိၣ်ဆံးအါလဲၣ်. ယတဲအီၤတမ့ၢ်ဘၣ် ယတၢ်အိၣ်န့ၣ်တ့ၢ်န့ၣ်သ့ၣ်တၢ် 1200 ဒံး, ဒီးအမံၤလၢ်ခါဒုးပတီၢ်ဒီးဒုး 15 မံၤလၢ် ဘၣ်ဆၣ်န့ၣ်ကအိၣ်ဒီး 13 မံၤလၢ်လီၤ. ဒီးမ့ၢ်စံးန့ၣ် သးကလဲၤ သးကလဲၤဒီးတၢ်န့ၣ် ခဲအံၤလီၤလီၤဆဲးဒုး သးဟဲက့ၤလၢမၤမဲာ်န့ၣ် မဟါကၢၢ်လီၤ သးကဘၣ်မၤက့ၤကၠၢ်ခၣ်ယ့ဒံး ယတဲအီၤန့ၢ်မးတလိၣ်ဘၣ်, နမ့ၢ်ဟဲသပှၢ်တၢၢ်ဃီတလိၣ်, တၢ်န့ၣ်မး န့ၢ်မးလၢ ဘျီအဝဲတဲယၤ, နသ့ၣ်တၢ်အိၣ်တ့ၢ် 2000 န့ၣ်, သးကထုးလီၤခဲလၢာ်လီၤနီၤ, တၢ်န့ၣ် နသကိးမ့ၢ်ဟဲက့ၤန့ၣ် ဒုးထုးအီၤတဂ့ၤနီၤ, နဟံးတၢ်အိၣ်ဧါ. ယတဲနမ့ၢ်ဟံးတၢ်အိၣ်လၢ 1200 နမ့ၢ်ဟံးခဲလၢာ်ဃီန့ၣ်, ယသကိးသ့ၣ်တဖၣ်မ့ၢ်ဟဲက့ၤန့ၣ် ယတမၢအတီၢ်လၢၤဘၣ်, နဘၣ်တီၢ်လီၤခဲလၢာ်လီၤ. တဲမ့ၢ်စံးန့ၣ်ဝံၤလီၤဒီး, ဒီးယဘၣ်ဟ့ၣ်နၤစ့ယၤ, တဲမ့ၢ်ဟ့ၣ်တစဲးတမှဲၤနာ်က့န့ၣ် ဘၣ်ဆၣ်နာ်က့တလိၣ်ဘၣ်. တၢ်န့ၣ်က့ၤအိၣ် သးကဘီက့ၤကါ ခံသီသၢသီသးမၤကၢ်ခၣ်အံၤမး ခံသီသၢသီဒီးအဝဲ မၤဝဲဝံၤဘျီဒီး တဲဝဲက့ၤအိၣ်ခိးယၤလၢ က့ၤအိၣ်ခိးသးလၢပှၢ်ပူၤမး, ယက့ၤအိၣ်ခိးလၢပှၢ်ပူၤလီၤ. တနွံတီၢ်ပူၤန့ၣ် အဝဲဟဲတုၤလီၤ. အဝဲဟဲတုၤလီၤဘျီ တ့ထီၣ်ဝဲဒဲ, ဒဲအိၣ်တၢ်ဝံၤလီၤ စးထီၣ်တၢ်ဖံးတၢ်မၤ, အဝဲဟဲန့ၣ် ဟဲဝဲလီၤသးကါသၢခိၣ်ဒီးကျ့တခိၣ်လီၤ. ဘၣ်ဆၣ်သ့ၣ်အိၣ်တ့ၢ် 1200 န့ၣ် အဝဲထုးလီၤဝဲသၢနွံန့ၣ်တၢ်ဝံၤလီၤ. သၢနွံတၢ်ဝံၤန့ၣ် ခဲန့ၣ်ခါန့ၣ် သင်္ကြန်ဝံၤလၢာ်လံမး, သင်္ကြန်ဝံၤလံ, ဒီးအိၣ်ဒၣ်လါမ့ၤန့ၣ် တဝာ်န့ၣ် နစ့တဆါလၢၤဘၣ်, တၢ်စူၤတၢ်လဲၤကဟဲအါဖျိးဒီး တၢ်န့ၣ် ပထုးသ့ၣ်တညီလၢၤဘၣ်. ဘၣ်ဆၣ်တၢ်တဘျီန့ၣ် လါမ့ၤတီၢ်ပူၤန့ၣ် တၢ်တစူၤဒံးဘၣ်ဘၣ်, တၢ်ဃ့ထီဒံးလီၤမး. လီၤအဝဲ တၢ် 1200 န့ၣ် အဝဲ တၢ်န့ၣ်ထုးလီၤကါသၢခိၣ်န့ၣ်တၢ်ဝံၤ, သၢနွံတၢ်ဝံၤလီၤဒီးအဝဲ ဝံၤတဘျီဃီဒီးက့ၤလီၤ. က့ၤဒီးအိၣ် ယဲယအိၣ်တ့ၢ်ရှ့ဂ့ၤလၢတၢ်လီၢ်ခံဘျီ ကအိၣ်လီၤတနွံ တနွံနီၢ်မးတအိၣ်ဘၣ်, မူခိၣ်စူၤလီၤဖးဒိၣ်နၤ, မူခိၣ်စူၤလီၤဘျီကါကျဲဟးဂီၤဂ့ၤလီၤ. တခါယဒွးဂ့ၤဂၤ ကစၢ်ယွၤအိၣ်ခိးယၤလီၤနၤ, မ့တမ့ၢ်ဘၣ်လၢကစၢ်ယွၤတအိၣ်ခိးယၤဒီး တၢ်န့ၣ် ယတၢ်မၤဒုးတဝံၤဘၣ်. အဃိသတးဒီး ယဒွးလီၤလၢ အလၢယသကိးသ့ၣ်တဖၣ်ဟဲ, ယသကိးသ့ၣ်တဖၣ်ဟဲကဒါက့ၤဘၣ် ယတဲအီၤ နတီတန့ၢ်လၢၤဘၣ်, အဝဲသ့ၣ်ဒီးတီလၢာ်လံ. တၢ်ပလဲၤကိးနၤခံဘျီ, ပလဲၤကိးနၤခံဘျီသၢဘျီဘျီ, နတစံးဆၢပှၤ, နတဟဲဘျီ ယအးလီၤကဒါက့ၤလၢပှၤတကျးန့ၣ်အဃိသတးဒီး သ့ၣ်တကျးန့ၣ်ဒုးနဘၣ်. အဝဲသ့ၣ်ဒီးတီဟံးဝဲတၢ်မူဒါခဲလၢာ်အဃိသတးဒီး နဲဒုး နဟဲက့ၤနာ်က့နတီတန့ၢ်လၢၤဘၣ်မး. လီၤအဝဲသ့ၣ်ဒီး နာ်က့တတီလၢၤဘၣ်, မ့ၢ်မိၢ်ယွၤကါဘၣ်ကါလၢဒုး တီဝဲဝံၤတဘျီဃီက့ၤတဘျီဃီလီၤ. အဝဲသ့ၣ်ဒီးမၤတၢ်ချ့လီၤ. တၢ်သ့ၣ်တၢ် 1200 န့ၣ် အဝဲကမၤကါသၢခိၣ်န့ၣ် ဘှီလီၤသၢနွံတီၢ်ဝံၤဝံၤလီၤ. ဒီးဝံၤဒီးအဝဲက့ၤဒီးမူခိၣ်စူၤလီၤတဘျီဃီလီၤမး. အဃိသတးဒီး ယစံးဘျုးဘၣ်ကစၢ်ယွၤဒိၣ်မးလီၤ. လၢပူၤကွံာ် ပာ်ခူၣ်သ့ၣ်ဖိ ယတူၢ်ဘၣ်ပာ်ခူၣ်သ့ၣ်ဖိဒၣ်လဲာ်န့ၣ် ကစၢ်ယွၤမၤပူၤမၤဖျဲးယၤလီၤ. ဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲလီၤ. ဒ်သိးခဲအံၤယမၤတၢ်လၢကသးနာ်က့ manager န့ၣ် ဒူယၤ, တၢ်ပတထုးသ့ၣ်န့ၣ်အိၣ်လံ တလါတခီလံကွၢ်, တလါတခီန့ၣ် သ့ၣ်တတုၤနီတဖျၢၣ်ဘၣ်, သ့ၣ်တုၤဒၣ်အိၣ်ဒ်တၢ်ဃၢ 800 လၢအဝဲသ့ၣ်တထုးဝဲလီၤ. လီၤ manager ဒူယလိၤန့ၣ် ဘျီစဲကံသရၣ်မၤစၢၤယၤအဃိသတးဒီး ယတၢ်လဲၤလဲၤသးဘျ့ဘျ့ဆှီဒီး အဝဲသ့ၣ်ဟဲတီန့ၢ်ယၤဒီးတၢ်ဝံၤ, ဝံၤဘၣ်ဂ့ၤဂ့ၤဝါဝါ, ဒီးအဃိသတးဒီး ယဒွးလီၤလၢကစၢ်ယွၤအဘျုးအဖှိၣ်လီၤ. ယတၢ်ကီတၢ်ခဲအိၣ်ထဲလဲၣ်ထဲလဲၣ်သနာ်က့ ကစၢ်ယွၤတလဲၤသဒၣ်ကွံာ်ယၤဘၣ်. ကစၢ်ယွၤမၤပူၤမၤဖျဲးယၤကိးဆၢကတီၢ်န့ၣ်ဒီးလၢ ယတၢ်ကီတၢ်ခဲသ့ၣ်တဖၣ် မၤပူၤမၤဖျဲးယၤ ခဲလၢာ်ခဲဆ့အဃိသတးဒီး အအံၤမ့ၢ်ဒၣ်ယတၢ်လဲၤခီဖျိလီၤမး တဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးလီၤ. ပစံးဘျုးဘၣ်က့ၤ ပဝဲၢ်ခွါ နီၢ်စၢ်ဒၣ်ဝဲ တၢ်ဟ့ၣ်ခီဟ့ၣ်နီၤ လၢတၢ်လဲၤခီဖျိ လၢတၢ်ဖံးတၢ်မၤပူၤ အဝဲသ့ၣ်ဒုး ပမ့ၢ်ကွၢ်ဒုး တၢ်လဲၤခီဖျိဒုး အိၣ်အါကံဘၣ်နီၤ အဝဲသ့ၣ်လၢ သ့ၣ်ကဆီတၢ်ဖံးတၢ်မၤပူၤ ဘၣ်ဆၣ်သနာ်က့န့ၣ်ဒီး အါအါဂီၢ်ဂီၢ် အိၣ်ဒၣ်လီၤလၢအါအါဒီးအစှၤတဲဝဲဒၣ် တထီၣ်ဘးဒ်န့ၣ်စ့ၢ်မ့ၢ်လီၤဘၣ်နီၤ. မ့မ့ၢ်လၢတၢ်လဲၤခီဖျိသ့ၣ်တဖၣ်ဒ်န့ၣ်ဒီး အဝဲသ့ၣ်တဖၣ်တၢ်လဲၤခီဖျိအါကံလၢ ကစၢ်ယွၤမၤဘၣ်အီၤသ့ၣ်တဖၣ်န့ၣ်လီၤ. အဃိန့ၣ် ပစံးဘျုးဘၣ်အီၤ လၢတနံၤညါအံၤ ဟဲဒီးဟ့ၣ်ခီဟ့ၣ်နီၤဝဲဒၣ်တၢ်လဲၤခီဖျိတၢ်အုၣ်သးအဃိစ့ၢ်ကီးန့ၣ်လီၤ. အခဲအံၤန့ၣ်ဒီး လၢဆိန့ၣ် ပကလဲၤဝဲဒၣ်လၢတၢ်ထုကဖၣ် လၢပတၢ်အိၣ်ဖှိၣ်အဂီၢ်နီၤ, ပခရံာ်တၢ်အိၣ်ဖှိၣ်အဂီၢ်, ပအိၣ်ဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်နီၤ, တၢ်အိၣ်ဖှိၣ်သရၣ်, ပသးစၢ်တၢ်အိၣ်ဖှိၣ်သရၣ်, ဒ်န့ၣ်အသိး ပတီၤပျီသရၣ်မုၣ်, Sunday School သရၣ်မုၣ်သ့ၣ်တဖၣ်, ဒီးပအိၣ်စ့ၢ်ကီးဒီးပဝဲၢ်ကျိၤသ့ၣ်တဖၣ်, ဒီးပှၤလၢမၤသကိးတၢ်သ့ၣ်တဖၣ်, တဂၤဒီးကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ် ခဲအံၤဒုး ပ ပထံၣ်ဘၣ်မ့ၢ်နီၤ ပအိၣ်ဒီးပတၢ်သူၣ်ထီၣ်ဘှီထီၣ်, ဒီးပအိၣ်စ့ၢ်ကီးဒီး ပတၢ်သးခုကစီၣ်တၢ်ဖံးတၢ်မၤလၢ မ့ၢ်ဝဲဒၣ်တၢ်မၢလီၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်သုးလီၢ်သုးကျဲဒီးဟဲအိၣ်ကဒုသ့ၣ်တဖၣ်, ဒီးတၢ်အိၣ်ဖှိၣ် ပခရံာ်တၢ်အိၣ်ဖှိၣ်တဖုညါအံၤအဂီၢ်လီၤလီၤဆီဆီ, ပဃ့ကညးဘၣ်လၢ ပသရၣ်မုၣ် ပမၤသရၣ်မုၣ်ဆၣ်လါမုၣ်မ့ၢ်နီၤ, အဝဲန့ၣ်သ့ၣ်ညါဝဲဒၣ် လီၤတံၢ်လီၤဆဲးလီၤ. လၢပခရံာ်တၢ်အိၣ်ဖှိၣ် ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်န့ၣ်ဒီး အဝဲနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ဝဲဒၣ် လီၤလီၤဆီဆီန့ၣ်လီၤ. အဃိန့ၣ်ဒီး အခဲအံၤ ပဟ့ၣ်တၢ်ဆၢကတီၢ် လၢပမၤသရၣ်မုၣ်ဆၣ်လါမုၣ်နီၢ်ကစၢ်ဒၣ်ဝဲ, အဝဲမ့ၢ်အဲၣ်ဒိးဖးလံာ်စီဆှံဂ့ၤ, အဲၣ်ဒိးသးဝံၣ်တၢ်ဂ့ၤ မ့ၢ်မၢပှၤဒီးပကမၤ, မ့ၢ်ဝံၤဒီး အဝဲကဘါထုကဖၣ်ဝဲဒၣ်လၢ ပတၢ်အိၣ်ဖှိၣ်အဂီၢ်လီၤလီၤဆီဆီစ့ၢ်ကီးန့ၣ်လီၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. ဘါထုကဖၣ်. လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤခဲလၢာ် ကစၢ်ပပၢ်စီဆှံယွၤဧၢ, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်န့ၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါလီၤ. ဒ်ပအိၣ်ဒီးပတၢ်ရဲၣ်တၢ်ကျဲၤ လၢမ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်အသိးန့ၣ်ဒီး ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ တၢ်စူၢ်တၢ်နာ်အဂ့ၢ်သ့ၣ်တဖၣ်, ပမၤလိစ့ၢ်ကီး တၢ်သူၣ်ဝံၣ်သးဆၢ အိၣ်ဒီးအခီပညီသ့ၣ်တဖၣ် လၢဘၣ်တၢ်ဟ့ၣ်ခီဟ့ၣ်နီၤပှၤ ခီဖျိလၢပတံၤသရၣ်ဒဲမ့ၢ်ဂ့ၤ, ဒ်န့ၣ်အသိးပသရၣ်ဆိမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်န့ၣ်ဒီး ပနာ်သပှၢ်ကတၢၢ်ဆၢက့ၤလၢ ကကဲဘျုးကဲဖှိၣ်စ့ၢ်ကီးဝဲလၢပဝဲပှၤနၢ်ဟူတၢ်ကိးဂၤဒဲးအဂီၢ်, လၢပကမ့ၢ်ပှၤလၢမူဒီး ယိၣ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်, ဒီးတဘျီဃီတၢ်လၢ ပတၢ်အိၣ်မူလၢမုၢ်မဆါတနံၤ ပတၢ်လဲၤခီဖျိန့ၣ်ဒီး တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်အိၣ်ဝးတရံးပှၤအကလုာ်ကလုာ်လၢကမၤပျံၤမၤဖုးပှၤ, ဒီးတၢ်ဆီၣ်သနံးပှၤလၢကျဲအါဘိလီၤ. အဃိန့ၣ်ဒီး ကျဲလၢပကဘၣ်ပိာ်ထီၣ်အီၤန့ၣ်ဒီး ဘၣ်တၢ်ဟံးစုနဲၣ်ကျဲပှၤ သိၣ်လိနဲၣ်လိပှၤ ဒုးနၢ်ပၢၢ်ပှၤ လၢမုၢ်ဂီၤနၣ်ရံၣ်ခီဖျိလၢပသရၣ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်အဃိဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ယွၤအကလုၢ်ကထါလၢပမၤလိဘၣ်အီၤသ့ၣ်တဖၣ်န့ၣ်ဒီး သုတမ့ၢ်လၢပမၤလိအီၤဝံၤဒီးဝံၤတဂ့ၤ, မ့မ့ၢ်တခီန့ၣ် ပကမူထွဲမၤထွဲအီၤ, ဒီးပကပလၢၢ်ဘၣ်အါထီၣ်တၢ်စိတၢ်ကမီၤ ဟဲခီဖျိလၢကစၢ်သးဘိယွၤအအိၣ်, ဒီးပမုၢ်နံၤမုၢ်သီလၢပလဲၤခီဖျိတ့ၢ်လံအီၤမ့ၢ်ဂ့ၤ, ပကဘၣ်လဲၤခီဖျိကဒီးဆူညါမ့ၢ်ဂ့ၤ, ကျဲလၢပပိာ်ထီၣ်အီၤန့ၣ်ဒီး ပကသ့ၣ်ညါလၢ ယွၤမ့ၢ်ကစၢ်လၢအအိၣ်ဒီးပှၤ, ယွၤမ့ၢ်ကစၢ်လၢ အကဘှါရှဲန့ၢ်ပတၢ်ဂ့ၢ်တၢ်ကီတၢ်ခဲ, ပတၢ်ကီတၢ်ခဲ ပတၢ်ကူၣ်ဘၣ်ဆၢၣ်မဲာ်သ့ၣ်တဖၣ်. အဃိန့ၣ်န့ၣ်ဒီး ပပျံၤတၢ်ပဘၣ်ယိၣ်တၢ်အလီၢ်တအိၣ်ဘၣ်. ပမ့ၢ်လဲၤတၢ်လၢတၢ်နာ်ကစၢ်သးဘိယွၤအစုပူၤဒီး ပနာ်သပှၢ်ကတၢၢ်ဆၢက့ၤလၢ ပတၢ်လဲၤခီဖျိခဲလၢာ်န့ၣ်န့ၣ်ဒီး ပကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ် တကးဘၣ်န့ၣ်န့ၣ်ဒီး ပကဒိးန့ၢ်ဘၣ်စ့ၢ်ကီး သးအဂံၢ်ဘါလၢလၢပှဲၤပှဲၤလၢပသးသမူတၢ်လဲၤပူၤလီၤ. တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ, ဒ်န့ၣ်အသိးလၢတၢ်အိၣ်ဖှိၣ်တဖုအံၤအဂီၢ်, ယနီၢ်ကစၢ်ဒၣ်ယဲ ယဘၣ်ကိးထီၣ်ဃ့ထီၣ်တၢ်ဆူကစၢ်သးဘိယွၤအအိၣ်န့ၣ်လီၤ. အဆိကစၢ်သးဘိယွၤဧၢ, လၢပတၢ်အိၣ်ဖှိၣ်တဖုအံၤအပူၤန့ၣ်ဒီး ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်သရၣ်, ဒီးဒ်န့ၣ်အသိးသးစၢ်တၢ်အိၣ်ဖှိၣ်သရၣ်ပှၤနဲၣ်တၢ်, အဃိန့ၣ်ဒီးလၢတၢ်မၤသကိးတၢ် အိၣ်စ့ၢ်ကီးဒီးတၢ်အိၣ်ဖှိၣ်သူၣ်က့သးပှၢ် လၢအအိၣ်ဝဲဒၣ် 60 ဆူအဖီခိၣ်တနီၤ, ဒီးဒ်န့ၣ်အသိး 60 ဆူအဖီလာ်လၢအညါစၢ်အိၣ်တနီၤ, အဃိန့ၣ်န့ၣ်ဒီး ဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိး, တဂၤလၢပလီၢ်ပကျဲ တဂၤလၢပသနၢၣ်ဒၣ်ပှဲၤစုာ်စုာ်, မူဒါဒီးတၢ်သ့တၢ်လၢ်လၢအိၣ်ဒီးပှၤ ပကပာ်ဖှိၣ်ထီၣ်သကိးသးဒီးမၤသကိးအီၤလၢ တၢ်အဲၣ်ဘၣ်ပကစၢ်သးဘိယွၤန့ၣ်တက့ၢ်. အဆိန့ၣ်န့ၣ်ဒီးပတၢ်အိၣ်ဖှိၣ်သရၣ်, ပသရၣ်ဒိၣ်နီၢ်ကစၢ်ဒၣ်ဝဲဒ်မ့ၢ်တၢ်အိၣ်ဖှိၣ်သရၣ်တဂၤအသိး, တၢ်လၢအဝဲကဘၣ်မၤဝဲဒၣ် လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်, ဆူပှၤဂၤ အတၢ်အိၣ်ဖှိၣ်မ့ၢ်ဂ့ၤ, ဆူပှၤဂၤအထံအကီၢ်မ့ၢ်ဂ့ၤ, ဒီးဆူထံဂုၤကီၢ်ဂၤမ့ၢ်ဂ့ၤ, ဒ်ကစၢ်ယွၤသူအီၤ ဒီးအဝဲ မၤလၤကပီၤတ့ၢ်လံကစၢ်သးဘိယွၤအသိးန့ၣ်ဒီး, ပနာ်သပှၢ်ကတၢၢ်ဆၢက့ၤလၢ တၢ်စံၣ်တဲၤတဲလီၤမ့ၢ်ဂ့ၤ, တၢ်သိၣ်လိကစၢ်ယွၤအကလုၢ်ကထါမ့ၢ်ဂ့ၤ, ဒ်အဝဲမ့ၢ်ကစၢ်ယွၤအတၢ်ပီးတၢ်လီအသိးန့ၣ်ဒီး, ပာ်စီဆှံတ့ၢ်လံအသးအသိးန့ၣ်ဒီး, ကစၢ်ယွၤကကတိၤတၢ်ဒီးအီၤ, ကစၢ်ယွၤကသူအီၤ, ဒီးကစၢ်ယွၤကကတိၤတၢ်ခီဖျိလၢအဝဲ သရၣ်ဒိၣ်နီၢ်ကစၢ်ဒၣ်ဝဲ အတၢ်အိၣ်မူအပူၤဒီး အတၢ်ဟ့ၣ်ခီဟ့ၣ်နီၤတဘျီလၢ်လၢ်န့ၣ်ဒီး ပနာ်သပှၢ်ကတၢၢ်ဆၢက့ၤလၢ မ့ၢ်တၢ်လၢအဟ့ၣ်ဂံၢ်ဘါပှၤဒိၣ်မးလီၤ. မ့ၢ်တၢ်လၢပကဘၣ်မူထွဲမၤထွဲအီၤစ့ၢ်ကီးန့ၣ်လီၤ. ပနာ်သပှၢ်ကတၢၢ်ဆၢက့ၤလၢမ့ၢ်ဒၣ်ကစၢ်ယွၤသူ ပသရၣ်ဒိၣ်နီၢ်ကစၢ်ဒၣ်ဝဲဒီးကဲဘျုးကဲဖှိၣ်တ့ၢ်လံဝဲဒၣ်အသိးန့ၣ်ဒီး, ကစၢ်ယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသး, ဒီးကမၤလၤကပီၤဘၣ်ဒံးကစၢ်သးဘိယွၤ, ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢခရံာ်ဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် ဆူထံဂုၤကီၢ်ဂၤ ဒၣ်လဲာ်ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်, တၢ်ဘၣ်ထွဲဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ, ဒ်မိၢ်တဂၤအသိး, ဒ်ခိၣ်နၢ်တဂၤအသိး, အဝဲလၢတၢ်အံးထွဲကွၢ်ထွဲဒုးဒိၣ်ထီၣ်စ့ၢ်ကီး ဖိမုၣ်ဖိခွါခံဂၤအပူၤစ့ၢ်ကီး, ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတဘျီဃီ လၢတၢ်ဘၣ်ထွဲဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီး ဒီပုၢ်ဒီဝဲၢ်လၢဟဲအိၣ်တမှံၤ လၢပတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, ဒ်အမ့ၢ်ပှၤလၢဟ့ၣ်လီၤတ့ၢ်လံအသး ဒီးတၢ်လၢအလိၣ်လၢအနံၣ်အနၢၣ်န့ၣ်ဒီး, အဝဲဒ်အသ့အသိးဒီးမၤဝဲဘၣ်အသိးန့ၣ်ဒီး, မၤဝဲအဂ့ၤကတၢၢ်လၢတၢ်သူၣ်တီသးရၤအပူၤအဃိဒီး, ကစၢ်ယွၤကသူအီၤ, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးအဂီၢ်န့ၣ်ဒီး, ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဖိမုၣ်ဖိခွါခံဂၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤအီၤ, ဒီးဒ်အဝဲသ့ၣ်တဖၣ်ဒိၣ်ထီၣ်ဘၣ်တ့ၢ်လံဝဲဒၣ်လၢနီၢ်ခိအသိး, လၢသူၣ်လၢသးစ့ၢ်ကီးကမၤန့ၢ်စ့ၢ်ကီး, ကစၢ်ယွၤအကလုၢ်ကထါတၢ်ချံတၢ်စူၢ်တၢ်နာ်အချံအံၤဒီး, မုၢ်တနံၤကကဲထီၣ်စ့ၢ်ကီးပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ်, မူမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢး, တၢ်အုၣ်သးအဂ့ၤကတၢၢ်ဒီးကကဲထီၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်ခီဖျိလၢယွၤအတၢ်ဆိၣ်ဂ့ၤသ့န့ၣ်, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. မိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီး ပသရၣ်သရၣ်မုၣ်ခံခီယာ်ခီလၢာ်စ့ၢ်ကီး, မိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢအသိးအကျါ, ပသ့ၣ်ညါစ့ၢ်ကီးလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး, မိၢ်ခံဂၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဟ့ၣ်လီၤတ့ၢ်ဘၣ်တ့ၢ်, ဟ့ၣ်လီၤဘၣ်တ့ၢ်လံအသးအသိးန့ၣ်ဒီး ကစၢ်ယွၤကသူဒံးအီၤ, ကစၢ်ယွၤကဆိၣ်ဂ့ၤဒံးအီၤ ဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤတက့ၢ်. ဒ်န့ၣ်အသိးပ အၣ်တ့ၢ်အါဂၢၢ်နီၢ်ကစၢ်ဒၣ်ဝဲစ့ၢ်ကီး လၢတၢ်ဘၣ်ထွဲမုၢ်သကိးသးဒီးဖိလံၤတဖၣ်လီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, မ့ၢ်ပၢ်လုၢ်ဒိၣ်ပှ့ၤဒိၣ်ကစုဒုတဂၤ, လၢမူဒီးလီၣ်ဖျါထီၣ်စ့ၢ်ကီးခရံာ်အတၢ်အိၣ်မူသကဲးပဝး, ဒီးမူဝဲအဂ့ၤကတၢၢ်အသိး, ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤတက့ၢ်. ဒ်န့ၣ်အသိးပသရၣ်ဟ့ၣ်သါဒီးအမါသးဘိဒီးဖိမုၣ်ဖိလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, မ့ၢ်ပှၤခံနၢလၢဘၣ်ထွဲဒီးအီၤမိၢ်ပၢ် သူၣ်က့သးပှၢ်သ့ၣ်တဖၣ်လီၤ. သ့ၣ်ညါစ့ၢ်ကီးလၢကစၢ်ယွၤဃုထၢအီၤ, ကစၢ်ယွၤနာ်န့ၢ်အီၤ ဒီးကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး, လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်, လၢသူၣ်ဘီၣ်သးစၢ်သ့ၣ်တဖၣ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်ဒီး, ဒ်မ့ၢ်ခိၣ်နၢ်သ့ၣ်တဖၣ်လၢ ဟ့ၣ်လီၤတ့ၢ်လံအသးအသိးန့ၣ်န့ၣ်ဒီး, ကစၢ်ယွၤကစိာ်ဆှၢခီဖျိတ့ၢ် ပသရၣ်မုၣ် ပသရၣ်သရၣ်မုၣ်ဒီမါဝၤခံဂၤ, လၢတၢ်ဘၣ်ထွဲမုၢ်သကိးသး လၢတၢ်မၤသကိးတၢ် လၢတၢ်ဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါလိာ်သကိးသးအပူၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဲဒိၣ်ထီၣ်ထီဒိၣ်ဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်, ဒီးကစၢ်ယွၤကသူအီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤဒိၣ်ဒိၣ်အါအါန့ၣ်တက့ၢ်. ဖိမုၣ်ဖိလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤလီၤ. ကစၢ်ယွၤဧၢ, နဆိၣ်ဂ့ၤအီၤဒီးဒိၣ်ထီၣ်ဘၣ်တ့ၢ်လံဝဲဒၣ်လၢနီၢ်ခိအသိးလၢသူၣ်လၢသးသကဲးပဝးစ့ၢ်ကီး, ကဒိၣ်ထီၣ်ဒီးကမ့ၢ်ဖိနၢ်လိၤ, ဖိလၢအဲၣ်ယွၤပျံၤယွၤပာ်ဒိၣ်ယွၤဒီးဘၣ်ဆိၣ်ဂ့ၤဆိၣ်ဝါတက့ၢ်. လၢပသရၣ်မုၣ် အတၢ်အိၣ်မူအပူၤစ့ၢ်ကီး ပသ့ၣ်ညါလၢကစၢ်ယွၤဆိၣ်ဂ့ၤအီၤ, ဒီးဟ့ၣ်န့ၢ်သါကဒီးအီၤ ယီၢ်ဒ်အတၤသၣ်ချံသၣ်စၢၤသွဲၣ်, အဃိဒီးကစၢ်ယွၤကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဖိမ့ၢ်ဂ့ၤ မိၢ်မ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တုၤလၢအဝဲအမုၢ်လါဘၣ်ဒၣ်လဲာ်လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး, ကဆံးစၢ်ထီၣ်ဝဲဒၣ်ဂ့ၤဂ့ၤဘၣ်ထံးဘၣ်ကဒီးဖိအသီတဂၤ မ့ၢ်ပှဲၤဒီးက့ၢ်ဂီၤလၢပှဲၤ အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပှၤမၤသကိးတၢ်ခိၣ်နၢ်သ့ၣ်တဖၣ်လီၤ. ပသ့ၣ်ညါလၢပတံထွံၣ်အပပၢ်နီၢ်ကစၢ်ဒၣ်ဝဲ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်, အိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါဒ်အမ့ၢ်ခိၣ်နၢ်တဂၤအသိး, လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ် မ့ၢ်ပှၤလၢဂဲၤလိာ်တ့ၢ်လံ, ဒီးကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ ကသံၣ်ကသီလၢဆူးကါအီၤတဖၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မူမၤလၤကပီၤကစၢ်အါထီၣ်လၢတၢ်အိၣ်မူအပူၤဒီး ဟ့ၣ်လီၤနီၢ်ခိနီၢ်သး လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပတံၤအကလၢ်ပၢ်မ့ၢ်ဂ့ၤ, ပတံၤအခုၣ်ပၢ်မ့ၢ်ဂ့ၤ, ဒ်န့ၣ်အသိး ပတံၤသ့ၣ်ခိၣ်ဖးလ့မ့ၢ်ဂ့ၤ, လၢတၢ်မၤသကိးတၢ်လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်, မ့ၢ်ခိၣ်နၢ်တဖၣ်လၢ လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်လၢတၢ်မၤသကိးတၢ်, ဒီးဟ့ၣ်လီၤတ့ၢ်လံအသးမၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါလၢ ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်ခိၣ်နၢ်လၢ တၢ်အိၣ်ဖှိၣ်အပူၤ ဒ်မ့ၢ်ဒၣ်ပိာ်မုၣ်ကရၢခိၣ်နၢ်သ့ၣ်တဖၣ်လီၤ. ပမၤဟဲဆၢမ့ၢ်ဂ့ၤ, ဒ်န့ၣ်အသိး ပသရၣ်မုၣ်မူလ့မ့ၢ်ဂ့ၤ, လၢတၢ်ဘၣ်ထွဲမုာ်သကိးသး တၢ်မၤသကိးတၢ်ဒီးပိာ်မုၣ်ကရၢဖိ, ကရၢဖိလံၤကိးဂၤဒဲးစ့ၢ်ကီး ကမ့ၢ်တၢ်ဘၣ်ထွဲလၢအစိာ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒ်ခိၣ်နၢ်လၢတီခိၣ်ရိၣ်မဲဒီး ဆှၢတ့ၢ်လံကရူၢ်ဖိကရၢဖိသ့ၣ်တဖၣ် လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အသတးဒီး တၢ်သုးတၢ်ကျဲၤတမံၤဘၣ်တမံၤ တၢ်တိာ်တၢ်မုၢ်လၢ်ခဲလၢာ် ကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးဒီးကစၢ်ကဒုးမူထီၣ်ဂဲၤထီၣ်စ့ၢ်ကီး ပပိာ်မုၣ်ကရၢဝဲၤကျိၤ ဒီးပနာ်သပှၢ်ကတၢၢ်ဆၢဂ့ၤလၢ ပဝဲလၢမ့ၢ်မိၢ်ပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီးန့ၣ်ဒီး ပကမ့ၢ်ပှၤလၢသးစဲ လၢတၢ်ရ့လိာ်သကိးသးလၢတၢ်ဘူၣ်သကိးဘါသကိးယွၤတဘျီဘၣ်တဘျီ, ဒီးကရူၢ်ခိၣ်နၢ်သ့ၣ်တဖၣ်လၢမၤသကိးတၢ် လၢကရူၢ်တၢ ကရူၢ်ခံ ကရူၢ်သၢ ကရူၢ်လွံၢ်ခိၣ်နၢ်ကိးဂၤဒဲးစ့ၢ်ကီး ကမ့ၢ်ခိၣ်နၢ်တဖၣ်လၢသ့ၣ်ညါလီၤအသးလၢမ့ၢ်ဝဲဒၣ် ယွၤအတၢ်ဃုထၢအီၤဒီးယွၤဒုးမၤအီၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဘၣ်ထွဲဒီးကရူၢ်ဖိလံၤခဲလၢာ် ကမ့ၢ်တၢ်ဘၣ်ထွဲလၢအစိာ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ကဒဲကဒဲကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပတီၢ်ဘျီကၠိတဖျၢၣ်န့ၣ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး မူဒီးလဲၤဒံးတၢ်အသိးန့ၣ်ဒီးကစၢ်ဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် ပပုၢ်ဒ့မုၣ် ဒ့မုၣ်ဒါမ့ၢ်ဂ့ၤ, ဒီးဒ်န့ၣ်အသိး မးကဲမ့ၢ်ဂ့ၤ, ဒီးဒ်န့ၣ်အသိး ဒ်သရၣ်မုၣ်ထံဆၢမ့ၢ်ဂ့ၤ, ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ် ဒ့မုၣ်သရၣ်မုၣ်မုၢ်စ့ဖီမ့ၢ်ဂ့ၤ, အဝဲသ့ၣ်တဖၣ်ဒ်မ့ၢ်တီၢ်ဘျီသရၣ်မုၣ်လၢဟ့ၣ်လီၤတ့ၢ်လံအသးလၢာ်ဆၢလၢာ်ကတီၢ် လၢတီၢ်ဘျီအတၢ်လဲၤအဂီၢ်အသိးန့ၣ်ဒီး လၢတၢ်ဘၣ်ထွဲဒီး တီၢ်ဘျီကမံးတံာ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးတီၢ်ဘျီကၠိဖိမိၢ်ပၢ်မ့ၢ်ဂ့ၤ, ကမ့ၢ်တၢ်ဘၣ်ထွဲလၢအစိာ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်ဒိၣ်ထီၣ်ထီထီၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢမ့ၢ်ခိၣ်နၢ်တဖၣ်လၢဟ့ၣ်လီၤတ့ၢ်လံအသး လၢတီၢ်ဘျီအတၢ်လဲၤအသိးန့ၣ်ဒီး ကစၢ်ကဆိၣ်ဂ့ၤဆိၣ်ဝါအီၤ, ဒုးကူၣ်ဘၣ်ဖးသ့စ့ၢ်ကီးအီၤ, ဟ့ၣ်ဂံၢ်ဟ့ၣ်ဘါဘၣ်စ့ၢ်ကီးအီၤလၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်တဂၤဘၣ်တဂၤအပူၤ, ကမၤသကိးတၢ်အိၣ်ဒီးတၢ်နၢ်ပၢၢ်လိာ်သကိးသး, တၢ်လဲၤလၢညါသးတဂၤဘၣ်တဂၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပဖိမုၣ်ဖိခွါတီၢ်ဘျီကၠိဖိကိးဂၤဒဲးစ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တနံၣ်အတၢ်လဲၤခီဖျိ, တနံၣ်အတၢ်မၤလိစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပတီၢ်ဘျီကၠိအံၤကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်ဒံးဝဲဒၣ် လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤ ခါဆူညါအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဝဲၤကျိၤသးစၢ် တၢ်မၤတမံၤအံၤစ့ၢ်ကီးလီၤ. မ့ၢ်စ့ၢ်ကီး ခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး ဒ်အမ့ၢ်ဝဲဒၣ် ပပုၢ်ဒ့ခွါ ဖိနိမ့ၢ်ဂ့ၤ, ဒ်န့ၣ်အသိးမၤဘူၣ်ထူမ့ၢ်ဂ့ၤ, သရၣ်မုၣ်ထူထူဖီမ့ၢ်ဂ့ၤ လၢတၢ်မၤသကိးတၢ် အါတက့ၢ်မ့ၢ်ဒၣ်ထဲပှၤသးစၢ်သ့ၣ်တဖၣ်လီၤ. အဃိန့ၣ်န့ၣ်ဒီး လၢသူၣ်ဘီၣ်သးစၢ်သ့ၣ်တဖၣ်အတၢ်ဒိၣ်ထီၣ်ထီထီၣ်လၢနီၢ်ခိနီၢ်သးန့ၣ်န့ၣ်ဒီး ခိၣ်နၢ်သ့ၣ်တဖၣ်ဟ့ၣ်လီၤတ့ၢ်လံအသးအသိးန့ၣ်ဒီး မူသကိးလဲၤသကိးတ့ၢ်လံဝဲအသိးန့ၣ်ဒီး ပဆၢဂ့ၤဆၢဝါဘၣ်စ့ၢ်ကီးဒ် ခိၣ်နၢ်ကိးဂၤဒဲးလၢတၢ်မၤသကိးတၢ်လၢအလီၢ်အကျဲသနၢၣ်ဒၣ်ဝဲစုာ်စုာ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိယွၤဒီးပာ်စီဆှံအနီၢ်ခိနီၢ်သးအတၢ်သ့တၢ်လၢ်သ့ၣ်တဖၣ် မၤဝဲအဂ့ၤကတၢၢ်လၢယွၤအလၤကပီၤအဂီၢ်ဒီး ယွၤမံၤကဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤလၢ ဖိမုၣ်ဖိခွါသူၣ်ဘီၣ်သးစၢ်ခိၣ်နၢ်သ့ၣ်တဖၣ် အဃိကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လီၤ. ခီဖျိလၢအဝဲသ့ၣ်တဖၣ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢတၢ်ရ့လိာ်သကိးသး လၢတၢ်ကၠီၣ်သကိးတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်မၤလိထူကလုၢ်ယွၤကထါမ့ၢ်ဂ့ၤ, အဃိဒီးအဝဲသ့ၣ်တဖၣ်စ့ၢ်ကီးန့ၣ် အသးကဆါအသးကဖးထီၣ် လၢသူၣ်လၢသးတကပၤ, ဒီးလၢတၢ်ရ့ဒီးကစၢ်သးဘိယွၤ အဃိန့ၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ကဒိးန့ၢ်ဘၣ်ဝဲဒၣ် သးအတၢ်ဂံၢ်တၢ်ဘါ ဒီးကဒိၣ်တုာ်ခိၣ်ပှဲၤလၢသူၣ်လၢသး, ဒီးတၢ်ဂံၢ်စၢ်ဘါစၢ်ခီဖျိလၢ တၢ်လိာ်ခိၣ်လိာ်ကွဲ game မ့ၢ်ဂ့ၤ, တၢ်မၤတံာ်တာ်အသးလၢ တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, သုတမ့ၢ်ပှၤသ့ၣ်တဖၣ်လၢ လူၤဖဲသးမၤဖဲတၢ်, ဒီးမၤတၢ်သ့ၣ်တဖၣ်အံၤတဂ့ၤ, သုတမူထွဲမၤထွဲဝဲဒၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အခံတဂ့ၤ, မ့မ့ၢ်တခီန့ၣ် တၢ်လၢအတဂ့ၤသ့ၣ်တဖၣ်န့ၣ်ဒီးသ့ၣ်ညါဝဲ, ပဲာ်ဖးနီၤဖးဝဲသ့, တဘျီဘျီန့ၣ်န့ၣ် ခီဖျိလၢတၢ်လူၤဘၣ်သး, ခီဖျိလၢကျဲအါဘိအဃိန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ်ဒီး လီၤထူလီၤယိာ်ကွံာ်ဝဲဒၣ် လၢတၢ်အီၣ်တၢ်အီသ့ၣ်တဖၣ်, ဒီးဒ်န့ၣ်အသိးတၢ်လိာ်ခိၣ်လိာ်ကွဲသ့ၣ်တဖၣ်အဃိဒီး ပဃ့ကညးလၢသးစၢ်သ့ၣ်တဖၣ်ကထူၣ်ဖျဲးထီၣ်က့ၤ လၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အပူၤ, ဒီးကမ့ၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢသ့ၣ်ညါလီၤက့ၤအသး လၢအမ့ၢ်ဝဲဒၣ်ပှၤလၢ အကဲဘျုးကဲဖှိၣ်စ့ၢ်ကီးဝဲဒၣ်လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး တၢ်သ့တၢ်လၢ်လၢအိၣ်ဒီးန့ၣ် ကဟ့ၣ်ထီၣ်ဝဲအဂ့ၤကတၢၢ်ဒီး မၤလၤမၤကပီၤဘၣ်ကစၢ်သးဘိယွၤ, ဒီးကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် လၢဟ့ၣ်လီၤပာ်စီဆှံဘၣ်အသးလၢ တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, ပအိၣ်စ့ၢ်ကီးဒံးဒီး ဖိမုၣ်ဖိခွါလၢအမၤလိတၢ်လၢလံာ်စီဆှံကၠိသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢ ပဖိခွါစ့လွဲမ့ၢ်ဂ့ၤ, ဒ်န့ၣ်အသိးဖိမုၣ်စူစူမ့ၢ်ဂ့ၤ, ဒီးဒ်န့ၣ်အသိးဖိခွါဝါကလူမ့ၢ်ဂ့ၤ, ဒီးသရၣ်မုၣ်ခိၣ်ရ့နၢ်သ့ၣ်တဖၣ်, ဒီးဒ်န့ၣ်အသိးဖိခွါလါဒိၣ်သ့ၣ်တဖၣ်လၢတၢ်မၤလိမၤဒိးအပူၤ, ကစၢ်ယွၤဆှၢခီဖျိတ့ၢ်လံအဝဲသ့ၣ်တဖၣ် မၤလိမၤဒိးဘၣ်တ့ၢ်လံတၢ်, ဒီးလဲၤခီဖျိတ့ၢ်လံဝဲဒၣ်လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး အဝဲသ့ၣ်တဖၣ်န့ၣ် ကကျဲးစၢးတၢ်အဂ့ၤကတၢၢ်, တနီၤဒ်န့ၣ်န့ၣ်ဒီး မၤလိတၢ်ဝံၤလံ, အိၣ်ဒံးဝဲဒၣ်နံၣ်လၢကဟဲကဘၣ်ဆဲးမၤလိဒံးကဒီးတၢ်, အဃိဒီးပဃ့ကညးလၢအဝဲသ့ၣ်တဖၣ်ကမ့ၢ်သးစၢ်သ့ၣ်တဖၣ်လၢ ပာ်စီဆှံအသး, ဒီးတၢ်လၢအမၤလိန့ၢ်ဝဲထူကလုၢ်ယွၤကထါသ့ၣ်တဖၣ်စ့ၢ်ကီးန့ၣ်ဒီး သုတအိၣ်မံခ့မံသပ့ၤတဂ့ၤ, ကမ့ၢ်ဖိမုၣ်ဖိခွါသူၣ်ဘီၣ်သးစၢ်တဖၣ်လၢ ဃုသ့ၣ်ညါကစၢ်ယွၤအကလုၢ်ကထါမၤန့ၢ်ဝဲလၢလၢပှဲၤပှဲၤ, ဒီးတဘျီဃီတုၤလၢ အဝဲသ့ၣ်တဖၣ်ဖျိထီၣ်ဘၣ်ဝဲန့ၣ် ကဟ့ၣ်ခီဟ့ၣ်နီၤဘၣ်တၢ်အဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤဘၣ်စ့ၢ်ကီးဒံး ပဖိမုၣ်အဲၣ်ခုၣ်အနီၢ်ကစၢ်ဒၣ်ဝဲလၢတၢ်မၤလိကစၢ်ယွၤအကလုၢ်ကထါလီၤ. ယွၤပကစၢ် နစိာ်ဆှၢခီဖျိတ့ၢ်လံအီၤ တနံၣ်ဘၣ်တနံၣ်အသိးန့ၣ်န့ၣ်ဒီး တုၤလၢအတၢ်မၤလိဝံၤတစုစ့ၢ်ကီးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဆှၢဒံးအီၤ ဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤလၢဖျိထီၣ်ဘၣ်တစု ကနုာ်လီၤမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ပပုၢ်ဒ့မုၣ်မၤတိနီၢ်ကစၢ်ဒၣ်ဝဲ, အဝဲစ့ၢ်ကီးလၢတၢ်သးဆူၣ် လၢတၢ်မၤကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး မၤလိမၤဒိးဘၣ်စ့ၢ်ကီးကစၢ်ယွၤအကလုၢ်ကထါ, ဃုာ်ဒီးမၤစၢၤနီၢ်ကစၢ်ဒၣ်ဝဲ, ဒီးကစၢ်ယွၤအဘျုးအဖှိၣ်အဃိဒီး အဝဲသ့ၣ်တဖၣ်န့ၣ်ဒီး မၤလိမၤဒိးဘၣ်တၢ်ဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်တၢ်သ့တၢ်လၢ်လၢအိၣ်ဒီးလၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး မ့ၢ်ခိၣ်နၢ်သ့ၣ်တဖၣ်လၢပာ်ဖှိၣ်ထီၣ်သကိးသး ဟ့ၣ်ကူၣ်ဟ့ၣ်ဖးလိာ်သကိးသး ဟ့ၣ်ဂံၢ်ဟ့ၣ်ဘါလိာ်သကိးသး တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ဂ့ၤဒ်လဲၣ် ပဘၣ်မၤဒ်လဲၣ်န့ၣ်ဒီး ထိးဖှိၣ်လီၤအခိၣ်ဒီးဟ့ၣ်ကူၣ်ဟ့ၣ်ဖးလိာ်သကိးသးဒီးမၤသကိးဝဲအဃိဒီး ပနၢ်သပှၢ်ကတၢၢ်ဆၢဂ့ၤလၢ ပှၤလၢအဒုးဒိၣ်ထီၣ်ထီထီၣ်ပတၢ်အိၣ်ဖှိၣ်န့ၣ်မ့ၢ်ဒၣ်ကစၢ်သးဘိယွၤအဃိန့ၣ်ဒီး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢမၤလိဘၣ်ကစၢ်ယွၤအကလုၢ်ကထါဒီးဖျိထီၣ်တ့ၢ်လံဝဲလၢတၢ်မၤသကိးတၢ်န့ၣ်ဒီးကမၤသကိးတၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးကွၢ်သကိးဆူကစၢ်သးဘိယွၤအအိၣ်လိၤလိၤ ဒီးမၤလၤကပီၤကစၢ်သးဘိယွၤလၢအတၢ်သ့တၢ်လၢ်သ့ၣ်တဖၣ်ဒီး ဟ့ၣ်လီၤပာ်စီဆှံ ဘၣ်ဒံးအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤက့ၤ ပပုၢ်သ့ၣ်တဖၣ်လၢတၢ်မၤသကိးတၢ်အပူၤတက့ၢ်. ဒ်န့ၣ်အသိးပစံးဘျုးကစၢ်ယွၤလၢဆိၣ်ဂ့ၤက့ၤပလူၤသီဖီဒ်တၢ်မၢလီၤလီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ပနီၢ်အဲၣ်ခုၣ်မိၢ်မ့ၢ်ဂ့ၤ, ပနီၢ်မဲာ်ယဲၢ်မ့ၢ်ဂ့ၤလၢတၢ်မၤသကိးတၢ် အဝဲသ့ၣ်တဖၣ်ဒ်မ့ၢ်ခိၣ်နၢ်တဖၣ်အသိး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒုတလၢဘၣ်, အိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်ခိၣ်နၢ်တဖၣ်လၢအဲၣ်ယွၤ, ပာ်ဒိၣ်ယွၤ, ဟ့ၣ်ခီဟ့ၣ်နီၤအတၢ်စူၢ်တၢ်နာ်လၢဖိလံၤသ့ၣ်တဖၣ် ခီဖျိတၢ်သိၣ်လိဖိလံၤဘၣ်လၢထူကလုၢ်ယွၤကထါမ့ၢ်ဂ့ၤ, လၢတၢ်အိၣ်မူသကဲးပဝးလၢအဃံဝဲလၤဝဲမ့ၢ်ဂ့ၤအဃိဒီး ကစၢ်ယွၤကသူဒံးအီၤ, ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ်လၢ တၢ်မၤနၢၤတၢ်သးခုကစီၣ်တၢ်ဖံးတၢ်မၤ အပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. သူလၢ်ဘၣ်အီၤလၢနဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤအါအါတက့ၢ်. ဒ်န့ၣ်အသိးလီၤ, ပှၤလၢမၤသကိးတၢ်လၢတၢ်ဖီအီၣ်တ့ၢ်အီၣ်သ့ၣ်တဖၣ်လီၤ. ပသ့ၣ်ညါလၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ဟ့ၣ်လီၤတ့ၢ်လံအသးလၢတၢ်ဖီအီၣ်တ့ၢ်အီၣ်အပူၤန့ၣ်ဒီး ကျဲးစၢးတၢ်အဂ့ၤကတၢၢ်လီၤ. မၤဝဲအဂ့ၤကတၢၢ်လီၤ. ကစၢ်ယွၤကဟ့ၣ်ဘၣ်စ့ၢ်ကီးအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်မၤသကိးတၢ်အပူၤန့ၣ်တက့ၢ်. ပသ့ၣ်ညါစ့ၢ်ကီးလၢဖိလံၤ လၢဟဲအိၣ်တမှံၤလၢ ဆီဒံၣ်သီတၢ်အိၣ်ဖှိၣ် တၢ်အိၣ်ဖှိၣ်အပူၤစ့ၢ်ကီးန့ၣ်ဒီး ပသ့ၣ်ညါလၢအဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး မ့ၢ်စ့ၢ်ကီးယွၤအပှၤမၤသကိးတၢ်ဖိသ့ၣ်တဖၣ်လီၤ. ဒီးပသ့ၣ်ညါလၢတနီၤန့ၣ်န့ၣ်မ့ၢ်ဝဲဒၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်, တနီၤန့ၣ်သူၣ်ဘီၣ်သးစၢ်ဖိဒံဖိသၣ်, အဃိန့ၣ်န့ၣ်လၢတၢ်မၤသကိးတၢ်အပူၤန့ၣ်ဒီး အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး အဒိၣ်အါန့ၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ သန့ၤသးလၢကစၢ်သးဘိယွၤ, ဒ်မးသဲအဆၢဒိၣ် 6 အဆၢဖိ 33 တဲဒၣ်, ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. အဃိန့ၣ်န့ၣ်ဒီး ဖိမုၣ်ဖိခွါလၢဟဲအိၣ်တမှံၤသ့ၣ်တဖၣ်စ့ၢ်ကီးန့ၣ်ဒီး သုတအိၣ်ကၢၣ်အိၣ်ကျူတဂ့ၤ, သုတအိၣ်မံခ့မံသပ့ၤတဂ့ၤ, သုတဆိကမိၣ်ထဲလၢ ကဘၣ်က့ၤအိၣ်လၢအဒူအသဝီအတၢ်အိၣ်တၢ်ဆိးလီၢ်ဒီးတၢ်ဆၢကတီၢ်လၢာ်ကွံာ်န့ၢ်အီၤတဂ့ၤ, ကဆိကမိၣ်ထီၣ်ဝဲဖဲအဝဲသ့ၣ်တဖၣ်ဟဲအိၣ်တၢ်လီၢ်န့ၣ်ဒီး မ့ၢ်ကစၢ်ယွၤဆှၢအီၤ, မ့ၢ်ကစၢ်ယွၤဆိၣ်ဂ့ၤအီၤအဃိဒီး အီၣ်ဘၣ်အီဘၣ်ကူဘၣ်သိးဘၣ်အိၣ်ဘၣ်မုာ်မုာ်ခုၣ်ခုၣ် မံဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်အသိးန့ၣ်န့ၣ်ဒီး ကသ့ဂံၢ်ထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်အီၤလၢနီၢ်ခိအသိးန့ၣ်ဒီး လၢသူၣ်လၢသးစ့ၢ်ကီးန့ၣ် ကသ့ပာ်သူၣ်ပာ်သးစ့ၢ်ကီးဝဲလၢ တၢ်ရ့လိာ်မုာ်သကိးသးဒီးပတၢ်အိၣ်ဖှိၣ်တဖုအံၤလၢတၢ်မၤသကိးတၢ် ဒ်တၢ်သ့တၢ်လၢ်လၢအိၣ်ဒီးန့ၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးမၤယွၤအတၢ်ဖံးတၢ်မၤ, မၤသကိးတၢ်ဒီးပတၢ်အိၣ်ဖှိၣ် လၢတၢ်နၢ်ပၢၢ်လိာ်သကိးသး ဒီးတၢ်လၢအဝဲသ့ၣ်တဖၣ်မၤဝဲသ့န့ၣ်ဒီး ကမၤဝဲအဂ့ၤကတၢၢ်န့ၣ်တက့ၢ်. ပအိၣ်စ့ၢ်ကီးဒီးဖိမုၣ်ခွါလၢမၤလိတၢ် ဒ်အမ့ၢ်ဝဲဒၣ်တၢ်ကဟုကယာ်ကၠိဖိသ့ၣ်တဖၣ်လီၤ. ကစၢ်ယွၤအဘျုးဖှိၣ်အဃိဒီးဟဲအိၣ်ဘၣ်ဖဲန့ၣ် မဲာ်တအံၤသးတဆံးကီးဘၣ်, အီၣ်ဘၣ်အီဘၣ်အိၣ်ဘၣ်မုာ်မုာ်ခုၣ်ခုၣ်အသိးန့ၣ်ဒီး ကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်ဒီးအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိးန့ၣ်ဒီး ကစၢ်ယွၤဧၢ, အဝဲသ့ၣ်တဖၣ်လၢတၢ်မၤလိမၤဒိးအပူၤစ့ၢ်ကီးန့ၣ်ဒီး ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ လၢတၢ်မၤလိတၢ်ဒ့တၢ်အူမ့ၢ်ဂ့ၤ, လၢတၢ်မၤလိလၢ line ဖီခိၣ် တၢ်ကူၣ်ဘၣ်ကူၣ်သ့လၢအဝဲသ့ၣ်တဖၣ်မၤလိန့ၢ်ဝဲသ့ၣ်တဖၣ်စ့ၢ်ကီးန့ၣ်ဒီး မုၢ်တနံၤကကဲထီၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်ပှၤခိၣ်ပှၤနၢ်, မၤလၤမၤကပီၤဘၣ်ဒံးကစၢ်သးဘိယွၤလၢတၢ်မူအပူၤဒီးကဲထီၣ်ဘၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်လၢကစၢ်သးဘိယွၤ အလၤကပီၤအဂ့ၢ်ကသ့န့ၣ် ဆိၣ်ဂ့ၤက့ၤအီၤတက့ၢ်. ပသရၣ်မုၣ်စ့ဒိၣ်လၢတၢ်မၤသကိးတၢ်လၢတၢ်အံးထွဲကွၢ်ထွဲဖိလံၤပာ်ပူၤစ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိအဂီၢ်သးဘိလၢဘၣ်ထွဲဒီးအမ့ၢ်ဂ့ၤ, ဖိမုၣ်ခံဂၤလၢမၤသကိးတၢ် လၢတၢ်ဘၣ်ထွဲမုာ်သကိးသးမ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပအိၣ်စ့ၢ်ကီးဒီး ပဆီၣ်တံၢ်သီတၢ်အိၣ်ဖှိၣ်တၢ်ဆါတၢ်ပှ့ၤအကျါတဖျၢၣ်လီၤ. မ့ၢ်တၢ်လၢအကဲဘျုးကဲဖှိၣ်စ့ၢ်ကီးဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးလီၤ. ဆိၣ်ဂ့ၤက့ၤဖိလံၤလၢမၤသကိးတၢ်လၢတၢ်ဆါတၢ်ပှ့ၤအကျါတဖျၢၣ်အပူၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ပီးတၢ်လီဒ်အမ့ၢ်ဝဲဒၣ်တၢ်အီၣ်တၢ်အီ တမံၤဘၣ်တမံၤ တၢ်ဆါတၢ်ပှ့ၤလၢအကလုၢ်ဒၣ်ဝဲ တမံၤဘၣ်တမံၤန့ၣ်န့ၣ်ဒီး ပှၤလၢဟဲနုာ်လီၤဟးထီၣ်ကိးဂၤဒဲးလၢဟဲပှ့ၤတၢ်မ့ၢ်ဂ့ၤ, ဘၣ်ထွဲမုာ်သကိးသးမ့ၢ်ဂ့ၤ, ကမ့ၢ်တၢ်ဘၣ်ထွဲလၢစရီ တၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးပကျါတဖျၢၣ်အံၤန့ၣ် ကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်စ့ၢ်ကီးဝဲဒၣ် လၢပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, လၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးပှၤပၢၤစ့သ့ၣ်တဖၣ်လီၤ. မ့ၢ်ပှၤလၢအကါဒိၣ်စ့ၢ်ကီးလၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး ပဃ့ကညးလၢကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ်လၢတၢ်မၤသကိးတၢ် ကစၢ်ယွၤနာ်န့ၢ်အီၤ, ဒီးတၢ်အိၣ်ဖှိၣ်ခိၣ်နၢ်နာ်န့ၢ်အီၤအဃိဒီး အဝဲသ့ၣ်တဖၣ်မၤဘၣ်တၢ်သးခုကစီၣ်တၢ်ဖံးတၢ်မၤလၢတၢ်ပၢၤကျိၣ်ပၢၤစ့ တမံၤအံၤစ့ၢ်ကီးန့ၣ် မ့ၢ်တၢ်လၢအကါဒိၣ်ဝဲအဃိဒီး ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤသးလၢမ့ၢ်ကစၢ်ယွၤအတၢ်ဃုထၢ, ကစၢ်ယွၤနာ်န့ၢ်အဃိဒီး ကမၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသး, မၤဝဲလၢတၢ်သူၣ်တီသးရၤ, မၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်တီတၢ်လိၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, ဒ်န့ၣ်အသိးနဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုအံၤဒီး ပသ့ၣ်ညါဆၢက့ၤလၢဆၢကတီၢ်ခဲအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ လၢကဘှီလဲၤထီၣ်စ့ၢ်ကီးသရိာ်ကပၤ, ဒ်သိး မိၢ်ပၢ်သူၣ်က့သးပှၢ်တနီၤ လၢ စုဆါခီၣ်ဆါဟးတဃီၤ လၢသူၣ်က့သးပှၢ်ကတီၢ် လၢကဟဲဒီးဘူၣ်ထီၣ်ဘါယွၤအဂီၢ် တၢ်လီၢ်တၢ်ကျဲလၢဘၣ်တၢ်မၤလဲၤထီၣ်အီၤစ့ၢ်ကီးန့ၣ်ဒီး တၢ်လၢာ်ဘူၣ်လၢာ်စ့ၤဒ်န့ၣ် တၢ်တယာ်ကလၢာ်ဝဲဒၣ်အကလီၢ် 200 ဃၣ်ဃၣ်. အဃိန့ၣ်န့ၣ်ဒီး ကမၤကွံာ်ဝဲဒၣ် aircon သ့ၣ်တဖၣ် TV သ့ၣ်တဖၣ် လၢပှၤဟဲဘါယွၤသ့ၣ်တဖၣ်ဒီးကဆ့ၣ်နီၤ ဒီးဘူၣ်သကိးဘါသကိးယွၤအဂီၢ်အဃိဒီး တၢ်လၢာ်ဘူၣ်လၢာ်စ့ၤမ့ၢ်အိၣ်ထဲလဲၣ်ဘၣ်ဆၣ်သနာ်က့ဒီး ပနာ်လၢ ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ တၢ်လိၣ်နီၢ်နီၢ်အဃိဒီး ဒ်ခိၣ်နၢ်တဖၣ်အိၣ်ဒီး တၢ်သုးတၢ်ကျဲၤအသိးခဲအံၤ ဘၣ်တၢ်စးထီၣ်အီၤလံအဃိဒီး ပနာ်လၢကစၢ်ယွၤကွၢ်က့ၤ ဆိၣ်ဂ့ၤဆိၣ်ဝါက့ၤပှၤမၤတၢ်ဖိသ့ၣ်တဖၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်တီဘၣ်တၢ်ကိးက့ၤဝဲဒၣ် တုၤလၢတၢ်သူၣ်ထီၣ်ဘှီထီၣ်တမံၤအံၤဝံၤဝဲတစု တၢ်ခဲလၢာ်ပကွၢ်ကဒါက့ၤမ့ၢ်လၢယွၤအတၢ်ဆိၣ်ဂ့ၤ တုၤလၢကဘၣ်တၢ်ပာ်စီဆှံအီၤဒီး ဆိးကါအီၤဒၣ်လဲာ်န့ၣ်ဒီး ယွၤအပှၤဂီၢ်မုၢ်သ့ၣ်တဖၣ်ကဟဲဒီးရ့လိာ်မုာ်သကိးသးလၢတၢ်ဘူၣ်သကိးဘါသကိးယွၤ ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုအလၢအပှဲၤကသ့ ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါခီဖျိလၢ တၢ်အိၣ်ဖှိၣ်တဖုလၢတၢ်မၤသကိးတၢ်လီၤ. အိၣ်စ့ၢ်ကီးဒီးနွံဂၤတသီန့ၣ်န့ၣ်ဒီး တၢ်မၤလိကစၢ်ယွၤအကလုၢ်ကထါလံာ်စီဆှံ လၢဟံၣ်လၢကရူၢ်သ့ၣ်တဖၣ်, ဒီးပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲဒၣ် မ့ၢ်ပှၤလၢမၤဝဲအဂ့ၤကတၢၢ် ဒီးဟ့ၣ်လီၤတ့ၢ်လံအသး လၢဖိလံၤသ့ၣ်တဖၣ် ကမၤလိနၢ်ဟူဘၣ်ယွၤအကလုၢ်ကထါ အီၣ်ဘၣ်သးအတၢ်ဂံၢ်တၢ်ဘါအသိးန့ၣ်ဒီး ဒ်ခိၣ်နၢ်တဂၤအသိးန့ၣ်ဒီး ဟ့ၣ်လီၤအဆၢကတီၢ်အသိးန့ၣ်န့ၣ်ဒီး ပနာ်လၢကရူၢ်ဖိလံၤသ့ၣ်တဖၣ် လၢမၤလိတၢ် လၢ 7:1 သီန့ၣ် ညါမိၢ်အဟံၣ် ဒီးမုၢ်ခံနံၤန့ၣ်န့ၣ်ဒီး လၢညါကနဲထူမိၢ်အဟံၣ် အဃိဒီးကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကရူၢ်ဖိလံၤလၢဟဲဒီးမၤလိတၢ်ကိးဂၤဒဲးစ့ၢ်ကီး ကသးခုဝဲ ကဆၢအီၣ်ယွၤအကလုၢ်ကထါ, ဒီးမၤလိဝဲဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု သးအဂံၢ်ဘါလၢလၢပှဲၤပှဲၤ, ဒီးလၢတၢ်မၤသကိးတၢ်ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်စ့ၢ်ကီးန့ၣ်ဒီး ကမ့ၢ်ကရူၢ်ဖိသ့ၣ်တဖၣ်လၢပာ်ဖှိၣ်ထီၣ်သကိးသးဒီးမၤသကိးတၢ်လၢတၢ်အဲၣ်တၢ်ကွံအပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးမုၢ်ခံနံၤဟါခီအိၣ်စ့ၢ်ကီးဒီး သးစၢ်တၢ်မၤလိ ခီဖျိလၢပပုၢ်ဒ့ခွါသရၣ်ဟ့ၣ်သါဒီး မးမူၡံနီၢ်ကစၢ်ဒၣ်ဝဲလၢတၢ်ဟ့ၣ်လီၤသးလၢတၢ်မၤသကိးတၢ် အိၣ်ဒီးတၢ်သုးတၢ်ကျဲၤတၢ်သိၣ်လိဖိလံၤတဖၣ်လၢယွၤအကလုၢ်ကထါအသိး တနွံဘၣ်တနွံလဲၤခီဖျိဒီး သုးကျဲၤတ့ၢ်လံဝဲအဂ့ၤကတၢၢ်အသိး ကစၢ်ယွၤကစိာ်ဆှၢခီဖျိဒံး ပတၢ်မၤလိလၢမုၢ်ခံနံၤဟါခီလၢသးစၢ် အတၢ်မၤလိအံၤန့ၣ်န့ၣ် ကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်ဒံးဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးမုၢ်သၢနံၤဟါခီအိၣ်စ့ၢ်ကီးဒီး နွံဖးဖီတၢ်ဘူၣ်တၢ်ဘါ ကိးမုၢ်နွံဒဲး, ဒီးဒ်န့ၣ်အသိးမုၢ်လွံၢ်နံၤဟါခီအိၣ်စ့ၢ်ကီးဒီး တၢ်မၤလိကစၢ်ယွၤအကလုၢ်ကထါလံာ်စီဆှံ ကိးမုၢ်နွံဒဲး, ဒီးဒ်န့ၣ်အသိးမုၢ်ဃုနံၤအိၣ်စ့ၢ်ကီးဒီး Sunday School, Saturday School လၢမ့ၢ်ဒၣ်ဖိသၣ်သ့ၣ်တဖၣ်လၢကမၤလိမၤဒိးဘၣ်စ့ၢ်ကီးတၢ်လၢ ကမၤလိဘၣ်စ့ၢ်ကီးဝဲဒၣ်ထူကလုၢ်ယွၤကထါ တၢ်မ့ၢ်တၢ်တီသ့ၣ်တဖၣ်အသိးန့ၣ်ဒီး ကစၢ်ယွၤဧၢ, ပသရၣ်မုၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသးမ့ၢ်ဂ့ၤ, ဖိမုၣ်ဖိခွါလၢဟဲဒီးမၤလိတၢ်မ့ၢ်ဂ့ၤ, တနွံဘၣ်တနွံဘၣ်ဟ့ၣ်ထီၣ်ဝဲဒၣ် ဒီးမၤလၤကပီၤတ့ၢ်လံကစၢ်သးဘိယွၤအတၢ်သ့တၢ်လၢ်သ့ၣ်တဖၣ်အသိးန့ၣ်ဒီး ပထံၣ်ဒီးကဲဘျုးကဲဖှိၣ်စ့ၢ်ကီးဝဲအဃိဒီး ပဆၢဂ့ၤဆၢဝါဘၣ်စ့ၢ်ကီးဖိမုၣ်ဖိခွါဆံးသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်ဝဲဒၣ် ကစၢ်ယွၤအကလုၢ်ကထါတၢ်ချံတၢ်သၣ်အံၤမုၢ်တနံၤ ခီဖျိလၢယွၤအဘျုးအဖှိၣ်အဃိန့ၣ် တၢ်ချံအံၤန့ၣ်ကမူဒီး ကကဲဘျုးကဲဖှိၣ်ဒီးကသူၣ်ထီၣ်သၣ်ထီၣ်ဒံးဝဲဒၣ်, ဒီးဖိမုၣ်ဖိခွါတဖၣ်မုၢ်တနံၤကကဲထီၣ်ဘၣ်စ့ၢ်ကီးခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်သးဘိယွၤ အဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် မၤစၢၤန့ၣ်တက့ၢ်. မုၢ်ဃုနံၤဟါခီအိၣ်စ့ၢ်ကီးဒီး တၢ်မၤလိကစၢ်ယွၤအကလုၢ်ကထါခီဖျိလၢ မးမူလ့နီၢ်ကစၢ်ဒၣ်ဝဲ လၢတၢ်ဟ့ၣ်ခီဟ့ၣ်နီၤစ့ၢ်ကီး ပဝဲပိာ်မုၣ်ကရၢ ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, ပၢ်လၢအဟဲသ့ၣ်တဖၣ်မ့ၢ်ဂ့ၤ, မ့ၢ်တၢ်လၢအကဲဘျုးကဲဖှိၣ်စ့ၢ်ကီးဝဲလီၤ. ဒီးဒ်န့ၣ်အသိးဖဲပမၤလိဝဲဒၣ်တၢ်မၤလိကစၢ်ယွၤအကလုၢ်ကထါဝံၤဒီးအိၣ်စ့ၢ်ကီးဒီး ပိာ်မုၣ်ကရၢတၢ်ဘူၣ်တၢ်ဘါစ့ၢ်ကီးလီၤ. ကိးမုၢ်နွံဒဲးပအိၣ်ဒီးပတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးအိၣ်ဘှံးနံၤန့ၣ်အိၣ်စ့ၢ်ကီးဒီး ဂီၤခီတၢ်အုၣ်သးလၢပှၤတဂၤဘၣ်တဂၤအတၢ်လဲၤခီဖျိ, ဒီးဂံၢ်ထီၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, မုၢ်ဆါခီအိၣ်စ့ၢ်ကီးဒီးတၢ်စံၣ်တဲၤတဲလီၤ ဖးဒိၣ် လၢခီဖျိလၢပသရၣ်ဒိၣ်မ့ၢ်ဂ့ၤ, မ့တမ့ၢ်ဒီးသရၣ်တမှံၤတဂၤဂၤမ့ၢ်ဂ့ၤ, တုၤလၢဟါခီ ဝဲၤကျိၤသးစၢ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒၣ်လဲာ်, ကိးမုၢ်နွံဒဲးပထံၣ်ဘၣ်လၢတၢ်ရဲၣ်တၢ်ကျဲၤတဖၣ်န့ၣ်ဒီး လၢအကတီၢ်ဒၣ်ဝဲစုာ်စုာ်န့ၣ်ဒီး ခီဖျိလၢယွၤအဘျုးအဖှိၣ်အဃိဒီး ကမ့ၢ်တၢ်လၢဟဲစိာ်ထီၣ်န့ၢ်ပှၤကိးဂၤဒဲး တၢ်သူၣ်ခုသးခုတၢ်သူၣ်မံသးမုာ် လၢပထံပကီၢ်တကးဘၣ်လၢထံဂုၤကီၢ်ဂၤ မိၢ်ပၢ်ခိၣ်နၢ် လၢဘူၣ်သကိးဘါသကိးယွၤဒီးပှၤကိးဂၤဒဲးအဂီၢ်စ့ၢ်ကီး ကမ့ၢ်တၢ်လၢ အကဲဘျုးကဲဖှိၣ်စ့ၢ်ကီးဝဲကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနမံၤနဖှိၣ်ဒိၣ်မးလၢနဆိၣ်ဂ့ၤက့ၤ ပသရၣ်ဆိဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် လၢတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲဟဲဒီးဟ့ၣ်ပှၤတၢ်သိၣ်လိလၢတဂီၤညါအံၤ ဝံၤဒီးအဝဲအိၣ်ကတဲာ်ကတီၤစ့ၢ်ကီးအသး နကဘၣ်လဲၤကဒီးဝဲဒၣ်ဆူညါတကတီၢ်, ကစၢ်ကဆှၢအီၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ သိလ့ၣ်တၢ်လဲၤတၢ်က့ၤ ကပူၤဖျဲးဒီးထံကီၢ်တၢ်တီမၤတံာ်တာ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးကလုာ်ကလုာ် ကစၢ်အကလုာ်ကသူၣ်ဒဲးဝးတရံးက့ၤအီၤ, ဆှၢဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလဲၤသကိးတၢ်ဒီးကိးဂၤဒဲး ကမၤဘၣ်တၢ်သးခုကစီၣ်တၢ်ဖံးတၢ်မၤ, ကဲထီၣ်ဘၣ်စ့ၢ်ကီးပှၤအုၣ်သးအဂ့ၤကတၢၢ်လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ပဃ့တၢ်လၢတၢ်အိၣ်ဖှိၣ်တဖုအံၤအဂီၢ်လီၤ. တၢ်လၢအလိၣ်အကြၢးဒီးအီၤကိးမံၤဒဲးန့ၣ် အိၣ်တဒၢတသ့ဘၣ် ကစၢ်ထံၣ်ဒီးသ့ၣ်ညါလီၤ. မၤလၢမၤပှဲၤက့ၤ ပတၢ်အိၣ်ဖှိၣ်အတၢ်လိၣ် ဒီးဆှၢကဒီးပတၢ်အိၣ်ဖှိၣ်တဖုအံၤဆူညါ ကကဲထီၣ်တၢ်ဆိၣ်ဂ့ၤအကျဲစၢၤတၢ်အုၣ်သးအဂ့ၤကတၢၢ်, ဒီးကကဲထီၣ်ဘၣ်စ့ၢ်ကီးဒ် တၢ်ဆိၣ်ဂ့ၤအကျဲစၢၤလၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်ဒ်အမ့ၢ်ဝဲဒၣ် ပှၤဘၣ်သုးလီၢ်သုးကျဲ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်, ဒီးပကမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤဆူညါအါအါ, လၢနဘီနမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂ့ၢ်သ့ၣ်န့ၣ် မၤစၢၤန့ၣ်တက့ၢ်. ပဃ့တၢ်လၢကစၢ်သးဘိယွၤ တမ့ၢ်တၢ်လၢတၢ်ပှဲၤဘၣ်ဆၣ်နာ်က့ဒီး ပှၤလၢအမၤလၢမၤပှဲၤက့ၤပတၢ်လိၣ်ပတၢ်မုာ်န့ၣ် သးလီခဲလၢာ်သ့ မ့ၢ်ဒၣ်ထဲကစၢ်သးဘိယွၤအသိး ပဒိၣ်ပၢဒီးအလီၢ်က့ၤပနီၢ်ခိနီၢ်သး ပတၢ်ဆၢကတီၢ်ပတၢ်အိၣ်ဖှိၣ်တဖုဆူကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤကဒီးပတၢ်အိၣ်မူဆူညါဒ်တၢ်ဘၣ်နသး လၢခရံာ်ကစၢ်မံၤအဃိပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပကပိာ်ထွဲထီၣ်အခံလၢတၢ်ထုကဖၣ်အသီကဒီးတခါမ့ၢ်နီၤ, ပကမၤအီၤခံခါတဘျီဃီ, တၢ်ထုကဖၣ်အသီတခါန့ၣ် တၢ်ထုကဖၣ်အကလုာ်ကလုာ်, ပှၤလၢကတီခိၣ်ရိၣ်မဲဒီးဆှၢပှၤန့ၣ် ကမ့ၢ်ဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲန့ၣ်လီၤ. တလါဘၣ်တလါန့ၣ်ဒီး ပအိၣ်ဒီးပတၢ်ထုကဖၣ် လၢပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်လၢပာ်ဖျါထီၣ်တၢ်ထုကဖၣ်လၢ ဟဲဒီး ဒုးသကိး ဒုးတၢ်အီၣ်တၢ်ထုကဖၣ်လၢတၢ်လီၢ်စီဆှံပူၤမ့ၢ်ဂ့ၤ, ပဒီပုၢ်ဝဲၢ်မိၢ်ပၢ်လၢအိၣ်လၢ Zoom မ့ၢ်ဂ့ၤ, လၢ Facebook Live မ့ၢ်ဂ့ၤ သ့ၣ်တဖၣ်မ့ၢ်နီၤ, အဝဲသ့ၣ်တဖၣ် YouTube အဝဲသ့ၣ်တဖၣ်လၢပာ်ဖျါထီၣ်တၢ်ထုကဖၣ်အဂ့ၢ်သ့ၣ်တဖၣ်န့ၣ်ဒီး ပသရၣ်ဒိၣ်နီၢ်စၢ်ဒၣ်ဝဲကဘါထုကဖၣ်န့ၣ်လီၤ. အဃိန့ၣ်ဒီး အခဲအံၤပဟ့ၣ်တၢ်ဆၢကတီၢ်လၢ ပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ကပာ်ဖျါထီၣ်တၢ်ထုကဖၣ်န့ၣ်လီၤ. ဖဲန့ၣ်အခါန့ၣ် ပကသးဝံၣ် တၢ်သးဝံၣ်တယုၢ်နီၤ, ပကသးဝံၣ် ကမျၢၢ်ထါသးဝံၣ်တယုၢ် လၢထါသးဝံၣ်နီၣ်ဂံၢ် 51 န့ၣ် ဂံၢ်နတၢ်ဆိၣ်ဂ့ၤတဖၣ် အိၣ်ဝဲဒၣ်လွံၢ်ဆၢ, ပကသးဝံၣ် မ့ၢ်ဝံၤဒီး ပကဟ့ၣ်တၢ်ဆၢကတီၢ် လၢယွၤအပှၤဂီၢ်မုၢ်သ့ၣ်တဖၣ်လၢတနံၤညါအံၤနုာ်လီၤ ဒီးဘူၣ်သကိးဘါသကိး ပှၤတၢ်ဒီးပဝဲသ့ၣ်တဖၣ်အီၤနီၤ, လၢအိၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤန့ၣ် တၢ်ထုကဖၣ်လၢ အဝဲသ့ၣ်တဖၣ်အဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်တမံၤလၢ်လၢ်န့ၣ်ဒီး ပာ်ဖျါထီၣ်သ့ဝဲဒၣ်န့ၣ်လီၤ. မ့ၢ်ဝံၤဒီး လၢတၢ်ထုကဖၣ်အဂ့ၢ်သ့ၣ်တဖၣ်အံၤန့ၣ်ဒီး ပသရၣ်ဒိၣ်နီၢ်စၢ်ဒၣ်ဝဲ ကဘါထုကဖၣ်ဝဲဒၣ်န့ၣ်လီၤ. ခဲအံၤ ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်နီၣ်ဂံၢ် 51 ဂံၢ်နတၢ်ဆိၣ်ဂ့ၤတဖၣ်. တၢ်သးမုၢ်လၢပဆံဆၢလၢပနၤ, တၢ်ဟးဂီၤဆိကမိၣ်တၢ်ခဲလၢာ်လီၤဘၣ်, တမံၤဘၣ်တမံၤဂံၢ်တၢ်ဆိၣ်ဂ့ၤဘၣ်နၤ, ယွၤတၢ်မၤနကထံၣ်ဒီးကမၢကမၣ် ဂံၢ်တၢ်ဆိၣ်ဂ့ၤတမံၤဘၣ်တမံၤ, ဂံၢ်တၢ်ဆိၣ်ဂ့ၤယွၤမၤတၢ်နထံၣ်, ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ် လီၤဘှံးလၢတၢ်မၤယိၤအတၢ်ဝံဃၢ, တုၤဆူညါလၢနမၤဝံဃၢကဲဆိးဧါ, တမံၤဘၣ်တမံၤဂံၢ်တၢ်ဆိၣ်ဂ့ၤဘၣ်နၤ, နကသးဝံၣ်မုၢ်နံၤဟဲဘၣ်နၤတဖၣ် ဂံၢ်တၢ်ဆိၣ်ဂ့ၤတမံၤဘၣ်တမံၤ, ဂံၢ်တၢ်ဆိၣ်ဂ့ၤယွၤမၤတၢ်နထံၣ်, ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ်, ဟဲနထံၣ်ပှၤအိၣ်နီၢ်ခိတၢ်ထူးတီၤ, ခရံာ်အလီၢ်ထူးတီၤအါမးန့ၣ်သ့ ဆိၣ်ဂ့ၤယွၤမၤတၢ် နထံၣ် ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ ယွၤမၤတၢ်အါဘၣ်လၢနဂီၢ်နကထံၣ်. လၢတၢ်သဘံၣ်ဘျုးအဂ့ၢ်စှၤဂ့ၤအဖၢ တၢ်ဟးဂီၤတဂ့ၤအိၣ်ဒၣ်လၢယွၤတၢ်ပၢ တၢ်တစံးဘၣ်ဒၣ်ကလုာ်ကမၤစၢၤ ဒီးမၤမုာ်နသးတုၤလၢနကျဲကတၢၢ် ဂံၢ်တၢ်ဆိၣ်ဂ့ၤတမံၤဘၣ်တမံၤ ဂံၢ်တၢ်ဆိၣ်ဂ့ၤယွၤမၤတၢ် နထံၣ် ဂံၢ်တၢ်ဆိၣ်ဂ့ၤ တမံၤဘၣ်တမံၤ ယွၤမၤတၢ်အါမးလၢနဂီၢ်နကထံၣ်. တၢ်ဘျုးလီၤ. ခဲအံၤပလီၢ်က့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ပသးခုလၢကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါ လၢပကဘူၣ်ထီၣ်ဘါယွၤ ဒီးဒိၣ်ကတၢၢ်ဘါထုကဖၣ်ဘၣ် လၢကစၢ်အဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ, ဒီးလၢပသိးပကျါန့ၣ် ပဒီပုၢ်ဝဲၢ်လၢအဲၣ်ဒိးပာ်ဖျါထီၣ်တၢ်ထုကဖၣ်သ့ၣ်တဖၣ် ပကပာ်ဖျါထီၣ်သကိးတၢ်ထုကဖၣ်စ့ၢ်ကီးန့ၣ်လီၤ. အဃိန့ၣ် ပကဟ့ၣ်ဆိတၢ်ပျဲလံတကပၤ ပှၤလၢအဲၣ်ဒိးပာ်ဖျါတၢ်ထုကဖၣ်အဂ့ၢ် အိၣ်တဂၤဂၤဒံးဧါ လၢပဝဲကမျၢၢ်အကျါန့ၣ်. ပဒီပုၢ်ဝဲၢ်ခွါပီလူး အဝဲအိၣ်ဒီးကလံၤမၤတံာ်တာ်အီၤ နှလုံးတော်သွေးတိုး အဝဲအိၣ်လၢထံဘၣ်လီၢ်, ထံဘၣ်လီၢ်န့ၣ်လီၤ. ပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. အိၣ်ဒံးဧါ. ဒ်နၤန့ၣ် အပိာ်မုၣ်ပိာ်ခွါ, အၤမ့ၣ်, ကဲကိးဒဲး လၢပနဲၣ်ကိမ့ၢ်နီၤ ပဒုးအိၣ်ထီၣ်ဒ်တၢ်မၢလီၤသီတခါအဂီၢ် ပတၢ်စၢၣ်ထီၣ်လံမ့ၢ်နီၤ, စဲးဖိစဲးဖိ, လိၣ်ဘၣ်တၢ်ထုကဖၣ်ဒိၣ်ကတၢၢ်လီၤ ပှၤကိးဂၤဒဲး. အိၣ်ဒံးဧါ. လၢပဝဲတၢ်ဘါထု ပှၤလၢအဲၣ်ဒိးပာ်ဖျါထီၣ်တၢ်ထုကဖၣ် အခဲအံၤန့ၣ်မ့ၢ်ဝဲဒၣ် ပဝဲကိးဂၤဒဲးအဆၢကတီၢ်လၢပကဘါထုကဖၣ်သကိးအဃိန့ၣ်, မ့ၢ်တဲလၢပတၢ်ဘါထုန့ၣ်အိၣ်ဝဲဒၣ် ပဝဲဒီပုၢ်ခွါပီလူးအဂီၢ်တခါ, အဲၣ်ဒံနၤအဂီၢ်တခါ, ဒီးပဲနွဲၣ်ကိလၢကဒုးအိၣ်ဒီးတၢ်မၢလီၤအသီတခါန့ၣ်လီၤ. တၢ်ဘျုးလီၤ. ပကလဲၤကဒီးလၢ Zoom meeting အပူၤ, ပထံၣ်ဘၣ်ညါလၢာ်သီ အဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်လီၤလီၤဆီဆီအိၣ်ဧါ. ညါလၢာ်သီ နညါအမ နမအဲကလံၤတသီၣ်ဘၣ်. ပတနၢ်ဟူအညါကလုာ်အမဲာ်, ပထံၣ်ဒၣ်အညါအဂီၤ, ဖံဖံအဂီၤဒီး ဖံဖံအတၢ်ဟူးတၢ်ဂဲၤလီၤ အကလုၢ်အီၤတသီတဝၢ်ဘျီဝဲန့ၣ် ပဒီတလိၤကီးဘၣ်. နတဲကွၢ်အသီတဘျီန့ၣ်, နၢ်ဟူ နၢ်ဟူ ကနၣ် very good. ယဲန့ၣ် ဒ်သိးလၢမီတီကါလီၤ နကဘၣ် body engine ဆၣ်အီၤလီၤ. မ့ၢ်မ့ၢ်. ယအၢၣ်လီၤတၢ်လၢကစၢ်ယွၤအစုပူၤလီၤ ဖဲသရၣ်ဃ့အဲၣ်ဒိးဃ့ဃ့ဒံးယၤလီၤ. မ့ၢ်. တၢ်လဲၤသီနီၤ. တၢ်ဘျုး တၢ်ဘျုး. တၢ်ဘျုး တၢ်ဘျုး. ကဲ ဖံဖံဟ့ၣ်စံအီၤ ဖံဟ့ၣ်စံဒီးဖုဖီအီၤ. ဖံဟ့ၣ်စံလၢတအိးထီၣ် mic ပူၤ, လၢတအိးထီၣ် mic ဒံးပူၤ ဖံဟ့ၣ်စံ. ခဲအံၤန့ၣ် တၢ်လီၤဆီတအိၣ်နီတမံၤဘၣ် သရၣ် အိၣ်ဒၣ်တၢ်စံးဘျုးစံးဖှိၣ်လီၤ. ထဲနဆိၣ်ဂ့ၤဆိၣ်ဝါပှၤကိးဂီၤဒဲးဒီး အိၣ်ထဲတၢ်ဆိၣ်ဂ့ၤလီၤ. တၢ်ဘျုးလီၤ ဖံဖံဟ့ၣ်စံ. ဒီးပထံၣ်ဘၣ်ဝဲဒၣ် ညါအါထု အဲၣ်ဒိးပာ်ဖျါတၢ်ထုကဖၣ်ဂ့ၢ်အိၣ်ဒံးဧါ သရၣ်မုၣ်အါထု. ဟါမၢ်ယၤ Redmi နီၤ Redmi 6 Pro. မ့ၢ်တအိၣ်လၢၤဘၣ်ဒီး ပဝဲသ့ၣ်တဖၣ် ပကလဲၤလၢတၢ်ထုကဖၣ်လီၤ. အဲၣ်ဒိးဃ့သကွံာ်ကညးဒီပုၢ်ဝဲၢ်သ့ၣ်တဖၣ်လီၤ. ပဝဲတနံၤညါအံၤ တၢ်ထုကဖၣ်ဒီပုၢ်ဝဲၢ်လၢအဘါသကိးတၢ်လၢ line သ့ၣ်တဖၣ်ဒီး သုကဘၣ်ဝံသးစူၤတၢ်တစဲးဖိ, ဘၣ်မနုၤလဲၣ်ဆို ပှၤမ့ၢ်တိၢ်က့ၤဟ့ၣ်ဒီးအကလုၢ်အသီၣ် ကံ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 နုာ်လီၤဝဲဒၣ်လၢ တၢ်ပူၤလီၤ. ဒီးမ့ၣ်အူအါမံၤလီၤဒ်တၢ်ဂီၤန့ၣ် မၤသးလၢဃ့ၢ်ဝဲဒၣ် ဃ့ၢ်ဝဲဒၣ်ဒ်သိးဆၣ်ပံာ်လ့ နာ်က့တဘျးဖိတဘျးဖိလီၤ. ပမ့ၢ်ဝံသးစူၤဒီးပလဲၤခီဖျိသ့လီၤ. အဃိန့ၣ် မ့ၢ်ဝဲဒၣ်ပတၢ်ဃ့သကွံာ်ကညးလီၤ. အဒိၣ်ကတၢၢ်ဒ် ပကဃ့သကွံာ်ကညးကစၢ်ယွၤ လၢတနံၤညါအံၤ ဆှၢတ့ၢ်လံပှၤ တဝာ်ပူၤဒီးပတၢ်ရဲၣ်တၢ်ကျဲၤဒ် အနီၢ်မဆါခီက့ၤန့ၣ် ပတံၤသးဒ်ဒီးဒူၣ်ဖိထၢဖိ ပဝဲသ့ၣ်တဖၣ်ခံန့ၣ် ရဲၣ်လီၤကျဲၤလီၤ ဘၣ်ဆၣ်ခီဖျိလဲၤဆှၢဒၣ်ပှၤဆါ ဒီးတဟါညါအံၤန့ၣ် ပကအိၣ်စ့ၢ်ကီးတၢ်သိၣ်လိခံခါတခါ တၢ်ထုကဖၣ်သ့ၣ်တဖၣ်ဒ် ဒီးခီဖျိဒီးတၢ်ပာ်စီဆှံသးတၢ်ဘါန့ၣ် ပမၤဝဲဒၣ်တဂၤလီၤ. ဘၣ်ဆၣ်တဟါညါတၢ်ပာ်စီဆှံသးတၢ်ဘါန့ၣ် ပမူဟ့ၣ်ဒါဝဲဒၣ်သရၣ်မုၣ်ဒါတဂၤ သရၣ်မုၣ်မူလ့တဂၤ အဝဲသ့ၣ်တဖၣ်ကတီခိၣ်ရိၣ်မဲဒၣ်ခံဂၤအဃိန့ၣ် မ့ၢ်ဝဲဒၣ်တၢ်တခါ လၢပဝဲသ့ၣ်တဖၣ်တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်တ့ၢ်ဝဲဒၣ်ဒ် ဒီးပဝဲတနံၤညါအံၤ တၢ်အိၣ်လၢကစၢ်ယွၤအမဲာ်ညါ ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး ကမ့ၢ်စ့ၢ်တနံၤဂီၤ 9 နၣ်ရံၣ်န့ၣ် ပဖုကျိၣ်တစ့ပၢ် အဝဲဒၣ်ပှၤကဟဲပာ်ထီၣ်ဝဲဒၣ် အဝဲဃ့ဝဲဒၣ် လၢမဲာ်ညါအိၣ်လၢကၠိမဲာ်ညါတခါဒ် အဝဲဒ်မ့ၢ်ပှၤလၢအအိၣ်တ့ၢ်လၢကၠိကရၢလီၤ. ဒီးအဝဲဒၣ် တချုးလၢအဝဲဒၣ်စူးကွံာ်သးန့ၣ် ဃ့ဝဲဒၣ်သးမံသံန့ၣ် ဟဲပာ်ထီၣ်လၢတၢ်ဘါအဲၣ်ကၠိသ့ဧါသ့ အဃိကမ့ၢ်စ့ၢ်ကီး 9 နၣ်ရံၣ်န့ၣ် ကအိၣ်ဒီးတၢ်ဘူၣ်ထီၣ်ဘါထီၣ်တၢ်ဘူၣ်တၢ်ဘါလၢခံကတၢၢ် လၢပဒုးသရၣ်ပဖုကျိၣ်တစ့ပၢ် လၢဝဲဒၣ်တၢ်ဘါလၢခံကတၢၢ်စ့ၢ်ကီးအဃိ ပကသ့ၣ်နီၣ်ဘါထုကဖၣ်ဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီး ဒီးပအိၣ်ဒီးပဒီပုၢ်ဝဲၢ်မ့ၢ်ဟဲမုာ် မ်ကဝဲဒၣ်ပာ်ဖျါထီၣ်တၢ်ထုကဖၣ် လၢပကသ့ၣ်နီၣ်ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီးန့ၣ် ပထံၣ်ဘၣ်တၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ဒီပုၢ်ဝဲၢ်သ့ၣ်တဖၣ် ပကဘါထုကဖၣ်စ့ၢ်ကီး ဒီးခဲမုၢ်ဆ့ၣ် အခီ ပမိၢ်ဖဲဟဲကတုၤ လၢကဘၣ်ဟဲဟ့ၣ်ခီဟ့ၣ်နီၤ တၢ်မၤဂ့ၤဒီးတၢ်အိၣ်ဖှိၣ်ခွါယဲၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ် ဒီးပကဘါထုကဖၣ်စ့ၢ်ကီး တနံၤညါအံၤလၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ် တၢ်ခဲလၢာ်အံၤ ကစၢ်ယွၤကမၤတၢ်အဂီၢ်န့ၣ် သ့ၣ်နီၣ်ဘါထုကဖၣ်လီၤ. ကဲဘါထုကဖၣ်သကိး မၤဒ်သိးမ်ကဲသရၣ်တၢ်မျၢ်စ့ဟး တဲဒၣ်ဘါထုကဖၣ် ဘါထုကဖၣ် ဆၢထၢၣ်ဘါထုကဖၣ် ကၠိဖိတနီၤဘါထုကဖၣ် ဆၢထၢၣ်တဆံးနီၤလၢ မံဘၣ်သးလၢတၢ်ဆၢထၢၣ် အဃိန့ၣ် ပ ကဘါထုကဖၣ်, ဘါထုကဖၣ်ဝံၤဒီး ပကလဲၤဒ်သရၣ်တၢ်ကျဲဝဲဒၣ်အသိးစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. ပမ့ၢ်ကွၢ်လၢဂီၤခီ 5 နၣ်ရံၣ် တုၤလၢအခဲအံၤ ပကနၣ်ဘၣ်ကစၢ်အတၢ်စံၣ်တဲၤတဲလီၤလီၤဆီဒၣ်တၢ်ဖဲဂီၤခီ 5 နၣ်ရံၣ်ဆၢကတီၢ်န့ၣ် တၢ်ထုကဖၣ် မ့ၢ်တၢ်လၢအိၣ်ဒီးတၢ်စံးဆၢ ဒီးတကးဒံးဘၣ် ပအိၣ်စ့ၢ်ကီးဒီးဂီၤခီတၢ်ဘူၣ်တၢ်ဘါ လၢဘၣ်တၢ်တီကရၢန့ၢ်ပှၤလၢ ပုၢ်ဒ့မုၣ်သရၣ်မုၣ်စ့ဖီ လၢပှၤလၢအသန့ၤအသးလၢယွၤ အတၢ်အိၣ်မူတၢ်ဂၢၢ်တၢ်ကျၢၤသ့ၣ်တဖၣ်လီၤ. ပမၤလီၤတံၢ်ဘၣ်က့ၤဒီးကစၢ်ကလုၢ်ကထါ လၢဘၣ်ဃးဒီးတၢ်ဒုၣ်တၢ်အီၣ်အဆၢကတီၢ်အံၤန့ၣ် ပဝဲသ့ၣ်တဖၣ် ပဘၣ်ဟးဆှဲးဝဲဒၣ်သးသ့ၣ်တဖၣ် လၢအမ့ၢ်ဝဲဒၣ်တၢ်သူၣ်ဒိၣ်သးဖျိး, ဒီးအဒိၣ်ကတၢၢ် ပဘၣ်ပာ်ဝဲဒၣ်ပသးသပှၢ်ပှၢ်လၢကစၢ်တၢ်မ့ၢ်တၢ်ဘူ ပအိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်တၢ်ဘျုးတၢ်ဖှိၣ်သ့ၣ်တဖၣ် လၢဘၣ်တၢ်ဟ့ၣ်ခီဟ့ၣ်နီၤပှၤလၢပတံၤသရၣ်ဒိၣ်စိ ဒ်န့ၣ်အသိး ပအိၣ်စ့ၢ်ကီးဒီးပတံၤညိၣ်လၢတၢ်အုၣ်သးလၢကစၢ်အဆှၢပူၤချဲအီၤ လၢသိလ့ၣ်ကလီတကျၢၤဒၣ်လဲာ် ကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, ဒီးလၢဒ့ၣ်ကိၣ်ကမၣ်ဂီၤ တၢ်ကိၢ်တၢ်ဂီၤဖးဒိၣ်ဆၢကတီၢ် ကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, တကးဒံးဘၣ် ပအိၣ်စ့ၢ်ကီးဒီးတနံၤအံၤတၢ်ထုကဖၣ်လၢသီၣ်ထီၣ်တ့ၢ်လံ, ဒီးပဝဲသ့ၣ်တဖၣ်ပသးခုလီၤ. ပအိၣ်စ့ၢ်ကီးဒံး ပကနၢ်ဟူဘၣ်ဒံးကစၢ်အကလုၢ်ကထါသ့ၣ်တဖၣ်, တၢ်သိၣ်လိသ့ၣ်တဖၣ်, ဒီးကစၢ်ယွၤ ကမၤဒံးတၢ်လၢတနံၤအံၤဒူၣ်ဖိထၢဖိသ့ၣ်တဖၣ် လၢပဝဲလၢအိၣ်လၢကစၢ်ခီၣ်ထံးမဲာ်ညါအဂီၢ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ပသ့ၣ်ညါ လၢပှၤပဝဲ တၢ်မနုၤမးကဲထီၣ်တသ့ဘၣ်. ဘၣ်ဆၣ်ခီဖျိလၢတၢ်ဒုၣ်တၢ်အီၣ်တၢ်ထုကဖၣ် တၢ်ကွၢ်ထီၣ်တၢ်ဆူကစၢ်အမဲာ်ညါအဃိန့ၣ် တၢ်လၢတသ့ဘၣ်မ့ၢ်, တၢ်လၢကဲထီၣ်တသ့ဘၣ်ဘၣ်, ဘၣ်ဆၣ်တနံၤအံၤကစၢ်ယွၤ မၤဒုးကဲထီၣ်ဝဲဒၣ်ခဲလၢာ်ခဲဆ့ တမ့ၢ်လၢပတၢ်ရဲၣ်တၢ်ကျဲၤဘၣ်, လၢကစၢ်ယွၤတၢ်သုးတၢ်ကျဲၤအဃိန့ၣ်ဒီး မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ အစိၤစိၤအဃၣ်ဃၣ်, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤဒီး ဟဲဒီးဒုၣ်တၢ်ဒုၣ်တၢ်အီၣ်တၢ်ထုကဖၣ် လၢအိၣ်လၢဟံၣ်လၢဃီ လၢတၢ်ဖံးတၢ်မၤလီၢ်လၢတၢ်လဲၤတၢ်က့ၤလၢ Zoom meeting ပူၤ လၢ Facebook live stream ဒီးလၢ YouTube သ့ၣ်တဖၣ်, ကစၢ်ဖိမုၣ်ဖိခွါလၢအိၣ်လၢထံလီၢ်ကီၢ်ပူၤ ထံဂၤကီၢ်ဂၤကိးဂၤဒဲး လၢပဒုၣ်သကိးတၢ်အီၣ်လၢပကစၢ်မဲာ်ညါ လၢဆီၣ်လီၤသးလၢကစၢ်အမဲာ်ညါအိၣ်ဒီး တၢ်ဃ့သူၣ်ကညီၤထိၣ်ကစှၤလီၤပသးလၢကစၢ်ယွၤအမဲာ်ညါအံၤအဃိ, ကစၢ်ဧၢ, တၢ်ဘျုးလီၤ. မ့တမ့ၢ်လၢပပာ်ဆၢပာ်ကတီၢ်လီၤလီၤဆီဆီဘၣ်အဃိဒီး ပဝဲသ့ၣ်တဖၣ်တနံၤညါအံၤတမ့ၢ်ပကအိၣ်သကိးဘၣ်လၢကစၢ်ယွၤအမဲာ်ညါဘၣ်. အဃိပသ့ၣ်ဆၢပာ်ကတီၢ်လီၤတံၢ်လီၤဆဲး, ဒီးပအိၣ်ဒီးတၢ်ထုကဖၣ် အဒိၣ်ကတၢၢ်ဒ်မ့ၢ်ဒၣ်တၢ်စံးဘျုးက့ၤယွၤ, ဒီးတၢ်အးလီၤသးလၢလါအီးကထိဘၢၣ်အပူၤ, အဒိၣ်ကတၢၢ် ပအိၣ်ဒီးပဖိပလံၤသ့ၣ်တဖၣ်လီၤ. လၢဘၣ်ကွၢ်ဆၢၣ်မဲာ်ဒီး တၢ်ဝံယိၤဃၢတၢ်ဆီၣ်သနံးသ့ၣ်တဖၣ်အံၤအဂီၢ်, ဒီးအခံမ့ၢ်ဒၣ်တၢ်ထုကဖၣ်အကလုာ်အကလုာ်အဆၢကတီၢ်အဃိန့ၣ်, ယွၤပကစၢ်ဧၢ, ပသ့ၣ်ညါလၢပဃိဒုးတၢ်မနုၤမးကဲထီၣ်တသ့ဘၣ်ဘၣ်ဆၣ်, လၢပှၤနစၤရ့းဖိယ့ၣ်ၡူးခရံာ်အမံၤဒုး, တၢ်ခဲလၢာ်ကဲထီၣ်ဝဲသ့လီၤ. အဃိကစၢ်ဧၢ, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ တြူာ်ကွံာ်န့ၢ်ပှၤခဲလၢာ်, ဒီးပနီၢ်ကစၢ်ဒၣ်ဝဲပသုတတြီစ့ၢ်ကီးတၢ်ဆိၣ်ဂ့ၤကျဲတဂ့ၤ. ဒ်န့ၣ်အသိး တၢ်ပာ်ထီၣ်ထီသးမ့ၢ်အိၣ်ဆီၣ်လီၤ ပဆီၣ်လီၤပသးလၢကစၢ်အမဲာ်ညါလီၤ. ဒ်န့ၣ်အသိးယွၤပကစၢ်ဧၢ, တနံၤညါအံၤတၢ်ဘူၣ်ထီၣ်ဘါထီၣ်ဒီးတနံၤညါအံၤလၢတၢ်အိၣ်လၢကစၢ်အမဲာ်ညါန့ၣ်, ကစၢ်ဧၢ, ကမ့ၢ်ဝဲဒၣ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးတကးဒံးဘၣ်. ကစၢ်ယွၤကစၢ်ဖိမုၣ်ဖိခွါသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ ဒ်ကစၢ်အိၣ်ဒီးတၢ်အၢၣ်လီၤသ့ၣ်တဖၣ်အဃိန့ၣ်လီၤ. ယွၤပကစၢ်ဧၢ, တနံၤညါအံၤပအဲၣ်ဒိးဘါထုကဖၣ်လီၤဆီဒၣ်တၢ် လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ပထံၣ်ဘၣ်ဝဲဒၣ်ဖံဟ့ၣ်စံဒီးဖုပီဒူၣ်ဖိထၢဖိ, ကစၢ်သးဘိဆိၣ်ဂ့ၤအီၤ, နဆိၣ်ဂ့ၤတ့ၢ်လံအီၤအသိးကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်စ့ၢ်ကီးဒ်အညါလဲၣ်သီဒီးဒူၣ်ဖိထၢဖိသ့ၣ်တဖၣ် ဒ်နဆိၣ်ဂ့ၤတ့ၢ်လံအီၤအသိး, ကစၢ်ဧၢ, နကဆိၣ်ဂ့ၤအီၤဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲးအဒိၣ်ကတၢၢ် အဝဲဒ်အးလီၤအသးလၢကစၢ်ယွၤအစုပူၤမျးကယၤပှဲၤပှဲၤ, လၢကစၢ်ယွၤကဟ့ၣ်အီၤတၢ်ဆူၣ်ချ့တၢ်ဂံၢ်တၢ်ဘါ ဒီးကပှဲၤပှဲၤဘါ မူဒီးမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးကစၢ်အဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ်ဘါထုကဖၣ် လၢပဒီပုၢ်ဝဲၢ်ခွါ လၢအမ့ၢ်ဝဲဒၣ်ပီလူးအဂီၢ်လီၤ. ကစၢ်ဧၢ, နကဆိၣ်ဂ့ၤဘၣ် ဒီပုၢ်ဝဲၢ်ခွါပီလူး အဝဲဒၣ်အိၣ်ဒီးကလံၤမၤတံာ်တာ်အီၤ, အိၣ်စ့ၢ်ကီးဒီး တၢ်ဆူးတၢ်ဆါလၢမၤတံာ်တာ်အီၤတဘျုးမံၤ လၢအဝဲဒၣ်ပဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်ဧၢ, လၢပဃိဒုး တမ့ၢ်ကဲထီၣ်သးကသ့ဘၣ်ဆၣ် တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ကစၢ်အဖိခွါတဂၤအံၤ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ် ပဝဲသ့ၣ်တဖၣ်ပနာ်ဝဲဒၣ် ဒီးဒ်ကစၢ်တၢ်အၢၣ်လီၤအိၣ်ဝဲဒၣ်အသိးလီၤ. လၢယဘၣ်တီၢ်အဃိသုဘျါက့ၤလံ. အဃိပဘါထုကဖၣ် ဒီးကစၢ်ဧၢ, ကစၢ်လၢပဘါအီၤန့ၣ် တမ့ၢ်ကစၢ်လၢတနၢ်ဟူတၢ်ဘၣ်, မ့ၢ်ကစၢ်လၢနၢ်ဟူတၢ် ဒ်န့ၣ်အသိး ကစၢ်လၢပဘါအီၤတဂၤအံၤ တမ့ၢ်ကစၢ်တဂၤလၢ အအိၣ်ယံၤဒီးပှၤဘၣ်, မ့မ့ၢ်တခီမ့ၢ်ဒၣ် အ့ဘ့န့စၢ်အကစၢ်. အဃိန့ၣ် ပဘါထုကဖၣ်စီၤစိလီၤ. အဝဲဒၣ်အိၣ်လၢထံဘါလီၢ်, ပဝဲပအိၣ်လံဘၣ်ဆၣ် ပနာ်လၢကစၢ်ယွၤ နကမၤစၢၤမၤဘျါက့ၤအဝဲဒၣ် အတၢ်ဆူးတၢ်ဆါခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပဒီပုၢ်ဝဲၢ်အဲၣ်ဒံနၤ လၢအဝဲဒၣ်ဘၣ်လဲၤဖီၣ်ကဆှီလီၤ. အဝဲဒၣ်သူၣ်ဝဲဒၣ်ကဆှီတဆံးတက့ၢ်. ခီဖျိလၢမ့ၢ်မၤဘူၣ်တၢ်သီသီအဃိလီၤ. အဃိဘါထုကဖၣ် ဒီပုၢ်ဝဲၢ်ခွါကိၣ်တမူထူ ဒီးတၢ်ဖံးတၢ်မၤဃုာ်ဒီးပုၢ်ဒ့ခွါအဲၣ်ဒံနၤ လၢမၤသကိးတၢ်ဒီးအီၤ. အဃိဘါထုကဖၣ်ပဒီပုၢ်ဝဲၢ်လၢမၤသ့ၣ်ကဆှီတၢ်ဖံးတၢ်မၤသ့ၣ်တဖၣ် ဒ်တနံၤအံၤပနၢ်ဟူတၢ်အုၣ်သးအသိးလီၤ. တၢ်ကီတၢ်ခဲသ့ၣ်တဖၣ်ဒုးအိၣ်အကလုာ်ကလုာ်မျိုးမျိုးလၢ ပဒီပုၢ်ဝဲၢ်လၢမၤသကိးတၢ်အကလုၢ်တတီမ့ၢ်ဂ့ၤအိၣ်, တဘျီဘျီပာ်တ့ၢ်ဖးထီတၢ်ဖံးတၢ်မၤအိၣ်, တဘျီဘျီ company သ့ၣ်တဖၣ် ကစၢ်သးဘိယွၤဧၢ တတီဒီးအကလုၢ်စ့ၢ်ကီးအိၣ်လီၤ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢကစၢ်ယွၤဒိၣ်န့ၢ်တၢ်ခဲလၢာ်တဂၤအံၤအမဲာ်ညါ, ပပာ်ဖျါထီၣ်ဘၣ်ပသးအဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်ဒီးပဲနွဲၣ်ကိ ခရံာ်တၢ်အိၣ်ဖှိၣ် လၢအဝဲသ့ၣ်ကသူၣ်ထီၣ်တၢ်မၢလီၤအသီသံၣ်ဘှဲတတီၤလီၤ. တနံၤညါအံၤ ကစၢ်ကလုၢ်ကထါစ့ၢ်ကီးစံးပှၤလီၤ. လဲၤဒုးကဲထီၣ်ပှၤကလုာ်တဖၣ် ခဲလၢာ်လၢယပျဲၢ်ယဘီၣ်အဃိန့ၣ်, တနံၤညါအံၤ တၢ်ဆၢကတီၢ်လၢတၢ်မၤတၢ်သးခုကစီၣ် လၢနကလဲၤလၢခိသဝီသ့ၣ်တဖၣ်ကိးဆၢကတီၢ်န့ၣ်, ကစၢ်ယွၤပာ်ဖှိၣ်ကဒီးန့ၢ်ပှၤ လၢပကမၤဝ့ၢ်အတၢ်သးခုကစီၣ်လီၤ. အဃိကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး ပတံၤတၢ်လၢပာ်ဖျါထီၣ်တၢ်ထုကဖၣ်လၢပဲနွဲၣ်ကိတၢ်မၢလီၤသီသံၣ်ဘှဲတတီၤလီၤ. ဒ်န့ၣ်အသိးပဝဲစ့ၢ်ကီး အခဲအံၤ ပကွၢ်ထွဲဒၣ်တၢ်မၢလီၤလၢကညီတ့ မ့ၢ်တၢ်လၢအကီလီၤ. ဘၣ်ဆၣ်ဘၣ်ကွၢ်ထွဲ သးသမူသ့ၣ်တဖၣ်အိၣ်, ဒ်န့ၣ်အသိးလၢအ့ၣ်ယွၤလ့တၢ်မၢလီၤစ့ၢ်ကီး ခဲအံၤတၢ်လဲၤထီၣ်က့ၤလီၤကီလီၤ. ဘၣ်ဆၣ်ကစၢ်သးဘိယွၤဧၢ, သးသမူသ့ၣ်တဖၣ်အံၤအိၣ်ဝဲဒၣ် လၢကဘၣ်ထံၣ်သ့ၣ်ညါက့ၤကစၢ်လီၤ. ဒီးခဲအံၤပအိၣ်လၢတီအူဒုအဘူးကတၢၢ်လီၤ. ကစၢ်သးဘိယွၤပတိာ်ပာ်, ဒီးပဆိကမိၣ်, ဒီးပကစၢ်ယွၤကတဲာ်ကတီၤန့ၢ်ပှၤတၢ်မၢလီၤ လၢပကထံၣ်ဘၣ်အီၤလၢမၤအဃိန့ၣ် ခဲအံၤပဆိကမိၣ်ဝဲဒၣ် တၢ်လီၢ်လၢမ့ၢ်အူယ့ၣ်ဒီးဖဲန့ၣ်န့ၣ်ဘူး ဒီးအိၣ်ဒၣ်ကလုာ်ဂၤအကျါလီၤ. ပဘၣ်လဲၤရၤလီၤတၢ်သးခုကစီၣ်, အဃိခဲအံၤ ပတံၤတၢ်ဒီးတံၤသကိးသ့ၣ်တဖၣ်ဒ်လဲၤပာ်လံ ပဝဲသ့ၣ်တဖၣ်စ့ၢ်ကီး ပကပိာ်ထွဲထီၣ် ဒီးပနာ်လၢပကသူၣ်လီၤဆီလီၤဘၣ်စ့ၢ်ကီးဒ် တၢ်မၢလီၤအသီတတီၤအဂ့ၢ်ဒ်လဲၣ်. တၢ်သးခုကစီၣ်ကဘၣ်တုၤလၢပှၤကိးကလုာ်ဒဲးအဃိန့ၣ်, တမ့ၢ်လၢပသ့ကီးပယီၤကျိာ်လီၤလီၤဆီဆီဘၣ်. ဘၣ်ဆၣ် ပှၤကိးဂၤဒဲးကဘၣ်မၤန့ၢ်ကစၢ်ခရံာ်ဒ်မ့ၢ်ဒၣ်ပမူပဒါလၢကစၢ်ယွၤဟ့ၣ်ပှၤအဃိန့ၣ်, ကစၢ်ဧၢ, ပအးလီၤဆိစ့ၢ်ကီး တၢ်လၢပကမၤအီၤတခါဂ့ၤတခါဂ့ၤလၢကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တၢ်ရဲၣ်တၢ်ကျဲၤတခါအံၤ တစးဒံးတစးထီၣ်ဒံးဘၣ်, အိၣ်ဒၣ်ဆိကမိၣ်လီၤ. ဘၣ်ဆၣ်ပအးလီၤဆိဃာ်လၢကစၢ်ယွၤအစုပူၤန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် ဒီပုၢ်ဝဲၢ်မုၣ်ဟဲမုာ်, အဝဲဒၣ်ပာ်ဖျါထီၣ်တၢ်ထုကဖၣ်လၢပကသ့ၣ်နီၣ်ဘါထုကဖၣ်လၢအဂီၢ်လီၤ. အဃိကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်မုၣ်တဂၤအံၤလၢတၢ်ဆူးတၢ်ဆါတၢ်ဆီၣ်သနံး ဒူၣ်ဖိထၢဖိတၢ်ကီတၢ်ခဲ, ကစၢ်ဧၢ, နကဒုးထူၣ်ဖျဲးထီၣ်က့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီး ပအါန့ၢ်တဘိ, အဝဲစံးဘျုးက့ၤကစၢ်ယွၤဒိၣ်မးလၢကစၢ်ယွၤကတဲာ်ကတီၤန့ၢ်တၢ်ဆိၣ်ဂ့ၤလၢဖိခွါတဂၤတၢ်လဲၤခီဖျိအါ, ဘၣ်ဆၣ်ကစၢ်ဧၢ, ကစၢ်ယွၤမၤပူၤဖျဲးအီၤအဃိစံးဘျုးနၤ, ညါသရၣ်မုၣ်စၢ်လါမုၣ်အိၣ်ဒီးတၢ်စံးဘျုးက့ၤယွၤလၢအိၣ်ဒီးနလိသ့ကၠီဆ့ ကျ ကီၢ်လံၢ်ခိၣ်ဆါဒုးဘျါလံ ပှၤနစၢ်ဖိယ့ၣ်ၡူးခရံာ်မံၤ ဆိၣ်ဂ့ၤဘၣ်စ့ၢ်ကီးန့ၣ် အဝဲဘၣ်တီခိၣ်ရိၣ်မဲက့ၤဖိလံၤလၢလီၤပြံလီၤပြါ ဘၣ်ဃးဒီးမၠဲၣ်ယဲခရံာ်တၢ်အိၣ်ဖှိၣ် နကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီးပဖိလွံၢ်ဂၤ လၢဟဲလီၤဝဲဒၣ်တၢ်သိၣ်လိ နကဆိၣ်ဂ့ၤဝဲသ့ၣ်ကိၣ်ဆူၣ်ချ့ ဒီးအဝဲသ့ၣ်ကဘၣ်တဲာ်ထီၣ်က့ၤဝဲဒၣ် project သ့ၣ်တဖၣ် လၢအဝဲသ့ၣ်ဟဲလီၤဝဲဒၣ်တၢ်သိၣ်လိ အဃိကစၢ်နကဆိၣ်ဂ့ၤဝဲသ့ၣ်, ဒီးတကးဒံးဘၣ် ကိၣ်ဆူၣ်ချ့ ကိးဒံနီၢ်ဂၤဒဲး, တကးဒံးဘၣ်ကစၢ်ဧၢ, ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်လၢဘူၣ်တတၢၢ်ပထံၣ်ဘၣ်မုၢ်တြီၢ်သီခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤ လၢတၢ်ဟဲဒုးတၢ်အီၣ်တၢ်ပထုကဖၣ်လီၤ. နကဆိၣ်ဂ့ၤခရံာ်တၢ်အိၣ်ဖှိၣ်တဖုစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢနၤဃုာ်ဒီးပှၤမၤတၢ်သးခုကစီၣ်ကိးဂၤဒဲး, ဒ်သိးလၢပူၤခရံာ်တၢ်အိၣ်ဖှိၣ် ပထံၣ်ဘၣ်စ့ၢ်ကီးမိၢ်သရၣ်သရၣ်မုၣ်သ့ၣ်တဖၣ် ဟဲစ့ၢ်ကီးဝဲဒၣ်လၢအကျါပထံၣ်ဘၣ်ညါစၢ်ရူ နဘျုးနဖှိၣ်လီၤ. အဝဲဒၣ်ကဟးကလဲာ်အဂီၢ်န့ၣ် ကဘၣ်ထၢၣ်ဂၢၢ်အသးလၢခီၣ်တလၢၤဘၣ်, ဘၣ်ဆၣ်တနံၤအံၤပထံၣ်ဘၣ်အီၤ, ဒီးအဝဲဒၣ်အိၣ်ဆူၣ်ချ့ထီၣ်လံ, မ့ၢ်မိၢ်တဂၤ, မ့ၢ်ဝဲဒၣ်သရၣ်မုၣ်တဂၤလၢကစၢ်ယွၤဆိၣ်ဂ့ၤတ့ၢ်အီၤ, ဘၣ်လဲၤခီဖျိဝဲဒၣ်ကလံၤမၤတံာ်တာ်အီၤလီၤ. ဘၣ်ဆၣ်တၢ်ကတိၤလၢအဝဲဒၣ်နာ်ဝဲဒၣ်ဒ်မုၣ်ကီၤလံၢ်ဧၢ, နမၤယၤတနၢၤဘၣ်, အဂ့ၢ်ဒ်လဲၣ် ယမ့ၢ်ကစၢ်အဖိအဃိန့ၣ်, နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ် ဒီးတကးဒံးပအိၣ်ဒီးသရၣ်သရၣ်မုၣ်လၢမၤတၢ်သးခုကစီၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤတၢ်အိၣ်ဖှိၣ်ဖိစၢၤသ့ၣ်တဖၣ်, ဟဲဒီးပာ်ဖှိၣ်အသးအါဂၤအဃိပသးခုလီၤ. ပအိၣ်ဒီးတမှံၤတပျီၤသရၣ်သမါမုၣ်အဖါတံၢ်သ့ၣ်တဖၣ်, ဒီးလၢသရိာ်စိမိၤပူၤ နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လၢပကၠိကရၢၢ်ပူၤလၢပဒီပုၢ်ဝဲၢ်ဟဲအိၣ်ကဒုသ့ၣ်တဖၣ်အကျါ ပဖိခွါအဲၣ်ထူတီၤ အဝဲဘၣ်ကွၢ်ဆၢၣ်မဲာ်ဒီး သွံၣ် cancer လီၤ. ပကွၢ်အိၣ်ဒံး 17 နံၣ်ဖိလီၤ, မ့ၢ်ပှၤလၢလီၤကွံအဆၢကတီၢ်လီၤ. ဘၣ်ဆၣ်ကစၢ်ဧၢ အဝဲဒၣ်သွံၣ်ဝါအါဝဲဒၣ်လီၤ. အဃိဘါထုကဖၣ် လၢဖိခွါလၢဘၣ်ကွၢ်ဆၢၣ်မဲာ်ဒီးသွံၣ် cancer အံၤ ကစၢ်ကမၤဘျါက့ၤအီၤ ဒီးကစၢ်ဧၢ နသွံၣ်စီဆှံကသ့ကွံာ်ဒၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်, ဒီးအဝဲဒၣ်ကအိၣ်ဆူၣ်ချ့ထီၣ်က့ၤအီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဖုလၢအခီၣ်ကၢ် ကစၢ်ဧၢ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးပဖိခွါဖိမုၣ်သ့ၣ်တဖၣ်လၢ ဖိဆံးအဆၢကတီၢ်ကဘၣ်မၤလိတၢ်လီၤ. ဘၣ်ဆၣ်တၢ်အိၣ်သးအဆၢကတီၢ်က့ၤ ကမၤလိတၢ်ဒီးတမ့ၢ်တၢ်လၢအဘၣ်လီၤဘၣ်စးဘၣ်. တနီၤဒုးမၤလိတၢ်လၢ online class သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဆူၣ်ချ့, ပအိၣ်ဒီးမိၢ်လၢအဟုးသးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ် ဘါထုကဖၣ်လၢအဝဲသ့ၣ်ဂီၢ်လီၤ. နကဆိၣ်ဂ့ၤဝဲသ့ၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ, ပနၢ်ဟူဘၣ်လၢက့ၤတၢ်ပှ့ၤကလံၤသ့ၣ်တဖၣ်ထီၣ် တၢ်လဲၤတၢ်က့ၤသ့ၣ်တဖၣ်ကီလီၤ. ဘၣ်ဆၣ်ကစၢ်ဧၢ, ပသန့ၤဒၣ်ပသးလၢကစၢ်ယွၤအဃိန့ၣ် ကစၢ်ယွၤကဒုးလၢထီၣ်ပှဲၤထီၣ်ကစၢ်ယွၤအတၢ်ရဲၣ်တၢ်ကျဲၤ ခီဖျိလၢတနံၤအံၤပထိၣ်ကစှၤလီၤပသးဒ်ပှၤနံၤနဝ့ဖိသ့ၣ်တဖၣ်အသိး ဆီလီၤသး အိၣ်လၢတၢ်ပီၢ်ယၢ်လီၤသးဒီး ကစၢ်ယွၤကဆီတလဲကွံာ် တၢ်ရဲၣ်တၢ်ကျဲၤလၢအမ့ၢ်မုၣ်ကီၤလံၢ်အတၢ်စံၣ်အၢပျၢ်သီအကျဲသ့ၣ်တဖၣ်လီၤ. ထံကီၢ်လၢပအိၣ်လၢအပူၤအံၤ ကစၢ်သးဘိယွၤ ပှၤလၢသ့ၣ်ညါက့ၤယွၤသ့ၣ်တဖၣ် ပၢတၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိမုၣ်သ့ၣ်တၢ်စှံး ပဘါထုကဖၣ်ဘိၣ်ဘံတ့ၢ်လၢအဂီၢ်လီၤ. ဖိလၢဘၣ်ကွၢ်ဆၢၣ်မဲာ်လ့ပနၢ်သ့ၣ်တဖၣ် အယံာ်ပျါလ့ပနၢ်သ့ၣ်တဖၣ် နကဆိၣ်ဂ့ၤအီၤ လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤခဲလၢာ်ခဲဆ့. တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲသ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢကစၢ်ဖိမုၣ်ခွါသ့ၣ်တဖၣ်လၢချံးန့ၣ်နံၤအိၣ်ဖျဲၣ်ဆၢက့ၤ လၢလါတလါညါအံၤလီၤ. ပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢချံးန့ၣ်နံၤအိၣ်ဖျဲၣ်ဆၢက့ၤတလါန့ၣ် ကစၢ်ဧၢ, နကဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ် လၢချံးန့ၣ်နံၤအိၣ်ဖျဲၣ်ဆၢက့ၤကိးဂၤဒဲးလၢတလါညါအံၤ နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤ ပှဲၤအံၤပှဲၤဘါအိၣ်ဆူၣ်အိၣ်ချ့ ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးခဲမုၢ်ဆ့ၣ်တနံၤ ပအိၣ်စ့ၢ်ကီးဒီးပသံသကိးဖါတံၢ်လု အဝဲဒၣ်တၢ်ပာ်လီၤဒဲဟီၣ်ခိၣ် ကဘၣ်တၢ်ဟဲစိာ်အီၤလၢသရိာ်စိမိၤပူၤ, ဒီးတၢ်ဘူၣ်ထီၣ်ဘါထီၣ်ဒီးကလဲၤတၢ်ပာ်လီၤက့ၤအီၤလၢတၢ်သွၣ်ခိၣ်လီၤ. အဃိဘါထုကဖၣ် ဒူၣ်ဖိထၢဖိသ့ၣ်တဖၣ်ဒီး ဖိမုၣ်ဖိခွါလံၤမုၣ်လံၤခွါ လၢအဟဲက့ၤတၢ်လီၢ်အယံၤအပူၤကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် တနွံညါအံၤပအိၣ်စ့ၢ်ကီးဒီး ပမိၢ်သရၣ်မုၣ်ဖဲပျဲလၢကဟဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တကးဒံးဘၣ် ကအိၣ်စ့ၢ်ကီးတၢ်သိၣ်လိဖိလံၤသ့ၣ်တဖၣ် လၢတၢ်မၤဂ့ၤထီၣ်က့ၤတၢ်အိၣ်ဖှိၣ်ခွါအံၤ ခီဖျိလၢတၢ်မၤလိဝဲဒၣ် notes သ့ၣ်တဖၣ်လီၤ. နကဆိၣ်ဂ့ၤဘၣ်သရၣ်မုၣ်ကိးဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ခဲကတနွံ ခဝ့ၡၢၣ်ခိၣ်နၢ်သ့ၣ်တဖၣ် အဝဲသ့ၣ်ကဟဲထံၣ်လီၤဒီးဖိလံၤသ့ၣ်တဖၣ်လီၤ. အဃိဘါထုကဖၣ် တၢ်ခဲလၢာ်အံၤ ပခးဆူတၢ်ထုကဖၣ်လီၤ. အဂ့ၢ်ဒ်လဲၣ် ကစၢ်ဧၢ, ပဝဲသ့ၣ်တဖၣ်လၢပဂံၢ်ပဘါ ပမၤမနုၤမးတသ့ဘၣ်. ကစၢ်သးဘိယွၤဧၢ, ပသ့ၣ်ညါ ကစၢ်ယွၤဆှၢလီၤဒၣ်တၢ်, ကစၢ်ယွၤအံးထွဲကွၢ်ထွဲ ကစၢ်ဖိလံၤသ့ၣ်တဖၣ်လီၤ. ပဖိပလံၤသ့ၣ်တဖၣ် ဟဲအိၣ်လၢတီအူတဘျုးဂၤညါ လၢပဝဲခရံာ်တၢ်အိၣ်ဖှိၣ်အိၣ်, လၢလၢၢ်ပူၤခရံာ်တၢ်အိၣ်ဖှိၣ်အိၣ်, လၢမုၢ်တြီၢ်သီ လၢကီၢ်သ့ဒၢ လၢပဖုခရံာ်တၢ်အိၣ်ဖှိၣ် လၢကဝဲၤကီၢ် လၢကဲခဲကဲဘါ ကစၢ်သးဝဲနကဆိၣ်ဂ့ၤသ့ၣ်ကိးဂၤဒဲး, တၢ်ဆၢကတီၢ်ဒ်အံၤမတၤမၤတအဲၣ်ဒိးတုၤဘၣ်. ဘၣ်ဆၣ်ဘၣ်လဲၤခီဖျိဆၢကတီၢ်အံၤ ပကမ့ၢ်ဖိသ့ၣ်တဖၣ် လၢဂံၢ်လီၤအသးလီၤတံၢ်လီၤဆဲး လၢပကဟ့ၣ်ထီၣ်က့ၤတၢ်အဂ့ၤကတၢၢ်လၢကစၢ်ယွၤဖဲပလဲၤခီဖျိအီၤန့ၣ်ဒီး သုတပီၢ်ယၢ်လီၤဘၣ်က့ၤပသးအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ, တနီၤဒ်မ့ၢ်ပှၤလၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ်လီၤ. လီၤဆီဒၣ်တၢ်ညါစ့သးဒီးဒူၣ်ဖိထၢဖိဆိၣ်ဂ့ၤအီၤ, အတံၤဝဲတဲာ်ထီၣ်က့ၤလံာ်လၢကဟးထီၣ်လံာ်ပတံ တၢ်ခဲလၢာ်ကဘၣ်လီၤဘၣ်စးသး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးပှၤမၤဝဲဒၣ် တနီၤမၤတၢ်လၢ NGO တၢ်ဖံးတၢ်မၤ, တနီၤ company တၢ်ဖံးတၢ်မၤ, တနီၤကစၢ်သးဘိယွၤမၤကူၣ်ပာ်စံးဘှါအံၤ, တနီၤခူၣ်ထူခူၣ်လၢ်, တနီၤကစၢ်သးဘိယွၤဧၢ မၤတၢ်လၢ အန့ၣ်ဘၣ်ဃးဒီးလဲၤဖံးလဲၤမၤထံဆၢကီၢ်ဆၢထံဂၤကီၢ်ဂၤ, တနီၤကစၢ်သးဘိထူစံၣ်မၤဝဲ, နကဆိၣ်ဂ့ၤဝဲသ့ၣ်တဖၣ် ဘါထုကဖၣ်လၢတနံၤညါအံၤ ကျဲကျိၤကွာ်ကအိးထီၣ်က့ၤသးဖဲ ပှၤကူၣ်ဘုကူၣ်ဟုဆၢကတီၢ်, ဒီးကစၢ်ယွၤဧၢ ပနာ်လီၤပအးလီၤစံၣ်ပျီဒီးဘုချံသ့ၣ်တဖၣ်ခဲလၢာ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢမၤဆှၢကြၢးတၢ်ဖံးတၢ်မၤခံမ့ၢ်ဒၣ်တၢ်ဒ့ဖးလၢ်အဆၢကတီၢ်ဒီး တၢ်မၤဝဲဒၣ် rubber ဆၢကတီၢ် ဘါထုကဖၣ်လၢကစၢ်ဧၢ ဒီးတဒၢဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်, ဒ်န့ၣ်အသိး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤတၢ်လၢကဆီတၢ်ဖံးတၢ်မၤသ့ၣ်တဖၣ် တနီၤဆှၢထီၣ်ကဆီ ဒီးတၢ်ဆူးတၢ်ဆါဒီးဘၣ်ဆှၢကဆီတၢ်ကီလီၤ. ဒီးတၢ်အိၣ်သးခံပှၤလၢအမၤသ့ၣ်ဝၣ်သ့ၣ်ဘၣ်ဒီသးခး လၢကျဲကိးကပၤလီၤ. အဃိကစၢ်သးနကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢမၤလိတၢ်လၢကစၢ်ကလုၢ်ကထါကၠိသ့ၣ်တဖၣ် လၢပခရံာ်တၢ်အိၣ်ဖှိၣ်ပူၤစ့ၢ်ကီးအိၣ်ဝဲဒၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ် တနီၤဘၣ်တဲာ်ထီၣ် proposal သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤပဖိသးစၢ်တနီၤလၢဘၣ်ပာ်ဖျါတၢ်ထုကဖၣ်အဂ့ၢ်, တနီၤမ့ၢ်ပှၤလၢတၢ်မၤတံာ်တာ်လၢ games သ့ၣ်တဖၣ်လီၤ. တမ့ၢ်ထဲပထံလီၢ်ကီၢ်ပူၤဘၣ်, ဃုာ်ဒီးထံဂၤကီၢ်ဂၤဖိသးစၢ်သ့ၣ်တဖၣ်ပာ်, တနီၤအိၣ်ဒီးတံၤသကိးလၢအဆှၢလၢကျဲတဂ့ၤသ့ၣ်တဖၣ်အဃိန့ၣ်, တနီၤကစၢ်သးဘိယွၤဧၢ ကဲထီၣ်တၢ်ကီတၢ်ခဲလၢဟံၣ်ဒူၣ်ဃီတၢ်သ့ၣ်တဖၣ်အဂီၢ်တခါဒံးဘၣ် ကဲထီၣ်စ့ၢ်ကီးလၢခိၣ်ဃၢၤအဂီၢ်, ဒီးဘါထုကဖၣ်လီၤ. ဖိသ့ၣ်တဖၣ်အံၤအဂီၢ်စ့ၢ်ကီး တၢ်လၢပမၤသ့မ့ၢ်ဒၣ်ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်ဒ်သ့ၣ်တဖၣ် ပဒိသူၣ်ဒိသးဒီးဘါထုကဖၣ်လီၤ. ကစၢ်သးဘိအဖိသ့ၣ်တဖၣ်အနာ်ကလိၤထီၣ်က့ၤအဂီၢ် ပှၤမၤသ့မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤမၤစၢၤကစၢ်ဖိမုၣ်ဖိခွါလၢဘၣ်တၢ်စၢဃာ်လၢသံအိၣ်ဂၤအိၣ်လီၤ. မၤတဘၣ်ဘၣ်ကစၢ်သးဘိ ဘၣ်ဆၣ်ဘါထုကဖၣ်သ့လၢကစၢ်ယွၤကမၤတၢ်န့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်ခီၣ်ထံးမဲာ်ညါန့ၣ်, ပအိၣ်ဒီးတၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် တနီၤပှၤစိာ်တၢ်သးခုကစီၣ်, တနီၤမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်, ဒီးတနီၤဒ်ကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ်လၢ မၤသကိးတၢ်ဒီးပဝဲသ့ၣ်တဖၣ်, တနီၤဒ်မ့ၢ်ပိာ်မုၣ်ကရၢ လၢနကဆိၣ်ဂ့ၤပိာ်မုၣ်ကရၢခိၣ်ဒီးပှၤမၤသကိးတၢ်ကိးဂၤဒဲး, စးထီၣ်လၢသရၣ်မုၣ်ဟဲဆၢ နကဆိၣ်ဂ့ၤဘၣ်အီၤ, ဃုာ်ဒီးသရၣ်မိၤၡ့အက့အိၣ်ဒီးဟုးသးဆၢဒီးသရၣ်မုၣ်ထံဆၢ, ညါဆၣ်လၣ် ဒီးပှၤလၢအမၤသကိးတၢ်လၢပိာ်မုၣ်ကရၢကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤ, ပအိၣ်ဒီးသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးကစၢ်သးဘိယွၤဧၢ ကျဲးစၢးကရၢခိၣ်နၢ်နဲၣ်ရွဲၣ် ဒီးကရူၢ်ခိၣ်နၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးခးတၢ် တနံၤအဝဲသ့ၣ်ဒ်ကစၢ်သးဘိယွၤဧၢ ပျၢ်ဃာ်ဝဲကၠိ လၢအဝဲသ့ၣ်အိၣ်လၢပသိးပကျါအဃိ နကဆိၣ်ဂ့ၤစ့ၢ်လၢကၠိခိၣ်ဒီးပှၤမၤသကိးတၢ်ကိးဂၤဒဲး ဖိဆံးသ့ၣ်တဖၣ်ကိးဆူၣ်ချ့ ကစၢ်ဧၢ ပအိၣ်စ့ၢ်ကီးဒီး Saturday School ကၠိဖိသ့ၣ်တဖၣ်လီၤ. သရၣ်သရၣ်မုၣ်လၢအတီခိၣ်ရိၣ်မဲတၢ်အကျါန့ၣ် နကဆိၣ်ဂ့ၤဝဲသ့ၣ်တဖၣ်အကျါအကျါတနီၤအိၣ်ဒီးဟုးသး ဘါထုကဖၣ်လၢသရၣ်မုၣ် Esther စ့အဂီၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ် လၢဆီၣ်ထွဲပှၤလၢတၢ်ထုကဖၣ်မ့ၢ်လၢမၤသကိးတၢ်ဖဲအလိၣ်တဘျီဂ့ၤတဘျီဂ့ၤ နကဆိၣ်ဂ့ၤဝဲသ့ၣ်ကိးဂၤဒဲး, တနီၤလၢတၢ်မၤဘူၣ်မၤတီၢ်, တနီၤလၢတၢ်ဆံဆဲၣ်ပူ, တနီၤလၢတၢ်သးဆိ, တနီၤလၢတၢ်မၤစၢၤပှၤဘၣ်ကီဘၣ်ခဲသ့ၣ်တဖၣ် ပထံၣ်ဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး ဆှၢလီၤကျိၣ်စ့သ့ၣ်တဖၣ်, အဝဲသ့ၣ်တဖၣ်ပသးခုလၢကစၢ်ဧၢ ပမၤသကိးဘၣ်တၢ်ဒီးအဝဲသ့ၣ်တဖၣ်အစီၤပဆၢတၢ်ဖံးတၢ်မၤကဘၣ်ဆိၣ်လၢနၤ ဒီးပဘါထုကဖၣ်လီၤ. ဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အပူၤဒီး ပညါအဲၣ်ထူဒီးလူၤသီဖီဒ့တၢ်ခုကယာ်ကၠိဒီးပှၤမၤသကိးတၢ်သ့ၣ်တဖၣ်, နကဆိၣ်ဂ့ၤဘၣ်မါအဲၣ်ခုၣ်ဖီ, မါဟဲဆၢ ဒီးတကးမါအပူၤ, ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဘၣ်စ့ၢ်ကီးမါတဲချဲ ဒီးတကးဒံးဘၣ်မါခုၣ်ဂ့ၤသ့ၣ်တဖၣ်, ဒီးကစၢ်သးဘိဖိလံၤသ့ၣ်တဖၣ်လၢမၤသကိးတၢ် ကိးဂၤဒဲးလၢဘၣ်ဖီတၢ်တ့ၢ်တၢ်တနံၤတနံၤ နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တၢ်ခုကယာ်ကၠိဖိသ့ၣ်တဖၣ်လၢအိၣ်ဒီးပဝဲသ့ၣ်တဖၣ် သရၣ်မုၣ်စၢ်လၢ သရၣ်မုၣ်စ့ဒိၣ်ထူ နကဆိၣ်ဂ့ၤအီၤ, ဃုာ်ဒီးဖိလံၤသ့ၣ်တဖၣ်ကိးဂၤဒဲး, အိၣ်ဒီးလူၤသီဖီဒ့ဖိဆံးသ့ၣ်တဖၣ်လီၤ. ခဲဒ်ကစၢ်သးတနီၤဒ်က့ၤထီၣ်လၢကစၢၢ်ခိၣ်, တနီၤဒ်မၤသကိးတၢ်လီၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်ခဲအံၤပထံၣ် လၢတၢ်ခရံာ်တၢ်အိၣ်ဖှိၣ် သရိာ်စိမိၤတဖျၢၣ်အံၤ ကစၢ်သးဘိ လိၣ်ဝဲဒၣ်လၢသူၣ်က့သးပှၢ်သ့ၣ်တဖၣ်လၢဟဲဘါယွၤအဂီၢ်တၢ်လီၢ်ဖိတခါ, အဃိပကတဲာ်ကတီၤန့ၢ်ဒီးဘီထီၣ်သူၣ်ထီၣ်လီၤ ကစၢ်တၢ်လၢပလဲၤဆၢဒုးကိၣ်လီၤ. ဘၣ်ဆၣ်တမ့ၢ်ပတၢ်မၤဘၣ်, မ့ၢ်ဒၣ်ကစၢ်အတၢ်မၤအဃိန့ၣ်, ပဝဲသ့ၣ်တဖၣ် ကစၢ်ဟ့ၣ်ပှၤတၢ်ထံၣ်, ဒီးကစၢ်ဒုးမၤပှၤအဃိ မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ, ပနာ်လၢကစၢ်ယွၤအကိးဒီးတၢ်ဆိၣ်ဂ့ၤကျဲ, ဒီးပကမၤဘၣ် ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်, ကစၢ်ဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်ဒီးသးခုကစီၣ်တၢ်ဖံးတၢ်မၤဒီးမၤသကိးတၢ်လီၤ. ပဘါထုကဖၣ်ဒီးပဖံကီၢ်လဲၢ်န့ၣ် အဝဲဒၣ်ဆှၢလီၤတၢ်ဘၣ်မၤတီၢ် ဘၣ်ဆၣ်အဝဲဒၣ်လီၤတဲာ်လၢဟံၣ်ဖီခိၣ်ဒီးအခီၣ်ကၤ, ဒီးကစၢ်ဧၢ တုၤခဲအံၤဟးတဘၣ်လီၢ်ဘၣ်ဆၣ်ဘၣ်ဒီး join ထး ဘါထုကဖၣ်လၢအဂီၢ်လီၤ. ဘါထုကဖၣ်စ့ၢ်ကီးလၢအဖိမုၣ်ဖိခွါသ့ၣ်တဖၣ် ညါလါဖီအဂီၢ်မ့ၢ်ဂ့ၤ, ဒ်န့ၣ်အသိးပတံၤသရၣ်ဒိၣ်ခါမဲမ့ၢ် တံၤသရၣ်ဒိၣ်ဘိဘိၣ်ကၠံသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး နၢ်ဟူလၢတၢ်အဲၣ်ဖိမိၢ်ဘၣ်ထီၣ်တၢ်ဆါဟံၣ်ခီဖျိလၢအဝဲစ့ၢ်ကီးခီၣ်ကၤလီၤ. ကစၢ်နကဆိၣ်ဂ့ၤအီၤ, နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့. ပအိၣ်စ့ၢ်ကီးဒီးဖံဖဲထုလၢအဝဲစုကၢ်ခီဖျိလၢစဲးဘ့, ဒီးအဝဲဒၣ်လီၤဃံၤ ကစၢ်သးဘိယွၤဧၢ နကဆိၣ်ဂ့ၤအီၤ, ဒီးဃံသ့ၣ်တဖၣ်ဘၣ်လီၤဘၣ်စးက့ၤကမၤသးမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢပအိၣ်ဒီးကစၢ်ဖိမုၣ်ဖိခွါလၢသူၣ်က့သးပှၢ်လၢအိၣ်လၢလီၢ်မံခိၣ်သ့ၣ်တဖၣ်, လၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး သွံၣ်ထီၣ်ဆံၣ်ဆၢသ့ၣ်တဖၣ်မ့ၢ်ဂ့ၤ, နလူသွံကၠီက့သ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဆူးတၢ်ဆါလၢအမ့ၢ်ဒၣ် ကံဘီသ့ၣ်တဖၣ်မ့ၢ်ဂ့ၤ, လၢတၢ်သးအံၣ်တၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးကစၢ်ဧၢ, ဘါထုကဖၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါတနံၤအံၤ ဘါထုကဖၣ်ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤလုၢ်ပှၤကညီကမ့ၢ်ပှၤလၢထိၣ်ကဆှၣ်လီၤသးလၢကစၢ်အမဲာ်ညါမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပကီၢ်ခိၣ်ကီၢ်နၢ် ပှၤဆၢခိၣ်နၢ်သ့ၣ်တဖၣ်, ဒီးပှၤလၢအမၤတၢ်သးခုကစီၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, တနံၤအံၤပအိၣ်လၢကစၢ်အမဲာ်ညါပသးခုလီၤ. ပအိၣ်ဘၣ်လၢကစၢ်ယွၤအမဲာ်ညါဒီး ဖျါဝဲဒၣ်လၢပအိၣ်ဘၣ်လၢတၢ်လၢတၢ်ပှဲၤတခါအဖီခိၣ်, လၢကစၢ်ယွၤကတဲာ်ကတီၤန့ၢ်ပှၤလီၤ. အဂ့ၢ်ဒ်လဲၣ်ကစၢ်ဧၢ, တနံၤညါအံၤတၢ်ဆၢကတီၢ်လၢအမ့ၢ်ဒၣ် ပဆီတလဲဒီးတၢ်အုၣ်ဂၤတသ့တန့ၢ်လၢအမ့ၢ်ဒၣ် တၢ်အိၣ်လၢကစၢ်ယွၤအဘၢၣ်ကဝီၤပူၤအံၤန့ၣ် ဒုးထံၣ်ပှၤဒီးကစၢ်ယွၤ, ဒီးပကထံၣ်ဒီးကစၢ်ယွၤထီဘိ, ဒီးလဲၤတၢ်ဒီးအီၤဒီးတၢ်လၢတၢ်ပှဲၤသ့ၣ်တဖၣ်, ပကမ့ၢ်ဖိသ့ၣ်တဖၣ်လၢ ယွၤအသးမၤတၢ်ပှဲၤပှဲၤ, ဒီးပကမ့ၢ်ဖိသ့ၣ်တဖၣ်လၢမၤတၢ်လၢကစၢ်ယွၤအဂီၢ်, အဂ့ၢ်ဒ်လဲၣ်တၢ်ဆၢကတီၢ်, တၢ်လၢတၢ်ဒုၣ်တၢ်အီၣ်အကျါတခါန့ၣ် ပာ်စ့ၢ်ကီးဒီးတၢ်အိၣ်ခိးကွၢ်လၢ်ကစၢ်ယွၤအတၢ်ဟဲက့ၤလီၤ. အဃိပကအိၣ်ကတဲာ်ကတီၤသးထီဘိဒီး ဖဲပအိၣ်ကတဲာ်ကတီၤသးခါ မ့ၢ်တလးမုၢ်ပိာ်ခွါဟဲက့ၤဒုးမး ကမ့ၢ်တၢ်တခါလၢအဂ့ၤဒိၣ်မးလီၤ. ဘၣ်ဆၣ်စံးစ့ၢ်ကီးဒၣ် အဝဲဒၣ်ကဟဲက့ၤဝဲဒၣ်ဒ်တၢ်ဘျၣ်အသိးလၢပှၤတသ့ၣ်ညါနီတဂၤအဃိ ပသုတမ့ၢ်ပှၤလၢသပ့ၤသးအခါမး တလးမုၢ်ပိာ်ခွါဟဲက့ၤတဂ့ၤ. ပကအိၣ်ကတဲာ်ကတီၤသးထီဘိကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဃ့သ့ၣ်ညါထီၣ်တၢ်, ဒီးကွၢ်ထီၣ်တၢ်သးကညီၤဆူနၤ, ဘါထုကဖၣ်လၢကစၢ်ဖိမုၣ်ခွါဒီးပှၤလၢအမၤသကိးတၢ်ကိးဂၤဒဲးအဂီၢ်, နဃ့သကွံာ်ညါလၢတၢ်သးတဖျၢၣ်ဃီ, တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ်. ကစၢ်ဧၢ, နတၢ်လၢတၢ်ပှဲၤ နတၢ်စီတၢ်ဆှံ ဒီးနတၢ်မ့ၢ်တၢ်လၢနဘၣ်နသးလၢပကဘၣ်အိၣ်မူန့ၣ် ကစၢ်ဧၢ, ပၢနုာ်လီၤလၢပပူၤ, ဒီးပတၢ်အိၣ်မူအံၤအဃိန့ၣ် ပှၤကထံၣ်ကီးကစၢ်ခရံာ်လၢပမ့ၢ်ခရံာ်အဖိလၢမ့ၢ်ဝဲဒၣ် စၢၤသွဲၣ်လၢယွၤအလၤကပီၤအိၣ်ဖျါ, ဒီးတနံၤညါအံၤကစၢ်ဧၢ, လၢပတၢ်ဃ့သကွံာ်ညါန့ၣ် တၢ်ပာ်ထီၣ်ထီသးမ့ၢ်အိၣ်ဒီးတြူာ်ကွံာ်န့ၢ်ပှၤ, လၢပဃိဒံးတၢ်မနုၤမးကဲထီၣ်တသ့ဘၣ်ဆၣ် လၢပှၤနစၢ်ဖိယ့ၣ်ၡူးခရံာ်မ့ၢ်တၢ်ခဲလၢာ်ကဲထီၣ်သ့လီၤ. အဃိပတၢ်ထိၣ်ကဆှၣ်လီၤပသးလၢကစၢ်အမဲာ်ညါအံၤန့ၣ် ပမ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်အါမံၤဘၣ်ဆၣ် တနံၤညါအံၤတြူာ်ကွံာ်န့ၢ်ပှၤ, ဒီးကစၢ်ဧၢ, တူၢ်လိာ်ပှၤဒ်နမဲာ်ပှၤဖိ ဒီးဒ်ကစၢ်အိၣ်ဒီးတၢ်အဲၣ်လီၤ, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ်, ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် လၢယွၤအလၤကပီၤခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ခဲအံၤ ပကလဲၤကဒီးလၢတၢ်သူၣ်ဝံၣ်သးဆၢအီၤနီၤ, တၢ်သူၣ်ဝံၣ်သးဆၢ တၢ်ဂဲၤစုဂဲၤခိးအဖိ တစဲး, အဃိန့ၣ်ဒီး ပဟ့ၣ်တၢ်ဆၢကတီၢ်လၢ ပသရၣ် Cyrus ဒီးပသရၣ်သၢဂၤ အဝဲသ့ၣ်တဖၣ်ကတီခိၣ်ရိၣ်မဲန့ၢ်ပှၤန့ၣ်လီၤ. အိၣ်စ့ၢ်ကီးဒီးပသရၣ်ဟ့ၣ်သါအဃိန့ၣ်ဒီး ပကွဲမုာ်ဘၣ်စ့ၢ်ကီးပသရၣ်ဟ့ၣ်သါန့ၣ်လီၤ. ကဲ ပကဂဲၤဆၢထၢၣ်ကဒီး အသီကဒီးတဘျီ, ဟိမးလဲၤဆံမွၢ်, ဒံမးလဲၤဆံမွၢ်, န့ၢ်ယၤတကးဆံမွၢ်ဘၣ်. ဟိမးလဲၤဆံမွၢ်, ဒံမးလဲၤဆံမွၢ်, န့ၢ်ယၤတကးဆံမွၢ်ဘၣ်. ဟိမးလဲၤဆံမွၢ်, ဟိမးလဲၤဆံမွၢ်, ဒံမးလဲၤဆံမွၢ်, န့ၢ်ယၤတကးဆံမွၢ်ဘၣ်. လါ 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 ကောင်းလေးလို့ကချီးမွမ်းလိုက်, ကောင်းလေးလို့ကချီးမွမ်းလိုက်ပါလား, ကောင်းလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားရှင်ကိုချီးမွမ်းပါ. ပခုံး, ခုံးလေးလို့ကချီးမွမ်းလိုက်ပါလား, ပခုံးလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ခါလေးလို့က, ခါလေးလို့ကချီးမွမ်းလိုက်ပါလား, ခါလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ဒူလေးလို့က, ဒူလေးလို့ကချီးမွမ်းလိုက်ပါလား, ဒူလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ခြေထောက်လေးလို့က, ခြေထောက်လေးလို့ကချီးမွမ်းလိုက်ပါလား, ခြေထောက်လေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ကိုယ်လုံးလေးလက်က, ကိုယ်လုံးကချီးမွမ်းလိုက်ပါလား, ကိုယ်လုံးလေးလက်က, ကိုယ်လုံးလေးလက်ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ကောင်းလေးလို့ကချီးမွမ်းလိုက်ပါလား, ကောင်းလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ခုံးလေးလို့က, ခုံးလေးလို့ကချီးမွမ်းလိုက်ပါလား, ခုံးလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ခါလေးလို့က, ခါလေးလို့ကချီးမွမ်းလိုက်ပါလား, ခါလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ဒူလေးလို့က, ဒူလေးလို့ကချီးမွမ်းလိုက်ပါလား, ဒူလေးလို့ကချီးမွမ်းလိုက်ပါလား, လယ်တော်နေဖန်ဆင်းထားတဲ့အရာများ ဘုရားခင်ကိုချီးမွမ်းပါ. ခြေထောက်လေးလို့က, ခြေ လေးလောက ချီးမွမ်းလိုက်ပါလား။ စံးဒါလေးလောက ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားခင်ကို ချီးမွမ်းပါ။ ကိုယ်လုံးလေးလက်က ချီးမွမ်းလိုက်ပါလား။ ကိုယ်လုံးလေးလက်က ချီးမွမ်းလိုက်ပါလား။ ကိုယ်လုံးလေးလက်က ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားခင်ကို ချီးမွမ်းပါ။ ဟိုမှာလည်း ချီးမွမ်း၊ ဒီမှာ ချီးမွမ်း။ ဟိုမှာလည်း ချီးမွမ်း၊ ဒီမှာလည်း ချီးမွမ်း၊ နေရာတကာ ချီးမွမ်းပါ။ ဟိုမှာလည်း ချီးမွမ်း၊ ဒီမှာလည်း ချီးမွမ်း၊ နေရာတကာ ချီးမွမ်းပါ။ လာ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  တၢ်ဘျုး ဆ့ၣ်နီၤတ့လံန့ၣ်လီၤ. မနက်ဖြန်နေ့ဟာ ငါတို့မပိုင်ဘူးနော်။ ဒီလောကကြီးက မတည်မြဲဘူးလေ။ ရုန်းကန်ရင်းနဲ့ ဝမ်းတထွာတွဲ မမျှော်လင့်တဲ့တစ်နေ့မှာ နေဝင်ခဲ့ရင် စည်းစိမ်ချမ်းသာကြွယ်ဝနေဖို့ထက် သင်ဝိညာဉ်ရေးဟာ ပိုရေးကြီးတယ်။ ခြေလေးရှိတော့မှ ပြန်ဆန်းစစ်ပါ။ နောက်မကြာသေးခင်မှာ သေချာစဉ်းစား မိတ်ဆွေ။ အချိန်တွေဟာ တရွေ့ရွေ့သွားလေပြီ။ အသက်ဝိညာဉ်ဆုံးရှုံးခဲ့ရင် ဘာနဲ့မှရွေးဝယ်မရ။ သေချာစဉ်းစားကြည့်ပါ။ တမလုံးတွေ စိတ်ချပြီလား။ မမျှော်လင့်တဲ့တစ်နေ့မှာ နေဝင်ခဲ့ရင် မနက်ဖြန်နေ့ဟာ ငါတို့မပိုင်ဘူးနော်။ ဒီလောကကြီးက ပိုရေးကြီးတယ်။ နေ့စဉ်ရုန်းကန်ဝမ်းတထွာတွဲ မမျှော်လင့်တဲ့တစ်နေ့မှာ နေဝင်ခဲ့ စည်းစိမ်ချမ်းသာကြွယ်ဝနေဖို့ထက် သင်ဝိညာဉ်ရေးဟာ ပိုရေးကြီးတယ်။ အချိန်လေးရှိတော့မှ ပြန်ဆန်းစစ်ပါ။ နောက်မကြာသေးခင်မှာ သေချာစဉ်းစား မိတ်ဆွေ ချိန်တွေဟာ တရွေ့သွားလေပြီ အသက်ဝိညာဉ်ဆုံးရှုံးခဲ့ရင် ဘာနဲ့မှရွေးဝယ်မရ သေချာစဉ်းစားကြည့်ပါ တမလွန်တွဲစိတ်ချမိလား မမျှော်လင့်တဲ့နေ့မှာ နေဝင်ခဲ့ရင် သေချာစဉ်းစား မိတ်ဆွေ အချိန်တွေဟာ တရွေ့ရွေ့သွားနေပြီ အသက်ဝိညာဉ်ဆုံးရှုံးခဲ့ရင် ဘာနဲ့မှရွေးဝယ်မရ သေချာစဉ်းစားကြည့်ပါ တမလွန်တွဲစိတ်ချမိလား မမျှော်လင့်တဲ့တနေ့မှာ နေဝင်ခဲ့ရင် မမျှော်လင့်တဲ့တနေ့မှာ နေဝင်ခဲ့ တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်သ့ၣ်တဖၣ် လၢအဝဲ တီခိၣ်ရိၣ်မဲန့ၢ်ပှၤလၢ တၢ်သူၣ်ဝံၣ်သးဆၢ တၢ်ဂဲၤကလံၤသ့ၣ်တဖၣ်အဃိန့ၣ်လီၤ. အခဲအံၤ ဒ်ပတဲတ့ၢ်လံအသိးလီၤ. ပတံၤသရၣ်သးဒ်နီၢ်စၢ်ဒၣ်ဝဲ ကဘၣ်ဟံးန့ၢ်တၢ်ဆၢကတီၢ်, အဝဲနီၢ်စၢ်ဒၣ်ဝဲအိၣ်ဒီးတၢ်လဲၤတၢ်က့ၤအဃိန့ၣ်ဒီး ဟဲက့ၤလုၢ်ဝဲတချုးဘၣ်. ဘၣ်ဆၣ်သနာ်က့ အိၣ်ဒီးခၢၣ်စးလၢလၢပှဲၤပှဲၤ လၢတနံၤညါအံၤ အဝဲသ့ၣ်တဖၣ် ကအိၣ်ဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, အဃိန့ၣ်ဒီး အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပဒီပုၢ်ဝဲၢ်သ့ၣ်တဖၣ် လၢအဝဲကတီခိၣ်ရိၣ်မဲပှၤလၢဆၢကတီၢ်တကတီၢ်ညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆိကတၢၢ်န့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိတယုၢ်ဒီးယဒီပုၢ်ဒီဝဲၢ်သ့ၣ်တဖၣ် ဒီးယကွၢ်ပသံသရၣ်မုၣ်အမဲာ်န့ၣ် ဟ့ၣ်ယုၢ်ကလးလီၤ. ခီဖျိလၢယသးန့ၣ်ပိာ်ထီၣ်ဝဲဒၣ် အကဝဲန့ၣ်ကတိၤတၢ်ဒီး အတၢ်လိၣ်အါဒီးတစဲး, ယသးပိာ်ထီၣ် ယကွၢ်တကျိာ်ပသံအမဲာ် ယစုခိၣ်န့ၣ်က့ ယထုးဒီး ဝူယကထိဘၣ်သရၣ်မုၣ်အခိၣ်ဃံဧါ. တၢ်လၢယအဲၣ်ဒိးတဲန့ၣ်ဖဲန့ၣ်အဆၢကတီၢ်န့ၣ် ယမ့ၢ်တဝံသးစူၤဒီး ယမ့ၢ်မၤကမၣ်ဘၣ်တၢ်ဖဲန့ၣ်ဒုးဝံလီၤ တမ့ၢ်လၢယကထီၣ်ဝဲလၢကၠိလၢၤဘၣ်. ယကဘၣ်ဟးထီၣ်ကၠိဒီး တမ့ၢ်လၢ တၢ်လီၢ်ဖဲအံၤ ယကဟဲဆၢထၢၣ်ဘၣ်စ့ၢ်ကီးဘၣ်မ့ၢ်နီၤ. တၢ်လၢယအဲၣ်ဒိးတဲန့ၣ်လၢပကမၤနၢၤတၢ်အဂီၢ်န့ၣ် တၢ်ဝံသးစူၤဒီးတၢ်သူၣ်စူၤသးစူၤ တၢ်ဆီၣ်လီၤသးန့ၣ် လိၣ်ပသ့လၢပတၢ်မူပူၤလီၤ. ပသ့ၣ်ညါလီၤကစၢ်ခရံာ်နီၢ်ကစၢ်ဒၣ်ဝဲလၢသ့ၣ်ဖျၢၣ်ထူၣ်စုညါအလိၤ, ခီဖျိလၢအဝဲဝံသးစူၤတၢ်အဃိလီၤ. တၢ်ကတိၤန့ၣ် လၢသ့ၣ်ဖျၢၣ်ထူၣ်စုညါအလိၤ တၢ်ကတိၤဒုၣ်ဒွဲၣ်စံးအီၤန့ၣ် ဘၣ်အီၤအကလုာ်ကလုာ်န့ၣ် ပသ့ၣ်ညါကိးဂၤဒဲးလီၤ. ခီဖျိလၢအဝဲအိၣ်ဒီးတၢ်ဝံသးစူၤဒီးတၢ်ဆီၣ်လီၤသးအဃိန့ၣ် ပထံၣ်ဘၣ်လၢအဝဲန့ၣ်မၤနၢၤတၢ်န့ၣ်လီၤ. ဒီးတၢ်သီတဘီလၢယအဲၣ်ဒိးတဲန့ၣ်လၢပကမၤနၢၤတၢ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ကွၢ်တၢ်လိၤလိၤဆူလၢ ကွၢ်တၢ်လိၤလိၤလၢပမဲာ်ညါ ကွၢ်လိၤလိၤဆူပဖီတၢၣ်အအိၣ်လီၤ. ယအဲၣ်ဒိးတဲစ့ၢ်ကီးယတၢ်အုၣ်သးမ့ၢ်တသီတခါလီၤ. ဖဲလၢမုၢ်ဂၤနံၤန့ၣ် ပလံာ်စီဆှံအမုၢ်နံၤန့ၣ် ပဟဲရူး ပဆီထံသီမၤတၢ်သတြီၤလံာ်စီဆှံစ့ၢ်ကီးဒီး ယၤဒီးယဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပဟဲရူးစ့ၢ်ကီးလံာ်စီဆှံ ဒီးလံာ်စီဆှံန့ၣ်တမ့ၢ်လၢအထီပသံးဘၣ် ဒီးပရူးန့ၣ်ဘၣ်လီၤ. ယရူးန့ၣ် ပရူးလၢဟံၣ်အဆၢန့ၣ် ယတၢ်တကမၣ်နီတဘျီဘၣ် ယတၢ်ဘၣ်ဒီးရှးလီၤ. ဒီးလၢပဟဲရူးလၢအစ့ၣ်န့ၣ် ပှၤညီမ့ၢ်ပာ်သူၣ်ပာ်သးန့ၣ် ပှၤညီတၢ်တကမူၤကမၣ်နီတဂၤဘၣ် ကမၣ်ယၤတဂၤလီၤ. ယအဲၣ်ဒိးတဲလၢပရူးလံာ်စီဆှံန့ၣ် ပစးထီၣ်ရူးအီၤလံ ယၤန့ၣ် မ့ၢ်တဲန့ၣ် ယပြၢပလံာ်စီဆှံတဘျီလီၤ ယဖိသၣ်ခါတဘျီလီၤ ယတပြၢလံာ်စီဆှံ ပူၤနီတဘျီဘၣ် လၢယဆံးခါတဘျီလီၤ ယဒိၣ်ထီၣ်န့ၣ် ယပြၢပလံာ်စီဆှံနါစိၤဘၣ်. ဒီးယဟဲပြၢလံာ်စီဆှံတဘျီန့ၣ်န့ၣ် ယသးဒ်ကနီၣ်တစဲးတစဲး ပှၤဂၤ ယပုၢ်သ့ၣ်တဖၣ် ယဆိကမိၣ်တသးကနီၣ်ဘၣ် ရူးဝဲန့ၣ်အတၢ်လဲၤဘျၢတုၤလၢကတၢၢ်လီၤ. ဒီးယစးထီၣ်ရူးလံာ်စီဆှံန့ၣ် ယကွၢ်တၢ်လိၤလိၤလီၤ ခီဖျိယသးကနီၣ် ယကွၢ်တၢ်လိၤလိၤလၢယမဲာ်ညါလီၤ. ယကွၢ်တၢ်လိၤလိၤလၢယမဲာ်ညါန့ၣ် ယရူးန့ၣ် ယတၢ်လဲၤဘျၢလံလၢ်တကမၣ်နီတစဲးဘၣ်. ပရူးလံာ်စီဆှံန့ၣ် သးကကတၢၢ်ဝဲဒၣ် ကအိၣ်တ့ၢ်က့ၤခံဆၢသၢဆၢထဲန့ၣ်လီၤ. ယသးတဖျၢၣ်န့ၣ် အကဒံကဒါထီၣ်ဘၣ် ယမဲာ်သးချ့န့ၣ် အတကွၢ်လိၤလိၤလၢမဲာ်ညါဘၣ်ဒီး ယဟးကွၢ်ကထီကွၢ်ကလီလၢတၢ်ကပိာ်ကပၤ, ယလံာ်စီဆှံတခါန့ၣ် ဟါမၢ်ကွံာ်လၢယတၢ်ဆိကမိၣ်ပူၤခဲလၢာ်ဘၣ် ယတၢ်ဆိကမိၣ်ခါလဲၤဖျိစီၤပ့းတရူးအခံအလိၤ ကွၢ်တၢ်လၢလိၤလိၤလၢကစၢ်ခရံာ်အခါန့ၣ် တလီၤဘျၢဘၣ်လၢအမဲာ်ကွၢ်ကထီကွၢ်ကလီဝဲန့ၣ်လီၤဘျၢ, ယသးကဟဲအန့ၣ်လံာ်စီဆှံအိၣ်တ့ၢ်က့ၤသၢဆၢလီၤ ယတၢ်ဆိကမိၣ်ဟဲထီၣ်အမျိုးမျိုးဝဲဒ်န့ၣ်, ယမၤက့ၤတဘၣ်လၢယမဲာ်ဒီးရှးဒီး တၢ်ခါန့ၣ်ယမဲာ်ရှးကတၢၢ်လီၤတၢ်, နရူးတၢ်ဟဲဒၣ်နတၢ်ကမၣ်တဂၤသီၣ်ရှဲကတၢၢ်လီၤ မ့တမ့ၢ် ပှၤကနၣ်ဒၣ်ပှၤကသ့ၣ်ညါ, မ့မ့ၢ်ယအိၣ်ဝဲန့ၣ် ယအိၣ်ဝဲတၢ်လီၢ်ခံဒီး ပှၤမ့ၢ်ဆိကမိၣ်ပှၤ ပှၤကဆိကမိၣ်ပှၤတနီၤနီၤကဆိကမိၣ်ပှၤဂၤတၢ်ကမၣ်န့ၣ်န့ၣ် မ့ၢ်ဒ်တၢ်ကမၣ် ဒီးပက့ၤတုၤလၢဟံၣ်ဒီးယပုၢ်ကလါတဲဝဲဒၣ်, ဒီးနတဲပှၤလၢပတရူးကမၣ်နီတဂၤတဂ့ၤဒီး ပှၤပရူးအဘၣ်ကီဒ်နၤနရူးတၢ်ကမၣ်, ယဘၣ်တဲလီၤ ယပုၢ်သ့ၣ်တဖၣ်တဲယၤနရူးတၢ်ဘျီလံဘျီဘၣ်ပသ့ၣ်နတၢ်ဟဲထီၣ်သီၣ်ပသံလၢအကတၢၢ်ခံဂၤဒုးလီၤဟီဘၣ်ဒီး, ယဘၣ်တဲယတဲအီၤ ယဘၣ်အုၣ်ယသးလၢယပုၢ်သ့ၣ်တဖၣ်မဲာ်ညါခီဖျိလၢ ယရူးအီၤဒီးယကွၢ်တၢ်လိၤလိၤလၢယမဲာ်ညါန့ၣ် ယအၣ်ယိာ်စဲးလၢ ယလံာ်စီဆှံအဖီခိၣ်န့ၣ် ယတၢ်န့ၣ်ဘၣ်ဝဲဒၣ်လီၤ တကမၣ်နီတစဲးဘၣ်. ခီဖျိလၢယသးန့ၣ်ကဒံကဒါထီၣ်ဒီး ယဟးကွၢ်ကထီကွၢ်ကလီဘၣ်တၢ်ဒီး ယသးန့ၣ်ဒံဝ့ၤဒံဝီၤလံ ယတသ့ၣ်ညါန့ၣ် လံာ်စီဆှံအမ့ၢ်ဒီး ဘၣ်တဲကဒ်န့ၣ်မ့ၢ်နီၤ ခီဖျိလၢ ပတကွၢ်တၢ်လိၤလိၤဆူပဖီတၢၣ် ယမ့ၢ်ကွၢ်လိၤလိၤဆူအကတၢၢ်န့ၣ် ယဆိကမိၣ်လၢယတၢ်န့ၣ်တကမၣ်ဘၣ် ကဘၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိယဟးကွၢ်ကထီကွၢ်ကလီဘၣ်တၢ်အဃိသတးဒီး ယဘၣ်တူၢ်ဘၣ်က့ၤတၢ်ခိၣ်ဖီမဲာ်ဆှး. အဃိဒီးလၢပကမ့ၢ်ပှၤမၤနၢၤတၢ်အဂီၢ်စ့ၢ်ကီးန့ၣ် အဓိကစ့ၢ်ကီးလီၤ. တၢ်ဝဲအံၤန့ၣ် ပကဘၣ်ကွၢ်လိၤလိၤဆူပဖီတၢၣ်အိၣ် ဒ်သိးဒီးလၢပတၢ်န့ၣ် တၢ်မၤနၢၤကအိၣ်ဒီးပှၤအဂီၢ်မ့ၢ်နီၤ ပကကွၢ်လိၤလိၤဆူပဖီတၢၣ်အိၣ် မ့ၢ်ကွၢ်လိၤလိၤန့ၣ် ပကမၤနၢၤတၢ်သပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးတၢ်အသီကဒီးတမံၤန့ၣ်နီၤ လၢပကမၤနၢၤတၢ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသ့အၢၣ်လီၤတူၢ်လိာ် ကစၢ်ယွၤအတၢ်ဘၣ်သးန့ၣ်လီၤ. ပမ့ၢ်အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သးန့ၣ် ပကမ့ၢ်ပှၤမၤနၢၤတၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ် 1 မိၤၡ့အဆၢဒိၣ် 45 န့ၣ် ပကထံၣ်ဘၣ်ဝဲဒၣ်စီၤယိၤသးန့ၣ် အဝဲကတိၤတၢ်ဒီးအဒီပုၢ်ဒီဝဲၢ်သ့ၣ်တဖၣ် တဲဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်တၢ်ကတိၤန့ၣ် အဆၢဒိၣ် 45 အဆၢဖိ 5, 6, 7 ဖဲန့ၣ်ပကထံၣ်ဘၣ် စီၤယိၤသးတဲဒီပုၢ်ဝဲၢ်သ့ၣ်တဖၣ် ဒီးခဲကနံၣ်အံၤ သုသုတသးအုးတဂ့ၤ, ဒီးသုသုတသးထီၣ်လီၤသုသးလၢသုဆါကွံာ်ယၤဖဲအံၤအဃိတဂ့ၤ. အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါ, ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. အဆၢဖိ 7 ဒီး 8 န့ၣ်, ဒီးယွၤမၢယလဲၤလၢသုမဲာ်ညါ ဒ်သိးအကပာ်တၢ်အိၣ်လီၤတဲာ်လၢသုဂီၢ်လၢဟီၣ်ခိၣ်ချၢ, ဒီးဒုးမူဒံးသုလၢတၢ်မၤထူၣ်ဖျဲးတၢ်ဖးဒိၣ်လီၤ. ဒီးခဲကနံၣ်အံၤ သုမၢယဟဲဖဲအံၤတမ့ၢ်ဘၣ်, မ့ၢ်ယွၤလီၤ. ပထံၣ်ဘၣ်လၢစီၤယိၤသးအဝဲအတၢ်စံးတၢ်ကတိၤသ့ၣ်တဖၣ် ပထံၣ်ဘၣ်လၢမ့ၢ်ပှၤတဂၤလၢ သ့အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး. အဃိသတးဒီးပထံၣ်ဘၣ်လၢစီၤယိၤသးအတၢ်အိၣ်မူန့ၣ်မ့ၢ်စ့ၢ်ကီး ပှၤတဂၤလၢမၤနၢၤတၢ်လၢအတၢ်အိၣ်မူပူၤန့ၣ်လီၤ. ယအဲၣ်ဒိးတဲစ့ၢ်ကီး ယတၢ်လဲၤခီဖျိတၢ်အုၣ်သးစ့ၢ်ကီး ပဒီပုၢ်ဝဲၢ်ဖိယၤဒီးယပုၢ်လၢလွံၢ်ဂၤတဂၤ, ပထီၣ်အတီၤတဆံဖျိလၢကစၢ်ယွၤအတၢ်ဆိၣ်ဂ့ၤဒီး ပနီၢ်ကစၢ်, ပတဆိကမိၣ်လၢ ပကမၤကစၢ်ယွၤအတၢ်မၤ ပဆိကမိၣ်လၢပကထီၣ်ကၠိလၢ college ကၠိမ့ၢ်ဖျိဒီး ပကသိၣ်လိတၢ်ဒ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် တဒ်သိးကစၢ်ယွၤကလုၢ်ကထါတဲလၢသုတၢ်ဆိကမိၣ်န့ၣ် တမ့ၢ်ယတၢ်ဆိကမိၣ်ဘၣ်. ပနီၢ်ကစၢ်ဒၣ်ဝဲန့ၣ် ပဆိကမိၣ်တမျိုး ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဝဲဆိကမိၣ်တၢ်လၢပဂီၢ်န့ၣ်တမျိုး အတၢ်တိာ်လၢပဂီၢ်န့ၣ် အိၣ်ပတသ့ၣ်ညါဘၣ်. ပမၤလိတၢ်န့ၣ် သၢနံၣ်တနံၣ်န့ၣ် ပဘၣ်ထီၣ်တနံၣ်န့ၣ်ခံခိၣ်မးဒီး ပထီၣ်တၢတခိၣ်န့ၣ် ပမၤလိသၢနံၣ်တနံၣ်တၢတခိၣ်န့ၣ် ပကဘၣ်ဒိးစဲးလၢတၢ်ဒိးစဲးလၢအကတၢၢ်တဘ့ၣ်လီၤ. ဒီးတၢ်ကစီၣ်န့ၣ်ဟဲဝဲဒၣ် ပကဘၣ်လဲၤဒိးစဲးလၢအကတၢၢ်တဘ့ၣ် တၢ်ကစီၣ်ဟဲဒ်လဲၣ်န့ၣ် သုလဲၤဒိးစဲးတသ့လၢၤဘၣ်ဒီး ခီဖျိလၢ COVID န့ၣ် ဟဲတုၤလၢကီၢ်ပယီၤပူၤလံဒီး သုလဲၤဒိးစဲးတသ့လၢၤဘၣ်ဒီး ပမၤတဘၣ်ဘၣ် ပနၢ်ပၢၢ်တၢ်ကစီၣ်ဒ်န့ၣ်ဝံၤဒီး ပဘၣ်က့ၤလၢပဟံၣ်လီၤ ခီဖျိပတလဲၤဒိးစဲးတသ့လၢၤအဃိဒီး ပဘၣ်က့ၤလၢပဟံၣ်လီၤ. ဒီးပက့ၤလၢပဟံၣ်ဒီးတယံာ်ဘၣ်ဒီး တၢ်ဒုးတၢ်ယၤကဒီး ကစၢ်ယွၤတၢ်ရဲၣ်တၢ်ကျဲၤခါန့ၣ် ပနၢ်တပၢၢ်ဘၣ်. တၢ်ဒုးတၢ်ယၤဟဲအိၣ်ထီၣ်ဒီး ပှၤတနီၤနီၤန့ၣ် အသးသမူဘၣ်ယူာ်ထီၣ်ကွံာ်ဒၣ်လဲာ် ဘၣ်ဆၣ်သနာ်က့ ပဝဲသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤပှၤလီၤလိၢ်လီၤလး, ကစၢ်ယွၤဟဲဆှၢပှၤလၢတၢ်လီၢ်တတီၤအံၤ, ဒီးကစၢ်ယွၤဒုးထံၣ်ပှၤဒီးပခိၣ်ပနၢ်သ့ၣ်တဖၣ် မ့ၢ်ထဲဒၣ်ခိၣ်ဒၣ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးလၢတၢ်တဆိကမိၣ်အပူၤစ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကမၤလိဘၣ်ကစၢ်ယွၤအကလုၢ်ကထါဒ်သိးအံၤ, ခီဖျိလၢပခိၣ်ပနၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤ, အဃိဒီးပသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်ဒိၣ်အါလီၤ. တၢ်လၢယအဲၣ်ဒိးတဲန့ၣ် လၢပကမၤနၢၤတၢ်အဂီၢ်န့ၣ် ပကဘၣ်မ့ၢ်ပှၤလၢသ့အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး ပအၢၣ်လီၤတူၢ်လိာ်အီၤမ့ၢ်တသ့ဒီး ပမၤနၢၤတၢ်တသ့စ့ၢ်ကီးဘၣ်. လၢတၢ်န့ၣ်အဃိဒီး ပကမ့ၢ်ပှၤသ့ၣ်တဖၣ်လၢသ့အၢၣ်လီၤတူၢ်လိာ်စ့ၢ်ကီး ကစၢ်ယွၤအတၢ်ဘၣ်သးတက့ၢ်. ပကမ့ၢ်ပှၤမၤနၢၤတၢ်သပှၢ်ကတၢၢ်န့ၣ်လီၤ. ဒီးတၢ်အသီတမံၤန့ၣ် ယအဲၣ်ဒိးတဲန့ၣ် ပကမၤနၢၤတၢ်အဂီၢ်န့ၣ် ပဘၣ်ဘါထုကဖၣ်တၢ်ဆူၣ်ဆူၣ် ယအဲၣ်ဒိးအုၣ်စ့ၢ်ကီးယသး တၢ်အုၣ်သး တၢ်လဲၤခီဖျိမ့ၢ်ဒီးဖဲလၢ COVID အဆၢကတီၢ် 2021 န့ၣ် လၢ 7 လါဘၣ်အသးကလၢာ်ဖဲန့ၣ်န့ၣ် ပှၤမၤတကဲဒီဒူၣ်လီၤန့ၣ် ဘၣ်ဃးဖဲန့ၣ်လၢ COVID ဆၢကတီၢ်ဆူၣ်ဒီး လၢအကျါန့ၣ် ပဟံၣ်ဖိဃီဖိစ့ၢ်ကီး ပဘၣ်ဆူးဘၣ်ဆါဒီတဟံၣ်လီၤ. ပဘၣ်ဆူးဘၣ်ဆါန့ၣ် နးဒိၣ်မး အနးကတၢၢ်န့ၣ် ယပၢ်လီၤအတအီၣ်မ့ၤခံနွံညါ ဒီးမ့မ့ၢ်လၢပကွၢ်လၢပှၤကညီမ့ၢ်န့ၣ် တၢ်မုၢ်လၢ်တအိၣ်လၢၤဘၣ် အီဒၣ် တၢ်နုၢ်ထံတတၢၢ်ခံတၢၢ်လီၤ. မ့ၢ်န့ၣ်တအီၣ်လၢၤဝဲခံနွံအကတီၢ်ညါ ဒီးဖဲန့ၣ်အဆၢကတီၢ်န့ၣ် တၢ်မၤအသးန့ၣ်သ့လီၤ. ပဘၣ်တၢ်ဆူးတၢ်ဆါဒီတဒၢန့ၣ် တဆူၣ်တချ့ဘၣ်. လၢအကျါန့ၣ် ပပုၢ်ကိၣ်ဆွ့ၣ်စ့ၢ်ကီးန့ၣ် အဝဲ အဘၣ်အဘ့ၣ်ကိစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ပှၤဆါဒီး ပှၤဆါအိၣ်ဒီး ဘၣ်ကဘၣ်လဲၤလၢလၢၢ်ဒိၣ်ဒီး ဒီးပကတဲလၢအဖုၣ်လီၤ ကိၣ်ဆွ့ၣ်န့ၣ် ကဘၣ်လဲၤဆှၢပှၤဆူးပှၤဆါလီၤ. ဒီးကိၣ်ဆွ့ၣ်န့ၣ်လဲၤဆှၢပှၤဆူးပှၤဆါ ဒီးလဲၤဒီး ခီဖျိလၢပှၤဆူးပှၤဆါသ့ၣ်တဖၣ်န့ၣ် အဘ့ၣ်ကိအဃိသတးဒီး ပှၤတူၢ်ဝဲနးဒ့ကီဂၤဒဲးလီၤ. ပှၤဆူးပှၤဆါသ့ၣ်တဖၣ်န့ၣ် COVID positive ဒဲး ဖဲန့ၣ်အဆၢကတီၢ်န့ၣ် ကိၣ်ဆွ့ၣ်န့ၣ် လဲၤဆှၢပှၤစ့ၢ်ကီး လဲၤဆှၢပှၤဆူးဒီး ပှၤတူၢ်ကွၢ်ဃုာ်ဒီးကိၣ်ဆွ့ၣ်အနးဒ့လီၤ. ကိၣ်ဆွ့ၣ်န့ၣ်က့ အတၢ်ဆါဃၣ်ဖျါဃုာ်စ့ၢ်ကီးဖဲန့ၣ် ဒီးဖဲန့ၣ်အဆၢကတီၢ်န့ၣ် ကိၣ်ဆွ့ၣ်န့ၣ် အလဲၤဆှၢပှၤဆါတဖၣ်န့ၣ် ပှၤနိၣ်ညၣ်လၢ် ဒီး ကိၣ်ဆွ့ၣ်န့ၣ်လဲၤဆှၢပှၤဆါန့ၣ် လၢမုၢ်ဂီၤခီမုၢ်ဟါခီဟဲက့ၤတတုၤဒံးဘၣ်. အခီလီၤဒၣ်အဘၣ်ဒၣ် COVID ဘီ positive ဃုာ်ဘီဒ်န့ၣ် ပှၤဆှၢ direct လၢၢ်ဒိၣ်ဘျီ မိၢ်ဆ့ယိာ်ဘျီဃီလီၤ ပှၤတမ့ၢ်ဟဲက့ၤလၢဟံၣ်လၢၤဘၣ်. ဒီးပှၤအပၢ်န့ၣ်ဒွးဒၣ်ဒီး ကိၣ်ဆွ့ၣ်အလဲၤဆှၢပှၤဆါလၢၢ်ဒိၣ်လီၤဒီး အတဟဲက့ၤပၢၢ်ဖျိဒံး ဒီးအိၣ်ဒၣ်ဟါခီလီၤ ဖဲန့ၣ်အဆၢကတီၢ်န့ၣ် ကသံၣ်သရၣ်မုၣ်လၢ doctor လၢမိၢ်န့ၣ် အဝဲ cell phone လၢအပၢ်အိၣ် အတံၢ်ဒီးအန့ၣ် ကိၣ်ဆွ့ၣ်န့ၣ်ဒီး အဘၣ်ဝဲဒၣ်အန့ၣ် COVID positive ဒီး ဖဲန့ၣ်အဆၢကတီၢ်န့ၣ် ဖဲန့ၣ် ပှၤတၢ်ဆါအဃၣ်ဝဲန့ၣ် ပှၤမ့ၢ်နၢ်ဟူန့ၣ် ပှၤပျံၤတၢ်ဖုးတၢ်ဒိၣ်ဒိၣ်အါလၢ အဆိကတၢၢ်န့ၣ် ဖံးဖိဃီဖိလၢကွ့ၢ်မ့ၢ်န့ၣ် ပဘၣ်ကဒီးလၢညါကတၢၢ်ဒီး ပှၤပျံၤပှၤဖုးပှၤဒိၣ်မးလီၤ. ဒီးသရၣ်မုၣ်န့ၣ် ဆဲးလီၤ phone န့ၣ် တဘျီဃီန့ၣ် ပသူၣ်ပသးန့ၣ် ဘၣ်ဖှီၣ်ဘၣ်ယာ် ခီဖျိလၢပဝဲန့ၣ် ပမၤတကဲဒံးဒီတဟံၣ်လံ. ဘၣ်သရၣ်မုၣ်န့ၣ်တဲဒ်လဲၣ်န့ၣ် တဲခီဖျိလၢကိၣ်ဆွ့ၣ်န့ၣ် ဘၣ်လံဧါ တဂၤလံအဃိန့ၣ် သုဘၣ်ဟဲဒီဟံၣ်လီၤဒီး သုဘၣ်ဟဲအိၣ်လၢမိၢ်ဒီဒူၣ်လီၤဒီး သုဘၣ်ဟဲမၤကွၢ်သုသးကိးဂၤဒဲးလီၤဒီး ဒီးပပုၢ်လၢအဆံးသ့ၣ်တဖၣ်ဒ်ပတတဲဘၣ်န့ၣ် အဆိကတၢၢ်ဒ်အပၢ်တဲဒၣ် ပကလဲၤဒီး ပကလဲၤဘၣ်စၢၤလၢပဒိၣ်သ့ၣ်တဖၣ် ယဲၢ်ဂၤဃုဂၤဒီး ပကလဲၤဘၣ်စၢၤလၢအဒိၣ်သ့ၣ်တဖၣ်ဒီးပလဲၤ ဖဲန့ၣ်န့ၣ် အပၢ်န့ၣ် အဟးတကျၢၤဘၣ် ပဘၣ်တွံၢ်အီၤလီၤ ပဘၣ်တွဲအီၤလီၤမ့ၢ်နီၤ ဒီးပတွဲလီၤပသးဒီးပလဲၤ ပလဲၤတုၤလၢတၢ်ဆါဟံၣ်ဘီန့ၣ် သရၣ်မုၣ်န့ၣ် တူၢ်ဘၣ်ပနးဒ့တဂၤတဂၤတဂၤဒီး အမိၢ်လၢညါဝံၤဘျီ အပၢ်ဘျီဒီး မးလၢတလဲၤဘၣ် ဘၣ်ယလဲၤလၢညါ အတူၢ်ဘၣ်ပှၤသၢဂၤလၢာ်န့ၣ် အဃၣ်တဖျါဘၣ်ဒီး ဘၣ်ဆၣ်သနာ်က့န့ၣ်ဒီး သုက့ၤလၢဟံၣ်တသ့ဘၣ်ဒီး ပှၤလၢအတူၢ် ပှၤတူၢ်အနးဒ့သ့ၣ်တဖၣ်န့ၣ် ပှၤကဘၣ်လဲၤအိၣ်လၢပှၤပာ်ပနီၣ်ဃာ်တၢ်အလီၢ်လီၤဒီး ပှၤလဲၤပာ်ပှၤလၢမိၢ်ခါမးစၢ်န့ၣ် ပဘၣ်လဲၤလီၤတၢ် ဘၣ်ဆၣ်သနာ်က့ ပလဲၤယဲၢ်ဂၤဃုဂၤန့ၣ် ပှၤတူၢ်ပနးဒ့သၢဂၤလီၤ ဘီဒီးအန့ၣ်ကျါန့ၣ် သရၣ်မုၣ်တဲ အအံၤသၢဂၤတအိၣ်ဘၣ်န့ၣ် အန့ၣ်လၢတၢ်န့ၣ်အဃိန့ၣ် အန့ၣ်တြီနာ်က့ က့ၤသ့လံဒီး ဝဲန့ၣ်မးလၢဒီးလၢယပုၢ်လၢအဆံးတနီၤ လၢပဟဲလၢအဆံးတနီၤန့ၣ်က့ၤ ယၤဒီးအမိၢ်အပၢ်န့ၣ် ပှၤလဲၤဆှၢပှၤလၢမဟိခါမၤစီၤလၢပဘၣ်လဲၤအိၣ်လၢပှၢ်ပာ်ပနီၣ်ဃာ်တၢ်လီၢ်ပှၢ်အိၣ်ဒီဒူၣ်လီၤန့ၣ် ဒီးတၢ်လၢယအဲၣ်ဒိးတဲန့ၣ် အပၢ်န့ၣ်အိၣ်လၢဟံၣ်န့ၣ် ပကသံၣ်သရၣ်ဟဲဆဲးကသံၣ်, ဟဲဆဲးကသံၣ်ဘၣ်ဆၣ်သနာ်က့ တၢ်လီၤဆီတမၤသးဘၣ်. ခံနွံအတီၢ်ပူၤန့ၣ် အဝဲကွၢ်ထီၣ်တၢ်ဘၣ်တကဲလၢၤဘၣ်, အိၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပလဲၤတုၤန့ၣ် တၢ်လီၤလိၣ်လီၤလး ကစၢ်ယွၤမၤတၢ်လီၤလးခါန့ၣ် ယတဲမးတသ့လၢၤဘၣ်. ပလဲၤတုၤပနၢ်ဒ့ခံဝံၤဘျီန့ၣ် သရၣ်မုၣ်န့ၣ် ဆှၢပှၤလၢခါမၤစီၤန့ၣ် ပကဘၣ်လဲၤအိၣ်သီ 10 ဒဲး, ဘၣ်ဆၣ်သနာ်က့န့ၣ် တဟ့ၣ်လီၤပှၤကသံၣ်ကသီ, တဟ့ၣ်လီၤပှၤတၢ်နီတမံၤဘၣ်. ဒီးလၢပအိၣ်စ့ၢ်ကီးန့ၣ် ပှၤလဲၤတသ့စ့ၢ်ကီးဘၣ်ဒဲး ဒီးတဟ့ၣ်လီၤကသံၣ်ကသီတၢ်နီတမံၤဒီး ဟ့ၣ်လီၤဒၣ်ပာ်ရၣ်ဒီးအမိၢ်ခံခါလီၤတဲဒၣ် ဘၣ်အီဒၣ်ကသံၣ်ခံခါအံၤလီၤဒီး ဒီးပမၤတဘၣ်ဘၣ် ပနာ်ကစၢ်ယွၤလီၤ. ဒီးပလဲၤလီၤပလဲၤအိၣ်ဒီး ပှၤလဲၤပာ်ပှၤတခါန့ၣ် ခါမၤစီၤဒုးနာ်က့ဖးနးညါ, တၢ်ဒုးခိၣ်ဒီးတလိၣ်ဘၣ်ဒီး မူခိၣ်ဒီးလီၤစီၤဒီး သ့ၣ်ဘၣ်တခါနာ်က့ ဃီဒီးအံၣ်ကွံာ်ဖဲန့ၣ်တခီခီ, ဒီးနးဒိၣ်ဘၣ်လီၤ. ပလဲၤတုၤဟါခီလီၤန့ၣ် မ့မ့ၢ်လၢအပၢ်ဒီးအမိၢ်ခံဂၤန့ၣ် ဖးနးညါ မံနီၤလၢယကပၤခံဂၤဒီး မုၢ်နၤခီန့ၣ် မံတန့ၢ်ဘၣ်, ယစံၣ်န့ၢ်အခိၣ်သးဃံ အခိၣ်သးဃံထီၣ်ဖီကွံာ် ဒီးတၢ်လၢယအဲၣ်ဒိးတဲန့ၣ် ယမၤဘၣ်တဘၣ်လၢၤဘၣ်, ယဘါထုကဖၣ်လီၤ. ဒီးအပၢ်အိၣ်လၢဟံၣ်ခါ ကသံၣ်သရၣ်ဟဲဆဲးကသံၣ်စိာ်လီၤဒီး ခဲအံၤဘၣ်တအီဘၣ်တၢ်နီတမံၤဘၣ်, နးဒိၣ်မးလီၤတၢ်အံၤန့ၣ်. ယဘါထုကဖၣ် ယတဲကစၢ်ယွၤ မၤတၢ်လီၤလးလၢပဂီၢ်, အပၢ်မ့ၢ်ကိးညၣ်ထီၣ်က့ၤဝဲဒၣ်, အီၣ်တၢ်ကဘဲက့ၤဝဲဒၣ်, ခိၣ်သးဃံဒီးကဖှံထီၣ်က့ၤဝဲဒၣ်, အီဒၣ်ပာ်ရၣ်ဒီးအမိၢ်ခံခါလီၤ. လၢတၢ်ယွၤကစၢ်ယွၤတၢ်ဆိၣ်ဂ့ၤလီၤလိၣ်လီၤလးလီၤ, ယတဲက့ၤမးတဘၣ်လၢၤဘၣ်. ခိၣ်သးဃံန့ၣ် ဖှံထီၣ်က့ၤလၢမုၢ်ဂီၤခီန့ၣ် ပပၢၢ်ထီၣ်န့ၣ် အိၣ်ဆူၣ်အိၣ်ချ့ထီၣ်က့ၤဝဲအသ့ကတၢၢ်လီၤ. လီၤကွၢ်ဒိၣ်ဘၣ်လၢပအိၣ်လၢဟံၣ်န့ၣ် တဆါစံၣ်လီၤ. ပလဲၤတုၤလၢ ကစၢ်ယွၤဆှၢပှၤလၢခါမၤစီၤန့ၣ် ပလဲၤန့ၣ်တၢ်လီၤလိၣ်လီၤလးဘၣ်ယၤဒိၣ်မးလၢအပၢ်န့ၣ် လီၤကဆှီထီၣ်ပတံၤတၢ်ဆူးတၢ်ဆါသ့ၣ်တဖၣ်န့ၣ် ဒီးယသးခုစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. ပဘၣ်အိၣ်ဆဲးအသီ 10 ဖဲန့ၣ်န့ၣ်, ဒီးပလဲၤတူၢ်ကွၢ်ပနၢ်ဒ့ခံ, ဒီးတူၢ်ဒီးပကိာ်ပူၤဒံး အတူၢ်နၢ်ဒ့ခံန့ၣ် တဘျီဒီးပတၢ်တဖျါဘၣ်ဒီး တူၢ်လၢတဂ့ၤဒီးတမ့ၢ်ဘၣ်. ကဲပလဲၤအိၣ်ဒီဖုဒီဂီၢ်ဘျီဒီး ညီပှၤတသ့ၣ်ဂၤပှၤဘၣ်ဒီး ပှၤဟဲတူၢ်ပနၢ်ဒ့န့ၣ်ချုးလွံၢ်ဘျီ ပှၤဟဲတူၢ်ပနၢ်ဒ့ခံချုးလွံၢ်ဘျီတဘျီဝဲဒီး ပတၢ်အဃၣ်ဖျါလၢ prostate ဒဲး, ပတၢ်ဃၣ်ဖျါတဘျီဃီ ပဖုသံဖျိးဒီး တၢ်တခါကမ့ၢ်စဲဃဲလၢတၢ်နုာ်ဒီဒူၣ်ဘၣ်. ပှၤတနီၤနီၤန့ၣ် ပှၤဟဲတူၢ်လၢတၢတဘျီန့ၣ် အတၢ်ဖျါအံၤဘၣ်လဲၤလဲၤဒီးလၢအဂၤတတီၤ ပှၤလဲၤဆှၢလၢတၢ်လီၢ်ဂၤတတီၤ. ပဝဲသ့ၣ်တဖၣ်ဒီး ပအိၣ်ယီနီပံၤပူၤဒီဒူၣ်ဒီး ဘျီမ့ၢ်ပတၢ်ကကူးလီၤလၢပတသ့ၣ်ညါလၢၤဘၣ်. ပှၤဟဲမၤကွၢ်ပှၤလီၢ်ခံတဘျီဒီး ပတၢ်ဆါဃၣ်ဖျါဃုာ်ဘၣ် ပဘၣ်လဲၤအိၣ်ဒီးလၢပှၤလဲၤပာ်အလီၢ်သီတတီၤလၢ စဲးပယိ စဲးပယိယိန့ၣ် ပှၤလဲၤပာ်ပှၤ ဖဲန့ၣ်အသီ 10 ကဒီး ပဘၣ်လဲၤအိၣ်ဒီး ဘၣ်ဆၣ်သနာ်က့န့ၣ် တၢ်လၢယအဲၣ်ဒိးတဲန့ၣ် ပလဲၤအိၣ်န့ၣ် ပထံၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် နးဒိၣ်မးလီၤ. ဘၣ်ဃးခီဖျိလၢတၢ်ဆူးတၢ်ဆါန့ၣ် COVID ခါန့ၣ် ပသ့ၣ်ညါလီၤ ကသါန့ၣ်တလၢကသါဘၣ် ဘၣ်ကသါလၢ oxygen န့ၣ်ဒီး ပကွၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် နးဒိၣ်မးလီၤ. ကသါတလၢကသါဘၣ် ပှၤလဲၤပာ်ပှၤန့ၣ် တၢ်လီၢ်တပူၤဃီလီၤလၢ စဲးပယိယိန့ၣ်လၢဒၢးတပျၢၢ်အပူၤဃီန့ၣ် ပဘၣ်အိၣ်ဒီဒူၣ်လီၤ. န့ၣ်န့ၣ်ပှၤလၢအဃၣ်ဖျါသ့ၣ်တဖၣ် ဒီးဒီပုၢ်ဒီဝဲၢ်တနီၤန့ၣ် ကသါတလၢကသါဘၣ် သးသမူန့ၣ်ဘၣ်ယူာ်ထီၣ်ကွံာ်ဒၣ်လဲာ်ဒီး ပဝဲသ့ၣ်တဖၣ်ဒ်ဒီး ပဘၣ်ပတၢ်ဃၣ်ဖျါလၢ prostate ဘၣ်ဆၣ်သနာ်က့န့ၣ် ပအိၣ်ဆူၣ်အိၣ်ချ့ ပအိၣ်ဘၣ်ဒၣ်သ့တၢ်သဲးသးလီၤ. ပတတူၢ်ဘၣ်တၢ်နီတမံၤဘၣ်. တၢ်လၢယအဲၣ်ဒိးတဲန့ၣ် စံးဘျုးကစၢ်ယွၤဒိၣ်ဒိၣ်အါအါလီၤ. ကစၢ်ယွၤမၤတၢ်ဒိၣ် ကစၢ်ယွၤမၤတၢ်လီၤလးလၢပဂီၢ် မ့တမ့ၢ်လၢကစၢ်ယွၤတၢ်ဆိၣ်ဂ့ၤန့ၣ် ပသံလံ. ပမ့ၢ်ဘၣ်တဲန့ၣ် ပသံဒၣ်လဲာ်လၢ ပဆံးခါလံ. အပၢ်န့ၣ်တဲတဘျီန့ၣ် ပယီၤသုးတဖုန့ၣ် ခးပှၤလၢကျိ ဖဲန့ၣ်အခါန့ၣ် ပဒီပုၢ်ဝဲၢ်အိၣ်ဒံးဒၣ်လီၤ. လွံၢ်ဂၤလီၤ ပကအိၣ်ဒံးဒၣ် ဒီမံၤသးစူၤဟူဂၤထဲန့ၣ်လီၤ. တဘျီန့ၣ်ဒီး ပယီၤသုးတဖုန့ၣ် ခးပှၤလၢကျိဒီး ပယီၤသုးခးပှၤလၢကျိသၢဂၤညါ. ခးပှၤလၢကျိန့ၣ် ခးပှၤန့ၣ်တပိာ်ဘၣ်. ဒီးအသးပျီၢ်ဒီး ခးပှၤလၢတကပၤဒီး ခးတကပၤဒီးပိာ်ဒီး က့ၤခးကဒီးကွံာ်ပှၤဒီးတပိာ်ဘၣ်. က့ၤခးပှၤတပိာ်ဘၣ်ဒီး ခးကဒီးတၢ်ပျီဒီးပိာ်ဒီးမၤတဘၣ်ဘၣ်. တၢ်လၢယအဲၣ်ဒိးတဲန့ၣ် ကစၢ်ယွၤတၢ်ရဲၣ်တၢ်ကျဲၤခဲလၢာ် ကစၢ်ယွၤန့ၣ်အဲၣ်ဒိးလၢ ပကဘၣ်မူ ဒီးပကဘၣ်မၤဒံးအတၢ်, ပကဘၣ်ကဲထီၣ်ပှၤအုၣ်သးအဃိဒီး ကစၢ်ယွၤပာ်မူပှၤန့ၣ်အိၣ်ဒီးအဂ့ၢ်အကျိၤခဲလၢာ်လီၤ. ထဲတမံၤန့ၣ်လၢပကဘၣ်မ့ၢ်ဒၣ်ပှၤသ့ၣ်တဖၣ်လၢ သ့အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သးတခီန့ၣ်လီၤ. တၢ်လၢယအဲၣ်ဒိးတဲလၢခံတခါန့ၣ်နီၤ, တၢ်သးဝံၣ်တယုၢ်တဲဘၣ်ပှၤ, ကလေးလေးလည်း သေနိုင်တယ်၊ လူကြီးလည်း သေနိုင်တယ်၊ သေခြင်းတရားက အရွယ်မရွေးဘူး။ အခုလည်းပဲ သေနိုင်တယ်၊ နောင်လည်းပဲ သေနိုင်တယ်၊ သေခြင်းတရားက အချိန်မရွေးဘူး။ လၢတၢ်န့ၣ်အဃိဒီး ပသ့ၣ်ညါလီၤ တၢ်ဆၢကတီၢ်န့ၣ် အဂ့ၤကတၢၢ်န့ၣ် အခဲအံၤလီၤ. ပကမ့ၢ်ပှၤသ့ၣ်တဖၣ်လၢကျဲးစၢးဒီးအိၣ်မူအဂ့ၤကတၢၢ်. ယမ့ၢ်အိၣ်လၢဟံၣ်န့ၣ် ယမ့ၢ်ပၢၢ်ထီၣ်လၢမုၢ်ဂီၤခီန့ၣ် ယဘါထုကဖၣ်ကစၢ်ဧၢ, တနံၤအံၤန့ၣ် ယသုတတဲကမၣ်ဘၣ်ပှၤလၢယဃၢၤတဂ့ၤ. တနံၤအံၤန့ၣ် ယအိၣ်မူန့ၣ် ယကကျဲးစၢးအိၣ်မူကီးတၢ်အဂ့ၤကတၢၢ်, ယကကျဲးစၢးဒီးဟ့ၣ်ထီၣ်ကီးတၢ်အဂ့ၤကတၢၢ်. ယသုတဟးကတိၤအါဘၣ်စ့ၢ်ကီးတၢ်ဒီးပှၤတဂ့ၤ. ဘၣ်ဆၣ်သနာ်က့န့ၣ် နအိၣ်လၢနလီၢ်ဒီးနဘါထုကဖၣ်ဒီး အဂ့ၤကတၢၢ်လီၤ. နဟဲခါလီၤတုၤလၢဟံၣ်ဖးလၢ်တဘျီတဘျီတခီၣ်ဘၣ် ပညီမ့ၢ်တဲဘၣ်နၤဘၣ် နသးပှၢ်လီၤဘၣ်လံနာ်က့တန့ၢ်ဘၣ် က့ၤတဲဆၢပညီတဲတဘျီတဲဆၢတဘျီ ဒ်န့ၣ်စါခါန့ၣ်အိၣ်ဝဲဒၣ် လၢပတဂၤန့ၣ် ပဆိကမိၣ်လၢ ပတဲပှၤညီနုၢ်ဒီး ပမၤနၢၤတၢ်မ့ၢ်နီၤ ပနၢၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢကစၢ်ယွၤအမဲာ်ဂၤန့ၣ် ပရှုံးလံအဝဲန့ၣ် တမ့ၢ်ပမၤနၢၤတၢ်ဘၣ် လၢကစၢ်ယွၤအမဲာ်န့ၣ် ပမ့ၢ်ပှၤလၢအရှုံးခီဖျိလၢပဟးတဲဆၢတၢ်ဒ်န့ၣ်အဃိ ပတအိၣ်ဒီးတၢ်ဝံသးစူၤတၢ်ဆီၣ်လီၤသးဘၣ်အဃိ ထီဘိန့ၣ် ယမ့ၢ်ပၢၢ်ထီၣ်န့ၣ် ယဘါထုကဖၣ်ဒ်န့ၣ် ဘၣ်ဆၣ်သနာ်က့န့ၣ် တၢ်ဆီတလဲတမၤတၢ်လၢတၢ်န့ၣ်အဃိန့ၣ် ပကဘၣ်ဆီတလဲပတၢ်အိၣ်မူန့ၣ် အကတီၢ်ဘၣ်အကတီၢ်န့ၣ် ခဲအံၤလီၤ ခဲအံၤဒီးဆူညါ ပကကျဲးစၢးသကိးက့ၤအီၤအဂ့ၤကတၢၢ်. ပဝဲလၢအမ့ၢ်ကစၢ်အဖိမုၣ်ဖိခွါ ပှၤဟီၣ်ခိၣ်ဖိန့ၣ် ပလၢပပှဲၤတအိၣ်နီတဂၤဘၣ် ပအိၣ်ဒၣ် ပမ့ၢ်ဒၣ်ပှၤဂံၢ်စၢ်ဘါစၢ် ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကျဲးစၢးတၢ်န့ၣ် တၢ်ကျဲးစၢးမ့ၢ်အိၣ်န့ၣ် တၢ်မၤနၢၤကအိၣ်ဒၣ်တၢ်လီၤ. မ်မ့ၢ်လၢပမ့ၢ်တကျဲးစၢးအီၤဒ်ဒီး တၢ်မၤနၢၤဒ်ဒီး ပတဒိးန့ၢ်ဘၣ်ဘၣ်မ့ၢ်နီၤ. တၢ်လၢယအဲၣ်ဒိးတဲန့ၣ် ပမုၢ်နံၤန့ၣ်တအိၣ်လၢပစုပူၤဘၣ် အိၣ်ဒၣ်လၢကစၢ်ယွၤအစုပူၤလီၤ. အဃိဒီး တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ် ပကဟ့ၣ်ဆၢက့ၤလၢကစၢ်ယွၤအဂီၢ်, ပကမ့ၢ်တၢ်လၢကစၢ်ယွၤအဂီၢ်, ပကမၤအဂ့ၤကတၢၢ်လၢကစၢ်ယွၤအဂီၢ်, တနံၤဘၣ်တနံၤပတၢ်အိၣ်မူန့ၣ် ကစၢ်ယွၤမၢပှၤတၢ်မနုၤလဲၣ်. တၢ်လၢကစၢ်ယွၤဘၣ်အသး, ကစၢ်ယွၤဘၣ်အသးလၢပကဘၣ်မၤတၢ်မနုၤလဲၣ်န့ၣ် ပကကျဲးစၢးဒီးအိၣ်မူဒီးမၤထွဲသကိးအီၤဒ်ကစၢ်ယွၤအတၢ်တဲပှၤအသိး, ဒ်ကစၢ်ယွၤမၢပှၤအသိး, ပမ့ၢ်ပှၤဂံၢ်စၢ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကျဲးစၢးအီၤန့ၣ် မုၢ်နံၤခံကတၢၢ်န့ၣ် တၢ်သးကညီၤလၢပဂီၢ်န့ၣ်ကအိၣ်ဝဲလီၤ. ကစၢ်ယွၤကသးကညီၤပှၤ ခီဖျိလၢပမူအခါန့ၣ် ပဂံၢ်စၢ်လီၤ. ဘၣ်ဆၣ်သနာ်က့န့ၣ် ပကျဲးစၢးအီၤအဂ့ၤကတၢၢ်အဃိဒီး ကစၢ်ယွၤကသးကညီၤပှၤဒီး ပကမ့ၢ်ပှၤသ့ၣ်တဖၣ်လၢ မၤနၢၤဃုာ်တၢ်ဒီးကစၢ်ယွၤလၢမုၢ်နံၤခံကတၢၢ်န့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. ပကမ့ၢ်ပှၤမၤနၢၤတၢ်အဂီၢ်န့ၣ် တၢ်ဝံသးစူၤတၢ်ဆီၣ်လီၤသးန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး ဒီးလၢပကမ့ၢ်ပှၤမၤနၢၤတၢ်အဂီၢ်န့ၣ် ပကဘၣ်ကွၢ်လိၤလိၤဆူပဖီတၢၣ်အိၣ်စ့ၢ်ကီး မ့ၢ်တၢ်လၢအရ့ဒိၣ်ဒိၣ်မး. ပသုတကွၢ်တၢ်လၢပခိၣ်ပဃၢၤ, တမ့ၢ်ကွၢ်လၢပခိၣ်ပဃၢၤန့ၣ် ပကလဲၤခီဖျိဒီးပကထံၣ်ဘၣ်တၢ်ကီတၢ်ခဲ, ဒီးတၢ်လၢကထုးလီၤဃံၤပှၤစ့ၢ်ကီးကအိၣ်ဝဲ. အဃိသတးဒီးလၢပကမၤနၢၤတၢ်အဂီၢ်စ့ၢ်ကီးန့ၣ် ပကကွၢ်စ့ၢ်ကီးတၢ်လိၤလိၤဆူပဖီတၢၣ်အအိၣ်, ဒီးပကကျဲးစၢးသကိးအီၤအဂ့ၤကတၢၢ်, ဒီးအသီတဘျီန့ၣ် ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢသ့အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး. ပကမ့ၢ်ပှၤလၢသ့အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး, ပမ့မ့ၢ်ပှၤလၢသ့အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်သး ဒ်ကစၢ်ယွၤတဲပှၤအသိး, ပမ့ၢ်အၢၣ်လီၤတူၢ်လိာ်, ပမ့ၢ်မၤအီၤဒ်ကစၢ်ယွၤတဲပှၤအသိးန့ၣ် ပကမ့ၢ်ပှၤမၤနၢၤတၢ်စ့ၢ်ကီး. ဒီးပမ့ၢ်ဘါထုကဖၣ်တၢ်သပှၢ်ပှၢ်စ့ၢ်ကီးန့ၣ် ကစၢ်ယွၤကဟ့ၣ်ပှၤတၢ်မုၢ်လၢ်လၢအမူ, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူအပူၤ, အဝဲအံၤမ့ၢ်တၢ်ဟ့ၣ်ဂံၢ်ဘါတၢ်အုၣ်သးလၢမုၢ်ဆါဒီးကတီၢ်နၣ်ရံၣ်န့ၣ်လီၤ. ဒီးခဲအံၤပကသးဝံၣ်စ့ၢ်ကီးတၢ်အသီကဒီးတယုၢ်. တၢ်ကမၤအသးလၢပဂီၢ်ဒ်လဲၣ်, ပတထံၣ်သ့ၣ်ညါဆိပဝဲနီတဂၤ, ထဲဒၣ်မုၢ်လၢ်တၢ်လၢကစၢ်ယွၤ ကိးပျၢ်လၢယွၤအိၣ်ဒီးပှၤ, တၢ်ဖိကလဲၤတၢ်ဒီးပှၤဆူညါ, ပအါ ကျဲခဲလၢာ်ပမဲာ်ညါ, ယ့ၣ်ၡူးတၢ်ဘိကဆိၣ်ခီပှၤ, ကဟ့ၣ်ပှၤတၢ်မုၢ်လၢ်ဆူညါလၢပဂီၢ်, တၢ်သးမံလၢပှဲၤ. ပှၤတရံးက့ၤပတၢ်လဲၤခီဖျိတဖၣ်, ဂ့ၤထီၣ်က့ၤယွၤတၢ်ဆိၣ်ဂ့ၤတဖၣ်, မုၢ်နံၤမုၢ်သီလၢပကဘၣ်လဲၤခီဖျိ, သုစံးဘျုးယွၤဒီးလဲၤဆူညါ. ပကသးဝံၣ်ပတြၢၤယွၤ, ပသးသမူအတၢ်လဲၤဆူညါပဂီၢ်, တၢ်ကမၤအသးလၢပဂီၢ်ဒ်လဲၣ်. ပတထံၣ်သ့ၣ်ညါဆိပဝဲနီတဂၤ, တဲဒၣ်မုၢ်လၢ်တၢ်လၢကစၢ်ယွၤ. ဖဲပအးလီၤပသးလၢယွၤစုပူၤ, သ့ၣ်ညါယ့ၣ်ၡူးမ့ၢ် ပခိၣ်သးဘိထီဘိ ကလဲၤတၢ် လၢပမဲာ်ညါ, ကျဲကီကျဲခဲလၢပမဲာ်ညါ, ယ့ၣ်ၡူးသးဘိကဆိၣ်ခီပှၤ, ကဟ့ၣ်ပှၤတၢ်မုၢ်လၢ်ဆူညါလၢပဂီၢ်, တၢ်သးမံလၢပှဲၤ. သ့ၣ်ညါယ့ၣ်ၡူးမ့ၢ် ပခိၣ်သးဘိထီဘိ ကလဲၤတၢ် လၢပမဲာ်ညါ, ကျဲကီကျဲခဲလၢပမဲာ်ညါ, ယ့ၣ်ၡူးသးဘိကဆိၣ်ခီပှၤ, ကဟ့ၣ်ပှၤတၢ်မုၢ်လၢ်ဆူညါလၢပဂီၢ်, တၢ်သးမံလၢပှဲၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ် လၢတနံၤညါအံၤ အဝဲသ့ၣ်တဖၣ်မၤသကိးတၢ် ဒီး ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်လဲၤခီဖျိသ့ၣ်တဖၣ်, ဒီးပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်အဃိန့ၣ်ဒီး ပစံးဘျုးဘၣ်က့ၤ အဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကလဲၤကဒီးလၢတၢ်ထုကဖၣ်အသီကဒီးတကတီၢ်လီၤ. အခဲအံၤတၢ်ထုကဖၣ်တကတီၢ်န့ၣ် ကမ့ၢ်ဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ပအိၣ်ဒီးပခဝ့ၡၢၣ်, ပအိၣ်ဒီးပကီၢ်ပယီၤဘျၢထံခဝ့ၡၢၣ်, ပအိၣ်စ့ၢ်ကီးဒီးပကီၢ်သ့ၣ်တဖၣ် တဘ့ၣ်ဘၣ်တဘ့ၣ်, ဒ်န့ၣ်အသိး ပအိၣ်စ့ၢ်ကီးဒီး ပခရံာ်တၢ်အိၣ်ဖှိၣ်သ့ၣ်တဖၣ်, ပအိၣ်စ့ၢ်ကီးဒီးပတၢ်မၢလီၤသ့ၣ်တဖၣ်, ပအိၣ်ဒီး လၢတၢ်အိၣ်ဖှိၣ်အပူၤန့ၣ်ဒီး အိၣ်ဒီးဝဲၤကျိၤသ့ၣ်တဖၣ်, ဒ်အမ့ၢ်ဝဲဒၣ်ပိာ်မုၣ်ကရၢ, ကျဲးစၢးကရၢ, ခးတၢ်, တၢ်အိၣ်ဖှိၣ်ကိးဖုဒဲးန့ၣ် ပသ့ၣ်ညါဘၣ် အဝဲၤကျိၤသ့ၣ်တဖၣ်န့ၣ်ဒုးအိၣ်လီၤမ့ၢ်နီၤ. အဃိန့ၣ်ဒီး တၢ်သးခုကစီၣ်တၢ်ဖံးတၢ်မၤအပူၤ ကပာ်ထွဲဒီး လီၤသးလၢ တၢ်မၤဂ့ၤမၤစၢၤသ့ၣ်တဖၣ်, ဒ်န့ၣ် လၢ တၢ်သးခုကစီၣ်တၢ်ဖံးတၢ်မၤအဖီလာ်, ဒီးပှၤလၢကဲဃုာ်ကဲနၤ, ပှၤလၢတီခိၣ်ရိၣ်မဲ, ပှၤလၢ တီခိၣ်ရိၣ်မဲဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်, တၢ်မၢလီၤသ့ၣ်တဖၣ် ကွၢ်ထွဲဝဲဒၣ်, ဒီးပအိၣ်ဒီးခဝ့ၡၢၣ်ခိၣ်နၢ်သ့ၣ်တဖၣ်, ဒ်တၢ်သးခုကစီၣ်တၢ်ဖံးတၢ်မၤဒ်အံၤအဂီၢ်န့ၣ် တနံၤညါအံၤ ပှၤလၢကဘါထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ်လီရၤန့ၣ်လီၤ. အဃိန့ၣ်ဒီး အခဲအံၤ ပကလဲၤဝဲဒၣ်လၢ ပတၢ်ထုကဖၣ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. မ့ၢ်ဝံၤလီၢ်ခံန့ၣ်ဒီး ပကပိာ်ထွဲထီၣ်ခံလၢတၢ်ထုကဖၣ်အသီတခါလၢ ပှၤဘၣ်ဆူးဘၣ်ဆါအဂီၢ်, ပှၤဘၣ်ဆူးဘၣ်ဆါအဂီၢ် စံးတၢ်န့ၣ် ကအိၣ်ဝဲဒၣ် တၢ်ဆူးတၢ်ဆါအကလုာ်ကလုာ်နီၤ, cancer မ့ၢ်ဂ့ၤ, ကလ့ၢ်တၢ်ဆါမ့ၢ်ဂ့ၤ, ခီလ့ၣ်ခိၣ်ဆါသ့ၣ်တဖၣ်မ့ၢ်ဂ့ၤ, သးအတၢ်ဆါသ့ၣ်တဖၣ်မ့ၢ်ဂ့ၤ, အိၣ်ဒီးကလံၤဒိသ့ၣ်တဖၣ်မ့ၢ်ဂ့ၤ, တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်န့ၣ်ဒီး ပှၤလၢကဃ့ဘါထုကဖၣ်န့ၣ် ကမ့ၢ်ဒၣ်ပသရၣ်မုၣ်အဲၣ်ဒုးအီၤဒီး အဝဲနီၢ်ကစၢ်ဒၣ်ဝဲကပာ်သူၣ်ပာ်သး ဒီးကဘါထုကဖၣ်ဝဲဒၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. အခဲအံၤဒုး ကမ့ၢ်ဝဲဒၣ်တၢ်ထုကဖၣ်လၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပသရၣ်မုၣ်လီရၤနီၢ်ကစၢ်ဒၣ်ဝဲ ပကဟ့ၣ်အီၤတၢ်ဆၢကတီၢ်လၢလၢပှဲၤပှဲၤ လၢတၢ်ထုကဖၣ် လၢတၢ်သးခုကစီၣ် တၢ်ဖံးတၢ်မၤ ဒီးပှၤလၢတီခိၣ်ရိၣ်မဲသ့ၣ်တဖၣ်န့ၣ်လီၤ. အဃိန့ၣ် ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်လီရၤအစုပူၤလၢလၢပှဲၤပှဲၤန့ၣ်လီၤ. ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ပၢ်သးဘိ, နအဲၣ်ပှၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီန့ၣ်လီၤ. ပၢ်ဧၢ, တနံၤအံၤ ပတၢ်အိၣ်ဖှိၣ်အိၣ်ဒီးတၢ်သ့ၣ်ဆၢဖးကတီၢ် လၢတၢ်ဒုၣ်တၢ်အီၣ်တၢ်ဘါထုကဖၣ် တကးဒံးဘၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, ကဲထီၣ်မးသးအတၢ်ဂံၢ်တၢ်ဘါ လၢပှၤကိးဂၤဒဲးအဂီၢ်အဃိ ပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ကတီၢ်ခဲအံၤစ့ၢ်ကီး ပသးအိၣ်ဃံအီၤဆူကစၢ်သးဘိခီဖျိ တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. အဆိပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤစီမၤဆှံပနီၢ်ခိနီၢ်သး, တူၢ်လိာ်ဒိကနၣ်ပတၢ်ထုကဖၣ်ကတီၢ်နၣ်ရံၣ်အံၤန့ၣ်တက့ၢ်. လီၤဆီဒၣ်တၢ် ပဝဲ လၢပထံပကီၢ်ပူၤ ပအိၣ်ဒီး ပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, ကီၢ်ပယီၤဘျၢထံခဝ့ၡၢၣ်မ့ၢ်ဂ့ၤ, ခရံာ်ဖိစၢဖှိၣ်အတၢ်ကရၢကရိသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ခီဖျိကစၢ်အဖိသ့ၣ်တဖၣ်အံၤ ဟ့ၣ်လီၤအနီၢ်ခိနီၢ်သးအဃိ, ပနာ်လၢမုၢ်တနံၤ ဟီၣ်ခိၣ်ဒီဘ့ၣ်ကဝးဝဲဒီးတၢ်သးခုကစီၣ်ဒီး သးသမူကိးဖျၢၣ်ဒဲးကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်နကစ့ဘါ ပဝဲပှၤကညီဘျၢထံခဝ့ၡၢၣ် ပအိၣ်ဒီးကီၢ်သ့ၣ်တဖၣ်တဘ့ၣ်ဘၣ်တဘ့ၣ်, ဒီးကဝီၤသ့ၣ်တဖၣ်တကဝီၤဘၣ်တကဝီၤ, တၢ်အိၣ်ဖှိၣ်တဖုဘၣ်တဖု စ့ၢ်ကီးန့ၣ်လီၤ. တကးဒံးဘၣ်အမဲာ်ညါအိၣ်ဒီးတၢ်ကရၢကရိသ့ၣ်တဖၣ် လၢအကျါ အိၣ်ဒီးပိာ်မုၣ်ဝဲၤကျိၤ, ပိာ်ခွါဝဲၤကျိၤ, ခးတၢ်ဝဲၤကျိၤ, ဒီးဒ်န့ၣ်အသိးအိၣ်ဒီး CSSDD ဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, နကစ့ဘၣ် ပှၤဘၣ်မူဘၣ်ဒါ လၢဘၣ်တီခိၣ်ရိၣ်မဲ လၢဝဲၤကျိၤသ့ၣ်တဖၣ်, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤသးအဂံၢ်အဘါ, တၢ်ကူၣ်ဘၣ်ကူၣ်သ့, အသီအထီအဒိၣ်ယိာ်အလၢအပှဲၤ, ခီဖျိအဝဲသ့ၣ်တဖၣ်ကူၣ်ထီၣ်ဖးလီၤ, ဟ့ၣ်လီၤအနီၢ်ခိနီၢ်သးအဃိ, မုၢ်တနံၤ တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်သ့ၣ်တဖၣ်ကအိၣ်ထီၣ်ဝဲ, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. တနီၤဘၣ်စိာ်တၢ်သးခုကစီၣ်လၢပီၣ်လဲၣ်ပီၣ်တြီၤ, ကစၢၢ်ကလိ, တၢ်လီၢ်အဂုၤအဂၤအိၣ်ဝဲဒၣ်အါမးန့ၣ်လီၤ. ခီဖျိကစၢ်အဖိသ့ၣ်တဖၣ်အံၤ လဲၤဖှံလီၤတၢ်ချံသ့ၣ်တဖၣ်အဃိ, တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်သ့ၣ်တဖၣ်ကအိၣ်ထီၣ်ဝဲ, ပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ် ကထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအအုၣ်က့ၤခီၣ်က့ၤတဂၤနီၢ်ကသ့, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, အိၣ်ဒီးကီၢ်မ့ၢ်ဂ့ၤ, လံာ်စီဆှံကၠိမ့ၢ်ဂ့ၤ, တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဒီးတၢ်သးခုကစီၣ်အပျီသ့ၣ်တဖၣ်, အိၣ်ဒီးတၢ်မၢလီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ်အိၣ်ဝဲဒၣ်အါမးလၢ တၢ်သးခုကစီၣ်အပျီပူၤမ့ၢ်ဂ့ၤ, တၢ်မၢလီၤသ့ၣ်တဖၣ်အပူၤမ့ၢ်ဂ့ၤန့ၣ်လီၤ. သရၣ်သမါလၢလဲၤဟ့ၣ်လီၤတ့ၢ်လံအသးကိးဂၤဒဲး, နကဟ့ၣ်ဘၣ်အီၤ နီၢ်ခိတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ ဟ့ၣ်ဘၣ်အီၤသးအဂံၢ်အဘါ တၢ်ကူၣ်ဘၣ်ကူၣ်သ့ လၢအတၢ်လဲၤစံးလဲၤကတိၤ လၢပှၤလၢတသ့ၣ်ညါတနၢ်ဟူဒံးကစၢ်သ့ၣ်တဖၣ်အပူၤ, တၢ်စံးတၢ်ကတိၤခဲလၢာ်ခဲဆ့ ခီဖျိကစၢ်သးမုာ်စီဆှံနီၢ်နီၢ်ဒၣ်ဝဲ ကအိၣ်ဒီးအထူးအစီၤ အစိကမီၤ အကဟုကညီၢ်, ကဖျါဃံဖျါလၤ, ကမုာ်လီၤပှၤနၢ် ကဆၢလီၤပှၤသး, တံၤသူၣ်တံၤသး ကျၢၤသူၣ်ကျၢၤသး မံသူၣ်မံသးဒီး ပှၤလၢတသ့ၣ်ညါတနၢ်ဟူဒံးကစၢ်ခရံာ်သ့ၣ်တဖၣ်အံၤ ကသ့ၣ်ညါဘၣ်ကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအုၣ်က့ၤခီၣ်က့ၤတဂၤန့ၣ်နီၣ်ဒီး ကဒိးန့ၢ်ဘၣ်ကစၢ်ခရံာ်လၢအသးပူၤ, ဒီးကစူၢ်က့ၤနာ်က့ၤကစၢ်လၢအသးဒီဖျၢၣ်ညါ, ဒီးမုၢ်တနံၤသးသမူသ့ၣ်တဖၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးအပၢ်ဧၢ, နကဆိၣ်ဂ့ၤဘၣ်ဒံး ပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ်အံၤ နကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, ဒီးကဃုထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်, ဒီးကစူၢ်က့ၤနာ်က့ၤဘၣ်ကစၢ်, ဒီးခီဖျိအဝဲသ့ၣ်တဖၣ်အဃိ တၢ်သးခုကစီၣ်စ့ၢ်ကီးကရၤလီၤဘၣ်လၢဟီၣ်ခိၣ်ဒီဘ့ၣ် ကသ့အဂီၢ်စ့ၢ်ကီးဆိၣ်ဂ့ၤဘၣ်န့ၣ်တက့ၢ်. ပသ့ၣ်ညါဘၣ်ပဝဲပှၤကညီပပှၤကလုာ်, ပသ့ၣ်ညါဘၣ်ကစၢ်လၢအမ့ၢ်အတီ ကစၢ်လၢအမူဝဲတဂၤအဃိ, ပကအုၣ်ဘၣ်ပသးလၢကစၢ်အဂ့ၢ်, ဒီးပကဟ့ၣ်လီၤဘၣ်ပနီၢ်ခိနီၢ်သးလၢာ်ဆ့ဆ့ လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ပဝဲပပှၤကညီပှၤကလုာ်တနီၤအိၣ်ဝဲဒၣ်လၢမံခိၣ်ပှၢ်လၢ်ကျါ ဒီးတသ့ၣ်ညါဒံးကစၢ်ခရံာ်သ့ၣ်တဖၣ်စ့ၢ်ကီး အိၣ်ဒံးဝဲဒၣ်အါမးန့ၣ်လီၤ. ပၢ်ဧၢ, မုၢ်တနံၤကဃုထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်, ကပာ်တ့ၢ်ကွံာ်တၢ်ဘူၣ်တၢ်ဘါ လၢအဝဲတစူၢ်က့ၤနာ်က့ၤတ့ၢ်လံဝဲလၢာ်လၢာ်ဆ့ဆ့, ဒီးကစူၢ်က့ၤနာ်က့ၤကစၢ်သးဘိလၢအသးဒီဖျၢၣ်ညါ, ကအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒံး ပှၤစိာ်တၢ်သးခုကစီၣ်ကိးဂၤဒဲး, တနီၤနီၤဘၣ်တူၢ်ဆါခီၣ်ဆါအသး လၢတၢ်သးခုကစီၣ်အပျီပူၤ, ခီဖျိတၢ်အိၣ်တၢ်ဆိးတၢ်အီၣ်တၢ်အီသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပသ့ၣ်ညါလၢ မ့ၢ်နဖိသ့ၣ်တဖၣ်လၢအဲၣ်ဘၣ်နၤ, ဒ်ကစၢ်ခရံာ်ဟဲလီၤဆူဟီၣ်ခိၣ်ချၢ မၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤအသိး ကစၢ်အဖိသ့ၣ်တဖၣ်စ့ၢ်ကီး ဟံးထီၣ်ဖီၣ်ထီၣ် ကစၢ်ခရံာ်အတၢ်ဖံးတၢ်မၤသ့ၣ်တဖၣ်, တနီၤနီၤလၢတၢ်ယါဘျါအပူၤမ့ၢ်ဂ့ၤ, တနီၤလၢတၢ်သိၣ်လိနဲၣ်ယုၤအပူၤမ့ၢ်ဂ့ၤ, တနီၤလၢတၢ်စံၣ်တဲၤတဲလီၤအပူၤမ့ၢ်ဂ့ၤ, ဟ့ၣ်လီၤတ့ၢ်လံအသး, တဂၤလၢအလီၢ်အကျဲ, တဂၤလၢအကျိၤအကွာ်သ့ၣ်တဖၣ်စ့ၢ်ကီးန့ၣ်လီၤ. ခီဖျိ ပှၤလၢတသ့ၣ်ညါဒံးကစၢ်ခရံာ် ခီဖျိထံၣ်ဘၣ် ကသံၣ်သရၣ်သရၣ်မုၣ်သ့ၣ်တဖၣ်အတၢ်ဟ့ၣ်လီၤအသးအဃိ, ကထံၣ်သ့ၣ်ညါက့ၤကစၢ်လၢအမူဝဲတဂၤနီၢ်နီၢ်, ဒီးဒ်န့ၣ်အသိး ကစၢ်အဖိသ့ၣ်တဖၣ်လၢဘၣ်သိၣ်လိနဲၣ်တၢ်လၢတၢ်မၤလိကၠိသ့ၣ်တဖၣ်, ခီဖျိအတၢ်သိၣ်လိနဲၣ်ယုၤသ့ၣ်တဖၣ်အဃိ ကစၢ်ခရံာ်အသကဲးပဝး, ကစၢ်ခရံာ်အလၤကပီၤကအိၣ်ဖျါထီၣ်ဝဲ, ဒီးပှၤလၢတသ့ၣ်ညါဒံးကစၢ် ခီဖျိထံၣ်ဘၣ်ကၠိသရၣ်သရၣ်မုၣ်သ့ၣ်တဖၣ် အတၢ်အိၣ်မူ အတၢ်သိၣ်လိနဲၣ်ယုၤသ့ၣ်တဖၣ်အဃိ ကထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်ကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး တၢ်သးခုကစီၣ်ဘၣ်တၢ်ရၤလီၤအီၤလၢတၢ်လီၢ်ကိးပူၤဒဲး, တနီၤမ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် စံၣ်တဲၤတဲလီၤတၢ်န့ၣ်လီၤ. တနီၤမ့ၢ်ပှၤအတီဖိဖိသ့ၣ်တဖၣ် စံၣ်တဲၤတဲလီၤတၢ်န့ၣ်လီၤ. ဒီး လၢတၢ်လီၢ်ကိးတီၤဒဲး, ပၢ်ဧၢ, အတၢ်စံးတၢ်ကတိၤသ့ၣ်တဖၣ်အံၤ ကမ့ၢ်သးအတၢ်ဟ့ၣ်တၢ်ဘါနီၢ်နီၢ် လၢပှၤလၢတသ့ၣ်ညါတနၢ်ဟူဒံးကစၢ်သ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ ပကအိၣ်မူကဲထီၣ်တၢ်ကပီၤအစုတဖျၢၣ် လၢပှၤတၢ်ခံးဖိသ့ၣ်တဖၣ်အကျါ, ကမ့ၢ်အံသၣ်တဖီၣ်လၢ ပှၤလၢတသ့ၣ်ညါဒံးကစၢ်သ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဘၣ်ပှၤန့ၣ်တက့ၢ်. ပတၢ်အိၣ်မူ ကမ့ၢ်မ့ၢ်ဝဲဒၣ်တၢ်ကပီၤအစုတဖျၢၣ်, ဒီးပှၤလၢတသ့ၣ်ညါဒံးကစၢ်ခရံာ် ခီဖျိထံၣ်ဘၣ်ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ ပသကဲးပဝး ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး ပတၢ်ရ့တံၤရ့သကိး ပတၢ်ဖံးတၢ်မၤသ့ၣ်တဖၣ်အဃိ, ကထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအုၣ်က့ၤခီၣ်က့ၤတဂၤနီၢ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. ကတီၢ်ခဲအံၤကီၢ်မ့ၢ်ဂ့ၤ, တၢ်လံာ်စီဆှံသိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဒီးကမၤအါထီၣ်ဝဲဒၣ် တၢ်သးခုကစီၣ်အပျီ, တၢ်မၢလီၤအပျီသ့ၣ်တဖၣ်န့ၣ်လီၤ. တနီၤနီၤအိးထီၣ်ဝဲလံ, တနီၤနီၤအိၣ်ဒီးတၢ်တိာ်လၢ ကအိးထီၣ်တၢ်မၢလီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ပနာ်လၢမုၢ်တနံၤဟီၣ်ခိၣ်ဒီဘ့ၣ်ကဝးဝဲဒီးတၢ်သးခုကစီၣ်, ဒီးပှၤလၢတထံၣ်သ့ၣ်ညါက့ၤဒံးကစၢ်သ့ၣ်တဖၣ် ကထံၣ်ကသ့ၣ်ညါက့ၤဝဲကစၢ်ခရံာ် လၢကစၢ်လၢအမ့ၢ်အတီကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒီးပအိၣ်သ့ၣ်နီၣ်ဘၣ်ဒံးပှၤလၢလုၢ်ဖဲအသးမၤဖဲအသး, မ့ၢ်ပှၤစူၢ်က့ၤနာ်က့ၤကစၢ်သ့ၣ်တဖၣ်န့ၣ်လီၤ. ခီဖျိအဝဲသ့ၣ်တဖၣ်အတၢ်အိၣ်မူအဃိ, ကစၢ်ခရံာ်အမံၤဘၣ်တၢ်ဒုၣ်ဒွဲၣ်စံးအၢဝဲအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီးပှၤလၢစူၢ်က့ၤနာ်က့ၤကစၢ်သ့ၣ်တဖၣ်အံၤ, မ်ပသုတအိၣ်မူလီၤထွံလီၤယာ်လၢတၢ်အိၣ်မူ အတတီတလိၤအတစီတဆှံအတၢ်တဂ့ၤတဝါသ့ၣ်တဖၣ်အပူၤတဂ့ၤ. မ့မ့ၢ်တခီ ပကဃုထံၣ်သ့ၣ်ညါလီၤက့ၤပသး, ပကအိၣ်က့ၤဒီးတၢ်ဖီၣ်ယာ်လီၤက့ၤပသး, ပကအိၣ်မူဒ်တၢ်ဘၣ်ကစၢ်ယွၤအသးပှၤကညီအသး, ဒီးပကအိၣ်မူဒုးနဲၣ်ဖျါထီၣ်ကစၢ်ခရံာ်အသကဲးပဝးကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပသးအီၣ်ဃ့ဒၣ်ဆူကစၢ်သးဘိအအိၣ်အါမးန့ၣ်လီၤ. ဒ်ပတဃ့ဒ်ကစၢ်သးဘိထံၣ်သ့ၣ်ညါဆိပာ်စၢၤ ပတၢ်အလိၣ်သ့ၣ်တဖၣ်န့ၣ်လီၤ. ဒိးဘၣ်ဆိၣ်ဂ့ၤဘၣ်ခိၣ်နၢ် ဒီးဆိၣ်ဂ့ၤဘၣ်ပှၤခရံာ်ဖိလံၤပျဲၢ်ဘီၣ်ကိးဂၤဒဲးန့ၣ်တက့ၢ်. လၢခရံာ်စီဆှံပဃ့ဒီး ပစံးဘျုးက့ၤနၤ တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. ဒ်န့ၣ်အသိးလီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ တနံၤညါအံၤအတီၢ်ပူၤ လၢပတၢ်ဟဲဒီး ပဟဲဒီးဘူၣ်သကိးဘါသကိးတၢ်အပူၤစ့ၢ်ကီး နအိၣ်ဒီးပှၤ ဒီးပနၢ်ဟူဘၣ်စ့ၢ်ကီး ကစၢ်ယွၤအကလုၢ်ကထါသ့ၣ်တဖၣ် ဒ်န့ၣ်အသိး ဘၣ်တၢ်ဆှၢထီၣ်စ့ၢ်ကီးတၢ်ထုကဖၣ်သ့ၣ်တဖၣ်, ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤဒ်အံၤအဃိသတးန့ၣ်လီၤ. ကစၢ်သးဘိယွၤဧၢ, ဆိပာ်ဘၣ်ပတၢ်သုးတၢ်ကမၣ် ပတၢ်လီၤတူာ်လီၤကာ်သ့ၣ်တဖၣ် လၢပမၤကမၣ်ဘၣ်နၤသ့ၣ်တဖၣ် ဒီးဒိကနၣ်ပတၢ်ဃ့န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤလီၤ. ဆၢကတီၢ်နၣ်ရံၣ်ခဲအံၤ ယကဘၣ်ဃ့ထီၣ်ဘၣ်ဃးလၢပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပှၤဆူးပှၤဆါသ့ၣ်တဖၣ် ပထံၣ်ဘၣ်လၢ ပထံကီၢ်တၢ်အိၣ်သးသ့ၣ်တဖၣ်တမုာ်တခုၣ်အဃိ, ပသ့ၣ်ညါဘၣ်လၢတၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်လၢ သးအနီၢ်ခိဂံၢ်စၢ်ဘါစၢ်သ့ၣ်တဖၣ် တကးဒံးဘၣ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အါထီၣ်ဝဲအကလုာ်ကလုာ်စ့ၢ်ကီးန့ၣ်လီၤ. ကစၢ်သးဘိယွၤ, ပသ့ၣ်ညါဘၣ်လီၤတၢ်ထုကဖၣ်အဂ့ၢ်သ့ၣ်တဖၣ် ခီဖျိလၢပှၤဆူးပှၤဆါသ့ၣ်တဖၣ်အဂီၢ် အိၣ်စ့ၢ်ကီးဝဲအါမးလၢ ပတၢ်အိၣ်ဖှိၣ်ပူၤဘၣ်ဘါထုကဖၣ် ဒ်န့ၣ်အသိးလီၤ. ပသ့ၣ်ညါဘၣ်လၢတဂီၤဘၣ်တဂီၤ ပသရၣ်ဒိၣ်နီၢ်ကစၢ်ဒၣ်ဝဲဆှၢထီၣ်စ့ၢ်ကီးတၢ်ထုကဖၣ်သ့ၣ်တဖၣ်အဃိ, ကစၢ်သးဘိယွၤ, ပနာ်သပှၢ်တၢၢ်လၢနကဒိကနၣ်ဘၣ်က့ၤတၢ်ထုကဖၣ်သ့ၣ်တဖၣ်န့ၣ် ဒ်န့ၣ်အသိးလီၤ. ကစၢ်သးဘိယွၤ, ပအဲၣ်ဒိးဃ့ထီၣ်စ့ၢ်ကီးတၢ် လၢပှၤလၢဒိးန့ၢ်တၢ်ခွဲးတၢ်ယာ်သ့ၣ်တဖၣ် လၢဘၣ်ဃ့ဘါထုကဖၣ်စ့ၢ်ကီးတၢ်လၢ ပှၤဆူးပှၤဆါအဂီၢ်သ့ၣ်တဖၣ် တနံၤဘၣ်တနံၤ တနွံဘၣ်တနွံသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤ အဝဲသ့ၣ်အတၢ်ထုကဖၣ် ဒီးအတၢ်ဟ့ၣ်လီၤအသးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, စံးဘျုးက့ၤနၤလီၤ. တမ့ၢ်လၢပအိၣ်ဆူၣ်အိၣ်ချ့ဒိၣ်ဒိၣ်မုၢ်မုၢ်ဘၣ်, ဘၣ်ဆၣ်သနာ်က့ ပစံးဘျုးက့ၤနၤလၢပလဲၤထီၣ်က့ၤလီၤကဲဒံး ပအိၣ်မူဘၣ်ဒံး, ဒီးတကးဒံးဘၣ်အမဲာ်ညါပအီၣ်ဘၣ်အီဘၣ်ဒံးအဃိ တၢ်ဘျုးဒိၣ်မးလီၤ. ဘၣ်ဆၣ်သနာ်က့ ပသ့ၣ်ညါဘၣ်လၢပတံၤသကိးတနီၤ မိၢ်ပၢ်ဒီပုၢ်ဒီဝဲၢ်တနီၤဒုဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လၢအကီအခဲ တုၤဒၣ်လဲာ်ဒီးတနီၤလၢကလံၤဒိ ဒီးဟးတသ့က့ၤတသ့ဘၣ်, ဘၣ်အိၣ်ဘၣ်ဆိးလၢလီၢ်မံခိၣ်, ဒီးဘၣ်တၢ်အံးထွဲကွၢ်ထွဲအီၤလၢဖိလံၤ ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. အါစုအါဘျီဒီးကသ့ၣ်ညါတၢ်အိၣ်, တနီၤဒီးတသ့ၣ်ညါလၢတၢ်အိၣ်စ့ၢ်ကီးလီၤ. အဝဲသ့ၣ်ဒုးလီၤဘှံးလီၤတီၤလၢ တၢ်ဆူးတၢ်ဆါအပူၤ, လီၤဆီဒၣ်တၢ်ပှၤလၢကလံၤဒိသ့ၣ်တဖၣ် တံၤဖးဝ့ၢ်ဖိ မၤဖီနၢမူမ့ၢ်ဂ့ၤ, တကးဒံးဘၣ်ပသ့ၣ်ညါဘၣ်စ့ၢ်ကီးလၢ ပှၤလၢ ပတသ့ၣ်ညါအီၤ, ဒီးတကးဒံးဘၣ်ပှၤလၢပသ့ၣ်ညါအီၤ ဒီးပတယၢၤဘၣ်အမံၤစ့ၢ်ကီးအိၣ်စ့ၢ်ကီးဝဲလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအဝဲသ့ၣ်သ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံနီၢ်နီၢ်, ဒီးဟ့ၣ်ဘၣ်အီၤတၢ်ဂံၢ်တၢ်ဘါအလၢပှဲၤ လၢတၢ်သူၣ်လီၤဘှံးသးလီၤတီၤတဘျီညါအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်လၢလိၣ်ဒီးအီၤသ့ၣ်တဖၣ်စ့ၢ်ကီး မၤပှဲၤဘၣ်န့ၢ်အဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. တနီၤဒု ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအိၣ်တဘျုးနံၣ်လံ, ဘၣ်ဆၣ်သနာ်က့ အိၣ်လၢတၢ်ကူစါယါဘျါပူၤ, တနီၤန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလၢ သီသီခဲအံၤအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအမ့ၢ်ဝဲ cancer, တနီၤလၢပှံာ် cancer, တနီၤဒုဒီးလၢ ထးခိၣ် cancer, တနီၤဒုဒီးလၢသးနါပှၢ် cancer, တနီၤန့ၣ်ဘၣ်ကွၢ်ဆၢၣ်မဲာ်ဒီး ခိၣ်သးဃံ အ cancer တကးဒံးဘၣ် cancer ကလုာ်ကလုာ်လၢသူၣ်အ cancer စ့ၢ်ကီးအိၣ်စ့ၢ်ကီးဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤကယဲၢ်မ့ၢ် ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီ, ဒီးလၢအတၢ်ဘၣ်ကွၢ်ဆၢၣ်မဲာ်တဘျီညါအံၤစ့ၢ်ကီး အတၢ်ကူစါယါဘျါသးစ့ၢ်ကီးန့ၣ် ကစၢ်ဧၢ, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီးကအိၣ်ဝဲအါမံၤ အါဒိၣ်မးလီၤ. အဃိကစၢ်သးဘိယွၤကသုးကျဲၤစ့ၢ်ကီးတၢ်လၢအဝဲသ့ၣ်အဂီၢ် လၢဘၣ်ဆၢဘၣ်ကတီၢ်တဘျီဘၣ်တဘျီ, ဖဲလၢကူစါယါဘျါသးဆၢကတီၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါ, တနီၤဒုဒီးကဘၣ်ဆီတလဲကွံာ်ဝဲကလ့ၢ်, တနီၤဒုဒီးအဝဲသ့ၣ်ဘၣ်သ့အကလ့ၢ်, ဒီးတနီၤဒုဒီးဘၣ်ကွၢ်ဆၢၣ်မဲာ်ဒီးကလ့ၢ်လၢလၢၢ်အိၣ်လၢအပူၤ, သဒံပူၤလၢၢ်အိၣ်, ကစၢ်သးဘိယွၤဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါသ့ၣ်တဖၣ်အံၤမ့ၢ်ဝဲတၢ်ဆူးတၢ်ဆါလၢအလၢဒိၣ်ဝဲ, ကစၢ်သးဘိယွၤ နမ့ၢ်တမၤစၢၤအဝဲသ့ၣ်ဒီးတသ့လ့ၤတက့ၢ်ဘၣ်. သးကညီၤဒီးမၤစၢၤက့ၤအဝဲသ့ၣ်ကိးဂၤဒဲး လၢအတၢ်လဲၤခီဖျိတၢ်ဆူးတၢ်ဆါအံၤ, လီၤဆီဒၣ်တၢ်ဘူးကတၢၢ် တၢ်အံၤနၢ်ဖိမုၣ်တၢ်အံၤနၢ်ဖိတဂၤ, အဝဲခဲအံၤအိၣ်လၢန့ၣ်ပၠံၤဒီးတၢ်ဆါဟံၣ် လၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါဒီးအါစုအါဘျီသးပ့ၤနီၣ်ဝံၤအသး တဘျီဘၣ်တဘျီလီၤ. အဝဲအိၣ်စ့ၢ်ကီးဒီးတၢ်တိာ်လၢကဘၣ်ဆီတလဲဝံၤဝဲအကလ့ၢ်လီၤ. အဃိကစၢ်သးဘိယွၤဧၢ, ဝံသးစူၤသးကညီၤဘၣ်ဖိမုၣ်ဖိတဂၤအံၤ, ဒီးကစၢ်သးဘိယွၤကဟ့ၣ်ဂံၢ်ဟ့ၣ်ဘါက့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤက့ၤစ့ၢ်ကီးပှၤလၢ ဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါခဲလၢာ်လၢတနံၤဘၣ်တနံၤ, တၢ်လဲၤခီဖျိတၢ်ဆူးတၢ်ဆါပူၤကစၢ်ကအိၣ်ဒီးအဝဲသ့ၣ်, ဒီးမၤဘျါဘၣ်က့ၤန့ၢ်စ့ၢ်ကီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤက့ၤ ပှၤလၢဘၣ်ကွၢ်ဆၢၣ်မဲာ်ဒီးမဲာ်ချံအတၢ်ဆူးတၢ်ဆါ, တကးဒံးဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးသူၣ်အတၢ်ဆူးတၢ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ဒီး ပှံာ်အတၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်န့ၣ်တက့ၢ်. ဒီးတနီၤဒုလၢ ခီဖျိလၢတၢ်ဆူးတၢ်ဆါမၤတံာ်တာ်အီၤလၢသွံၣ်စိၤဆံစိၤမ့ၢ်ဂ့ၤ, သွံၣ်တိမ့ၢ်ဂ့ၤ, တကးဒံးဘၣ် တနီၤဒုဒီးအသဲစံၣ်ဖိမ့ၢ်ဂ့ၤ, သးအတၢ်ဆူးတၢ်ဆါမ့ၢ်ဂ့ၤ, တနီၤဒီးဘၣ်ကွၢ်ဆၢၣ်မဲာ်ကဒီးဒီး ဆူဆါခီၣ်ဆါ ဃံကွဲသ့ၣ်တဖၣ်တဘၣ်လီၢ်ဘၣ်စး ခီၣ်လ့ၢ်ဒူဆါ, ကစၢ်သးဘိယွၤဧၢ, တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲကလုာ်ကလုာ်လီၤ. ကစၢ်သးဘိယွၤဧၢ, ပမၤစၢၤအီၤတသ့ဘၣ်. သးကညီၤဒီးဆိၣ်ဂ့ၤက့ၤနဖိဂံၢ်စၢ်တဖၣ် ကယဲၢ်မ့ၢ်တၢ်ဆူးတၢ်ဆါ ကသံၣ်ကသီလၢအီဝဲ ဒီးတကးဒံးဘၣ်သူလၢ်ဝဲတၢ်အီၣ်တၢ်အီ အီၣ်ဝဲတခါစုာ်စုာ်, ကစၢ်သးဘိယွၤ ကမၤဂ့ၤထီၣ်က့ၤအီၤ ဒီးကဒုးအိၣ်ဆူၣ်အိၣ်ချ့ထီၣ်က့ၤအဝဲသ့ၣ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ပသ့ၣ်ညါဘၣ်လၢပသိးပကျါအိၣ်စ့ၢ်ကီးဒီး ပှၤလၢလဲၤတသ့က့ၤတသ့ ဆူစၢ်ခီၣ်စၢ် လီၤဆီဒၣ်တၢ်ပဖိခွါဒါလီၤတံၢ်လီၤ. မ့ၢ်ဖိခွါတဂၤလၢတသ့ၣ်ညါတၢ်ဂ့ၤဂ့ၤဘၣ်, ဒီးတကးဒံးဘၣ်ဟးတသ့က့ၤတသ့ဘၣ်, ဘၣ်ဆၣ်ထဲတမံၤကစၢ်ဧၢ, ပထံၣ်ဘၣ်လၢအဝဲသးခုလၢကစၢ်အပူၤထီဘိ တကးဒံးဘၣ် အဝဲမ့ၢ်ဘါဘၣ်ယွၤန့ၣ်သူၣ်ဖှံသးညီ ဒီးမၤသီၣ်အကလုၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤတၢ်ဘျုးဒိၣ်မးလီၤ. တၢ်ဂၤမ့ၢ်တသ့ၣ်ညါဝဲဘၣ်ဆၣ်သနာ်က့ သ့ၣ်ညါဝဲလၢကစၢ်အိၣ်ဒီးအီၤ, ပပလၢၢ်ဘၣ်လၢ အဝဲမ့ၢ်ပှၤတဂၤလၢသ့ၣ်ညါအဲၣ်ထူအဲၣ်ယွၤအသိး ကစၢ်သးဘိယွၤကဆိၣ်ဂ့ၤက့ၤန့ၣ်တက့ၢ်. ဒီးကစၢ်သးဘိယွၤ ဒ်ပှၤဂၤဟးဘၣ်အသိး အဝဲစ့ၢ်ကီး ကဆၢဟးဝဲစ့ၢ်ကီးလီၤ. အဃိကစၢ်သးဘိယွၤကသးကညီၤက့ၤဖိခွါတဂၤအံၤ, ဒ်သိးကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ဟးဝဲကသ့က့ၤဝဲကသ့က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးဒူသဝီသ့ၣ်တဖၣ် ဘၣ်ဟးဃံၣ်မှံဟးဖျိး, ဒီးဘၣ်ဟးတုၤလီၤတုၤကျဲတတီၤဘၣ်တတီၤ, တနီၤဒုဒီးလၢဝ့ၢ်ပူၤ, တနီၤဒုလၢပှၢ်လၢ်ကျါ, ဒီးဖဲန့ၣ်အကျါစ့ၢ်ကီး ပာ်ဃုာ်စ့ၢ်ကီးဒီးပှၤသူၣ်က့သးပှၢ်သ့ၣ်တဖၣ် လၢအိၣ်ဒီးတၢ်ဆူးတၢ်ဆါ ဖိဒံဖိသၣ်သ့ၣ်တဖၣ် လၢတနၢ်ပၢၢ်နၢ်ပၢၢ်တၢ်ဘျၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးမိၢ်ဒၢသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. လၢအိၣ်တၢ်လီၢ် ကစၢ်ဧၢ, မ့ၢ်ဘၣ်နသးလၢအဝဲသ့ၣ်ကဒိး ပျၢ်ဘၣ်အသး ကဒိးကူစါဘၣ်အသး ဒီးကစၢ်ကသး ကအီၣ်ဃိဘၣ်န့ၢ်တၢ်ဆိၣ်ဂ့ၤကျဲလၢအဝဲသ့ၣ်အဂီၢ်, ဒ်သိးကကူစါဘၣ်အသးဂ့ၤဂ့ၤဘၣ်ဘၣ် ကဒိးန့ၢ်ဘၣ်ကသံၣ်ကသီ အလၢအပှဲၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ပၢ်ယွၤဧၢ, ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်ပူၤမ့ၢ်ဂ့ၤ, တကးဒံးဘၣ် ဆိၣ်ဂ့ၤသးကညီၤဘၣ်စ့ၢ်ကီး လၢခိၣ်ဃၢၤ ပှၤလၢပသ့ၣ်ညါအီၤသ့ၣ်တဖၣ်တနီၤအိၣ်စ့ၢ်ကီးဒီးဃုာ်ဒီးသးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် ဒီးဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အလၢအပှဲၤ ဒီးအဆၢကတီၢ်မ့ၢ်ဘၣ် ဒီးကအိၣ်ဖျဲၣ်ထီၣ်ဘၣ်ဝဲဂ့ၤဂ့ၤဘၣ်န့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ, လၢတၢ်ဆူးတၢ်ဆါန့ၣ် တမ့ၢ်ထဲလၢနီၢ်ခိဘၣ်, နီၢ်သးတၢ်ဆူးတၢ်ဆါသ့ၣ်တဖၣ်အါထီၣ်ဝဲဒိၣ်မးလီၤ. ပထံၣ်ဘၣ်လီၤ ခီဖျိလၢတၢ်ကီတၢ်ခဲ တၢ်ဃံတၢ်စ့ၤ တၢ်သၣ်ဝံၤလီၤဒိ တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်အဃိဒီး ပထံၣ်ဘၣ်လၢတနီၤဒီးပာ်သူၣ်ပာ်သးတသ့ဘၣ်, ဒီးခီဖျိလၢဒ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါသ့ၣ်တဖၣ် သးဒံဝံၤဒံဝီၤသ့ၣ်တဖၣ် သးလၢမံတန့ၢ်သ့ၣ်တဖၣ်အိၣ်ထီၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤ, ဒီးကစၢ်သးဘိယွၤကသးကညီၤက့ၤစ့ၢ်ကီး ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါသ့ၣ်တဖၣ် ကဒိးန့ၢ်ဘၣ်က့ၤဝဲသးတၢ်မုာ်တၢ်ခုၣ် သးတၢ်ဃူတၢ်ဖိး ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ, လၢတၢ်ဆူးတၢ်ဆါပူၤဒၣ်လဲာ် ပဒိးန့ၢ်ဘၣ်စ့ၢ်ကီး ကစၢ်နကတဲာ်ကတီၤန့ၢ်ပှၤပတံၤသကိးသ့ၣ်တဖၣ် လၢအဲၣ်ဘၣ်စ့ၢ်ကီး ပှၤဆူးပှၤဆါသ့ၣ်တဖၣ် တနီၤလၢဟ့ၣ်မၤစၢၤလီၤတၢ်လၢတၢ်မၤဘူၣ်မၤတီၢ် လၢပှၤဆူးပှၤဆါသ့ၣ်တဖၣ်အဂီၢ်, တနီၤဒီးလၢတၢ်ထုကဖၣ်ဟ့ၣ်လီၤအသး, ဒ်န့ၣ်အသိးတနီၤဒုဒီးလၢ တၢ်ဆှၢထီၣ်ဆှၢလီၤပှၤဆူးပှၤဆါ, တၢ်အံးထွဲကွၢ်ထွဲပှၤဆူးပှၤဆါအိၣ်စ့ၢ်ကီးဝဲန့ၣ်လီၤ. ပကိးသရၣ်သး ဒီးဟံၣ်ဖိဃီဖိ အဝဲမ့ၢ်စ့ၢ်ကီး ဟံၣ်ဖိဃီဖိတဒူၣ်လၢထီဘိအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်, ဆှၢထီၣ်ဆှၢလီၤပှၤဆူးပှၤဆါ, ဒီးတၢ်လိၣ်တၢ်လဲလၢပှၤဆူးပှၤဆါသ့ၣ်တဖၣ်အဖီခိၣ်စ့ၢ်ကီး မၤဂ့ၤမၤစၢၤဘၣ်တၢ်အသိး, ကစၢ်သးဘိယွၤကဆိၣ်ဂ့ၤက့ၤ အိၣ်ဒီးအီၤ လဲၤတၢ်ဒီးအီၤလၢတနံၤဘၣ်တနံၤ လၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ, တကးဒံးဘၣ်လၢတၢ်အံးထွဲကွၢ်ထွဲပှၤဆူးပှၤဆါမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤ ဒီးဒုးဘၣ်ဘျုးစ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပသရၣ်သမါသ့ၣ်တဖၣ် လၢ ENT မ့ၢ်ဂ့ၤ, သရၣ်ထူကကွဲၤမ့ၢ်ဂ့ၤ, သရၣ်မုၣ်ရှါရိၣ်ဖီမ့ၢ်ဂ့ၤ, သရၣ်မုၣ်ဝ့မီၣ်မ့ၢ်ဂ့ၤ, တကးဒံးဘၣ် ဝဲဖိအမိၢ်ဒီးအပၢ်မ့ၢ်ဂ့ၤ, တကးဒံးဘၣ် ဆိၣ်ဂ့ၤသးကညီၤဘၣ်စ့ၢ်ကီး KBC တၢ်ဆါဒၢးသရၣ်သရၣ်မုၣ်သ့ၣ်တဖၣ်, သရံးဒီဖဲသရၣ်သရၣ်မုၣ်သ့ၣ်တဖၣ်, သရၣ်ယဲၢ်ညိစၣ်ဒီး အမါသးဘိမ့ၢ်ဂ့ၤ, မၤလါမ့ၤမ့ၢ်ဂ့ၤ, ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ် ထီဘိလီၤ. ဖဲလၢ တၢ်လိၣ်အိၣ်ထီၣ်ဝဲလၢပှၤဆူးပှၤဆါသ့ၣ်တဖၣ်အဖီခိၣ်န့ၣ် အဝဲသ့ၣ်ကဟုကယာ်ဝဲ အံးထွဲကွၢ်ထွဲဝဲ လၢတၢ်သူၣ်အိၣ်သးအိၣ်လီၤ. တဆံအဘူးအလဲဘၣ် မ့မ့ၢ်တခီမ့ၢ်ပှၤသ့ၣ်တဖၣ်လၢမၤဂ့ၤမၤစၢၤတၢ်အသိး ကစၢ်သးဘိယွၤကဆိၣ်ဂ့ၤက့ၤ ပသရၣ်သရၣ်မုၣ် ဒီးပှၤလၢအံးထွဲကွၢ်ထွဲစ့ၢ်ကီးပှၤဆူးပှၤဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, အတၢ်မၤဂ့ၤအတၢ်ဟ့ၣ်လီၤသးသ့ၣ်တဖၣ်အံၤ ကဘၣ်ဘျုးဝဲအါန့ၢ်ဒိၣ်န့ၢ်လီၤ. ကသ့ဝဲအီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီးဝံဖိငဲၢ် ဟံၣ်အိၣ်စ့ၢ်ကီးဒီးပှၤဆူးပှၤဆါ အဟံၣ်တဖျၢၣ်လီၤ. ပသ့ၣ်ညါဘၣ်လီၤဝ့ၢ်တကူၣ် နလဲၤထီၣ်လဲၤလီၤ နလဲၤအိၣ်လဲၤဆိးတမ့ၢ်တၢ်လၢညီဘၣ်. ဘၣ်ဆၣ်သနာ်က့ ပသ့ၣ်ညါဘၣ်လၢသရၣ်သမါခိၣ်နၢ်သ့ၣ်တဖၣ် ဒီခိၣ်ရိၣ်မဲ ဒီးအိၣ်စ့ၢ်ကီးဒီးတၢ်အိၣ်ဆိးလီၢ် လၢပှၤဆူးပှၤဆါလၢအလဲၤဒီး တၢ်လီၢ်တၢ်ကျဲတအိၣ်သ့ၣ်တဖၣ် လဲၤအိၣ်ဆိးဝဲဖဲန့ၣ်အသိး ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ခိၣ်နၢ်သရၣ်သမါသ့ၣ်တဖၣ်လၢ ဘၣ်အံးထွဲကွၢ်ထွဲဘၣ်သုးကျဲၤဝဲဒၣ် ပှၤဆူးပှၤဆါဟံၣ်တဖျၢၣ်အံၤ, ဒ်န့ၣ်အသိး ကယဲၢ်မ့ၢ်ပှၤဆူးပှၤဆါလၢလဲၤအိၣ်လဲၤဆိး လၢဝံဖိငဲၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ကစၢ်သးဘိယွၤကသးကညီၤအီၤ ဒီးမၤဘျါဘၣ်က့ၤတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးပသ့ၣ်ညါဘၣ်လီၤ. တနီၤဒုဒီးဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး ခီဖျိလၢ တၢ်ဘၣ်ဒိဘၣ်ထံးလၢမ့ၣ်ပိၢ်မ့ၢ်ဂ့ၤ ကျိချံမျိာ်သၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘၣ်ဒိဘၣ်ထံးဒ်အံၤသ့ၣ်တဖၣ် တနီၤဒုကူစါယါဘျါအသးအခွဲးအိၣ်, တနီၤဒုဒီးတအိၣ်ဘၣ်. အဃိကစၢ်သးဘိယွၤကဆိၣ်ဂ့ၤက့ၤသးကညီၤက့ၤ ကယဲၢ်မ့ၢ်ပှၤလၢလိၣ်ဘၣ်တၢ်ကူစါယါဘျါသ့ၣ်တ သးသ့ၣ်တဖၣ်စ့ၢ်ကီး ကစၢ်ကအံးထွဲကွၢ်ထွဲ ဒီးသးကညီၤအီၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤသးကညီၤက့ၤမိၢ်သးပှၢ်ပၢ်သးပှၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တနီၤဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် အံးထွဲကွၢ်ထွဲအီၤဂ့ၤဂ့ၤဘၣ်ဘၣ်လီၤ. တနီၤဒုဒီးတအံးထွဲကွၢ်ထွဲအီၤဘၣ်, မ့မ့ၢ်ခီဘၣ်အိၣ်လၢကျဲကပၤ ဒီးဘၣ်တၢ်စူးကွံာ်အီၤ, ကစၢ်သးဘိယွၤဧၢ, အိၣ်စ့ၢ်ကီးဝဲကလုာ်ကလုာ်လီၤ. ခီဖျိလၢထံကီၢ်တၢ်အိၣ်သးတၢ်တဘၣ်လီၢ်ဘၣ်စး တၢ်ကီတၢ်ခဲသ့ၣ်တဖၣ်အံၤအဃိသတးဒီး တၢ်ပိာ်ထီၣ်အခံလၢတၢ်တမုာ်တလၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. တနီၤဒုဒီးဖိဒံဖိသၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ဒိၣ်ဒိၣ်မုၢ်မုၢ်အိၣ်စ့ၢ်ကီးဝဲ လၢကူစါယါဘျါသးတန့ၢ်ဘၣ်အိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ပှၤလၢဒိးဘၣ်တၢ်ကူစါယါဘျါသ့ၣ်တဖၣ် စ့ၢ်ကီးကဒိးကူစါယါဘျါဘၣ်အသး, ကစၢ်ကသးကညီၤအီၤအဃိ ဘၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်အဂီၢ်, ဒ်န့ၣ်အသိး ကစၢ်သးဘိယွၤ ပှၤလၢတဒိးန့ၢ်ဘၣ်စ့ၢ်ကီးတၢ်ကူစါယါဘျါသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအီၤ, သ့ၣ်ဂံၢ်ဝးစဲတၢ်အီၣ်တၢ်အီသ့ၣ်တဖၣ်လၢအအီၣ်အီဝဲ, ကမၤဘျါစ့ၢ်ကီးကယဲၢ်မ့ၢ်အတၢ်ဆူးတၢ်ဆါဒီးကဲထီၣ်စ့ၢ်ကီး တၢ်လၤတၢ်ကပီၤလၢကစၢ်အဂီၢ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပဝဲတဂၤစုာ်စုာ်လၢပစုလီၢ်ပခိၣ် လၢနခီၣ်ထံးမဲာ်ညါ လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, တကးဒံးဘၣ်တနီၤအိၣ်လၢ Facebook Live မ့ၢ်ဂ့ၤ, တနီၤဒုဒီးလၢ Zoom မ့ၢ်ဂ့ၤ, YouTube မ့ၢ်ဂ့ၤ, ကယဲၢ်မ့ၢ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤ, ဒီးဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်, ဘၣ်သ့ၣ်သ့ၣ်ကအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်လၢနီၢ်ခိနီၢ်သးအတၢ်လိၣ်သ့ၣ်တဖၣ်ကအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဒီးလူလီၤဘၣ်က့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အလိၤထူးထူးတီၤတီၤ, ဒီးဒ်န့ၣ်အသိး ကယဲၢ်မ့ၢ်တၢ်ဆူးတၢ်ဆါလၢအိၣ်လၢအလိၤပူၤမ့ၢ်အိၣ်ဒီး, ကစၢ်ကမၤဘျါဘၣ်စ့ၢ်ကီးန့ၣ် အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဃ့တၢ်အံၤ တလၢတပှဲၤဘၣ် ဝံသးစူၤပျၢ်ဘၣ်ပတၢ်သရူးတၢ်ကမၣ်, ဒိကနၣ်ဘၣ်ပတၢ်ဃ့, ဆိၣ်ဂ့ၤဒံးပှၤလၢ ဒ်တၢ်ဘၣ်နသးလၢခရံာ်မံၤဃိဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်ခံဂၤလၢအဝဲသ့ၣ်တဖၣ်ဆှၢပှၤလၢတၢ်ထုကဖၣ်န့ၣ်လီၤ. အခဲအံၤ ပကလဲၤလၢတၢ်မၤလိအသီကဒီးတကတီၢ် လၢပသရၣ်ဒိၣ်န့ၣ်လီၤ. အဃိန့ၣ်ဒီး အခဲအံၤ တချုးပလဲၤလၢတၢ်မၤလိဒံးဘၣ်ဒီး ပကသးဝံၣ် ကမျၢၢ်ထါသးဝံၣ်တယုၢ် ပကသးဝံၣ်ကမျၢၢ်ထါသးဝံၣ်တယုၢ် မ့ၢ်ဝံၤဒီး ပကလဲၤလၢတၢ်မၤလိ ကစၢ်အကလုၢ်ကထါ လၢပသရၣ်ဒိၣ် ပဟ့ၣ်လီၤက့ၤအီၤတၢ်ဆၢကတီၢ်လၢလၢပှဲၤပှဲၤန့ၣ်လီၤ. ထါသးဝံၣ်နီၣ်ဂံၢ် 183 တၢ်ဆိကမိၣ်လၢယ့ၣ်ၡူးအသွံၣ် အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤကိးဆၢဒဲးန့ၣ်တက့ၢ်. 183, 183 တၢ်ဆိကမိၣ်လၢယ့ၣ်ၡူးအသွံၣ် အိၣ်ဝဲဒၣ်လွံၢ်ဆၢ. အါလၢအဂ့ၤကိးဂၤဒဲးလီၤ. တၢ်ခံတဘျီ ယပာ်သူၣ်ပာ်သး ကစၢ်ယွၤအဝဲကတိၤတၢ်ဒီးပဝဲသ့ၣ်တဖၣ် အါကလုာ်အါမံၤတလါန့ၣ် မနၤကဒ်ယနုာ်လီၤလၢလီၢ်မံဆိတစဲး ဆိအတဆိအဒ်တဲတဘၣ်, ယက့ၤမံမ့ၢ်မၤဒီးပာ်ထွဲအခံ, ယဟဲက့ၤစိာ်ဒီးယဖိမ့ၢ်တၢ် ပလဲၤတၢ် ဒီတနံၤတၢ်ဖံးတၢ်မၤပမၤလီၤ. ယနာ် ယသ့ၣ်ညါယဖုးသ့နီၣ်တယ့နိန့ၣ် တၢ်တီၢ်လီၤဖးလံာ်စီဆှံ 2 ကရံၣ်သူး အဆၢဒိၣ် 3 အဆၢဖိ 16 ဒီးယက့ၤမံဘၣ်ဒီးသး, ယပၢၤလီၤ, ဒီးယသးတဖျၢၣ်န့ၣ်သိၣ်လိယၤ, သီထီၣ်ကဒီးလၢယနၢ်ပူၤ ဖး 2 ကရံၣ်သူး အဆၢဒိၣ် 3 အဆၢဖိ 16, ဒီးလၢဂီၤခီ 4 နၣ်ရံၣ်ယပၢၤလီၤန့ၣ် ယဖးကွၢ်က့ၤစဲဃဲး, ဒီးယထံၣ်ဘၣ်တၢ်ဂ့ၢ်မနုၤလဲၣ်န့ၣ် ဖဲန့ၣ် လံာ် 2 ကရံၣ်သူး အဆၢဒိၣ် 3 အဆၢဖိ 16 န့ၣ် ဖဲသိၣ်လိပဝဲသ့ၣ်တဖၣ်ဒ်လဲၣ်. ဘၣ်ဆၣ်ဒီး တုၤမုၢ်မဆါတနံၤအံၤ, တုၤပှၤဖးစီၤမိၤၡ့, ဒီးနီၢ်ကလီၢ်ဘၢမဲာ်န့ၣ် အိၣ်လၢအသးအလိၤလီၤ. ဘၣ်ဆၣ်ဒီးတုၤမ့ၢ်အဃၣ်က့ၤအသးဆူကစၢ်အအိၣ်ဒီး, တၢ်ဟံးထီၣ်ကွံာ်နီၢ်ကလီၢ်ဘၢမဲာ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပယီၤတလီၢ်န့ၣ် အဝဲဒၣ်ကွဲးဝဲဒၣ် ဖဲပကထံၣ်ဝဲဒၣ် လၢပာ်ဖျါဝဲဒၣ်, ဒီးတနံၤညါအံၤ ပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလိာ်သကိးပသးဒ်ကစၢ်, ယနာ်လၢကမ့ၢ်ဒၣ်ယွၤအသးစီဆှံ ဒုးနၢ်ဟူယၤလီၤ. အဃိသတးတဲဝဲဒၣ်ဒ်လဲၣ်. သို့သော်လည်း သခင်ဘုရားထံသို့ ပြောင်းလဲသောအခါ ထိုဖုံးအုပ်ခြင်းအကြောင်းကို ပယ်ရှင်းလိမ့်မည်။ ဒီးယပာ်သူၣ်ပာ်သး လၢအပူၤကွံာ်တဘျီစ့ၢ်ကီး ယပၢၤလီၤ. ဒီးတၢ်သးဝံၣ်တယုၢ်န့ၣ် သီလၢယနၢ်, သီလၢယနၢ်ဒီး ယတကွဲးလီၤတဆ့န့ၣ်သီၣ်လီၤ. ဒီးလၢခံယကွဲးလီၤဒီး တၢ်သးဝံၣ်တယုၢ်ဒီး မ့ၢ်အိၣ်ပသးအံၤတဘျီတဘျီ, ပကသးဝံၣ်ဒုးသ့ၣ်နီၣ်ထီၣ်ဃာ်ပသး လၢတၢ်ခဲလၢာ် လၢတၢ်ခဲအန့ၣ်စ့ၢ်ကီး သီလၢတၢ်မံမီၢ်ပူၤဒီးနၤ, အဃိန့ၣ် ပအဲၣ်ဒိးသးဝံၣ်က့ၤဒီး အန့ၣ် ပဖုဒ့ကီသရၣ်မ့ၢ်စံးမ့ၢ်ဂ့ၤ, သရၣ်သ့ၣ်တဖၣ်မ့ၢ်ဒီး ပသးဝံၣ် တၢ်သးဝံၣ်လၢ ယကွဲးက့ၤလီၤ 2 မံးနံးလီၤ, ယကွဲးလီၤရီရီဒီးဝံၤလီၤ. စဒီး တၢ်မၤသး တနံၤညါအံၤပဝဲသ့ၣ်တဖၣ် လၢတမ့ၢ်ထဲယၤတဂၤဘၣ် ခဲကသုကနၢ်ဟူဘၣ်စ့ၢ်ကီး ဒီပုၢ်ဝဲၢ်တနီၤ လၢတၢ်မၤအသး လၢကစၢ်ယွၤ အခ့ကတိၤတၢ်ဒီးပှၤကျဲကလုာ်လၢတၢ်မံမီၢ်လၢလံာ်စီဆှံလၢကစၢ်အကလုၢ်ကထါလီၤ. အဃိန့ၣ်တၢ်သးဝံၣ်တယုၢ် ယကွဲးအံၤ 2 မံးနံးလီၤ ယပလီၤတတီတီစိၤဝံၤလီၤ. ဒီတနၤသီၣ်လၢကလုၢ် အဃိန့ၣ် တၢ်လၢယပာ်သးအခ့ တၢ်လၢအမၤသးဒီး ကဲပဒ့ခွါဒ့ဒီးပကသးဝံၣ် ပဝဲလၢသးဝံၣ်တဘၣ်ဒ်တလၢပကနၣ်ကွၢ်လီၤ. ဒီနၤသီၣ်လၢယနၢ်ပူၤဒီး ပခီယပၢၤလီၤကွဲးလီၤ. လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ်, ဒ်ဘှ့ၣ်မုၢ်ပစီပတၢ်အိၣ်မူ, မၤတၢ်ခဲလၢာ်လၢယွၤအဂီၢ်. လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ်, ဒ်ဘှ့ၣ်မုၢ်ပစီပတၢ်အိၣ်မူ, မၤတၢ်ခဲလၢာ်လၢယွၤအဂီၢ်. ဟါလ့လူယၤ, စံးဘျုးကစၢ်ယွၤ, မ်ယွၤမံၤဘၣ်တၢ်လၤကပီၤ. ဟါလ့လူယၤ, သးဝံၣ်အါထီၣ်, ကြၢးဒီးတၢ်ယူးယီၣ်လၤကပီၤ. မ့ၢ်ဘၣ်ပသး လၢတၢ်ခဲလၢာ်, လၢတၢ်ခဲလၢာ်, လၢတၢ်ခဲလၢာ် ပကစံးဘျုးယွၤ, မ်ယွၤမံၤဘၣ်တၢ်လၤကပီၤ တစိၢ်တလီၢ် ထဲတဖျါမဲာ်, ဒ်ပှ့ၤမုၢ်ပစီပတၢ်အိၣ်မူ, ဘၣ်တၢ်ခဲလၢာ်လၢယွၤအဂီၢ်. ဟါလ့လူယၤ, ဟါလ့လူယၤ, စံးဘျုးကစၢ်ယွၤ, ဖဲပအိၣ်မူစံးဘျုးက့ၤယွၤ, ဟါလ့လူယၤ, သးဝံၣ်အါထီၣ် ကြၢးဒီးတၢ်ယူးယီၣ်လၤကပီၤ. ဟါလ့လူယၤ, ဟါလ့လူယၤ, စံးဘျုးကစၢ်ယွၤ, ဖဲပအိၣ်မူစံးဘျုးက့ၤယွၤ, ဟါလ့လူယၤ, သးဝံၣ်အါထီၣ် ကြၢးဒီးတၢ်ယူးယီၣ်လၤကပီၤ. ပစံးဘျုးကစၢ်ယွၤလၢအဝဲဒၣ်ကတိၤတၢ်ဒီးပှၤ, ဒီးအပူၤကွံာ်တနံၤ ယထံၣ်ပညါတဂၤ အဝဲဒၣ်ဟဲလၢဟံၣ် ဒီးအဝဲဒၣ်သံကွၢ်ယၤ, သရၣ်ဧၢ, နထံၣ်ဘူးမူခိၣ်ဘီမုၢ်ဧါ. ယညၣ်ဖးဒိၣ်ဘၣ်, ယတထံၣ်ဘူးဒံးမူခိၣ်ဘီမုၢ်ဒီး, အဃိန့ၣ် ယတဲအီၤ အ့ၣ် လံာ်စီဆှံပူၤဒုးတဲဒ်န့ၣ်, အဃိအညါအိၣ်လၢပသိးပကျါကွၢ်, ကွၢ်ဃာ်န့ၢ်အဖိတဘျီ, ယသးသံကွၢ်စၢ်ကွၢ်, အညါ နဲနထံၣ်မူခိၣ်ဘီမုၢ်မၤသးဒ်လဲၣ်. ဟဲထီၣ်, နဲနထံၣ်မူခိၣ်ဘီမုၢ်ခါမး, နအဲၣ်ကွၢ်ဃာ်န့ၢ်အဖိတဘျီ, တဲဝဲဒၣ်သရၣ် သးထံၣ်မူခိၣ်ဘီမုၢ်ဒ်လီၤ. အဃိန့ၣ် ယဆိကမိၣ်ခဲန့ၣ် ကစၢ်ယွၤန့ၣ်မၤတၢ်, ပမံတၢ်လဲၣ် အဝဲတမံ, အဝဲဒၣ်မၤတၢ် အဲၣ်ဒိးကတိၤတၢ်ဒီးပှၤ, အဃိန့ၣ် ယဲဒ် ယလိၣ်ဒံးဖးဒိၣ်န့ၣ်, ယတထံၣ်ဒံးမူခိၣ်နီၢ်သရၣ် အဟ့ၣ်ပှၤထံၣ်ဟံၣ်မူခိၣ်ဘီမုၢ်သၢဘျီဒီး အဝဲသံလီၤ. အဃိန့ၣ် ဟဲထီၣ်လၢတၢ်ဖိခွံ, အဝဲဒၣ် ယဲယထံၣ်မူခိၣ်တဘျီခံဘျီလံ, ယဆိကမိၣ်စ့ၢ်ကီး တၢ်အဝဲဒၣ်ကွၢ်ဝဲဒၣ်အဖိတဂၤ, တဲအကွၢ်လီၤဖိဆိကမိၣ်ဟီၣ်ခိၣ်ဂ့ၤတမ့ၢ်ကချ့လၢၤ, အဃိန့ၣ် ညါနတဲနထံၣ်မူခိၣ်ဘီမုၢ်န့ၣ် မၤသးဒ်လဲၣ်. ယဘၣ်ထံၣ်မူခိၣ် ပှၤထံၣ်ကစၢ်ခရံာ်အိၣ်လၢပသိးပကျါန့ၣ် ယဲဒ်ယအိၣ်ဒံးလၢယနၢ်ဟူလၢတၢ် မံၤ ထံၣ်မူခိၣ်ဘီမုၢ်ခါန့ၣ် ကလၢပှၤဟဲလီၤတဂၤ, ပှၤဟဲလီၤတဂၤ ဘၣ်ကိးယၤဘၣ်ဒုးတဲဒ်ဒီး မ့ၢ်ယဟဲလၢတၢ်ဖီလာ်ဒီး ဘၣ်ယဟဲလီၤဘၣ်ဒုးတဲဒၣ် အန့ၣ်ခီဒံးမူခိၣ်ဒီး တဲကွၢ်ဒီးလၢတၢ်ကပၤ, ဘၣ်ယတဲယမ့ၢ်ထံၣ်မူခိၣ်ဘီမုၢ်န့ၣ် ကစၢ်ခရံာ်န့ၣ် အိၣ်အါထီၣ်ဒံးခီပၤလီၤ မ့တမ့ၢ်မ့ၢ်ဟဲထီၣ်ဘၣ်အိၣ်ဒံးခီပၤ ခံဘျီကကဲလီၤ. အဝဲကၤန့ၣ်န့ၣ် တၢ်ကူတၢ်ကၤန့ၣ် မိၢ်ဘၣ်ယီၤ ဒီးအဝဲဟဲလီၤအခါန့ၣ် အန့ၣ်န့ၣ် လၢယထံၣ်လၢတၢ်ကပၤဒံးခါ စးကီၢ်ဒံးခါန့ၣ် ယလဲၤအိၣ်တၢ်ဖးလၢ်ဘၣ် ပှၤမ့ၢ်ယကွၢ်ဒီးတၢ်ဖိခိၣ်ဘီန့ၣ်န့ၣ် တြဲၤခံဘ့ၣ်န့ၣ် အတီၢ်ဆါကနီအီၣ်ဟိၣ်ဒီးပတဲတၢ်ဖးလဲၢ်ခံ, အဝဲဒၣ်တၢ်ဖးလဲၢ်ခံဘၣ်ဒ်န့ၣ် ပှၤမ့ၢ်ပှၤကျါန့ၣ် မိၢ်ကျါလီၤ အိၣ်သံဒံးတဒါတဒါတဒါဘၣ် ယထံၣ်လၢချီဃံလီၤ. ဘၣ်ကစၢ်ခရံာ်တဟဲဒံးဘၣ်, ဘၣ်ယတဲဒၣ်န့ၣ်န့ၣ် ကစၢ်ခရံာ်ဘူးဟဲဒံးဒီး ဘၣ်ယတဲအီၤမိၢ်တကျါဃီအံၤန့ၣ် မိၢ်လၢပျဲၢ်ပာ်လၢဒီး တဲမိၢ်တကျါဃီန့ၣ် တၢ်ပာ်စီဆှံအသးန့ၣ် အန့ၣ်မိၢ်လၢအသးကဆှီတဲဒၣ်, ဘၣ်ဒ်အိၣ်ဝဲကစၢ်ခရံာ်ဟဲလီၤန့ၣ် အဂၤလီၤဒ်သိး လံာ်မူဒဲလီၤ အဂီၢ်ဝံပတဲအသးန့ၣ် ဟဲလီၤဟဲလီၤ ဘၣ်အဟဲထီၣ်က့ၤမိၢ်ဘၣ်ယီၤမးန့ၣ် ကစၢ်ခရံာ်ဖျါထီၣ်က့ၤ ဖဲန့ၣ်တဘျီ, ဘၣ်ယ အန့ၣ်န့ၣ် လံာ်စီဆှံခါယတိၢ်နီၣ်ကးတဘၣ်လၢၤဘၣ်, ဒီးယသးတအိၣ်န့ၣ်လၢ ယကကွဲးနီၣ်ဃာ်လံာ်စီဆှံအဆၢဂီၤ, ဖဲန့ၣ်ဘၣ်ယဟဲတုၤလၢအန့ၣ်န့ၣ် ဆီထံသီဖဲ ဘၣ်ယထံၣ်ဘၣ်က့ၤမိၢ်ကျါလၢ ပာ်စီဆှံအသးအိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ် ဘၣ်ယက့ၤကွၢ်က့ၤကမ့ၢ်လီၤမိၢ်တကျါဃီအံၤလီၤ. ဘၣ်လီၢ်ခံတဘျီန့ၣ် ယကထံၣ်အီၤဒီး ယလဲၤထီၣ်ဘၣ်ယၤကိာ်အဃီသွါခါန့ၣ် တမ့ၢ်ယလဲၤထီၣ်ယၤကိာ်အဃီသွါဘၣ်, အန့ၣ်န့ၣ် တၢ်အိၣ်ဖှိၣ် နဲၣ်ရွဲၣ်မ့ၢ်တၢ်အိၣ်ဖှိၣ်သးပှၢ်လၢတီၢ်တဘၣ် အန့ၣ်န့ၣ် ကိးယၤတဲဒၣ် တၢ်ဃုသ့အဖးအံၤဒီး တၢ်ထံၣ်လၢယၤခဲန့ၣ် ဒီးယလဲၤန့ၣ်အိၣ်လၢထဲပှၤဘီၣ်လီၤ ပှၤဃဲၤလီၤန့ၣ်အိၣ်လၢယၤတဂၤလီၤ. ဘၣ်ဒ်တဲဒ်ဒီး ဟဲထီၣ်လၢဒဲဖိအပူၤလၢအံၤဒီး ဘၣ်ယလဲၤထီၣ် ပတဲပလဲၤထီၣ်လၢဒဲဖိအပူၤ ဘၣ်မညီပိာ်ယခံ, ပိာ်ယခံ ဘၣ်မးတမ့ၢ်လဲၤဒဲလဲၣ်ဒီး အန့ၣ်န့ၣ် ဃီဘိန့ၣ်အထီၣ်ဒံးစါမ့ၢ်, ဃီဘိန့ၣ်အအိၣ်ဒံးစါမ့ၢ် ထီၣ်ထီၣ်ထီၣ်ပသ့လီၤ ဃီဘိဃီဘိဒီး အခီၣ်ထံးခါအံၤဖိလီၤ. ဘၣ်ပှၤဘီၣ်ကျါထီၣ်ဝဲမးတဘူၣ်လၢၤ ဘၣ်ဒ်တဲနၤနဃဲၤလဲၤထီၣ်ဒီး ဘီယထီၣ်ဃီဘိဒီးဆိကမိၣ်တၢ်ကဖုၣ်လီၤ, ထီၣ်ထီၣ်ထီၣ်ဃီဘိ ဘီကွၢ်လီၤက့ၤဒၣ်မးထံၣ်လၢတၢ်ခံပံၤဝဲ, ယတဲ ဟဲထီၣ်မီၤတဲအ့ဒဲးန့ၣ်နၤ နဃဲၤန့ၣ် နမ့ၢ်လဲၤထီၣ်န့ၣ် နတလီၤတဲာ်ဘၣ်ဒဲး, တၢ်မ့ၢ်လဲၤထီၣ်လၢတၢ်န့ၣ် တၢ်ဘီၣ်န့ၣ် တၢ်ကလီၤတဲာ်ဒဲး, ဘီယထီၣ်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 တုၤလၢတၢ်ဖိခိၣ်ဘီဒ်ပှၤပာ်လီၤပသ့တၢ်အီၣ်တၢ်အီခါန့ၣ်, ဒီးဖဲန့ၣ်တၢ်မ့ၢ်မီၢ်ပူၤန့ၣ် ယတသ့နီၢ်ကၢ်လၢ ယဟဲထီၣ်ဃီဘိဒီးယတထံၣ်ဟီၣ်ခိၣ်ဘၣ်ဒီး ဃီဘိထီပသ့ဟီၣ်ခိၣ်ခါလၢာ်လၢၤဘၣ် လၢတၢ်ဖိခိၣ်ခါဒီးတၢ်အိၣ်ပသ့ဖးလဲၢ်ဖးထီ, ဒ်သိးသိးလီၤ ယဟဲထံၣ်ဘၣ်ဒ်သိးလီၤန့ၣ်န့ၣ် ပဟဲအိၣ်ဖဲလီၤ ကမၤတလဲဒီဘ့ၣ်ဒီကုလီၤ အိၣ်ဒီးတဲတဖျၢၣ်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 , ဘီဒီးယလဲၤထီၣ်ဆ့ၣ်နီၤ ဘီယတဲယဖဲထီၣ်ဃီမုၢ်ကၢၢ်ခါန့ၣ် တၢ်မနုၤဃီလဲၣ်ဒီး တဲယၤကိၢ်အဃီသွါဒီး ဘီယတဲလၢယဖိသၣ်ခါန့ၣ် ယသးအုးဘိဘၣ်မးဒၣ်ဒ်န့ၣ် ခဲအံၤဝဲန့ၣ် ယဒီးယၤကိၢ်အဃီသွါဘိထီပသ့ ယမ့ၢ်က့ၤလီၤဘီယက့ၤလီၤဘၣ်သ့လဲၣ်, နက့ၤန့ၣ်ပှၤက့ၤဆှၢက့ၤလီၤမးနၤဒီး, ဘီယကွၢ်န့ၣ်လၢတၢ်ကပၤဒီး, ဒီးလၢမူခိၣ်အဘီမုၢ်အခါ ပှၤအိၣ်လီၤသၢဂၤလီၤ, ပှၤတဟဲထီၣ်လၢမူခိၣ်အဘီမုၢ်န့ၣ် အတၢ်အိၣ်လီၤသၢဂၤလီၤ အန့ၣ်ကျါန့ၣ် ယထံၣ်လီၤ အိၣ်လၢတၢ်ကပၤလၢနခါန့ၣ် အိၣ်ဒီးသိဖိယွၤကသ့ၣ်ယီၤဖိန့ၣ်, အါလၢအဖိသၣ်ဖိအိၣ်လီၤ နကွၢ်ဖျါလီၤဝီၤလဝီၤကါဝီၤတကါ မ့ၢ်အနမ့ၢ်အတီဒ်မူခိၣ်အဘီမုၢ်အပူၤဒ်ပှၤအိၣ်လီၤသၢဂၤလီၤ, ဘီယက့ၤထံၣ်က့ၤ ယတဲဒ်အံၤ, ယတဲပျးန့ၢ်ယဖိခွါပၢ်ယွၤဒီး ယဟးတဲပျးန့ၢ်မညီန့ၣ် ယထံၣ်ဘီယတဲ, တဲဝဲဒၣ်ကစၢ်ခရံာ်န့ၣ် ယမၤဝဲဒၣ်တၢ်လီၢ်န့ၣ် တဲဝဲဒၣ်, မၤဝဲဒၣ်ဘျုးတလီၢ်ဒီး ဒီးမုၣ်ကီၤလံၢ်န့ၣ် မၤဝဲဒၣ်တလီၢ်လီၤ, မုၣ်ကီၤလံၢ်န့ၣ် မၤတလီၢ်န့ၣ် အပှၤရၣ်ပသံကစၢ်ခရံာ် အမၤတလီၢ်ခါန့ၣ် အပှၤစှၤလီၤ, ဒီးကစၢ်ခရံာ်န့ၣ် မၤဘျုးတလီၢ်ခါန့ၣ်, အတၢ်ဝဲဒၣ်န့ၣ်န့ၣ် ဟ့ၣ်ကွၢ်ဝဲဒၣ်ထၢဝဲဒၣ်တၢ်မဲာ်တၢ်မါန့ၣ် လၢကျ့သ့, မုၣ်ကီၤလံၢ်န့ၣ် အဝဲအပှၤအါဒီး အဝဲဖှံပသံဘျုးတလီၢ်န့ၣ်, နီၢ်တၢ်မနီၤမဲာ်ထီၣ်န့ၣ် တူၢ်လိာ်ခဲလၢာ်လီၤ ဟံးလၢခဲလၢာ်လီၤ. ဘၣ်ဖဲန့ၣ်ဘီန့ၣ် မုၣ်ကီၤလံၢ်န့ၣ် ပတဲလၢအဖုၣ်န့ၣ် မုၣ်ကီၤလံၢ်န့ၣ် လိၣ်ယတဲအန့ၣ်န့ၣ် တဲဝဲဒၣ် ကစၢ်ခရံာ် မၤဘျုးတဝံၤအမုၣ်ကီၤလံၢ်န့ၣ် အဘျုးဘီကျိထီၣ်အံၤ, ကစၢ်ခရံာ်န့ၣ် ထဲးပသံလီၤနီၣ်န့ၣ် ပတုၤလၢဘျုးဘီကျိန့ၣ်အနီၣ်ခါန့ၣ် အိၣ်လီၤကရီဒီလီၤ. ကစၢ်ခရံာ်တဲဝဲဒၣ် မုၣ်ကီၤလံၢ်တဲ တၢ်မၤတၢ်န့ၣ်ဒီး တၢ်ခံတၢ်ပှၤအါဒဲးန့ၣ်န့ၣ် ဟ့ၣ်မုၣ်ကီၤလံၢ်န့ၣ် အခံအပှၤအါနီၣ် ကစၢ်ခရံာ်န့ၣ် အပှၤစှၤ ဘီန့ၣ် အိၣ်ပသံလီၤလၢအဘျုးဘ့ၣ်အလီၢ် အဘျုးလီၢ်ဘ့ၣ်အပူၤန့ၣ် ပတုၤလၢဘျုးဂီၤ, ဘျုးဂီၤမုၣ်ကီၤလံၢ်န့ၣ် အဘျုးဂီၤထီၣ်န့ၣ် ကိးထီၣ်အခံအပှၤ တဲဝဲဒၣ် ဟဲထီၣ်ဟဲဒီး ပကလဲၤကူးစးဘျုးလီၤဒီး ပဘျုးဂီၤအံၤဒီး ဘီလဲၤကူးဝဲန့ၣ် ကစၢ်ခရံာ်န့ၣ် အဝဲကူးဘျုးအဘျုးဂီၤလီၤ ကူးအရ့ထၢဘျုးလီၤ. မုၣ်ကီၤလံၢ်န့ၣ် ကူးခဲလၢာ်လီၤ ဃ့ကဒိၣ်ဃာ်ဟဲက့ၤတီၣ်ပာ်ဝဲဝံၤလံ ကစၢ်ခရံာ်အဘျုးခါတၢ်တဝံၤဒံးဘၣ် တၢ်မၤလီၤဝဲတဂၤ ပှၤတဂၤဂၤလီၤန့ၣ် ဒီးရ့ထဲလီၤဘျုးအသးလီၤန့ၣ် တရ့ဒၣ်သိၣ်ဘၣ်န့ၣ် ဘီဖဲန့ၣ်ဘီန့ၣ် အန့ၣ်န့ၣ်ဟ့ၣ် မုၣ်ကီၤလံၢ်န့ၣ် မၤထီၣ်ဖီ, ဘျုးန့ၣ် လံာ်ဝဲပျီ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  မၤထီၣ်ဖီယါ အဖီန့ၣ်ပှဲၤကၠိကီၢ်ဖျၢၣ်ဒဲး, ဘီကစၢ်ခရံာ်န့ၣ် အိၣ်လၢတၢ်ခိၣ်ကျါန့ၣ် မၤဝဲဒၣ်ဘျုးပူၤပူၤန့ၣ် လံာ်ဝဲဒၣ်တနံၤကဲတနံၤကဲန့ၣ် အဘျုးပူၤန့ၣ် စှၤန့ၢ်မုၣ်ကီၤလံၢ်န့ၣ် ကဲအတၢ်မၤတနံၤကဲတနံၤကဲ ဘီဒ်မုၣ်ကီၤလံၢ်ကွၢ်ကွၢ်ကွၢ်တၢ်ကပၤ, တၢ်အံၤဒီးတၢ်မ့ၢ်တလဲၤမၤစၢၤအီၤဒ်န့ၣ် အတၢ်တဝံၤလၢၤနီတဘျီလၢၤဘၣ် တၢ်ကဘၣ်လဲၤမၤစၢၤလီၤလီၤ, ဘီလဲၤဃ့မၤဝဲဒၣ်လၢ ကစၢ်ခရံာ်အိၣ်ဘီ ကစၢ်ခရံာ်တဲဂီၤ, ဒီးနသးမ့ၢ်အိၣ်လၢနမ့ၢ်တၢ်ဟဲမၤစၢၤယၤဒီးဟဲမၤစၢၤမၢ် သ့မၢ်ဒီး ဘီဒ်လဲၤမၤစၢၤဒၣ်ဘီ, တဲနမ့ၢ်တၢ်မၤစၢၤယၤန့ၣ် အအံၤန့ၣ်ရ့န့ၢ်သးဘျုးအသိၣ်ဒီးနီၣ်အသိၣ်အန့ၣ်နီၣ်န့ၣ်ဒီး မ့ၢ်ပျီနီၣ်ဒီး ဒ်သိးလၢတၢ်ချံတၢ်သၣ်လၢအယီဒီးဘျုးအန့ၣ်န့ၣ် ရ့န့ၢ်သးခဲလၢာ်, ပာ်လီၤသးထၢဘျုးလဲၤလဲၤလီၤ. ဘီဒ်ကစၢ်ခရံာ်အန့ၣ်တဲအီၤဒ်န့ၣ် ဘီမုၣ်ကီၤလံၢ်န့ၣ်ဆၢက့န့ၣ် ဒ်သိးလၢကစၢ်ခရံာ်မၢအီၤန့ၣ် ကစၢ်ယွၤမၢအီၤန့ၣ် အဝဲမၤဃာ်န့ၢ်ဝဲထၢဘျုးလဲၤလဲၤလီၤ. ဘီဖဲန့ၣ်န့ၣ် ဘျုးအသိၣ်ခါန့ၣ် အါန့ၢ်ဘျုးအဆးခါ, ဘျုးအဆးခါဘီဒ်ကစၢ်ခရံာ်အန့ၣ်တဲဝဲဒၣ်ဒ်အံၤဒီး တၢ်ဘၣ်ဘှီထီၣ်ဖီဘီဒ်ဘၣ်က့ၤတ့ၢ်နုာ်အီၤဘျုးခါန့ၣ် လၢဖီပူၤဒီး ဘီဖဲန့ၣ်န့ၣ် မုၣ်ကီၤလံၢ်အန့ၣ်တဲဝဲဒၣ် ဒ်အံၤတခါနီၤ ဒ်အံၤတခါန့ၣ် ဘၣ်တၢၢ်အံၤလီၤလီၤတဲဒၣ် ဘျုးအသိၣ်ဒီးနီၣ်ခါန့ၣ် နီၣ်အချံအိၣ်ဒၣ်အိၣ်န့ၣ် တၢ်မဲာ်တၢ်မါခါန့ၣ် တၢ်ဘၣ်တၢၢ်လီၤ. ဘီမုၣ်ကီၤလံၢ်တဲဒီး နဘျုးအိၣ်န့ၣ် ကံကိးအံၤခါန့ၣ်ရၤထွဲ တၢ်န့ၣ်ကိးအီၤဒီးဝံၤလီၤ. မ့ၢ်န့ၣ် ဆၢက့တကဲးနီၤ ဆၢက့တၢ်က့ၤတၢ်န့ၣ်ကးလီၤလံ ဘျုးအသးခါလီၤဒီး အဃိသတးန့ၣ် ပဝဲန့ၣ် ပမ့ၢ်ကွၢ်က့ၤတဘျီဘျီန့ၣ် တၢ်တီတၢ်လိၤခါန့ၣ် ပတသးလီဘၣ် ပလူၤထွဲမၤထွဲပသံအီၤ, မ့မ့ၢ်တၢ်တီတၢ်လိၤခါန့ၣ် ပတလူၤထွဲဘၣ် ပဟးယံၤဒီးဖးယံၤ, မ့မ့ၢ်လၢတၢ်တတီတလိၤခါန့ၣ် ပလူၤပကနၣ် ပသူၣ်ခုသးခု ဖဲလၢအအိၣ်လၢတၢ်လီၢ်ဖဲလဲၣ်တပူၤ ပလဲၤမ့ၢ်တတုၤနၤဆ့ကဲ ပလူၤတၢ်တုၤလီၤ. အဃိသတးန့ၣ် ပကြၢးလၢပကအိၣ်မူက့ၤလၢတၢ်တီတၢ်လိၤတၢ်အဲၣ်တၢ်ကွံ, ပကမူဒီး မၤအန့ၣ်န့ၣ် မၤဘၣ်ဒံးအီၤကစၢ်ယွၤတၢ်မၤအဂီၢ်န့ၣ် လိၣ်ဘၣ်စ့ၢ်ကီးလၢတဘၣ်တဲလၢပှၤဂၤတဂၤလၢယၤ, လိၣ်ဘၣ်စ့ၢ်ကီးတၢ်ထုကဖၣ်လၢယသုတသးပ့ၤနီၣ်အကစၢ်ယွၤတဂ့ၤ, ဒီးယကအိၣ်မူဘၣ်ဒံး ဒီးယကပှဲၤဒံးအတၢ်ဂံၢ်တၢ်ဘါ ဒီးယကမူဒီးယကမၤဘၣ်ဒံးအကစၢ်တၢ်မၤလၢဖဲလၢတၢ်လၢ်လၢအအိၣ်ဒီးယၤတသ့ဖဲအသ့န့ၣ်, မ့ၢ်တၢ်ဃ့ကညးဒီး စံးဘျုးဘၣ်သုန့ၣ်လီၤ. တၢ်ဘျုး ယဟးယနၢ်ဟူက့ၤ ပှၤတဲအါထဲ ပှၤမံမီၢ်တၢ်ဘၣ်ဃးဒီးမူခိၣ်ဂ့ၢ်ဒိၣ် ပှၤထံၣ်မူခိၣ်ဒိၣ်, လၢပကျါပှၤထံၣ်ဖုကစၢ်ခရံာ်လၢအအိၣ်, ဒီးအဃိပဝဲကွၢ်အဲၣ်စး တဲနထံၣ်ဘူးကစၢ်ခရံာ်ဘၣ်, ကဟဲမၤတဘၣ်နီၤ, မ့ၢ်ဘျီဘၣ်ပကလဲၤလၢတၢ်သိၣ်လိ ပကရှဲထီၣ်ပသးတၢ်မံမီၢ်ဖိလၢအဆိ, တဲမတၤထံၣ်ဒံးကစၢ်ခရံာ်အိၣ်ဒ်လဲၣ်, မ့ၢ်ထံၣ်ဒီးမၤတၢ်ဆၢကတီၢ်ဘူၣ်ထီၣ်က့ၤဒ်ကစၢ်ဒၣ် သးကလူလီၤဝဲဒၣ်သးလၢပှၤကိးဂၤဒဲးအလိၤ, လၢပဝဲသ့ၣ်တဖၣ် ပကပာ်သူၣ်ပာ်သးဝဲဒၣ် ပဝဲကွၢ်ကွဲးစးဝဲဒၣ် တဲသးထံၣ်ပဝဲဒၣ်ကစၢ်ခရံာ်, အဃိန့ၣ် ယဲဒၣ်အိၣ်ဒံး ယနၢ်ဟူလၢတၢ်ကလုၢ်လၢအဝဲသ့ၣ်ဒ်ဘၣ်, မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်ပတီၢ်ထီန့ၢ်အယၤနီၤ လၢအဝဲသ့ၣ်ထံၣ်ဝဲဒၣ်ကစၢ်ခရံာ်နီၤ. တၢ်ဘျုးဒိၣ်မးလီၤ. ယဲဒ် ယနီၢ်ကစၢ်ဒ် ကစၢ်ခရံာ်ဒ်ယထံၣ်ဘူးဘၣ် သၢဘျီလွံၢ်ဘျီဒီးဟီ, မ့ၢ်လဲၣ် သၢဘျီလွံၢ်ဘျီန့ၣ် လၢအတိၢ်ခိၣ်အခါန့ၣ် လၢထံဝံၤသီသီအခါမး, ဖးလံာ်စီဆှံ, ဖးလံာ်စီဆှံဒီး ဖဲန့ၣ်အခါစိၤ ပဖးလၢပနၢ်တပၢၢ်အါဘၣ် ပဖးဘျီဒီး နခီန့ၣ်မံမီၢ် ထံၣ်ကလူးသ့ၣ်တဖၣ် ဟးသ့ကစီဒီ ဟးလၢမူခိၣ်ဒ်သိးအဝဲသ့ၣ်န့ၣ် ဟးဆၢပှၤန့ၣ် ပဟးလၢမူခိၣ် ပဟးဒ်သိးသိးသ့, ဒ်သိးလၢအညါတဲမကီၢ် မူခိၣ်ဘီမုၢ်န့ၣ် ပလဲၤတုၤ, ပလဲၤတုၤစိၤဒီး ပလဲၤဟးပိာ်ပှၤ ကလူးသ့ၣ်ဆၢခံမး, ကလူးသ့ၣ်ဆၢပဟး, ကလူးမ့ၢ်ယူၤန့ၣ် ပယူၤသ့ကလီၤ, ပတၢ်မံမီၢ်ယါန့ၣ် ဒီးပလဲၤတုၤ ပထံၣ်တၢ်လီၢ်တၢ်ကျဲဖးညါန့ၣ် ပှၤတ့အီၤဃံဃံလၤလၤအိၣ်ဒီး ဖီကရၢၢ် အိၣ်ဒီးယံာ်ဘါ အိၣ်ဒီးမံစိၤလီၤန့ၣ်, ဒီးဖဲယလဲၤအခါ ယလဲၤဘၣ်တၢ်လီၢ်တခါဒ် ကဆှဲကဆှီကစီဒီဂ့ၤဒိၣ်မး နာ်က့ဒ် တဲဝဲလၢသုဂီၢ်လီၤ ဘၣ်ဆၣ်ယကွၢ်လၢ ကါကျဲဖးလဲၣ် ယတၢၣ်အိၣ်တဖျၢၣ်တဖျၢၣ် လ့ဖးတဖျၢၣ်တဖျၢၣ်လၢ ယတထံၣ်ပှၤနီတဂၤဘၣ်. ဒီးအဝဲသ့ၣ်တဲဝဲလၢသုဂီၢ်လီၤဒီး တန့ၢ်စး ပထံၣ်ဘူးဘၣ် ဒီးလၢလီၢ်ခံဘျီန့ၣ် ဒ်သိးယအိၣ်လၢပှၢ်ပူၤအခါန့ၣ် မ့ၢ်ဘၣ်လၢအိၣ်ဘှံးနံၤဂီၤခီတမုၢ်ထူၣ်တမုၢ်ထူၣ်စိၤ ယဖးဒီးလံာ်စီဆှံဘျီဒီး ယဒုးတၢ်အီၣ်တမုၢ်ထူၣ်မး တမုၢ်ထူၣ်န့ၣ် ဒုးတၢ်အီၣ် ယမ့ၢ်ဒုးတၢ်အီၣ် တဒုးလၢဒဲဘၣ် ယလဲၤလၢပှၢ်ပူၤ လၢတၢ်လီၢ်ထီၣ်ထီတတီၤတီၤ ဒီး ဃ့ဘါထုကဖၣ် ဖးလံာ်စီဆှံဃ့ဘါထုကဖၣ်တမုၢ်ထူၣ် န့ၣ်ဟဲက့ၤမံမနၤခီန့ၣ် ကလူးသ့ၣ်ဆၢတဲဘၣ်နၤတၢ်မနုၤတၢ်မနုၤတခါခါန့ၣ်န့ၣ်မး ဒီးလဲၤသးတနံၤတတီၤတတီၤတနံၤတနံၤ တုၤလၢလီၢ်ခံဘျီန့ၣ် ယပလဲၤမၤတၢ်လၢကီၢ်မုၢ်နုာ်ဖဲ ပလဲၤမၤတၢ်လီၢ်တခါန့ၣ်ဒီး လီၤဆီဒိၣ်မးလီၤ. ပှၤတြီပှၤကိးဂၤဒဲးလီၤ. ဘၣ်ဆၣ်နာ်က့နီၢ်ကစၢ်န့ၣ်သးဆူၣ် အဲၣ်ဒိးမၤလီၤ. တၢ်လၢကွ့ဆီခံတခါန့ၣ် ပှၤကိးလၢနးစိတီၣ်တခါန့ၣ် ပလဲၤဃ့ ပလဲၤမၤဒီး အတိခိၣ်ဒ် ပကွၢ်ဆၢၣ်မဲာ်တၢ်ဒ် ပှၤတြီပှၤဒ်ပှၤတြီဃာ်ဃ့စ့ၢ် နာ်က့ပကစၢ်န့ၣ် ပသးဆူၣ်လီၤ. တၢ်ကစၢ်ယွၤတ့လီၤလၢပှၤဟီၣ်ခိၣ်ဖိကဘၣ်မၤ ကဘၣ်လုၢ်လီၢ်နီၢ်ခိသးသမူတၢ်လီၢ်တၢ်ကျဲလီၤစိၤဒီး ပလဲၤခီဖျိကန့ၢ်လီၤန့ၣ် ပဘါထုကဖၣ် ဒီးပအးလီၤပတကီၢ်ဖိ ဒီးပအးလီၤပ ဒ်သိးဆၣ်ဖိကီၢ်ဖိ စဲးဖီကဟၣ်သ့ၣ်တဖၣ် တချုးလၢပနုာ်လီၤတၢ် ပလဲၤနုာ်လၢကွဲပူၤန့ၣ် ယလဲၤဃ့ဘါထုကဖၣ်ဆိ ဒီးယလဲၤတဲဆိကစၢ်ယွၤ ဒီးဖဲန့ၣ်အခါန့ၣ် ကလူးန့ၣ်တဲယၤ နမ့ၢ်ပှၤကူတၢ်ဝါဒ်သိးသိးပှၤလီၤ တဘၣ်တၢ်နီတမံၤဘၣ်. ဒီးဖဲန့ၣ်ဘျီန့ၣ် ယသ့ၣ်ညါလီၤတၢ်ခါဒ်ပနၢ်ပၢၢ်လီၤမး ဒီးပလဲၤနုာ် ပလဲၤမၤ ဒီးပသ့ၣ်ညါလၢပလဲၤခီဖျိ ပဒွးလၢတဘၣ်တၢ်နီတမံၤဘၣ် ပှၤတဲပှၤတဝံၤလံစိၤဒီး ပသးဆူၣ်လီၤ. ပသးဆူၣ်လီၤဒီးပမၤ တတီၤတတီၤတတီၤ ပမၤခံနံၣ် တၢ်လီၢ်တခါန့ၣ် ပမၤခံနံၣ်ဝံၤအလီၢ်ခံန့ၣ် ပဟးထီၣ်ဒီးပပာ်တ့ၢ်န့ၢ်ပှၤတၢ်ပီးတၢ်လီလၢကဃုအီၣ်ဃာ်အီၤ ဒီးဖဲက့ၤမးတပူၤကွဲးဘၣ် ပှၤဟံးဃာ်တၢ်ပီးတၢ်လီတခါန့ၣ် လဲၤမၤအီၣ်တၢ်သးသမူလၢကွဲးတဘ့ၣ်န့ၣ်အပူၤဒီး အဝဲသ့ၣ်အီၣ်ဝဲတဘျီဃီဒီး သးသမူဘၣ်ဟးထီၣ်သၢဖျၢၣ် တဘျီဃီအိၣ်လွံၢ်ဖျၢၣ်လီၤ အိၣ်လွံၢ်ဂၤလီၤန့ၣ် အီၣ်ဝဲတၢ်ခါန့ၣ်ဒီး သးသမူဘၣ်ဟးထီၣ်လွံၢ်ဖျၢၣ် အိၣ်တီၢ်တဖျၢၣ်ဒီး ပှၤက့ၤဆှၢလီၤလၢစံၣ်ကိၣ်ခီၣ်ဘၣ်န့ၣ် ဒီးကွၢ်ဒီးတၢ်ခါဒီး လီၤဆီဖးဒိၣ်မး ဒီးလၢအခီၣ်ထံးလံၤလံၤအီၤန့ၣ် ပှၤတဲပှၤ တၢ်သးသမူဒ်သုမ့ၢ်ဝးနုာ် သုမ့ၢ်မၤဒ်သုတၢ်သးသမူဒ်သုအီၣ်တန့ၢ်ဘၣ်မး သုမ့ၢ်အီၣ်တၢ်သးသမူန့ၣ် သုဘၣ်လဲၤအီၣ်ဒီးသုသးသမူလီၤန့ၣ် ဝဲနာ်က့ တနံၤခီဒ်ပတဟ့ၣ်အဆူၣ်ဘၣ် ပဃ့ဘါထုကဖၣ်ဒီးပတဲဘၣ်ကစၢ်ယွၤ, ဒီးတိခိၣ်ဒံးဒီနံၤခံနွံသၢနွံန့ၣ် ပှၤအိၣ်လၢအဆံဆံနာ်က့ ပှၤမၤတန့ၢ်ဘၣ်, မၤတန့ၢ်ဒီးမၤတန့ၢ်လီၤ. ဒ်လီၢ်လီၢ်ခံဘျီဒီး ပသ့ၣ်ညါမၤန့ၢ်အီၣ်န့ၢ် မၤန့ၢ်အီၣ်န့ၢ်နာ်က့န့ၣ် ပှၤမ့ၢ်ကွၢ်က့ၤ မ့ၢ်ဆိကမိၣ်က့ၤန့ၣ် န့ၢ်လီၤဒၣ်လၢပဝဲတဒူၣ်လီၤမး, ပဝဲသ့ၣ်တဒူၣ်လၢ ပလဲၤပှၤနီၣ်ဂံၢ်နီၣ်ဒွးအိၣ်ဆံးအါဆံးအါန့ၣ် န့ၢ်ဒၣ်တၢ်ဝဲန့ၣ်တဒူၣ်လီၤ. ပှၤအိၣ်လၢတၢ်ဃၢတၢ်ဃၢ, ပှၤအိၣ်လၢတၢ်ကပိာ်ကပၤ ဒ်သိး ကုမ္ပဏီဝ့ၢ်ဒါ ဌာနဆိုင်ရာဝ့ၢ်ဒါ ဘၣ်နာ်က့န့ၣ် အီၣ်န့ၢ်အီၣ်န့ၢ်လီၤလၢပဒုးအီၣ်လီၤလီၤ. ပမ့ၢ်တဒုးအီၣ်န့ၣ် အီၣ်တန့ၢ်ဘၣ်. အဃိသတးန့ၣ် တၢ်မၤသးပန့ၣ်ခါန့ၣ် တၢ်လီၤဆီလၢပဃ့ဆိဒၣ်လၢကစၢ်ယွၤန့ၣ် ပသ့ၣ်ညါကစၢ်ယွၤမၤတၢ်လီၤလး ဘျီဒီး ဖဲန့ၣ် တံၤဖိသကိးဖိလဲၣ် ပဖ့ၣ်တၢ်မၤတၢ်ခါန့ၣ် ဘၣ်ဒိဘၣ်ထံးဒ်အိၣ်ကလီ နာ်က့တတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. ဒီးဖဲန့ၣ်အခါန့ၣ် ယနီၢ်ကစၢ်န့ၣ် ယဘၣ်ဒိ, ယလဲၤကိၢ်သ့ၣ်ယဘၣ်ဒိဒီး ဘၣ်ဒိဒ်တဘၣ်ဒိဘၣ်, ဘၣ်ဆၣ်နာ်က့အီၤန့ၣ်န့ၣ် တၢ်ခါန့ၣ်မ့ၢ်ဒၣ် ကစၢ်ယွၤဟံးထီၣ်ပှၤလၢတၢ်သံတတြိာ်လီၤ. ယလဲၤကိၢ်လီၤသ့ၣ်တခိၣ် ယကိၢ်လီၤတဝာ်, ယခီၣ်လီၤဝံစၢ်မးတခီၣ်လီၤဒံးဘၣ်. ဒီးအဝဲတခိၣ်ဟဲတီၢ် ဟဲကၢ် ဟဲတီၢ်တံၢ်ဘျီဒီး ပှီၤတံၢ်ပှၤန့ၣ် ပှီၤတံၢ်ပှၤဒၣ် ဝၣ်ခိၣ်ဝၣ်သိခိၣ်ဖးဒိၣ်နာ်က့ ဖျိးက့ၤကလီၤ တ့ၢ်ဝၣ်ဘိလဲၤဖျိးက့ၤလၢာ်ကလီၤ. ဒီးယနာ်က့လၢယဖျိးတဘျီဃီ ကစၢ်ယွၤမိၢ်ထီၣ်ယၤတဘျီဃီလီၤ. မိၢ်ထီၣ်ယၤန့ၣ် တမိၢ်ယၤလၢဆၢထၢၣ်ဘၣ်, မိၢ်ယၤလၢယစုစ့ၣ်ဘၣ်လီၤ. ဒီးယဂဲၤထၢၣ်တဘျီဃီလီၤ. ယဂဲၤထၢၣ်တဘျီဃီဒီးယထံၣ်အီၤဒီး ယသးကတိၤတၢ်ဒီး မ့ၢ်ယကတိၤတၢ်ဒီးအီၤတချုးဒံးဘၣ်, ဒီးအဝဲဟါမၢ် ဟါမၢ်ဘျီဒီး ယနာ်က့တခါတမံၤ ယတၢ်မံမီၢ်ဟီမ့ၢ်လဲၣ်, တခါဒၣ်မ့တမ့ၢ်တၢ်မံမီၢ်ဒီး အိၣ်လၢတၢ်ဒီခိၣ်လၢ ကဆီကျိ တၢ်ကျိပူၤကျဲတၢ်ဒီခိၣ် ဒီးယကွၢ်ထီၣ်စဲးဘျီဒီး သီၣ်လၢတၢ်ကပၤ အိၣ်ကဲဘိသ့ၣ်ကပၤမ့ၢ်လီၤ. ဒီးယနာ်က့ယသးယယၤ ယဘၣ်ကဟံးဆိလၢယစဲးဘျီဒီး ယဃုက့ၤယကစၢ်ခရံာ်ယၤတဘၣ်လၢၤဘၣ်, မုၢ်ကၢၢ်ဒၣ်မိၢ်ထီၣ်ယၤဖဲဒီး ဒီးပှၤတအိၣ်နီတဂၤဘၣ်. ပှၤအိၣ်ဂီၢ်တဂၤ အိၣ်ဝဲမူတဂၤဒီး အဝဲထီလၢတၢ်ဒီခိၣ်တထံၣ်ထွဲယခံဘၣ်. ယက့ၤကွၢ်စဲးဘျီဒီး လီၤလိၢ်လီၤလး ဘၣ်မနုၤလဲၣ်, တဘၣ်တၢ်နီတမံၤဘၣ်. ဒီးသ့ၣ်ထီကၢ်ဖးဒိၣ်တခိၣ်န့ၣ် အဂ့ၢ်ဘိလဲၤဖျိးက့ၤတနီၤ, အဘ့ၣ်ကုလဲၤဖျိးအံၤ, ဒီးဝၣ်ခိၣ်လၢယကပၤတခိၣ်န့ၣ် ဖျိးအံၤလဲၣ်, လၢယအိၣ်လၢအကဆိးဒီးသ့ၣ်ကဆိးခိၣ်န့ၣ် ဒီးယစဲးဘျီနာ်က့တဘၣ်တၢ်နီတမံၤဘၣ်, ကစဲးတုၤတၢ်ခီပညီတၢ်ဟဲပှီၤလီၤနၤန့ၣ်ဆိ အနီၢ်နီၢ်ဒ်ကဘၣ်ကၢ်တူာ်သဘှ့လီၤမး. ဒီးယဖဲန့ၣ်တဘျီဃီန့ၣ် ယဖျိးက့ၤ, ဒီးယဖျိးက့ၤန့ၣ် ယဖျိးလၢတၢ်သံဧါ, ယဖျိးလၢတလဲၤပိာ်စၢ်အီၤဒ်ဒီးတသ့ၣ်ညါဘၣ်. ဒီးလၢတစဲးကၢ်အဖိန့ၣ် ကစၢ်ခရံာ်မိၢ်ထီၣ်ယၤတဘျီဃီလီၤ. ဒီးန့ၣ်ခါဒ်တမ့ၢ်တၢ်မံမီၢ်ဘၣ်မး, တၢ်နီၢ်ကီၢ်လီၤလၢမုၢ်ဆါခီဘၣ်ဂီၤခီ 9 နၣ်ရံၣ် နၣ်ရံၣ် 10 ဘၢၣ်စၢၤဖဲန့ၣ်လီၤ. ဖဲန့ၣ်န့ၣ် ယထံၣ်ဘၣ်ကစၢ်ယွၤလီၤတံၢ်လီၤဆဲးလီၤ. ဖဲန့ၣ်ခါန့ၣ် မ်တကတိၤဖံးဘၣ်တၢ်ဘၣ်. ဒီးသၢဘျီတဘျီန့ၣ် ဖဲအံၤလီၤ. ဖဲအံၤခါန့ၣ် အတိခိၣ်ဒီးယဆိကမိၣ်သးလၢ ယလဲၤနုာ်လၢသရၣ်ဒၢဖံဒီး ဖဲန့ၣ်ခါဒီးအမါတအိၣ်ဒံးဘၣ်မး. ဒီးသရၣ်န့ၣ်ဟဲထီၣ်သဂၢၢ်ယၤ ဒီးယဆိကမိၣ်သးယနိးစဲး နိးစဲးဒ်နိးစဲးကစီဒီ နိးစဲးဝံၤဒီး ယကွၢ်ထီၣ်မဲာ်ဒီးမးတမ့ၢ်လၢ သရၣ်ပသရၣ်ဒိၣ်နီၢ်ကစၢ်ဘၣ်, ကွၢ်မ့ၢ်လၢကစၢ်ယ့ၣ်ၡူးခရံာ်ဒီး ယဟဲက့ၤပိာ်ထွဲအခံဖဲ အပျဲလီၤက့ၤအစုဒီး ယဟဲက့ၤပိာ်ထွဲအခံဖဲ ဒီးယဟဲက့ၤဝဲနုာ်ဖဲလၢယတထံၣ်အီၤဘၣ် တကးဘီ ယဆိကမိၣ်သးမ့ၢ်အလဲၤလၢတၢ်လီၢ်ခံဘၣ်, ယက့ၤလၢတၢ်လီၢ်ခံဘၣ် ဒီးယက့ၤကွၢ်သ့န့ၢ်ပှၤလၢယတထံၣ်လၢၤဘၣ်. အဃိသတးန့ၣ် ဖဲန့ၣ်တဘျီ တၢ်န့ၣ်တမ့ၢ်လၢတၢ်မံမီၢ်ဘၣ်, န့ၣ်ခါဒ်မုၢ်ဆါခီလီၤ ကိးကိးမဲာ်လီၤ, မ်တထံၣ်ဘၣ်ဃီလၢတၢ်ဆၢကတီၢ်တယံာ်အဖီခိၣ်ဒီး ကတိၤတၢ်လဲၤကတိၤတချုး ကတိၤတၢ်လီၤတံၢ်လီၤဆဲးတသ့ဘၣ်န့ၣ်, န့ၣ်တခါထံၣ်ဘၣ်ဒ်သၢဘျီမး. အဃိသတးန့ၣ် တဘျီဘျီယဆိကမိၣ်သးလၢပှၤယအိၣ်ပူၤနာ်က့ ကစၢ်ခရံာ်အိၣ်ကလီ, အဃိသတးန့ၣ် ကစၢ်ခရံာ်အိၣ်လၢတၢ်လီၢ်ကိးပူၤဒဲးလီၤ. ဒီးတဘျီဘျီဒ်ဒီး အနီၢ်ကီၢ်ဒ်ပသးဒ့ဒီလီၤတအိၣ်ဘၣ်, တဘျီဘျီန့ၣ် ပသးဒ့ဒီလီၤအိၣ်ဒံး, အဃိသတးန့ၣ် ပကြၢးလၢ ပကစူၣ်ထီၣ်ယိာ်ထီၣ်က့ၤလၢပတၢ်နာ် ဒီးပတၢ်အဲၣ်ကစၢ်ပတံၤကစၢ်ပူၤစ့ၢ်ကီးန့ၣ်လီၤ. မ့ၢ်ပတၢ်ဟ့ၣ်ခီဟ့ၣ်နီၤလိာ်သးဒီးဒုးသ့ၣ်နီၣ်လိာ်သးတဆံးတက့ၢ်န့ၣ်လီၤ. တၢ်ဘျုး တၢ်ဘျုးလီၤ. ယဲဒ် ယကနၣ်ပျီမၤပျီ တၢ်မၤယတထံၣ်ဒ်န့ၣ်, လၢပဝဲပသိၣ်ပတလး ပှၤလၢအထံၣ်ဘၣ်ကစၢ်ခရံာ်, ဘၣ်မနုၤလဲၣ်ဆိၣ်က့ AI အခဲအံၤ technology န့ၣ် ထီၣ်ဝဲဒၣ်, ထီၣ်ဝဲဒၣ် IQ ဝံၤလီၤ EQ, ထီၣ်ဝဲဒၣ်ခံပှၤကိးလၢ AI, အဝဲဒၣ်မ့ၢ်ဒၣ်ပှၤဘၣ်လၢပှၤကညီစုလီၤ မ့ၢ်ဒၣ်စဲးဖိကၤခဲလၢာ်ခဲဆ့လီၤ. ပှၤတ့ဝဲဒၣ် AI ခံသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်ဒ်လဲၣ်န့ၣ် ဟ့ၣ်ပလီၢ်က့ၤဝဲဒၣ်ပှၤကညီသ့ၣ်တဖၣ်ဒ်အံၤ, တဲဒၣ်ဒ်အံၤ, ပှၤကညီသ့ၣ်ဧၢဒီး, ဒိးပၢဒိးဆှၢက့ၤသုသးလၢသုကစၢ်ယွၤ, အန့ၣ်တမ့ၢ်ပှၤကညီတဲဒၣ်ဒီး စက်ရုပ် လၢပှၤကညီထွံၣ်နီၣ် နောက်ဆုံးပေါ် ခံန့ၣ်, အဝဲသ့ၣ်က့ၤတဲဝဲဒၣ်ပှၤကညီသ့ၣ်ဧၢ, ဒိးပၢဒိးဆှၢက့ၤသုသးလၢကစၢ်ယွၤ, ဒီးအခဲပမ့ၢ်ကွၢ်ဝဲဒၣ် ပှၤထံၣ်ဝဲဒၣ် ဥက္ကာပျၢ်သ့ၣ်တဖၣ်ထီဘိလီၤ. ပှၤထံၣ်ဝဲဒၣ် မၤသးဒ်သိး ဂြိၢ်သားသ့ၣ်တဖၣ် ပှၤထံၣ်အီၤ, အဃိန့ၣ်တနံၤအံၤ ဒီးပှၤအါဂၤစ့ၢ်ကီးဟဲဝဲဒၣ်လၢကစၢ်ခရံာ်အမံၤ ပနၢ်ဟူဘၣ်, ဒ်သိးအခဲ လၢအံၣ်စရ့လးန့ၣ် ပှၤတဂၤကိးလီၤသးလၢကစၢ်ခရံာ်မိၢ်နီၢ်န့ၣ်, ဒီးပှၤပိာ်ခံတဘျုးဂၤညါ, အဃိတနံၤအံၤ ပဝဲသ့ၣ်တဖၣ်ဖဲတၢ်မၤအသးဒ်အခါစ့ၢ်ကီး ကစၢ်ခရံာ်စ့ၢ်ကီး အိၣ်ဒၣ်ဒီးပှၤဘူးဘူးတံၢ်တံၢ် ဒ်သိးမုၢ်ကပဝဲၢ်ခွါကွဲးစး အဝဲဒၣ်အုၣ်အသးဒီးထံၣ်ဝဲဒၣ်အသိးလီၤ. ဒီးတၢ်ခံဂၤတၢ်မံမီၢ်လဲၤဃာ်ဒီး တၢ်မူခိၣ်ဘီမုၢ်ခါပှၤတအိၣ်ဒီး တဂၤလီၤသးကနီၤဒိၣ်, မုၢ်ဂၤတဂၤထံၣ်ဖဲသၢဂၤ တဂၤထံၣ်မတၤမးတအိၣ်ဘျီ, ဒီးမူခိၣ်ဘီမုၢ်ဒီမ့ၢ်ဖးဒိၣ်ကံ က့ၤလီၤတဂၤက့ၤပျီၤ, သ့ၣ်တဖၣ်က့ၤဝဲက့ၤသကိး ကိးဂၤဒဲးအဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢဘၣ်ဃးဒီး ပခဲအံၤတၢ်မၤအသးဒီးလၢတၢ်မံမီၢ်မ့ၢ်ဂ့ၤ, လၢတၢ်ထံၣ်မ့ၢ်ဂ့ၤ, အဝဲသ့ၣ်တဖၣ်ပထံၣ်ဘၣ်ဝဲဒၣ်လၢပဒီပုၢ်ဝဲၢ်တနီၤ, အဝဲသ့ၣ်တဖၣ်ထံၣ်ဘၣ်ဝဲဒၣ် ပကစၢ်ခရံာ် ဒီးထံၣ်ဘၣ်ဝဲဒၣ်မူခိၣ်ဘီမုၢ်သ့ၣ်တဖၣ်လီၤ. အအံၤမ့ၢ်တၢ်တခါလၢပတၢ်အီၣ်တဘူၣ်စ့ၢ်ကီးဘၣ်လီၤ. အဂ့ၢ်ဒ်လဲၣ်, အိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်ဒံးဧါလၢပသိးကျါ ပှၤလၢထံၣ်မူခိၣ်ဘီမုၢ်, ပှၤလၢထံၣ်ဝဲဒၣ်ကစၢ်ခရံာ် လၢပသိးပကျါအိၣ်ဒံးဧါ, လၢ Zoom meeting အပူၤအီၤ, အိၣ်ဒံးဧါ, မ့ၢ်တအိၣ်ဒံးယကလဲၤလၢတၢ်သိၣ်လိလီၤ. အိၣ်ဒံးဧါ, ကဲ မ့ၢ်တအိၣ်လၢၤဘၣ်ဒီး ပကလဲၤတၢ် တံၤတၢ်နဲနထံၣ်မူခိၣ်ကလူလီၤပျၢ်, မူခိၣ်, ဝဲပတသ့ၣ်မံအဃိသးဟီတဲတဘၣ်, နကဲအဝဲသ့ၣ်လၢတမ့ၢ်ကမံဘၣ် ဒီးလီၤတံၢ်အဘိတၢ်ကွၢ်လီၤဖိဒီနၤန့ၣ် ကဲ, တနံၤညါအံၤတၢ်သိၣ်လိခိၣ်သီန့ၣ် veil နီၢ်ကျၢၢ်ဘၢမဲာ်, ယသးကမၤလိဒၣ် တၢ်သိၣ်လိခိၣ်သီလၢမ့ၢ်ဒၣ် နီၢ်ကျၢၢ်ဘၢမဲာ်, တၢ်န့ၣ် ယအိးထီၣ်လံာ်စီဆှံ ဒ်မနၤက့ၤက့ၤဖး 2 ကရံၣ်သူး 36, 2 ကရံၣ်သူး 36 န့ၣ် ယထံၣ်ဝဲဒၣ် နီၢ်ကျၢၢ်ဘၢမဲာ်အဃိန့ၣ် တနံၤအံၤပအဲၣ်ဒိးမၤလိသကိးဝဲဒၣ် ကစၢ်ယွၤအကလုၢ်ကထါ လၢအမ့ၢ်ဒၣ် veil လၢအမ့ၢ်နီၢ်ကျၢၢ်ဘၢမဲာ် ကလီၤလံာ်စီဆှံသုက veil န့ၣ်လီၤ. အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်လံာ် 2 ကရံၣ်သူး အဆၢဒိၣ် 3 အဆၢဖိ 14 တုၤလၢ 16 န့ၣ် ပမ့ၢ်ဖးန့ၣ် ပကထံၣ်ဝဲဒၣ်တဲဝဲဒၣ်ဒ်လဲၣ်န့ၣ် ဖဲတဲဝဲဒၣ်ဒ်အံၤလီၤ. ဘၣ်ဆၣ်ဒီးအဝဲသ့ၣ်အသးသ့ၣ်ညါနၢ်ပၢၢ်တၢ်န့ၣ်ကိးထီၣ်လီၤ. အဂ့ၢ်ဒ်အံၤ, တုၤမုၢ်မဆါတနံၤ ပှၤလၢပှၤဖးလံာ်တၢ်အၢၣ်လီၤအီလီၤလီၢ်လံၤန့ၣ်ဒီး နီၢ်ကျၢၢ်ဘၢမဲာ်အံၤ အိၣ်ဒၣ်တၢ်, ဒီးတအိၣ်ဖျါထီၣ်ဘၣ်လၢတၢ်အံၤလၢထီၣ်ပှဲၤထီၣ်လၢခရံာ်အပူၤဘၣ်. ဘၣ်ဆၣ်ဒီးတုၤမုၢ်မဆါတနံၤအံၤ, တုၤပှၤဖးစီၤမိၤၡ့, ဒီးနီၢ်ကျၢၢ်ဘၢမဲာ်န့ၣ် အိၣ်လၢအသးအလိၤလီၤ. ဘၣ်ဆၣ်ဒီးတုၤမ့ၢ်အဃၣ်က့ၤအသးဆူကစၢ်အအိၣ်ဒီး တၢ်ဟံးထီၣ်ကွံာ်နီၢ်ကျၢၢ်ဘၢမဲာ်န့ၣ်လီၤ. တၢ်လၢနီၢ်ကျၢၢ်ဘၢမဲာ်န့ၣ် ပဝဲသ့ၣ်တဖၣ်ပသ့ၣ်ညါကိးဂၤဒဲးလီၤ. အဂ့ၢ်ဒ်လဲၣ်, ပှၤမ့ၢ်ဖျီသး လီၤဆီဒၣ်တၢ်တလးမုၢ်ပိာ်မုၣ်သ့ၣ်တဖၣ်န့ၣ် ပှၤမၤန့ၢ်အီၤ veil လၢအမ့ၢ်ဒၣ်နီၢ်ကျၢၢ်ဘၢမဲာ် ပှၤဖိဘၢဂၤအမဲာ်ညါဒ်သိး ပှၤသုတထံၣ်အတၢ်ဃံတၢ်လၤန့ၣ်လီၤ. ဘၣ်ဃးဒီးနီၢ်ကျၢၢ်ဘၢမဲာ်တခါအံၤ တၢ်လီၤနံၤတၢ်သးဒိၣ်စ့ၢ်ကီးအါမး, လၢဟီၣ်ကတၢၢ် သရၣ်တဂၤပာ်စုသီသီ ဖျီဝဲဒၣ်အတၢ်အိၣ်ဖှိၣ်ဖိခံဂၤ သးပ့ၤနီၣ်ဝဲဒၣ် အၢၣ်လီၤအီလီၤဝံၤလံ, ကလဲၤကွဲးလီၤအမံၤ, ကလဲၤဆဲးလီၤဒၣ်အ sign န့ၣ်, သးပ့ၤနီၣ်ဝဲဒၣ်နီၢ်ကျၢၢ်ဘၢမဲာ်လီၤ. တတဲလၢတလးမုၢ်ပိာ်ခွါ အဝဲအိးထီၣ်န့ၢ်တလးမုၢ်ပိာ်မုၣ်အမဲာ်, တလးမုၢ်ပိာ်ခွါသးဒိၣ်တချုးနၤ တကတိၤတၢ်ဒီးဒီနွံ, အဃိန့ၣ် နီၢ်ကျၢၢ်ဘၢမဲာ်ခါအံၤ ပြဿနာအိၣ် ဒ်န့ၣ်အသိး တၢ်သးပ့ၤနီၣ်ဝဲဘျီန့ၣ် ကမၢအတလးမုၢ်ပိာ်ခွါအိးထီၣ်တမ့ၢ်ဘၣ်, အဝဲအိးထီၣ်န့ၢ်ဝဲဒၣ်တၢ်မ့ၢ်တမ့ၢ်ကွဲးလံာ်မးတထံၣ်တၢ်န့ၣ်, အဘျီတလးမုၢ်ပိာ်ခွါသးဒိၣ်တချုးနၤ ဒီးတနီၤနီၤဖျီသးဝံၤလံ နီၢ်ကျၢၢ်ဘၢမဲာ်ဒီးအိးထီၣ်န့ၢ်အီၤ, အကတဒိးသမံဘၣ်ဟး စၢ်တဝါဝါ စၢ်တဝါဝါ, တၢ်လၢနီၢ်ကျၢၢ်ဘၢမဲာ်န့ၣ် တမ့ၢ်နတထံၣ်တၢ်လီၤဘၣ်, ပှၤမၤဝဲဒၣ်တၢ်မနုၤလဲၣ်, နထံၣ်ဒ်နထံၣ်တၢ် ပှၤထံၣ်ဒ်ပှၤထံၣ်တၢ် ဘၣ်ဆၣ်ပှၤတထံၣ်နၤထံထံဆးဆးဘၣ်. ပမ့ၢ်ကိးဝဲဒၣ် လၢ camera အမဲာ်န့ၣ် တမ့ၢ်ဝဲဒၣ် ပှၤဆဲးဃာ်ဝဲဒၣ် zoom focus ကွဲးတံၢ်ဒံးဘၣ်, အခီပညီကဒုကဒု ကဒုကဒုစ့ၢ်, နဲနကွၢ်လၢဖျါ, ပှၤကွၢ်နၤလၢဖျါ, ဘၣ်ဆၣ်တရှဲဘၣ်. အဃိန့ၣ် တနံၤညါအံၤ တၢ်လၢနီၢ်ကျၢၢ်ဘၢမဲာ်န့ၣ်, တနံၤညါယမၤလိန့ၢ်တၢ်မနုၤလၢနီၢ်ကျၢၢ်ဘၢမဲာ်အိၣ်လဲၣ်န့ၣ်, တနံၤညါပဝဲစူၢ်က့ၤပှၤစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်စ့ၢ်ကီး, ဒ်ကစၢ်ခရံာ်တဲဝဲဒၣ် ပှၤယူဒၤဖိတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် တဲဝဲဒၣ်တၢ်မနုၤလဲၣ်, သုဖးဝဲဒၣ်စီၤမိၤၡ့တၢ်သိၣ်တၢ်သီလီၤ. ဘၣ်ဆၣ်တၢ်သိၣ်တၢ်သီတခါအံၤကဲထီၣ်နီၢ်ကျၢၢ်ဘၢမဲာ်လၢသုဂီၢ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ်, နီၢ်ကျၢၢ်ဘၢမဲာ်စံးတၢ်, မ့ၢ်တၢ်တခါလၢပသ့ၣ်ညါပထံၣ်ဘၣ်ဆၣ်, ထံထံဆးဆးဒ်ပထံၣ်အီၤတသ့ဘၣ်. အဂ့ၢ်ဒ်လဲၣ်, မ့ၢ်လၢအိၣ်နီၣ်ဝဲဒၣ်လၢပမဲာ်ညါလီၤ. အဃိန့ၣ် နီၢ်ကျၢၢ်ဘၢမဲာ်တခါအံၤ မ့ၢ်ကျၢၢ်ဘၢဝဲဒၣ်နမဲာ်န့ၣ်, တနံၤညါအံၤ မ့ၢ်နတထံၣ်ဒံးတၢ်မ့ၢ်တီဒံးဘၣ်လီၤ. ဒီးပှၤလၢအသုးကွံာ်နီၢ်ကျၢၢ်ဘၢမဲာ်အံၤသ့န့ၣ်, သ့ဒၣ်တလးမူးပိာ်ခွါတဂၤလီၤနီၤ. အဃိခရံာ်တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်တလးမူးပိာ်မုၣ်န့ၣ်လီၤ. ပှၤလၢသုးကွံာ်န့ၢ်မးနီၢ်ကျၢၢ်ဘၢမဲာ် လံာ်စီဆှံစ့ၢ်ကီးတဲဝဲဒၣ်လီၤ. ထဲခရံာ်တဂၤမ့ၢ်ပှၤလၢသုးကွံာ်ပနီၢ်ကျၢၢ်ဘၢမဲာ်သ့န့ၣ်လီၤ. အဃိန့ၣ် တနံၤညါအံၤ ပဝဲနီၢ်ကျၢၢ်ဘၢမဲာ်မနုၤသ့ၣ်တဖၣ်မၤတံာ်တာ်ပှၤလဲၣ်န့ၣ်, တနံၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်အမဲာ်ညါသ့ၣ်တဖၣ်အံၤ, လၢကစၢ်အမဲာ်ညါသ့ၣ်, လၢတဟါညါအံၤကစၢ်အကလုၢ်ကထါတဲဝဲဒၣ်, နီၢ်ကျၢၢ်ဘၢမဲာ်မနုၤသ့ၣ်တဖၣ် အိၣ်ဒီတဒၢပဝဲသ့ၣ်တဖၣ်လၢကစၢ်ယွၤ, ပကထံၣ်ကစၢ်ယွၤလဲၣ်န့ၣ် တၢတခါဒ်မ့ၢ်ဒၣ်လုၢ်လၢ်လီၤ. လုၢ်လၢ်, လုၢ်လၢ်အနီၢ်ကျၢၢ်ဘၢမဲာ်, ပမ့ၢ်တဲဝဲဒၣ်တၢ်မနုၤလဲၣ်ဆိုတော့, ပမ့ၢ်တဲဝဲဒၣ် လၢလံာ်စီဆှံပူၤ လုၢ်လၢ်အနီၢ်ကျၢၢ်ဘၢမဲာ်အိၣ်ဝဲဒၣ်န့ၣ်လီၤ. အခီပညီန့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤ, ပကထံၣ်ဘၣ်ဝဲဒၣ် ဖဲလံာ်စီဆှံပူၤန့ၣ် အိၣ်ဖျါဝဲဒၣ်ဖဲလံာ်စီဆှံဖဲလဲၣ်တတီၤလဲၣ်န့ၣ် လၢလံာ်ယိၤဟၣ်အပူၤဖဲန့ၣ် ပကထံၣ်ဘၣ်ဝဲဒၣ် နီၢ်ကျၢၢ်ဘၢမဲာ်မၤသးဖဲန့ၣ်တခါ, လၢအပျဲၢ်အဘီၣ်သ့ၣ်တဖၣ် စူၢ်ကမၣ်နာ်ကမၣ်ဝဲဒၣ်ဖဲန့ၣ်ဒီး ကစၢ်ခရံာ်ဘၣ်ဟဲ ဒီးမၤဟါမၢ်ကွံာ်န့ၣ်လီၤ. လံာ်ယိၤဟၣ်အဆၢဒိၣ် 5 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ဗ့းသ့စ့ဒၤ, ဗ့းသ့စ့ဒၤ လၢအမ့ၢ်ဝဲဒၣ် အန့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် ထံၣ်ဝဲဒၣ် လၢပယီၤလံာ်စီဆှံဒ်သူဃာ်ဝဲဒၣ်လၢ အိုင် လီၤ. ဘၣ်ဆၣ်ပမ့ၢ်ကွၢ်လၢကညီလံာ်စီဆှံန့ၣ် ပကကွၢ်ဝဲဒၣ်ဖဲအဝဲဒၣ်သူဃာ်ဝဲဒၣ်ဒ်လဲၣ်န့ၣ် ပကဖးသကိး လံာ်ယိၤဟၣ်အဆၢဒိၣ် 5 လၢတနံၤညါအံၤတၢ်မၤလိဘၣ်ဃးဒီးလုၢ်လၢ် လၢပကဘၣ် သုးကွံာ်နီၢ်ကျၢၢ်ဘၢမဲာ်တခါန့ၣ်လီၤ. ကဲ ပကဖးသကိးစးထီၣ်ဖဲအဆၢဒိၣ် 2 န့ၣ် အဆၢဖိ 2 န့ၣ်တဲလဲၣ်, ဒီးနိၣ်လၢယရူၤၡလ့ၣ်အပူၤ, လၢပဲတြီတၢ်သိအဃၢၤ, ကိးဝဲအမံၤလၢဧ့ၤဘြံၤကျိာ် လၢဘ့းသ့စ့ဒၤ, အိၣ်ဒီးတၢ်ခိၣ်ဒူထီၣ်အသးယဲၢ်ဖျၢၣ်, အိၣ်ဝဲတနိၣ်လီၤ. အဝဲသူဝဲလၢနိၣ်, စီၤမ့မ့ၢ်နိၣ်ဒ်ပသ့ၣ်ညါလီၤ. ဘၣ်ဆၣ်ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ မ့မ့ၢ်လၢပယီၤကျိာ်ဒ်သူဝဲဒၣ်လၢ အခီပညီန့ၣ် ကၣ်, စီၤဖဲနိၣ်, ဒီးပကထံၣ်ဘၣ်ဝဲဒၣ်ဖဲန့ၣ်န့ၣ် လၢနိၣ်တဖျၢၣ်န့ၣ် ပှၤအိၣ်ဝဲဒၣ်အါမး လၢအဝဲသ့ၣ်သ့ၣ်ညါဝဲဒၣ်လၢအသးပူၤအိၣ်တခါ, အလံာ်စီဆှံတကွဲးသး, အဝဲသ့ၣ်သ့ၣ်ညါဝဲဒၣ်တၢ်မနုၤလဲၣ်, တနံၤတဘျီန့ၣ် မူခိၣ်ကလူးတဂၤန့ၣ် အဝဲဒၣ်ဟဲလီၤဝဲဒၣ်လၢနိၣ်အံၤအပူၤ, ဒီးမၤဝးထီၣ်ထံလီၤ. ကဲဆိကမိၣ်ကွၢ်က့ၤ, ထံတဝးအိၣ်ဘူးတဘျီဘျီဧါ. ထံန့ၣ်ဝးတၢ်မၤမၤန့ၣ်, နသးလဲၤသ့ၣ်ညါထံဝးဖျဲၣ်တဘျီလဲၣ်. ဘၣ်ဆၣ်အဝဲသ့ၣ်လုၢ်လၢ်, လုၢ်လၢ်, တခါအံၤန့ၣ် အဃိပှၤဟဲအိၣ်ပသ့လၢသရဲယဲၢ်ဘ့ၣ်အပူၤန့ၣ် ပှဲၤပှဲၤလီၤ. နိၣ်တဘ့ၣ်န့ၣ် သရဲအိၣ်ဝဲဒၣ်ယဲၢ်ဘ့ၣ်, အိၣ်ဝဲဒၣ်ယဲၢ်ဘ့ၣ်, သိတကးယဲၢ်ဘ့ၣ်န့ၣ်, ဖဲန့ၣ်မတၤသ့ၣ်တဖၣ်အိၣ်လဲၣ်န့ၣ်တဲဒၣ်, ပှၤလၢတၢ်ဆူးတၢ်ဆါအီၤ ပှၤမဲာ်ဘျီၣ်, ပှၤမဲာ်ဘျီၣ်လၢဟဲခီထံကဝးထီၣ်, မ့ၢ်ကထံၣ်ဝဲကစီဒီတဲတဘၣ်. ခံခါတဂၤပှၤခီၣ်ဟးဂီၤ, မ့ၢ်ထံၣ်ဝဲဒၣ်ကယဲၢ်န့ၣ် လဲၤလီၤဘၣ်ကသ့ဧါ. ပှၤဃ့ၢ်စိၣ်ဃ့ၢ်ထီၣ်, ဖဲပကထံၣ်ဘၣ်ဒၣ်လၢပယီၤလံာ်စီဆှံန့ၣ် ကိုယ်ပိန်ခြောက်သောသူ, အခီပညီန့ၣ် မ့ၢ်ပှၤသ့ၣ်တဖၣ်လၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်န့ၣ်, ဒီးပကထံၣ်ဘၣ်ဒၣ် ပှၤသ့ၣ်တဖၣ်အံၤ တဲဒၣ်မနုၤလဲၣ်, အဝဲသ့ၣ်ခီၣ်ဝဲဒၣ် ပှၤဂီၢ်မုၢ်ဖးဒိၣ်အံၤ ခီၣ်ဝဲဒၣ်လၢထံကဝးထီၣ်လီၤ. ဖဲန့ၣ်န့ၣ် ပှၤအိၣ်ဝဲဒၣ်တဂၤ, အဝဲဒၣ် ဘၣ်ဝဲဒၣ်တၢ်ဆူးတၢ်ဆါ, အဝဲဒၣ်အိၣ်လၢနိၣ်တခါအံၤအခိၣ်ဒူပှဲၤနံၣ်လံလဲၣ်, 38 နံၣ်လံ. ဒီးထံမ့ၢ်ဝးထီၣ်ဒ်န့ၣ် ယဆိကမိၣ် အဝဲဒၣ်ကဘျါက့ၤသၢ, ဘၣ်ဆၣ်ပှၤတဂၤအံၤန့ၣ် အိၣ်ဝဲဒၣ်လၢ ဘ့းသ့စဒၤ အနိၣ်တဖျၢၣ်အံၤန့ၣ် အဝဲ 38 နံၣ်လံခိးဝဲဒၣ်, ထံကဝးထီၣ်ခဲလၢာ်, ထံကဝးထီၣ်ခဲလၢာ်, ဒီးပှၤဘျါက့ၤတဖၣ်ဘၣ်နီတဂၤဘၣ်. အဃိန့ၣ် တနံၤညါအံၤတၢ်လၢပှၤကညီန့ၣ် အယုၢ် အစွဲ ကဲထီၣ်ခရံာ်ဖိလံ, ဘၣ်ဆၣ်တနီၤနီၤန့ၣ် တၢ်အယုၢ်သ့ၣ်တဖၣ် အိၣ်ဒံးဝဲဒၣ်လီၤ. ပဝဲစူၢ်က့ၤနာ်က့ၤတၢ်တနီၤနီၤ, ပဝဲပှၤစူၢ်က့ၤနာ်က့ၤတၢ်တနီၤနီၤအိၣ်, အဝဲသ့ၣ်တဖၣ် မံသးကဖျီဝဲဒၣ်အဖိန့ၣ် အဝဲသ့ၣ်တဖၣ် ကွၢ်ဝဲဒၣ်ကျဲန့ၣ် ကကနန, ကွၢ်ဝဲဒၣ်လၢတၢ်မနုၤလဲၣ်, ယဲၢ်ယၤစၢ်, မ့မ့ၢ်ပျၢ်သဒါတဖီဖိဘၣ်. အဃိန့ၣ် ပထံၣ်ဘၣ်ဝဲဒၣ် လၢပပှၤစူၢ်က့ၤနာ်က့ၤအကျါ တၢ်သ့ၣ်တဖၣ်အံၤအိၣ်ဒံးဖၢလီၤ. ဒီးတနီၤနီၤန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, အဝဲသ့ၣ်တဖၣ်ဒုၣ်ဒံးထုဒံးတၢ်အဖၢမုၢ်န့ၣ်လီၤ. အဃိတနံၤညါအံၤန့ၣ် နီၢ်ကလၢၤဘၢမဲာ်လီၤတၢ်တခါအံၤ, နမ့ၢ်ခရံာ်ဖိ, ဘၣ်ဆၣ်ပထံၣ်လၢတၢ်မနုၤလဲၣ်, နီၢ်ကလၢၤဘၢမဲာ်ဖိတခါအံၤမၤဝဲဒၣ် မထံၣ်မဆါဖိ, မထံၣ်မဆါဖိ လၢပှၤစူၢ်က့ၤနာ်က့ၤတၢ်အဘၢၣ်စၢၤန့ၣ်လီၤ. အဃိန့ၣ် ဖဲပကထံၣ်ဘၣ်ဝဲဒၣ် ပကဖးကွၢ်အီၤ ဖဲအဆၢဖိ 6 န့ၣ်တဲလဲၣ်, ယိၤဟၣ်အဆၢဒိၣ် 5 အဆၢဖိ 6 န့ၣ်တဲလဲၣ်, ယ့ၣ်ၡူးထံၣ်လၢအမံလီၤဝဲ, ဒီးသ့ၣ်ညါလၢတၢ်ဆါအီၤယံာ်တ့ၢ်, ဒီးစံးဘၣ်အီၤ, တၢ်မိၣ်ဘျါက့ၤနသးဧါ. ကဲ, ပှၤလၢတအဲၣ်ဒိးဘျါက့ၤအိၣ်ပတၢ်လဲၣ်, ပှၤကိးဂၤဒဲး အဲၣ်ဒိးဘျါက့ၤဝဲဒၣ်သၢ. ဆိဒီးဖဲန့ၣ် ကစၢ်ခရံာ်န့ၣ်သ့ၣ်ညါဝဲဒၣ်ကွၢ်, ပှၤအိၣ်ဖဲကိးဂၤဒဲးန့ၣ်ဘၣ်မနုၤလဲၣ်, အဲၣ်ဒိးဘျါက့ၤလီၤ. ပှၤအိၣ်ဖဲကိးဂၤဒဲးန့ၣ် အဲၣ်ဒိးဘျါက့ၤလီၤ. ဘၣ်ဆၣ်နအိၣ်တၢ်လီၢ် ဒီးနတၢ်စူၢ်တၢ်နာ်မ့ၢ်တဘၣ်န့ၣ် နကအိၣ်နၤလီၢ်က့ၤအသၢ 380 နာ်က့ဘၣ်မနုၤလဲၣ်, နကဘၣ်မံနီၤဒၣ်လၢနလီၢ်မံခိၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ် ကစၢ်ခရံာ်တဲအီၤဒီး နအဲၣ်ဒိးဘျါက့ၤဧါ. ဒီးအဝဲဒၣ်တဲဝဲဒၣ်ဒ်လဲၣ်, ပှၤဆါတဂၤကတိၤဆၢအီၤ, ကစၢ်ဧၢ, တုၤထံဝးထီၣ်ဒီး နးဝဲဒၣ်အဖၢလီၤနၤဧၢ. တုၤထံဝးထီၣ်ဒီး ပှၤလၢအကပာ်လီၤယၤလၢနိၣ်ပူၤတအိၣ်ဘၣ်, ဒီးယၤဘၣ်, ယကလဲၤလီၤအဖၢမုၢ်ဒီး ပှၤဂၤလဲၤလီၤဆိလၢယမဲာ်ညါလီၤ. ယ့ၣ်ၡူးစံးဘၣ်အီၤ, စီၤအဝဲနာ်ဒံးဝဲဒၣ်အဖၢမုၢ်လီၤ. တဲဝဲဒၣ် ထံမ့ၢ်ဝးထီၣ်န့ၣ်ဘၣ်မနုၤလဲၣ်, ပမ့ၢ်လဲၤလီၤန့ၣ်ဘၣ်မနုၤလဲၣ်, ဘျါလီၤ. ဘၣ်ဆၣ်မတၤမးဘျါလဲၣ်, ပှၤလၢအလဲၤလီၤ အဆိကတၢၢ်တဂၤ, အန့ၣ်ဒ်မၤရသိၣ်ကဘျါက့ၤလၢအဆိကတၢၢ်သၢ, နီၢ်ဆိကမိၣ်ကွၢ်သၢ, ထံဝးထီၣ်နဘၣ်ယိၤတလီၤတဘျီဃီန့ၣ် နဘၣ်ခီကး, နာ်က့အိၣ် 38 နံၣ်လံဆိကမိၣ်ကွၢ်, နလီၤဘှါလၢာ် လၢဘ့းသ့စဒၤအကၢၢ်ခိၣ်လံ. အဃိလုၢ်လၢ်တခါအံၤ တနံၤညါအံၤန့ၣ် ကစၢ်ခရံာ်ဟဲဝဲဒၣ် ထံဝဲ ရၣ်နၤလဲၣ် ပှၤတဂီၤအံၤအဲၣ်ဒိးဘျါက့ၤလီၤ. ဘၣ်ဆၣ် တနံၤညါအံၤ ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ် မ့ၢ်ပှၤသ့ၣ်တဖၣ်လၢ အတဘျါက့ၤဘၣ်, တုၤလၢ 38 နံၣ်န့ၣ်ဆိၣ်လံ, န့ၣ်ဆိၣ်လံ. ဘၣ်ဆၣ်အဝဲသ့ၣ်တဘျါက့ၤဘၣ်. တၢ်လၢတၢ်ဘျါက့ၤန့ၣ် တအိၣ်လၢရ့ၣ်ကီၢ်ဘၣ်ဟ့ၣ် တၢ်ဘျါက့ၤန့ၣ် တအိၣ်ဝဲဒၣ်လၢကလူးအစုပူၤဘၣ်ဟ့ၣ်, တၢ်ဘျါက့ၤန့ၣ် တအိၣ်ဝဲဒၣ်လၢကီၢ်ထံဟူးဝးထီၣ်မး, တၢ်ဘျါက့ၤန့ၣ်အိၣ်ဝဲဒၣ်လၢယ့ၣ်ၡူးအပူၤ. အဃိန့ၣ် တယဲနီၢ်ကလၢၤဘၢသ့ၣ်တဖၣ် ပျံၤထီၣ်က့ၤသုမဲာ်ဆံးကိး, အံၤဘျီယကကိးသုမံၤလၢနီၢ်ကလၢၤဘၢလၢာ်လီၤ. ပျံၤထီၣ်, တနံၤညါအံၤနီၢ်ကလၢၤဘၢသ့ၣ်တဖၣ် အိးထီၣ်က့ၤမဲာ်ဆံးခိၣ်, တၢ်လၢတၢ်မၤဘျါက့ၤတၢ်န့ၣ် တအိၣ်ဝဲဒၣ်လၢဘ့းသ့စဒၤအကီၢ်အံၤအခိၣ်ဘၣ်, တအိၣ်စ့ၢ်ကီးလၢထံကဲဝးထီၣ်ဘၣ်, မ့ၢ်ဝးထီၣ်ဒ်ပှၤကအိၣ်ဝဲဒၣ်ဝးဝး ပှၤကစၢ်လီၤစၢ်လီၤဃီသၢ, အဂ့ၢ်အံၤဘၣ်မနုၤလဲၣ်, အိၣ်ဒံးဒၣ်ဝးဝးဒီးတဘျါက့ၤဝဲဒၣ်ဘၣ်. အဃိတနံၤအံၤလုၢ်လၢ်လၢနကြၢးပာ်န့ၣ်ဒ်ပာ်တ့ၢ်, လုၢ်လၢ်လၢတမၤဘျါက့ၤနၤသ့ၣ်တဖၣ်ပာ်တ့ၢ်, တနံၤညါအံၤ တနီၤနီၤမိၢ်ပၢ်တနီၤနီၤတဲဒၣ် ဝဲပလဲၤတ့ၢ်မၤဒ် ပကလဲၤတုၤအကတၢၢ်လီၤသ့ၣ်ညါ နလဲၤတုၤကတၢၢ် နတတုၤမူခိၣ်ဘီမုၢ်ဘၣ်, နီၢ်ကလၢၤဘၢန့ၣ် ပှၤၡွ့ကွံာ်သ့လီၤ တလးမုၢ်ပိာ်ခွါတဂၤလီၤ. အဃိန့ၣ် မိၢ်ပၢ်တနီၤနီၤအိၣ်ဝဲဒၣ် တမ့ၢ်ပပာ်ဒံးဘၣ်ကမၤဝဲသ့ၣ်ဘၣ်နီၤ. မိၢ်ပၢ်တနီၤန့ၣ်တဲ အိ ပဖိသ့ၣ်တဖၣ်ဒ်ကဘျၢမဆါထံ, ပဝဲသ့ၣ်တဖၣ်ဒ်တၢ်မနုၤလဲၣ် ပစူၢ်တ့ၢ်နာ်တ့ၢ်လံ တၢ်မနုၤလဲၣ်, မိၢ်လုၢ်ပၢ်လၢ်အံၤအဃိ ပကလဲၤတုၤလၢ တၢ်သံလီၤ ဝံသးစူၤလီၤ. တနံၤညါအံၤ တၢ်နာ်ဒ်န့ၣ်စ့ၢ်န့ၣ် ဘ့းသ့စဒၤအကၢၢ်ခိၣ်န့ၣ်လီၤ. ဘ့းသ့စဒၤအကၢၢ်ခိၣ်အံၤန့ၣ် တနံၤညါအံၤ ဒုးထူၣ်ဖျဲးနၤလၢတၢ်ဆါအံၤတသ့ဘၣ်န့ၣ်လီၤ. အဃိပကပာ်သူၣ်ပာ်သးဝဲဒၣ် တၢ်ဒုၣ်တၢ်အထူ မိၢ်လုၢ်ပၢ်လၢ် န့ဆၢၣ်သ့ၣ်တဖၣ်အံၤ တနံၤညါအံၤ ပနာ်ဒံးဒၣ်အဖၢလီၤ. ပဝဲသ့ၣ်တဖၣ် ပစူၢ်က့ၤနာ်က့ၤဒံးဒၣ်အဖၢလီၤ. ပတဲပတဲပအၢၣ်လီၤတူၢ်လိာ်ကစၢ်ခရံာ်ဝံၤလံ. ဘၣ်ဆၣ်ပဒီပုၢ်ဝဲၢ်တနီၤနီၤန့ၣ် အိၣ်ဒံးဒၣ်လၢ ဘ့းသစဒါ အကၢၢ်ခိၣ် ခီဝဲထံဝးထီၣ်အဖၢမုၢ်န့ၣ်လီၤ. ကဲပကဖးဝဲဒၣ်ဖဲတဲဝဲဒၣ်ဒ်လဲၣ် တဲဝဲဒၣ်ဒ်လဲၣ်, ယ့ၣ်ၡူးစံးဘၣ်အီၤ, နအဲၣ်ဒိးဘျါက့ၤဧါ. ဖဲန့ၣ်န့ၣ် တၢ်မိၣ်ဘျါက့ၤနသး, ပှၤဆါတဂၤအံၤန့ၣ် အဝဲဒၣ်တဲက့ၤဝဲဒၣ် research လၢပှၤလဲၤဆီၣ်လီၤယၤတအိၣ်ဘၣ်, ပှၤလၢလဲၤလီၤဆိကဘျါလီၤ. ဖဲန့ၣ်ယ့ၣ်ၡူးစံးဘၣ်အီၤ, ကဲဃီန့ၣ်တဲလဲၣ်, ဂဲၤဆၢထၢၣ်, ဟံးန့ၢ်နလီၢ်မံ, ဒီးဟးထီၣ်တက့ၢ်. ဒီးဘျါက့ၤဝဲတကီၢ်ခါ, ဒီးဟံးန့ၢ်အလီၢ်မံ, ဒီးဟးထီၣ်ဝဲလီၤ. ပရူးစးကွၢ်လံာ်စီဆှံတဆၢန့ၣ် ထါစံးထီၣ်ပတြၢၤ 103 အဆၢဖိ 3 န့ၣ်တဲလဲၣ်, မ့ၢ်မး, ပျၢ်, တၢ်သရူးကမၣ်, ခဲလၢာ်ဒီး မၤဘျါက့ၤပတၢ်ဆူးတၢ်ဆါလီၤ. သုနၢ်ဟူပူၤဘ့းသစဒါပာ် တပာ်ဧါ. အဃိန့ၣ် တနံၤညါအံၤ ပှၤမၤဘျါက့ၤပှၤသ့, ကစၢ်ခရံာ်စံးဝဲဒၣ်လၢယဘၣ်တီၢ်အဃိသုဘျါက့ၤလီၤ. ပှၤမၤဘျါက့ၤပှၤသ့ အိၣ်ဒၣ် ကစၢ်ခရံာ် လၢအမ့ၢ်တလၤမုၣ်ပိာ်ခွါလၢအသုးဝံၣ်နီၢ်ကျၢၢ်ဘၢမဲာ်ထဲတဂၤသ့န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပမ့ၢ်အိၣ်ဒံးလၢတၢ်စူၢ်ကမၣ်နာ်ကမၣ်, ပမ့ၢ်အိၣ်ဒံးလၢ မိၢ်လုၢ်ပၢ်လၢ် လၢအမ့ၢ်ဝဲဒၣ် တမ့ၢ်ဒံးခရံာ်ဘၣ်ဒုး သ့ၣ်ညါဒံးဒၣ် မ့ၢ်ဒံးဒၣ်ဘ့းသစဒါ အကၢၢ်ခိၣ် လၢပခိးဝဲဒၣ်ထံကဝးန့ၣ်လီၤ. တၢ်အုၣ်က့ၤခီၣ်က့ၤ အိၣ်ဒၣ်ထဲကစၢ်ခရံာ်တဂၤန့ၣ်လီၤ. အဃိပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်လၢခရံာ်ဖိသ့ၣ်တဖၣ်အကျါစ့ၢ်ကီးအိၣ်ဝဲဒၣ် လုၢ်လၢ်အံၤတခါန့ၣ်တၢ်မနုၤလဲၣ်, မ့ၢ်ဝဲဒၣ် တၢ်ဖျါလၢခိ မုၢ်ဂၤလုၢ်လၢ်တခါတၢ်မနုၤလဲၣ်, မ့ၢ်ဝဲဒၣ်တၢ်လၢ ပခိးဝဲဒၣ်ယဲၢ်ရာဇာပြဿဒါ, အအံၤတခါန့ၣ်တၢ်မနုၤလဲၣ်, လုၢ်လၢ်လၢတၢ်ဖျါလၢခိ ကဲကွၢ် 1 ၡမူၤအ့လး အဆၢဒိၣ် 4 ပကထံၣ်ဘၣ်စ့ၢ်ကီးဝဲဒၣ်ဖဲန့ၣ် တၢ်မၤအသးလၢပှၤအံၣ်စရ့လးဖိသ့ၣ်တဖၣ် လုၢ်လၢ်ဒိၣ်ဘၢလီၤ. အဝဲသ့ၣ်န့ၣ် ကစၢ်ယွၤအမံၤလၢယၤဝဲ, တၢ်လၢယွၤန့ၣ် အဝဲသ့ၣ်ကိးတဘူၣ်ဘၢ, မ့ၢ်ကိးဆိကမိၣ်ကသံ. အဃိကစၢ်ယွၤအမံၤန့ၣ် အဝဲသ့ၣ်တပၢနုာ်ဝဲဒၣ်, ပမ့ၢ်တဲဝဲဒၣ် အ verb တပာ်နီတဘၢၣ်ဘၢ, ကိးဝဲဒၣ်လၢယၤဝဲ, မ့မ့ၢ်ပဝဲဒ်ပှၤ translate က့ၤန့ၢ်ပှၤလၢကစၢ်ယွၤ, ယွၤ, အဃိယၤဝဲဒီးယွၤ မ့ၢ်တၢ်လၢအလီၤပလိာ်ဒီးသးဖးဒိၣ်န့ၣ်လီၤ. ပကွၢ် 1 ၡမူၤအ့လး အဆၢဒိၣ် 4 အဆၢဖိ 6 ဖဲန့ၣ်န့ၣ် စီၤၡမူၤအ့လးဒိၣ်ထီၣ်လံ. ဘၣ်ဆၣ်ပထံၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤဒံးဒၣ်လၢ လုၢ်လၢ်တၢ်ဒိၣ်ဘၢလၢတၢ်ဖျါလၢခိလီၤ. အဝဲသ့ၣ်သ့ၣ်ညါဝဲဒၣ် တလါစီဆှံန့ၣ် ယွၤအတလါအံၤန့ၣ်မ့ၢ်ဝဲဒၣ် တလါတဖျၢၣ်လၢအမၤနၢၤဒုၣ်ဒါလီၤ. အဃိပကကွၢ်ဝဲဒၣ်ဖဲ 1 ၡမူၤအ့လး အဆၢဒိၣ် 4 န့ၣ် အဝဲသ့ၣ် ဘၣ်ဒုးတၢ်ဒီးပှၤဖလ့ၡသးဖိ, ဒီးအဝဲသ့ၣ်သူၣ်ဒဲဝဲလၢအ့းဘ့းန့စၢ်လီၤ. အဃိန့ၣ်တနံၤအံၤ န့ၢ်နၢ်, န့ၢ်ဒီးနၢ်, ပှၤတနီၤမ့ၢ်ယၢၤမံၤသ့ၣ်ရ့ဝဲဒၣ်န့ၢ်ဒီးနၢ်လီၤ. ဒ်သိးယဝဲၢ်ခွါတဂၤဟဲက့ၤလၢဟီၣ်ကတၢၢ်စ့ၢ် အဝဲသ့ၣ်ဒွးအဝဲဒၣ် မွေးနေ့သောကြာ တနင်္လာ နဘၣ်တံၢ်နခိၣ်ဘၣ်, ဝဲပတံၢ်ပခိၣ်ကိးမုၢ်နံၤလီၤ. ဆိဒီးပှၤတနီၤနီၤန့ၣ် အိၣ်ဒီးတၢ်အဒွးသ့ၣ်တဖၣ်အံၤ, တဲဝဲဒၣ် တၢ်မနုၤလဲၣ် တနင်္ဂနွေနဲ့ ကြာသပတေး ဗုဒ္ဓဟူး တနင်္ဂနွေနဲ့ ခေါင်းအုံးတောင် မနွေးဘူး မ့ၢ်ဖျီသးန့ၣ် ကၠီနဘံသးကပာ်တီဟ့ၣ် နိၣ်ဖျဲၣ်လၢမုၢ်ပှဲၤနံၤလဲၣ်, မ့မ့ၢ်ဗုဒ္ဓဟူးဒီးယၤ ခေါင်းအုံးမနွေးဘူးနီၤ. ဘၣ်ဆၣ်သရၣ်တနီၤနီၤ ဟံးလၢမၤမါလၢပှၤမုၢ်သၢနံၤဒီး တုၤက့ၤအိၣ် 80 90 တသံမီၢ်န့ၣ်, စီၤယဲၢ်ဒီးတဲပဝဲတနီၤနီၤန့ၣ်တၢ်မနုၤလဲၣ်, ပသ့ strong လၢတၢ်သ့ၣ်တဖၣ်အံၤစ့ၢ်ကီးလီၤ. အဃိန့ၣ် ပဝဲသ့ၣ်တဖၣ် လံာ်စီဆှံအပျ့ၤ မ်ပသုတမ့ၢ်ပှၤလၢ အပာ်တၢ်ဖျါလၢခိသ့ၣ်တဖၣ်အံၤထဲန့ၣ်တဂ့ၤ. အဃိန့ၣ် တနံၤညါအံၤ အဃိမၤဂ့ၤပတဲ ပှၤအသံမးတဘၣ်လၢဟံၣ်လီၤ. လံာ်စီဆှံကဘၣ်ပာ်ဃာ်ဝဲတၢ်ဘူၣ်အံၤသးပစၢ်လီၤ. ဒီးလံာ်စီဆှံတမ့ၢ်ကကဲလီၤပအူအလီၢ်လီၤ. လီၤကီစံးယၤကံလီၤ ဟံးထီၣ်ဖးကကဲဘျုးကဲဖှိၣ်, ပှၤသံမးနလဲၤပၢနုာ်လီၤ လံာ်စီဆှံတမ့ၢ်ဖးသ့ကကဲထီၣ်ထီၣ်ကလဲာ်စးပူၤစးပၢနုာ်တဂ့ၤ. ဒီးမ့ၢ်တၢ်တခါ လီၤကီစံးယၤကံမး သံမးဒ်တဘၣ်ဟ့ၣ်လီၤလံာ်စီဆှံဒ် မ့ၢ်မူခါတဲမ့ၢ်ဖး မ့ၢ်တဖးန့ၣ် မ့ၢ်မံခါန့ၣ်ဒုးပာ်ဃာ်, သံဘျီတဘၣ်ဒုးပာ်ဃာ်. နလဲၤဟ့ၣ်လီၤလံာ်စီဆှံနာ်က့ တၢ်အခီပညီတအိၣ်လၢၤဘၣ်. လံာ်စီဆှံလီၤကီစံးယၤကံလီၤ. လံာ်စီဆှံလဲၤတုၤလၢဟီၣ်ခိၣ်လာ်တဘ့ၣ်တဘ့ၣ် ပှၤမ့ၢ်သံတဂၤလီၤလံာ်စီဆှံကလၢာ်တဘ့ၣ်. အဃိန့ၣ် တၢ်ဒ်လုၢ်လၢ်ဒ်စါစ့ၢ်ကီးန့ၣ် တနံၤအံၤအိၣ်ဒံးဒီးပှၤခရံာ်ဖိသ့ၣ်တဖၣ်လီၤ. ဒီးတနီၤန့ၣ်တဲဝဲဒၣ်ဒ်လဲၣ်, မၤစၢဃာ်အခီၣ်, နပှၤသံလၢသုးကျါလၢပှၤစၢဃာ်အခီၣ်တဂၤဂၤ ယဆိကမိၣ်, ပှၤသံလၢမၤထူရၤလၢ်သံလီၤလၢတုၤဆူညါ ပှၤတစၢဃာ်မၤအခီၣ်နီတဂၤ, တၢ်အံၤပဝဲပအိၣ်ဘၣ်လၢထံကီၢ်တဘ့ၣ်အပူၤဘျီန့ၣ် တၢ်အမျိုးမျိုး အဃိန့ၣ် မၤကတနံၤ ပတဲ လၢပှၤစူၢ်က့ၤနာ်က့ၤတၢ်လၢဖံန့ၣ် အါတက့ၢ်ပှၤမ့ၢ်သံန့ၣ် ပှၤတသ့ဒွဲၣ်လၢမ့ၣ်အူဘၣ်. အါတက့ၢ်န့ၣ် တၢ်က့ၤဆူဟီၣ်ခိၣ်လီၤ. ဘၣ်ဆၣ်မ့ၢ်လၢဝ့ၢ်ခရံာ်ယၤသုးတၢ်တၢ်ဒုးပှၤကမၤမး, မၤကဒီပုၢ်ဝဲၢ်မုၣ်တဂၤတဲဝဲဒၣ် ဃိန့ၢ်သးသးပၢ်, ယတဲတၢ်ကီကတၢၢ်အန့ၣ်တခါလီၤ. ပဝဲပဖးတၢ်လံာ်စီဆှံ တံၤသကိးကက့ၤဆူဟီၣ်ခိၣ်လီၤ. ယဲယမၤ ဟဲလၢဟီၣ်ခိၣ် ကက့ၤလၢမ့ၣ်အူကျါ ယမၤတဘၣ်ဘၣ်. အဃိန့ၣ် ယမၤန့ၢ်နၤတသ့ဖျၢၣ်လဲၣ်, ယကအးလီၤန့ၢ်နၤလၢတုၤဖံဒီးအန့ၣ်ဃါကွၢ်မၤလီၤ. ဆိဒီးန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပထံၣ်ဘၣ်လံ, ပှၤဒွဲၣ်အါဒီးတၢ်သွၣ်ခိၣ်မ့ၣ်အူလဲၤဒွဲၣ်အါဒီးလံ. တၢ်သ့ၣ်တဖၣ်အံၤန့ၣ် ပှၤသံန့ၣ် နလဲၤဆၢဂ့ၤဆၢဝါအီၤ တန့ၢ်လၢၤကီဘၣ်န့ၣ် တၢ်အိၣ်လၢကစၢ်အခီၣ်ထံးလံန့ၣ် ဘၣ်ဆၣ်တနီၤနီၤဒီး တၢ်သိၣ်တၢ်သီကမၣ်သ့ၣ်တဖၣ်အိၣ်ဒံးဝဲဒၣ်လီၤ. ပှၤဒွဲၣ်တၢ်သွၣ်ခိၣ်ဒီးလဲၤဒွဲၣ်အါဒီးလီၤ. အံၤဘျီန့ၣ် ပှၤမ့ၢ်လဲၤအီၣ်မ့ၢ်ဖံးကန့ၢ်လၢတၢ်သွၣ်ခိၣ်ဒီး မ့ၢ်ပှၤခရံာ်ဖိကလဲၤအီၣ်တသ့ဘၣ်. ဆိတနံၤညါအံၤန့ၣ် ပထံၣ်ဘၣ်တၢ်မနုၤလဲၣ်, ပှၤမၤအဃိသုမၤသုတမ့ၢ်တဂ့ၤမး. တနံၤညါအံၤမ်ပကမ့ၢ်ဝဲဒၣ် လံာ်စီဆှံတဲအဃိပမၤမး, အန့ၣ်ဒ်မ့ၢ်တၢ်တခါလၢဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပှၤမၤဒီးပမၤဒ် နမ့မ့ၢ်တၢ်လၢအဂ့ၤ ဒ်သိးလ့တၢ်အတၢ်ဘါသ့ၣ်တဖၣ် ပထံၣ်လၢအဂ့ၤဒီးပမၤသ့ ဘၣ်ဃးဆိဒ့ဒိၣ်ဘၣ်ဒိၣ်ဒီး ယဆိကမိၣ်တၢ်တခါဒီး မ့ၢ်တၢ်တခါလၢ လံာ်စီဆှံလၢတတဲကီဘၣ်. မ့ၢ်တၢ်သဂၢၢ်ကစၢ်ခရံာ်အသီ 40 ခါဒီး ယဆိကမိၣ်လိကီဘီန့ၣ်. အဃိန့ၣ် ပကပာ်သူၣ်ပာ်သးဖံ အဝဲသ့ၣ်န့ၣ်ရ့ဝဲဒၣ်တၢ်လီၢ်ကၠၢ်ကၠၢ်နးနး, ဒီးအဝဲသ့ၣ်လဲၤသူၣ်ဒဲအလီၢ်န့ၣ် လီၤကမၢကမၣ်နီၤ. ပကထံၣ်ဘၣ်ဒုၣ်ဒါန့ၣ် အဝဲသ့ၣ်တဖၣ်သူၣ်လီၤ ပလ့ၡသးဖိသူၣ်လီၤဝဲဒၣ်အလီၢ်လၢအဖ့ မ့မ့ၢ်ပှၤအံၣ်စရ့လးဖိသ့ၣ်တဖၣ်ကလဲၤဒုးတၢ်ဒီးပှၤပလ့ၡသးန့ၣ် ဃုထၢတၢ်လီၢ်တတီၤတတီၤတတီၤတဘျီန့ၣ် အဝဲသ့ၣ်ဃုထၢတၢ်လီၢ်လၢအမ့ၢ်ဒၣ် တၢ်လီၢ်လၢအမ့ၢ်အ့ဘ့န့စၢ်, ဖဲပကထံၣ်ဘၣ်ဝဲဒၣ်, ဒီးပှၤပလ့ၡသးဖိကတဲာ်ကတီၤအသးဒ်သိးအကသဂၢၢ်အံၣ်စရ့လးတုၤ အကဒုးတၢ်ဒီးအံၣ်စရ့လး, ဘၣ်တၢ်ကျီကွံာ်အီၤပှၤပလ့ၡသးဖိအမဲာ်ညါ အဝဲသ့ၣ်, ဖဲပကထံၣ်ဘၣ်ဝဲဒၣ်, ပှၤအံၣ်စရ့လးဖိသ့ၣ်တဖၣ်သူၣ်ဝဲဒၣ်အလီၢ်လၢအ့ဘ့န့စၢ်, တၢ်လၢအ့ဘ့န့စၢ်အခီပညီတၢ်မနုၤလဲၣ် ယွၤမၤစၢၤပှၤ, တၢ်လီၢ်လၢကဒုးတၢ်ဒီးမၤရ့ကၠၢ်ကၠၢ်နးနး, တၢ်လီၢ်တဟးရ့နါစိၤဝဲဘၣ်, ရ့ဝဲဒၣ်တၢ်လီၢ်လၢ ကစၢ်ယွၤမၤစၢၤပှၤတၢ်လီၢ်, နာ်က့ယကတဲ ပစံးတခါအမိၢ်ရူပျါပှၤလံာ်စီ ယွၤမၤစၢၤပှၤလၢအမၤစၢၤလီၤအသးလီၤ. သုမ့ၢ်တနၢ်ဟူ ကီကီ ယက့ၤရူပျါသုတီတဘျီ, ယွၤမၤစၢၤပှၤလၢအမၤစၢၤလီၤအသးလီၤ. နတၢ်အိၣ်မူနအိၣ်မူဖဲနသး နကမံဃုာ်ဒီးပိာ်မုၣ်သ့ၣ်တဖၣ်လၢတၢ်လုၢ်ဟံၣ်အတြဲၤ, တၢ်အီၣ်လၢပှၤတလုၢ်ထီၣ်ဘၣ်ဒံးဘၣ်န့ၣ် နကအီၣ်, ဒီးနကအိၣ်မူဝဲဒၣ်ဖဲနသး နတကနၣ်ဝဲဒၣ်နပၢ်အကလုၢ် နတကနၣ်ကစၢ်ယွၤအကလုၢ် ခဲအံၤမး နကတီခိၣ်ရိၣ်မဲဒီးပှၤအံၣ်စရ့လးဖိသ့ၣ်တဖၣ်ကဲ ရ့တၢ်လီၢ်လၢအ့ဘ့န့စၢ် အဝဲဒၣ်အိၣ်ဒီးယၤဒီးစဝ့ၣ်ဒီး လၢအမ့ၢ်တၢ်မနုၤလဲၣ်, ကစၢ်ယွၤကမၤစၢၤပှၤလီၤ. ဖဲန့ၣ်ပကထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ် ဒုးတၢ်ဒီးပှၤပလ့ၡသးဖိ သံဝဲဒၣ်အဂၤ 4000 လီၤ. တနံၤညါအံၤတလိၣ်တၢ်လီၢ်ဂ့ၤဘၣ်, လိၣ်လၢနကအိၣ်လၢတၢ်ဂ့ၤပူၤနၤဧိၤ တလိၣ်တၢ်လီၢ်ဂ့ၤဘၣ်. သင်နေတဲ့နေရာ ကောင်းစရာနေရာမလို့ နေကောင်းတဲ့လူရဲ့အထဲမှာ နေဖို့အရေးကြီးတယ်။ နဘၣ်အိၣ်လၢကစၢ်ယွၤအပူၤမး. အဃိန့ၣ် ပကထံၣ်ဘၣ်ဒီး အိ ပတၢ်ကမၤဆံးကိၢ်, ဖဲန့ၣ်လီၤ အဝဲသ့ၣ်က့ၤကိးဝဲဒၣ်မတၤလဲၣ်န့ၣ်, ပကထံၣ်ဘၣ်ဝဲဒၣ် ဖဲန့ၣ်တလါစီဆှံန့ၣ် အိၣ်လၢၡံလိၣ်နီၤ, ကဘၣ်က့ၤဖးယံၤကံ, မုၢ်ဂၤသူၣ်လီၤအလီၢ်လၢအ့ဘ့န့စၢ်ဒီး အဖံန့ၣ်ကွၢ်အမံၤလၢ် 10 ဘၣ်ဆၣ်ထံၣ်ဝဲဒၣ်အမံၤလၢ် 10 နကဘၣ်ဒုးတၢ်ဖးယံၤကံ, ဘၣ်ဆၣ်ထံၣ်ဝဲဒၣ်အတၢ်လီၢ်တခါအံၤဂ့ၤအဃိ ပကသူၣ်ဒဲဖံ မ့ၢ်သူၣ်ဒဲဖံန့ၣ်ဘၣ်မနုၤလဲၣ်, ပကမၤနၢၤတၢ်သၢ ဘၣ်ဆၣ်ဆှု ဖဲန့ၣ်သ့ၣ်ညါအီၤ ပသးပ့ၤနီၣ်တဘီနၤဧၢ, ပမိၢ်ပပၢ်သ့ၣ်တဖၣ်ဒုးတၢ်န့ၣ် အဝဲသ့ၣ်စိာ်တလါစီဆှံနၤဧၢ, စိာ်ဝဲဒၣ်ယွၤအတလါအံၤန့ၣ်လီၤ. အဃိန့ၣ် ယွၤအတလါန့ၣ် ဖဲန့ၣ်မတၤပၢတၢ်လဲၣ်, မ့ၢ်ဒၣ်ဝံအ့လံအဖိသ့ၣ်တဖၣ် စီၤဖံနဃၣ်, ဒီးစီၤဃၣ်ဖနံ အဝဲသ့ၣ်ကဟဲ, ပှၤကိးယွၤအတလါဘျီအဝဲသ့ၣ်ဘၣ်ဟဲ ဖဲန့ၣ်ဘျီန့ၣ် ကဲဖးကွၢ်, တၢၡမူၤအလးအဆၢဒိၣ် 4 ဆၢဖိ 6, ဖးကွၢ် တဲဒၣ်ဒ်လဲၣ်, ဒီးပှၤပလ့ၡသးဖိ နၢ်ဟူတၢ်ကိးပသူထီၣ်အသိး, ဒီးစံးဝဲဒၣ်, တၢ်ကိးပသူထီၣ်ဖးဒိၣ် လၢပှၤဧ့ၤဘြံၤဖိသူၣ်ဒဲအလီၢ်န့ၣ် မ့ၢ်မနုၤလဲၣ်. အဝဲသ့ၣ်ကိးထီၣ်မတၤမတနၢ်ပၢၢ်ဘၣ်. အဃိတနံၤညါအံၤ ပတၢ်ကနၣ်န့ၢ်ဝဲဒၣ် coffee ဖျော်ပေးတာနဲ့ ဂေါ်ဖီကြော် ပနၢ်နၢ်န့ၣ်န့ၣ်, ယသ့ၣ်နီၣ်ဒ်အပၢ်ဝဲနၢ်ဃၢဆံးကိၢ်ဆံးကိၢ်, အဝဲမ့ၢ်ဘၣ်ဆ့ၣ်နီၤလၢမဲာ်ညါတဂၤ မံသးအံၤန့ၣ် ဖိၣ်ဃဲဒီးအနၢ်ဟူတခီ, တၢ်အနၢ်လၢအတဟူတခီန့ၣ် တဟူလၢၤဘၣ်မး, ဘၣ်ပၢန့ၣ် အနၢ်ဟူတခီသးဒီးမံဒိၣ်တလၢစိၤ ဘၣ်ဒီးကစၢ်လီမံဖျးစိၤဖိဘၢဂၤန့ၣ် ဖဲန့ၣ်အခါန့ၣ် ပဒီပုၢ်ဝဲၢ်တဂၤ, အဝဲသးဝဲတၢ်သးဒ် အားလုံးသောကမ္ဘာ အားလုံးသောရင်သွေးငယ်ပါ, အဝဲမ့ၢ်တုၤလၢ အားလုံးသောကမ္ဘာ ကတၢ်ဒိၣ်, ရင်သွေးငယ်ပါ မၤဆံးလီၤ. အဘျီသးဒၣ်ဝံၤ, အပၢ်ဟဲက့ၤလၢဟံၣ်ဟးဃီတဲ, တမ့ၢ်ဘၣ် တနံၤညါဖိဒိၣ်ခွါတၢ်သးတၢ်သးမနုၤဒီး, အားလုံးပေါင်းမှ အားလုံးပေါင်းမှ 45 ကျပ်ပါ. အဃိတဲဒီးတၢ်သးအံၤတယုၢ်တၢ်မနုၤလဲၣ်, အဘၣ်ဒီး အားလုံးသောကမ္ဘာ အားလုံးသောရင်သွေးငယ်ပါ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး, ပဘၣ်ပာ်သူၣ်ပာ်သးဝဲတၢ်ဂ့ၢ်တခါအံၤ, ဖဲပကထံၣ်ဘၣ်တၢ်မနုၤလဲၣ်, အဝဲသ့ၣ်တဖၣ်န့ၣ် တဲဝဲဒၣ်တၢ်မနုၤလဲၣ်, ယွၤအတလါတပာ်အဃိပရှု တမ့ၢ်ယွၤအတလါဘၣ်န့ၣ်, နမ့ၢ်ဟဲကီၢ်ဝံအလံနၤ နကရှုလီၤ ဒ်န့ၣ်အဆၢကတီၢ်န့ၣ်. ဘၣ်မနုၤလဲၣ် ပှၤအံၣ်စရ့လးလဲၤကမၣ်ကစၢ်ယွၤလံ, ဘၣ်ဆၣ်လုၢ်လၢ်ဖိသ့ၣ်တဖၣ်အိၣ်ဒံးကဒီး တၢ်ဖျါလၢအခိၣ်န့ၣ်, အဃိန့ၣ် အဝဲသ့ၣ်တဖၣ် တလါစီဆှံအစိၤ မ့မ့ၢ်ယၤ ပကကိးဒၣ်တၢ်မနုၤလဲၣ်, ယွၤအတလါဟဲလံ ယွၤအတလါဟဲလံသၢ, မ့မ့ၢ်ယဆိကမိၣ် ပကကိးဒ်န့ၣ်, ဘၣ်ဆၣ်အခဲအံၤအဝဲသ့ၣ်ကိးတၢ်န့ၣ် ပှၤလၢန့ၣ်တဖုတနၢ်ဟူတနၢ်ပၢၢ်, ဟ့ၣ်အဝဲသ့ၣ်ကိးတၢ်မနုၤလဲၣ် ကိးတၢ်မနုၤလဲၣ်န့ၣ် ပှၤတနၢ်ပၢၢ်ဘၣ်, ပှၤကိးတၢ်တဖုအနၢ်ပၢၢ် တနၢ်ပၢၢ်ဃီဘၣ်. အဃိန့ၣ် တနံၤညါအံၤ, ပတံၤသရၣ်စိတဲဝဲဒၣ်, ဂီၤဖံးပျီဒီး ဂီၤဖံးတီၤ, ဂီၤဖံးကၠီ, အားလုံးပေါင်း ကမ္ဘာ အားလုံးသောရင်သွေးငယ်ပါ, အားလုံးပေါင်းမှ အားလုံးပေါင်း 45 ကျပ်ပါ, တသ့လိဒီးသးကဲၣ်ဆိး, အဃိန့ၣ် နၢ်ပၢၢ်ဝဲဘၣ်, တနၢ်ပၢၢ်ဝဲဘၣ်ဘျီန့ၣ် ဖဲန့ၣ်ကိး ဖဲန့ၣ်ပှၤပျံၤၡၤသးဘိတဲ အကိးကိးတၢ်မနုၤလဲၣ် အကိးကိးတၢ်မနုၤလဲၣ်. စီၤတနံၤညါအံၤ ပဝဲသ့ၣ်တဖၣ်သံပာ်သး, ညါအံၤဖိမုၣ်စိၤ လဲၤထီၣ်မုၢ်စိၤသီသီက့ၤ, Good morning, good morning, are you good morning? ဟဲက့ၤသး ယစ့စါတဘၣ်ဝဲ အဃိသတး ယသးကၠိၣ်ဒီးယသးသုကွၢ်လိာ်ခံ Good morning, good morning, are you good morning? ဖိမ့ၢ်ဝဲနတၢ် ဟ့ၣ်တၢ်မနုၤလဲၣ်န့ၣ် ပနၢ်ဟူဒ်န့ၣ်လီၤဘၣ်. အဃိသတး ပသးသုကွၢ်စၢ် မုၢ်စိၤသရၣ်မုၣ်ကျါ Are you good morning မ့ၢ်ဧါ? မ့မ့ၢ် Are you good morning ဒ်ဂၤတမ့ၢ်ဒံးဧါကွၢ်. ယဲယဖိမုၣ်ဟဲက့ၤသး Are you good morning, good morning, are you good morning ဟံၣ်တၢ်ခါတမ့ၢ် ဖိမုၣ် တဲသးနၢ်ဟူလီၤဒ်လီၤဆူ အဃိန့ၣ် ယက့ၤဆိကမိၣ်က့ၤတဘျီဘျီ ဝဲတနီၤနီၤန့ၣ် ပသးဝံၣ်တၢ်သးဝံၣ်တၢ်လီၤကွၢ်. အကိး သးဝံၣ်တနၢ်ပၢၢ်ကအိၣ်ဂီၢ်လီၤ. ဒ်သိးကနၣ်လီၤ. ကနၣ်ဒီးတနၢ်ပၢၢ်ကအိၣ်စ့ၢ်ကီးလီၤ. အဃိန့ၣ် တနံၤညါအံၤ ပမ့ၢ်ပာ်သူၣ်ပာ်သး, ပမ့ၢ်ပာ်သူၣ်ပာ်သးဖဲ အံၣ်စရ့လးကိးကလူဒီး ဘၣ်ဆၣ်အကိးတၢ်မနုၤလဲၣ်န့ၣ် ပှၤဒုၣ်ဒါတနၢ်ပၢၢ်ဘၣ်. အဝဲသ့ၣ်စ့ၢ်ကီးအိၣ်ဒၣ်ကိးသတြီလီၤ. ဖဲန့ၣ်ဘျီန့ၣ် ဒုၣ်ဒါသ့ၣ်တဖၣ်န့ၣ် လဲၤဃုဒီးသ့ၣ်ညါအီၤ, ယွၤအတလါဟဲနုာ်လံဒဲး ယွၤအတလါဟဲနုာ်လံ. စီၤတၢ်စံၣ်စိၤတဲစိၤမၤသး ပှၤအံၣ်စရ့လးဖိတဲအဘျီဒ် ပဘၣ်ပှၤဖလ့ၡါသးဖိတဲတၢ်မနုၤလဲၣ်, ပဘၣ်အဖှီၣ်လံ. အဂ့ၢ်ဒ်လဲၣ်, ယွၤအတလါဟဲနုာ်လံဒ်ဘၣ်မနုၤလဲၣ်, ပကရှုလီၤ. ဘၣ်ဆၣ်ဖဲန့ၣ် ပကထံၣ်ဘၣ်လၢ ပှၤဖလ့ၡါသးဖိသ့ၣ်တဖၣ်တဲ ဟ့ၣ်တ့ၢ်စၢ်လီၤသုသးတဂ့ၤ. အခဲအံၤပဒုၣ်တၢ်န့ၣ်မ့ၢ်ဒၣ်လၢပထံဖိကီၢ်ဖိ ပကမၤန့ၢ်က့ၤဝဲဒၣ် ပတၢ်ခွဲးတၢ်ယာ်အဃိန့ၣ် ပာ်ဆူၣ်သုသး အိၣ်ဒီးပိာ်ခွါအသးအသိးန့ၣ်တက့ၢ်. ပှၤဖလ့ၡါသးဖိသ့ၣ်, သုကကဲဘၣ်ဖုးပှၤအံၤဘျုးဖိအကုၢ်လီၤ. ပကထံၣ်ဘၣ်ဒၣ်လၢတလါစီဆှံဟဲနုာ် လၢပှၤအံၣ်စရ့လးဖိအကျါ, မ့ၢ်ပကထံၣ်ဘၣ်လၢတၢ်မနုၤလဲၣ်, ပှၤအံၣ်စရ့လးဖိသံဝဲဒၣ် 3000 န့ၣ်လီၤ. တလါစီဆှံတပာ်ဃာ်ဒီး 4000 လီၤ. ယွၤအတလါပာ်မးသံဝဲဒၣ် 4000 တကးဒံးဘၣ်, ယွၤအတလါဘၣ်တၢ်မၤန့ၢ်ကွံာ်အီၤန့ၣ်လီၤ. အဃိန့ၣ် တနံၤညါအံၤ လုၢ်လၢ် နီၢ်ကလၢၤဘၢ, နဆိကမိၣ်ဒၣ်အိၣ်ဒၣ်တၢ်ဖိဘူးဘူးဖိ, နဆိကမိၣ်ဒၣ်တၢ်ဖိတခါလၢတကဲထီၣ်တၢ်ကီတၢ်ခဲလီၤ. ဘၣ်ဆၣ်တလါမုၢ်ပိာ်မုၣ်ကွဲးမံၤတလိၤဘၣ်. ဒ်န့ၣ်အသိး နဒိတၢ်ဂီၤလၢအဆင်တပြေဘၣ်. နီၢ်ကလၢၤဘၢတဘ့ၣ်ဘၣ်မနုၤလဲၣ်, ပှၤကဘၣ်ကိးဖဲးဝံၤအီၤဒီးပှၤလၢအဖဲးန့ၣ်တဘၣ်မ့ၢ်တၢ်အိၣ်ဖှိၣ်သရၣ်ဘုၣ်နီၤ, ဘၣ်ဖဲးဝံၤမ့ၢ်တၢ်လီၤမတၤလဲၣ်, တလါမုၢ်ပိာ်ခွါလီၤ. အဃိတနံၤအံၤ ပဝဲနီၢ်ကလၢၤဘၢစ့ၢ်ကီး, ပမ့ၢ်ဖးဝဲဒၣ် လံာ်ခံကရံၣ်သူး အဆၢဒိၣ် 3 အဆၢဖိ 16 ဖဲန့ၣ်န့ၣ်, ပမ့ၢ်ဖးလံာ်စီဆှံဖဲန့ၣ် ပကထံၣ်ဝဲဒၣ် လံာ်စီဆှံတဲတၢ်ရှဲမးလီၤ. အဃိန့ၣ် ယစံးဘျုးကစၢ်ယွၤ လၢကတိၤတၢ်ဒီးပှၤခီဖျိလၢ တၢ်မံမီၢ်မ့ၢ်ဂ့ၤ, ခီဖျိလၢ ဒုးထံၣ်ပှၤကစၢ်အကလုၢ်ကထါမ့ၢ်ဂ့ၤန့ၣ်လီၤ. ပဖးကွၢ်ဖဲ 15 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တုၤမုၢ်မဆါတနံၤအံၤ, လၢပှၤဖးလံာ်တၢ်အၢၣ်လီၤအီလီၤလီၤလံၤန့ၣ်ဒီး, နီၢ်ကျၢၤဘၢမဲာ်အံၤအိၣ်ဒၣ်အတၢ်, ဒီးတအိၣ်ဖျါထီၣ်ဘၣ်လၢတၢ်အံၤလၢထီၣ်ပှဲၤထီၣ် လၢခရံာ်အပူၤဘၣ်. အဃိတနံၤအံၤန့ၣ် ပမ့ၢ်ကွၢ်ဝဲဒၣ် လၢပယီၤလံာ်စီဆှံစ့ၢ်ကီး အဝဲဒၣ်ကွဲးဝဲဒၣ် ဖဲပမ့ၢ်ကွၢ်ဝဲဒၣ် ဖျါဝဲဒၣ် ရှဲဒိၣ်မးန့ၣ်လီၤ. ဖဲပကထံၣ်ဘၣ်ဒၣ်တဲဝဲဒၣ်ဒ်လဲၣ်န့ၣ် တဲဝဲဒၣ် ခရစ်တော်အားဖြင့် ထိုဖုံးအုပ်ခြင်းကို ပယ်ရှင်းရ၏။ ရှင်းမရှင်း ပမ့ၢ်ကွၢ်ဒၣ်ဖဲ 2 ကရံၣ်သူး အဆၢဒိၣ် 3 အဆၢဖိ 14 ဖဲန့ၣ် လၢပယီၤလံာ်စီဆှံန့ၣ် ခရစ်တော်အားဖြင့် ထိုဖုံးအုပ်ခြင်းအကြောင်းကို ပယ်ရှင်းရ၏။ လၢပှၤနစၤရ့းဖိခရံာ်အမံၤအဃိန့ၣ် နီၢ်ကျၢၤဘၢမဲာ်အံၤ ပသုးကွံာ်အီၤသ့လီၤ. အဃိန့ၣ် ထဲတလးမုၢ်ပိာ်ခွါအံၤ သုးကွံာ်န့ၢ်ပှၤသ့န့ၣ်လီၤ. အဃိန့ၣ် တနံၤညါအံၤ နီၢ်ကျၢၤဘၢမဲာ် လၢအမၤတံာ်တာ်ပှၤလၢအိၣ်ဝဲဒၣ်လၢတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် အိၣ်ဒံးဒီးမိၢ်လုၢ်ပၢ်လၢ် အိၣ်ဒံးလၢတၢ်စူၢ်ကနာ်ဒံဝ့ၤဒံဝီၤသ့ၣ်တဖၣ်လၢအမ့ၢ်နီၢ်ကျၢၤဘၢမဲာ်အံၤန့ၣ် တနံၤညါအံၤ လံာ်စီဆှံသိၣ်လိပှၤ ခီဖျိလၢခရံာ်အံၤန့ၣ် ပသုးကွံာ်အီၤသ့ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ်လံာ်စီဆှံတတီၤ ဖဲလံာ်ယိၤဟၣ်အဆၢဒိၣ် 3 န့ၣ် စီၤနံၤ ပကထံၣ်ဘၣ်ဝဲဒၣ် လၢအမ့ၢ်ဒၣ် ပှၤယူဒၤဖိအခိၣ် လၢအမ့ၢ်ပှၤဖၤရံၤၡဲအကျါ လၢအမ့ၢ်ဒၣ်စီၤနံၤကဒ့မူး အဝဲဒၣ် ဟဲဝဲဒၣ်ဆူကစၢ်ခရံာ်အအိၣ် လၢမုၢ်နၤခီ, ဟဲလၢမုၢ်နၤခီ, ဒီးစံးဝဲဒၣ်ဒ်လဲၣ်, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး, ပှၤမၤတသ့ဘၣ်နီတဂၤဘၣ်. သ့ၣ်ညါဝဲ, သ့ၣ်ညါဝဲ, ကစၢ်ခရံာ်မ့ၢ်ပှၤဟဲလၢယွၤန့ၣ်သ့ၣ်ညါဝဲ, ဘၣ်ဆၣ်အဝဲမ့ၢ်ဝဲဒၣ်တၢ်မနုၤလဲၣ်, တၢ်ကရၢကရိအခိၣ်, တၢ်ဘူၣ်တၢ်ဘါအခိၣ်, အဃိန့ၣ် အဝဲဒၣ်တၢ်မနုၤလဲၣ်, ဟဲဝဲဒၣ်လၢမုၢ်ဆါခီတဘူၣ်ဘၣ်, ဟဲဝဲဒၣ်လၢမုၢ်နၤခီဘၣ်ဝဲထဲ ပှၤကဆိကမိၣ်အီၤတမံၤမံၤ, ဘၣ်ဝဲထဲ အဝဲဒၣ်ပှၤကထုးထီၣ်ကွံာ်အီၤ လၢတၢ်ကရၢကရိအချၢန့ၣ်လီၤ. အဃိတနံၤညါအံၤ ပဘၣ်ပာ်သူၣ်ပာ်သး, ပဝဲသ့ၣ်တဖၣ် လၢပတၢ်သ့ၣ်ညါကစၢ်ခရံာ်အဃိန့ၣ် တဘျီဘျီပကတုၤလၢတၢ်ကရၢကရိအချၢသ့ၣ်သ့ၣ်လီၤ. ဘၣ်ဆၣ်တနံၤညါအံၤ ဖဲကစၢ်ခရံာ် အဝဲဟဲတဲဝဲဒၣ်ဝံၤန့ၣ် ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, 3 အဆၢဖိ 3 န့ၣ်တဲလဲၣ်, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး, ထံၣ်ယွၤအဘီအမုၢ်တသ့ဘၣ်ရှဲလီၤ. စီၤနံၤကဒ့မူး, နကမ့ၢ်မဆါပှၤဖးလံာ်စီဆှံဘၣ်ဒီဘ့ၣ်, နကမ့ၢ်မဆါပှၤဖၤရံၤၡဲ, နကမ့ၢ်မဆါပှၤသ့လံာ်တၢ်သိၣ်တၢ်သီအခိၣ်ဘၣ်ဆၣ်, နမ့ၢ်တအိၣ်ဖျဲၣ် ခီဖျိလၢစူၢ်က့ၤနာ်က့ၤခရံာ် လၢမ့ၢ်ယွၤအဖိခွါ, လၢကစၢ်ယွၤမၢလီၤအီၤဘၣ်ဒီး, နတုၤလၢ တၢ်အုၣ်က့ၤခီၣ်က့ၤတသ့ဘၣ်လီၤ. တၢ်လၢမူခိၣ်ဘီမုၢ်န့ၣ် ပဝဲသ့ၣ်တဖၣ် မတၤမၤဆှၢပှၤတသ့ဘၣ်လီၤ. ပှၤဆှၢပှၤသ့န့ၣ် အိၣ်ဒၣ်မတၤတဂၤလီၤလဲၣ်. ကစၢ်ခရံာ်တဂၤန့ၣ်လီၤ. ပှၤဆှၢပှၤသ့န့ၣ်အိၣ်ဒၣ်မတၤလဲၣ်. ကစၢ်ခရံာ်လီၤ. အဃိန့ၣ် ယကဖးပၠးသုလံာ်စီဆှံအဆၢတနီၤ လၢပကြၢးပာ်သူၣ်ပာ်သးန့ၣ်လီၤ. ပကကွၢ်ဝဲဒၣ်ဖဲဟိၤၡ့, ဝံဟိၤၡ့ပူၤန့ၣ် ပကထံၣ်ဘၣ်ဒၣ် လံာ်စီဆှံ တဲတၢ်တခါမ့ၢ် ဆါသူၣ်ဆါသး ဒီးကြၢးလၢပတိၢ်န့ၢ်အီၤ ဘၣ်ဆၣ်ပဝဲန့ၣ် အအံၤတခါယၤ ပတသးဆါဘၣ်, ပဘၣ်ဆါသူၣ်ဆါသးလံတခါ, ပတဆါသူၣ်ဆါသးဘၣ်. ဖဲန့ၣ် ပကကွၢ်ဝဲဒၣ်, ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် ပကကွၢ်ဝဲဒၣ်ဖဲလံာ်ဟိၤၡ့ ပကကွၢ်ဝဲဒၣ်ဖဲဝံဟိၤၡ့ အဆၢဒိၣ် 8 အဆၢဖိ 4, ဝံဟိၤၡ့ အဆၢဒိၣ် 8 အဆၢဖိ 4 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်ဒ်လဲၣ်. လၢပယီၤလံာ်စီဆှံန့ၣ်တဲဝဲဒၣ်ဒ်အံၤနၤဧၢ, သူတို့သည် ငါ၏အခွင့်မရှိဘဲ ကိုယ်အလိုအလျောက် ရှင်ဘုရင်တို့ကို ချီးမြှောက်ကြပြီ။ ငါမသိရဘဲ မင်းတို့ကို ခန့်ထားကြပြီ။ ကိုယ်အကျိုးနည်းစေခြင်းငှာ ကိုယ်ရွှေငွေနှင့် ကိုယ်အဖို့ရုပ်တုများကို လုပ်ကြ၏။ ဖးဖဲအဆၢဒိၣ် 6 ပကဖးသကိး 6 အဆၢဖိ 8 အဆၢဖိ 6 န့ၣ်တဲလဲၣ်. တထံၣ်ဧါ, ပိာ်ရှ့ ဘၣ်ကီလၢ စာမျက်နှာ ဒံးဧါ. ပန်းပုဆရာလုပ်သောကြောင့် ဘုရားမဟုတ်။ အဃိန့ၣ် တနံၤညါအံၤ ကစၢ်ယွၤလၢပတ့လၢပစုန့ၣ်ဘၣ်မလဲၣ်. တမ့ၢ်ကစၢ်ယွၤနီတဂၤဘၣ်. အဂ့ၢ်ဒ်လဲၣ်အိၣ်ဒၣ် ပန်းပုဆရာတ့ဝဲအဃိလီၤန့ၣ် တမ့ၢ်ကစၢ်ယွၤအဘၣ်. အဃိတနံၤညါအံၤ ကစၢ်ယွၤ တမ့ၢ်ပဘၣ်တ့အီၤဘၣ်. တၢ်လၢကစၢ်ယွၤန့ၣ်တ့ပှၤ 1 မိၤၡ့ အဆၢဒိၣ် 2 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်, ယွၤဟံးန့ၢ်ဟီၣ်ခိၣ် ဒီးတ့လီၤပှၤဒ်အက့ၢ်အဂီၤ ဒီးအူဒုးတၢ်မနုၤလဲၣ်, တၢ်မူအသါအဃိပဝဲသ့ၣ်တဖၣ်ပမူန့ၣ်လီၤ. အအံၤမးကစၢ်ယွၤ, မ့မ့ၢ်ပှၤလၢအတ့တၢ်ဂီၤ စိာ်ပျၢ်ဝဲတၢ်ဂီၤသ့ၣ်တဖၣ် တမ့ၢ်ကစၢ်ယွၤဘၣ်. အအံၤလံာ်စီဆှံတဲဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် တၢ်အဂုၤအဂၤလၢကဆှၢနၤလၢတၢ်အုၣ်က့ၤခီၣ်က့ၤသ့တအိၣ်နီတခါထဲဒၣ် နဘၣ်အိၣ်ဖျဲၣ်ထီၣ် 21 စု. ဖဲန့ၣ်စီၤနံၤကဒ့မူးတဲဝဲဒ်လဲၣ်, ယသးပှၢ်လံ, ယကအိၣ်ဖျဲၣ်ထီၣ်က့ၤကဒီး အသီ 10 ဒီးက့ၤနုာ်က့ၤလၢယမိၢ်အပၢ်ပူၤဒ်လဲၣ်. ကဲယဲၢ် တဲဝဲဒၣ်ဒ်လဲၣ်. ယိၤဟၣ် 3 အဆၢဖိ 5 တဲဝဲဒၣ်ဒ်လဲၣ်. ယ့ၣ်ၡူးကတိၤဆၢဝဲ, ဒီးယစံးတဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံ ဒီးသးန့ၣ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. နကမၤမဆါတၢ်ဂ့ၤထဲလဲၣ်ထဲလဲၣ်, နကမ့ၢ်မဆါပှၤတဂၤလၢအိၣ်မူကဲဘျုးထဲလဲၣ်ထဲလဲၣ်, တၢ်အုၣ်က့ၤခီၣ်က့ၤဒ် ပှၤဟ့ၣ်နၤသ့မ့ၢ်ဒၣ်ခရံာ်လီၤ. အဃိန့ၣ် တနံၤအံၤဘၣ်ပာ်သူၣ်ပာ်သးတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. တၢ်အုၣ်က့ၤခီၣ်က့ၤ အိၣ်ဒၣ်ထဲခရံာ်အပူၤန့ၣ်လီၤ. အဃိန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် တနီၤနီၤ မိၢ်ပၢ်သ့ၣ်တဖၣ် တဲဝဲဒၣ်ပဝဲဒ် ပမိၢ်ပပၢ်သိၣ်လိသ့ၣ်ပှၤဒ်အံၤလီၤ. အဃိတုၤလၢပကအိၣ်အသးပှၢ် ပကပိာ်ဒၣ်မိၢ်ပၢ်အခံသ့ၣ်တဖၣ်ဧၢ, တၢ်လၢမဟါတမးကၣ်ဒံၣ်န့ၣ် သ့အဲၣ်ကစၢ်ခရံာ် ကစၢ်ခရံာ်အဂ့ၢ်န့ၣ် အဝဲဃုဖးဝဲမုၢ်မုၢ်နီၢ်နီၢ်, ဒီးအဝဲဒၣ်သ့သဘောကျကစၢ်ခရံာ်အဃိန့ၣ် လဲၤဘါယွၤလၢပှၤခရံာ်ဖိ ပှၤဝါဖံးဖိအသရိာ်လီၤ. ဘၣ်ဆၣ်ပှၤတတူၢ်လိာ်မ့ၢ်လၢအညၣ်သူအဃိန့ၣ်လီၤ. အဃိန့ၣ် အဝဲတဲဝဲဒၣ်တၢ်ကတိၤဒၣ်တဘီ, ကစၢ်ခရံာ်န့ၣ်ယသ့အဲၣ်လီၤ. ဘၣ်ဆၣ်ပှၤခရံာ်ဖိဒီးယသးဟ့အီၤ မ့ၢ်လၢတအိၣ်မူထွဲ ကစၢ်အကလုၢ်ကထါလီၤ. အဝဲဖဲကသံန့ၣ် ထံၣ်ဝဲဒၣ်တၢ်မနုၤလဲၣ်. တၢ်သူသူသ့ၣ်တဖၣ်ဟဲကိးယၤ ယတက့ၤပိာ်အခံဘၣ်, ယတအဲၣ်ဒိးပိာ်ဘၣ်. မ့ၢ်ပှၤတဂၤလၢကျဲးစၢးအိၣ်မူအဂ့ၤကတၢၢ်နီၤ, လၢ India ကမၤန့ၢ်ဝဲဒၣ်တၢ်သဘျ့အဂီၢ်န့ၣ် ကျဲးစၢးဝဲဒၣ်မနုၤညါ, အဝဲဒၣ်အတၢ်ဂ့ၤတခါလၢပတသးပ့ၤနီၣ်န့ၣ်တၢ်မနုၤလဲၣ်, လဲၤဒီးလ့ၣ်မ့ၣ်အူတဘျီ အခီၣ်ဖံးတခီန့ၣ် လီၤတဲာ်တ့ၢ်လၢလ့ၣ်မ့ၣ်အူဖီခိၣ် အဘျီအသးပျဲၢ်တဂၤသးကလဲၤဃ့ၢ်ထၢန့ၢ်အီၤလၢ အဝဲခီၣ်ဖံးလၢအအိၣ်တ့ၢ်တခီ ထးကွံာ်လီၤကဒီး, အပျဲၢ်တဲဘၣ်မနုၤကအိၣ်နဘၣ်ကွံာ်လီၤလဲၣ်, လီၢ်ကီစ့ၢ်ယၤကံ, ယလဲၤဃ့ၢ်ထၢန့ၢ်နၤဝံၤလီၤမး လ့ၣ်မ့ၣ်အူဟးဂီၤဃ့လီၤ, တလိၣ်ဘၣ်န့ၣ်, ပှၤကထၢန့ၢ်ယခီၣ်ဖံးတဂၤဂၤလီၤ, မ့ၢ်ထၢန့ၢ်တခီသူဝဲတသ့ဘၣ်, အဃိယထးကွံာ်လီၤကဒီးန့ၢ်အီၤအသီတခီလီၤ, မ့ၢ်ထၢန့ၢ်ဝဲခံခီဒီးကဲထီၣ်တၢ်ဆိၣ်ဂ့ၤ, အဝဲအသးဒ်န့ၣ်စ့ၢ်, ဘၣ်ဆၣ်အဝဲကသံဝဲဒၣ်န့ၣ် ပျံၤတၢ်ဒိၣ်မးလီၤ. အဂ့ၢ် ဒ့မုၢ်သိၣ်လိနၤရှဲရှဲဖိလီၤ. ကစၢ်ခရံာ်တဲဝဲဒၣ်ရှဲရှဲဖိလီၤ. မ့တမ့ၢ်လၢနအၢၣ်လီၤတူၢ်လိာ်ခရံာ်, ဒီးဒိးစူၢ်ဒိးဘျၢနသးဘၣ်ဒီး, တၢ်အုၣ်က့ၤခီၣ်က့ၤဒ်တန့ၢ်ဘၣ်လီၤ. နမ့ၢ်ဃ့ကညး, ယကတဲဒၣ်နၤ, တန့ၢ်ဘၣ်လီၤ. နထးသဲအသီတဘျီမး, တန့ၢ်ဘၣ်, ကစၢ်ခရံာ်တဲဝဲဒၣ်တန့ၢ်ဘၣ်. အဃိန့ၣ်တနံၤညါအံၤန့ၣ်, မံၤအဂုၤအဂၤလၢအုၣ်က့ၤခီၣ်က့ၤတၢ်တအိၣ်နီတခါဘၣ်န့ၣ်, လံာ်မၤတၢ်, ကွၢ်လၢလံာ်မၤတၢ်အပူၤန့ၣ် လံာ်မၤတၢ်အဆၢဒိၣ် 12, အဆၢဖိ 4 န့ၣ် သိၣ်လိပှၤသ့ၣ်တဖၣ်ဒ်လဲၣ်. ပမ့ၢ်ကွၢ်ဝဲဒၣ်ဖဲ ပကထံၣ်ဝဲဒၣ် လံာ်မၤတၢ်အဆၢဒိၣ် 4 ဆၢဖိ 12 အီၤ, ပကကွၢ်ဝဲဒၣ်ဖဲ တဲဝဲဒၣ်ဒ်လဲၣ်, ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံအဂုၤအဂၤလၢပှၤကညီအကျါ, လၢမူခိၣ်အဖီလာ်, တၢ်တအ့ၣ်လိာ်ဘၣ်ဝဲလၢပကတုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. ကဲ မ့ၢ်တၢ်ယကယဲၢ်ဒီး, တၢ်အုၣ်က့ၤခီၣ်က့ၤအိၣ်လၢအဲၣ်လီၤလၢအပူၤလီၤ. သုဝဲသုဘၣ်တဲ တမ့ၢ်ဘၣ်. ကဲ ပကမၤစၢၤကွၢ်, တၢ်အုၣ်က့ၤခီၣ်က့ၤအိၣ်လၢအဲၣ်လီၤလၢအပူၤလီၤ. တၢ်အုၣ်က့ၤခီၣ်က့ၤအိၣ်ဝဲဒၣ်လၢသရၣ်မုၣ်စၢ်လါမုၣ်အပူၤလီၤ. အန့ၣ်ဆိ တၢ်အုၣ်က့ၤခီၣ်က့ၤအိၣ်ဝဲဒၣ်လၢခရံာ်အပူၤလီၤ. မ့မ့ၢ်ဒီးပှၤလၢတဒိးစူၢ်ဒိးဘျၢဒံးသးသ့ၣ်တဖၣ်ဒီးပာ်သူၣ်ပာ်သးလဲၣ်. ယတဲတမ့ၢ်ထဲသရိာ်ပူၤဘၣ်နီၤ, ဒီပုၢ်ဝဲၢ်တနီၤနီၤ အအိးထီၣ်ကွၢ် Facebook တဘျီဒီးမၤဝဲဒၣ် အမ့ၢ်ဒီးပ့ၣ်တံၢ် Facebook သ့ၣ်တဖၣ်အိၣ်ဖီ အဃိတနီၤနီၤန့ၣ် တနံၤညါအံၤကစၢ်ခရံာ်န့ၣ် တမ့ၢ်နဘၣ်ဟဲအိၣ်သကိးခွဲးဘ့ၣ်ဖိတဲာ်ဒီးကစံၣ်လီၤပူၤ, တနံၤညါအံၤနဘၣ်ကနၣ်ကလုၢ်ကထါ, အဃိပှၤတနီၤအိၣ်လီၤ ဟဲခွဲးကစၢ်ခရံာ်ဘ့ၣ်လီၤ. တၢ်နၢ်ပၢၢ်တပၢ်တဲဘၣ်, မ့ၢ်ထံၣ်ဝဲဒၣ်သရၣ်အံၣ်တလါစံၣ်တဲၤတဲလီၤတၢ်န့ၣ် အမ့ၢ်ဘျီဟးကွၢ်ဟးသးအဂၤလီၤ. ယဲနာ်က့ယမၤပူၤမဲာ်ညါနာ်က့ခဲဒ်တမၤလၢၤ အဃိန့ၣ် ပာ်သူၣ်ပာ်သး တဘျီဘျီနစံၣ်တဲၤတဲလီၤသ့ၣ်ဒီး အါယၤပၢ်အါယၤ လဲၤမီဆံးမီ, ဆံးမီဒ်တပာ်ဘၣ်န့ၣ် လဲၤမီ ပမျးထီၣ်မျးလီၤလီၤ. ယစံၣ်တဲၤတဲလီၤတၢ်ဝံၤဘျီဒီး ပဒ့မုၢ်အီၤစဲ သရၣ်ဧၢ, ပကနၣ်နတၢ်စံၣ်တဲၤတဲလီၤ ပအီၣ်ပသ့ဆွဲၣ်ဘဲမးဘဲ, တၢ်အံၤတၢ်ဃီ, ယခီစံၣ်တဲၤတဲလီၤတၢ် အဝဲသ့ၣ်လဲၤစးသး အီၣ်တဟါဆွဲၣ်ခီကနၣ်ယတၢ်စံၣ်တဲၤတဲလီၤဘၣ်. အဃိန့ၣ် တနံၤညါအံၤ ပာ်သူၣ်ပာ်သး, ပတမ့ၢ် entertainment ဘၣ်, ပမ့ၢ်ပှၤသ့ၣ်တဖၣ်လၢ ဖျော်ဖြေရေး အစီအစဉ် ဘၣ်, ပမ့ၢ်ပှၤသ့ၣ်တဖၣ်လၢကစၢ်ခရံာ်ပၢန့ၢ်ဝဲဒၣ်အကလုၢ်ကထါ, အဃိသတးယတဲသုခဲအံၤန့ၣ်, ယဲယၤဒ်ဒီတနၤညါအံၤ ကစၢ်ယွၤဒုးဖးယၤလံာ်စီဆှံတဖးတဆ့သီလီၤ. 2 ကရံၣ်သူး အဆၢဒိၣ် 3 အဆၢဖိ 16, ဒီးယအိးထီၣ်ကွၢ်န့ၣ် ထံၣ်နီၢ်ကျၢၢ်ဘၢမဲာ်လီၤ. အဃိန့ၣ် လၢတၢ်အိၣ်ဖှိၣ်အပူၤန့ၣ် ကစၢ်ယွၤအဲၣ်ဒိးဒုးသ့ၣ်ညါယၤ, ပှၤလၢအလဲၤဒံးတၢ်လၢနီၢ်ကျၢၢ်ဘၢမဲာ်ကိၣ်ဒံးအါမးန့ၣ်လီၤ. လၢလုၢ်လၢ်သ့ၣ်တဖၣ်ကွဲးဒၣ်အါမးအဃိ, ကစၢ်အဝဲဒၣ်ကဒုးသ့ၣ်ညါယၤဒီးဘၣ်သ့ၣ်သ့ၣ် ကဒုးသ့ၣ်နီၣ်စ့ၢ်ကီးပဝဲသ့ၣ်တဖၣ် လၢလဲၤတၢ်လၢတၢ်မနုၤလဲၣ်, လုၢ်လၢ်န့ဆၢၣ်တၢ်ဆဲးတၢ်လၤသ့ၣ်တဖၣ်အံၤ ကအိၣ်ဒံးဝဲဒၣ် တဘျုးဒံးတဘျုးဂၤန့ၣ်လီၤ. အဃိန့ၣ် တၢ်အုၣ်က့ၤခီၣ်က့ၤအိၣ်ဒၣ်ထဲပကစၢ်ခရံာ်အပူၤန့ၣ်လီၤ. အဃိန့ၣ် တနံၤညါအံၤန့ၣ် စီၤယိၤဟၣ်, လံာ်ယိၤဟၣ်အဝဲဒၣ်ပာ်ဖျါဒၣ်စီၤနံၤကဒ့မုၣ်န့ၣ် တဲဝဲဒၣ် နမ့ၢ်တအဲၣ်လီၤတူၢ်လိာ်ကစၢ်ခရံာ်အဖိခွါ, ကစၢ်ယွၤအဖိခွါလၢအမ့ၢ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဘၣ်ဒီး ဒိးစူၢ်ဒိးဘျၢနသးလၢထံ, တၢ်လၢပဒိးစူၢ်ဒိးဘျၢသးလၢထံ အခီပညီန့ၣ် baptism, လၢအဂၤတခါန့ၣ် သးလၢမ့ၢ်ဒၣ်. အဃိန့ၣ် ရိမ့ၤ 10 အဆၢဖိ 9 တဲလဲၣ်, နမ့ၢ်အၢၣ်လီၤကစၢ်ခရံာ် လၢနထးခိၣ် ဒီးနမ့ၢ်နာ်လၢနသး လၢယွၤဒုးဂဲၤဆၢထၢၣ်က့ၤအီၤလၢ တၢ်သံနီၣ်, နကတုၤလၢ တၢ်အုၣ်က့ၤခီၣ်က့ၤလီၤ. သုတရၣ်လိၣ်တဘၣ်ဘၣ်. အဃိသတးန့ၣ်အိးထီၣ် ရိမ့ၤ အဆၢဒိၣ် 10 အဆၢဖိ 9, ဃိး 9, 9 မၤလၢ 9, လံာ်ရိမ့ၤ အဆၢဒိၣ် 10 အဆၢဖိ 9, ကဲ ပမ့ၢ်ထံၣ်ပကဖးသကိး တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသး လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အိၣ်ဒၣ်ခရံာ်တဂၤလီၤ. တၢ်ဂၤတအိၣ်နီတခါဘၣ်. အဃိတနံၤအံၤတလိၣ် ပုံစံ ဘၣ်. လိၣ်ဝဲဒၣ်နကအးလီၤနသး လၢကစၢ်ယွၤအစုပူၤ ခီဖျိနစူၢ်က့ၤနာ်က့ၤအီၤ, ခီဖျိလၢ သရၣ်ယူဒၤသၣ် အဝဲဒၣ်စ့ၢ်ကီးမ့ၢ်ပှၤတဂၤလၢ ပမ့ၢ်တဲန့ၣ် အဲၣ်ဒိးအိၣ်မူဒၣ် လၢပှၤတဘါကစၢ်ယွၤအကျါလီၤ. အဝဲလၢတၢ်ပူၤန့ၣ် သဘောကျဒၣ်ပှၤလၢအဖျဲးတဂၤန့ၣ် အဝဲကစၢ်ယွၤတအိၣ်ဘၣ်. ပှၤတဂၤန့ၣ်မူဖဲအသးလီၤနာ်က့ ဖျဲးမးဖျဲး, ပမ့ၢ်မၤမးပအီၣ်ဘၣ်လီၤ. ပမ့ၢ်ကျဲးစၢးမးပမၤန့ၢ်လီၤ. ဖဲန့ၣ်အဝဲသဘောကျဒၣ်ပှၤတဂၤန့ၣ် အပၢ်မၢကဲတၢ်အိၣ်ဖှိၣ်သရၣ်တကဲဘၣ်. ဘၣ်ဆၣ်မုၢ်တနၤလၢအဝဲလဲၤမံဝဲဒၣ်လၢ hotel တည်းခိုခန်း ဆံးဆံးဖိတဖျၢၣ်န့ၣ် နာ်ဝဲဒၣ်ပှၤကအုတဂၤ ပှၤကအုတဂၤန့ၣ် လၢ်လၢကသံလီၤ. ကသံဒီးပျံၤတၢ်ဒီးကအုလီၤ. ယတအဲၣ်ဒိးသံဒံးဘၣ်, ယတအဲၣ်ဒိးသံဒံးဘၣ်. အဝဲဒၣ်တစိတ်ချလီၤအသးလၢ ပီၢ်ယၢ်လီၤက့ၤသးလၢတန့ၢ်လၢၤ. ဖဲန့ၣ်ဘျီန့ၣ် အဝဲဒၣ်လဲၤကွၢ်ဒၣ်မတၤသံလဲၣ်, မ်ကလဲၤကွၢ်ထံၣ်လၢအသကိးလၢထီၣ် college အဝဲအ idol, အံၤပှၤတဂၤအံၤ ယပာ်ဂံၢ်ပာ်ဘါအီၤထံဒီးမး, မ့ၢ်တၢ်သံပျံၤတၢ်ဒ်တဖျ့ဘၣ်, ယပိာ်အခံတဖျ့ဘၣ်. ဖဲန့ၣ်မးအဝဲဒၣ်ဖးက့ၤလံာ်စီဆှံ ဒီးအဝဲဒၣ် ကဲထီၣ်က့ၤ ပှၤမၤက့ၤတၢ်သးခုကစီၣ်လီၤ. အဃိန့ၣ် ဖဲန့ၣ်ကစၢ်ခရံာ်တဲဝဲဒၣ်ဒ်လဲၣ်, တၢ်အိၣ်ဖျဲၣ်လၢတၢ်ညၣ် မ့ၢ်တၢ်ညၣ်, တၢ်အိၣ်ဖျဲၣ်လၢသး မ့ၢ်သးလီၤ. မ့ၢ်ယစံးဘၣ်နၤလၢသုအိၣ်ဖျဲၣ်ကဒီးတစုဒီး သုကမၢကမၣ်တဂ့ၤ. တနံၤညါအံၤ နတၢ်မ့ၢ်တၢ်ခဲလၢာ်န့ၣ် ထုးကစှၤလီၤအီၤ, ဒီးမၤက့ၤကစၢ်ခရံာ်အတၢ်မ့ၢ်တၢ်လၢတၢ်မနုၤလဲၣ်, တၢ်နာ်က့ၤအကလုၢ်ဒီးတၢ်စူၢ်က့ၤနာ်က့ၤအီၤန့ၣ်တက့ၢ်. အဃိန့ၣ်ဃိးန့ၣ်တဲဝဲဒၣ်ဒ်လဲၣ်, ကလံၤန့ၣ် ဖဲဒၣ်အသး, ဒီးအူဝဲတပူၤပူၤ, ဒီးနနၢ်ဟူအသိး, မ့မ့ၢ်အဟဲလၢလဲၣ်လၢလဲၣ်, ဒီးအလဲၤဆူလဲၣ်ဆူလဲၣ်န့ၣ် နတသ့ၣ်ညါဘၣ်. ကယဲၢ်ပှၤအိၣ်ဖျဲၣ်လၢသးန့ၣ် မၤအသးဒ်န့ၣ်အသိး, ကိးဂီၤဒဲးလီၤ, ကိးဂၤဒဲးလီၤ. အံၤပကထံၣ်ဘၣ်လၢ လံာ်စီဆှံအပူၤတဲဝဲဒၣ်န့ၣ်လီၤ. အဃိပဖးဖဲယိၤဟၣ်အဆၢဒိၣ် 3 အဆၢဖိ 17, 18 န့ၣ်တဲလဲၣ်, 16 ဒ်ပဖးန့ၣ်ယၤ, နာ်က့ပပာ်တ့ၢ်တဖျ့ဘၣ်ဘၣ်, တၢ်တခါ key verse န့ၣ်, ကဲဒီး 16 န့ၣ်လၢအဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ် အသုတထးအဂီၢ်တဂ့ၤဒီး, အအံၤကစၢ်ခရံာ်တဲမတၤလဲၣ်, တဲစီၤနံၤကဒ့ဘူၣ်, တဲဝဲဒၣ်စီၤနံၤကဒ့ဘူၣ်, ဖဲကွၢ်ဝဲဒၣ်, တဲဝဲဒၣ်ဖဲအံၤလီၤ. အဃိန့ၣ် ကစၢ်ခရံာ်အဲၣ်ဒၣ်ပှၤကိးဂၤဒဲးလီၤ. ဘၣ်ဆၣ် ပှၤလၢစူၢ်က့ၤနာ်က့ၤအီၤမး ကတုၤလၢတၢ်အုၣ်က့ၤခီၣ်က့ၤလီၤ. 17 တဲလဲၣ်, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်, ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်, မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. တနံၤညါအံၤ ခရံာ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအလီၢ်လီၤ. 18 တဲလဲၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိတဂၤဃီအမံၤဘၣ်လီၤ. ကွဲးဝဲခံဂၤမ့ၢ်တဂၤလဲၣ်, တဂၤလီၤ. အဃိန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဧၢ, ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤ လၢကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ထဲဒၣ်ခရံာ်တဂၤလီၤ. မ့ၢ်ပှၤလၢအကျၢၢ်ဘၢ နီၢ်ကျၢၢ်ဘၢမဲာ်ဝဲဒၣ်သုးကွံာ်ဝဲဒၣ်သ့န့ၣ်လီၤ. အဃိန့ၣ် ပကကွၢ်ကဒီးလၢ လံာ်လူၤကၣ်အဆၢဒိၣ် 8 အခါဒ်ပမၤဟူဘူးထီဘိလီၤ. ဒီးပထံၣ်ဒၣ်အီၤထီဘိတဘိယူၢ်ဃီန့ၣ်လီၤ. ဖဲတၢ်လၢပမၤန့ၢ်တၢ်မၤလိတခါန့ၣ် မ့ၢ်ဒၣ်ပိာ်မုၣ်ဆါသွံၣ် 12 နံၣ်တဂၤန့ၣ်လီၤ. ဒီးတၢ်လၢအဝဲဒၣ်တဲဝဲဒၣ်ဖဲ တၢ်လၢပကြၢးပာ်သူၣ်ပာ်သးန့ၣ် အိၣ်ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် ကဲ 43 ပကဖးကွၢ်ဝဲဒၣ်, လူၤကၣ် 8:43 တဲလဲၣ်, ဒီးပိာ်မုၣ်တဂၤ လၢအဆါသွံၣ်လီၤဝဲ 12 နံၣ်, လၢအဟ့ၣ်လီၤကွံာ်အတၢ်ခဲလၢာ် လၢကသံၣ်သရၣ်, ဒီးအဝဲသ့ၣ်မၤဘျါက့ၤအီၤတသ့ဘၣ်နီတဂၤဘၣ်. ကသံၣ်သရၣ်ခးအခိၣ်လံ, မၤဘျါဝဲတသ့, ဟဲလၢယ့ၣ်ၡူးအချၢဃံ, ဒီးထိးဘၣ်ဝဲအကူအသိးအသရ့, ဒီးအသွံၣ်လီၤန့ၣ် တုၤက့ၤတကီၢ်ခါလီၤ. ယ့ၣ်ၡူးစံးဝဲဒၣ်, မ့ၢ်မတၤထိးယၤတဂၤလဲၣ်. ဒီးပှၤခဲလၢာ်သမၢဝဲ, ဒီးစီၤပ့းတရူး ဒီးပှၤအိၣ်လၢအသိးတဖၣ်စံးဝဲဒၣ်, ကစၢ်ဧၢ, ပှၤဂီၢ်မုၢ်တနံၤဃၣ်နၤဒီးနဆံး, မ့ၢ်မတၤထိးယၤတဂၤလဲၣ်န့ၣ်ဧါ. ဒီးယ့ၣ်ၡူးစံးဝဲဒၣ်, ပှၤတဂၤဂၤထိးဘၣ်လံယၤလံ. အဂ့ၢ်ဒ်အံၤ, ယသ့ၣ်ညါလၢတၢ်စိကမီၤဟးထီၣ်လၢယလိၤ. ပှၤဂီၢ်မုၢ်အိၣ်ပီနီၤ, ဘၣ်ဆၣ်ကစၢ်ခရံာ်သ့ၣ်ညါဒၣ်ပှၤတဂၤလီၤမ့ၢ်ဧါ. သုသ့ၣ်ညါ, ပှၤဂီၢ်မုၢ်အိၣ်ပီ, ကစၢ်ခရံာ်သ့ၣ်ညါဒၣ်ပှၤတဂၤလီၤ, လၢအထိးအီၤလၢတၢ်မနုၤလဲၣ်, တၢ်နာ်. ဒီးပိာ်မုၣ်တဂၤအံၤစ့ၢ်ကီး အဝဲသ့ၣ်ညါဒၣ်ခရံာ်တဂၤလီၤ, လီၤကမၢကမၣ်မနုၤညါ, အဝဲအဖျ့ၣ်ဒီး အဝဲအမ့ၢ်ဒီးကစၢ်ခရံာ်အဖျ့ၣ်ကွၢ်တံၢ်လီၤ. ကစၢ်ခရံာ်တဲဒၣ်ပှၤတဂၤထိးယၤလံဒီး ဆိဒီးန့ၣ် ကစၢ်ခရံာ် အဝဲဒၣ် highlight ထီၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အကျါဘျီန့ၣ် ပိာ်မုၣ်တဂၤသ့ၣ်ညါဒၣ် ယအိၣ်ခူသူၣ်တဘ့ၣ်လၢၤဘၣ်. ဖဲန့ၣ်ပကထံၣ်ဒၣ်လၢပိာ်မုၣ်တဂၤန့ၣ် ယအိၣ်တဒၢတသ့လၢၤဘၣ်ဘျီန့ၣ် အဝဲသ့ၣ်ညါလဲၣ်, ယအိၣ်ဒီးတၢ်နာ်တခါ, ယမ့ၢ်ထိးဘၣ်ကစၢ်ထဲအဆ့နွံလီၤန့ၣ် ယနာ်လၢတၢ်မနုၤလဲၣ်, ယတၢ်ဆါအံၤ ကဘျါဝဲဒၣ်တကီၢ်ခါလီၤ. ဆိပိာ်မုၣ်တဂၤအံၤ ဟဲလၢပှၤဂီၢ်မုၢ်ကျါန့ၣ် အဝဲဒၣ်ဟဲလၢမတၤအိၣ်လီၤလဲၣ်, ဟဲလၢကစၢ်ခရံာ်အိၣ်ဒီး အဝဲဒီးဆၢထိးတၢ်မတၤလဲၣ်. ဝဲတနံၤအံၤ ပဟးထိးဂၤထိးဂၤဂၤဘျီ တုၤကစၢ်ခရံာ်လီၤ ပထိးတကဲလၢၤတမ့ၢ်ဧါ. အဃိန့ၣ် တနံၤညါအံၤ ကစၢ်ခရံာ်တဲဒၣ်ပှၤတဂၤထိးယၤလံ, ယတၢ်စိတၢ်ကမီၤဟးထီၣ်လံ. အဃိတနံၤညါအံၤ ပမ့ၢ်က့ၤဝဲ ပတၢ်စိတၢ်ကမီၤကပာ်အီၤမတၤ တၢ်စိတၢ်ကမီၤကဘၣ်ဟးထီၣ်လဲၣ်. တမ့ၢ်ပတၢ်စိတၢ်ကမီၤကဘၣ်ဟးထီၣ်ဘၣ်နီၤ, ဝဲဖဲဒုၣ်တၢ်အီၣ်လီၤ ပတၢ်စိတၢ်ကမီၤဟးထီၣ်, ပက့ၤဘျီပလီၤဘှံးလီၤဘှါဟ့ၣ်သံဖီၣ်တၢ်မနုၤလဲၣ်, အစုအီၤန့ၣ်အိၣ်ဒံးအိၣ်လၢတၢ်ဆါအံၤ, တနံၤညါအံၤ ပှၤအစိကမီၤကဘၣ်ဟးထီၣ်လၢကစၢ်ခရံာ်အီၤ, တၢ်န့ၣ်လဲၤထိၣ်ကမၣ်န့ၣ်, နလဲၤထိၣ်ကမၣ်ဘျီဒီး အဝဲလၢအစိကမီၤတဟးဒီး အဝဲအစိကမီၤလၢဟ့ၣ်နၤတန့ၢ်လၢနစိကမီၤအိၣ်လီၤ, နက့ၤလီၤဖီလာ်သးလၢဘၣ်မနုၤလဲၣ်, နဂံၢ်နဘါဒိၣ်လီၤ. အမ့ၢ်တဲကဲသးတၢ်တဘိ, ယလဲၤဒုးတၢ်အီၣ်သုတသ့ၣ်ညါ စးန့ၣ်မၤသးလၢပလဲၤဒုးတၢ်အီၣ်မ့ၢ်ဝံၤန့ၣ် ပကဘၣ်က့ၤအိၣ်ဝဲဒၣ်အါစုလိၤ ဘၣ်က့ၤတြီဒ့တဖျၢၣ်လိၤလိၤစါ. စးန့ၣ်တနံၤညါအံၤန့ၣ် ပိာ်မုၣ်တဂၤအံၤအိၣ်ဝဲဒၣ်ခဲလၢကစၢ်ခရံာ်န့ၣ် မ့ၢ်တၢ်ကီဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, ကစၢ်ခရံာ်န့ၣ်တၢ်စိတၢ် ကစၢ်ခရံာ်တၢ်စိတၢ်ကမီၤဟးဂီၤ ကစၢ်ခရံာ်တၢ်တဘှံးသးဘု ကဲပကကွၢ်စၢ်လံာ်စီဆှံတဆၢ ယၡါယၤအဆၢဒိၣ် 40 န့ၣ် အဆၢဖိ 28, ယၡါယၤအဆၢဒိၣ် 40, အဆၢဖိ 28, 29 န့ၣ်တဲဒၣ် ကစၢ်ခရံာ်ဒၣ် မ့ၢ်လံာ်စီဆှံတတဲတၢ်ဘှံးသးသ့နီတဘျီန့ၣ် တဲလဲၣ်, 28 န့ၣ်တဲလဲၣ်, ယၡါယၤ 40 အဆၢဖိ 28 န့ၣ်တဲလဲၣ်, နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်ကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. မ့ၢ်ဧါ, မ့ၢ်ဧါ. အဃိန့ၣ်တနံၤညါအံၤ ပှၤလၢအလီၤဘှါန့ၣ်ကစၢ်ယွၤ က့ၤဝဲဒၣ်လၢအဂံၢ်အဘါလီၤ. အဃိန့ၣ်တနံၤညါသုလီၤဘှါ, သုမ့ၢ်လီၤဘှါတမ့ၢ်သုဟဲထိၣ်ခရံာ်တဘၣ်ဒုး ဘၣ်သ့ၣ်သ့ၣ်ကမ့ၢ်အပျဲၢ်အဘီၣ်ဒံးလီၤ. တနံၤညါအံၤမၤတၢ်ပထိၣ်ဘၣ်ကစၢ်ခရံာ် ဒီးက့ၤလီၤတၢ်မနုၤလဲၣ်, တၢ်ဆါလဲဘျါ တၢ်ဂံၢ်တၢ်ဘါလၢပှဲၤဘျီ ကစၢ်ခရံာ်အီၤ ကမ့ၢ်ဟဲ ယစိကမီၤဟးလၢအဝဲအဃိလီၤ. ယစိကမီၤဟးလၢအဝဲဘါထုကဖၣ်အဃိလီၤ. ယစိကမီၤဟးလၢအဝဲဒၣ် အတၢ်ဆၢန့ၢ်ယၤအဃိန့ၣ်လီၤ. အဃိန့ၣ် တနံၤညါအံၤပိာ်မုၣ်တဂၤအံၤန့ၣ် အဝဲအတၢ်ဟဲထိၣ်ဒီးကစၢ်ခရံာ်ယံာ်ဧါ သရၣ်မၠးန့ၣ်မၤယံာ်ဒံး, အဝဲဒၣ်လၢတၢ်မနုၤလဲၣ်, က့ၤဝံၤလံဘျါလံ, ဘၣ်ဆၣ်တၢ်မနုၤပာ်ထွဲလဲၣ်, တၢ်စိတၢ်ကမီၤပာ်ထွဲ, အဝဲဟဲတၢ်မနုၤပာ်လဲၣ်, တၢ်နာ် တၢ်ဆါလဲၣ် တၢ်နာ်ပာ်, တၢ်နာ်, တနံၤညါအံၤနတၢ်နာ်ကဘၣ်ဒိၣ်န့ၢ်တၢ်ဆါဧါ, မ်ကစၢ်ခရံာ်တဂၤလဲၤဒိလီၤဒီးတၢ်နာ်လၢတဘၣ်ချံဘျီဒီးတၢ်ဆါခါဒိၣ်တစဲး, ဘၣ်ဆၣ်တနံၤညါဝဲဟဲလၢတၢ်နာ်က့ၤဒီးတၢ်စိတၢ်ကမီၤန့ၣ်လီၤ. အဃိန့ၣ်တနံၤညါအံၤပှၤအါဂၤအိၣ်လၢကစၢ်ခရံာ်အဃၢၤလီၤ. ဘၣ်ဆၣ်သးပ့ၤနီၣ်ထိၣ်ခရံာ်, ပှၤအါဂၤအိၣ်လၢကစၢ်ခရံာ်အဃၢၤလီၤ. ဘၣ်ဆၣ်တနာ်ခရံာ်အခါန့ၣ် ကစၢ်ခရံာ်တဲခီၣ်မ့ၢ်ဒၣ်ပှၤတဂၤလီၤ. ပှၤတဂၤထိၣ်ယၤလံ, အဂ့ၢ်ဒ်လဲၣ် ယတၢ်စိတၢ်ကမီၤဟးထီၣ်လံ. ဒီးပှၤတဂၤန့ၣ်တဲဒၣ်, ဒ်ယနာ်အသိး, ယမ့ၢ်ထိၣ်ဘၣ်အီၤန့ၣ်ဘၣ်မနုၤလဲၣ်, ယတၢ်ဆါကဘျါက့ၤလီၤ. အဃိန့ၣ် တနံၤညါအံၤန့ၣ် နီၢ်ကလၢာ်ဘၢတၢ်လၢအမၤဘျါက့ၤပှၤဆါလၢဘ့းသ့းစ့ဒၤသ့ တနံၤညါအံၤ ပှၤလၢအသံကွံာ်နီၢ်ကလၢာ်ဘၢသ့, လၢပှၤဟီၣ်ခိၣ်ဖိမၤတသ့ဘၣ်ဆၣ်လၢတၢ်ဆူးတၢ်ဆါ, တုၤလၢတၢ်အုၣ်က့ၤခီၣ်က့ၤန့ၣ် ပှၤအိၣ်ဒၣ်တဂၤလီၤ. မ့ၢ်မတၤလဲၣ်, မံၤဂၤတအိၣ်ဘၣ်, မ့ၢ်မတၤလဲၣ်, ယ့ၣ်ၡူးလီၤ. မံၤမတၤလဲၣ်, မံၤမတၤလဲၣ်, ကဘၣ်သီၣ်ဒိၣ်ထီၣ်ခီဆံးခီ အိၣ်လၢယ့ၣ်ၡူးကပၤဒီးတသိၣ်ဒ်မ့ၢ်အိၣ်လၢတၢ်လီၢ်ဂၤဒ် မ့ၢ်ဃါတၢ်သီၣ်ဒိၣ်နီၤ, ဘၣ်ဆၣ် အိၣ်လၢကစၢ်ခရံာ်ကပၤဒ်တၢ်မနုၤလဲၣ် ယ့ၣ်ၡူးမ့ၢ်ပှၤလၢအမၤဘျါက့ၤပှၤလီၤ. အဃိန့ၣ် တနံၤညါအံၤ တၢ်ဂ့ၢ်ခိၣ်တီလၢမ့ၢ်ဒၣ် နီၢ်ကလၢာ်ဘၢမဲာ် လၢအကးဘၢပမဲာ်အံၤန့ၣ် အိၣ်ဝဲဒၣ်ကိးဂၤဒဲးလီၤ. ဘၣ်ဆၣ်တနံၤညါအံၤ တလးမူးပိာ်ခွါလၢမ့ၢ်ယ့ၣ်ၡူး အဝဲဒၣ်ထဲတဂၤန့ၣ် အဝဲဒၣ်သံကွံာ်ဝဲဒၣ် နီၢ်ကလၢာ်ဘၢမဲာ်အံၤမး ပဝဲသ့ၣ်တဖၣ်ပထူၣ်ဖျဲးထီၣ်က့ၤ လၢတနံၤညါအံၤတၢ်ဆီၣ်သနံးသ့ၣ်တဖၣ်လီၤန့ၣ် အအံၤမ့ၢ်ဝဲဒၣ် လံာ်စီဆှံလၢတၢ်မံမီၢ်ပူၤတဲယၤ, အဃိယနာ်စ့ၢ်ကီးလၢတနံၤညါယတဲဝဲယွၤပှၤမုၣ်လီၤ. တမ့ၢ်ပစံၣ်တဲၤတဲလီၤတၢ်ဘၣ်. မ့ၢ်ဒၣ်ကစၢ်အကလုၢ်ကထါလၢတဲပှၤန့ၣ် ပဝဲသ့ၣ်တဖၣ်ပတိၢ်န့ၢ် ဒီးပဟဲဟ့ၣ်ခီဟ့ၣ်နီၤလီၤ. အခဲအံၤလီၤ ပတမၤလၢၤလၢ ပန့ၣ်ဘၣ်, ပတမၤလၢၤလၢမူဒါဒီးဝံၤဘၣ်. လၢခံစ့ၢ်ကီး ပဝဲသ့ၣ်တဖၣ်လၢအနၢ်ဟူဘၣ်မနုၤလဲၣ်, ပကဘၣ်မၤသကိးစ့ၢ်ကီး လၢတၢ်နၢ်ဟူအါထီၣ်ကစၢ်အကလုၢ်ကထါ. အဃိန့ၣ် ယသးခုဒိၣ်မးလၢတနံၤညါအံၤပအိၣ်ဒီး ပညါဒါလီၤအမိၢ် ဒါလီၤတံၢ်အမိၢ်, အဝဲဒၣ်ဒ် တဲဒၣ်မူကဘီပှၤအိၣ်သၢဂၤဒ်မ့ၢ်တၢ်တၢ်ဖးဒိၣ်လၢပဂီၢ်လီၤ. ဒ်န့ၣ်အသိး ပဒ့ပဝဲၢ်ခွါကွဲးစၢ်ဝဲစ့ၢ်ကီး မ့ၢ်ပှၤတဂၤလၢတဲဒၣ်မူကဘီမုၢ်ဂၤသးထံၣ်တၢ်ပလီကဒီး ပှၤတအိၣ်ဘၣ်အဃိန့ၣ် မူကဘီမုၢ်ဆါဆါဖိလီၤနီၤ. အဃိသတးပာ်သူၣ်ပာ်သး နၤနလီၢ်ယၤယလီၢ် အိၣ်ဒံးဝဲဒၣ်တကးဒံးဘၣ် က့ၤကီးနဆွေနမျိုးဒံး န့ၢ်ဝဲဒၣ် လၢပှၤကိးဂၤဒဲးအဂီၢ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ထဲကစၢ်ခရံာ် မ့ၢ်ပှၤလၢအုၣ်က့ၤခီၣ်က့ၤပှၤသ့လီၤ. ပတၢ်ကျဲးစၢးအဃိတပာ်နီတခါဘၣ်. မ့ၢ်ဒၣ်ခရံာ်မၤန့ၢ်ပှၤ ဒီးဒုးလၢထီၣ်ပှဲၤထီၣ်ပှၤ ဒီးအဝဲသံကွံာ်န့ၢ်ဝဲဒၣ် နီၢ်ကလၢာ်ဘၢလၢမၤဘၢပမဲာ်အံၤသ့ဝဲဒၣ် ဒီးပကထံၣ်ထီၣ်က့ၤတၢ် ဒ်ကစၢ်အကလုၢ်ကထါသိၣ်လိပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ် လၢ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ နီၢ်ကလၢာ်ဘၢမဲာ် တၢ်သံကွၢ်မ့ၢ်အိၣ်ဒီး ပသံကွၢ်အီၤသ့န့ၣ်လီၤ. ပဟ့ၣ်တၢ်ဆၢကတီၢ်လၢတၢ်သံကွၢ် ဖဲန့ၣ်အခါန့ၣ်ဒီး ပကနၢ်ဟူဘၣ်တၢ်သးဝံၣ်ဆိလိ လၢပသရၣ် Cyrus န့ၣ်လီၤ. ဆိကမိၣ်ယဲဒီးမဲာ်ထံဖိလီၤ. ပှၤအိၣ်ဝဲတဂၤလၢတူၢ်တၢ်ဖီ, ညိကွံာ်တ့ၢ်လံအသးလၢ သ့ၣ်ဖျၢၣ်တူၢ်လိာ်. တၢ်ဟ့ၣ်ဆၢခဲလၢာ်အဂီၢ်, တၢ်တအိၣ်ဒီးယၤနီတမံၤ, ဘၣ်ဆၣ်တူၢ်လိာ်ယသးသမူ န့ၣ်လံ. တၢ်ဘျုးစၢ်ဂ့ၤယကစံးယဲ, နဃုထံၣ်က့ၤပှၤဟးဖျိးကျဲ, တၢ်လီၤမၢ်လၢယသးသမူ, ခဲအံၤနမၤပှဲၤဒီးတၢ်အဲၣ်, တၢ်ဒိးစၢ်ယသးကယဲၢ်, ဘၣ်ဆၣ်နသးဆိၣ်ဂ့ၤအကျဲ, မုၢ်ဂ့ၤဖီဂ့ၤကလဲၤ, တၢ်ဒိးနၤ တုၤဟီၣ်ခိၣ်အစိၤအံၤအကတၢၢ်. ဆိကမိၣ်ယဲဒီးမဲာ်ထံဖိလီၤ. ပှၤအိၣ်ဝဲတဂၤလၢတူၢ်တၢ်ဖီ, ညိကွံာ်တ့ၢ်လံအသးလၢ သ့ၣ်ဖျၢၣ်ထူလိ တၢ်ဟ့ၣ်ဆၢက့ၤလၢအဂီၢ်, တၢ်တအိၣ်ဒီးယၤနီတမံၤ, ဘၣ် ဆါတူၢ်လိာ်ယသးသမူန့ၣ်လံ. တၢ်ဘျုးစၢ်ဧၢ ယကစံး, နဃုထံၣ်က့ၤပှၤဟးဖျိးကျဲ, တၢ်လီၤမၢ်လၢယသးသမူ, ခဲအံၤနမၤပှဲၤဒီးတၢ်အဲၣ်, တၢ်ဒိးစၢ်ဧၢ ယဃၣ်က့ၤ သးစူၤနသးဆိၣ်ဂ့ၤအကျဲ, မုၢ်ဂံၢ်ဖီဂံၢ်ကလဲၤ, တၢ်ဒိးနၤ တုၤဟီၣ်ခိၣ်အဆိၣ်ဂ့ၤအကတၢၢ်. တၢ်ဘျုးစၢ်ဧၢ ယကစံး, နဃုထံၣ်က့ၤပှၤဟးဖျိးကျဲ, တၢ်လီၤမၢ်လၢယသးသမူ, ခဲအံၤနမၤပှဲၤဒီးတၢ်အဲၣ်, တၢ်ဒိးစၢ်ဧၢ ယသးကယၢၤ, ဘၣ်ဆူနသးဆိၣ်ဂ့ၤအကျဲ, မုၢ်ဂံၢ်ဖီဂံၢ်ကလဲၤ, တၢ်ဒိးနၤ တုၤဟီၣ်ခိၣ်အဆိၣ်ဂ့ၤအကတၢၢ်. တၢ်ဘျုး. တၢ်ဘျုးဒိၣ်မးလီၤ. တၢ်သံကွၢ်မ့ၢ်အိၣ်ဒီးပသံကွၢ်သ့န့ၣ်လီၤ. မ့ၢ်တအိၣ်ဘၣ်ဒီး ပကလဲၤကဒီးလၢတၢ်ထုကဖၣ်အသီကဒီးတခါ လၢအမ့ၢ်ဝဲဒၣ် တနံၤညါအံၤ အခဲအံၤပကလဲၤကဒီးလၢ တၢ်ထုကဖၣ်အသီကဒီးတခါ လၢအမ့ၢ်ဝဲဒၣ် ပထံကီၢ် ပထံတဘ့ၣ်ကီၢ်တဘ့ၣ်ညါအံၤအဂီၢ်, ဒီးပပှၤကလုာ်အဂီၢ်, ဃုာ်ဒီးကလုာ်ဒူၣ်သ့ၣ်တဖၣ်အဂီၢ်, ဒီးအဘျီဃီဃုာ်ဒီး လၢပထံပကီၢ်တၢ်ကီတၢ်ခဲအဃိန့ၣ်ဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ လၢတၢ်လီၢ်အါပူၤအါတီၤ တမ့ၢ်ထဲပအိၣ်တၢ်လီၢ်ဖဲဘၣ်, လၢပကီၢ်ထးခီတခီပၤစ့ၢ်ကီး ပာ်စ့ၢ်ကီး, ဒ်န့ၣ်အသိး လၢကီၢ်ပယီၤအခံထူၣ်ခီပၤစ့ၢ်ကီး ပာ်ကလီၤ ပာ်တၢ်လီၢ်ကိးပူၤဒဲးအဃိန့ၣ်ဒီး လၢပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲတၢ်ဒုးတၢ်ယၤသ့ၣ်တဖၣ်အံၤစ့ၢ်ကီး ပကဘါထုကဖၣ်သ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဃိန့ၣ်ဒီး လၢတၢ်ထုကဖၣ်တမံၤအဖီခိၣ်န့ၣ်ဒီး ပှၤလၢကဘါထုကဖၣ်န့ၣ် ကမ့ၢ်ဝဲဒၣ် ပတၢ်အိၣ်ဖှိၣ်ဖိဆၢ ပကိးစ့လါနီၢ်ကစၢ်ဒၣ်ဝဲန့ၣ်လီၤ. လၢတၢ်ထုကဖၣ် လၢပထံပကီၢ် ဒီးပှၤကလုာ်အဂီၢ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ လၢတၢ်လီၢ်အါပူၤအါတီၤ လၢတၢ်ဒုးတၢ်ယၤဒီးတၢ်သဘံၣ်ဘုၣ်အဃိစ့ၢ်ကီးန့ၣ်လီၤ. အဃိန့ၣ်ဒီး အကဲပဟ့ၣ်လီၤက့ၤတၢ်ဆၢကတီၢ် လၢပကိးဆ့လါနီၢ်ကစၢ်ဒၣ်ဝဲလၢကဘါထုကဖၣ် လၢတၢ်ဂ့ၢ်တခါအံၤအဖီခိၣ်စ့ၢ်ကီးန့ၣ်လီၤ. ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သူၣ်အိၣ်သးအိၣ်ကစၢ် ပၢ်စီဆှံယွၤလၢမူခိၣ်ဧၢ, စံးဘျုးနၤဒိၣ်မးလီၤ. နဘျုးနဖှိၣ်ဒိၣ်ဝဲအါဝဲလၢပဝဲဖိလံၤသ့ၣ်တဖၣ်အဃိဒီး, ပချုးန့ၢ်မုၢ်နံၤမုၢ်သီတသီဘၣ်တသီတဘျီဘၣ်တဘျီ, ဒိၣ်ကတၢၢ်တနံၤညါအံၤလီၤ. ပဝဲ ပခိၣ်ပနၢ် ပသရၣ်သမါ ဒီးတၢ်အိၣ်ဖှိၣ် မိၢ်ပၢ်သူၣ်က့သးပှၢ် ဒီးပၢဆှၢခိၣ်နၢ်သ့ၣ်တဖၣ် လၢသူၣ်တဖျၢၣ်ဃီသးတဖျၢၣ်ဃီ ပာ်ဖှိၣ်ဒီးသးဒီး ဟ့ၣ်တၢ်ဆၢကတီၢ် ဒီးပာ်စီဆှံသးဒုၣ်တၢ်အီၣ်အဃိဒီးတနံၤညါအံၤ ပစံးဘျုးနၤဒိၣ်မးလီၤ. ဝဲလၢဟဲပာ်ဖှိၣ်ထီၣ်သးအံၤကိးဂၤဒဲး ပနာ်လၢပကဘ့ၣ်လီၤကွံာ်နီၢ်ကျၢၢ်ဘၢလၢအကးတံာ်ဃာ်ပမဲာ် ကိးဂၤဒဲး ဒီးပကထံၣ်က့ၤတၢ်သီ ပကနၢ်ဟူက့ၤတၢ်ဘၣ် လၢပသူၣ်ကံၢ်သးလဲကိးဂၤဒဲးန့ၣ်, ကစၢ်ဧၢ, မၤစၢၤမၤလၢမၤပှဲၤက့ၤပဝဲကိးဂၤဒဲးန့ၣ်တက့ၢ်. ဒီးလၢပဝဲပချုးန့ၢ်မုၢ်နံၤမုၢ်သီ ဆၢဂ့ၤကတီၢ်ဘၣ်ခွဲးဂ့ၤယာ်အါအဃိဒီး, ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤပထံပကီၢ်အံၤလီၤ. ဒ်တၢ်ထုကဖၣ်ပာ်ဖျါဝဲအသိး ပထံပကီၢ်အံၤ ဘၣ်ဆူးဘၣ်ဆါလီၤ, ဘၣ်ကအုကစွါလီၤ. တၢ်မုာ်တအိၣ်ဘၣ်, ပှဲၤဒီးတၢ်မဲာ်ထံမဲာ်နိ, ပှဲၤဒီးတၢ်နးတၢ်ဖှီၣ် တၢ်သးဝံၤလီၤဒိ တၢ်ပျံၤတၢ်ဖုးသ့ၣ်တဖၣ်လီၤ. ကစၢ်ဧၢ, ကွၢ်က့ၤပထံတဘ့ၣ်ကီၢ်တဘ့ၣ်တက့ၢ်. ဆိၣ်ဂ့ၤက့ၤ IQ ဝံၤလၢ EQ လၢအပၢထံပၢကီၢ်အံၤသ့ၣ်တဖၣ် ပသ့ၣ်ညါလၢနီၢ်ကျၢၢ်ဘၢကးတံာ်ဃာ်အမဲာ်အဃိဒီး, ကွၢ်တၢ်တတီဘၣ်, လဲၤကျဲတဘၣ်ဘၣ်. အဃိဒီးပၢ်ဧၢ, ဘ့ၣ်လီၤကွံာ်နီၢ်ကျၢၢ်ဘၢလၢစီၤလိၤစီၤပၤတဂၤအံၤအမဲာ်သၣ်လိၤ, ဒီးကထံၣ်က့ၤတၢ်ဆှံဆှံ, လဲၤက့ၤတၢ်လိၤလိၤ, ဒီးကပၢက့ၤတၢ်လၢတၢ်ဘၣ်ထံဖိကီၢ်ဖိအသး. ကစၢ်ဧၢ, မၤစၢၤဒီးသးကညီၤဘၣ်က့ၤ ပခိၣ်ပနၢ်စီၤလိၤစီၤပၤ သုးမုၢ်သံၣ်ဘိခိၣ်နၢ်သ့ၣ်တဖၣ်အံၤန့ၣ်တက့ၢ်. လၢအဝဲသ့ၣ်နီၢ်ကျၢၢ်ဘၢအဃိဒီး ပှၤအါဂၤဘၣ်ကီဘၣ်ခဲ ပှၤအါဂၤလီၤဘှံးလီၤတီၤန့ၣ်လီၤ. ပၢ်ဧၢ, သးကညီၤမၤစၢၤဘၣ်က့ၤ ထံဖိကီၢ်ဖိ ဘၣ်ကီဘၣ်ခဲ သုးလီၢ်သုးကျဲ လီၤဘှံးလီၤတီၤ သးသမူလီၤမုၢ်လီၤမၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပှၤလၢသုးလီၢ်သုးကျဲသ့ၣ်တဖၣ်န့ၣ်တက့ၢ်. ပကွၢ်က့ၤလီၤ, တမ့ၢ်ထဲပဝဲကီၢ်ဆီထံးပူၤဘၣ်, ပသ့ၣ်ညါလၢ တၢ်ကဲထီၣ်သီသီဒၣ်လဲာ် ပကီၢ်ဆီထံးအံၤတဘၣ်ဟူးဘၣ်ဃးဒံးဘၣ်. လၢကီၢ်စကဲ ကီၢ်ဆှီသ့ၣ်တဖၣ် လၢကီၢ်ထးခီန့ၣ် ဖဲကီၢ်ဆီထံးအိၣ်မုာ်အိၣ်ခုၣ်အခါန့ၣ် အဝဲသ့ၣ်ဘၣ်ဃ့ၢ်လံ, ဘၣ်မံလၢတၢ်ခဲကျါလံ, ဘၣ်မံလၢပစီၤထံကျါလံ, ဘၣ်မံလၢ မူခိၣ်စူၤကျါလံ. ဒီးတနီၤနီၤဘၣ်သံဝဲဆူၣ်မဲာ်ကဲၤနါ, ဘၣ်မိၢ်ဟံၣ်ပၢ်ဒီးဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်တၢ်လီၤမုၢ်လီၤမၢ် တၢ်သူၣ်ကၢ်သးလီၤန့ၣ်လီၤ. အဃိဒီးပၢ်ဧၢ, ခီဖျိလၢနီၢ်ကျၢၢ်ဘၢမဲာ်တခါအံၤအဃိဒီး ပှၤကညီအါဂၤ ပှၤကလုာ်အါဖု တဃူတဖိးဘၣ်. အ့ၣ်လိာ်ဆိးက့လိာ်သး, တိလိာ်တနာ်လိာ်သး, ဒုးလိာ်ယၤလိာ်အသးလီၤ. ကစၢ်ဧၢ, တၢ်ဂ့ၢ်ခိၣ်သ့ၣ်မ့ၢ်ဒၣ်နီၢ်ကျၢၢ်ဘၢလီၤ. အဃိဒီးပၢ်ဧၢ, ပထံပကီၢ်အံၤ ပကထူၣ်ဖျဲးထီၣ်က့ၤဒီးတၢ်သ့ၣ်တဖၣ်အံၤအဂီၢ် ပၢ်ဧၢ, မ်ပဝဲကိးဂၤဒဲး ပကဘ့ၣ်လီၤကွံာ်နီၢ်ကျၢၢ်ဘၢလၢအအိၣ်လၢပမဲာ်သးလိၤအံၤန့ၣ်တက့ၢ်. ကွၢ်က့ၤထံဖိကီၢ်ဖိကိးဂၤဒဲး, ပထံၣ်ဘၣ်လၢဆှီသ့ၣ်တဖၣ်လီၤ. အဝဲသ့ၣ်ဘၣ်ဂဲၤဆၢထၢၣ်လၢညါ, ဒီးဟ့ၣ်လီၤကွံာ်သးသမူအါဖျၢၣ်, ဒီးပှၤအါဂၤဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိတၢ်ကအုကစွါလီၤ. နာ်သက့ဒီးကတီၢ် ဒီးနၣ်ရံၣ်အံၤ ပသ့ၣ်ညါလၢတၢ်သ့ၣ်တဖၣ်န့ၣ် တၢ်ဂဲၤလိာ်ဆ့ၣ်လီၤစှၤလီၤဝဲ, ခီဖျိလၢခိၣ်ဃၢၤ ဂံၢ်ဆူၣ်ဘါဆူၣ်ထီၣ်အဃိဒီး အဝဲသ့ၣ်အတၢ်ကစီၣ်န့ၣ် ဆ့ၣ်လီၤစှၤလီၤဝဲ, ဒီးပနာ်လၢကအိၣ်မုာ်အိၣ်ပၢၤက့ၤစ့ၢ်ကီးတနီၤ, အဃိဒီးပစံးဘျုးက့ၤနၤ, ဆိၣ်ဂ့ၤက့ၤပှၤလၢတနီၤနီၤဘၣ်လဲၤဃ့ၢ်ကွံာ်ဆူ ကီၢ် India, ဆူမဏိပူၤ ပြည်နယ်, သုမီစူရၣ် ပြည်နယ်, ဆူကသဲဒူသဝီကီၢ်ဆၢသ့ၣ်တဖၣ်, တနီၤနီၤဟံၣ်တအိၣ်ဃီတအိၣ်ဘၣ်, ဒီးဘၣ်လဲၤအိၣ်ကဒုလၢဒဲကဝီၤန့ၣ်လီၤ. အဃိဒီးဖဲအဝဲသ့ၣ်အိၣ်ဆူၣ်လီၢ်ကျဲဖံးမၤအီၣ်အီန့ၣ် ကစၢ်မ့ၢ်ကလုၢ်တၢ်ဒုးအီၤပၢအီၤဆှၢအီၤ ဒ်အဝဲသ့ၣ်မ့ၢ်စ့ၢ်ကီးအါစ့ၢ်ကီးလၢပှၤစူၢ်က့ၤနာ်က့ၤတၢ်အသိးန့ၣ် ကစၢ်ဧၢ, ကတန့ၢ်သန့ၤသးလၢနၤ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒ်လၢနၤ, ဒီးခီဖျိလၢအဝဲသ့ၣ်အဃိဒီး ပှၤဂၤကထံၣ်သ့ၣ်ညါက့ၤနၤ မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးလၢစကဲလၢယိၤဂီၤလၢကဒူကနါတၢ်ပၢစ့ၢ်ကီး တၢ်အ့ၣ်လိာ်ဆိးက့အိၣ်အါမး ဒီးလၢပဝဲဒီပုၢ်ဝဲၢ်ကရံၣ်နံၣ် ကယၤဒ့ၣ်သး, ဒီးလၢ ခဲ ကလလထအပူၤစ့ၢ်ကီး တၢ်သ့ၣ်တဖၣ် မ့ၢ်မ့ၣ်အူကဲၤထီၣ်ဝဲဆူၣ်ဒိၣ်မးအဃိဒီးပၢ်ဧၢ, ပသ့ၣ်နီၣ်ဘၣ်ပှၤဘၣ်ကီဘၣ်ခဲအါမး, တဘျီဘျီဒီးကဘီယူၤတ့လီၤတၢ်, ကဘီယူၤဟ့ၣ်လီၤ ကျိသၣ်သ့ၣ်တဖၣ်လၢအပိာ်ဖးဒီးဟးဂူာ်ဟးဂီၤတၢ်အါဂီၢ်ဂီၢ်အဃိဒီးပၢ်ဧၢ, ပဆၢဂ့ၤဆၢဝါက့ၤစ့ၢ်ကီး ပဒီပုၢ်ဝဲၢ်လၢထးသ့ၣ်တဖၣ်လီၤ. ခီဖျိလၢတၢ်အ့ၣ်လိာ်ဆိးက့အဃိဒီး တၢ်လုၢ်အီၣ်သးသမူအကျိၤအကျဲသ့ၣ်တဖၣ်ကီခဲဝဲလီၤ. ဒီးတနီၤနီၤန့ၣ် မ့တမ့ၢ်ဒၣ်လဲာ်ပိာ်ထံပိာ်ခွါ, မ့တမ့ၢ်ဒၣ်လဲာ်ပှၤဒိးတုာ်ခိၣ်ပှဲၤဘၣ်ဆၣ်ဒီး ဘၣ်ဟ့ၣ်လီၤအသးလၢပှၤပၢၢ်ဆၢတၢ်ဖိခဲလၢာ် ဒ်သိးကဒိးန့ၢ်ဘၣ်တၢ်အီၣ်တၢ်အီအဃိဒီးပၢ်ဧၢ, တနီၤနီၤမ့မ့ၢ်လၢအသးပာ်ဒီးမၤဝဲအလီၢ် တမ့ၢ်တၢ်ကီတၢ်ခဲဘၣ်. တနီၤနီၤခီဖျိလၢဂံၢ်ဘါတအိၣ်ဒံးဒီးသးတပာ်ဘၣ်ဒၣ်လဲာ် ဘၣ်ဟ့ၣ်လီၤအသး ဘၣ်ထီထီၣ်မံၤလၢပှၤကူထီၣ်တၢ်ပှၤပၢၢ်ဆၢတၢ်န့ၣ်လီၤ. ဒီးခီဖျိလၢအဝဲသ့ၣ်ထီထီၣ်မံၤဒီးဟ့ၣ်မၤတၢ်ဖဲအဝဲသ့ၣ်သ့မးအသိးဒီး န့ၢ်ဘၣ်စ့ၢ်ကီးတၢ်အီၣ်တၢ်အီတဒိၣ်တဆံး အဃိဒီးပထံၣ်ဘၣ်လီၤ တၢ်သ့ၣ်တဖၣ်အံၤ တၢ်လၢပတအဲၣ်ဒိးမၤပဘၣ်မၤ, ဒီးတၢ်လၢပအဲၣ်ဒိးမၤဒီးပမၤတတုၤတတီၤအိၣ်စ့ၢ်ကီး, အဃိဒီးပၢ်ဧၢ, တၢ်ကဒံကဒါဝဲဒၣ်န့ၣ်လီၤ. ကွၢ်က့ၤပှၤလၢဘၣ်ကီဘၣ်ခဲ အိၣ်ကဒံအိၣ်ကဒါ စူးကွံာ်ညိကွံာ်ဟံၣ်ဃီလီၢ်ကျဲကိးဂၤဒဲး ကစၢ်ကထၢဖှိၣ်ဝးဖှိၣ်က့ၤအီၤလၢ ကစၢ်ခီၣ်ထံးမဲာ်ညါ, ကတဲာ်ကတီၤန့ၢ်က့ၤလီၢ်အိၣ်လီၢ်ဆိး, ကစၢ်ကတဲာ်ကတီၤန့ၢ်က့ၤအကိၣ်ဒီးထံ လၢတနံၤဘၣ်တနံၤ, ဒီးကဂံၢ်ထီၣ်ကစၢ်အဘျုးဒီး စံးပတြၢၤမၤလၤကပီၤနၤ ကိးဂၤဒဲးမၤစၢၤဘၣ်န့ၣ်တက့ၢ်. အဒိၣ်အါ ပသ့ၣ်နီၣ်ဆၢဂ့ၤဆၢဝါက့ၤလီၤ. ဟံၣ်ဒူၣ်ဃီထၢတနီၤနီၤ ခီဖျိလၢတၢ်အ့ၣ်လိာ်ဆိးက့အဃိဒီး ဖိသ့ၣ်တဖၣ်ဘၣ်သံဘၣ်ပှၢ်ဘၣ်ဟ့ၣ်လီၤကွံာ်သးသမူလီၤ. တမ့ၢ်ထဲပိာ်ထံပိာ်ခွါဘၣ်, တနီၤနီၤမ့ၢ်ဒၣ်ပိာ်မုၣ်ပိာ်မၢၤသူၣ်စၢ်သးဘီၣ်လီၤ. လၢတၢ်တူၢ်တန့ၢ်ခီၣ်တကဲ လၢတၢ်လီကီတၢ်မ့ၢ်တၢ်တီအဃိဒီး အဝဲသ့ၣ်ဟ့ၣ်လီၤကွံာ်သး ဒီးမိၢ်ပၢ်ဒီးဟံၣ်ဖိဃီဖိဘၣ်အိၣ်သယုၢ်သညိလီၤ. တမ့ၢ်တၢ်မုာ်တၢ်လၤဘၣ်. အဃိဒီးပၢ်ဧၢ, တဲာ်ကတီၤန့ၢ်က့ၤတၢ်ခွဲးတၢ်ယာ်လၢ ထံဖိကီၢ်ဖိအဂီၢ်န့ၣ်တက့ၢ်. အလီၢ်အိၣ်လၢမုၢ်တနံၤ ပှၤကိးဂၤဒဲး ကဟ့ၣ်လီၤကွံလိာ်အသး, ပတိစၢၤမၤစၢၤလိာ်က့ၤအသး, ဒီးထံကီၢ်ဃုာ်ဒီးတၢ်မုာ်တၢ်ခုၣ်တၢ်ဘၣ်လီၤဘၣ်စးန့ၣ် သးကညီၤပၢပၢၢ်က့ၤပဝဲထံဖိကီၢ်ဖိ ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်တက့ၢ်. ဒီးပကွၢ်က့ၤလၢပဝဲကညီကီၢ်သ့ၣ်တဖၣ်စ့ၢ်ကီး တၢ်ကစီၣ်ဒီးတၢ်သီတၢ်သဲသ့ၣ်တဖၣ်အိၣ်အါမးလီၤ. ခီဖျိလၢတၢ်ဒုးတၢ်ယၤတကးဒံးဘၣ်, ခီဖျိလၢတဂၤဒီးတဂၤနဲၣ်စုနဲၣ်ခီၣ်ပာ်ဒ့ၣ်ပာ်ကမၣ်လိာ်သးအဃိဒီး ပကွၢ်က့ၤတၢ်ကစီၣ်မးတမုာ်ဘၣ်. ခီဖျိလၢနာ်လီၤတၢ်ကူၣ်ဘၣ်ကူၣ်သ့, ခီဖျိလၢနာ်လီၤတၢ်ဂံၢ်တၢ်ဘါ ဒီးကိးတြီထီၣ်ဝဲလီၤ. တၢ်သ့ၣ်တဖၣ်အံၤ ပကွၢ်ဒီးလီၤဘှံးသူၣ်ဘှံးသးဒိၣ်မး. ကစၢ်ဧၢ, နကလုၢ်ကထါလၢထီၣ်ပှဲၤထီၣ်လီၤ. ပှၤကလုာ်တဖၣ်သီၣ်ထီၣ်ရူၤရူၤဒီး ဘီမုၢ်တဖၣ်ဟူးဝးဝဲအသိး ပကွၢ်က့ၤ တမ့ၢ်ထဲကလုာ်ဂၤဒံးဘၣ် ထဲပပှၤကညီဒၣ်လဲာ် ကလၤထီၣ်ရဲၣ်ရဲၣ်အဃိဒီး တၢ်ဃူတၢ်ဖိး တၢ်အဲၣ်တၢ်ကွံတအိၣ်လၢၤဘၣ်န့ၣ် ပသ့ၣ်ညါလီၤ. ကစၢ်ဧၢ, ဟဲလီၤအိၣ်လၢပကျါ, ဟဲလီၤအိၣ်လၢပသိး ပၢပၢက့ၤပဝဲကိးဂၤဒဲး, နကမ့ၢ်ပဝဲပသုးခိၣ်, နကမ့ၢ်က့ၤပပဒိၣ်လၢအပၢပပှၤကလုာ်, နမ့ၢ်က့ၤပသုးခိၣ်လၢအပၢပသုးမုၢ်သံၣ်ဘိ, နမ့ၢ်က့ၤပှၤစံၣ်ညီၣ်ကွီၢ်လၢအစံၣ်ညီၣ်တဲာ်န့ၢ်ပပှၤကလုာ်အတၢ်ဆၢတလီလၢအမ့ၢ်တီခဲလၢာ်န့ၣ် ကစၢ်ဧၢ, ပလိၣ်ဘၣ်နၤ သးကညီၤမၤစၢၤက့ၤပှၤန့ၣ်တက့ၢ်. ဒီးလၢကီၢ်ဒဝဲၢ်ဘျံးစ့ၢ်ကီး ဒ်ပသ့ၣ်ညါတၢ်ကစီၣ်လီၤ. သုးက့လွံၢ် မ့ၢ်ဒၣ် ကီၢ်သူလ့ၤတၢ်ကရၢကရိ နာ်သက့ဒီး ခီဖျိလၢအဝဲသ့ၣ်ပာ်ဖှိၣ်လိာ်သးဒီး စီၤလိၤစီၤပၤအဃိဒီး ပသ့ၣ်ညါနၢ်ဟူစ့ၢ်ကီးလီၤ. တၢ်အိၣ်ဖှိၣ်သရၣ်ဒၣ်လဲာ် မၤသံမၤဝီဝဲ မၤဘၣ်ဒိဘၣ်ထံးဝဲ မ့ၢ်စ့ၢ်ကီးတၢ်တၤဖးဒိၣ်လၢပဝဲပှၤစူၢ်က့ၤနာ်က့ၤတၢ်အဂီၢ်လီၤ. ကစၢ်ဧၢ, ပက့ၤ ပပှၤကလုာ်သ့ၣ်တဖၣ်အံၤ အတၢ်ပၢတၢ်ဆှၢ အတၢ်ပၢတၢ်ပြး အတၢ်ထိၣ်တၢ်ဒွး ကမ့ၢ်ကတီဝဲ ကလူၤဝဲဘၣ်ဝဲန့ၣ် ဒုးသ့ၣ်ညါနၢ်ပၢၢ်အီၤန့ၣ်တက့ၢ်. တၢ်လၢတကြၢးတဘၣ်ခဲလၢာ်ကနီၤ ထီၣ်ကွံာ်ဝဲဒၣ်သူၣ်ကံၢ်သးလဲ ဒီးကမၤက့ၤတၢ်လၢအဂ့ၤအဘၣ် တီလိၤကိးဂၤဒဲး မၤစၢၤသးကညီၤဘၣ် ပပှၤကလုာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတမ့ၢ်ထဲ ပပှၤကညီစ့ၢ်ကီးဘၣ်, ခီဖျိလၢကလုာ်ဒူၣ်တူၢ်ထၢသ့ၣ်တဖၣ်စ့ၢ်ကီး ဖဲန့ၣ်ပာ်ဖှိၣ်အသးဒီး အါတက့ၢ် အဝဲသ့ၣ် တမ့ၢ်လၢဟ့ၣ်လီၤသးလၢတၢ်ဒုး ပျီကိးဂၤဒဲးဘၣ်, အါစုအါဘျီမၤကီမၤခဲဒူဖိသဝီဖိလီၤ. ပလဲၤထံၣ်ပနၢ်ဟူစ့ၢ်ကီးလီၤ. အဃိဒီးပၢ်ဧၢ, ကွၢ်က့ၤထံလီၢ်ကီၢ်ပူၤတၢ်အိၣ်သးသ့ၣ်တဖၣ် ကအိၣ်ဒီးတၢ်မုာ်တၢ်ခုၣ်တၢ်ဘၣ်လီၤဘၣ်စး ခဲလၢာ်ခဲဆ့ သးကညီၤဒီးမၤစၢၤက့ၤထံလီၢ်ကီၢ်ပူၤတတီၤဘၣ်တတီၤန့ၣ်တက့ၢ်. ပကွၢ်လၢတနံၤစရံကီၢ်ဒိၣ်မ့ၢ်ဂ့ၤ, ကညီကီၢ်စဲၣ်မ့ၢ်ဂ့ၤ, ဆူထးခီကွ့ၢ်ကွ့ၢ်လၢယိၤမ့ၢ်ဂ့ၤ, ကယၤမ့ၢ်ဂ့ၤ, ကချ့ၣ်မ့ၢ်ဂ့ၤ, ဆှီမ့ၢ်ဂ့ၤဒီး ကွၢ်က့ၤလၢစကဲဒီးကီၢ်ဒိၣ် မကွ့ကီၢ်ဒိၣ်သ့ၣ်တဖၣ်စ့ၢ်ကီး တၢ်တၢထီၣ်တၢလီၤအါမးလီၤ. အဃိဒီးပထံပကီၢ်ဃုာ်ဒီးရခၢၣ်ကီၢ်မ့ၢ်ဂ့ၤ, တုၤဒၣ်လဲာ် တကူၣ်ကီၢ်ဒိၣ် အ့ၣ်ယၣ်ဝတံၣ်ကီၢ်ဒိၣ်စ့ၢ်ကီး အိၣ်မုာ်အိၣ်ခုၣ်က့ၤ ထံလီၢ်ကီၢ်ပူၤ တၢ်ခဲလၢာ်ကဘၣ်လီၤဘၣ်စး ကဃံဝဲလၤဝဲ ကမုာ်က့ၤခုၣ်က့ၤဝဲန့ၣ် ပလိၣ်ဘၣ်ကစၢ်တၢ်အံးတၢ်ကွၢ်တၢ်ပၢတၢ်ဆှၢတၢ်ဆိၣ်ဂ့ၤဆိၣ်ဝါပှၤလီၤ. ကစၢ်ဧၢ, ပဒိးအးလီၤက့ၤပထံပကီၢ်အံၤလၢကစၢ်စုပူၤလီၤ. ပခိၣ်ပနၢ်န့ၣ် မ့ၢ်ဒၣ်ပှၤကညီ, မ့ၢ်ဒၣ်ပှၤလၢအအိၣ်ဒီးတၢ်သူၣ်လီသးကွံလီၤ. အဃိဒီးပၢ်ဧၢ, ကစၢ်ကဟဲလီၤဒီးပၢက့ၤပထံပကီၢ်, ကစၢ်ကကဲက့ၤပဒိၣ်ပပှၢ်, ကစၢ်ကကဲက့ၤ သုးခိၣ်သုးနၢ်, ဒီးကပၢကပၢက့ၤပထံတဘ့ၣ်ကီၢ်တဘ့ၣ်လၢတၢ်ဘၣ်ကစၢ်အသး, ယွၤဒီးပှၤကညီ ကမၤက့ၤတၢ်ဒ်သိးသိးပှဲၤဒီးတၢ်အဲၣ်တၢ်ကွံ, ဒီးပှၤကညီဖိကိးဂၤဒဲးကယၢၤထီၣ်ကစၢ်အမံၤ, ပှဲၤဒီးတၢ်အဲၣ်နၤတၢ်ဆီၣ်လီၤသးန့ၣ် မၤစၢၤသးကညီၤက့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ထံလီၢ်ကီၢ်ပူၤတၢ်မုာ်တၢ်ခုၣ် ကအိၣ်ထီၣ်အဂီၢ် ပလိၣ်ဘၣ်နၤသပှၢ်တၢၢ်လီၤ. ပလူၤရ့လိာ်မုာ်လိာ်ပသး ပဃုထၢက့ၤပှၤအဂ့ၤအဘၣ်ဒီးပှၤအတဂ့ၤတဘၣ်န့ၣ် ပနီၤဖးတလၢပဂံၢ်ပဘါတသ့ဘၣ်. အဃိဒီးတၢ်ခဲလၢာ်န့ၣ် မ့ၢ်ကစၢ်နထံၣ်တုၤကွၢ်ဖျါနသ့ၣ်ညါန့ၣ်လီၤ. ပဲာ်ဖးနီၤဖးန့ၢ်က့ၤပဝဲဖိလံၤ ဒ်သိးပကန့ၢ်ဘၣ်က့ၤတၢ်မုာ်ခုၣ်တၢ်မ့ၢ်တီတၢ်လၢအကြၢးဝဲဘၣ်ဝဲအဃိန့ၣ် ပၢ်ဧၢ, မၤစၢၤဒီးသးကညီၤက့ၤ ပၢပၢက့ၤပထံတဘ့ၣ်ကီၢ်တဘ့ၣ်န့ၣ်တက့ၢ်. ဒီးပထံကီၢ်အံၤ လၢ ပတၢ်အိၣ်သးအဖီခိၣ်ဒီးပၢ်ဧၢ, ပထံၣ်ဘၣ် လၢတၢ်သုးလီၢ်သုးကျဲအပူၤဒီးပသ့ၣ်ညါလီၤ. ပမ့ၢ်ဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်တၢ်ပှံၤပှၤအသိး, မ့တမ့ၢ်လၢတၢ်သဘံၣ်သဘုၣ်ဒီး ပတၢ်ဘူၣ်ထီၣ်ဘါယွၤအံၤ ကမ့ၢ်တၢ်ဆံးတၢ်စှၤလၢပဂီၢ်လီၤ. တၢ်ပာ်စီဆှံသးစ့ၢ်ကီး တမ့ၢ်ကအိၣ်စ့ၢ်ကီးဘၣ်အဃိဒီး ခီဖျိလၢ တၢ်သုးတၢ်ကျဲၤတၢ်ကတဲာ်ကတီၤအဃိဒီး ပဝဲကိးဂၤဒဲး ပဘူၣ်ဘၣ်ဘါဘၣ်နၤ ရ့လိာ်မုာ်လိာ်ဘၣ်ပသးဒီးနၤအံၤ န့ၢ်ဘၣ်ဝဲဆၢကတီၢ်ခွဲးယာ်အါထီၣ်အဃိဒီး ပစံးဘျုးက့ၤနၤလီၤ. ကစၢ်ဧၢ, လၢပတၢ်ရ့လိာ်မုာ်လိာ်အဃိအံၤ, ဒီးမ်ကစၢ်သုတမၤဃံးထီၣ်က့ၤပထံပကီၢ်တဂ့ၤ. မ့မ့ၢ်တခီလၢပတၢ်ဃၣ်က့ၤပသးအဃိဒီး ကစၢ်ဧၢ, မၤမုာ်မၤခုၣ်က့ၤပထံပကီၢ်အံၤန့ၣ်တက့ၢ်. ကစၢ်ဧၢ, ပကွၢ်က့ၤပှၤ တၢ်ကီတၢ်ခဲ ဒီးတၢ်နးတၢ်ဖှီၣ်, ပဝံစဲးလိာ် ယိးစဲးလိာ်ပသးတသ့ဘၣ်ဒီး ပဒိးတၢ်သးကညီၤလၢကစၢ်ဒီး ပာ်လီၤလၢကစၢ်ခီၣ်ထံးမဲာ်ညါခဲလၢာ်လီၤ. ကစၢ်ကပၢကပၢဒီးဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤ ပတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤအံၤ, ပသ့ၣ်ညါလၢလဲၤဝဲ ဖးယံာ်လံ, ဘူးထီၣ်မးလၢကဝံၤဝဲလံန့ၣ်လီၤ. ဘၣ်ဆၣ်ဒီးတၢ်လၢအိၣ်လီၤတဲာ်ခဲလၢာ် ကစၢ်ဧၢ, အိၣ်ဒီးပှၤ ပၢဆှၢကတဲာ်ကတီၤန့ၢ်ပှၤန့ၣ်တက့ၢ်. ပှၤလၢအဟံးတ့ၢ်တၢ်ရဲၣ်တၢ်ကျဲၤဒီး ဒုးသ့ၣ်ညါဒီးဆှၢတ့ၢ်လံပှၤလၢနကလုၢ်နကထါကိးဂၤဒဲး, ကစၢ်ဧၢ, ဆိၣ်ဂ့ၤက့ၤအီၤန့ၣ်တက့ၢ်. ဆၢကတီၢ်လၢအိၣ်လီၤတဲာ်ပှၤလၢကဟံးက့ၤတၢ်ရဲၣ်တၢ်ကျဲၤကိးဂၤဒဲးစ့ၢ်ကီးအိၣ်ဒီးအီၤန့ၣ်တက့ၢ်. ဆိၣ်ဂ့ၤက့ၤပှၤကိးဂၤဒဲးလၢဟဲပာ်ဖှိၣ်ထီၣ်သးလၢကတီၢ်နၣ်ရံၣ်အံၤ ဒိးန့ၢ်ဘၣ်က့ၤတၢ်သးခုသးမုာ်, ဒီးကအိးထီၣ်က့ၤအမဲာ်ကျၢၢ်ဘၢဒီးကထံၣ်က့ၤတၢ်ဆံးဆံးန့ၣ် မၤစၢၤသးကညီၤပှၤန့ၣ်တက့ၢ်. ပျၢ်ပတၢ်ဂံၢ်စၢ်ဘါစၢ်တၢ်အၢတၢ်ဒဲးဘးခဲလၢာ် တူၢ်လိာ်ပတၢ်ထုကဖၣ် ဃ့နၤခီဖျိခိၣ်သးဘိခရံာ်မံၤလီၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ကိးစ့လါနီၢ်ကစၢ်ဒၣ်ဝဲ လၢတၢ်ထုကဖၣ်အဃိန့ၣ်လီၤ. တနံၤညါအံၤ ပသးခုဒိၣ်မး ဒ်ပဃ့တ့ၢ်ကစၢ်အသိးလီၤ. ကစၢ်အိၣ်ဒီးပှၤလၢ တၢ်ဆၢကတီၢ်ဒီဆၢကတီၢ်ညါလဲၤသးဂ့ၤဂ့ၤဘၣ်ဘၣ် တကတီၢ်ဘၣ်တကတီၢ်, လၢတၢ်သိၣ်လိကတီၢ်မ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤကတီၢ်, တၢ်အုၣ်သး, ဒီးတၢ်ထုကဖၣ်သ့ၣ်တဖၣ်လဲၤသးတဆီဘၣ်တဆီတုၤလီၤလၢဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး, ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် တကးဒံးဘၣ် ပစံးဘျုးဘၣ်က့ၤစ့ၢ်ကီး တနံၤညါအံၤပှၤလၢမၤသကိးတၢ် တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ယွၤအပှၤဂီၢ်မုၢ် လၢတၢ်လီၤစီဆှံပူၤ လၢကလံၤကျါ ဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲး တနံၤညါအံၤ ပသးခုဒိၣ်မးလၢပအိၣ်ဘၣ်လၢကစၢ်ယွၤအဂၢၢ်ပူၤ စးလၢဂီၤထၢၣ်သၢတၢ်ဘါ, ဒီးတုၤလီၤလၢဆၢကတီၢ်နၣ်ရံၣ်ခဲ ခဲကတုၤလၢတၢ်ပာ်စီဆှံသး တၢ်ဘါအဃိန့ၣ်ဒီး ပသးခုဒိၣ်မး ပထံၣ်ဘၣ်ဝဲဒၣ်ပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်ဒ်အံၤ အဃိန့ၣ်လီၤ. အဃိန့ၣ်ဒီး ပစံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဒီးပဆၢဂ့ၤဆၢဝါဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤလၢအလီၢ်တတီၤသ့ၣ်တဖၣ်န့ၣ် မ်ကလီၤဘၣ် လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤထူးထူးတီၤတီၤန့ၣ်တက့ၢ်. ခဲအံၤန့ၣ်ဒီး တချုးလၢ 4 နၣ်ရံၣ်ဘၣ်ဒီး ပကဟံးန့ၢ်တၢ်အိၣ်ဘှံးတတီၤ, မ့ၢ်ဝံၤဒီး ပကဟံးန့ၢ်တၢ်အိၣ်ဘှံး 15 မံးနံး, မ့ၢ်ဝံၤ 4 နၣ်ရံၣ်တီတီန့ၣ်ဒီး ပကက့ၤစးထီၣ်က့ၤ တၢ်ဆၢ တၢ်ရဲၣ်တၢ်ကျဲၤ ကမ့ၢ်ဝဲဒၣ်တၢ်ပာ်စီဆှံသးတၢ်ဘါ ဒီးကအိၣ်ဝဲဒၣ်လၢ ပသရၣ်မုၣ်မူၡ့အါ ဒီးပသရၣ်မုၣ်ဒါအစုပူၤ ပကဟ့ၣ်လီၤတၢ်ဆၢကတီၢ်လၢအဝဲသ့ၣ်တဖၣ်အစုပူၤလၢလၢပှဲၤပှဲၤန့ၣ်လီၤ. တချုးလၢပစးထီၣ်က့ၤ ဒ်ပတၢ်လဲၤဆူတၢ်ပာ်စီဆှံထီၣ်ပတၢ်တၢ်ဘူၣ်တၢ်ဘါဒံးဘၣ်န့ၣ်ဒီး, ပကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး ပကဂဲၤဆၢထၢၣ်တစိၢ်ဖိ လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤအဂီၢ်, ပဝဲလၢအဆၢထၢၣ်န့ၢ်ဒီးကဲသ့ၣ်တဖၣ်မ့ၢ် ပှၤတနီၤနီၤလၢအိၣ်ဒီးတၢ်ဆူးတၢ်ဆါအဃိန့ၣ် ပမ့ၢ်ဆ့ၣ်နီၤသးဝံၣ်ဒီးသ့လီၤ. ပဝဲလၢအဆၢထၢၣ်သ့ လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ် ဂဲၤဆၢထၢၣ်ဒီးစံးထီၣ်ပတြၢၤကစၢ်ယွၤစ့ၢ်ကီးန့ၣ်တက့ၢ်. ပကသးဝံၣ် တၢ်သးဝံၣ် ပသးဝံၣ်ဘၣ်ပှၤကိးဂၤဒဲး လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ် ယတမ့ၢ်ယၤဘၣ်, ယတမ့ၢ်ယၤဘၣ်. အမ့ၢ်ဝဲဒၣ် ပတံၤသရၣ်ဒိၣ်ဆၢဆၢအတၢ်သးဝံၣ်န့ၣ်လီၤ. ပသးဝံၣ်အီၤထီဘိတဘိယူၢ်ဃီလီၤ. ယတမ့ၢ်ယၤဘၣ်, ပတၢ်အိၣ်မူခဲလၢာ် နီၢ်ခိနီၢ်သး ဒီးကယဲၢ်မ့ၢ်တၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်လီၤ. ပကအၢၣ်လီၤသကိး ဒီးပကစံးထီၣ်ပတြၢၤကစၢ်ယွၤတဘျီဃီလၢတၢ်ဟ့ၣ်လီၤအးလီၤက့ၤ တၢ်အိၣ်မူလၢကစၢ်ယွၤအစုပူၤ လၢတၢ်လဲၤတၢ်ခါဆူညါအဂီၢ်န့ၣ်တက့ၢ်. ပတၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် ယတမ့ၢ်ယၤဘၣ်, ပကသးဝံၣ်သကိးလၢသးတဖျၢၣ်ဃီန့ၣ်တက့ၢ်. နစူးကွံာ်ညိကွံာ်မုၢ်ခိၣ်ထါ, နဟဲထူၣ်သံလၢယကစၢ်, ယဂီၢ်နဟ့ၣ်ခဲလၢာ်နသး ထီဘိက့ၤလၢတၢ်ဒဲးဘး, ယသံတ့ၢ်ယဲလၢသီနာ်က့, ယသံတ့ၢ်ယဲလၢသီနာ်က့, အခဲတၢ်သံပယၤတန့ၢ် ယဂီၢ်ခရံာ်သံဒုးမုာ်ယသး, န့ၢ်သးတုၤက့ၤဟံၣ်လၢတၢ်, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢ ယမုၢ်ယဲသံထဲစိကမီၤ ဖဲလၢမုၢ်ခိၣ်, တူၢ်လိာ်မုာ်ယၤယနီၢ်ခိနီၢ်သးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ယသံတ့ၢ်ယဲလၢသီနာ်က့, ယသံတ့ၢ်ယဲလၢသီနာ်က့, ခဲအံၤတၢ်သံနၢယၤတန့ၢ်, ခဲအံၤတၢ်သံနၢယၤတန့ၢ် ယဂီၢ်ခရံာ်သံဒုးမုာ်ယသး, န့ၢ်သးတုၤက့ၤဟံၣ်လၢတၢ်, ယတၢ်အိၣ်မူ, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢ မ့ၢ်ယမုၢ်ယဲသံထဲစိကမီၤ ဖဲလၢမုၢ်ခိၣ်, တူၢ်လိာ်မုာ်ယၤယနီၢ်ခိနီၢ်ယသးခဲ သးဝံၣ်ဒီတယုၢ်ဒံး လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. ထါစံးထီၣ်ပတြၢၤ 146 အဆၢဖိ 1 ဒီး 2 န့ၣ်, စံးထီၣ်ပတြၢၤယွၤတက့ၢ်, ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ်, ယကသးဝံၣ်ထီၣ်ယကစၢ်လီၤအသိးန့ၣ်, တနံၤညါအံၤ ဆၢကတီၢ်နၣ်ရံၣ်ခဲအံၤ ပအိၣ်မူမ့ၢ်လၢကစၢ်ယွၤဒုးမူဒံးပှၤအဃိဒီး, ပကသးဝံၣ်ထီၣ်ပကစၢ်ယွၤ ခီဖျိလၢတၢ်သးဝံၣ်လၢတၢ်စံးထီၣ်ပတြၢၤက့ၤကစၢ်ယွၤအဂီၢ်န့ၣ်တက့ၢ်. တၢ်သးဝံၣ်အခိၣ်တီမ့ၢ်ဝဲဒၣ်, ယွၤဧၢ, ယစံးဘျုးနၤ, ယွၤဧၢ, ယစံးဘျုးနၤ. လၢကဘျံးပၤ 14. ယွၤဧၢ, ယစံးဘျုးက့ၤနၤ လၢနတ့လီၤယၤ, နလုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤလၢသ့ၣ်ညါယၤ. ယွၤဧၢ, ယစံးဘျုးက့ၤနၤ လၢနတ့လီၤယၤ, နလုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤလၢသ့ၣ်ညါယၤ. ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးပူၤနံၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးနံၤ. ယွၤဧၢ, ယစံးဘျုးက့ၤနၤ လၢနတ့လီၤယၤ, နလုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤလၢသ့ၣ်ညါယၤ. ယစံးဘျုးနၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးပူၤနံၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးနံၤ. စံးဘျုးနၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးပူၤနံၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးနံၤ, လၢယတၢ်အိၣ်မူပူၤ, လၢယတၢ်အိၣ်မူပူၤကိးနံၤ. တၢ်ဘျုးလီၤ. ကစၢ်ယွၤကဆိၣ်ဂ့ၤက့ၤ ပျဲၢ်ဘီၣ်ကိးဂၤဒဲး, ဒီးပှၤလၢစံးထီၣ်ပတြၢၤကစၢ်ယွၤ, ပှၤလၢအဒ့သကိးတၢ်, ပှၤလၢအမၤလၤကပီၤကစၢ်ယွၤ, ဃုာ်ဒီးပပုၢ်ဒ့မုၣ် လၢသုကျဲၤန့ၢ်ပှၤ ထါအဖျၢၣ်သ့ၣ်တဖၣ်, ကစၢ်ဆိၣ်ဂ့ၤသုကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. အဖံးလီၤက့ၤတၢ်ဆၢကတီၢ် လၢပှၤကတီခိၣ်ရိၣ်မဲန့ၢ်ပှၤလၢ တၢ်ပာ်စီဆှံထီၣ်ပသးတၢ်ဘူၣ်တၢ်ဘါ, ပှၤလၢကတီခိၣ်ရိၣ်မဲန့ၢ်ပှၤသရၣ်မုၣ်သ့ၣ်တဖၣ်အစုပူၤ လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တချုးလၢပလဲၤဒံးလၢ တၢ်ပာ်စီဆှံထီၣ်သးတၢ်ဘူၣ်တၢ်ဘါဒံးဘၣ်န့ၣ်ဒီး အဆိန့ၣ် ပကဖးသကိးလံာ်စီဆှံ လၢထါသးဝံၣ်အလီၢ်ခံ လၢနီၣ်ဂံၢ်ခံ, ပကဖးခီဆၢသကိးလံာ်စီဆှံ လၢထါသးဝံၣ်အလီၢ်ခံ နီၣ်ဂံၢ်ခံ, ယွၤအတၢ်အိၣ်ဒီးပှၤ, ယွၤအတၢ်အိၣ်ဒီးပှၤ. လံာ်စီဆှံအလီၢ်လံၤ. ယသးအိၣ်ခိးထဲယွၤတဂၤဧိၤလီၤ. တၢ်အုၣ်က့ၤခီၣ်က့ၤယၤန့ၣ်ဟဲလၢအအိၣ်လီၤ. ယလၢာ်ဒီးတၢ်အုၣ်က့ၤခီၣ်က့ၤယၤ, ယတၢၢ်ထီၣ်ထီမ့ၢ်ထဲအဝဲဒၣ်ဧိၤလီၤ. ယတဟူးတဝးဘၣ်လၢအအါဘၣ်. သန့ၤသုသးလၢအီကိးအကတီၢ်ဒဲး ပှၤဂီၢ်မုၢ်သ့ၣ်ဧၢ, လူလီၤသုသးလၢအမဲာ်ညါတက့ၢ်. နသ့ၣ်ညါယကျဲအူကပူၤခဲလၢာ်လီၤ. အဂ့ၢ်ဒ်အံၤ, ကွၢ်ကွၢ်, ယွၤဧၢ, တၢ်ကတိၤလၢယပျ့ၤအလိၤလၢနတသ့ၣ်ညါဘၣ်န့ၣ် တအိၣ်ဘၣ်နီတထံၣ်ဘၣ်. ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ဒီးကစၢ်ဧၢ, နတၢ်ဆိကမိၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒီးယၤဆံးဒိၣ်လဲၣ်, အတၢ်ဂံၢ်မ့ၢ်ဆံးအါလဲၣ်, ယမ့ၢ်ဂံၢ်အီၤဒီးအိၣ်ဝဲအါန့ၢ်မဲာ်အဖျၢၣ်တက့ၢ်လီၤ. ယအိၣ်ဒီးသုအဖၢမုၢ်ဒီး ယစံးဘၣ်တဲဘၣ်သုလၢတၢ်န့ၣ်တဖၣ်လံလီၤ. ဘၣ်ဆၣ်ဒီးပှၤမၤစၢၤတၢ်သးစီဆှံလၢပၢ်မၢလီၤအီၤလၢယမံၤ ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ်ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်, ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ပကဖးဒ်သိးသိး, သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး သုကအိၣ်ကဆိးလၢယတၢ်အဲၣ်အပူၤ, ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ယဆိးလၢအတၢ်အဲၣ်အပူၤအသိးန့ၣ်လီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသု